တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၢ်သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ လၢတၢ်သဘျ့အဃိန့ၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ်ပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ, လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤ လၢပထံလီၢ်ကီၢ်ပူၤ ဒီးပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ် ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ဒီးပမိၢ်ပၢ်ပခိၣ်ပနၢ် ပဒီပုၢ်ဒီဝဲၢ်တနီၤအဂီၢ်ဒ်န့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. ဒီးခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်သးဘိယွၤဧၢ, အဂ့ၢ်ဒ်လဲၣ်, အဘူးကတၢၢ်လီၤ. ဒီးတနၤကျၢၤ ပမံအီၤန့ၣ် ပပူၤဖျဲးဒီးတၢ်လၢအတဂ့ၤတဝါ အကလုာ်ကလုာ်အမျိုးမျိုး, ဒီးတကးဒံးဘၣ် ပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်ဘါ, ပဂဲၤဆၢထၢၣ်ဒီးပလၢပှဲၤမးဒီး ကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ် မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢပဝဲဖိလံၤသ့ၣ်တဖၣ်အဂီၢ် အဃိသတးဒီး ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤသနာ်က့န့ၣ် ဆၢကတီၢ်နၣ်ရံၣ်ခဲအံၤန့ၣ်လီၤ. လၢသးတဖျၢၣ်ဃီန့ၣ် ပအိၣ်ဘၣ်လၢ ကစၢ်သးဘိယွၤအခီၣ်ထံးမဲာ်ညါလၢတၢ်သဘျ့, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤ, ပကဘူၣ်ထီၣ်ဘါထီၣ်ဘၣ်နၤ, ဖိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢပအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဟ့ၣ်ဘၣ်ပဝဲကိးဒံနီၢ်ဂၤဒဲးလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ လၢဟဲလၢကစၢ်သးဘိယွၤအအိၣ်, ဒီးဒ်န့ၣ်အသိးကစၢ်အကလုၢ်ကထါ လၢပကနၢ်ဟူအီၤစ့ၢ်ကီး, ပနၢ်ဟူအီၤဝံၤခဲအံၤဒီးသုတဝံၤဝဲဖဲအံၤတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤအဂ့ၤကတၢၢ်, ဒီးပကမူထွဲအီၤအဂ့ၤကတၢၢ်အဖီခိၣ်အပၢ်ဧၢ, ဝံသးစူၤလီၤ. ပၢၤပှၤ ဆှၢပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ, ဒီးကစၢ်သးစီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤ, ဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ဒီးပသးခီၣ်ဆံး မ့ၢ်တကဆှီဘၣ်ဒီး ဝံသးစူၤမၤကဆှီန့ၢ်ပှၤ တၢ်လၢအတဂ့ၤတဝါလၢအအိၣ်လၢ ပသူၣ်ကံၢ်ပသးလဲပူၤ နီၣ်ထီၣ်ဟးထီၣ်ကွံာ်န့ၢ်ပှၤ, ဒီးပတၢ်သးစၢၢ်ဆၢဒီးကစၢ်သးဘိယွၤန့ၣ် ကမ့ၢ်ဝဲတၢ်မျးကယၤပှဲၤပှဲၤဖီခိၣ်အီၤ, ဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်မုၢ်တဂီၤအံၤ ကစၢ်အဖိမုၣ်လၢ ကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါအပူၤစ့ၢ်ကီး, ပၢအီၤ ကတိၤတၢ်ဒီးအီၤ, ဒုးစူၢ်ဒုးကတိၤအီၤ, ဒုးဟ့ၣ်ဂံၢ်ဟ့ၣ်ဘါအီၤစ့ၢ်ကီးန့ၣ်တက့ၢ်. တၢ်ထုကဖၣ် သကွံာ်ကညးစ့ၢ်ကီး ကမ့ၢ်ဒၣ်ဝဲ တၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ပလီမ့ၣ်အူ ပစဲးဖီကဟၣ် ပ line connection ကိးမံၤကိးမံၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်အဖိမုၣ်ဖိမၢၤသ့ၣ်တဖၣ်လၢ အံးထွဲန့ၢ်ကွၢ်ထွဲန့ၢ်ပှၤစဲးဖီကဟၣ်, ဒီးဒိးန့ၢ်ပှၤတၢ်ဂီၤမူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပနၣ်ရံၣ်ဆၢကတီၢ် ပဒိးအၢၣ်လီၤလၢနစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ, ပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤန့ၣ် ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ် ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢအသီန့ၣ် 61, အသီန့ၣ် 61, မူခိၣ်ကလူးအတၢ်သးဝံၣ် အိၣ်ဝဲဒၣ်ယဲၢ်ဆၢ, ဝံသးစူၤပကသးဝံၣ်အီၤကိးဆၢဒဲး, ဒီးဒ်န့ၣ်အသိးပကွဲမုာ်ဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိးပဖိမုၣ် လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကဖးဒိကနၣ်လိာ်သကိးပသး လၢကစၢ်သးဘိယွၤအကလုၢ်ကထါလီၤ. ဖဲမးသဲအဆၢဒိၣ် 6 အဆၢဖိ 17, 18, မးသဲအဆၢဒိၣ် 6 အဆၢဖိ 17, 18, မ့မ့ၢ်နဲဒၣ်အံၤ, တုၤနဒုးတၢ်အီၣ်တၢ်အီဒီး, ဒ်သိးနဒုးတၢ်အီၣ်တၢ်အီန့ၣ် သုတအိၣ်ဖျါလၢပှၤကညီအမဲာ်ညါတဂ့ၤ, ဒီးဒ်သိးအကအိၣ်ဖျါလၢနပၢ်အိၣ်လၢသးခူသူၣ်အမဲာ်ညါဒီး, သူၣ်နခိၣ်, ဒီးပျၢ်နမဲာ်, ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်နတၢ်လီၤ. မုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်လီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ခိၣ်နၢ်သ့ၣ်တဖၣ်လၢ ကလံၤကျါ လၢတၢ်ဆၢကတီၢ်တလီၤပလိာ်ဒီးပှၤသ့ၣ်တဖၣ်, နံၤလၢအဂ့ၤ ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. တဂီၤညါအံၤ ယဃုထၢထီၣ်ယဲဒၣ် လံာ်စီဆှံတဆၢအံၤ ဒ်မ့ၢ်တၢ်ဒုၣ်တၢ်အီၣ် တၢ်ဘါထုကဖၣ်အသိးန့ၣ်လီၤ. ဃုထၢထီၣ်ဒီး လံာ်စီဆှံတဆၢအံၤ မ့ၢ်ဂ့ၢ်ဒ်လဲၣ် ပမ့ၢ်ကွၢ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အဝဲသ့ၣ်အၢၣ်လီၤတူၢ်လိာ်ဝဲဒၣ်လၢ တၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ် လၢသူၣ်ဂ့ၢ်သးကျိၤအဂီၢ် ဒီးတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. တကးဒံးဘၣ် ပကထံၣ်ဘၣ်လၢတၢ်စံၣ်စိၤတဲစိၤပာ်ဖျါဝဲဒၣ်န့ၣ် လုၢ်လၢ်လၢအဘၣ်ဃးဒီးတၢ်ဒုၣ်တၢ်အီၣ်န့ၣ် ဘၣ်တၢ်မၤစးထီၣ်ဖဲလၢ ချါခးနး 1500 လၢမ့ၢ်ဝဲဒၣ် Hindu အတၢ်ဘူၣ်တၢ်ဘါန့ၣ်လီၤ. ဒီးပထံၣ်ဘၣ်လၢ တၢ်ဒုၣ်တၢ်အီၣ်အမုၢ်နံၤန့ၣ် အဝဲသ့ၣ်ဘၣ်တၢ်ပာ်အီၤဒ်အမ့ၢ်နံၣ်စီဆှံတနံၤ, ဒီးမ့ၢ်တၢ်မုၢ်နံၤတနံၤလၢအမၤစှၤလီၤဝဲဒၣ်တၢ်ဝံတၢ်ယိးသ့ၣ်တဖၣ်, တၢ်ကိၢ်တၢ်ဂီၤသ့ၣ်တဖၣ်, ဒ်န့ၣ်အသိး မၤဟးဂီၤဝဲဒၣ် တၢ်မၤစှၤလီၤဝဲဒၣ်တၢ်မၤဟးဂီၤတၢ်မုၢ်တၢ်ဘိ, ဒီးတၢ်မၤသံဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးတုၤမ့ၢ်လၢပတဲပဒုၣ်တၢ်အီၣ်လီၤန့ၣ် တၢ်လၢတၢ်ဒုၣ်တၢ်အီၣ်န့ၣ် အဝဲပိာ်ထွဲထီၣ်အခံဒီးတၢ်ထုကဖၣ်န့ၣ်လီၤ. ခီဖျိလၢတၢ်ဒုၣ်တၢ်အီၣ်ဒီးတၢ်ထုကဖၣ်တၢ်ပာ်ဖှိၣ်အဃိသတးန့ၣ် ဟဲစိာ်တၢ်န့ၢ်ပှၤတၢ်စိတၢ်ကမီၤန့ၣ်လီၤ. အဃိသတးန့ၣ် ပကထံၣ်ဘၣ် လၢလံာ်စီဆှံပူၤ ပမ့ၢ်ကွၢ်ဖဲဒၤနံးယ့လးအဆၢဒိၣ် 9 အဆၢဖိ 3 န့ၣ် တဲဘၣ်ပှၤလၢ ဒီးယဒိးယမဲာ်ဆူကစၢ်ယွၤအအိၣ် ဒ်သိးယကဃုတၢ်လၢတၢ်ဂုၢ်ဘါထုကဖၣ်ဒီးတၢ်ဃ့ကညး အိၣ်ဒီးတၢ်ဒုၣ်တၢ်အီၣ်ဒီးထၢၣ်အတၢ်ကံးညာ်ဒီးဖးဆါလီၤ. ဒ်န့ၣ်အသိးပမ့ၢ်ကွၢ်စ့ၢ်ကီးဖဲထါစံးထီၣ်ပတြၢၤ 35 အဆၢဖိ 13 န့ၣ် စံးဘၣ်စ့ၢ်ကီးပှၤလၢ ယဲဒၣ်အံၤ ဖဲအဝဲသ့ၣ်ဘၣ်ဆါန့ၣ် ယဆ့မ့ၢ်ထၢၣ်တၢ်ကံးညာ်လီၤ. ယမၤဖှီၣ်ယသးလၢတၢ်ဒုၣ်တၢ်အီၣ်ဒီး ယဘါထုကဖၣ်တၢ်ဟဲက့ၤဆူယသးနါပှၢ်လီၤ. ဒ်န့ၣ်အသိး လံာ်မၤတၢ်အဆၢဒိၣ် 14 အဆၢဖိ 23 စ့ၢ်ကီး ပာ်ဖျါစ့ၢ်ကီးဝဲလၢ ဒီးပာ်ဖှိၣ်ထီၣ်ပှၤသူၣ်က့သးပှၢ်တဖၣ်လၢအဂီၢ် လၢတၢ်အိၣ်ဖှိၣ်တပူၤလၢ်လၢ်ဝံၤဒီး ဘါထုကဖၣ်တၢ်ဒီးဒုၣ်တၢ်အီၣ်တၢ်အီ, ဒီးအးလီၤလၢကစၢ်လၢအဝဲသ့ၣ်နာ်အီၤအစုပူၤလီၤ. အဃိန့ၣ် တဂီၤညါအံၤ ပကမၤလိဝဲဒၣ်တၢ်ဂ့ၢ်ဖိလၢမ့ၢ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်လၢပဒိးန့ၢ်တၢ်အဆၢ, တၢ်ဒုၣ်တၢ်အီၣ်ဘါထုကဖၣ်လၢပဒိးန့ၢ်တၢ်အဆၢန့ၣ်လီၤ. တၢ်ဒုၣ်တၢ်အီၣ်ဘါထုကဖၣ်လၢပဒိးန့ၢ်တၢ်အဆၢန့ၣ်မ့ၢ်တၢ်ဒ်လဲၣ်. တၢ်တၢတခါန့ၣ် တၢ်ဒုၣ်တၢ်အီၣ်ဘါထုကဖၣ်လၢအိၣ်ဒီးတၢ်ဆီၣ်လီၤသးနီၢ်နီၢ်န့ၣ် ပဒိးန့ၢ်ဝဲဒၣ်တၢ်အဆၢန့ၣ်လီၤ. Bill Bright အဝဲပာ်ဖျါဝဲဒၣ် Fasting is a biblical way to truly humble yourself in the sight of God. တၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ်လံာ်စီဆှံအတၢ်နဲၣ်ကျဲ လၢပကဘၣ်အိၣ်ဒီးတၢ်ဆီၣ်လီၤသးအမ့ၢ်အတီနီၢ်နီၢ်လၢကစၢ်ယွၤအမဲာ်ညါန့ၣ်လီၤ. လံာ်ဧ့ၤဘြံၤအတၢ်ကတိၤစ့ၢ်ကီးစံးဝဲဒၣ် Khanna, to bring low. ဖဲအံၤန့ၣ်ပာ်ဖျါဝဲဒၣ်လၢ တၢ်ဒုၣ်တၢ်အီၣ်န့ၣ် မ့ၢ်ပဟဲစိာ်ဝဲဒၣ် ပဒုၣ်ပဒါအတၢ်မၤတံာ်တာ်ပှၤသ့ၣ်တဖၣ်, ဒ်န့ၣ်အသိး ပဟဲစိာ်ပသးဆူယွၤအမဲာ်ညါ လၢတၢ်ဆီၣ်လီၤသးန့ၣ်လီၤ. ဖဲအံၤပာ်ဖျါဝဲဒၣ်လၢ တၢ်အိၣ်မူလၢဘၣ်ယွၤအသးမ့ၢ်တၢ်မူလၢအိၣ်ဒီးတၢ်ဆီၣ်လီၤသးန့ၣ်လီၤ. ပမ့ၢ်ကွၢ်ဖဲ 3 မိၤၡ့အဆၢဒိၣ် 23 အဆၢဖိ 26, 27 န့ၣ် စံးဘၣ်ပှၤ, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, မ့မ့ၢ် လါနွံလါတလါအံၤထီၣ် 12 နံၤတနံၤန့ၣ် မ့ၢ်တၢ်ပူၤဖျဲးအနံၤလီၤ. ကကဲထီၣ်တၢ်မၤဘူၣ်စီဆှံလၢသုဂီၢ်ဒီး သုဘၣ်ဆီၣ်လီၤသုသးဒီး လုၢ်ယွၤလၢတၢ်လုၢ်မ့ၣ်အူလီၤ. ဒ်န့ၣ်အသိး ဖဲအဆၢဖိ 32 န့ၣ် ကကဲထီၣ်တၢ်အိၣ်ဘှံးအတၢ်အိၣ်ဘှံးဒီးသုဘၣ်ဆီၣ်လီၤသုသးလီၤ. ဖဲအံၤပာ်ဖျါဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဖဲလၢအဝဲသ့ၣ်ဟဲက့ၤ လၢနံၣ်ထူၣ်ဖျဲး လၢနံၣ်စီဆှံအံၤအဆၢကတီၢ်န့ၣ် ပာ်ဖျါဝဲဒၣ်လၢအဝဲသ့ၣ်န့ၣ်တဘၣ်မၤတၢ်ဘၣ်. ဒ်န့ၣ်အသိးကဘၣ်အိၣ်ဒီးတၢ်ဆီၣ်လီၤသးလၢကစၢ်ယွၤအမဲာ်ညါ, ဒီးဖဲအံၤပာ်ဖျါဝဲဒၣ်လၢပှၤလၢမ့ၢ်တအိၣ်ဒီးတၢ်ဆီၣ်လီၤသးဘၣ်န့ၣ် ကစၢ်ယွၤဒိးတဲာ်အီၤဒီးအပှၤကလုာ်န့ၣ်လီၤ. ဒ်န့ၣ်အသိးပှၤလၢအမၤတၢ်သ့ၣ်တဖၣ်စ့ၢ်ကီး ကစၢ်ယွၤမၤဟးဂီၤအီၤလၢပှၤဂီၢ်မုၢ်အကျါန့ၣ်လီၤ. ဖဲစ့ၢ်ကီးမ့ၢ်တၢ်လၢဟ့ၣ်ပှၤတၢ်ဒိ ပဝဲ ဖဲလၢပဒုၣ်တၢ်အီၣ်ဘါထုကဖၣ် သုတမ့ၢ်လုၢ်လၢ်တခါလၢပဟဲမၤအီၤလၢတၢ်ဖျါလၢခိတဂ့ၤဘၣ်နီၤ. တဘျီတခီၣ်န့ၣ် ပနီၢ်ခိဟဲတုၤဘၣ်ဆၣ် ပခိၣ်နူာ်သ့ၣ်တဖၣ်မၤတၢ်လၢတၢ်လီၢ်အဂၤ, ပသးသ့ၣ်တဖၣ်မၤတၢ်လၢတၢ်လီၢ်အဂၤ ပအိၣ်ဒီးတၢ်သူၣ်ကိၢ်သးဂီၤသ့ၣ်တဖၣ် လံာ်စီဆှံဟ့ၣ်ပှၤတၢ်ဒိ ဖဲလၢပဟဲလၢတၢ်လုၢ်စီဆှံလၢပလုၢ်ထီၣ်ပှၤစီဆှံပသးဖဲအံၤလၢတၢ်ဒုၣ်တၢ်အီၣ်ဘါထုကဖၣ်န့ၣ် ပဘၣ်တမၤတၢ်နီတမံၤဘၣ်. တၢ်ခဲလၢာ်န့ၣ် ပဘၣ်အးလီၤပသးလၢကစၢ်ယွၤစုပူၤ ပှဲၤဒီးတၢ်ဆီၣ်လီၤသးနီၢ်နီၢ်န့ၣ်လီၤ. ပာ်ဖျါထီၣ်ဝဲဒၣ် ပမ့ၢ်ကွၢ် တၢ်ဆီၣ်လီၤသးန့ၣ် စံးလီၤစှၤလီၤဝဲဒၣ်ဒိၣ်မး. အဃိသတးန့ၣ် တနံၤ မုၢ်မဆါတနံၤန့ၣ် ပထံၣ်ဘၣ်လၢ တၢ်အ့ၣ်လိာ်ဆိးက့လိာ်သ့ၣ်တဖၣ် တၢ်ဂုာ်ဟံးန့ၢ်လိာ်သးအလီၢ်သ့ၣ်တဖၣ်အိၣ်ဝဲဒၣ် ခီဖျိလၢ မ့ၢ်လၢတၢ်ဆီၣ်လီၤသးတအိၣ်အဃိသတးန့ၣ်လီၤ. အဃိသတးန့ၣ် တနံၤအံၤ ဒ်အမ့ၢ်ဝဲဒၣ်ပမိၢ်ခရံာ်တၢ်အိၣ်ဖှိၣ် အတၢ်ဒုၣ်တၢ်အီၣ်ဘါထုကဖၣ်အသိးန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး ဒ်သိးကမ့ၢ်တၢ်ဒုၣ်တၢ်အီၣ်ဘါထုကဖၣ်လၢ ပဒိးန့ၢ်က့ၤတၢ်အစၢ, ပဒိးန့ၢ်က့ၤတၢ်သးခု, ပဒိးန့ၢ်က့ၤတၢ်သးမံအဂီၢ်န့ၣ် မ်ပကဟဲ ဒီး ပကဟဲသကိး ဒီးပာ်စီဆှံထီၣ်ပသးလၢအပှဲၤဒီးတၢ်ဆီၣ်လီၤသးန့ၣ်တက့ၢ်. လံာ်ယၤကိာ်အဆၢဒိၣ် 4 အဆၢဖိ 10 စံးဘၣ်ပှၤ, ဆီၣ်လီၤသုသးလၢယွၤအမဲာ်ညါတက့ၢ်, ဒီးကပာ်ထီၣ်ထီသုလီၤ. ဒ်န့ၣ်အသိး ကတိၤဒိအဆၢဒိၣ် 29 အဆၢဖိ 23 စံးဘၣ်ပှၤ, ပှၤကညီအပာ်ထီၣ်ထီအသးန့ၣ် ကဒုးဆီၣ်လီၤအီၤလီၤ. မ့မ့ၢ်ပှၤလၢအဆီၣ်လီၤအသးန့ၣ် ကဘၣ်တၢ်လၤကပီၤလီၤ. ဒီးတၢ်ခံဘီတဘီ, တၢ်ခံဘီတဘီန့ၣ် တၢ်ဒုၣ်တၢ်အီၣ်ဘါထုကဖၣ်လၢပဒိးန့ၢ်တၢ်ဆၢန့ၣ် အိၣ်စ့ၢ် မ့ၢ်တၢ်ဒုၣ်တၢ်လၢအိၣ်ဒီးတၢ်ပီၢ်ယၢ်လီၤသးနီၢ်နီၢ်န့ၣ်လီၤ. မ့ၢ်တၢ်ဒုၣ်တၢ်အီၣ်ဘါထုကဖၣ်လၢအိၣ်ဒီးတၢ်ပီၢ်ယၢ်လီၤသးနီၢ်နီၢ်န့ၣ်လီၤ. ပမ့ၢ်ကွၢ် ဝံယိၤနါ, ယိၤနါအဆၢဒိၣ် 3 အဆၢဖိ 6 တုၤလၢ 10 ဖဲန့ၣ်နီၤ, ပကထံၣ်ဘၣ်လီၤ. တမ့ၢ်ပတဲလၢလံာ်ယိၤနါလီၤန့ၣ် ပထံၣ်ဘၣ်လၢပှၤနံၤနဝ့ဖိသ့ၣ်တဖၣ်န့ၣ် ကစၢ်ယွၤကစံၣ်ညီၣ်အီၤလီၤ. ဘၣ်ဆၣ်အဝဲသ့ၣ်တဖၣ်သ့ၣ်ညါဝဲအဆၢကတီၢ်န့ၣ် ပမ့ၢ်ဖးဖဲ ဝံယိၤနါအဆၢဒိၣ် 3 အဆၢဖိ 6 တုၤလၢ 10 န့ၣ် ပထံၣ်ဘၣ်လၢ အဝဲသ့ၣ်ကိးထီၣ်ကစၢ်ယွၤ, ဒ်န့ၣ်အသိးဒုၣ်တၢ်အီၣ်ဘါထုကဖၣ် စးထီၣ်လၢစီၤပၤ ပာ်ဖျါဝဲဒၣ် ဒီးထံဖိကီၢ်ဖိခဲလၢာ်တကးဒံးဘၣ် ဆၣ်ဖိကီၢ်ဖိသ့ၣ်တဖၣ်ဒၣ်လဲာ် အဝဲသ့ၣ်တဒုးအီၣ်ဝဲဒၣ်အဆၣ်ဘၣ်. အဝဲသ့ၣ်ပာ်ဖျါထီၣ်တၢ်ပီၢ်ယၢ်လီၤသးနီၢ်နီၢ်လၢကစၢ်ယွၤအမဲာ်ညါ အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်အဃိသတးန့ၣ် ပထံၣ်ဘၣ်လၢကစၢ်ယွၤဒၣ်လဲာ်န့ၣ် ဃၣ်ကွံာ်ဝဲဒၣ်, ဃၣ်ကွံာ်ဝဲဒၣ်အသးလၢတၢ်စံၣ်ညီၣ်အဝဲသ့ၣ်တဖၣ်အပူၤန့ၣ်လီၤ. လံာ်လီၣ်ဖျါအဆၢဒိၣ် 3 အဆၢဖိ 19 စံးဘၣ်ပှၤ, ဖဲဒၣ်ပှၤလၢယအဲၣ်အီၤတဖၣ်န့ၣ် ယသိၣ်ဃီၣ်အီၤဒီးယသိၣ်က့ၤသီက့ၤအီၤလီၤ. မၤသးဒ်န့ၣ်ဒီးဂဲၤလိာ်ဒီးပီၢ်ယၢ်လီၤက့ၤနသးတက့ၢ်. ဒ်န့ၣ်အသိး 1 ယိၤဟၣ်အဆၢဒိၣ် 1 အဆၢဖိ 9 စ့ၢ်ကီးစံးဘၣ်ပှၤလၢ ပမ့ၢ်တဲာ်လီၤကျဲၤလီၤပတၢ်ဒဲးဘးဒီး အဝဲဒၣ်ကလုၢ်တီ, ဒီးတီဝဲလိၤဝဲဒ်သိးကပျၢ်ပတၢ်ဒဲးဘးဒီး သ့စီကွံာ်ပှၤလၢကယဲၢ်ပတၢ်အဲၣ်တၢ်သၢခဲလၢာ်လီၤ. ဒ်န့ၣ်အသိး ကတိၤဒိအဆၢဒိၣ် 28 အဆၢဖိ 13 စ့ၢ်ကီးစံးဘၣ်ပှၤလၢ ပှၤလၢအကျၢၢ်ဘၢအတၢ်သရူးကမၣ်န့ၣ် တဘီၣ်ထီၣ်ညီထီၣ်ဘၣ်ဘၣ်. မ့မ့ၢ်ပှၤလၢအတဲာ်လီၤကျဲၤလီၤဒီးညိကွံာ်ဝဲန့ၣ် ကဒိးတၢ်သးကညီၤလီၤ. ဒ်န့ၣ်အသိး 2 ကွဲးနီၣ်တၢ်အဆၢဒိၣ် 30 အဆၢဖိ 9 စ့ၢ်ကီးစံးဘၣ်ပှၤဒ်လဲၣ်န့ၣ်, အဂ့ၢ်ဒ်အံၤ, သုမ့ၢ်ဃၣ်က့ၤသုသးဆူယွၤအအိၣ်ဒီး သုဒီပုၢ်ဝဲၢ်ဒီးသုဖိတဖၣ်ကဘၣ်တၢ်သးကညီၤအီၤလၢ ပှၤလၢအစိာ်မၢကဲကုၢ်အီၤအမဲာ်ညါ, ဒီးကဟဲက့ၤကဒါက့ၤဆူကီၢ်အံၤအပူၤလီၤ. အဂ့ၢ်ဒ်အံၤ, ယွၤသူၣ်ကညီၤသးကညီၤတၢ်, သူၣ်ကညီၤတၢ် သးကညီၤတၢ်, ဒီးအသးအိၣ်တၢ်လီၤ. ဒီးသုမ့ၢ်ဃၣ်က့ၤသုသးဆူအအိၣ်ဒီး တဃၣ်ကွံာ်အမဲာ်လၢသုအိၣ်ဘၣ်. ဒ်န့ၣ်အသိး ယိၤအ့လးအဆၢဒိၣ် 2 အဆၢဖိ 12, 13 စ့ၢ်ကီးစံးဘၣ်ပှၤလၢ မ့မ့ၢ်ခဲကနံၣ်အံၤဒၣ်လဲာ် ယွၤစံးဝဲဒၣ်, ဃၣ်သုသးဆူယအိၣ်လၢသုသးဒီဖျၢၣ်ညါ, ဒီးဒုၣ်တၢ်အီၣ်ဒီးဟီၣ်ဒီးသူၣ်အုးသးအုးန့ၣ်တက့ၢ်. ဒီးမၤဖှီသုစ့တဂ့ၤ, မၤဖှီသုသးဒီးဃၣ်လိာ်သုသး, ဆူယွၤသုကစၢ်အအိၣ်တက့ၢ်. အဂ့ၢ်ဒ်အံၤ, သူၣ်ကညီၤသးကညီၤတၢ်, ဒီးသးအိၣ်တၢ်, ဒီးသးထီၣ်ကီဒီးအဘျုးအဖှိၣ်ဒိၣ်နီၢ်မးလီၤ. ဒီးပီၢ်ယၢ်လီၤက့ၤသးလၢတၢ်အၢအအိၣ်န့ၣ်လီၤ. ပယီၤဖိအတၢ်ကတိၤစံးဝဲဒၣ်လၢ ပမၤသောရှိနေ မသေသောဆေးသမား, ပဆၢမၤတၢ်ဂ့ၤဘၣ်ဆၣ် တဘျီဘျီန့ၣ် ပမၤတတုၤလီၤထီၣ်ဘၣ်ဘၣ်. ဘၣ်ဆၣ်တၢ်အၢလၢပတဆၢမၤန့ၣ် အါဒၣ်တက့ၢ် ပမၤဘၣ်အီၤထီဘိထီဘိမ့ၢ်နီၤ. ဘၣ်ဆၣ် ပမ့ၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်, ပမ့ၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်လၢယွၤအမဲာ်ညါန့ၣ် ပကထံၣ်ဘၣ်လၢ လံာ်စီဆှံတၢ်မ့ၢ်တၢ်တီ, လံာ်စီဆှံတၢ်ဒိတဖၣ်ဒၣ်လဲာ်န့ၣ် ပာ်ဖျါထီၣ်န့ၢ်ပှၤလၢ ကစၢ်ယွၤ ဘူးကဒါကွံာ်အသးဆူ တၢ်စံၣ်ညီၣ်, ဘူးကဒါကွံာ် ဃၣ်ကဒါပီၢ်ယၢ်လီၤအသးလၢတၢ်အၢသ့ၣ်တဖၣ်န့ၣ်လီၤ. အဝဲ မ့ၢ်တိာ်ပာ် ဒ်ပှၤနံၤနဝ့သ့ၣ်တဖၣ် ကစၢ်ယွၤတိာ်ပာ်လၢကအိၣ်ဒီးတၢ်စံၣ်ညီၣ်ဘၣ်ဆၣ် အဝဲသ့ၣ်အိၣ်ဒီးတၢ်ပီၢ်ယၢ်နီၢ်နီၢ်အဆၢကတီၢ်န့ၣ် ကစၢ်ယွၤအိၣ်ဒီးတၢ်ပျၢ်ကွံာ်အီၤ, ကစၢ်ယွၤဃၣ်ကဒါကွံာ်အသးလၢတၢ်အၢသ့ၣ်တဖၣ်လၢအလိၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီးတဘျီဘျီ လၢပတၢ်အိၣ်မူပူၤန့ၣ် ပမ့ၢ်အိၣ်ဒီးတၢ်မၤကမၣ်ဘၣ်ပှၤလၢပဃၢၤဒ်လဲၣ်ဘၣ်ဆၣ် ပမ့ၢ်အိၣ်ဒီးတၢ်ပီၢ်ယၢ်နီၢ်နီၢ်အဆၢကတီၢ်န့ၣ် ပကဒိးန့ၢ်ဘၣ် တၢ်ပျၢ်တၢ်ကမၣ်, ဒီးဖဲလၢပဒုၣ်တၢ်အီၣ်ဘါထုကဖၣ် ပှဲၤဒီးတၢ်ပီၢ်ယၢ်နီၢ်နီၢ်အဆၢကတီၢ်န့ၣ် ပကဒိးန့ၢ်ဘၣ် တၢ်အစၢတခါခါ, တၢ်စိတၢ်ကမီၤတခါခါလၢ ပကဒိးန့ၢ်ဘၣ်က့ၤ တၢ်သူၣ်မံသးမံန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဒီးတၢ်ကတၢၢ်တခါန့ၣ် လၢတၢ်ဒုၣ်တၢ်အီၣ်ဘါထုကဖၣ်လၢအဒိးန့ၢ်တၢ်အစၢနီၢ်နီၢ်န့ၣ် မ့ၢ်ဝဲဒၣ် တၢ်ဒုၣ်တၢ်အီၣ်ဘါထုကဖၣ်လၢအိၣ်ဒီးတၢ်အးလီၤပသးလၢကစၢ်ယွၤစုပူၤန့ၣ်လီၤ. တၢ်အးလီၤပသးလၢကစၢ်ယွၤစုပူၤန့ၣ်လီၤ. တၢ်ဖံးတၢ်မၤတခါဘၣ်တခါလၢပကမၤန့ၣ် တၢ်အးလီၤဆိပသးလၢကစၢ်ယွၤစုပူၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 4 န့ၣ် ပကထံၣ်ဘၣ်ကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် အဝဲကဲဒိၣ်ထီၣ်ထီလၢပဂီၢ် တချုးလၢအဝဲမၤတၢ်သးခုကစီၣ်န့ၣ် အဝဲအးလီၤဆိအသး ခီဖျိလၢတၢ်ဒုၣ်တၢ်အီၣ်ဘါထုကဖၣ် မ့ၢ်တၢ်လၢဟ့ၣ်ပှၤတၢ်မၤလိ. ဒ်န့ၣ်အသိး ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 22 အဆၢဖိ 38 တုၤလၢ 42 န့ၣ် ပကထံၣ်ဘၣ်လၢ ကစၢ်ခရံာ်န့ၣ် တချုးလၢပှၤပျၢ်ထီဘၣ်န့ၣ် အဝဲလဲၤထီၣ်ဆူကစၢၢ်သ့ၣ်စၤယံာ်အလိၤ, ဒီးဖဲအံၤအဝဲဘါထုကဖၣ်ဝဲဒၣ် လံာ်စီဆှံပာ်ဖျါဝဲတုၤဒၣ်လဲာ်လၢ အကပၢၤသ့ၣ်တဖၣ်န့ၣ် ယွၤလီၤဝဲဒၣ်ဒ်သိးတၢ်သွံၣ်အဖျၢၣ်န့ၣ်လီၤ. ဒီးဖဲအံၤပကကွၢ်ဖဲအဆၢဖိ 42 န့ၣ် ပာ်ဖျါဝဲဒၣ်, ပၢ်ဧၢ, မ့ၢ်ဘၣ်နသးဒီးတၢ်လၢလီခီအံၤ မ်အလဲၤပှ့ၤကွံာ်လၢယၤတက့ၢ်. ဘၣ်ဆၣ်ဒီးဖဲအံၤသးဒၣ်ယဲတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. သိၣ်လိပှၤလၢ ပကဘၣ်မ့ၢ်ပှၤလၢအအးလီၤဆိပသးလၢကစၢ်ယွၤအစုပူၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်, တၢ်ဂ့ၢ်တနီၤန့ၣ် ပကလဲၤခီဖျိလၢပဂံၢ်ပဘါန့ၣ် တသ့ဝဲဒၣ်ဘၣ်, ပတူၢ်တနံၤသ့ၣ်တဖၣ်ကအိၣ်ဝဲဒၣ်သ့ၣ်သ့ၣ်, ဘၣ်ဆၣ်ဖဲလၢပအးလီၤဆိပသးလၢကစၢ်ယွၤစုပူၤန့ၣ် တၢ်ခဲလၢာ်န့ၣ် လဲၤဝဲသးဘၣ်ဘျီးဘၣ်ဒါန့ၣ်လီၤ. သရၣ်မုၣ်တဂၤအုၣ်အသး, ဒီးအဝဲတဲဝဲဒၣ် ဖဲလၢသးဖျိထီၣ်ကၠိသီသီမ့ၢ်နီၤ, ဒီးသးကဘၣ်လဲၤမၤတၢ်သးခုကစီၣ်လၢတၢ်လီၢ်တတီၤန့ၣ်လီၤ. ဒီးတၢ်လၢပဖျိထီၣ်ကၠိသီသီန့ၣ် မၤသးလၢပသး ပတူၢ်တၢ်တနံၤကစီၣ်ဘၣ်. ပဖိ တၢ်ပ ကျောင်းသားဘဝ န့ၣ် ပြီးတော့ ပဘၣ်ကူးပြောင်းလၢပမၤတၢ်ဖံးတၢ်မၤ, ကျောင်းသားဘဝ ဆိုတာ အိၣ်လီၤနဘၣ်မၤလံာ်လီၤ တၢ်ကီတၢ်ခဲအဂၤတအိၣ်ဘၣ်, တၢ်ဆီၣ်သနံးအဂၤနာ်က့တအိၣ်ဘၣ်. ဘၣ်ဆၣ်ဖဲလၢနတုၤလၢတၢ်ဖံးတၢ်မၤပူၤန့ၣ် တၢ်ဆီၣ်သနံးန့ၣ် အိၣ်ဝဲဒၣ်ကလုာ်မျိုးမျိုး, ဒီးတဘျီတခီၣ်န့ၣ် ပတူၢ်တနံၤစ့ၢ်ကီးအိၣ်ဝဲ, ဒီးပှၤတနီၤန့ၣ် ခီဖျိလၢတူၢ်တနံၤအဃိသတးန့ၣ် ဘၣ်ပာ်တ့ၢ်ကွံာ်ဝဲဒၣ်တၢ်ဖံးတၢ်မၤ, ဒီးဘၣ်ဃးဒုးချၢက့ၤအသးအိၣ်ဝဲဒၣ်အါမးန့ၣ်လီၤ. ဒီးဖဲအံၤန့ၣ် သရၣ်မုၣ်တဂၤန့ၣ် အဝဲအုၣ်အသး, တၢ်လီၢ်လၢသးကဘၣ်လဲၤန့ၣ် သးတသ့ၣ်ညါတၢ်အိၣ်သးဘၣ်, ဒီးဖဲန့ၣ်န့ၣ် သးသးဒီးစၢ်ဒံး, အဃိသတးန့ၣ် တၢ်ဆိကတၢၢ်န့ၣ် သးမၤတၢ်မနုၤလဲၣ်, သးဒုၣ်တၢ်အီၣ်ဘါထုကဖၣ်နွံသီ, နွံသီဝံၤဒီး သးလဲၤလီၤ. သးလဲၤလီၤန့ၣ် ဖဲန့ၣ်သးမၤတၢ်တဆီတဆီလီၤ. တုၤလၢ 6 လါပှဲၤထီၣ်န့ၣ် တၢ်လီၢ်လၢသးလဲၤမၤတၢ်န့ၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်ဖိတဖှိၣ်, ခီဖျိလၢပှၤအဂၤ 70 အတၢ်ပာ်ဖှိၣ်သကိးမၤသကိးတၢ်န့ၣ်လီၤ. ဖဲအံၤပကထံၣ်ဘၣ်ဝဲဒၣ် တၢ်မၤလၢပကမၤန့ၣ် အဆိန့ၣ် ဖဲလၢပမ့ၢ်အးလီၤပသးအဆိလၢကစၢ်ယွၤန့ၣ် ပကလၢၤဘၣ်ဝဲဒၣ် ယွၤတၢ်မၤလီၤလးလၢပတၢ်ဖံးတၢ်မၤအပူၤ သပှၢ်ကတၢၢ်န့ၣ် မ့ၢ်တၢ်လၢ ကစၢ်ယ့ၣ်ၡူးခရံာ် နီၢ်ကစၢ်ဒၣ်ဝဲသိၣ်လိပှၤ တကးဒံးဘၣ်တၢ်ဒိတဲာ်ဖိသ့ၣ်တဖၣ် တၢ်အုၣ်သးနီၢ်နီၢ်သ့ၣ်တဖၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် မုၢ်မဆါတနံၤအံၤ တၢ်ဒုၣ်တၢ်အီၣ် လၢခံကတၢၢ်န့ၣ် သးအိၣ်ဆံးယဲဒ်န့ၣ်လီၤ. မုၢ်မဆါတနံၤန့ၣ် တၢ်ဒုၣ်တၢ်အီၣ်ဘါထုကဖၣ်န့ၣ် အိၣ်ဝဲဒၣ်လၢကျိၤကျဲအါမး, ပှၤတနီၤန့ၣ်ဒုးဝဲဒၣ် ဒီတနံၤတအီထံ, ပှၤတနီၤန့ၣ်ဒုးဝဲဒၣ် နွံသီ, သၢသီ, ပှၤဒုးအကလုာ်ကလုာ်, တနီၤန့ၣ်နီၤ အဝဲသ့ၣ်မံအီၣ်မ့ၤသၢဘျီန့ၣ် တဘျီန့ၣ်တအီၣ်လၢၤဘၣ်ဒီး လၢတဘျီအံၤအတၢ်အီၣ်တၢ်လၢာ်ဘူၣ်လၢာ်စ့န့ၣ် ပာ်ဖှိၣ်ဝဲဒၣ်ဒီးဟ့ၣ်မၤဘူၣ်မၤတီၢ် ပဖးဘၣ်လၢ ဘၣ်တၢ်ကွဲးဖျါထီၣ်က့ၤဝဲဒၣ်တၢ်ဒုးတၢ်အီၣ် ခီပညီသ့ၣ်တဖၣ် တဂၤတမံၤတဂၤတမံၤလီၤ. ဒီးတၢ်လၢအလိၣ်နီၢ်နီၢ် ခီဖျိလၢတၢ်ဒုးတၢ်အီၣ်ဘါထုကဖၣ်အဃိသတးန့ၣ် ပထံၣ်ဘၣ် ပဒိးန့ၢ်ဘၣ်တၢ်စိတၢ်ကမီၤ ကဲထီၣ်က့ၤတၢ်အုၣ်သးသ့ၣ်တဖၣ် အါမးစ့ၢ်ကီးန့ၣ်လီၤ. ဒီးတၢ်လိၣ်နီၢ်နီၢ်လၢတၢ်ဒုးတၢ်အီၣ်ဘါထုကဖၣ်အံၤလၢ ပကဒိးန့ၢ်တၢ်ဆၢန့ၣ် သုတမ့ၢ်တၢ်လၢအဖျါလၢခိရ့ မ့ၢ်ဂ့ၢ်ဒ်လဲၣ် ပဝဲသ့ၣ်တဖၣ် သုတမ့ၢ်စ့ၢ်ကီးဝဲဒၣ်လၢတၢ်အိၣ်ဖှိၣ်ပာ်လီၤအဃိသတးန့ၣ် ထုံးစံ မ့ၢ်နီၤ လုၢ်လၢ်တခါအသိးန့ၣ် ပဟဲဆံးနီၤခီၣ်လၢာ်တၢ်ဆၢကတီၢ် ယဲၢ်နၣ်ရံၣ်ကဒိအဂီၢ်န့ၣ် ပဆံးနီၤခီၣ်တဂ့ၤမ့ၢ်နီၤ လၢပတၢ်ဟဲလၢတနံၤညါအံၤန့ၣ် ဒ်သိးပကဒိးန့ၢ်ဘၣ်က့ၤ တၢ်စံးဆၢအဂီၢ်န့ၣ် မ်ပကလုၢ်ထီၣ်ပသးလၢအပှဲၤဒီးတၢ်ဆီၣ်လီၤသး တကးဒံးဘၣ်ကအိၣ်ဒီးတၢ်ပီၢ်ယၢ်လီၤသးနီၢ်နီၢ် ဒီးပတၢ်လဲၤဆူညါန့ၣ် ကမ့ၢ်တၢ်လၢပအးလီၤပသးနီၢ်နီၢ်လၢကစၢ်ယွၤစုပူၤဒီး ပကဒိးန့ၢ်ဘၣ်က့ၤတၢ်သူၣ်မံသးမုာ် တၢ်စိတၢ်ကမီၤတၢ်အစၢတဖၣ် ပှဲၤဒီးတၢ်သးခုန့ၣ် လၢတနံၤညါအံၤတၢ်ဒုးတၢ်အီၣ်အဂီၢ် ပဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်ယွၤကလုၢ်ကထါန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ် လၢပဖိမုၣ်ဖိခွါဖိသ့ၣ်တဖၣ်အအိၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပိာ်မုၣ်ဖိခွါ ဒီးပသရၣ်မုၣ်သ့ၣ်တဖၣ် လၢသးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်ဒုး မ့ၢ်ဝဲဒၣ်ပသရၣ်ဒိၣ်လီၤ. ဒီးပသရၣ်ဒိၣ်ဒုးန့ၢ်တၢ်ထုကဖၣ်အဂ့ၢ် အါထံၣ်ဒုးန့ၣ် အဝဲသ့ၣ်ညါဝဲလီၤ. ဒီးပသ့ၣ်ညါဘၣ်လၢမဟါကတနံၤ ပပူၤ ဆၣ်ဒိၣ်ထူ ခီဖျိလၢအဝဲ ဘီၣ်ခဲအံၤခဲအံၤအဃိသတးန့ၣ် ဘၣ်ထီၣ်ဝဲဒၣ်တၢ်ဆါဟံၣ်န့ၣ်လီၤ. အဃိဝံသးစူၤ ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ထီဘိဒီးထီဘိန့ၣ် ကတဲာ်ကတီၤန့ၢ်ဝဲတၢ်ဆိၣ်ဂ့ၤကျဲသီသီလၢပဂီၢ်, ဒီးထီဘိဒီးထီဘိန့ၣ် ပအိၣ်ဘၣ်လၢအဂၢၢ်ပူၤ လၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤ, ဒီးတကးဒံးဘၣ် ပကနၢ်ဟူဘၣ်တၢ်မ့ၢ်တၢ်တီ စီဆှံသ့ၣ်တဖၣ်ကတိၤတၢ်ဒီးပှၤ, ဒီးတကးဒံးဘၣ် ပကကွၢ်ထီၣ်ဘၣ်တၢ်ဆူအအိၣ်, ဒီးပကဃ့ထီၣ်ကူထီၣ်ဘၣ်တၢ်ဆူအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးမုၢ်တနံၤညါအံၤဒီနံၤဒၣ်လဲာ် ခီဖျိလၢပအိၣ်ဒီး ပခိၣ်ပနၢ်သ့ၣ်တဖၣ် သုးကျဲၤကတဲာ်ကတီၤန့ၢ်ပှၤ, ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အသိး, ပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးစ့ၢ်ကီးပသရၣ်မုၣ်လၢအဝဲဟ့ၣ်ဂံၢ်ဟ့ၣ်ဘါပှၤ, ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိ ပစံးဘျုးဘၣ်အီၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ် လၢကကလၢ ကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိစ့ၢ်ကီးအီၤန့ၣ်လီၤ. ဒိးန့ၢ်အါန့ၣ် စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တၢ်အိၣ်ပူၤလီၤ. ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤဆိလီၤ ပကရူၢ်သကိးပဂီၢ်ထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ခွံယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အဘၣ်ပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. နဆှၢပဝဲသ့ၣ်တဖၣ် တုၤလီၤလၢလါ September အပူၤ တသီဘၣ်တသီ, ဒီးပလဲၤခီဖျိအီၤန့ၣ် တုၤလီၤလၢနွံအဆိကတၢၢ်တနွံအပူၤဒၣ်လဲာ် ယဲၢ်သီတသီလံ. ပစံးဘျုးယွၤဒိၣ်မး လၢပဂံၢ်ပဘါ ဒီးလၢပတၢ်မ့ၢ်တၢ်အဃိ, ပသ့ၣ်ညါလၢပတလဲၤခီဖျိဒံးနီတသီလၢပတၢ်အိၣ်မူဒံးဘၣ်. အိၣ်ဒၣ်ကစၢ်ယွၤအတၢ်သုးတၢ်ကျဲၤ, အိၣ်ဒၣ်ကစၢ်ယွၤအတၢ်မၤဘျုးပှၤ, ဒီးကစၢ်ယွၤအတၢ်ပာ်မူပှၤခီဖျိ အလၤကပီၤကအိၣ်ဖျါထီၣ်အဃိဒီး, ပဝဲသ့ၣ်တဖၣ် တနံၤညါအံၤ မ့ၢ်မုၢ်တနံၤလၢအလီၤဆီ လၢပအိၣ်ဒီးတၢ်အခွဲး, ပအိၣ်ဒီးတၢ်ဆၢကတီၢ်, ပအိၣ်ဒီးတၢ်ဂံၢ်တၢ်ဘါ, ဒ်န့ၣ်အသိး ပန့ၢ်ဘၣ်ဒံးဝဲဒၣ် တၢ်ဆၢတၢ်ကတီၢ်လၢလၢပှဲၤပှဲၤ လၢပကအးလီၤဘၣ်ပသးလၢကစၢ်ယွၤအစုပူၤအဃိန့ၣ်လီၤ. စံးဘျုးနၤဒိၣ်မးလၢတနၤညါအံၤ ကစၢ်ယွၤပုၢ်မံပှၤ လၢပဒီပုၢ်ဝဲၢ်တနီၤဂီၢ်ဒီတနံၤညါအံၤ လဲၤတ့ၢ်တၢ်ဒီးကစၢ်ယွၤအတၢ်ပၢတၢ်ဆှၢအဖီလာ်, ပအိၣ်စ့ၢ်ကီးဒီးတနံၤညါအံၤ ကစၢ်ယွၤကလုၢ်ကထါ လၢသိၣ်လိပှၤလၢ တၢ်ဆီၣ်လီၤသးလၢကစၢ်ယွၤအမဲာ်ညါခီဖျိ တၢ်ပီၢ်ယၢ်လီၤသး လၢအတမ့ၢ်လုၢ်လၢ်ဘၣ် လၢတၢ်သ့ၣ်ညါဆၢက့ၤ ဒီးတၢ်လိၣ်နီၢ်နီၢ်အဃိလီၤ. နကဆိၣ်ဂ့ၤဘၣ်သရၣ်မုၣ်လၢပၢၤလီၢ်ဆ့ၣ်နီၤ တနံၤညါအံၤ ဒ်န့ၣ်အသိး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးအဟံၣ်ဖိဃီဖိ, ဃုာ်ဒီးဒူၣ်ဖိထၢဖိဒီး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဆိၣ်ဂ့ၤဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ, မ့ၢ်ကစၢ်အဖိမုၣ်တဂၤလၢ ပထံၣ်ဘၣ်အီၤ ယွၤအစိကမီၤ စီဆှံအိၣ်လၢအပူၤတခါ လၢပထံၣ်ဘၣ်မ့ၢ်ဒၣ် အဝဲအတၢ်အိၣ်မူ ကဆှီဝဲဒၣ်ဒိၣ်မး မ့ၢ်ပှၤယိယိဖိ, တဲအသိးမူဝဲ, မူအသိးတဲဝဲဒီးအဃိပထံၣ်ဘၣ်အီၤ လၢနဟ့ၣ်အီၤတၢ်အခွဲးအယာ်ဖးဒိၣ်လၢဘၣ်တီခိၣ်ရိၣ်မဲဒၣ် တၢ်ကဟုကယာ်ကၠိဒ်မ့ၢ်ကၠိခိၣ်မုၣ်တဂၤအသိးဆိၣ်ဂ့ၤအီၤ, ဆိၣ်ဂ့ၤဘၣ်အဟံၣ်ဖိဃီဖိ, ဆိၣ်ဂ့ၤဘၣ်အဖိမုၣ်ဖိခံဂၤ, ဃုာ်ဒီးတနံၤအံၤဖိဒီး ကစၢ်အဖိမုၣ်ဖိခွါသရၣ်သရၣ်မုၣ်သ့ၣ်တဖၣ် လၢမၤလၤကပီၤသကိးကစၢ်ယွၤ လၢတၢ်သးဝံၣ်စံးထီၣ်ပတြၢၤကစၢ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢတနံၤအံၤပအိၣ်ဒီးပှၤမၤသကိးတၢ်သ့ၣ်တဖၣ်လၢ ပဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ, ပပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်, တကးဒံးဘၣ် တနံၤညါအံၤပအိၣ်ဒီးယွၤအပှၤဂီၢ်မုၢ်လၢအိၣ်လၢသရိာ်စိမိၤအပူၤ, လၢ Zoom meeting ပူၤ Facebook Live Stream YouTube သ့ၣ်တဖၣ် လၢပဘူၣ်သကိးဘါသကိးဘၣ်ယွၤအဃိန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်အါ လၢတနံၤညါအံၤ ပဒိးန့ၢ်ဘၣ်ဝဲဒၣ် တၢ်အခွဲး လၢပကအိၣ်ဒီးတၢ်ဒုၣ်တၢ်အီၣ်ဒီးဆီၣ်လီၤသးလၢယွၤအမဲာ်ညါ, မ့တမ့ၢ်ဒ်ပှၤစီဆှံသ့ၣ်တဖၣ်အသိးဒၣ်ကယၢၢ်, ပကမ့ၢ်ဒ်ပှၤဝ့ၢ်နံၤနဝ့ဖိသ့ၣ်တဖၣ် လၢတၢ်ပီၢ်ယၢ်လီၤသးလၢကစၢ်ယွၤအမဲာ်ညါ, ဒ်နကလုၢ်ကထါသိၣ်လိဝဲဒၣ်အသိး, ယွၤအဖိအလံၤသ့ၣ်တဖၣ် တုၤအပီၢ်ယၢ်လီၤအသးဒီးဆီၣ်လီၤသးလၢကစၢ်ယွၤအမဲာ်ညါဒီးအကျဲလိာ်ဒီးယွၤလံန့ၣ်, ယွၤဆီတလဲကွံာ်တၢ်စံၣ်ညီၣ်ဆူတၢ်လၤကပီၤအဃိဒီး, ကစၢ်အမံၤကဘၣ်တၢ်စံးထီၣ်ပတြၢၤအီၤ, ဒီးပဝဲသ့ၣ်တဖၣ် တၢ်လၢအတြီကစၢ်ယွၤအတၢ်ဆိၣ်ဂ့ၤကျဲလၢဖိလံၤ ပကစၢ်ဖိမုၣ်ဖိခွါသ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါအဂီၢ်, လၢမ့ၢ်တၢ်ပာ်ထီၣ်ထီသး ဒ်န့ၣ်အသိး, တၢ်ကၢၣ်တၢ်ကျူဃုာ်ဒီး တၢ်စၢဃာ်ပှၤဂၤတၢ်ကမၣ်, ဒီးဒ်နကလုၢ်ကထါသိၣ်လိအသိး, ဆၢမၤတၢ်ဂ့ၤဒၣ်ကယၢၢ် တၢ်အၢလၢပမၤကမၣ်ဘၣ်ကစၢ်ယွၤတလီၢ်လီၢ်ထီဘိထီဘိသ့လီၤ. ဒီးတနံၤအံၤတၢ်နာ်လၢအိၣ်ဒီးတၢ်ကဒံကဒါသ့ၣ်တဖၣ်ခဲလၢာ် တြူာ်ကွံာ်န့ၢ်ပှၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးပပျၢ်ထီကွံာ်အီၤ ဃုာ်ဒီးပကစၢ်တုၤဆူညါလၢတူၢ်သံသးလၢပဂီၢ်, ဒီးတၢ်ဂ့ၢ်ဆၢထၢၣ်က့ၤလၢကစၢ်အမဲာ်ညါက့ၤ, ကမ့ၢ်ဒ်ပှၤလၢကစၢ်ယွၤဆၢထံၣ်အီၤ, တနံၤအံၤပတၢ်ဃ့သ့ၣ်ညါ သုတမ့ၢ်တၢ်အသီၣ်တဂ့ၤ, သုတမ့ၢ်လုၢ်လၢ်တဂ့ၤ, သုတမ့ၢ်တၢ်မၤဝံၤတၢ်အမံၤတဂ့ၤ, မ့မ့ၢ်တခီ ကမ့ၢ်ဝဲဒၣ် တၢ်ဟဲခီဖျိသးလၢယွၤအသးမုၢ်စီဆှံ ဃ့န့ၢ်တၢ်လၢပသးပူၤန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလၢပအိၣ်ဒီး ပဖိဆၢ လၢအမ့ၢ်ဒၣ်ပဝဲၢ်ခွါခိၣ်သ့စၢး ဒီးဘုတမံၤဝါစုထံ အဝဲဒီးအဖိခွါလၢပကိးလၢမုၣ်ဖိခွါစီၤဒဲထူ တနံၤညါအံၤ အဝဲဒၣ်ပှဲၤထီၣ်ဝဲဒၣ်ဃိးနံၣ်တီတီလၢယွၤအဘျုးအဃိလီၤ. ဖိခွါဖိအံၤ လီၤအဲၣ်လီၤကွံလၢနီၢ်ခိ, လီၤအဲၣ်လီၤကွံလၢနီၢ်သး ကိးမုၢ်ဒဲးအနွံ, ပထံၣ်ဘၣ်မ့ၢ်ဖိခွါတဂၤလၢအဟဲဒီးဒ့တၢ်လၢဖိသးစၢ်သ့ၣ်တဖၣ်အကျါ, ဃုာ်ဒီးမၤလၤကပီၤကစၢ်ယွၤလၢတၢ်လၢ်ဖိလၢအအိၣ်ဒီးအီၤ, ဒီးမ့ၢ်ပှၤနုာ်လီၤနၤလိၤတဂၤ, ဒီးအဒီပုၢ်ဝဲၢ်သၢဂၤကျါပိာ်ခွါအိၣ်ဒၣ်ထဲအဝဲတဂၤလီၤ. အဃိကစၢ်ဧၢ, ဆိၣ်ဂ့ၤဖိခွါစီၤဒဲထူ ကမ့ၢ်ပှၤတဂၤလၢယွၤအစိကမီၤပၢပၢၤအီၤဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီအသး, ဒီးပဘါထုကဖၣ်စ့ၢ်ကီး လၢအဝဲနံၤအိၣ်ဖျဲၣ်ဆၢက့ၤအံၤန့ၣ်, ကပှဲၤအံၤပှဲၤဘါ, ဘၣ်ဘျုးဘၣ်ဆိၣ်လၢနၤ, အိၣ်ဒီးတၢ်ဆိၣ်ဂ့ၤဆိၣ်ဝါလၢယွၤကတဲာ်ကတီၤန့ၢ်လၢအဂီၢ်လၢလၢပှဲၤပှဲၤန့ၣ်တက့ၢ်. တကးဒံးဘၣ် ကစၢ်သးဘိယွၤဧၢ, တနံၤအံၤပအိၣ်ဒီးဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ် လၢစံးဘျုးစံးထီၣ်ပတြၢၤကစၢ်ယွၤ, လၢကစၢ်ယွၤဆှၢအဝဲသ့ၣ်, ကစၢ်ယွၤအံးထွဲကွၢ်ထွဲအဝဲသ့ၣ်တဖၣ်, ဒီးအဒိၣ်ကတၢၢ် ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်က့ၤကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ပဝဲလၢပအိၣ်လၢကစၢ်အမဲာ်ညါစ့ၢ်ကီး ပကြၢးစံးဘျုးယွၤဒိၣ်မး လၢတၢ်အိၣ်သးခဲအံၤ အါကလုာ်အါမျိုးအကျါန့ၣ်, ကစၢ်ဧၢ, ပမ့ၢ်ဘၣ်ဒံးဖိသ့ၣ်တဖၣ်လၢပာ်ဖှိၣ်ထီၣ်ဘၣ်အသး လၢတၢ်ထုကဖၣ်, ဒီးဘါထုကဖၣ်သကိးအဃိ, စံးဘျုးယွၤဒိၣ်မးလီၤ. ကစၢ်ဧၢ, နကလုၢ်ကထါအိၣ်ဒီးပဝဲသ့ၣ်တဖၣ် လၢအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်, ဒီးဟ့ၣ်လၤကပီၤအသိးန့ၣ်, တနံၤညါအံၤ ပထံၣ်ဘၣ်လၢပသိး လီၤဆီဒၣ်တၢ်ပညါတဘိ ပဆၢဂ့ၤလၢတၢ်ထုကဖၣ်, မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢပဂီၢ် လၢတၢ်ထုကဖၣ် လၢတၢ်ဒိဂ့ၤတဲာ်ဘၣ်လၢတၢ်အိၣ်မူတကးဒံးဘၣ်, ပဆၢဂ့ၤဘၣ် ညါတဘိမ့ၢ်ဂ့ၤ, အတံၤနၢၤထူမ့ၢ်ဂ့ၤ, အဝဲသ့ၣ်ဒူၣ်ဖိထၢဖိ ဒီးအဖိအလံၤသ့ၣ်တဖၣ်လၢဘၣ်ထွဲဒီးအဝဲသ့ၣ်ခဲလၢာ်ဆိၣ်ဂ့ၤအီၤ, ဃုာ်ဒီးဖံဖုညၣ်တံၢ်လၢအဘၣ်ထွဲဒီးအီၤ, ကိးဒ်နီၢ်ဂၤဒဲး ပဆၢဂ့ၤဘၣ်အီၤ ညါဘျဲၣ် ဒူၣ်ဖိထၢဖိ လီၤဆီဒၣ်တၢ်အဝၤသးဘိန့ၣ် တနၢ်ဟူတၢ်ဂ့ၤဘၣ်ဆၣ် မ့ၢ်ဘါသကိးတၢ်ဒီးပှၤန့ၣ် တဲသးဘၣ်ကးကနၣ်ဖိ ဘါထုကဖၣ်လၢတံၤသကိးအဂီၢ်ကအိၣ်ဆူၣ်ချ့, ဃုာ်ဒီးညါဘိ ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ လၢအိၣ်လၢအဘူးလၢအယံၤကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပထံၣ်ဘၣ်စ့ၢ်ကီးဒၣ် သရၣ်ဖီကဘီအမိၢ်လီၤ. ပဝဲဒ်ပမၤလိတၢ်လၢအဖံအိၣ်လီၤ. တဘျီခါ ပဘါထုကဖၣ်ပူၤ လၢအဝဲဘၣ်ကွၢ်ဆၢၣ်မဲာ် cancer ဘၣ်ဆဲးဝဲဒၣ်ကသံၣ်, ဘၣ်ဆၣ်ခဲအံၤမ့ၢ် အဝဲ cancer ဒီးအဝဲတဘၣ်ဃးလၢ အဂ့ၢ်ဒ်လဲၣ် ကစၢ်ယွၤအဖိ, တနံၤညါအံၤဟီၣ်ခိၣ်တၢ်ဆါမၤနၢၤတန့ၢ်, တမ့ၢ်ဆီၣ်ဖိ ဘၣ်ဆၣ်မ့ၢ်ပှၤလၢအပိာ်ဖိအခံ လၢတၢ်ဘူၣ်တၢ်ဘါလီၤအဃိ ပသးခုလၢသရၣ်ဖီကဘီ အဝဲအိၣ်ဒီးမိၢ်လုၢ်ဒိၣ်ပှ့ၤဒိၣ်တဂၤလၢနဲၣ်အီၤကျဲ, အဃိနကဆိၣ်ဂ့ၤဘၣ် ဒူၣ်ဖိထၢဖိတဒူၣ်အံၤစ့ၢ်ကီး, ဘါထုကဖၣ်လၢဖိခွါငွေဖြူ လၢတၢ်တတၢတနါအါမံၤအပူၤ အဝဲဒၣ်ဘၣ်အိၣ်လၢဃိာ်ပူၤလီၤ. ဘါထုကဖၣ်လၢကထူၣ်ဖျဲးထီၣ်က့ၤ ဒီးအဒိၣ်ဒီးကဒိးန့ၢ်က့ၤ တၢ်ထူၣ်ဖျဲးအဂီၢ်မၤစၢၤဘၣ်န့ၣ်တက့ၢ်. အိၣ်ဒီးပညါမိၢ်ဒီးဟံၣ်ဖိဃီဖိလီၤ. ကစၢ်သးဘိယွၤဧၢ, ညါမိၢ် တမ့ၢ်ပှၤဒိၣ်ကျိၣ်ဒိၣ်စ့ဘၣ်, ဘၣ်ဆၣ်ဒိၣ်အဲၣ်ဒိၣ်ကွံ, အဃိန့ၣ် ပထံၣ်ဘၣ်ပှၤဟဲလၢအဟံၣ်မုာ်, ပှၤအဂၤတဲတ့ၢ်ပဝဲလၢပလဲၤမုာ်အဃိ ကစၢ်ဧၢ, နကဆိၣ်ဂ့ၤဘၣ်ဟံၣ်တဖျၢၣ်အံၤ ဒုးအိၣ်ဖျဲၣ်ထီၣ်တ့ၢ်လံ, ပှၤဟဲအိၣ်သကဒုသ့ၣ်တဖၣ်လၢပှၤစူၢ်က့ၤနာ်က့ၤတၢ်တဘျုးဂၤ, ဒီးတမ့ၢ်ကီညါမိၢ်ဟီသရၣ်ဘၣ်, ဘၣ်ဆၣ်မ့ၢ်ပှၤတဂၤလၢသကဲးပဝး ဃံလၤလီၤအဲၣ်အသိး နကဆိၣ်ဂ့ၤအီၤ တဘျီသွံၣ်ထီၣ်တၢ်ဆူးတၢ်ဆါအိၣ်, ဆိၣ်ဘၣ်ဖိသ့ၣ်တဖၣ်လၢန့ၢ်သါအီၤ, ဒီးတကးဒံးဘၣ်လီၤဆီလၢဒဲးမုၢ် လၢကလံၤမၤတံာ်တာ်လၢပကိၣ်လိာ်အမိၢ် စးကမၤဘျါက့ၤ, ဃုာ်ဒီးသပှၢ်စီၣ်န့ၣ်တြဲး နကဆိၣ်ဂ့ၤအီၤ မ့ၢ်သးစၢ်တဂၤအသိး အံးထွဲကွၢ်ထွဲပၢဆှၢလဲၤဃုာ်တၢ်ဒီးအီၤဒီး ညါမိၢ်ဒီးဒူၣ်ဖိထၢကိးဂၤဒဲးဆိၣ်ဂ့ၤအီၤ ဘါထုကဖၣ်လီၤ လၢမၤအဲၣ်ပူပူအမိၢ်, အဝဲဒၣ်ကီၢ်လူၢ်ခိၣ်ဆါမ့ၢ်ဘျါဒံးကဟဲလီၤ, အဃိကစၢ်ဘါထုကဖၣ် လၢကစၢ်ကမၤဘျါက့ၤကီၢ်လူၢ်ခိၣ်, ဒီးဆိၣ်ဂ့ၤဘၣ်ညါ မ့ၢ်ပှၤခုဖံးခုမၤ, နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးတံၤသကိးဖးဝဲၢ်ဖိအမါဒီးဒူၣ်ဖိထၢဖိသ့ၣ်တဖၣ်, ကစၢ်ဧၢ, ပဘါထုကဖၣ်အကျါန့ၣ် စးထီၣ်လၢပသ့ၣ်ညါပဘါထုကဖၣ်န့ၣ် တံၤသကိးဖးဝဲၢ်ဖိအဂီၢ်န့ၣ် နါစိၤလီၤတူာ်တအိၣ်ဘၣ်. ဘၣ်ဆၣ်ပထံၣ်ဘၣ်ဒံးဒၣ်လၢအဝဲဒၣ် အိၣ်ဒံးတၢ်လၢဂ့ၤထီၣ်ပတီၢ်ဒံးလီၤ. ကလံၤမၤတံာ်တာ်အီၤဒီး စုခီၣ်လၢကဟူးဝးထီၣ်က့ၤ, ခံခီလၢာ်ဒီးဟးထီၣ်က့ၤလီၤက့ၤဒ်မဲာ်ညါဒံးဒုး, ကစၢ်ဧၢ, ပထံၣ်ဘၣ်လၢတမၤဒံးအသးဘၣ်. အဃိတၢ်ခဲလၢာ်ဒုးကစၢ် နမၤတၢ်ပနၢ်မ့ၢ်တပၢၢ်ဘၣ်ဆၣ်, ပအးလီၤကစၢ်အဖိခွါတဂၤအံၤ တၢ်ဆူးတၢ်ဆါလၢအမ့ၢ်ကလံၤသွံၣ်ထီၣ် တၢ်ဆူးတၢ်ဆါသ့ၣ်တဖၣ်ခဲလၢာ်, မၤလၢအံးထွဲကွၢ်ထွဲအီၤဆိၣ်ဂ့ၤအီၤ, တဘျီဘျီဒီးအသးကလီၤဘှါစ့ၢ်ကီးလၢအိၣ်ဆၢဂ့ၤကတီၢ်လံအဃိ, ဖိသ့ၣ်တဖၣ်နၤလိၤဒိၣ်မးလီၤ. ဆိၣ်ဂ့ၤဘၣ်ပတံၤသကိးဖးအဖိ လၢပှၤနစၤရ့းဖိယ့ၣ်ၡူးခရံာ်မံၤတၢ်လၢပှၤကညီပျၢ်စုပျၢ်ခီၣ်ဒၣ်လဲာ်, ယွၤမၤသ့အဃိ ပအးလီၤတံၤသကိးဖးအဖိ ဒူၣ်ဖိထၢဖိ အိၣ်ဒီးညါဘဲ, ကစၢ်ဧၢ, ပထံၣ်ဘၣ်မ့ၢ်မိၢ်တဂၤအံၤ အသကဲးပဝးတၢ်ဃံလၤ တခါတဘျီဘျီဒ်ကစၢ်အိၣ်ဒီးပဝဲသ့ၣ်တဖၣ်အသးကဘၣ်တံာ်တာ်ကီးလီၤ. ပှၤအိၣ်ဖိသၣ်အိၣ်သးပှၢ်အိၣ်အဃိန့ၣ်, ဘၣ်ဆၣ်ပထံၣ်ဘၣ်ညါဘဲ တနံၤတနံၤဆီလီၤသးလၢကစၢ်ယွၤမဲာ်ညါ ဟဲတုၤဆိကတၢၢ်ရ့လိာ်သးဒီးကစၢ်ယွၤ ဆိၣ်ဂ့ၤဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးဖိလံၤဖိဒဲးဖိမးကိးဂၤဒဲး, ဒီးတကးဒံးဘၣ် ပဆၢဘၣ်ညါဘဲခိၣ်ဆူၣ်ချ့, ဒီးနကဆိၣ်ဂ့ၤဘၣ်မၤပစီဒီးဒူၣ်ဖိထၢဖိသ့ၣ်တဖၣ် ဘါထုကဖၣ်လီၤ. ပဝဲၢ်ခွါ ကစၢ်သးအိၣ်စုတခီကဘၣ်လီၤဘၣ်စးက့ၤသးဂ့ၤဘၣ်ဘၣ်, ဒီးတၢ်ဖံးတၢ်မၤလၢအဖံးမၤခဲလၢာ်ကဘၣ်ဆိၣ်လၢဆိၣ်မံၤဝၣ်ဖီၣ်ခွါ, လၢအမ့ၢ်တံၤသ့ၣ်ဘါထုကဖၣ်လၢတံၤသးရဘီပၢ် 90 ဘျဲၣ်လံဆိၣ်ဂ့ၤအီၤ, ယွၤဒီးအံၣ်တၢ်ဘါခီဖျိသးလၢကစၢ်သးဘိယွၤအအိၣ်, ဒ်န့ၣ်အသိး ကစၢ်သးဘိယွၤဧၢ, ပသးအိၣ်ဘါထုကဖၣ်, ဒီးဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပညါန့ၢ်သါဒီးဒူၣ်ဖိထၢဖိလီၤ. မ့ၢ်ဒူၣ်ဖိထၢဖိတဒူၣ် လၢပဘၣ်မၤလိတၢ်အါမးလီၤ. ညါန့ၢ်သါ ဖိအိၣ်ထဲပိာ်ခွါလီၤ. ဒီးအနၢ်လိၤတနီၤ တနီၤနီၤဒ် အနၢ်ဖိတလိၤတဝာ်ဒံးဘၣ်. ဘၣ်ဆၣ်ကစၢ်ဧၢ, ကလိၤလီၤ. မ့ၢ်ကစၢ်အဖိသ့ၣ်တဖၣ်လၢယွၤအသးအိၣ်ဝဲဒၣ်လၢအပူၤလီၤ. အဃိပနာ်လၢမုၢ်တနံၤ ညါန့ၢ်သါအဟံၣ်ကမ့ၢ်ဟံၣ်မုၣ်ဃီပၢၤ, ဒီးနကဆိၣ်ဂ့ၤဘၣ် လၢတၢ်ထုးစုနဲၣ်ကျဲတၢ်ဘိၣ်ဘံဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤတၢ်အံၣ်တၢ်ဘါ, ယွၤတၢ်အိၣ်ဆူၣ်အိၣ်ချ့, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပတံၤစတဲထုကဖၣ်ဒီးဒူၣ်ဖိထၢဖိလီၤ. ဒ်အဝဲစ့ၢ်ကီးအိၣ်ဒီးတၢ်ဝံယိာ်လၢမါ, ခီဖျိလၢ ဦးနှောက်သွေးကြော တခါအိၣ်ဒီးတၢ်ဂံၢ်စၢ်ဘါစၢ်အဃိန့ၣ် သးပ့ၤနီၣ်သး, တဘျီဘျီပနၢ်ဟူလၢအီၣ်မ့ၤဝံၤခဲအံၤလီၤ. ဃ့အီၣ်ကဒီးမ့ၤ, အဃိပတံၤဘါထုကဖၣ်လၢနကဟ့ၣ်အီၤတၢ်အံၣ်တၢ်ဘါ, အဝဲဒၣ်မ့ၢ်ဝဲဒၣ်ကစၢ်အဖိခွါ တဂၤလၢထီဘိပထံၣ်ဘၣ်လၢယွၤအမဲာ်ညါအလီၢ်ဆ့ၣ်နီၤနါစိၤတလီၤဟိဘၣ်. ဆိၣ်ဂ့ၤဟံၣ်ဖိဃီဖိ ဖိလံၤဒီးပှၤလၢအဘၣ်ထွဲဒီးခဲလၢာ်, ဘါထုကဖၣ်လၢပအိၣ်ဒီးကၠိကရၢၢ် ဒူၣ်ဖိထၢဖိသ့ၣ်တဖၣ်အကျါန့ၣ်, ဘါထုကဖၣ်လၢ ပဒ့ခွါဂ့ၤထူအမိၢ် ကစၢ်သးပှၢ်လံ, ပနါစိၤတထံၣ်အီၤလၢသရိာ်စိမိၤပူၤ ခီဖျိလၢဟး ဂံၢ်စၢ်ဘါစၢ်ဟ့ၣ်အီၤတၢ်အံၣ်တၢ်ဘါ, ကဒီးဖိလံၤသ့ၣ်တဖၣ် ကိးဂၤဒဲးလၢဘၣ်ထွဲဒီးအီၤ, ပအိၣ်စ့ၢ်ကီးဒီးတံၤဒဲမူ, ကစၢ်သးဘိယွၤဧၢ, နကဆိၣ်ဂ့ၤအီၤ, အဝဲဒ်မ့ၢ်ပှၤလၢအသးစူၤ လၢကစၢ်ယွၤဟ့ၣ်သါအီၤကစၢ်အကလုၢ်ကထါ, ဒီးလၢကဘၣ်ဟးရၤလီၤကစၢ်အကလုၢ်ကထါလၢ ပှၤတခီဘီမုၢ်ဒီးပှၤတစူၢ်က့ၤတနာ်က့ၤသ့ၣ် တဘျီတၢ်ကီတၢ်ခဲအိၣ်, တဘျီဘျီကစၢ်သးဘိယွၤဧၢ, လၢတၢ်စံးတၢ်ကတိၤအပူၤန့ၣ် တၢ်တြီဆၢသ့ၣ်တဖၣ်စ့ၢ်ကီးအိၣ်အဃိ ဘါထုကဖၣ်ဒီတဒၢပတံၤ, ဒီးတကးဒံးဘၣ် ဆိၣ်ဂ့ၤဘၣ်မံၤပှၢ်ပိာ်မုၣ် ဆိၣ်ဂ့ၤဘၣ်ဟံၣ်ဖိဃီဖိ လီၤဆီဖိမုၣ်လၢတၢ်မၤလိဘၣ်ဒီးပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ပဝဲၢ်ခွါအဲၣ်ထူတီအပၢ်, ဘုဒ့ခွါအဲၣ်ထူတီအပၢ် ဃုာ်ဒီးကိၣ်ၡ့ကၠံ, မနၤကကစၢ်သးဘိယွၤဧၢ, အဝဲသ့ၣ်လၢ မုၢ်နၤယီၢ်ဘၣ်ဘၣ်ဟံး အောက်ဆီဂျင်, ခီဖျိလၢဘုဒ့ခွါစၢ်ဒိၣ်ထူ အဝဲဒၣ် ဘှီၣ်ထီဘိထီဘိဒီးပသ့ၣ်ညါဖိခွါတဂၤ အဝဲဒၣ်အိၣ်ဒီးထးခိၣ် cancer ဒီးပသ့ၣ်ညါလၢဘၣ်ကးသးအဆၢကတီၢ်နာ်က့ဘၣ်လီၤ. ဒ်န့ၣ်အသိး ဘၣ်ဆဲးစ့ၢ်ကီးခံမိၢ်အဃိ ဘါထုကဖၣ်, ဖိခွါတဂၤမ့ၢ်ဒၣ်ပှၤသးစၢ်န့ၣ် ဒ်ပှၤဒ်အိၣ်ဒီးဟံၣ်ဖိဃီဖိ အိၣ်ဒီးဖိမုၣ်ဖိတဂၤ, ဒီးတကးဒံးဘၣ်န့ၢ်သါဖိသ့ၣ်တဖၣ်ကိၣ်ဆူၣ်ချ့, ဒီးဒိၣ်ကတၢၢ်ဘါထုကဖၣ်ဖိခွါစၢ်ဒိၣ်ထူ နကဟ့ၣ်အီၤတၢ်အံၣ်တၢ်ဘါ, ဒီးမၤဘျါက့ၤတၢ်ဆူးတၢ်ဆါခဲလၢာ်တကးဒံးဘၣ် ပဝဲၢ်ခွါကိၣ်ၡ့ကၠံ ကစၢ်အဝဲစ့ၢ်ကီးအိၣ်ဆူၣ်ထီၣ်သီသီလီၤ. ဘၣ်ဆၣ်မ့မ့ၢ်လၢတၢ်လိၣ်ဘၣ်ဆှၢထီၣ်ဆှၢလီၤ တၢ်ပထံၣ်ဘၣ်လၢအဝဲမ့ၢ်ဂ့ၤ အထုးထီၣ်အပၢ်မ့ၢ်ဂ့ၤ မၤသကိးအဂ့ၤကတၢၢ်လီၤ. နကဆိၣ်ဂ့ၤအဝဲသ့ၣ်တဖၣ်အတၢ်ဟ့ၣ်လီၤသးဒီးကစၢ်နကဒုးဘၣ်ဘျုးဘၣ်ဆိၣ်ဂ့ၤအဝဲသ့ၣ်, အိၣ်ဒီးတံၤပီၢ်ဒီးဒူၣ်ဖိထၢဖိသ့ၣ်တဖၣ်နကဆိၣ်ဂ့ၤအီၤ, တံၤအဲၣ်ကီၢ်တီဒီးဒူၣ်ဖိထၢဖိသ့ၣ်တဖၣ်နကဆိၣ်ဂ့ၤအီၤ, လၢတၢ်ဖံးတၢ်မၤဒၣ်ဝဲစုာ်စုာ်န့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီးအမိၢ်လၢဒ့န့ၢ်ပှၤတၢ် တနံၤညါအံၤ အဝဲကက့ၤလီၤစ့ၢ်ကီးလၢဝ့ၢ်တကူၣ် ဒီးမၤမးဖိ, နကဆိၣ်ဂ့ၤအီၤ လဲၤတၢ်ဒီးအီၤ, စတံလၢနီၢ်န့ၢ်အီၤသိလ့ၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပသ့ၣ်ညါစ့ၢ်ကီးတနံၤအံၤပတံၤသး အဝဲဒၣ်ကဘၣ်လဲၤလီၤဝဲဒၣ်ဆူဝ့ၢ်တကူၣ်, ခီဖျိဘၣ်လဲၤအိၣ်က့ၤဒီးအဖိခွါဖိတဂၤ လၢက့ၤလၢထံဂၤကီၢ်ဂၤ ဘၣ်ဆၣ်ဘၣ်ဆူးဘၣ်ဆါအဃိ ပှၤသ့ၣ်ဘၣ်လဲၤအိၣ်က့ၤဝဲဒၣ် လဲၤသကိးတၢ်ဒီးသရၣ်မုၣ်လ့လဝါမိၢ် တၢ်ဘၣ်လီၤဘၣ်စးလၢကျဲစ့ကပိာ်လိၤ တၢ်ဟဲက့ၤတၢ်ဘၣ်လီၤဘၣ်စးခဲလၢာ် ဒီးပဖိလၢဟဲက့ၤတဂၤအံၤစ့ၢ်ကီး ပသ့ၣ်ညါကီးဒီးကဘီယူၤလၢတနံၤအံၤနၣ်ရံၣ် 10 လၢမလ့ၡါ အဃိကစၢ်ဧၢ တၢ်ဘၣ်လီၤဘၣ်စးခဲလၢာ် ကမၤအသးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိ ပအိၣ်စ့ၢ်ကီးဒီး သူၣ်က့သးပှၢ်လၢပထံၣ်ဘၣ်အီၤအကျါ ဘၣ်ထံၣ်ဘၣ်လၢဖံဒု ကစၢ်ဧၢ သးပှၢ်ဖးဒိၣ်လံ. ဘၣ်ဆၣ်ပထံၣ်ဘၣ်လၢကစၢ်ယွၤအဘျုးအဖှိၣ်အဃိန့ၣ် အဝဲအိၣ်ဆူၣ်အိၣ်ချ့ဖဲအကြၢး ဒီးကစၢ်သးဘိယွၤဧၢ နဟ့ၣ်ဒံးအီၤတၢ်ဂံၢ်တၢ်ဘါလီၤ. လီၤဆီဒၣ်တၢ်အဖိမုၣ်လၢအမ့ၢ်ဒၣ် အၣ်တ့နီၣ်လု ဘါသကိးတၢ်ဒီးပှၤကိးမုၢ်ဒဲးအဂီၢ်လီၤ. ဒီးမိၢ်ပ အၣ်တ့ၣ် အဝဲဒၣ် အိၣ်ဒီးတၢ်ဖံးတၢ်မၤသ့ၣ်တဖၣ်အါမး ဒီးပဘါထုကဖၣ်လီၤ. ဘၣ်ဘၣ်ထွဲဒီးခိၣ်နၢ်သဘျုးဂၤ လၢကလုာ်ဂၤသ့ၣ်တဖၣ် ဒီးပှၤတစူၢ်တနာ်သ့ၣ်တဖၣ်လီၤ. အဃိအဝဲ တၢ်လၢပာ်ဂံၢ်ပာ်ဘါဝဲဒိၣ်ကတၢၢ်ဒီးဆီလီၤသးဒ်မ့ၢ်ဒၣ် တၢ်ဆီလီၤသးလၢကစၢ်အပူၤဝံၤမး ဃ့တၢ်နဲၣ်ကျဲလၢကစၢ်ယွၤဝံၤမး ဖံးတၢ်မၤတၢ်လီၤ. ကစၢ်သးဝံၣ်ဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဝံၣ်ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဒီးတကးဒံးဘၣ် ဒ်မ့ၢ်မိၢ်တဂၤလၢဆီလီၤတ့ၢ်သးလၢကစၢ်ယွၤအပူၤအသိးန့ၣ် လဲၤတၢ်ဒီး တၢ်ဆီၣ်သနံး တၢ်ဘၣ်ကွၢ်ဆၢၣ်မဲာ် တၢ်စံးတၢ်ကတိၤ ဒီးဒိၣ်ဒီးတၢ်ဖံးတၢ်မၤအဘျီန့ၣ် ကျဲစ့ကပိာ်လိၤကီခဲန့ၣ် ဆၢထၢၣ်ဆၢလီၤကီဘၣ်ဆၣ်ကစၢ်ဧၢ နကမၤညီနံၣ်တၢ်ဖံးတၢ်မၤသ့ၣ်တဖၣ် ဒီးတၢ်ဘၣ်ထွဲဒီးခိၣ်နၢ်ကလုာ်ဂၤသ့ၣ်တဖၣ် ယွၤတၢ်ကူၣ်သ့အိၣ်ဒီးဖိခွါဒိၣ်မ့ၢ်ကသံၣ်သရၣ်တဂၤလီၤ. လဲၤမၤတၢ်လၢယိၤကီၢ်နကဆိၣ်ဂ့ၤအီၤ ဒီးတကးဒံးဘၣ်ကမၤန့ၢ်တၢ်ဖံးတၢ်မၤလၢအကြၢးကတၢၢ်ဒီးအီၤလၢအဂ့ၤကတၢၢ် ဃုာ်ဒီးတၢ်အိၣ်ဆူၣ်အိၣ်ချ့ ဖိမုၣ်ခၢၣ်သးတဂၤဒီး အိၣ်ဒီးဟံၣ်ဖိဃီဖိလံ တီခိၣ်ရိၣ်မဲက့ၤအမိၢ်တၢ်ဖံးတၢ်မၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖိမုၣ်ဆံးလၢတၢ်လဲၤမၤလိမၤဒိးတၢ်လၢထံဂၤကီၢ်ဂၤစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးဖုပီဒီးဖံအစံဒူၣ်ဖိထၢဖိလီၤ. အဝဲသ့ၣ်ဒီမါဝၤခံဂၤမ့ၢ်ဒီမါဝၤခံဂၤလၢပဘၣ်ကွၢ်လိတၢ်လၢအအိၣ်အါမး သးပှၢ်လံ, ဘၣ်ဆၣ်ယွၤဟ့ၣ်အီၤတၢ်ဂံၢ်တၢ်ဘါ ဖံးတၢ်မၤတၢ်ကဲထီၣ်တၢ်မၤကဲဒံး အဒိၣ်ကတၢၢ်ဖဲပကတိၤတၢ်ဒီးဖုမ့ၢ်ဂ့ၤ ဖံမ့ၢ် မ့ၢ်ပှၤလၢဆီၣ်ထွဲတၢ်ကူၣ်ဘၣ်ကူၣ်သ့ဒီးသူၣ်စၢ်သးဘီၣ် အဃိဆိၣ်ဂ့ၤဘၣ်အဝဲသ့ၣ်သးလၢအိၣ်ဒီး အီၣ်လၢမ့ၢ်တၢ်ဂ့ၤ, ဘါထုကဖၣ်လၢကစၢ်ယွၤဧၢ, နကကဲဘၣ်ဒံးခိၣ်နၢ်, ကကဲဘၣ်ဒံးဝဲဒၣ် ပှၤလုၢ်ဒိၣ်ပှ့ၤဒိၣ်, ဒီးဖုအိၣ်ဒီးကဘၣ်တၢ်ဆၢဆါတဆံးတက့ၢ် ကစၢ်ကမၤဘျါက့ၤအီၤ ဃုာ်ဒီး ဒီးပကွၢ်အီၣ်ကီၢ်မ့ၢ်ဒၣ် ကစၢ်သးဘိယွၤဧၢ, ဘူးဒီးဖုပီသ့ၣ်တဖၣ်လီၤ. ဒီးမ့ၢ်စ့ၢ်ကီးပဆိၣ်ဂ့ၤပမံၤလီၤ. နကဆိၣ်ဂ့ၤဘၣ်အဝဲမိၢ်ပၢ်စ့ၢ်ကီးသးပှၢ်လံ, နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ် ပှဲၤကွၢ်ကိးအီၣ်ကီၢ်ဝဲအိၣ်ဒီးအဖိခွါဖိလၢမ့ၢ် Jordan အဝဲကဘၣ်စံးဒၣ်အသးထီဘိလီၤ. ဘၣ်ဆၣ်အိၣ်ဘၣ်လၢထံဂၤကီၢ်ဂၤကိးညါ, ခီဖျိလၢပှၤဟ့ၣ်အီၤတၢ်ခွဲးတၢ်ယာ်အဃိန့ၣ်, ဖဲဘၣ်က့ၤဆၢက့ၤတၢ်တဘျီဘျီ တၢ်ဒိၣ်ထီၣ်ထီထီၣ်ကမၤအသး, ဒီးဖိခွါတဂၤအံၤဒ်ပှၤအါဂၤအသိး, မ့ၢ်ပှၤတဂၤလၢကစၢ်ယွၤဟ့ၣ်လီၤတၢ်ကူၣ်သ့, ဒီးကဲထီၣ်ပှၤလုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပတံၤဒီဒီးဒူၣ်ဖိထၢဖိလီၤ. မ့ၢ်ခိၣ်နၢ်သ့ၣ်တဖၣ်လၢဘၣ်ကွၢ်လိလီၤ ကစၢ်ယွၤ တၢ်ဘျုးဒိၣ်မးလၢန့ၢ်ပှၤခိၣ်နၢ်သ့ၣ်တဖၣ်လၢဘၣ်ကွၢ်လိတံၤဒီဒီးအညါ, မ့ၢ်ပှၤခံဂၤလၢာ် တၢ်မၤအါမၤသကိးတၢ်လၢ KBC တၢ်ဆါအံၤလီၤ. ဘၣ်ဆၣ်ပထံၣ်ဘၣ်လၢတၢ်အိၣ်လၢကစၢ်ယွၤအမဲာ်ညါ, ဒီမါဝၤခံဂၤ မ့ၢ်တချုးတဂၤ, ထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢကျဲးစၢးတၢ်သပှၢ်ပှၢ် ဆိၣ်ဂ့ၤဘၣ်အဝဲသ့ၣ် ဒီးလၢတၢ်ဖံးတၢ်မၤပူၤဆိၣ်ဂ့ၤအီၤ, အိၣ်ဒီးမိၢ်သးပှၢ်လၢမ့ၢ်ဖံဖံစ့လိာ် နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး လၢ ပတံၤဒီအမံၤပှၢ်ပိာ်မုၣ်စ့ၢ်ကီးလၢသးပှၢ်အတီၢ်လီၤ. ဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖိသ့ၣ်တဖၣ်လၢတၢ်မၤလိမၤဒိးန့ၣ်တက့ၢ်. အိၣ်ဒီးကတုၤဒီမါဝၤခံဂၤစ့ၢ်ကီးလီၤ. မ့ၢ်ခိၣ်နၢ်ခံဂၤလၢပဘၣ်ကွၢ်လိတၢ်စ့ၢ်ကီး အဝဲသ့ၣ်စးထီၣ်ဝဲဒၣ်တၢ်ဆီလီၤသးလၢယွၤဝံၤမး လၢစးထီၣ်တၢ်ဖံးတၢ်မၤလၢတၢ်လဲၤတၢ်က့ၤတၢ်နီၣ်သိလ့ၣ် ဃုာ်ဒီးတၢ်ဖံးတၢ်မၤလီၤ. ဆိၣ်ဂ့ၤအဖိသ့ၣ်တဖၣ် ဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးကတုၤဒီမါဝၤခံဂၤလၢာ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်ဒီးဖံလၢထူဒီးဒူၣ်ဖိထၢဖိလီၤ. မ့ၢ်ဒူၣ်ဖိထၢဖိတဒူၣ်လၢဘၣ်ဆိၣ်ဂ့ၤ ကစၢ်ဘၣ်ဆၣ်ပထံၣ်ဘၣ်ဖံတသးပ့ၤနီၣ်ကစၢ်နီတဘျီဘၣ်. တၢ်ဆၢကတီၢ်လၢပဘါထုကဖၣ် ဒီးအဝဲသ့ၣ်တၢ်ဆၢကတီၢ်န့ၣ်ခိၣ်ချၢသးလီၤ. ဘၣ်ဆၣ်ပထံၣ်ဘၣ်မ့ၢ်ပှၤဒူၣ်ဖိထၢဖိတဒူၣ်လၢပာ်သူၣ်ပာ်သး ဖံလီၤထူဒီးဝၤသးဘိ ဝၤဒ်သးပှၢ်ဖးဒိၣ်ဆိၣ်ဂ့ၤအီၤ, ဃုာ်ဒီးဖိလံၤ ဒီးဒီပုၢ်ဝဲၢ်ကိးဂၤဒဲး ကိၣ်ဆူၣ်ချ့လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ဖံပှဲၤဖီ ဘါထုကဖၣ်လၢအဂီၢ်, အိၣ်ဒီးခိၣ်လဲၢ်ဆီ ကစၢ်ကမၤဘျါက့ၤ ဘါထုကဖၣ်စ့ၢ်ကီးလၢ Bradley မိၢ်ဖိခွါ Bradley ဘါထုကဖၣ်တ့ၢ်လံလၢကစၢ်ကမၤတၢ်လီၤလးလီၤ. ဘါထုကဖၣ်လၢမူအဲၣ်မူ ပုၢ်ဒ့မုၣ် ဒီးဒူၣ်ဖိထၢဖိနကဆိၣ်ဂ့ၤအီၤ, ဘါထုကဖၣ်ဖံပှဲၤဖီဒူၣ်ဖိထၢဖိကိးဂၤဒဲးဒီးဟံၣ်ဖိဃီဖိဒီးတၢ်ဖံးတၢ်မၤလၢဖံးမၤဝဲခဲလၢာ်, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ညါသ့ၣ်ဖီဒီးဒူၣ်ဖိထၢဖိသ့ၣ်တဖၣ်, ဆိၣ်ဂ့ၤဝဲသ့ၣ်ဒူၣ်ဖိထၢဖိ မ့ၢ်ဒူၣ်ဖိထၢဖိသ့ၣ်တဖၣ်လၢ သုးဘူးသးဒီးကစၢ်ယွၤ စိာ်ဖိလံၤကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ပဘါထုကဖၣ်လၢဖံအါထုဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟဲဒီးတၢ်ဘါ, ဒီးတကးဒံးဘၣ် ဖံကပှဲၤပှဲၤဘါဃုာ်ဒီးဖိလံၤ လၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး နီၢ်အဲၣ်ရူၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်လၢမၤဒုဒီးဒူၣ်ဖိထၢဖိသ့ၣ်တဖၣ်, နကဆိၣ်ဂ့ၤအီၤ လီၤဆီဒၣ်တၢ်ဘါထုကဖၣ်ဖံလၢာ်သီအဂီၢ်လီၤ. မ့ၢ်မိၢ်မ့ၢ်ခိၣ်နၢ်တဂၤလၢအးလီၤသးလၢကစၢ်အစုပူၤ, ဒီးကစၢ်ဧၢ နဆိၣ်ဂ့ၤအီၤလီၤ. အိၣ်ဆူၣ်အိၣ်ချ့လၢအကြၢးဒီးအကစီဒီ, စုယၤဒီးတဘျီဘျီတကံတကးလီၤ. ဘၣ်ဆၣ်တၢ်တကံတကးတခါအံၤ, ကစၢ်ယွၤကမၤဘျါက့ၤန့ၢ်အီၤခဲလၢာ်ခဲဆ့, ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးပသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ် မ့ၢ်ဒူၣ်ဖိထၢဖိလၢမၤတၢ်သးခုကစီၣ်, ပအိၣ်စ့ၢ်ကီးဒီးပနီၢ်မၤနီၢ်ဖီ ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤဝဲဟံၣ်ဖိဃီဖိ, ပအိၣ်ဒီးပဒ့ခွါအဲၣ်တၢ်မူ, အဲၣ်တၢ်မူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်မိၢ်ပၢ်သးပှၢ်, ဆိၣ်ဂ့ၤအဝဲသ့ၣ်ဟံၣ်ဖိဃီဖိဒီးတၢ်ဖံးတၢ်မၤလၢဖံးမၤဝဲခဲလၢာ်ခဲဆ့, မ့ၢ်ဖိခွါတဂၤလၢအဲၣ်မၤဘူၣ်မၤတီၣ်, မ့ၢ်ဖိခွါတဂၤလၢအဲၣ်ကစၢ်ယွၤရ့ဒီးကစၢ်ထီဘိ ဆိၣ်ဂ့ၤအီၤလၢတၢ်ဖံးတၢ်မၤ, ဘါထုကဖၣ်ပဒ့မုၣ်အဲၣ်တၢ်မူ, နကဆိၣ်ဂ့ၤအီၤ အဝဲစ့ၢ်ကီးအိၣ်ဒီးမိၢ်သးပှၢ်, နကဟဲတၢ်ဂံၢ်တၢ်ဘါခီဖျိကစၢ်သးဘိယွၤအအိၣ်, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပနီၢ်ဝါစ့ထံဒီးဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး, မၤထူစ့ဖီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟဲတၢ်ဂံၢ်တၢ်ဘါခီဖျိသးလၢကစၢ်သးဘိယွၤအအိၣ်, ဒ်န့ၣ်အသိး ဘါထုကဖၣ်စ့ၢ်ကီး, ယပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢပထံၣ်ဘၣ်လၢ line ဖီခိၣ်ဖံထူဂ့ၤဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဘါထုကဖၣ်လၢနကံၢ်ထွဲကဒီးပၢဆှၢဘၣ်ဖိလံၤသ့ၣ်တဖၣ် ဃုာ်ဒီးဖံခါရံၣ်ဖိဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ယတၢ်ဂံၢ်တၢ်ဘါ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ဖံဖံဘါသကိးတၢ်ဒီးပှၤလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ပအိၣ်ဒီးပဖံဘဲလၢဘူၣ်သကိးဘါသကိးတၢ်ဒီးပှၤ လီၤဆီဒၣ်တၢ်, နကဆိၣ်ဂ့ၤဖံဘဲအံၤတဂၤဒီးအသးပှၢ်လံ မဲာ်ချံတထံၣ်တၢ်ဘၣ်, ဒီးတကးဒံးဘၣ် အဝဲဒၣ်ဟးစ့ၢ်ကီးတသ့ဘၣ်. ဘၣ်ဆၣ်ကစၢ်ဧၢ ပထံၣ်ဘၣ်လၢဖိသ့ၣ်တဖၣ်တၢ်အဲၣ်အီၤတနံၤတနံၤ, ပထံၣ်ဘၣ်အဝဲအဂီၢ်ဖိသ့ၣ်တဖၣ် စးနကဆိၣ်ဂ့ၤအီၤ ပှဲၤပှဲၤဘါကဲထီၣ်ဘၣ်ဒ်ထိၣ်မိၢ်စီၤမိၢ်ပှၢ် လၢဖိသ့ၣ်တဖၣ်အဂီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးဖံ Louis ဒီးဒူၣ်ဖိထၢဖိ, ဘါထုကဖၣ်လၢနကဆိၣ်ဂ့ၤအီၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်တဖၣ် လၢထံလီၢ်ကီၢ်ပူၤထံဂၤကီၢ်ဂၤ, ဖံစၢ်ဒီးဒူၣ်ဖိထၢဖိ, ဖံမဲဒီးဒူၣ်ဖိထၢဖိ, ပၢဘၣ်ဖံမိၢ်ဒိၣ်ဒီးဒူၣ်ဖိထၢဖိသ့ၣ်တဖၣ်, ဖံမိၢ်ကၠံဒီးဒူၣ်ဖိထၢဖိသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသူၣ်က့သးပှၢ်သ့ၣ်တဖၣ် ဖံဘျုးမ့ၢ်ဒီးဒူၣ်ဖိထၢဖိ, ဆၢဂ့ၤအဝဲသ့ၣ် ကဘၣ်ဆိၣ်ဂ့ၤလၢနၤ ဃုာ်ဒီးဖံဆါလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဖံဆါ, မ့ၢ်မိၢ်တဂၤလၢ ပဘၣ်ကွၢ်လိတၢ်အါန့ၢ်ဒံးအလီၢ်, ပဝဲလၢပသးဖိစၢ်န့ၢ်အီၤတဝာ်ဘျဲၣ်ဘျဲၣ် ပဘါယွၤနါစိၤပတချံးလီၤပသး, ဖံဆါ ကစၢ်သးသး 90 ဘျဲၣ်, နဘါယွၤချံးလီၤအခီၣ်အဖၢလီၤ. အဃိကစၢ်ယွၤပာ်မူအီၤလၢပကဘၣ်ကွၢ်လိတၢ်လၢအဝဲဒၣ်, အဃိဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးအပုၢ်ပိာ်မုၣ်, မဲာ်ချံတထံၣ်တၢ်အါဘၣ်, နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးဖံမ့ၢ်ရံၤလၢမ့ၢ် တံၤသရၣ်စီၤဝါအမါသးဘိ, နကဆိၣ်ဂ့ၤအီၤ ဖံသးပှၢ်လံ, အိၣ်ဒီးကစၢ်သးဘိယွၤဧၢ, သွံၣ်ထီၣ်တၢ်ဆါ ကစၢ်ကမၤဘျါက့ၤအီၤဃုာ်ဒီး ခိၣ်တၢ်မူ ဘါထုကဖၣ်လၢဂီၤဆံးဆံးတခါအံၤ ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ဖီတလ့စၢ်အမိၢ် အဝဲဒၣ်အိၣ်ဝဲဒၣ်စံးဆၢသူၣ်ဆၢကသ့ၣ်ယံာ်လံ ဘၣ်ဆဲးဝဲဒၣ်တချုးအီၣ်မ့ၤ, ဆိၣ်ဂ့ၤဘၣ်အဖံတကးဒံးဘၣ် ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပဖံမုၢ်ယိာ်လီၤ. စံၣ်လီၤဒ်စံၣ်လီၤတၢ်ဆါအံၤ ဘၣ်ဆၣ်ဘၣ်သးဒ်ဒီး oxygen နကဟ့ၣ်အီၤတၢ်ဂံၢ်တၢ်ဘါ ဒီးဆိၣ်ဂ့ၤဘၣ်စ့ၢ်ကီးဒ် ဒူၣ်ဖိထၢဖိလၢအံးထွဲကွၢ်ထွဲကိးဂၤဒဲး ဘါထုကဖၣ်ဖု သးရ့ၣ်ဘီပာ်ဃုာ်ဒီးဖံအ့ဖြ့ၣ်မိၢ်အဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ် မ့ၢ်ပှၤလၢအသးပှၢ်ဒံးဘၣ်ဆၣ် မ့ၢ်ပှၤလၢအဲၣ်ဘူၣ်ထူဘါယွၤဒီးကဲထီၣ်ဒိၣ်ထီၣ်ထီဒိၣ်မး ဆိၣ်ဂ့ၤဖိနံၤကိးဂၤဒဲး ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး အၣ်ဒ့မူမူ အဝဲဒၣ်ဘါသကိးတၢ်ဒီးပှၤကိးမုၢ်လီၤဒီးသွံၣ်ထီၣ်ကစၢ်ကမၤဘျါ အၣ်ဒ့မ့ၢ်ရံ 80 ဘျဲၣ်လံ သဲက့ၤကၠးပတဲာ်ကစၢ်ကမၤဘျါက့ၤ ဃုာ်ဒီးမညါသရၣ်မုၣ်အ့ဆိၣ် စံးဆၢသုဆၢ ဖုကအိၣ်တစူၢ်ဖးယံာ်ညါ ဘၣ်ဆၣ်ကစၢ်မုၢ်ဃိၣ်ဖိဘျါက့ၤလံ, စၢဘၣ်စ့ၢ်ကီးဒ်ညါဖီဘီရှဲဘါထုကဖၣ်လၢအဂီၢ် အဃိဒီးမၤတၢ်လၢအမိၢ် နကဆိၣ်ဂ့ၤအီၤ ဖံသရၣ်မုၣ်က့ၤမၠး ပဆၢဂ့ၤလၢတၢ်ထုကဖၣ် ဘါထုကဖၣ်စ့ၢ်ကီးလၢ ဖံဟူမုၢ်မိၢ်ဒီးဟံၣ်ဖိဃီဖိလီၤ. မ့ၢ်ဒူၣ်ဖိထၢဖိလၢမၤတၢ်သးခုကစီၣ်သပှၢ်ပှၢ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်လၢလီၢ်ကျဲသနၢၣ်ကိးဂၤဒဲး, နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလီၤဆီဒၣ်တၢ် ပအိၣ်ဒီးတံၤသရၣ်ဒိၣ်စၢ်မူ လၢကစၢ်သးဘိယွၤဘျုးဖှိၣ်ကွဲးဘၣ်ဃးဘၣ်အသး ဝံၤအဂ့ၤဘၣ်လံ ဘၣ်ဆၣ်ကစၢ်ဧၢ, တနံၤညါအံၤတၢ်လၢအဝဲပၢနုာ်အံၤစ့ၢ်ကီးကမ့ၢ်တၢ်အဲၣ်ခီဖျိသးလၢကစၢ်ယွၤ သုတမ့ၢ်ထဲတၢ်ကူၣ်သ့တဂ့ၤ. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးတံၤသရၣ်ဒိၣ်ပနၢ်လၢမုၢ်တနံၤကမၤလၤကပီၤနၤဆူညါကွ့ၢ်ကွ့ၢ်, ဒီးဒ်ဝဲဒၣ်ဒီးတၢ်တိာ်တၢ်မုၢ်လၢကလၢလီၤလၢပှၤဆိၣ်ဂ့ၤတၢ်ဂံၢ်တၢ်ဘါ ဃုာ်ဒီးဒူၣ်ဖိထၢလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်လၢညါထံကီၢ်မိၢ် ဒီးဟံၣ်ဖိဃီဖိအဂီၢ်လီၤ. ဆိၣ်ဂ့ၤညါထံကီၢ်မိၢ် သးပှၢ်လံ သူၣ်ထီၣ်တၢ်ဆါအိၣ်ဘၣ်ဆၣ် မ့ၢ်ပှၤလၢအးလီၤသးကစၢ်ဆူပကထံၣ်ဘၣ်အိၣ်ဆူၣ်ချ့ ဆိၣ်ဂ့ၤအီၤဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ် ပအိၣ်ဒီးမၤနူဖိအပၢ်လၢအပျံၤဆူၣ်တခါအံၤ မၤကဆှၣ်လီၤက့ၤန့ၢ်အီၤ ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ကစၢ်ဧၢ, ပအိၣ်တ့ၢ်တအိၣ်ဖံဖုသ့ၣ်တဖၣ် ကစၢ်သးဘိမ့ၢ်ပှၤလၢလီၤကမၢကမၣ် အဲၣ်ဖိဖံ ပအိၣ်တ့ၢ်တအိၣ်အဖု တကးဒံးဘၣ်သရၣ်မုၣ်ကၠံနၢစၢ်အပၢ် ဒီးတကးဒံးဘၣ်အိၣ်ဒံး ပထံၣ်ဘၣ်အီၤဒီပုၢ်ဝဲၢ်သ့ၣ်တဖၣ်န့ၣ် အဃိးဆံဘျဲၣ်ကိးဂၤဒဲးလံ ဘၣ်ဆၣ်ကစၢ်ဧၢ, ပထံၣ်ဘၣ်မ့ၢ်ဘါယွၤအိၣ်လၢတၢ်မဲာ်ညါကိးဂၤဒဲး အဃိကစၢ်ဧၢ, ပထံၣ်အဝဲသ့ၣ်တဖၣ် နပာ်မူဒံးအီၤလၢပဘၣ်ကွၢ်လိတၢ်လၢအအိၣ်ဒီး မ့ၢ်ပှၤလၢအဲၣ်ဒိးသးခုကစီၣ် အဲၣ်ကစၢ်ယွၤ အဲၣ်သရၣ်သမါသ့ၣ်တဖၣ်ဒီး အဒိၣ်ဒီးအဲၣ်ကစၢ်ယွၤကလုၢ်ကထါလီၤ. ဆိၣ်ဂ့ၤဘၣ်သရၣ်မုၣ်ကၠံနၢစၢ်ပၢ်ဒိၣ်ဒီး နှလုံးသွေးကြောကျင် ဘါထုကဖၣ်စ့ၢ်ကီး လၢပအိၣ်တ့ၢ်တအိၣ်အမိၢ်ဘၣ်အိၣ်ဝဲဒၣ်အသဲဆးကသံၣ်သ့ၣ်တဖၣ် လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးတကးဒံးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဒူၣ်ဖိထၢဖိတဒူၣ်ဘၣ်ဆိၣ်ဂ့ၤဆိၣ်ဝါလၢနၤအံၤထီၣ်ကဒီးပၢဆှၢအီၤလဲၤဃုာ်တၢ်ဒီးလၢတၢ်ဖံးတၢ်မၤကိးသနၢၣ်စ့ၢ်ကီးန့ၣ်တက့ၢ်. ကစၢ်သးဘိဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လီၤဆီဘါထုကဖၣ်ညါ ဖီကသ့မိၢ်ဒူၣ်ဖိထၢဖိလီၤ. ကစၢ်ဧၢ, ပလီၤတူာ်လီၤကာ်လၢတၢ်ဟ့ၣ်ဆၢမၤဘျုးက့ၤပညါဒူၣ်ဖိထၢဖိလီၤ. အဝဲမ့ၢ်ပှၤတဂၤလၢဟ့ၣ်လီၤဂံၢ်ဟ့ၣ်လီၤဘါ လၢအဖိလံၤလၢဟီၣ်ခိၣ်ကဒုသ့ၣ်တဖၣ်အဂီၢ်, ဒီးမ့ၢ်ပှၤတဂၤလၢတီခိၣ်ရိၣ်မဲဒၣ်တၢ်ကွၢ်ထွဲတၢ်အီၣ်တၢ်အီအသိး နကဆိၣ်ဂ့ၤအီၤ, တမ့ၢ်ပှၤလၢအိၣ်ဆူၣ်ချ့ဘၣ် ဘၣ်ဆၣ်တလါတဘျီကလံၤတၢ်ဟ့ၣ်ဂံၢ်ဘါကသံၣ်, ဒီးက့ၤဆၢကတီၢ်န့ၣ် ဖိခွါစီၤဂ့ၤ အဝဲဒၣ်ကစၢ်သးဘိယွၤအိၣ်ဒံးလၢန့ၣ်ပံၤဒီးလီၤ. မၤကတနံၤပဆိကမိၣ်မ့ၢ်ဘၣ်ဟဲက့ၤလီၤ. ဘၣ်ဆၣ်ကစၢ်ဧၢ, နီၢ်ဒ်နီၢ်ဒီးအသးလံ ဘၣ်ဆၣ် တမ့ၢ်ဒံးပှၤလၢကသံၣ်သရၣ်ဟ့ၣ်အီၤကွဲးလၢဟဲက့ၤလီၤသ့ဒံးဘၣ်. ကိးဘါထုကဖၣ် ဒီးကစၢ်ဧၢ, တၢ်ခွဲးတၢ်ယာ်လၢန့ၢ်သါအီၤ လၢအဝဲဒၣ်ကအိၣ်မူ ဒီးကစၢ်ဟ့ၣ်တၢ်ခွဲးတၢ်ယာ်ကနီၤလီၤသးခဲလၢာ်ခဲဆ့, ဒီးကမ့ၢ်က့ၤပှၤအသီလၢကစၢ်အပူၤကသ့အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ် နကဆိၣ်ဂ့ၤဘၣ် ညါဝါစၢ်စ့ၢ်ကီး ကလံၤဂံၢ်စၢ်ဘါစၢ်, ဘါထုကဖၣ်လၢဒူၣ်ဖိထၢဖိ လီၤဆီဒၣ်တၢ်ပှၤလၢအဘၣ်ထွဲဒီးခဲလၢာ် အိၣ်စ့ၢ်ကီးဒီး ဘါထုကဖၣ်တနံၤအံၤ ၡံမိၣ်စ့ၢ်ကီး အဝဲဒၣ်ပှဲၤဒီး 28 နံၣ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်အအိၣ်, ဒီးအဝဲဒၣ်အိၣ်ဒီးအမိၢ်, အိၣ်ဒီးအဝဲၢ်မုၣ်ခံဂၤလၢသးတၢ်ဂံၢ်စၢ်ဘါစၢ်လီၤ. ကစၢ်သးအိၣ်ဆိၣ်အဖိဒိၣ်ဖိ ကအိၣ်ဆူၣ်ချ့, ဒီးကစၢ်ကမ့ၢ်ပှၤတဂၤလၢသုတမၤန့ၢ်ကီးသးတၢ်ဂံၢ်စၢ်ဘါစၢ်နီတခါတဂ့ၤ. ကစၢ်ဧၢ နကဒုးဒိၣ်ထီၣ်လၢတၢ်မၤန့ၢ်တၢ်အဲၣ်တၢ်ကွံလၢလၢပှဲၤပှဲၤ ဆိၣ်ဂ့ၤဘၣ် မၤဘါထုကဖၣ်လၢနီၢ်ဘိ ကစၢ်သးဘိယွၤကအိၣ်ဆူၣ်ချ့ထီၣ်က့ၤဒီး ဒိၣ်ကတၢၢ်တၢ်ပျံၤတၢ်ဖုး တၢ်မၤတံာ်တာ်သ့ၣ်တဖၣ်အံၤလၢခရံာ်အမံၤလၢကစၢ်ယွၤပာ်တ့ၢ်န့ၢ်ပှၤလၢစိကမီၤလၢတၢ်ခဲလၢာ်အဖီခိၣ်အံၤ, ကနီၣ်ထီၣ်ကွံာ်စ့ၢ်ကီးတၢ်ဆူးတၢ်ဆါ ဒီးဒိၣ်အစိၤဖိကအိၣ်ဆူၣ်ချ့, ဘါထုကဖၣ်ညါရှဲ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးတံၤသကိးသ့ၣ်ဖီဆူ ဒီးပှၤခံဂၤလၢကအိၣ်ဆူၣ်ချ့, ကစၢ်ဟ့ၣ်အီၤတၢ်ဂံၢ်တၢ်ဘါ လဲၤတၢ်ဒီးအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးပမ့ၢ်ရၢၣ်ဖိအဖုလၢကလံၤမၤတံာ်တာ်အီၤ ကစၢ်ဧၢ, ဆိၣ်ဖံလၢအံးထွဲကွၢ်ထွဲအီၤဃုာ်ဒီး သရၣ်မုၣ်ဒီးဘၣ်အဝဲၢ်မုၣ်လၢကလံၤမၤတၢ်ဘါထုကဖၣ်လီၤ. ကစၢ်မၤဒံးဂၤမၤတဘၣ် မၤသ့ဘါထုကဖၣ် ကဆီၣ်လီၤသးသပှၢ်ပှၢ်ဒီးဟ့ၣ်အါထီၣ်တၢ်ဆၢကတီၢ်လၢတၢ်ထုကဖၣ်ကသ့ ကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးတီကလုာ်ထူဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးကစၢ်သးဘိယွၤအအိၣ် ဆူတကံၢ်ခီၣ်တကံၢ်, ဒီးဆူကံၢ်ခီၣ်ဃုာ်တမုာ်ဘၣ် ဆိၣ်ဂ့ၤအီၤဃုာ်ဒီးတံၤလုၢ်မီၢ် ဘါထုကဖၣ်လီၤ. ကစၢ်ဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး တံၤယုၢ်န့ၣ် ဖီပှၤဒ်ပထံၣ်ဟးထီၣ်က့ၤလီၤ ဖဲကြၢးကဲလၢကစၢ်ဘျုးဖှိၣ်အဃိ ဆိၣ်ဂ့ၤအီၤ ကဘၣ်ဘျုးဘၣ်စၢၤလၢနၤ ဒ်သိးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပသရၣ်မုၣ်ကုၢ်ဆၢကုၢ်အမိၢ် ကွဲးဃာ်အမဲာ်ချံတၢ်ဘၣ်လီၤ ကစၢ်ကမၤသး ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒံး ဘါထုကဖၣ် တံၤအင်ဒရူးပၢ် ညါအင်ဒရူးမိၢ်သ့ၣ်တဖၣ် နကဆိၣ်ဂ့ၤအီၤ တံၤ 80 ဘျဲၣ်လံ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဘါထုကဖၣ်ညါထူပၢၢ်မူမိၢ် ကစၢ်အပူၤကွံာ် ဘူးကလံၤကမၤတံာ်တာ်ဘၣ်ဆၣ် ကစၢ်ဘျုးဖှိၣ်အဃိ အိၣ်ဆူၣ်ချ့ထီၣ်က့ၤ ဒီးတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ မၤတိၢ်တိၢ်ဟံၣ်ဖိဃီဖု, ကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ဘါထုကဖၣ်ညါစၢဖှိၣ်မိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လၢသးပှၢ်တီၤ, ကစၢ်သးဝံၣ်ဆိၣ်ဂ့ၤဘၣ်စ့ၢ်ကီးညါဒါ, ညါစီၤဒါမိၢ်သ့ၣ်တဖၣ် နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီး ကၢ်မူလၢသးပှၢ်ကတီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ညါကနဲထူမုၢ်ကိၣ် ဆိၣ်ကျၢတဂ့ၤဂ့ၤဂ့ၤဘၣ်ဘၣ်ဒီး ခံဒ်အိၣ်ဆူၣ်ဖးဒိၣ်လံ ကစၢ်တၢ်ဘျုးလၢဆိၣ်ဂ့ၤဘၣ်စ့ၢ်ကီးဒ် ညါခံက့ၢ်မုၢ်အဝဲဒၣ်သဲက့ၢ်ကၠးပတဲာ်စ့ၢ်ကီးလီၤ. ဘါထုကဖၣ်လၢအဂီၢ်ဃုာ်ဒီး သရၣ်မုၣ်လ့လဲၣ်အမုၢ်ဂၤဒီး အဖံဒီးတကးဒံးဘၣ် ကစၢ်စီဆှံအမိၢ် နကဆိၣ်ဂ့ၤအီၤ ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အိၣ်ဒီးဒူၣ်ဖိထၢဖိသူၣ်က့သးပှၢ်သ့ၣ်တဖၣ် လၢကစၢ်သးဝံၣ်နကဆိၣ်ဂ့ၤဘၣ်စ့ၢ်ကီးဒ် ဒ်ညါစၢ်တူၢ်ဂီၤ နကဆိၣ်ဂ့ၤအီၤဃုာ်ဒီး ကစၢ်သးဝံၣ်နကဆိၣ်ဂ့ၤဘၣ်စ့ၢ်ကီးအမိၢ်, ဘါထုကဖၣ်လၢသရၣ်မုၣ်ခးဖီအမိၢ်ပၢ်အဂီၢ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံလီၤထူ နကဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ သရၣ်ကန့ဆ့အမိၢ် ပထံၣ်ဘါသကိးတၢ်ဒီးပှၤလီၤ ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ပဆိၣ်ဂ့ၤဘၣ်စ့ၢ်ကီး ပအိၣ်ဒီးမၤမုၢ်ဆံးမံဝၤပိာ်မုၣ် ဆိၣ်ဂ့ၤအီၤမၤမုၢ်ဆံး အဝဲဒၣ်လၢနဘျုးဖှိၣ်အဖိဒုးအိၣ်ဆူၣ်ချ့ဂ့ၤမး ဘၣ်ဆၣ်အဝဲဒၣ် ကစၢ်သးဘိယွၤဧၢ လၢဒၢလီၢ်ပူၤန့ၣ် ယံာ်အ့အိၣ် သုတဒိၣ်ထီၣ်တဂ့ၤ ဒီးသုတကဲထီၣ်တၢ်ကရၢ ဒီးလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဟါမၢ်ကွံာ် ဒီးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး မၤမုၢ်လၢ်ပှဲၤဘါသကိးတၢ်ဒီးပှၤလီၤ. ပအိၣ်စ့ၢ်ကီးမၤတၢ်မုၢ်လၢ်ပှဲၤမူ ကစၢ်ဧၢ ဖုဒ့မုၣ်သရၣ်မုၣ်နိၣ်ရံ ဘါသကိးတၢ်ဒီးပှၤ အဝဲသ့ၣ်တဖၣ် သ့ၣ်အ့ၣ်ပူၤယံာ်အုၣ်ကိးဂၤဒဲးလီၤ. အဃိကစၢ်ဧၢ တၢ်မနုၤလဲၣ်ဒ်ပနၢ်တပၢၢ်ဘၣ် ဘၣ်ဆၣ်ပနၢ်ပၢၢ်တၢ်တခါလၢခရံာ် လၢအစံးပှၤမ့ၢ်ကစၢ်လၢပျၢ်ပတၢ်သရူးမးခဲလၢာ်ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးလီၤ. ဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ် ပဘိၣ်ဘံအီၤလၢခရံာ်အံၤ ကစၢ်တၢ်စိတၢ်ကမီၤလၢအိၣ်ဒီးနၤကထွးထီၣ် မၤဘျါက့ၤကစၢ်ဖိမုၣ်ဖိခွါသ့ၣ်တဖၣ်တၢ်ဆူးတၢ်ဆါခဲလၢာ် ကစၢ်ဘါထုကဖၣ်ဖုဝဲကၠံ လၢဖံသရၣ်ဒိၣ်ဖိလိာ်ခါ ဒီးမွဲခံဂၤလၢကနၣ်ဝဲလၢကစၢ်သးပှၢ်လီၤ ဘၣ်သး oxygen တဘျီဘျီအိၣ်တဆူၣ်ဘၣ် နဆိၣ်ဂ့ၤဘၣ်စ့ၢ်ကီးပအိၣ်ဒီး ကစၢ်သးဝံၣ်န့ၣ်တၢ်ဂ့ၤအဖု လၢအိၣ်ဒီးစံးက့ ဘါထုကဖၣ်စ့ၢ်ကီး သရၣ်ပဖံဒ့ခွါပှၤလၢကွံာ်အဖုလၢအိၣ်ဒီးစံးက့ ဒီးကစၢ်တံသးမ့ၢ်ဂ့ၤ တံန့ၢ်ရူသ့ၣ်တဖၣ်အိၣ်ဒီးစံးက့တၢ်ဆူးတၢ်ဆါ ကစၢ်ဧၢ ဆိၣ်ဂ့ၤလီၤလီၤဆီဆီဒ်ဘါထုကဖၣ် လၢနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘၣ်သ့ဝဲဒၣ်အကလံၤသ့ၣ်တဖၣ် ကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် တံၤသကိးမူဒံး တံၤသကိးဒံကိး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဘါထုကဖၣ်လီၤဆီဒၣ်တၢ် ပမၤအဂံၢ်စၢ်အဝၤမ့ၢ်ဂ့ၤ ဘါဖိမုၣ်လ့ဒံယၤ တယဲၢ်တစ့ပာ် အိၣ်ဒီးကလံၤတၢ်ဂံၢ်စၢ်ဘါစၢ်တကးဒံးဘၣ် ပအိၣ်စ့ၢ်ကီးဒီး ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် တနီၤကလံၤပူၤဒၣ်လဲာ်လၢာ်အိၣ် ကစၢ်ဧၢ လၢခရံာ်အမံၤ ကစၢ်ကမၤလီၤတဲာ်ဝံၤဒီးကဒုးဆူၣ်ထီၣ်က့ၤအဝဲသ့ၣ်တဖၣ်လၢတၢ်ဂံၢ်တၢ်ဘါ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဘါထုကဖၣ်စ့ၢ်ကီးပအိၣ်ဒီး သရၣ်မုၣ်အဲၣ်ပလဲအမိၢ် အသးအိၣ် 103 နံၣ်လံ ဘၣ်ဆၣ်တၢ်ဂံၢ်တၢ်ဘါဒ်တလၢလၢၤဘၣ် ပှၤဘၣ်ဆီၣ်ထွဲဆီၣ်လီၤလီၤ ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီးဖံသန်းစိန် နကဆိၣ်ဂ့ၤအီၤ ပှဲၤဒီး 70 ဘျီကစၢ်ဧၢ တၢ်ဂံၢ်စၢ်ဘါစၢ်လီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးအဒိၣ်ကတၢၢ်မ့ၢ်ပှၤလၢအဘၣ်ဆိၣ်ဂ့ၤလၢနၤ ဘါထုကဖၣ်လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တၢ်ပဝးပလၢၢ်ဆ့ၣ်နီၤ လၢမ့ၢ်တံၤသကိးဘံထူ နကဆိၣ်ဂ့ၤအီၤ သွံၣ်ပံာ်တၢ်ဆါကစၢ်ကမၤဘျါက့ၤ ဃုာ်ဒီးတၢ်ပဝးပလၢၢ်ခံဂၤတဂၤလၢအမ့ၢ်ဒီးညါမ့ၢ်အဲၣ် နကဆိၣ်ဂ့ၤနကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးသရၣ်မုၣ်စံၣ်ကၠီၣ်မိၢ်ပၢ်လၢသးပှၢ်တီ ပအိၣ်ဒီးစတံလူဝ့ၢ်ဒူၣ်ဖိထၢဖိသ့ၣ်တဖၣ် ဒီးတကးဒံးဘၣ် ကစၢ်ဧၢ ဘါထုကဖၣ်လၢ TND ဒူၣ်ဖိထၢဖိ ပဆိၣ်ဂ့ၤဘၣ်စ့ၢ်ကီးဒ် ညါထံဖီလၢဘၣ်တြီသးလၢစဲး နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်မုၣ် စးသးပျဲဖီစ့ၢ်ကီးဘၣ်တြီတၢ်စဲး နကဆိၣ်ဂ့ၤအီၤ ဘါထုကဖၣ်လၢကစၢ်နကတဲာ်ကတီၤတၢ်ဆိၣ်ဂ့ၤ ခီဖျိသးလၢကစၢ်သးဘိယွၤအအိၣ် ဒီးအံးထွဲကွၢ်ထွဲပၢဆှၢဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီလၢပဝဲ လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကစၢ်သးဘိယွၤလၢကစၢ်အဂီၢ်တၢ်လၢပမၤသ့ ပကမၤလၢသူၣ်လၢသးဒီး မၤသပှၢ်ပှၢ်အဂ့ၢ်ဒ်လဲၣ် ပတမၤဒံးတၢ်နီတမံၤလၢကစၢ်အမဲာ်ညါဘၣ်အဃိန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးဝဲဖိဖံဖု ဆိၣ်ဂ့ၤအီၤ ကိၣ်ၡ့ယံအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ကိၣ်ၡ့ယံကအိၣ်ဆူၣ်ချ့ထီၣ်က့ၤ ဃုာ်ဒီးအဝဲခံဂၤလၢာ် ဘါထုကဖၣ်အဒိၣ်ကတၢၢ် တၢ်ကူးလၢအမၤတံာ်တာ်ကစၢ်ကမၤဘျါက့ၤ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ လီၤဆီဒၣ်တၢ် ဘါထုကဖၣ်စ့ၢ်ကီးလၢတံၤကူလၢၡံပၣ် နကဟ့ၣ်အီၤတၢ်ဂံၢ်တၢ်ဘါသးပှၢ်လံ ဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသီဖိဖုလၢသးပှၢ်တီ နကဆိၣ်ဂ့ၤဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးကစၢ်သးဘိယွၤအအိၣ် ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ်စ့ၢ်ကီးလၢဖိမုၣ်ကလုၢ်မုၣ် အဝဲဒၣ်အိၣ်လၢဖံလ့တံၢ်သ့ၣ်တဖၣ် ဒူၣ်ဖိထၢဖိအဟ့ၣ်ကပၤလီၤ. ဒီးကစၢ်ဧၢ, အဝဲဒၣ်ဒုးမုၢ်လၢ်ဝဲဒၣ်ခီဖျိလၢ ဘါထုကဖၣ်လံ လၢပှၤနစၢ်ဖိယ့ၣ်ၡူးခရံာ်အမံၤ, ဒီးစိာ်ထီၣ်လီၤမံလၢကစၢ်သးဘိယွၤဧၢ, တၢ်ဆူးတၢ်ဆါတခါအံၤလံ. အဃိတနံၤအံၤတၢ်ပာ်ထီၣ်သးလၢကစၢ်ယွၤအမဲာ်ညါအံၤ, ကစၢ်ဧၢ, ကမ့ၢ်တၢ်တခါလၢယွၤမၤတၢ်အဒိၣ်, ဒီးအဝဲသ့ၣ်ဟံၣ်ဖိဃီဖိဘၣ်ဘျုးဘၣ်ဆိၣ်ဂ့ၤကလၢၤဒၣ်ဒီးဘျါက့ၤဒီးဖှံထီၣ်က့ၤလၢကစၢ်သးဘိယွၤအဃိခဲလၢာ်ကသ့ မၤစၢၤဘၣ်န့ၣ်တက့ၢ်. ယွၤကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒ် နကစၢ်ဘၣ်စၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပလူၤကၣ်ပၢ်စ့ၢ်ကီး ယတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံစၢ်လၤမိၢ်နက့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဖီတြၢ်ဖီလီၤကၠံအမိၢ်သးပှၢ်လံ ဆိၣ်ဂ့ၤ ပဒ့မဝါစ့တံအမိၢ် ဘါထုကဖၣ်လၢအဂီၢ်လီၤ. ဒီးပနၢ်ဟူဘၣ်လၢပဝဲၢ်ခွါခိၣ်သ့စၢၣ် လၢမ့ၢ်ပှၤသူၣ်ဂ့ၤသးဝါက့ၤလဲၤထီၣ်လၢတၢ်ဖံးတၢ်မၤအပူၤဒီး ကစၢ်ဧၢ ဘိၣ်ဘံအီၤလၢတၢ်ထုကဖၣ်ကစီဒီ ဘၣ်ဆၣ်ပနာ်လၢကဆီတဒ်အံၤ ကစၢ်သးဘိယွၤဧၢ, အိၣ်ဒီးတၢ်ဂံၢ်စၢ်ဘါစၢ်တခါလၢလဲၤအီၣ်ဘၣ်ဟုသး, ဒီးတကးဒံးဘၣ် ကစၢ်သးဘိခဲအံၤ မၤတကဲဘၣ်ပသ့ၣ်ညါဝဲဒၣ်လၢလိၣ်ကစၢ်တၢ်မၤဘျါက့ၤဒီးကစၢ်ဧၢ, စူၢ်အၢ ဒီးတၢ်တြီအဝဲဒၣ်တၢ်အိၣ်ဆူၣ်အိၣ်ချ့လၢအိၣ်လၢကဆီတဒ်အပူၤန့ၣ်, လၢပှၤနစၤရ့းဖိယ့ၣ်ၡူးခရံာ်အမံၤ ပဘိးဘၣ်သ့ၣ်ညါဒီးဘါထုကဖၣ်လၢခရံာ်အမံၤကစၢ်ဧၢ, ဆၣ်ဖိကီၢ်ဖိနာ်က့နတ့လီၤလီၤ. အဃိမၤဘျါက့ၤအီၤဒီးကစၢ် ကဒိးန့ၢ်က့ၤတၢ်သးဖှံအဂီၢ်ကသ့အီၤ ဘါထုကဖၣ်ကွဲမုာ်စ့ၢ်ကီးကစၢ်ယွၤ လၢပှၤလၢအလဲၤဖံးလဲၤမၤလၢသ့ၣ်ပှၢ်ကဆီတၢ်ဖံးတၢ်မၤ တၢ်တဘီၣ်လီၢ်လီၤဘၣ် တၢ်ညၣ်ဂိၢ်အါ တၢ်ဃူတၢ်ဃာ်အါ, အဃိဘိၣ်ဘံဝဲသ့ၣ်ဒီဒၢတကးဒံးဘၣ် ဘၣ်ဃ့တၢ်ပျဲ အဃိဆိၣ်ဂ့ၤဘၣ် ဒူၣ်ဖိထၢဖိသ့ၣ်တဖၣ်ခဲလၢာ်ခဲဆ့ ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတကးဒံးဘၣ် နကဟံးထီၣ်ကဒီးပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး ပခိၣ်ပနၢ်သ့ၣ်တဖၣ်အကျါန့ၣ် သရၣ်မုၣ်အဖီမံၤပှၢ်တၢ်တထူၣ်ဖျဲးဒံးဘၣ် မၤစၢၤဘၣ်န့ၣ်တက့ၢ်. ဒီးဒိၣ်ကတၢၢ် ကစၢ်သးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဆၣ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် လၢလၢကစၢ်အမဲာ်ညါအံၤ ယွၤတၢ်ဂံၢ်တၢ်ဘါ ယွၤတၢ်အိၣ်ဆူၣ်အိၣ်ချ့လၢပှဲၤဒီး ဒီတဒၢလၢတၢ်ဆူးတၢ်ဆါကလုာ်ကလုာ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီးလၢတံၤသကိးဖးလၢမံၤပှၢ်ပိာ်မုၣ်အဖံ နကဆိၣ်ဂ့ၤအီၤ, ညါစၢ်သီမိၢ်လၢအပျိာ်ဆါ နကဆိၣ်ဂ့ၤအီၤ, တံၤသကိးဖးလၢအိၣ်ဒီးသွံၣ်ထီၣ် ကစၢ်ကမၤဘျါက့ၤဃုာ်ဒီးမါလၢဟံၣ်ထီၣ်ကွၢ်ထီၣ် ဖိမုၣ်ဖိခွါလၢဘၣ်ထွဲဒီးခဲလၢာ်ခဲဆ့လၢတၢ်မၤလိမၤဒိးလၢတၢ်ဖံးတၢ်မၤအပူၤ, ဒီးတကးဒီးကဆိၣ်ဂ့ၤဘၣ်စ့ၢ်ကီးညါထွံမိၢ် ဘါထုကဖၣ်လၢအဂီၢ်လီၤ. ကလံၤကစၢ်ဘါစၢ်ဖးဒိၣ် ကစၢ်ကမၤဘျါက့ၤဃုာ်ဒီးညါ မ့ၢ်ရ့ဖိမိၢ်လၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ ဆိၣ်ဂ့ၤမၤစၢၤဘၣ်စ့ၢ်ကီး ပအိၣ်စ့ၢ်ကီးညါခဲလၢာ်မိၢ်လၢသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤဃုာ်ဒီးကွၢ်ဒူမံၤပှၢ် ပိာ်မုၣ်လၢမ့ၢ်ဖံဖီဂ့ၤ ဃိးဆံးမၤကလံၤမၤတံာ်တာ် ဘါထုကဖၣ်နကဆိၣ်ဂ့ၤအီၤဃုာ်ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကွၢ်ဒူမိၢ် သးပှၢ်လံ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ စ့ၢ်ကီးကွၢ်ဒူ ဒီးတံၤသရၣ်ဒိၣ်စိသ့ၣ်တဖၣ်လၢတၢ်လဲၤလၢအမဲရကၤ ကစၢ်ဧၢ နကဆိၣ်ဂ့ၤဝဲသ့ၣ် လဲၤဘၣ်မုာ်မုာ် ဒီးကဟဲက့ၤဘၣ်မုာ်ပူၤဒီးတၢ်တြီမၤတံာ်တာ်အကလုာ်ကလုာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်လၢကစၢ်သးဘိယွၤဧၢ, နကတဲာ်ကတီၤန့ၢ်ပဝဲသ့ၣ်တဖၣ်လၢပအိၣ်ဘၣ်လၢကစၢ်ယွၤအမဲာ်ညါ, ဒီးပကအိၣ်ဘၣ်ဒီတနံၤအဃိန့ၣ် တၢ်ဘျုးဒိၣ်မးလီၤ. ပအးလီၤစ့ၢ်ကီး တနံၤညါအံၤ ကစၢ်သးဘိနကဆိၣ်ဂ့ၤဘၣ် ပဘူၣ်သကိးဒိဖရဲ ဂီၤထီၣ်သၢတၢ်ဘါဝံၤဒီး ကပိာ်ထွဲထီၣ်ခံလၢတၢ်မၤလိကစၢ်ကလုၢ်ကထါ လၢပတံၤသရၣ်ဒဲမုၣ်ဒံကတီကရိၣ်မဲပှၤ ကစၢ်ဧၢ ပျဲနသးစီဆှံမၤတၢ်တကးဒံးဘၣ် ပအိၣ်စ့ၢ်ကီးဒီးတၢ်သိၣ်လိတၢ်သူၣ်တၢ်ဆၢလၢပဒ့ခွါသရၣ်စၣ်စံ ဒီးတကးဒံးဘၣ် ပကလဲၤလၢတၢ်ထုကဖၣ်သ့ၣ်တဖၣ် ဒီးတဂီၤညါအံၤပှၤလၢကပလီၢ်ဆ့ၣ်နီၤသရၣ်မုၣ်ဟဲဆၢမ့ၢ်ဟးခီသရၣ်ဟ့ၣ်သါ နကဆိၣ်ဂ့ၤဝဲသ့ၣ် ဒီးတကးဒံးဘၣ် 9 နၣ်ရံၣ်တုၤလၢ 12 နၣ်ရံၣ် ပအိၣ်ဒီးသရၣ်မၠးန့ၣ် ဒူၣ်ဖိထၢဖိသ့ၣ်တဖၣ် ကဟဲဒီးဟ့ၣ်ခီဟ့ၣ်နီၤပှၤကစၢ်လၢတၢ်ကစၢ်ဘျုးဖှိၣ်မနုၤကဟဲတုၤဂ့ၤဂ့ၤဘၣ်ဘၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်တၢ်ဟ့ၣ်ခီဟ့ၣ်နီၤ သုတမ့ၢ်ထဲတၢ်ဖျါလၢခိဒီးတၢ်မံၤဟူသၣ်ဖျါ လၢပဝဲသ့ၣ်တဖၣ်ပတၢ်ဟဲလၢရ့လိာ်သးတဘျီတဂ့ၤ, ပကမၤန့ၢ်ဝဲဒၣ်ကစၢ်တၢ်မ့ၢ်တၢ်နီၢ်နီၢ်ကသ့, ဒီးပကဒိၣ်ထီၣ်ကစၢ်သးဘိယွၤဧၢ ဒ်သိးပနီၢ်သးတခါလၢအိၣ်လၢကစၢ်အမဲာ်ညါအံၤ ကမ့ၢ်ပှၤလၢကစၢ်ယွၤကွၢ်ဒီးသးမံဒီးသးခုဘၣ်အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ် ဒီးသရၣ်သရၣ်မုၣ်လၢကဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်, ပၢ်သ့ၣ်တဖၣ်လၢဘၣ်တီခိၣ်ရိၣ်မဲ 12 နၣ်ရံၣ်တုၤ 1 နၣ်ရံၣ်, မိၢ်သ့ၣ်တဖၣ်လၢဘၣ်တီခိၣ်ရိၣ်မဲ 1 နၣ်ရံၣ် 2 နၣ်ရံၣ်, ဃုာ်ဒီးတၢ်ပာ်စီဆှံသးတၢ်ဘါ တံၤသရၣ်သးဒီးဒူၣ်ဖိထၢဖိသ့ၣ်တဖၣ်, ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ပှၤလၢအိၣ်ဖျဲၣ်လၢလါ September ဘီကိးဒံနီၢ်ဂၤဒဲး ဆိၣ်ဂ့ၤဝဲသ့ၣ် ဘၣ်ဆိၣ်လၢနၤန့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢပအိၣ်ဒီးကစၢ် အတၢ်ဟ့ၣ်ခွဲးဟ့ၣ်ယာ်ပဝဲသ့ၣ်တဖၣ်အဃိ, ပအိၣ်ဒီးကစၢ်အမဲာ်ညါအံၤ ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးဃ့ဘါဒံးတၢ်လၢဖိလံၤသ့ၣ်တဖၣ်အဂီၢ်, ဖိတနီၤလၢဘူၣ်သကိးဘါသကိးတၢ် မ့ၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်, အဝဲသ့ၣ်ဘၣ်ဆၢတဲာ်တၢ် ဘၣ်ကူစါဘျါဆိၣ်ဂ့ၤအီၤ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဘါထုကဖၣ် ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်အံၤစ့ၢ်ကီး, ပကွၢ်ဒီးတၢ်သးကညီၤဆူနၤ လၢပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢယွၤအစိကမီၤပၢတၢ်မျးကယၤပှဲၤပှဲၤသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်, ဖိလံၤတနီၤမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ လီၤဆီဒၣ်တၢ်ဖိလၢမၤစ့ၢ်ကီးပှဲၤတဖၣ် တနံၤညါဒ်အသးကလီၤဘှါခီဖျိလၢ ထံဒိၣ်တဘျီဘၣ်တဘျီအဃိ ဘုသ့ၣ်တဖၣ်သံတၢ်ဆူးကီၣ်ပၢ်ကီၣ်တၢ်ပဲာ်ပၢ်သ့ၣ်တဖၣ် အဘျုးဒိၣ်လၢပကကူးဘၣ်က့ၤဘၣ်. အဃိကစၢ်ဧၢ, ဘါထုကဖၣ်မ့ၢ်ပဖှံဒံးတၢ်မနုၤလဲၣ် ဒ်ပတသ့ၣ်ညါဘၣ် ပကကူးဘၣ်က့ၤတၢ်အဂ့ၤ လၢပတၢ်ဖှံအဖီခိၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မးလၢန့ၢ်ပှၤတၢ်အခွဲး လၢအပူၤဘၣ်ဒံးလၢယွၤအဂီၢ် ဒီးသုးဘူးဘၣ်ဒံးပသးဆူကစၢ်သးဘိယွၤအအိၣ်, ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ပကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ် လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘီပမုၢ်ရိၣ်စသ့, သရၣ်အံၣ်စၢဝါ, ပုၢ်ဒ့မုၣ်ကလုၢ်မုၣ်, ပုၢ်ဒ့မုၣ်နီၢ်ဆၣ်ယ့ၤ, ဒီးတကးဒံးဘၣ် ပအိၣ်စ့ၢ်ကီးညါစံးအံမိၢ်, ဒီးတကးဒံးဘၣ်ညါသးဖီသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီး လံာ်ဘဲနၣ်တၢ်ဆူးတၢ်ဆါတနီၤ, သွံၣ်လံာ်ဘဲနၣ်တနီၤ, ယံာ်ပျါလံာ်ဘဲနၣ်တနီၤ, ဘါထုကဖၣ်လၢကစၢ်နစိကမီၤကပၢပၢက့ၤဒၣ်တၢ်ဘၣ်လီၤဘၣ်စးခဲလၢာ် ကမၤအသးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဖိမုၣ်ခွါလၢဖံးတၢ်မၤလၢတၢ်ကူၣ်လဲၤမၤကၤ ဆိၣ်ဂ့ၤအဝဲသ့ၣ်တၢ်ဖံးတၢ်မၤစ့ၢ်ကီး, ပဖိလၢဖံးတၢ်မၤတၢ် ကစၢ်သးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤတကးဒံးဘၣ် ဘါထုကဖၣ်စ့ၢ်ကီး လၢနစိနကမီၤကလီၤဘၣ်ဝဲဒၣ်လၢ ကစၢ်သးဘိယွၤဧၢ, ပဝဲကစၢ်ဖိမုၣ်ခွါသ့ၣ်တဖၣ်အလိၤလၢဂဲၤဆၢထၢၣ်လၢနံၤအံၤတၢ်ကွၢ်ဆၢၣ်မဲာ်ခဲလၢာ်အဖီခိၣ်သ့ဒီး ယီၢ်လီၤတံၢ်ဒၣ်လဲာ်တၢ်ခံးသ့ၣ်တဖၣ်သ့ဝဲဒၣ်အဃိန့ၣ် ဆိၣ်ဂ့ၤဒီးမၤစၢၤဘၣ်ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါ ဒီးကစၢ်တၢ်အံးထွဲကွၢ်ထွဲ ကစၢ်တၢ်ပၢတၢ်ဆှၢတၢ်ဆိၣ်ဂ့ၤဆိၣ်ဝါ ဒီးဒူၣ်ကတၢၢ် ကစၢ်သးဘိယွၤ နကအံးထွဲကွၢ်ထွဲပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဒီးသးကညီၤဆူနၤ ဒီးဘါထုကဖၣ်စ့ၢ်ကီးလၢနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢဖိလံၤသ့ၣ်တဖၣ်လၢ ကစၢ်သးဘိယွၤအိၣ်လၢကစၢ်အမဲာ်ညါဒီးပဘူၣ်သကိးဘါသကိးဘၣ်ယွၤဒ်ကစၢ်တဂၤဃီ အဃိကစၢ်ဧၢ, နတၢ်အိၣ်ဖှိၣ်တဖုအံၤ ကဲတၢ်အိၣ်ဖှိၣ်သရၣ် ပဝဲသ့ၣ်တဖၣ်ပကမၤသကိးတၢ်ဖံးတၢ်မၤဒ်တနံၤအံၤကစၢ်အုၣ်ထါအသိး, ဒီးပှၤလၢမၤသကိးတၢ်လၢပိာ်မုၣ်ကရၢတီၤကျဲးစၢးကရၢတီၤခးတၢ်သရၣ်သမုၣ်သ့ၣ်တဖၣ် လီၤဆီဒၣ်တၢ်မၤကဲအိၣ်ဒီးသူၣ်ထီၣ်ကစၢ်ကမၤဘျါက့ၤ ကစၢ်ဧၢ, ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဆၣ်ဖိကီၢ်ဖိသ့ၣ်တဖၣ် လၢပှၤမၤကဆှီတၢ်ဖံးတၢ်မၤသ့ၣ်တဖၣ် ကဘၣ်ဆိၣ်ဂ့ၤလၢနၤအိၣ်ဆူၣ်အိၣ်ချ့ ဃုာ်ဒီးစးထီၣ်နကဆိၣ်ဂ့ၤမၤစၢၤဘၣ်ဖိမုၣ်ဖိခွါသ့ၣ်တဖၣ် လၢလဲၤဖံးလၢမၤတၢ်ကိးဂၤဒဲး, ဒီးဒိၣ်ကတၢၢ် စးပကွၢ်တၢ်သးကညီၤဆူနၤ လၢနကတဲာ်ကတီၤတၢ်ဆိၣ်ဂ့ၤလၢကစၢ်ဖိမုၣ်ဖိခွါလၢပအိၣ်လၢ တၢ်သးတဖျၢၣ်ဃီလၢယွၤအမဲာ်ညါအံၤ ကစၢ်ဧၢ ပအိၣ်ဒီးတၢ်အလိၤသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်လီၤဆီဒၣ်တၢ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနွံညါအံၤပအိၣ်ဒီး ကစၢ်သးဘိယွၤဧၢ သရၣ်သန်းထွန်းလၢအဝဲဒၣ်ကဟဲဃုထံတၢ်အိၣ်ဖှိၣ်စ့ၢ်ကီးလီၤ. ဒီးကစၢ်သးဘိယွၤဧၢ ပသးခုဘၣ်ဒ်လၢပဘၣ်ဒီးတၢ်ဃုထံပှၤအဃိန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်လီၤဆီဒၣ်တၢ် ပကွၢ်ဒီးတၢ်သးကညီၤဆူနၤ ဒီးဃ့ကညးထီၣ်တၢ်လၢကစၢ်သးဘိယွၤအအိၣ်, တၢ်ဂံၢ်စၢ်ဘါစၢ် တၢ်လၢတပှဲၤဒ်အိၣ်ဒီးပှၤထီဘိတဘိယူၢ်ဃီဘၣ်ဆၣ် ကစၢ်ဧၢ ပသးခုလၢနမၤလၢပှဲၤပှၤအါန့ၢ်ဒံးပဝဲသ့ၣ်တဖၣ် ပတၢ်ဃ့အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပသရၣ်မုၣ်ဆလါမုၣ်, သရၣ်မုၣ်မနၤၡ့မိၢ်, ဃုာ်ဒီးကစၢ်သရၣ်ဟံးသါမံဝၤဖီမုၢ်, သရၣ်အဲၣ်ဝါ, ဃုာ်ဒီးကစၢ်ပတံကိၣ်အီ, အဝဲသ့ၣ်တဖၣ်အိၣ်ဒီးနလုံးသွေးကြောခြင်း ဆိၣ်ဂ့ၤအဝဲသ့ၣ်မၤဘၣ်လီၤဘၣ်စးက့ၤ, ဃုာ်ဒီးတံၤသကိးဘံၣ်ထူ ဘါထုကဖၣ် လၢကစၢ်အသွံၣ်ပံာ်တဂၤလၢခရံာ်အမံၤ ကစၢ်ကမၤဘျါက့ၤအီၤ ဃုာ်ဒီးဘါထုကဖၣ်စ့ၢ်ကီး လၢတနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤသဝံသဝါသ့ၣ်တဖၣ်လီၤ. ပသ့ၣ်ညါတၢ်လဲၤခးတၢ်လၢကစၢ်ကီၢ်ဆီထံးတပၤ လၢကဘီယူၤဒီးပှၤဒူသဝီသ့ၣ်တဖၣ် အိၣ်ဒီးဘူၣ်ဘၣ်ဂဲၤဆၢထၢၣ်ဃ့, ဘါထုကဖၣ်ဒီးလၢစံသၢမံလးတဖၣ်သ့ၣ်တဖၣ် လၢတီအူကစၢၢ်မ့ၢ်လၢဖးပူၤလၢညၣ်လ့ဘ့ၣ်, ကစၢ်ဧၢ တၢ်ကစီၣ်သ့ၣ်တဖၣ်ဒ်တမုာ်ဘၣ် တနံၤညါတၢ်အမုာ်အိၣ်ဒၣ်ကစၢ်အကလုၢ်ကထါန့ၣ် ဖိလံၤသ့ၣ်တဖၣ်ကပာ်သူၣ်ပာ်သးက့ၤ, ဒီးဒိၣ်ကတၢၢ် ကစၢ်သးဘိယွၤဧၢ တနံၤညါအံၤ ပသုတမ့ၢ်ပှၤသ့ၣ်တဖၣ် လၢပာ်ထီၣ်ထီဘၣ်အသးဒ်စီၤကၤယံၤလၢပဘူၣ်တၢ်ဘါတၢ်တဂ့ၤအီၤမၤစၢၤတက့ၢ်. ပကမ့ၢ်သကိးစီၤအ့ဘ့လးအတၢ်လုၢ်လၢအိၣ်ဒီးတၢ်ဆီၣ်လီၤသးဒီးပာ်လီၤဆီလၢယွၤအအိၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပကွၢ်တၢ်သးကညီၤဆူနၤ, ဒီးဒိၣ်ကတၢၢ် ကစၢ်သးဘိဃ့ကညးထီၣ်တၢ်ဆူကစၢ်သးဘိယွၤအအိၣ်, ပမ့ၢ်ဖိဂံၢ်စၢ်သ့ၣ်တဖၣ်လီၤ. ပတကြၢးဒီးကစၢ်ယွၤအတၢ်မ့ၢ်တတီဘၣ်. ဘၣ်ဆၣ်ကနမၤတီနကလုၢ်လီၤတံၢ်လီၤဆဲးလၢပဝဲဖိသ့ၣ်တဖၣ်အဂီၢ်အဃိန့ၣ် ပကွၢ်ဒီးတၢ်ဆူနၤဒီးပမုၢ်လၢ်တၢ် ဒီးစံးဘျုးက့ၤယွၤလၢယွၤကမၤတၢ်ဆိၣ်ဂ့ၤဒီးတၢ်အဒိၣ်အါ လၢတနံၤအံၤဒူၣ်ဖိထၢဖိသ့ၣ်တဖၣ်အဂီၢ်လီၤလီၤဆီဆီစ့ၢ်ကီးန့ၣ်လီၤ. ဆိၣ်ဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒူၣ်ဖိထၢဖိ လၢကစၢ်သးဘိယွၤဧၢ ဖံးတၢ်မၤတၢ်သ့ၣ်တဖၣ်လၢတနီၤလၢ ကဘီခိၣ် ကစၢ်သးဘိ တနီၤလၢသိလ့ၣ်သန့သ့ၣ်တဖၣ် ဆိၣ်ဂ့ၤသ့ၣ်ကိးဒ်နီၢ် ကစၢ်ကတဲာ်ကတီၤတၢ်ဆိၣ်ဂ့ၤတၢ် ဟဲခီဖျိသးလၢကစၢ်သးဘိယွၤအိၣ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ သးခုဒိၣ်မး လၢပဝဲသ့ၣ်တဖၣ်ပအိၣ်ဘၣ်လၢကစၢ်အမဲာ်ညါဒီးသုးဘူးဘၣ်ပသးလၢကစၢ်အခီၣ်ထံးမဲာ်ညါဒီးဃ့သကွံၢ်ညါဘၣ်ဒံးတၢ်အဃိန့ၣ်လီၤ. ကစၢ်ဧၢ ဆိၣ်ဒီးမၤစၢၤဘၣ်စ့ၢ်ကီးဒ် ပညါ ဖိခွါ လၢမ့ၢ်ဒၣ်ဘါထုကဖၣ်ဆၣ်ဒိၣ်ထူ ကဒီးဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ဘၣ်သရၣ်မုၣ်အ့ဘ့နံစၢ်လၢဘၣ်ဆဲးခံမိၢ် သရၣ်မုၣ်နိနၤလၢဘၣ်က့ၤဆဲးက့ၤသးဃုာ်ဒီးကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးဒူၣ်ဖိထၢဖိတနီၤလၢကစၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးတကးဒံးဘၣ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဒူၣ်ဖိထၢဖိ လၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢတၢ်ဆီၣ်ထွဲမၤစၢၤခဲအံၤ ပအိၣ်ဒီးတၢ်မၤဝံၤက့ၤဝဲဒၣ်သရိာ်တၢ်ဒါလီၤကၠးပၠးအပူၤဝံၤ လၢသရၣ်သမါဒၢးဝ့ၤလံ အိၣ်တ့ၢ်ဝဲဒၣ်စှၤဒၢးဒီးပထံၣ်ဘၣ်လၢကစၢ်ပဒါလီၤဂ့ၤဒီးကၠးပၠးလီၤခိၣ်ဖိသ့ၣ်တဖၣ်လိၤစ့ၢ်ကီးဒီး ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢ မၤဘူၣ်မၤတီၢ်သ့ၣ်တဖၣ် ဆိၣ်ဂ့ၤဘၣ်စ့ၢ်ကီးဒ် တနံၤညါအံၤ ပစံးဘျုးကစၢ်ယွၤလၢပခရံာ်တၢ်အိၣ်ဖှိၣ်ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်ဒီးပှၤလၢကဟဲ ဒီးဘူၣ်သကိးဘါသကိးယွၤလၢတၢ်ဘူၣ်တၢ်ဘါတဘျီအံၤ နစိနကမီၤသ့ၣ်တဖၣ် ကမၤသးမျးကယၤပှဲၤဒီးကစၢ်ဒီတနံၤအဃိ ဘၣ်ဆိးကါမ့ၣ်အူသ့ၣ်တဖၣ် စဲးဖီကဟၣ်သ့ၣ်တဖၣ်အါလီၤဆိ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် line connection သ့ၣ်တဖၣ်ခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖုအံၤ ကစၢ်သးဘိယွၤလါ November အပူၤန့ၣ် ပကဘၣ်တူၢ်လိာ်ဝဲဒၣ် ဖုအီၣ်ဖုဝါလၢကီၢ်တီအူခၢၣ်စးအဃိ ပသးခုကစၢ်သးဘိယွၤအဂ့ၢ်ဒ်လဲၣ် ပမၤတၢ်တသ့ဘၣ်. တနံၤတနံၤပဘၣ်မၤတၢ်မနုၤလဲၣ် တဲပှၤ ဒီးလၢနတဲပှၤအဃိ နသးကမံဘၣ်လၢပအိၣ်မူတနံၤအဂီၢ် သ့ကတၢၢ်မၤစၢၤဘၣ်န့ၣ်တက့ၢ်. ကစၢ်လၢပတၢ်ကျဲးစၢးဒ်မ့ၢ်ကမ့ၢ်လၢယွၤမၤပှဲၤပသး လၢကစၢ်မၤလၢမၤပှဲၤခီဖျိလၢပဝဲသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် အိၣ်ဒီးမိၢ်ပၢ်သရၣ်သမါလၢအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ် မၤဘျါက့ၤဝဲသ့ၣ်တဖၣ်ခဲလၢာ်ခဲဆ့ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိ လီၤဆီဒၣ်တၢ် ကစၢ်သးဘိနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢ အဖိအလံၤသ့ၣ်တဖၣ်အဂီၢ်တကးဒံးဘၣ် အဖိလၢထီၣ်မၤလိလံာ်စီဆှံကၠိသ့ၣ်တဖၣ် ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် ဘူၣ်သကိးဘါသကိးတၢ်သ့ၣ်တဖၣ်စ့ၢ်ကီးလၢကၠိ ဃိဖိသ့ၣ်တဖၣ်ကမ့ၢ်ပှၤလၢကျဲးစၢးတၢ်ဂ့ၤဂ့ၤကလဲာ်အီၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ စံးဘျုးနၤဒိၣ်မးလၢပအိၣ်ဒီးလံာ်စီဆှံကၠိ မိၢ်လံာ်စီဆှံကၠိက့ၤထီၣ်ဘၣ်တနီၤအဃိ ပသးခုဘၣ်လၢမဲာ်သကိးမဲာ် ဘၣ်ဆၣ်ကီၢ်တနီၤဒ်ထီၣ်တသ့ဒံးဘၣ် ဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးဒိၣ်ထၢ ကစၢ်ဧၢ ဘါထုကဖၣ်စ့ၢ်ကီး လၢနကအံးထွဲကွၢ်ထွဲပၢဆှၢ ဖိလံၤသ့ၣ်တဖၣ်လၢဟဲအိၣ်ကဒုဒီး လၢကစၢ်ဆှၢလီၤလီၤ. အဝဲသ့ၣ်ဒ်ကစၢ်မ့ၢ်ပှၤမၤစၢၤပှၤလၢကစၢ်ဆှၢလီၤအဃိ ပသးခု ဆိၣ်ဂ့ၤမၤစၢၤဖိလံၤသ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ ပှဲၤပှဲၤဘါခံ နလဲၤကွၢ်လၢတၢ်ဆါဟံၣ်ဒီးပှၤပှဲၤ ကးလၢတၢ်ချၢပှၤပှဲၤလီၤ ခီဖျိတၢ်ဆါသ့ၣ်တဖၣ်လီၤ. ကစၢ်ဧၢ တနံၤညါအံၤ တၢ်ဆူးတၢ်ဆါတအိၣ်ဒ်တမ့ၢ်ဘၣ် ဘၣ်ဆၣ်ဘျါက့ၤသံဝဲဒၣ် ခီဖျိပှၤကစၢ်ဖိယ့ၣ်ၡူးခရံာ်အမံၤလီၤ. အဃိဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါဒူၣ်ဖိထၢဖိသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး ဖိလံၤသ့ၣ်တဖၣ်လၢ မၤဆီၣ်ကရၢၢ်တၢ်ဖံးတၢ်မၤ ပူၤကျၢၤဒီးတၢ်ပာ်ဒ့ၣ်ပာ်ကမၣ်ကလုာ်လုာ် ဖိလံၤလၢမၤဘၣ်သ့ၣ်ပှၤဆီကတၢ်ဖံးတၢ်မၤ ဆၣ်ဖိကီၢ်ဖိကိၣ်ဆူၣ်ချ့ဒ်ဘါထုကဖၣ်တ့ၢ်တနံၤညါအံၤ ကိၣ်သ့စၢၣ်ကဆီ တဒုကိၣ်ဆူၣ်ချ့ဒီးက့ၤ ဒီးကဘၣ်ဘျီၣ်ဘၣ်ဒါဒီးဖံးဘၣ်မၤဘၣ်က့ၤတၢ် ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဆၣ်ဖိကီၢ်ဖိလၢလဲၤထီၣ်လၢသိလ့ၣ်တနီၤဘၣ်ဘၣ်ထွဲဒီး company သ့ၣ်တဖၣ် နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဒီးမၤစၢၤစ့ၢ်ကီးဒ်တနံၤညါအံၤ ဆၣ်ဖိမုၣ်ဖိခွါ လၢကစၢ်သးဘိယွၤဧၢ, ဖံးတၢ်မၤတၢ်လၢကျိကွာ်အကလုာ်ကလုာ်သ့ၣ်တဖၣ်ခဲလၢာ် ကစၢ်ဧၢ, ကမ့ၢ်တၢ်အဲၣ်ခီဖျိသးလၢကစၢ်သးဘိယွၤဧၢ ကိးဒ်နီၢ်ဂၤဒဲး ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မးလၢပအိၣ်ဒီးဖိစၢၤသ့ၣ်တဖၣ်, တၢ်ဘျုးမးပအိၣ်ဒီးပှၤမၤသကိးတၢ်သ့ၣ်တဖၣ်, ပအိၣ်ဒီးခရံာ်တၢ်အိၣ်ဖှိၣ်လၢမၤသကိးတၢ်သ့ၣ်တဖၣ် ကိးဖုဒဲး တၢ်ဘၣ်ထွဲလိာ်သး ကမ့ၢ်တၢ်မူဒီးထံမူအလီၢ်ထီၣ်ပၢၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤဒိၣ်မး လၢပအိၣ်စ့ၢ်ကီးဒီးနံၣ်ကျၢၤထူမးလၢအိၣ်ဒီးဟုသး, သရၣ်မုၣ် Jenelson လၢအိၣ်ဒီးဟုသး, ဒီးပှၤလၢအိၣ်ဒီးဟုသးသ့ၣ်တဖၣ်ခဲလၢာ် ဆၢကတီၢ်မ့ၢ်ဘၣ်ဂဲၤဆံးစၢ်ဘၣ်ဂ့ၤဂ့ၤဘၣ်အီၤ ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢပမ့ၢ်ကစၢ်အတၢ်ဆိၣ်ဂ့ၤနီၢ်နီၢ်အဃိ ကစၢ်ယွၤဟ့ၣ်ဒံးပှၤအခွဲး လၢပမၤဒံးနၢ်ဖံးတၢ်မၤတကြၢးဘၣ်, ဘၣ်ဆၣ်သးခု ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးပဝဲသ့ၣ်တဖၣ် လီၤဆီဒၣ်တၢ်အဘါထုကဖၣ်လၢဖိခွါအထူဖိ ကစၢ်ကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အဝဲဒၣ် အထူၣ်ပျၢ်လၢဆါသ့ၣ်တဖၣ်ခဲလၢာ်ခဲဆ့ မၤအဲၣ်ဖီအဖိကိၣ်စူၣ်ချ့ သရၣ်မ့ၢ်စတစ့ဖိ ကပှဲၤက့ၤဒီးတၢ်ဂံၢ်တၢ်ဘါတကးဒံးဘၣ် ဘါထုကဖၣ်စ့ၢ်ကီး ပဖိဆံးသ့ၣ်တဖၣ်လၢဘၣ်ဆူးဘၣ်ဆါသ့ၣ်တဖၣ်ခဲလၢာ် ဆှၢအီၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပအိၣ်ဒီး ပဖိမုၣ် ပဖိမုၣ်လၢကစၢ်သးဘိယွၤဧၢ, ပဘါထုကဖၣ်လၢအဂီၢ် ဖီလီၤအဲၣ်ကစၢ် အိၣ်ဝဲဒၣ်တၢ်ထီၣ်တၢ်ဆူးတၢ်ဆါတခါခါအံၤ ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်ဆိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်ဘျုးဒိၣ်မးလီၤ. တနံၤအံၤပအိၣ်လၢကစၢ်အမဲာ်ညါ ကစၢ်အဂၢၢ်အပူၤ ရ့လိာ်ဘၣ်ပသးဒီးကစၢ်ယွၤ သဘျ့လီၤဒီးကစၢ်ဧၢ, တနံၤညါအံၤ ပဝဲသ့ၣ်တဖၣ် တၢ်ထိၣ်ကဆှၣ်လီၤသးလၢကစၢ်အမဲာ်ညါအံၤ တၢ်လၢအတြီယွၤတၢ်ဆိၣ်ဂ့ၤကျဲသ့ၣ်တဖၣ်ခဲလၢာ် တြူာ်က့ၤန့ၢ်ဘၣ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်အသိး, ဒီးတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤ, ကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤဖိလူၢ်ဖိခွါသ့ၣ်တဖၣ်ကိးဂၤဒဲး ကဘၣ်ဆိၣ်လၢနၤသပှၢ်ပှၢ် တကးဒံးဘၣ် ကစၢ်သးဘိယွၤဧၢ, တၢ်တစီတဆှံလၢအတြီယွၤတၢ်ဆိၣ်ဂ့ၤကျဲ, ဒ်န့ၣ်အသိး ပဝဲသ့ၣ်တဖၣ်လၢပတၢ်မ့ၢ်တၢ်အဃိလၢတြီယွၤတၢ်ဆိၣ်ဂ့ၤကျဲသ့ၣ်တဖၣ်မ့ၢ်ဒီးတနံၤညါအံၤ ခီဖျိလၢခရံာ်အမံၤဒ်နဖူတ့ၢ်လံပှၤအသိး, ကစၢ်ဧၢ, ဒုးလၢထီၣ်ပှဲၤဒီးတၢ်ဃ့တဂ့ၤညါ တၢ်လၢပဃ့အါန့ၢ်ဒံးတၢ်လၢပဃ့ဂ့ၤန့ၢ်ဒံးတၢ်လၢပဃ့ ကစၢ်ကတဲာ်ကတီၤပာ်အဃိန့ၣ်, ကစၢ်ဧၢ, ပဝဲသ့ၣ်တဖၣ်ထဲဒၣ်လၢတၢ်စံးဘျုးက့ၤနၤဒီးဒိးအးလီၤသးလၢကစၢ်အစုပူၤ, ပမ့မ့ၢ်ဖိဂံၢ်စၢ်ဘါစၢ်ဘၣ်ဆၣ် ကစၢ်ဒုးလၢဒုးပှဲၤပှၤအံၤ စံးဘျုးက့ၤနၤဒီးဒိးအးလီၤတၢ်ခဲလၢာ်ဆူနၤ တမ့ၢ်လၢပတၢ်ဂ့ၤနီတခါဘၣ်. ခီဖျိလၢပှၤနစၢ်ဖိယ့ၣ်ၡူးခရံာ်မ့ၢ်ဒီးတၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၤ ဒ်ပျၢ်အံၤပှၤကမၤအိၣ်ဒီးပှၤအသိးတက့ၢ်. တလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်တသီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်မ့ၢ်, လၢနၤပတၢ်မၤစၢၤဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢဖိခွါစီၤတဲထူလၢချုးန့ၢ်နံၤအိၣ်ဖျဲၣ်ဆၢက့ၤဃိးဂီၤတဂီၤ, ဃုာ်ဒီးပၢ်ကဆီတဒုလၢအီၣ်ဘၣ်ဟုသးအဃိ, ကဲထီၣ်ဝဲဒၣ်ကဆီအိၣ်တမုာ်ဘၣ်အံၤ ယွၤအဒုးထူၣ်ဖျဲးထီၣ်က့ၤတၢ်ဆူးတၢ်ဆါသ့ၣ်တဖၣ်ဒီး ကိၣ်ဆူၣ်ချ့ထီၣ်က့ၤဒီးဖံးဘၣ်မၤဘၣ်တၢ်, ယွၤတၢ်ဆိၣ်ဂ့ၤကလီၤဘၣ်လၢဖိခွါၡံမိၣ်လၢတနံၤအံၤပှဲၤထီၣ် 28 နံၣ်, ဃုာ်ဒီးမိၢ်ဒီးအဝဲၢ်မုၣ်လၢအိၣ်ဒီးတၢ်ဆူးတၢ်ဆါ, ဒူၣ်ဖိထၢဖိလၢချုးန့ၢ်တၢ်စံးဘျုး ပဝဲသ့ၣ်တဖၣ်လၢတနံၤအံၤပကအိၣ်လၢတၢ်ဒုၣ်တၢ်အီၣ်အိၣ်လၢကစၢ်မဲာ်ညါလၢတၢ်ဆီၣ်လီၤသးကိးဒံနီၢ်ဂၤဒဲးအလိၤဒီးသရၣ်သမါ လၢဟ့ၣ်ခီဟ့ၣ်နီၤတၢ်ဒ်အဝဲသ့ၣ်ကတဲာ်ကတီၤသးတနံၤအံၤန့ၣ် ကတိၤတၢ်ဒီးပဝဲသ့ၣ်တဖၣ် ခီဖျိဒီးပဝဲသ့ၣ်တဖၣ် ပကလီၤတူာ်လိာ်မူထွဲ ယွၤတၢ်ဆိၣ်ဂ့ၤကလီၤဘၣ်လၢသရၣ်သမါတဂၤဘၣ်တဂၤလၢဟ့ၣ်ခီဟ့ၣ်နီၤတၢ်သရၣ်သရၣ်မုၣ်သ့ၣ်တဖၣ်ခဲလၢာ်, ပှၤမၤသကိးတၢ်ခဲလၢာ်, ဒီးယွၤတၢ်ဆိၣ်ဂ့ၤကလီၤဘၣ်လၢသူၣ်က့သးပှၢ်လၢအိၣ်လၢ Zoom meeting ပူၤတနီၤ, ဒီးဆၣ်ဖိမုၣ်ခွါလၢဘူၣ်သကိးဘါသကိးယွၤ လၢအိၣ်လၢသရိာ်စိမိပူၤ Facebook live stream YouTube လၢ Zoom meeting ပူၤကိးဒံနီၢ်ဂၤဒဲး ဃုာ်ဒီးတၢ်ဃ့သ့ၣ်ညါလၢသးတဖျၢၣ်ဃီ လၢပပာ်သကိးပသးလၢကစၢ်အမဲာ်ညါကိးဒံနီၢ်ဂၤဒဲး တၢ်ဃ့သ့ၣ်ညါအံၤ ကစၢ်ကဒုးလၢထီၣ်ပှဲၤထီၣ် အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပဃိ တၢ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဟဲဖဲ ပညုဒံးကစၢ်ယွၤပှၤမုၢ်တနံၤ Happy New Day to you all. တၢ်ဘျုး ကဲ, ပတတီၢ်ဖိပကစးလၢတၢ်မၤလိကစၢ်ကလုၢ်ကထါ. ပတအိၣ်မူဘၣ် နံၣ်လၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ ပှၤလၢကဟံးပစုလဲဒီးပှၤ မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. ပတအိၣ်မူဘၣ် နံၣ်လၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲၢ်အါဘၣ်, ပတၢ်လဲၤဆူညါ ပှၤလၢကဟံးပစုလဲဒီးပှၤ မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ, ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဒုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. တသ့ဒီးယၤ ကအိၣ်ဟးဂံၢ်ဘါစၢ်, တၢ်တသ့ဒီးနၤတအိၣ်ဘၣ်, လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢ တၢ်လဲၤဆူမဲာ်ညါ ပျဲလီၤမး, တၢ်ထံၣ်ဆူညါဟးဂီၤ, ယဂံၢ်ဘါစၢ်တုၤယလီၤမး, တၢ်မၤစၢၤလၢယၤတအိၣ်, သုးက့ဆူလီၢ်ခံကျဲတအိၣ်, ယဟံၣ်ဃီဂီၤတအိၣ်, ပှၤလၢကအိၣ်ခိးယၤတအိၣ်, ယကဘၣ်ခီဖျိဒ်လဲၣ်. သ့ၣ်နီၣ်ခီထီၣ်မူခိၣ်, ယမ့ၢ်ယဒဲးဘးဖိ, ပၢ်ကစၢ်သးဘိ သ့ၣ်နီၣ်ယမဲာ်ထံ, ယဘၣ်တၢ်မၤဟးဂီၤ. သုးက့ဆူလီၢ်ခံကျဲတအိၣ်, ယဟံၣ်ဃီဂီၤတအိၣ်, ပှၤလၢကအိၣ်ခိးယၤတအိၣ်, ယကဘၣ်ခီဖျိဒ်လဲၣ်. သ့ၣ်နီၣ်ခီထီၣ်မူခိၣ်, ယမ့ၢ်ယပှၤဟီၣ်ခိၣ်, ပၢ်ကစၢ်သးဘိ သ့ၣ်နီၣ်ယမဲာ်ထံ, ယဘၣ်တၢ်မၤဟးဂီၤ. တံၤသကိးသးဘိမ့ၢ်ယ့ၣ်ၡူး, အဝဲမၤမူက့ၤယၤ, ပမ့ၢ်ကိးထီၣ်အီၤစံးဆၢပှၤ, အဲၣ်ဟီၣ်ခိၣ်ဖိကိးဂၤ, အဲၣ်ဟီၣ်ခိၣ်ဖိကိးဂၤ, အဲၣ်ဟီၣ်ခိၣ်ဖိကိးဂၤ. ပှၤဟးဂီၤဖိအတၢ်အိၣ်မူ ဒ်မ့ၢ်အူအီၤဖံးကမူ, အူအီၤဝဲကယီကယီ, ယံာ်ထီၣ်ဒီးလၢကွံာ်ဝဲလီၤ. မုၢ်နံၤဖဲလူၤဘၣ်ယသး, တၢ်ခုတၢ်ဖျးအိၣ်တဖၣ်, ဝံၤဒီးဆၢဘဲမးလၢယဂီၢ်, ဆၢဒိးန့ၢ်ဒံးကနဲ သးစူၤဖျါယ ဘါထုကဖၣ်. ယွၤပပၢ်စီဆှံဧၢ, တၢ်ဘျုးဒိၣ်မး, ဒ်ပဃ့ထုကဖၣ်တ့ၢ်အသိးန့ၣ်ဒီး ကစၢ်ဒိကနၣ်ပတၢ်ထုကဖၣ်, ဒီးကစၢ်ဆှၢပှၤ, ကစၢ်ပၢပှၤ, တုၤလၢမုၢ်တနံၤအံၤ, ပဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤလၢလၢပှဲၤပှဲၤ, လၢပကဟဲဒီးအိၣ်ဖျါထီၣ်က့ၤလၢကစၢ်ခီၣ်ထံးမဲာ်ညါ, လၢပကလဲၤတၢ်ခါဆူညါအဂီၢ်ဒ်အမ့ၢ်တၢ်ပာ်စီဆှံထီၣ်က့ၤအသး, တၢ်ဒုးတၢ်အီၣ်အတၢ်ရဲၣ်တၢ်ကျဲၤအသိးပၢ်ဧၢ, ပကွဲမုာ်နၤ လၢနကအိၣ်ဒီးပှၤလၢတနံၤအတၢ်ရဲၣ်တၢ်ကျဲၤအဒိၣ်ကတၢၢ်ကတီၢ်နၣ်ရံၣ်အံၤ, တချုးလၢပလဲၤဒံးဆူတၢ်စံးထီၣ် တၢ်မၤလိဟံးန့ၢ်ယွၤအကလုၢ်ကထါတၢ်ရဲၣ်တၢ်ကျဲၤသ့ၣ်တဖၣ်ဒံးဘၣ်န့ၣ်ဒီး ပအိၣ်ဒီးတၢ်စံးထီၣ်ပတြၢၤကစၢ် လၢတၢ်သးဝံၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ကအိၣ်ဒီးပှၤ, ကစၢ်ကသးဝံၣ်ဃုာ်တၢ်ဒီးပှၤ, တၢ်စံးထီၣ်ပတြၢၤ ကမ့ၢ်စ့ၢ်ကီးတၢ်လၢအဘၣ်ကစၢ်အသးကသ့အီၤမၤစၢၤပှၤတက့ၢ်. လၢနဖိခွါယ့ၣ်ၡူးခရံာ်အမံၤပဃ့နၤ ပကွဲမုာ်နၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. မုၢ်နံၤမုၢ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ မုၢ်နံၤမုၢ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအံးကွၢ်ဝဲပှၤ, ခီဖျိအံးကွၢ်ဝဲပှၤ, ယသးယသးဝံၣ် စံးပတြၢၤအမံၤ, ယသးယသးဝံၣ် မၤလၤကပီၤအမံၤ, ယသးယသးဝံၣ် ပာ်ထီၣ်ထီအမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. မုၢ်နံၤမုၢ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝံၣ် စံးပတြၢၤအမံၤ, ယသးယသးဝံၣ် မၤလၤကပီၤအမံၤ, ယသးယသးဝံၣ် ပာ်ထီၣ်ထီအမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ ယသးယသးဝံၣ် စံးပတြၢၤအမံၤ, ယသးယသးဝံၣ် မၤလၤကပီၤအမံၤ, ယသးယသးဝံၣ် ပာ်ထီၣ်ထီအမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. မၤသီ အမၤလီၤတစဲး, မုၢ်နံၤမုၢ်သီ တၢ် ဆၢကတီၢ်လၢပ ပန့ၢ်မုာ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ ပန့ၢ်မုာ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယဲၢ်အသးဝံၤ စံးပတြၢၤအမံၤ, ယသးယဲၢ်အသးဝံၤ ဘၣ်ထီၣ်ထီအမံၤစီဆှံ, ယသးယဲၢ်အသးဝံၤ ကဘီအမံၤ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ. ပန့ၢ်မုာ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယဲၢ်အသးဝံၤ စံးပတြၢၤအမံၤ, ယသးယဲၢ်အသးဝံၤ မၤလၤကပီၤအမံၤ, ယသးယဲၢ်အသးဝံၤ ဘၣ်ထီၣ်ထီအမံၤစီဆှံ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ. ယသးယဲၢ်အသးဝံၤ စံးပတြၢၤအမံၤ, ယသးယဲၢ်အသးဝံၤ မၤလၤကပီၤအမံၤ, ယသးယဲၢ်အသးဝံၤ ဘၣ်ထီၣ်ထီအမံၤစီဆှံ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ. ဟဲဘၣ်ဒီးတစဲးဖိယၤ, တဲပကမၤဒီးတရူးခံဝီဖိနီၤ. ပန့ၢ်မုာ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢထိၣ်မ့ၢ်ဘၣ်သးအဲၣ်လၢထိၣ်, သးအံၤထဲနၤမ့ၢ်န့ၣ် ပကသးအံၤထဲနၤ မံၤမသီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ မံၤမသီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝံၤ စံးပတြၢၤအမံၤ, ယသးယသးဝံၤ လၢကပီၤအမံၤ, ယသးယသးဝံၤ ဘၣ်တီတီအမံၤစီဆှံ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ မံၤမသီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝံၤ စံးပတြၢၤအမံၤ, ယသးယသးဝံၤ မၤလၤကပီၤအမံၤ, ယသးယသးဝံၤ ဘၣ်တီတီအမံၤစီဆှံ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ ယသးယသးဝံၤ စံးပတြၢၤအမံၤ, ယသးယသးဝံၤ မၤလၤကပီၤအမံၤ, ယသးယသးဝံၤ ဘၣ်တီတီအမံၤစီဆှံ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ, မ့ၢ်ယွၤလၢ ကြၢးဒီးတၢ်စံးထီၣ်ပတြၢၤ. ယွၤပကစၢ်ဧၢ, တၢ်ဘျုးဒိၣ်မးလၢနအိၣ်ဒီးပှၤ လၢတၢ်စံးထီၣ်ပတြၢၤနၤ ဒီးတကတီၢ်ညါအဃိ တၢ်ဘျုးဒိၣ်မးန့ၣ်လီၤ. ပၢၤပှၤ ဆိၣ်ဂ့ၤပှၤ, ဒုးနၢ်ပၢၢ်အါထီၣ်ပှၤလၢနတၢ်ဘၣ်သး, ဒုးပိာ်ပှၤလၢနကျဲဒ်သိးပကမ့ၢ်ဖိလၢ မူဒီးမၤလၤကပီၤနၤ, ဆူၣ်ထီၣ်ချ့ထီၣ်လၢတၢ်စူၢ်တၢ်နာ် ဒီးပကမ့ၢ်ဖိသ့ၣ်တဖၣ် လၢကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤလၢပဃၢၤသ့ၣ်တဖၣ်အဂီၢ် နဲၣ်လိပှၤလၢတၢ်ဘၣ်နသးအသိးစ့ၢ်ကီးတက့ၢ်. ပနၣ်ရံၣ်ဆၢကတီၢ်လၢအိၣ်လီၤတဲာ်လၢတၢ်မၤလိတကတီၢ်ဘၣ်တကတီၢ်စ့ၢ်ကီး ပအးလီၤလၢနစုပူၤလီၤ. ပၢၤပှၤတက့ၢ်. လၢနဖိခွါယ့ၣ်ၡူးခရံာ်မံၤဃ့နၤ ပစံးဘျုးက့ၤနၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်စၣ်စံ လၢမုၢ်တဂီၤညါအံၤ တီခိၣ်ရိၣ်မဲပှၤလၢတၢ်သူၣ်ဝံၣ်သးဆၢအဃိန့ၣ်လီၤ. အခဲအံၤန့ၣ် ပ ပကလဲၤသကိးလၢပတၢ်မၤလိ ကစၢ်သးဘိယွၤအကလုၢ်ကထါန့ၣ်လီၤ. ဒီးပှၤလၢ ကတီခိၣ်ရိၣ်မဲပှၤ ဒီးမၤလိဟံၣ်ပှၤန့ၣ် မ့ၢ်ဝဲဒၣ် ပဒုသရၣ် Diamond လီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလီၤ. နံၤလၢအဂ့ၤကိးဂၤဒဲး, ဒ်န့ၣ်အသိး ယွၤပှၤဂီၢ်မုၢ်လၢတၢ်လီၢ်ဒီးတၢ်ဆၢကတီၢ်တဒ်သိးသ့ၣ်တဖၣ်စ့ၢ်ကီး ဆၢဂ့ၤဆၢဝါသု ကမ့ၢ်စ့ၢ်ကီးဝဲဒၣ် နံၤဟါဒီးနၤလၢအဂ့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူးကတီၢ်န့ၣ်တက့ၢ်. တနံၤညါအံၤ ပသးခုဒိၣ်မး လၢမိၢ်ခရံာ်တၢ်အိၣ်ဖှိၣ် အိၣ်ဒီးတၢ်ဒုၣ်တၢ်အီၣ် ဒီးတၢ်ကွၢ်ထီၣ်တၢ်ဆူကစၢ်ယွၤအအိၣ် မ့ၢ်တၢ်တခါလၢပပာ်ဖျါထီၣ်ပသးလၢ မ့တမ့ၢ်လၢကစၢ်ယွၤန့ၣ် ပမၤတၢ်မနုၤမးတသ့ဘၣ်. အဃိဒီးပနာ်စ့ၢ်ကီးလၢကစၢ်ယွၤသးခု လၢတၢ်ဂ့ၢ်ဝဲအံၤအဖီခိၣ်န့ၣ်လီၤ. ဘၣ်ဆၣ်တဘျီတဘျီန့ၣ် ပနၢ်ဟူစ့ၢ်ကီး ကစၢ်ဖိလံၤသ့ၣ်တဖၣ် ကအုကစွါဝဲဒၣ်လၢ ဒီးပဒုးမၤတၢ်အီၣ် ဒီးပဃ့ဘါထုကဖၣ်တၢ်ကစီဒီ ဘၣ်မနုၤအဃိပတၢ်ကီတၢ်ခဲသ့ၣ်တဖၣ်တဘၣ်လီၢ်ဘၣ်စး, ဘၣ်မနုၤအဃိတၢ်ကီတၢ်ခဲသ့ၣ်တဖၣ်ဘၣ်ဝးအါထီၣ် တၢ်ဒ်သ့ၣ်တဖၣ်စ့ၢ်ကီး ပနၢ်ဟူမ့ၢ်နီၤ. အဃိဒီးမ်ကပသးခု ခီဖျိလၢပသရၣ်မုၣ်စ့ဒိၣ်တဲဝဲဒၣ် ဘၣ်ဃးဒီး တၢ်ဒုၣ်တၢ်အီၣ် ဘါထုကဖၣ် လၢအမၤန့ၢ်အစၢသ့ၣ်တဖၣ် အဃိ မ့ၢ်တၢ်တခါလၢပကဘၣ်က့ၤသံကွၢ်လီၤက့ၤပသးလၢ ပဟဲလၢတၢ်ဒုၣ်တၢ်အီၣ် တၢ်ဘါထုကဖၣ်တၢ်အဆၢကတီၢ်အပူၤန့ၣ် မ့ၢ်အီၤဒ်နံၤဧါ, မ့ၢ်အီၤဒ်သိး မ်ကတၢ်ကစီၣ်လၢပနၢ်ဟူဧါ, တၢ်သ့ၣ်တဖၣ်အံၤအလီၢ်လၢပကဘၣ်ဆိကမိၣ်က့ၤနီၤ. အဃိဒီးကတီၢ်နၣ်ရံၣ်န့ၣ် ပအဲၣ်ဒိးအိၣ်သကိးလီၤပသးတၢ်ဂ့ၢ်ဖိလၢအမ့ၢ်ဝဲဒၣ် နီၢ်သးအတၢ်အီၣ်, နီၢ်သးအတၢ်အီၣ်န့ၣ် ပတဲလၢနီၢ်သးအတၢ်အီၣ်န့ၣ် ယအဲၣ်ဒိးတဲလၢ ပယီၤကျိာ်တဲဒၣ်လၢ ဝိညာဉ်အစာ တမ့ၢ်လၢ စိတ်ဓာတ်ခိုင်မာဖို့ စိတ်ဓာတ်ရေးရာအစာ ဘၣ်နီၤ. အဝဲအံၤ တၢ်လၢ ဝိညာဉ်အစာ န့ၣ် ပှၤတစူၢ်က့ၤနာ်က့ၤတၢ်သ့ၣ်တဖၣ်တနၢ်ပၢၢ်ဝဲဘၣ်. မ့ၢ်တၢ်တခါလၢပှၤနၢ်ပၢၢ်တၢ်ထဲ ပှၤခရံာ်ဖိလီၤ. ဘၣ်ဃးဒီးတၢ်ဒုၣ်တၢ်အီၣ်န့ၣ် ပှၤလၢအတမ့ၢ်ခရံာ်ဖိသ့ၣ်တဖၣ်နာ်က့ အဝဲသ့ၣ်အတၢ်အိၣ်, ဘၣ်ဆၣ်လၢအဝဲသ့ၣ်အတၢ်ဒုၣ်တၢ်အီၣ်အပူၤန့ၣ် တအီၣ်ဝဲဒၣ် နီၢ်သးအတၢ်အီၣ်ဘၣ်. အဃိဒီးအိၣ်ဒၣ်မၤစှၤလီၤဝဲဒၣ်နီၢ်ခိသဲးသဲး, အဃိဒီးပထံၣ်ဘၣ်လၢ ကဲထီၣ်ဝဲဒၣ်တၢ်ဆူးတၢ်ဆါသ့ၣ်တဖၣ်သ့. ဘၣ်ဆၣ်တနံၤညါအံၤ ပဝဲသ့ၣ်လၢအမ့ၢ်ကစၢ်အဖိသ့ၣ်တဖၣ်န့ၣ် တၢ်ဒုၣ်တၢ်အီၣ်, တၢ်ဒုၣ်နီၢ်ခိအတၢ်အီၣ်အခီပညီန့ၣ် မ့ၢ်ဝဲဒၣ်တၢ်အီၣ်က့ၤနီၢ်သးအတၢ်အီၣ်, အခီပညီတၢ်မၤပှဲၤက့ၤပနီၢ်သးအဂံၢ်အဘါ, အခီပညီတၢ်ပျဲသးစီဆှံ မၤပှဲၤပနီၢ်သးအဂံၢ်အဘါ, အဝဲအံၤမ့ၢ်တၢ်တခါလၢအဆိကတၢၢ်ပကဘၣ်နၢ်ပၢၢ်နီၤ. ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 17 အဆၢဖိ 11 န့ၣ် ပထံၣ်ဘၣ် စီၤစီလူးဒီးပှၤအံၣ်စရ့လးဖိသ့ၣ်တဖၣ် နၢ်ဟူဝဲဒၣ် စီၤကၤလယါတၢ်ဟဲဒီးစံးအီၤလၢ ပှၤလၢသုကျါဟဲထီၣ်တဂၤ ကဒုးတၢ်ဒီးယၤ, ဒီးမ့ၢ်မၤနၢၤယၤန့ၣ် ပဝဲသ့ၣ်ပှၤဖလံးစတံး ပကကဲပှၤအံၣ်စရ့လးဖိအကုၢ်, ဒီးယမ့ၢ်မၤနၢၤသုန့ၣ် သုဝဲသ့ၣ်ပှၤအံၣ်စရ့လးဖိသ့ၣ်တဖၣ်ဘၣ်ကဲ ပှၤဖလံးစတံးဖိအကုၢ်. နၢ်ဟူဝဲဒၣ် တၢ်တၤတၢ်ဒီးအီၤ တနံၤခံဘျီ တနံၤခံဘျီဝဲန့ၣ်န့ၣ် ပထံၣ်ဘၣ်လၢပျံၤတၢ်, ပျံၤတၢ်. အဃိန့ၣ် ပဃုက့ၤအဆၢလၢဘၣ်မနုၤစီၤစီလူး ဒီးပှၤအံၣ်စရ့လးဖိသ့ၣ်တဖၣ်ပျံၤတၢ်လဲၣ်. အဝဲနာ်က့မ့ၢ်ဝဲဒၣ်စီၤပၤတဂၤလီၤ. အဝဲနာ်က့မ့ၢ်ဝဲဒၣ်အိၣ်ဒီးသုးမုၢ်သုးဘိ, ဒီးပှၤလၢအဒုးတၢ်စဲးနီၣ်သ့ၣ်တဖၣ်အိၣ်ဒီးအဝးတရံးလီၤန့ၣ် ဘၣ်မနုၤအဃိဘၣ်ပျံၤတၢ်လဲၣ်န့ၣ် ပထံၣ်က့ၤဒၣ်အဆၢလၢ ယွၤတမၤပှဲၤလီၤလၢသးစီဆှံလၢၤ, ပထံၣ်က့ၤတၢ်အဆၢလၢ ယွၤထုးထီၣ်ကွံာ် သးစီဆှံလၢအပူၤအဃိဒီးပျံၤတၢ်, ဒီးပျံၤတၢ်ဒိၣ်မး, ပျံၤတၢ်ဒိၣ်မး. ဘၣ်ဆၣ်သနာ်က့ဒီးပထံၣ်ဘၣ် ကစၢ်ယွၤဆှၢလီၤန့ၢ်အီၤ စီၤဒၤဝံးဘၣ်ဆၢဘၣ်ကတီၢ်လီၤ. စီၤဒၤဝံးအီၤမ့ၢ်အီၤတၢ်မနုၤအိၣ်လီၤဆီလၢအပူၤအဃိလဲၣ်, မ့ၢ်ဒၣ်ယွၤအသး, မၤပှဲၤသးလၢယွၤအသးအဃိ. အဃိဒီးတနံၤညါအံၤပဝဲသ့ၣ်စ့ၢ်ကီး လၢခိၣ်ဃၢၤပနၢ်ဟူဝဲဒၣ်တၢ်တၤတၢ်ဒီးပှၤသ့ၣ်တဖၣ်, ပှၤကဖီၣ်တၢ်, ပှၤကမၤပှၤဒ်လဲၣ်ဒ်လဲၣ်, တၢ်သ့ၣ်တဖၣ်န့ၣ် ပမ့ၢ်ပျံၤန့ၣ် ပဘၣ်သ့ၣ်ညါလီၤပသးလၢပမ့ၢ်ပှၤလၢသးစီဆှံတမၤတၢ်လၢပပူၤဒံးဘၣ်. တၢ်သ့ၣ်တဖၣ်အံၤ တမ့ၢ်တၢ်လၢပှၤခရံာ်ဖိကဘၣ်ပျံၤဘၣ် တၢ်လၢယအဲၣ်ဒိးတဲ, တလီၤပျံၤလၢပှၤခရံာ်ဖိအဂီၢ်နီတစဲးဘၣ်. ကစၢ်ယွၤကဆှၢလီၤန့ၢ်ပှၤစီၤဒၤဝံးလၢအပှဲၤဒီးသးစီဆှံဘၣ်ဆၢဘၣ်ကတီၢ်အသိးန့ၣ် တနံၤညါအံၤ ကစၢ်ယွၤဆှၢဆိဘၣ်စၢၤန့ၢ်ပှၤသးစီဆှံလၢပပူၤဝံၤလံ. လိၣ်ဒ်ပပျံၤတၢ်သ့ၣ်တဖၣ်အံၤဧါ, လိၣ်ဒ်ပဟးဆိကမိၣ်တၢ်သ့ၣ်တဖၣ်အံၤလၢအနုာ်တဘၣ်, လၢအတဂ့ၤတဘၣ်, တလိၣ်ဘၣ်, တလိၣ်ဘၣ်နီၤ. အဃိဒီးကစၢ်ယွၤန့ၣ်သိၣ်လိပှၤလၢတၢ်ကိးမံၤဒဲးအပူၤန့ၣ် စံးဘျုးယွၤ. ဘၣ်မနုၤအဃိကစၢ်ယွၤသိၣ်လိပှၤဒ်အံၤလဲၣ်န့ၣ် ကစၢ်ယွၤတဲဝဲဒၣ်ဖဲ တၢ်မၤကွၢ်အဆၢကတီၢ်န့ၣ်, ဖဲတၢ်မၤကွၢ်အဆၢကတီၢ်န့ၣ် ယကဟ့ၣ်နၤတၢ်မၤနၢၤ, ယကမၤစၢၤနၤ ဘၣ်ဆၢဘၣ်ကတီၢ်. အဃိဒီးတဲပှၤ, ဆိကမိၣ်ကွၢ်, ဆိကမိၣ်ကွၢ်လီၤတံၢ်လီၤဆဲး, စီၤစီလူးဒီးပှၤအံၣ်စရ့လးဖိမ့ၢ်သ့ၣ်ညါဝဲဒၣ် အသီ 40 မ့ၢ်ပှဲၤဒီးန့ၣ် ကစၢ်ယွၤကဆှၢလီၤန့ၢ်အီၤစီၤဒၤဝံးလၢကမၤနၢၤတၢ်န့ၣ်, တၢ်ကမၤအသးဒီးအီၤဒ်လဲၣ်. လိၣ်ပျံၤတၢ်, လိၣ်ကအုကစွါ, တမ့ၢ်, ကစံးဘျုးယွၤတမ့ၢ်, စံးဘျုးယွၤကကဲတမ့ၢ်. အဃိဒီးနၤဒီးယၤစ့ၢ်ကီး တနံၤညါအံၤ ယွၤအသးန့ၣ် ကစၢ်ယွၤဆှၢဃာ်ပှၤ လၢကစၢ်ယ့ၣ်ၡူးခရံာ်က့ၤထီၣ်လၢပၢ်စုထွဲန့ၣ် ဆှၢဃာ်န့ၢ်ပှၤဝံၤလံနီၤ. ထဲတမံၤ မ့ၢ်ပတူၢ်လိာ်ကစီဒီဧါ, မ့ၢ်ပပျဲအဝဲမၤတၢ်ကစီဒီဧါ ဒ်ပတဲတဘၣ်မးနီၤ. ယွၤအသးဝဲန့ၣ်မ့ၢ်မၤတၢ်လၢပပူၤန့ၣ် တနံၤညါအံၤ တလိၣ်ပပျံၤတၢ်သ့ၣ်တဖၣ်န့ၣ်ဘၣ်. တၢ်ကီတၢ်ခဲလၢအဘၣ်ပှၤန့ၣ် အိၣ်ဒၣ်ထဲတမံၤလၢ ပစံးဘျုးယွၤ, ပစံးဘျုးကဲမးကဲ, ကဲပသ့, ကဲပသ့, ကဲပသ့. မ့ၢ်ဘၣ်တဲတီတီပှၤခရံာ်ဖိန့ၣ် ဆၢဒၣ်ဟီလၢတၢ်အၢတၢ်သီကဘၣ်အီၤ, တၢ်တဂ့ၤတဝါကဘၣ်အီၤဒၣ်ဟီ. မ်ပတဲဒ်တမ့ၢ်လၢပှၤတူၢ်လိာ်ကသ့ဘၣ်မးနီၤ. ဘၣ်ဆၣ်ဝဲပဆၢဒ်န့ၣ် ဘၣ်မနုၤန့ၣ် တၢ်ကိၢ်တၢ်ဂီၤဟဲဘၣ်ပှၤတခါဝံၤအလီၢ်ခံန့ၣ် ပထံၣ်ဘၣ်ကစၢ်ယွၤမ့ၢ်တၢ်လီၤလးအကစၢ်, ကစၢ်ယွၤမ့ၢ်မၤတၢ်သ့အကစၢ်, မုာ်ဘၣ်ပှၤ, အယသးဝဲန့ၣ်န့ၣ် ပတဲဘၣ်ပှၤညီနာ်က့ဒီး ပှၤလၢသးစီဆှံတမၤတၢ်ဒီးအီၤဒီး တနၢ်ပၢၢ်ဘၣ်မးနီၤ. အဃိဒီးတဂီၤညါအံၤ တၢ်လၢတၢ်ဒုးနီၢ်ခိအတၢ်အီၣ်န့ၣ် မ့ၢ်ဝဲဒၣ်တၢ်မၤပှဲၤက့ၤပသးလၢနီၢ်သးအတၢ်အီၣ်. အခီပညီ မ့တမ့ၢ်လၢ ပှၤခရံာ်ဖိတဂၤန့ၣ် အသးအဂံၢ်အဘါလၢပှဲၤန့ၣ် လဲၤလၢညါအိၣ်လၢညါလၢ တၢ်သးခုကစီၣ်အဂီၢ် တသ့ဘၣ်, တသ့ဘၣ်, တသ့လံတက့ၢ်ဘၣ်. ပှၤတနီၤနီၤ ဒုးဝဲဒၣ်နီၢ်ခိအတၢ်အီၣ်ဒီး တမၤပှဲၤစ့ၢ်ကီးအသးလၢနီၢ်သးအတၢ်အီၣ်အဃိန့ၣ် ပထံၣ်ဘၣ်လၢမၤန့ၢ်ဝဲဒၣ်တၢ်အဆၢလၢကအုကစွါဝဲမးနီၤ. လၢပဒုးမၤတၢ်အီၣ်ဒီး ပတမၤန့ၢ်မၤတၢ်နီတမံၤလဲၣ်. ပဒုးတၢ်အီၣ်အဃိဒီး ပမၤန့ၢ်ဒၣ်အီၤတၢ်ဆူးတၢ်ဆါ, မ့ၢ် နဒုးနီၢ်ခိအတၢ်အီၣ်ဒီး နမ့ၢ်တမၤပှဲၤနနီၢ်သးလၢ နီၢ်သးအတၢ်အီၣ်န့ၣ် အဝဲန့ၣ်ဘၣ်, တၢ်မနုၤမးနတမၤန့ၢ်ဘၣ်. နကမၤန့ၢ်တၢ်အီၣ်တၢ်ဆူးတၢ်ဆါတၢ်အီၣ်, ကဲထီၣ်နဟဲမၤလၢာ်တၢ်ဆၢကတီၢ်လၢ နကမၤန့ၢ်တၢ်ဆူးတၢ်ဆါအဂီၢ်. အဃိဒီးတနံၤညါအံၤ ယွၤပှၤဂီၢ်မုၢ်လၢအအိၣ်သကိးဒီးပှၤလၢဆၢကတီၢ်နၣ်ရံၣ်ခဲအံၤလၢတၢ်လီၢ်ဖဲအံၤမ့ၢ်ဂ့ၤ တၢ်လီၢ်ကိးပူၤဒဲးမ့ၢ်ဂ့ၤ, တနံၤညါအံၤမ့ၢ်ဝဲဒၣ်မုၢ်နံၤတနံၤလၢ ပကမၤပှဲၤက့ၤပသးအဂံၢ်အဘါ လၢယွၤအသးစီဆှံ, မ့တမ့ၢ်ဒ်ပက့ၤလီၤဟးခီလီၤ အဆင်တပြေဘၣ်, အဆင်တပြေဘၣ်. တၢ်ကွၢ်ဆၢၣ်မဲာ်ကဘၣ်ဝးဒ်လဲၣ်န့ၣ် ပကပျံၤဒၣ်အံၤဒီးပှၤအံၤတဃၣ်ဖိလီၤ. အဃိဒီးအဝဲအံၤန့ၣ်မ့ၢ်တၢ်တခါလၢတၢ်ကါဒိၣ်ဒိၣ်မး ခီဖျိလၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ပထံၣ်ဘၣ်ဝဲဒၣ်လၢ အတၢ်အီၣ်အိၣ်ဝဲဒၣ်ခံမံၤအဃိဒီး ပဝဲသ့ၣ်လၢအမ့ၢ်ဝဲဒၣ်ခရံာ်ဖိသ့ၣ်တဖၣ်စ့ၢ်ကီး ပနၢ်ပၢၢ်သ့လၢပတၢ်အီၣ်အိၣ်ဝဲခံမံၤမ့ၢ်နီၤ. ပမ့ၢ်ကွၢ်လၢယိၤဟၣ်အဆၢဒိၣ် 4 အဆၢဖိ 31, ယိၤဟၣ်အဆၢဒိၣ် 4 အဆၢဖိ 31 န့ၣ် တဲဝဲဒၣ် ဖဲန့ၣ် အဖၢမုၢ်ဒီး အပျဲၢ်အဘီၣ်ဃ့ကညးအီၤဒီးစံးဝဲဒၣ်, ရၤဘံဧၢ, အီၣ်တၢ်တက့ၢ်. အဝဲအံၤနီၢ်ခိဝဲတၢ်အီၣ်လၢ ကစၢ်ယ့ၣ်ၡူးခရံာ်အဂီၢ်, မ့ၢ်အီၣ်ဝဲဒၣ်ဝဲအံၤန့ၣ် ကအိၣ်ဆူၣ်အိၣ်ချ့လၢနီၢ်ခိ, ကလဲၤကဲက့ၤကဲ, ကပှဲၤဒီးဂံၢ်ဘါလၢနီၢ်ခိ. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်စံးဆၢက့ၤအီၤတၢ်ကတိၤတဘီဖဲ ယိၤဟၣ်အဆၢဒိၣ် 4 အဆၢဖိ 34, ယိၤဟၣ်အဆၢဒိၣ် 4 အဆၢဖိ 34 န့ၣ်, ယ့ၣ်ၡူးစံးဘၣ်အီၤ, ယတၢ်အီၣ် မ့ၢ်လၢယကမၤတၢ်ဖဲပှၤလၢအမၢလီၤယၤတဂၤန့ၣ်အသး, ဒီးမၤအတၢ်မၤတုၤအဝံၤဝဲန့ၣ်လီၤ. အဝဲအံၤမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်သးအတၢ်အီၣ်. အဃိန့ၣ် ကစၢ်ခရံာ်စ့ၢ်ကီးအိၣ်ဝဲဒၣ်ဒီး နီၢ်ခိအတၢ်အီၣ် နီၢ်သးအတၢ်အီၣ်အသိးန့ၣ်, တနံၤညါအံၤ ပဝဲသ့ၣ်စ့ၢ်ကီး ပအိၣ်ဒီးနီၢ်ခိတၢ်အီၣ် နီၢ်သးတၢ်အီၣ်. နီၢ်သးအတၢ်အီၣ်န့ၣ်မ့ၢ်ဒၣ်လၢတၢ်သးခုကစီၣ် တၢ်ဖံးတၢ်မၤ. ကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဒၣ်တၢ်ဂ့ၢ်ခံမံၤလၢ ယကမၤတၢ်ဖဲဒၣ်ပှၤလၢအမၢလီၤယၤဘၣ်အသး, ဒီးခံမံၤတမံၤန့ၣ် ယကမၤတုၤလၢအဝံၤ. အဃိဒီး တၢ်ခံမံၤအံၤ ကစၢ်ယ့ၣ်ၡူးခရံာ်မၤဝဲကန့ၢ်အဂီၢ်န့ၣ် ဘၣ်မၤပှဲၤဆိသးလၢနီၢ်သးအဂံၢ်အဘါ, ကမၤပှဲၤဆိသးလၢနီၢ်သးအဂံၢ်အဘါအဂီၢ်န့ၣ် ပထံၣ်ဘၣ်လၢအဝဲ ဒုၣ်တၢ်အီၣ်အသီ 40. အဃိဒီးတနံၤညါအံၤ ပဝဲသ့ၣ်တၢ်ဒုၣ်တၢ်အီၣ်မ့ၢ်တၢ်အကါဒိၣ်ဒိၣ်မး, တၢ်ဒုၣ်တၢ်အီၣ် တၢ်အကါဒိၣ်ဒိၣ်မးလၢပဂီၢ်, ပှၤလၢအသ့ၣ်ညါသ့ၣ်တဖၣ်ဒီးပထံၣ်ဘၣ်လၢ ဟ့ၣ်ဆၢဟ့ၣ်ကတီၤလီၤ. ပှၤလၢအဆိကမိၣ်ဒၣ်ဝဲလၢတၢ်အံၤတမ့ၢ်တၢ်အလိၣ်ဘၣ်သ့ၣ်တဖၣ်အဂီၢ်ဒုဒီး တမ့ၢ်လၢဟ့ၣ်ဆၢဟ့ၣ်ကတီၤဝဲကကဲဘၣ်မ့ၢ်နီၤ. အအံၤတခါဒု အိၣ်ဒၣ်လၢတဂၤဒီးတဂၤ ပတၢ်ဆၢတဲာ်အဖီခိၣ်လီၤ. ဘၣ်ဆၣ်တၢ်လၢပကဘၣ်သ့ၣ်ညါန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ကမၤဝဲဒၣ်တၢ်ဒ်အပၢ်မၢလီၤအီၤအသး, အခီပညီကဘၣ်ဟဲတူၢ်တၢ်တုၤလၢဟ့ၣ်လီၤအသးသမူ, ဒီးကမၤဝဲဒၣ်တၢ်မၤဝဲန့ၣ်တုၤလၢအဝံၤအဂီၢ်န့ၣ်, မ့တမ့ၢ်လၢဒုၣ်တၢ်အီၣ်ဒီးမၤပှဲၤသးလၢ သးသးအဂံၢ်အဘါ, မၤဝဲတန့ၢ်ဘၣ်သ့ၣ်ညါဝဲ. အဃိဒီးနၤဒီးယၤလၢကစၢ်ယွၤဃုထၢပှၤအနံၣ်န့ၣ် ပမ့ၢ်ပှၤသ့ၣ်တဖၣ်လၢ ဘၣ်မၤတၢ်သးခုကစီၣ်အဂီၢ်လီၤ. ကစၢ်ယွၤဃုထၢပှၤ လၢတၢ်သးခုကစီၣ်အဃိဒီး တၢ်သးခုကစီၣ်အတၢ်မၤသ့ၣ်တဖၣ်လၢပကမၤအီၤ, ဒီးပကမၤအီၤတုၤလၢအကတၢၢ်အဂီၢ်န့ၣ်, သးအဂံၢ်အဘါမ့ၢ်တအိၣ်ပမၤတန့ၢ်ဘၣ်. တန့ၢ်ဘၣ်. လၢနီၢ်ခိအဂံၢ်ဘါပမၤတသ့ဘၣ်ဒီးဝဲအံၤနီၤ. အဃိဒီးတနံၤညါအံၤ သးအဂံၢ်အဘါ, နီၢ်သးအဂံၢ်အဘါန့ၣ်မ့ၢ်တၢ်လၢအလိၣ်ဝဲနီၤ. အဃိဒီးတနံၤညါအံၤ တၢ်လၢပကဘၣ်ဆိကမိၣ်န့ၣ်, နီၢ်သးအတၢ်အီၣ်န့ၣ်မ့ၢ်ဝဲဒၣ်တၢ်အီၣ်လၢအဒုးဆူၣ်ထီၣ်ပဂံၢ်ပဘါလၢ တၢ်သးခုကစီၣ်အတၢ်မၤ. ဒီးအါတက့ၢ်ပတဲဝဲဒၣ် နီၢ်သးအတၢ်အီၣ် နီၢ်သးအတၢ်အီၣ်, ဘၣ်ဆၣ်ပှၤတနီၤနီၤတသ့ၣ်ညါဝဲဒၣ် နီၢ်သးအတၢ်အီၣ်န့ၣ် မ့ၢ်တၢ်မနုၤလဲၣ်န့ၣ် တီဝဲတဘၣ်. အဃိဒီးတနံၤညါအံၤ ကစၢ်ယွၤတဲဝဲဒၣ် နီၢ်သးအတၢ်အီၣ်န့ၣ်မ့ၢ်ဝဲဒၣ် တၢ်အီၣ်လၢအဒုးဆူၣ်ထီၣ်ပသးအဂံၢ်အဘါလၢ ပကမၤတၢ်သးခုကစီၣ်တုၤလၢအဝံၤအဂီၢ်. အဃိဒီးနဆိကမိၣ်ကွၢ်မး နီၢ်သးအဂံၢ်အဘါမ့ၢ်တအိၣ်န့ၣ် ပမၤဘါကဝံၤဧါ. ဒ်သိးမူဝဲပသရၣ်မုၣ်စ့ဒိၣ်တဲဝဲ တနီၤနီၤပာ်တ့ၢ်ကွံာ်ဝဲဒၣ် တၢ်သးခုကစီၣ်အတၢ်မၤတဖုတဝၢ်ဒီး သးဒုးချၢက့ၤအသး ဒီးကအိၣ်စ့ၢ်ကီးလီၤ. ဘၣ်တဘၣ်လၢ တၢ်အသးအဂံၢ်ဘါမ့ၢ်တပှဲၤဒီး မၤဝဲတန့ၢ်. အဃိဒီး တဂီၤညါအံၤတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် နီၢ်သးအတၢ်အီၣ်န့ၣ်, နီၢ်သးအတၢ်အီၣ်န့ၣ်မ့ၢ်တၢ်မနုၤလဲၣ်န့ၣ်, နီၢ်သးအတၢ်အီၣ်န့ၣ်မ့ၢ်ဝဲဒၣ် တၢ်အီၣ်လၢအဒုးဆူၣ်ထီၣ် သးအဂံၢ်အဘါ လၢတၢ်သးခုကစီၣ်အတၢ်မၤ ပကမၤအီၤတုၤလၢအဝံၤအဂီၢ်. အခီပညီ ကစၢ်ယွၤအဲၣ်ဒိးတဲဝဲဒၣ် ပကူၣ်ဘၣ်ကူၣ်သ့ဒ်ဂ့ၤမ့ၢ်နီၤ, ဘၣ်ဆၣ်တၢ်ခွဲးတၢ်ယာ်မ့ၢ်တအိၣ်ဒီးပှၤလၢ ပမ့ၢ်တကဲထီၣ်ပှၤကူၣ်ဘၣ်ကူၣ်သ့နာ်က့ တဘၣ်သးဟးဂီၤတဂ့ၤ. ထဲတမံၤ မၤပှဲၤနသးအဂံၢ်အဘါလၢ အန့ၣ် ကစၢ်ယွၤအသးစီဆှံ နမၤတုၤလၢအကတၢၢ်သ့လီၤ. သ့လီၤ. တဘျီတဘျီ ပအါကငဲၢ်လီၤပသးလၢ ပတမၤလိဘၣ်တၢ်အံၤဒီးပှၤကညီဒိၣ်ဒိၣ်ထီထီနီၤ ခီဖျိလၢ တၢ်ဂ့ၢ်အါမံၤမ့ၢ်နီၤ ပအိၣ်ဘၣ်ဒူသဝီတၢ်အုၣ်အသးမ့ၢ်ဂ့ၤ, မိၢ်ပၢ် တၢ်အံးကွၢ်ပၢဆှၢတဘၣ်လီၢ်ဘၣ်စး တၢ်တလၢတပှဲၤဒီးပှၤသ့ၣ်တဖၣ်မ့ၢ် တၢ်အိၣ်ဝဲဒၣ်အါမံၤမ့ၢ်နီၤ တလိၣ်ဘၣ်, တလိၣ်နသးဟးဂီၤဘၣ်, တလိၣ်နသးဟးဂီၤဘၣ်နီၤ. နမ့ၢ်အဲၣ်ဒိးမၤနသးခူကစီၣ်တုၤလၢအကတၢၢ်, နမၤအီၤကဲတုၤလၢအဝံၤန့ၣ် လိၣ်ဒၣ်လၢ နသးအဂံၢ်ဘါ နကဘၣ်မၤပှဲၤအီၤထီဘိလီၤ. အဝဲအံၤလီၤ. အဝဲအံၤမ့ၢ်တၢ်အကါဒိၣ်လီၤနီၤ. ဘၣ်ဆၣ်ဒီးနကူၣ်ဘၣ်ကူၣ်သ့အီၤဒ်ဒီးဂ့ၤန့ၣ် နကူၣ်ဘၣ်ကူၣ်သ့ဒီး ကစၢ်ယွၤကသူနၤလၢပှၤကူၣ်ဘၣ်ကူၣ်သ့အလီၢ်န့ၣ်နီၤ. ပတၢ်ကူၣ်ဘၣ်ကူၣ်သ့ဒိၣ်အံၤဒီးပဝဲသ့ၣ်ဒီး ကစၢ်ယွၤသူမ့ၢ်ပှၤလၢအယဲၢ်သမါဖဲသမါအကျါဒီး ပလဲၤလီၤမ့ၢ်ဒ်နံၤလီၤမ့ၢ်န့ၣ်, ဒီးပတဲဘၣ်အဝဲသ့ၣ်လၢ နအဲၣ်ဒိးအိၣ်ဒၣ် ယကပှ့ၤဒုးအိၣ်နၤ ဘၣ်ဆၣ်အခဲအံၤကနၣ် ယကတဲနၤတၢ် ဒီးကနၣ်ဝဲဝံၤဒီး ပတဲအီၤ ပကလဲၤပှ့ၤဒုးအိၣ်အီၤဝဲ ယအိၣ်တလီၤလၢၤဘၣ်, ယအိၣ်တဘဲလၢၤဘၣ်, ယအိၣ်တမုာ်လၢၤဘၣ်, ပကမၤဒ်လဲၣ်တၢ်ဝဲန့ၣ်, ပတသ့မ့ၢ်တၢ်နီတမံၤလဲၣ်နီၤ, မ့ၢ်ဒၣ်ပမၤပှဲၤဒၣ်ပသးလၢ ပပတီၢ်လီၤမ့ၢ်နီၤ, ပပတီၢ်ဝဲဒၣ်ထဲနံၤဒီး ပမၤထဲနံၤလီၤမ့ၢ်နီၤ, ပှၤလၢအပတီၢ်ထီဒီးကမၤဝဲလၢအထီအထီသ့ၣ်တဖၣ်, ဘၣ်ဆၣ် သးအဂံၢ်ဘါမ့ၢ်တပှဲၤဒီး နမၤတန့ၢ်ဘၣ်. အဃိဒီးသးအဂံၢ်ဘါန့ၣ် မ့ၢ်တၢ်ကါဒိၣ်ဒီး ပမ့ၢ်တအီၣ်သးတၢ်အီၣ်, ဒီးပဂံၢ်ပဘါတအိၣ်လၢတၢ်သးခုကစီၣ်အတၢ်မၤအဂီၢ်အသိးန့ၣ် အသီတခါန့ၣ် ပမၤဒီးတမုာ်စ့ၢ်ကီးဘၣ်. ပမၤဒီးတမုာ်စ့ၢ်ကီး ပိာ်ထီၣ်အခံအသီတခါ, ပှၤမၤဒီးပကွၢ်အီၤတလိၤဘၣ်. အဝဲအံၤန့ၣ်ပှၤလၢအတပှဲၤဒီးသးအဂံၢ်အဘါအတၢ်ပနီၣ်, ပကစၢ်ဒီး ပတမၤတၢ်သးခုကစီၣ်ဘၣ်, ပတမၤအီၤတုၤလၢအဝံၤအကတၢၢ်ဘၣ်. ပှၤမၤဒီးပကွၢ်တမုာ်, ပကွၢ်တမုာ်ဘၣ်. အန့ၣ်ဝဲပကမၤဒ်လဲၣ်. တမ့ၢ်တၢ်နီတမံၤဘၣ်, အဝဲအံၤန့ၣ်မ့ၢ်ဒၣ်တၢ်လၢ ခရံာ်ဖိတဂၤလၢ တမၤပှဲၤအသးလၢသးအဂံၢ်အဘါအဃိလီၤ. အဃိဒီးနီၢ်သးအဂံၢ်အဘါန့ၣ် မ့ၢ်တၢ်အကါဒိၣ်ဒိၣ်မးလၢ ပကမၤတၢ်သးခုကစီၣ်အတၢ်မၤတုၤလၢအကတၢၢ်အဝံၤနီၤ, တၢ်ကူၣ်ဘၣ်ကူၣ်သ့အိၣ်အါဒီးလၢအပတီၢ်, မ့ၢ်တအါနာ်က့သးဟးဂီၤတဂ့ၤ, မၤပှဲၤ, အဝဲအံၤနမၤပှဲၤအီၤသ့, နမၤပှဲၤအီၤသ့လီၤ. အဝဲအံၤန့ၣ်တလိၣ်လၢနလဲၤထီၣ်ကၠိထီၣ်ကီၢ်ဘၣ်, အဝဲအံၤန့ၣ် နမၤပှဲၤဒၣ်နတၢ်သ့, နၤဒီးကစၢ်ယွၤခံဂၤအဖီခိၣ်နမၤပှဲၤတၢ်သ့. အဃိဒီး မူကတၢ်ဂ့ၢ်တၢတမံၤအံၤန့ၣ်မ့ၢ်ဝဲဒၣ် နီၢ်သးအတၢ်အီၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ် ပကအီၣ်အီၤဒ်လဲၣ်, ပကအီၣ်အီၤဒ်လဲၣ်. တၢ်ဒုၣ်တၢ်အီၣ်န့ၣ်, တၢ်ဒုၣ်တၢ်အီၣ်န့ၣ်မ့ၢ်ဝဲဒၣ် တၢ်ညိကွံာ်နီၢ်ခိအတၢ်အီၣ်, ဒီးတၢ်ဟံးန့ၢ်သးတၢ်အီၣ်အသိးန့ၣ် ပကအီၣ်အီၤဒ်လဲၣ်. နီၢ်ခိအတၢ်အီၣ်န့ၣ် ပအီၣ်ဒ်လဲၣ်. နီၢ်ခိအတၢ်အီၣ်န့ၣ် ပအီၣ်အီၤလၢပထးခိၣ်ဒီး ပထၢနုာ်အီၤလၢပကဖုအပူၤလီၤ. ပအီၣ်ဒ်န့ၣ်လီၤ. ပအီၣ် ပယူၢ်လီၤဒီးလဲၤနုာ်လၢပကဖုအပူၤလီၤ. နီၢ်သးအတၢ်အီၣ်ပကအီၣ်ဒ်လဲၣ်. နီၢ်သးအတၢ်အီၣ်န့ၣ်ဒီး ပအီၣ်သ့ခီဖျိလၢ ဆိကမိၣ် ဒီးဆှၢနုာ်အီၤဆူနသးအပူၤ, ဆိကမိၣ်, ဆိကမိၣ်ဒီးဆှၢနုာ်အီၤမုၢ်တုၤလၢနသးအပူၤလီၤ. လိၣ်ဒၣ်ကတုၤလၢနသးသီလၢကစၢ်ကတဲာ်ကတီၤန့ၢ်နၤအပူၤလီၤ. ကစၢ်ယွၤကွၢ်လၢနဆိကမိၣ်အီၤအံၤလီၤ. အဝဲအံၤန့ၣ် လိၣ်ဒၣ်လၢမ့ၢ်ပဆိကမိၣ်ဒီး ပဆှၢနုာ်ကစၢ်ယွၤအကလုၢ်ကထါ တုၤလၢပသးပူၤကစီဒီဧါ. အဝဲအံၤန့ၣ်မ့ၢ်ဝဲဒၣ် တၢ်အီၣ်နီၢ်သးအတၢ်အီၣ်နီၤ. ဒီး သၢခါတခါန့ၣ် ပကမၤန့ၢ်က့ၤသးအဂံၢ်အဘါဒ်လဲၣ်. ပကမၤန့ၢ်သးအဂံၢ်အဘါဒ်လဲၣ်. နီၢ်ခိအတၢ်အီၣ်န့ၣ် တၢ်လၢပကမၤန့ၣ် လိၣ်ဒၣ်လၢကလဲၤနုာ်လၢပကဖုအပူၤလီၤ. မ့ၢ်လဲၤနုာ်တုၤလၢပကဖုအပူၤဘၣ်န့ၣ် ပကဖုအတၢ်မၤ ပကဖုမၤဒၣ်ဝဲလီၤ. အဝဲတနီၤန့ၣ်ဒုးကဲထီၣ်ဝဲပှၤတၢ်ဂံၢ်တၢ်ဘါ, တနီၤန့ၣ်ဒုးကဲထီၣ်ဝဲပှၤတၢ်တဟူးတဃးဒီးပဘၣ်တၢၢ်ကွံာ်အီၤ. အဝဲန့ၣ် ပမၤတသ့ဘၣ်. ကစၢ်ယွၤကတဲာ်ကတီၤဝဲဒၣ်လၢကဖုမၤဒၣ်အတၢ်ဒီး ကဲထီၣ်ဒၣ်တၢ်ဂံၢ်တၢ်ဘါအတၢ်တၢ်လီၤ. ပဝဲပတၢ်မၤန့ၣ်လိၣ်ဒၣ် ပကထၢနုာ်အီၤတုၤလၢပကဖုအပူၤလီၤ. ဒ်န့ၣ်အသိးတနံၤညါအံၤ ပကမၤန့ၢ်သးအဂံၢ်အဘါဒ်လဲၣ်န့ၣ် နဆိကမိၣ်ကစၢ်ယွၤအကလုၢ်ကထါန့ၣ် မ့ၢ်လဲၤနုာ်လၢနသးအပူၤတဘျီဃီန့ၣ် နကနၢ်ဟူကစၢ်ယွၤကတိၤတၢ်ဒီးနၤ, နကနၢ်ဟူကစၢ်ယွၤကတိၤတၢ်ဒီးနၤ, နကနၢ်ဟူကစၢ်ယွၤဟ့ၣ်ဂံၢ်ဟ့ၣ်ဘါနၤ, ဒီးစးထီၣ်လၢနနၢ်ဟူကစၢ်ယွၤဟ့ၣ်ဂံၢ်ဟ့ၣ်ဘါတဘျီဃီန့ၣ် နသးဂံၢ်န့ၣ်ဆူၣ်ထီၣ်လၢတၢ်သးခုကစီၣ်တၢ်မၤ တဘျီဃီလီၤဒီပုၢ်ဝဲၢ်, တဘျီဃီလီၤ. တဘျီဃီတသုးဆၢသုးကတီၢ်နီၢ်ဆါဘၣ်. တဘျီတဘျီ ကစၢ်ယွၤကတိၤတၢ်လၢဖးဖီမုၢ်န့ၣ် နခီၣ်မ့ၢ်မုၢ်ကဝါဆံးလဲၣ်လၢနအဲၣ်ဒိးလဲၤတဲအီၤ အနီၢ်ကီၢ်လီၤ. အဝဲန့ၣ် ပှၤလၢအခီဖျိဘၣ်သ့ၣ်တဖၣ်အိၣ်ယနၢ်ပၢၢ်, ဒီးပှၤလၢအတခီဖျိဘူးဒံးသ့ၣ်တဖၣ်မ့ၢ်အိၣ်ဘၣ်ခိၣ်ဒီး ယအဲၣ်ဒိးမၢ ဆိကမိၣ်ကစၢ်ယွၤအကလုၢ်ကထါဖိတဆၢဒီး ဆိကမိၣ်အီၤတုၤလၢ ဆၢနုာ်အီၤတုၤလၢနသးအပူၤ, ဖဲန့ၣ်န့ၣ် နကနၢ်ဟူ ကစၢ်ယွၤကတိၤကသွံတၢ်ဒီးနၤန့ၣ် နကမၤန့ၢ်ဝဲဒၣ် သးအဂံၢ်အဘါလီၤ. တနံၤတနံၤနမ့ၢ်မၤန့ၢ်သးအဂံၢ်အဘါဝဲန့ၣ်ဒီး တုၤလၢနသံနမၤသ့လီၤန့ၣ် တၢ်သးခုကစီၣ်နီၤ. ဘၣ်ဆၣ်သးအဂံၢ်အဘါတအိၣ်အနံၤန့ၣ်မ့ၢ် နမၤအဆင်တပြေဘၣ် တၢ်သးခုကစီၣ်တၢ်မၤနီၤ. တၢ်သးခုကစီၣ်တၢ်မၤနမၤအီၤအဆင်တပြေဘၣ်. အဃိဒီး တနံၤညါအံၤ မ့ၢ်နနၢ်ဟူဧါ, မ့ၢ်နနၢ်ဟူ ပှၤတနီၤနီၤတဲဝဲဒၣ် သးတနၢ်ဟူကစၢ်ယွၤကတိၤတၢ်ဘၣ်. ကစၢ်ယွၤဒ်ကတိၤတၢ်ဒီးပှၤတဂၤတဂၤတဒ်သိး, ကတိၤတၢ်ခီဖျိလၢတၢ်အမံၤလီၤနီၤ. ဘၣ်ဆၣ်ကစၢ်ယွၤကတိၤတၢ်တၢ်ဒီးပှၤလၢ အဆိကမိၣ် အဃိန့ၣ် ပယီၤဖိတဲဝဲဒၣ်လၢ ဆင်ခြင်နှလုံးသွင်း, ဆင်ခြင်ပြီးရင် နှလုံးထဲကိုသွင်း, နှလုံးသွင်းဝဲန့ၣ် နှလုံးဝဲန့ၣ် ကမၤက့ၤတၢ်အကစၢ်ဒၣ်ဝဲဒၣ်လၢ ကစၢ်ယွၤဒီး ကစၢ်ပကနၢ်ဟူ ကစၢ်ယွၤအကလုၢ်ကထါနီၤ. ကစၢ်ယွၤအကလုၢ်အံၤန့ၣ် ပတနၢ်ဟူအီၤလၢပနာ်ဝဲအံၤဘၣ်. ပနၢ်ဟူအီၤလၢအာရုံငါးပါးတသ့ဘၣ်. ပနၢ်ဟူသ့ဒၣ်လၢ သးအသီဝဲန့ၣ်အပူၤလီၤ. အိၣ်ဒၣ်လၢသးအသီဝဲန့ၣ်အပူၤလီၤ. သးအသီဝဲန့ၣ်ဆီၣ်သနံးနၤဒီး ပနၢ်ဟူအီၤသ့လီၤ. အဝဲအံၤန့ၣ် မ့ၢ်ဝဲဒၣ်ပမၤန့ၢ်သးအဂံၢ်အဘါ, ပမၤန့ၢ်သးအဂံၢ်အဘါလံဘီန့ၣ်နီၤ ပသးကညီၤသးသမူလီၤမၢ်သ့ၣ်တဖၣ်တဘျီဃီလီၤ. ပဆ့ၣ်နီၤအိၣ်လၢပလီၢ်တမုာ်လၢၤဘၣ်နီၤ. အဝဲန့ၣ်န့ၣ် တမ့ၢ်လၢမတၤမးမၢပှၤဘၣ်နီၤ. အဝဲန့ၣ်ကဲထီၣ်ဒၣ်အသးအတၢ်တၢ်လီၤနီၤ. ပှၤလၢအကလၢာ်ဘၣ်သ့ၣ်တဖၣ်သ့ၣ်ညါဝဲနီၤ. ပှၤလၢအကလၢာ်ဘၣ်သ့ၣ်တဖၣ်သ့ၣ်ညါဝဲလီၤတံၢ်လီၤဆဲးလီၤနီၤ. အဃိဒီးတနံၤညါအံၤ မ့ၢ်ပဆိကမိၣ်တၢ်မနုၤဒီး ပထၢနုာ်တၢ်မနုၤလၢပသးအပူၤလဲၣ်ဒီး ပတသ့ၣ်ညါဘၣ်. တၢ်လၢနဆိကမိၣ်အီၤဒီး နထၢနုာ်အီၤလၢနသးအပူၤအသိးန့ၣ် ပှၤကညီန့ၣ် ဆၢထၢၣ်မၤဝဲကိးဂၤဒဲးလီၤ. နမ့ၢ်ဆိကမိၣ်ကစၢ်ယွၤအကလုၢ်ကထါဒီး နမ့ၢ်ထၢနုာ်အီၤလၢနသးပူၤစ့ၢ်ကီး နကမ့ၢ်ပှၤတဂၤလၢဆၢထၢၣ်မၤတၢ်သးခုကစီၣ်တၢ်မၤလီၤ. နဆိကမိၣ်လီၤ တၢ်မၤအဂ့ၢ်ဒီး နထၢနုာ်လၢနသးပူၤန့ၣ် နကဆၢထၢၣ်မၤတၢ်မၤလီၤ. နဆိကမိၣ်စိုက်ပျိုးရေးအဂ့ၢ် နထၢနုာ်သးပူၤ နဆၢထၢၣ်မၤစိုက်ပျိုးရေးအဂ့ၢ်လီၤ. နမ့ၢ်တနာ် နဆိကမိၣ်ဒီး နထၢနုာ်ဘၣ်လၢနသးပူၤ, တၢ်လၢနဆိကမိၣ်ဒီးနထၢနုာ်နသးပူၤန့ၣ် အဝဲန့ၣ် ဒုးမၤနၤဒီး တၢ်လၢပနီၢ်ခိဝဲအံၤန့ၣ် မ့ၢ်ဒၣ်ပအလုပ်သမားလီၤန့ၣ် ပှၤလၢပသးဆှၢအဝဲလဲၤမၤဝဲလီၤန့ၣ်. အဃိဒီးတနံၤညါအံၤ တၢ်ဆိကမိၣ်ကစၢ်ယွၤအကလုၢ်ကထါဒီး ဆှၢနုာ်အီၤဆူပသးပူၤန့ၣ် မ့ၢ်တၢ်အကါဒိၣ် တၢ်ဂ့ၢ်သီတခါ ပသးအဂံၢ်ဘါမ့ၢ်ပှဲၤဒီး ပမၤတၢ်မနုၤသ့လဲၣ်. ပနီၢ်ခိဂံၢ်ဘါမ့ၢ်ပှဲၤဒီး ပမၤတၢ်မနုၤသ့လဲၣ်. ပမၤစၢၤပှၤညီသ့, ပလဲၤတၢ်သ့ လဲၤတၢ်ကဲ, ပမၤပလဲၤထူဘီဧါ, ပလဲၤမၤမနုၤဧါ, သူၣ်ဝံၣ်သးဆၢဧါ, ပလဲၤအိၣ်သကိးပှၤညီဧါ, ပမၤကဲန့ၣ်. ဒ်န့ၣ်အသိး နီၢ်သးအဂံၢ်ဘါမ့ၢ်ပှဲၤ ဒ်ဒီးမ့ၢ်ပမၤပှဲၤပသးလၢသးစီဆှံလၢ နီၢ်သးအဂံၢ်ဘါဝဲန့ၣ် မ့ၢ်ပှဲၤအီၤန့ၣ် ပမၤတၢ်မနုၤသ့လဲၣ်. တၢ်တၢတမံၤန့ၣ် ပပျၢ်ထီၣ်ကွံာ်ပှၤလီၢ်လံၤန့ၢ်ဝဲ. တၢ်တၢတမံၤ ပပျၢ်ထီၣ်ကွံာ်ပှၤလီၢ်လံၤ, သးအဂံၢ်ဘါတပှဲၤမး နပျၢ်ထီၣ်ပှၤလီၢ်လံၤတန့ၢ်ဘၣ်. နပျၢ်ထီၣ်ပှၤလီၢ်လံၤတန့ၢ်ဘၣ်. သးအဂံၢ်ဘါမ့ၢ်ပှဲၤန့ၣ် ပှၤလီၢ်လံၤဖျိးထီၣ်ဒၣ်အတၢ်တၢ်လီၤ. နပျၢ်ထီၣ် တလိၣ်နပျၢ်ထီၣ်ဘၣ်, အဝဲဖျိးထီၣ်ကွံာ်ဒၣ်အတၢ်တၢ်လီၤ. ဒီးနမ့ၢ်တမၤနၢၤပှၤလီၢ်လံၤန့ၣ်မး နမၤတၢ်သးခုကစီၣ် နမၤဒ်သ့မး ဘၣ်ဆၣ် အဆင်တပြေအီၤဘၣ်. နမၤတၢ်သးခုကစီၣ် နဟဲက့ၤနသးတခုဘၣ်မးနီၤ. တၢ်သးခုကစီၣ်န့ၣ် နလဲၤဒီးနသးခု နဟဲက့ၤဒီးနသးဘၣ်ခု ပှၤန့ၢ်ဟံၣ်ဖိဃီဖိထံၣ်နၤဒီးအသးဘၣ်ခုန့ၣ်တမ့ၢ်နီၤ. တၢ်ပှၤကိးလၢတၢ်သးခုကစီၣ်န့ၣ်နီၤ. ဘၣ်ဆၣ်နမ့ၢ်တမၤနၢၤပှၤလီၢ်လံၤန့ၣ် နလဲၤမၤတၢ်သးခုကစီၣ် နဟဲက့ၤ နသးခုတကဲဘၣ်နီၤ. ဒီးတၢ်အသီတခါန့ၣ် ပဝံသးစူၤတၢ်သ့ထီၣ်အတၢ်တၢ်, တၢ်လၢပှၤပဝံသးစူၤတၢ်န့ၣ် တမ့ၢ်လၢ ပဂုာ်ကျဲးစၢးမၤတန့ၢ်ဘၣ်, နဂုာ်ကျဲးစၢးမၤတလံာ် နသးထီၣ်တၢ်လံာ်လံာ်လီၤ. နဂုာ်ကျဲးစၢးဝံသးစူၤတၢ်တသ့ဘၣ်, ကဘၣ်မ့ၢ်ဒၣ်ဝဲနမၤပှဲၤနသးလၢ သးအဂံၢ်အဘါ. အဃိဒီးတၢ်ဒုၣ်တၢ်အီၣ်န့ၣ် မ့ၢ်တၢ်မၤပှဲၤက့ၤသးလၢသးအဂံၢ်အဘါ. နဒုၣ်တၢ်အီၣ်ဒီးနမ့ၢ်တမၤပှဲၤအသးလၢသးအဂံၢ်အဘါဒီး ကဲထီၣ်နဒုၣ်တၢ်ခဲလၢာ်ဒီး နကမၤန့ၢ်တၢ်ဆါ, မ်ပသုတမ့ၢ်ဒ်န့ၣ်တဂ့ၤ. တနံၤညါအံၤ မ်ပကမ့ၢ်ဒၣ်ဝဲပှၤလၢအမၤန့ၢ်တၢ်တခါခါ ခီဖျိလၢပဝံသးစူၤတၢ်, ခီဖျိလၢပဝံသးစူၤတၢ်အဃိဒီး တနံၤညါအံၤ တၢ်လၢတၢ်သးခုကစီၣ်အတၢ်မၤန့ၣ် နမၤအီၤသ့ဒၣ်လၢတၢ်ဝံသးစူၤလီၤ. နမၤအီၤလၢနတၢ်ကူၣ်ဘၣ်ကူၣ်သ့, နမၤအီၤလၢတၢ်လၢနသ့ဃာ်တန့ၢ်ဘၣ်, တန့ၢ်ဘၣ်, တန့ၢ်ဘၣ်. နမၤအီၤန့ၢ်ဒၣ်လၢတၢ်ဝံသးစူၤလီၤ. နမၤန့ၢ်တၢ်ဝံသးစူၤလီၤ. တၢ်ဝံသးစူၤ တၢ်ဆီၣ်လီၤသး ဒီးပိာ်ထွဲထီၣ်အခံအသီတခါန့ၣ် ပတထံၣ်ပှၤတၢ်ကမၣ်လၢၤဘၣ်, ပတထံၣ်ပှၤတၢ်ကမၣ်. နတပှဲၤဒီးသးအဂံၢ်ဘါန့ၣ် နဂုာ်ကျဲးစၢးဒ်သိးနတထံၣ်ပှၤတၢ်ကမၣ်နာ်က့ နကွၢ်အီၤတလိၤဘၣ် နထံၣ်လီၤ. ဘၣ်ဆၣ်တၢ်လီၤဆီတခါလၢ မၤပှဲၤကွၢ်နသး, မၤပှဲၤကွၢ်နသး, တုၤတၢ်အဆင်တပြေဒီးနၤတဘျီဃီန့ၣ် က့ၤအိၣ်တဂၤဒီးက့ၤမၤပှဲၤက့ၤနသးအဂံၢ်အဘါ, တဘၣ်ကတိၤဆိတၢ်န့ၣ်, ဖဲတၢ်အဆင်တပြေဒီးနၤခါ နမ့ၢ်ကတိၤတၢ် ပှၤတၢ်ကတိၤဟးထီၣ်န့ၣ် အဆင်တပြေလၢပှၤဂီၢ်လၢၤဘၣ်. တဘၣ်ကတိၤတၢ်လၢၤတဂ့ၤ, က့ၤအိၣ်ဒၣ်နတၢ်ဒီး က့ၤမၤပှဲၤက့ၤနသးအဂံၢ်အဘါသ့လီၤ. နမၤပှဲၤသ့လီၤ. လိၣ်ဒၣ်လၢနကက့ၤဆဲးက့ၤနသးဒီးကစၢ်ယွၤန့ၣ် က့ၤပှဲၤက့ၤတၢ်လီၤ. မ့ၢ်ပှဲၤဝဲန့ၣ်က့ၤထီၣ်က့ၤတၢ်ခဲ နမၤသ့က့ၤလီၤနီၤ. အဝဲအံၤမ့ၢ်တၢ်တခါ ပတထံၣ်လၢပှၤတၢ်ကမၣ်ဘၣ်, ပတစၢဃာ်လၢပှၤတၢ်ကမၣ်ဘၣ်နီၤ. အဃိဒီးတနံၤညါအံၤ ပဟဲဆူဟီၣ်ခိၣ်ဒ်လဲၣ်ဒ်လဲၣ်န့ၣ် တမ့ၢ်တၢ်အကါဒိၣ်ဘၣ်. ပဟဲအိၣ်ဘၣ်လၢကီၢ်ပယီၤဧါ, ပဟဲအိၣ်ဘၣ်လၢပမိၢ်ပပၢ်ဖီၣ်ယၣ်, ပအိၣ်ဖျဲၣ်ဝံၤဒီးပမိၢ်ပပၢ်သံယၣ် လီၤဖး, တမ့ၢ်တၢ်အကါဒိၣ်ဘၣ်. တၢ်အကါဒိၣ်ဒၣ်လၢ ခဲကပမ့ၢ်က့ၤလၢမူခိၣ်အီၤန့ၣ် မ့ၢ်ပကက့ၤစိာ်အီၤတၢ်မနုၤလဲၣ်န့ၣ် မ့ၢ်တၢ်အကါဒိၣ်နီၤ. ပသံန့ၢ်ပှၤလဲၤခူၣ်လီၤပှၤအါအါဂီၢ်ဂီၢ်ဒီး ယဆိကမိၣ်ကမုာ်လီၤ, ပျီၢ်လီၤ. ပကွၢ်သရၣ်မုၣ်ဆဲန့ၣ် သံပှၤလဲၤခူၣ်လီၤပတဲအါဂီၢ်မုာ်ဘၣ်ပှၤဂၤလီၤ, ပလဲၤမးပတိတဖျိလၢၤဘၣ်နီၤ. ဘၣ်ဆၣ် အကါဒိၣ်ကတၢၢ်လၢဘၣ်ခီပၤမ့ၢ်ပှၤဟဲအိၣ်ပှၤအါဂီၢ်ဧါ, လၢတၢ်သံအဘၣ်ခီပၤ ပှၤဟဲအိၣ်ပှၤ, သးသမူလီၤမၢ်လၢပဃုဂၤအကလူးသ့ၣ်တဖၣ်န့ၣ် အဝဲကဟဲအိၣ်ပှၤ, အဝဲကဟဲအိၣ်ပှၤ, ယကွၢ်လၢ်နကျဲ လၢနဃိပှၤဝဲနံၤန့ၣ် မၤန့ၢ်တၢ်အုၣ်က့ၤခီၣ်က့ၤအဃိ နာ်က့ ယကဟဲအိၣ်နၤ ယဟဲခီနၤလၢနံၤပှၤကျဲဂၤန့ၣ် နလီၤဒ်လဲၣ်ဒ်လဲၣ်နီၤ. ခဲကလၢပသံဝဲန့ၣ် ပှၤလဲၤဆှၢလီၤပှၤလၢယီၤဒ်အါအါဂီၢ်ဂီၢ်ဒီး ပက့ၤလၢနံၤပှၤဟဲအိၣ်ပခိၣ်မ့ၢ်တအိၣ်, ယဆိကမိၣ်တၢ်ကမၤသးဒ်လဲၣ်နီၤ, ပကဟးယီၤတီၤယီၤတီၤ, ပသံကွၢ်ပှၤညီဒီး ပှၤတဲယသ့ၣ်ညါ, ယလီၤအိၣ်ဖဲလဲၣ် ယတသ့ၣ်ညါဘၣ်, ယဘၣ်လဲၤဖဲလဲၣ် ယတသ့ၣ်ညါဘၣ်, ပကမၤဒ်လဲၣ်နီၤ. အဝဲန့ၣ် ပဟဲဒ်လဲၣ်ဒ်လဲၣ်န့ၣ် အကါတဒိၣ်, အကါဒိၣ်လၢပက့ၤန့ၣ် ပှၤကဟဲအိၣ်ပခိၣ်, ပှၤကဟဲအိၣ်ပခိၣ်, သးသမူအကလူးစီဆှံသ့ၣ်တဖၣ်ကဟဲအိၣ်ပခိၣ်အါအါန့ၣ် မ့ၢ်တၢ်အကါဒိၣ်. အဝဲန့ၣ်န့ၣ် ပမၤအီၤသ့ဒၣ်လၢ ပမၤပှဲၤပသးလၢနီၢ်သးအဂံၢ်အဘါလီၤနီၤ. နီၢ်သးအဂံၢ်ဘါမ့ၢ်စၢ်န့ၣ် တၢ်သ့ၣ်တဖၣ်အံၤ မ့ၢ်ပတဆိကမိၣ် ပှၤမၤဒီးပကွၢ်အီၤတမုာ်ဘၣ်, ပမၤဒီးပမၤတမုာ်ဘၣ်နီၤ. အဃိဒီးတနံၤညါအံၤ သးအဂံၢ်အဘါ, တၢ်လၢတၢ်ဒုၣ်တၢ်အီၣ်န့ၣ် မ့ၢ်ဝဲဒၣ်တၢ်ညိကွံာ်နီၢ်ခိတၢ်အီၣ်, ဒီးတၢ်အီၣ်က့ၤသးအဂံၢ်အဘါ, မၤပှဲၤက့ၤသးအဂံၢ်အဘါနီၤ. အဃိဒီးတနံၤညါအံၤ ယနၢ်ပၢၢ်သ့လၢ ပှၤကဒုးအီၣ်ပှၤသးအဂံၢ်အဘါကိးဝဲဒၣ် အါမံၤအါဂၤလီၤ. တၢ်ဆၢကတီၢ်အိၣ်ဒီနံၣ်လီၤနီၤ. ယဲဒ်အံၤတဒုးအီၣ်ဘၣ်, ယဲဒ်တဂီၤညါအံၤမ့ၢ်ဒၣ် ယဲတနဲၣ်လီၤကျဲလီၤနီၤ. အဃိဒီးတနံၤညါအံၤ နီၢ်သးတၢ်အီၣ်လၢပကအီၣ်လၢပကမၤပှဲၤပသးန့ၣ် တၢ်အီၣ်လၢပအီၣ်ဘဲကအိၣ်နီၤ, ပဘၣ်ပလီၢ်ပသး ဒီးတၢ်အီၣ်လၢ အတဘၣ်လီၢ်ဒီးပှၤစ့ၢ်ကီးကအိၣ်, ဒီးတၢ်အီၣ်လၢအတကြၢးအီၣ်စ့ၢ်ကီးကအိၣ်နီၤ. ဘၣ်ဆၣ်တမ့ၢ်တၢ်အကါဒိၣ်ဘၣ်, တမ့ၢ်တၢ်အကါဒိၣ်ဘၣ်. ဒ်သိးနီၢ်ခိတၢ်အီၣ်လီၤ. တၢ်အီၣ်လၢပအီၣ်ဘဲန့ၣ် ပအီၣ်န့ၣ် တၢ်အီၣ်လၢအတဘၣ်လီၢ်ဒီးပှၤအိၣ်, တၢ်အီၣ်လၢအတဘၣ်လီၢ်ဒီးပှၤ ပမ့ၢ်အီၣ်ဝဲပဘ့ၣ်သး ပသးကတံာ် ကဲထီၣ်သး, ကဲထီၣ်သးနီၤ, ပမ့ၢ်အီၣ်ဘၣ်ဖုးနီၤ. ဒီးတၢ်အီၣ်လၢပတကြၢးအီၣ်သ့ၣ်တဖၣ်စ့ၢ်ကီး ပမ့ၢ်အီၣ်စ့ၢ်ကီး အဆင်တပြေဘၣ်. အဃိဒီးတနံၤညါအံၤ သးတၢ်အီၣ်စ့ၢ်ကီးဒ်န့ၣ်လီၤနီၤ. ဘၣ်ဆၣ်တၢ်တခါလၢတနံၤညါအံၤ ပကဘၣ်ဆိကမိၣ်အီၤန့ၣ် တၢ်အီၣ်တခါအံၤ ယအီၣ်တဘဲနာ်က့န့ၣ် ပှၤဂၤအီၣ်ဘဲအိၣ်အဃိဒီး ယအီၣ်တဘဲအဃိ ယတမၤဘၣ်ဒီး မ်ပသုတမ့ၢ်ဒ်န့ၣ်. တနံၤညါအံၤ ခရံာ်တၢ်အိၣ်ဖှိၣ်ဒီးကရၢကရိအါပူၤလီၤဖးန့ၣ် မ့ၢ်ဒၣ်လၢတၢ်အီၣ်ဝဲအံၤန့ၣ် တမ့ၢ်ပတၢ်အီၣ်ဘၣ်အဃိဒီး ပတလဲၤဘၣ်အဃိန့ၣ် တၢ်ကဲထီၣ်သးမ့ၢ်ဒၣ်တၢ်ဂ့ၢ်ဝဲအံၤလီၤ. အဃိဒီးတနံၤအံၤ ပကဆိကမိၣ်လီၤတံၢ်လီၤဆဲးနီၤ, တၢ်အီၣ်ဝဲအံၤန့ၣ် ယအီၣ်မ့ၢ်တဘဲနာ်က့ဒီး သ့ၣ်ညါလၢပှၤအီၣ်ဘဲအိၣ်, လၢယဂီၢ်မ့ၢ်တကဲထီၣ်တၢ်ဂံၢ်တၢ်ဘါနာ်က့ ပှၤဂၤအဂီၢ်န့ၣ် ဘၣ်တဘၣ်ကဲထီၣ်တၢ်ဂံၢ်တၢ်ဘါအိၣ်. ဘၣ်မနုၤလဲၣ်န့ၣ် ကစၢ်ယွၤ သူပှၤတဒ်သိးဘၣ်, တၢ်လၢ်တဒ်သိးဘၣ်. ပှၤလၢအကဟဲဒုးအီၣ်ပှၤဒီး ကဟဲဒုးအီၣ်ပှၤဒ်အဝဲမၤန့ၢ်တၢ်ဂံၢ်တၢ်ဘါအသိး ဟဲဒုးအီၣ်ပှၤလီၤ. ဘၣ်ဆၣ်ပဝဲပသးအခီၣ်ဆံးအီၤန့ၣ် ကကဲထီၣ်တၢ်ဆါလၢပဂီၢ်သ့, မ့ၢ်ပမ့ၢ်သ့ၣ်ညါဒီးအီၣ်တဂ့ၤန့ၣ်, ဘၣ်ဆၣ် မ်ပသုတဟးထီၣ်န့ၣ် ကမ့ၢ်ဒၣ်ဝဲပမၤသကိးတၢ်, အဝဲန့ၣ်မ့ၢ်ဝဲဒၣ် တၢ်မၤသကိးတၢ်လီၤ. အဃိဒီးတနံၤညါအံၤ လိၣ်လၢပကဘၣ်သ့ၣ်ညါပတၢ်မ့ၢ်တၢ်လီၤ. သးအတၢ်အီၣ်ဒ်လဲၣ်န့ၣ် အကြၢးဒီးပှၤ အတကြၢးဒီးပှၤန့ၣ် ပကဘၣ်သ့ၣ်ညါပတၢ်မ့ၢ်တၢ်. ပှၤလၢအသ့ၣ်ညါနီၢ်ခိ အသ့ၣ်ညါလီၤအသးလၢ ယၤန့ၣ်ယအီၣ်, အဝဲအံၤတဘၣ်လီၢ်ဘၣ်န့ၣ် တလိၣ်ပအီၣ်ဘၣ်. ယၤန့ၣ်တၢ်အီၣ်ဝဲအံၤတကြၢးယအီၣ်ဘၣ်န့ၣ် တလိၣ်ပအီၣ်စ့ၢ်ကီးဘၣ်. အဃိဒီး ဘၣ်ဆၣ် အီၣ်ကြၢးအီၣ်တကြၢးအီၣ် ပသ့ၣ်ညါလီၤပသးန့ၣ်မ့ၢ်ဒၣ်တၢ်အကါဒိၣ်လီၤ. အီၣ်ဂ့ၤတအီၣ်ဂ့ၤ ပကဘၣ်မၤသကိးတၢ် လၢတၢ်သးတဖျၢၣ်ဃီဒ်မ့ၢ်ဒၣ်တၢ်အကါဒိၣ်လီၤ. မ့တမ့ၢ်ဒ်တၢ်ဟးဂူာ်ဟးဂီၤအိၣ်ဝဲဒၣ်လီၤ. အဃိဒီး နီၢ်သးတၢ်အီၣ် ပကသ့ၣ်ညါလၢအဘၣ်လီၢ်ပှၤတဘၣ်လီၢ်ပှၤဒ်လဲၣ်ဒ်လဲၣ်အဂီၢ်န့ၣ် ပကဘၣ်ထိၣ်ကွၢ်က့ၤတၢ်ပသးလၢကစၢ်ယွၤအကလုၢ်ကထါလီၤ. ပဘၣ်ထိၣ်ကွၢ်က့ၤတၢ်ပသးလၢကစၢ်ယွၤအကလုၢ်ကထါလၢ ယၤန့ၣ် ယသးဒိၣ်တၢ်ဆူၣ်တလၢဒံးဧါ, ယၤန့ၣ် ဒ်လဲၣ်ဧါ ဒ်လဲၣ်ဧါန့ၣ် ပက့ၤထိၣ်ကွၢ်က့ၤပသးဒီးပသ့ၣ်ညါလီၤ. ပတၢ် ဒ်သိးပမ့ၢ်လဲၤထိၣ်ကွၢ်သွေးပေါင်ချိန်မးန့ၣ် အပေါ်သွေးထဲလဲၣ် အောက်သွေးထဲလဲၣ်နီၤ, ဝဲသ့ၣ်နာ်က့ မာနသွေးထဲလဲၣ် ခွင့်လွှတ်ခြင်းသွေး ပတၢ်အိၣ်ထဲလဲၣ် ပက့ၤထိၣ်ကွၢ်န့ၣ်နီၤ, ပက့ၤထိၣ်ကွၢ်ပသးဝဲပသ့ၣ်ညါန့ၣ်နီၤ, ပသ့ၣ်ညါဝဲန့ၣ် မ့ၢ်တကြၢးအီၣ်ယအီၣ်တဂ့ၤန့ၣ်နီၤ, မ့ၢ်တကြၢးအီၣ်ယအီၣ်တဂ့ၤ, မ့ၢ်ကြၢးအီၣ်ဆၢဒီးအီၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်နီၤ. အဃိဒီး ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် စးထီၣ်လၢကမၤတၢ်သးခုကစီၣ်လၢအပာ်မၢလီၤအဂီၢ်န့ၣ် ဒုၣ်တၢ်အီၣ်သီ 40 ဝံၤမး, မၤပှဲၤသးလၢလၢပှဲၤပှဲၤလၢသးဂံၢ်ဘါဝံၤမး စးထီၣ်ဝဲ, စးထီၣ်ဝဲနီၤ. ကဲ ပကဆိကမိၣ်ဘၣ် ခီဖျိလၢကစၢ်ခရံာ် ဒုၣ်တၢ်အီၣ်ဒီးမၤပှဲၤအသးလၢ သးအဂံၢ်အဘါအဃိဒီး အတၢ်သးခုကစီၣ်အတၢ်မၤလဲၤဘျ့ဘျ့ဆှီဆှီဧါ, တလဲၤဘၣ်, တလဲၤဘၣ်, တလဲၤလံတက့ၢ်ဘၣ်. ပသ့ၣ်ညါကိးဂၤဒဲး, ဘၣ်ဆၣ် အပှဲၤဒီးတၢ်ဂံၢ်တၢ်ဘါလၢတူၢ်ဝဲတၢ်သ့ၣ်တဖၣ်န့ၣ် ကဲထီၣ်မၤဝဲတုၤလၢအကတၢၢ်က့ၤ အဝဲန့ၣ်လီၤ. အဃိဒီး လၢပဒုၣ်တၢ်အီၣ်အဃိ ပဒ့ၣ်ကမၣ်ကဖျိတဘျီဃီဧါ, လၢပဒုၣ်တၢ်အီၣ်အဃိ ပကအိၣ်ဆူၣ်တဘျီဃီဧါ, တဘၣ်အံၤသံကွၢ်တဂ့ၤ, တၢ်ခဲလၢာ်တမၤအသးတဘျီဃီဘၣ်. ဘၣ်ဆၣ် နတူၢ်တၢ်ကကဲအဂီၢ်ဒီး နကမၤန့ၢ်တၢ်လီၤဆီ ခီဖျိလၢနသးဂံၢ်ဘါပှဲၤအဃိလီၤ. အဃိဒီး တုၤနတူၢ်အီၤကဲဘီန့ၣ် အဝဲနလဲၤခီဖျိအီၤကဲလီၤ. ခီဖျိလၢကစၢ်ခရံာ်ဒုၣ်တၢ်အီၣ်ကၠၢ်ကၠၢ်နးနးအသီ 40 ဒီးမၤပှဲၤသးဝံၤဒီးမၤတၢ်သးခုကစီၣ်အဃိန့ၣ် အပျဲၢ်အဘီၣ်သ့ၣ်တဖၣ်အီၤ မၤသကိးတၢ် အပျဲၢ်အဘီၣ်ဖိအိၣ်ဒၣ် 12 ဂၤလီၤန့ၣ်နီၤ, မၤသကိးတၢ်ဒီးသးတဖျၢၣ်ဃီဧါ, တမၤဘၣ်. အတၢ်ညိကွံာ်အီၤတနီၤ, အတၢ်ဆါကွံာ်အီၤတနီၤ, အတၢ်ဟးဃ့ၢ်သဒၣ်အီၤတနီၤ. အဃိဒီးတနံၤညါအံၤ နၤဒီးယၤစ့ၢ်ကီး လၢပကစးထီၣ် လါတလါညါအံၤ အတၢ်သးခုကစီၣ်အတၢ်ဖံးတၢ်မၤအဂီၢ် ပမၤပှဲၤပသးလၢသးဝံၣ်အဃိဒီး တဘၣ်ဆိကမိၣ်လၢပှၤလၢအမၤသကိးတၢ်ဒံးပှၤသ့ၣ်တဖၣ် ကမၤတၢ်လၢသးတဖျၢၣ်ဃီတဂ့ၤ. ဘၣ်ဆၣ်တၢ်ဂ့ၢ်လၢပကမၤန့ၢ်အီၤန့ၣ် ပမၤန့ၢ်ဂံၢ်ဘါလၢ ပတထံၣ်အဝဲသ့ၣ်အတၢ်ကမၣ်ဘၣ်. ကစၢ်ယ့ၣ်ၡူးခရံာ်စ့ၢ်ကီး တထံၣ်ဝဲဒၣ် အပှၤမၤသကိးတၢ်သ့ၣ်တဖၣ်လၢအတအဲၣ်အီၤအတၢ်ကမၣ်ဘၣ်. အဃိဒီး တၢ်လၢ သးအဂံၢ်အဘါပှဲၤတခါအံၤန့ၣ် တမ့ၢ်လၢတၢ်ဘၣ်လီၢ်ဘၣ်စးခဲလၢာ်ဘၣ်. ခီဖျိလၢသးအဂံၢ်အဘါပှဲၤအဃိဒီး တၢ်လၢပဘၣ်ကွၢ်ဆၢၣ်မဲာ်န့ၣ် ပတူၢ်အီၤလၢတၢ်သးခုအပူၤကဲဟီ, အဝဲအံၤပကဘၣ်နၢ်ပၢၢ်နီၤ, ပကွၢ်ဒိလၢကစၢ်ခရံာ်ဒီးပသ့ၣ်ညါလီၤ. ဖဲန့ၣ်ခီဖျိလၢကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်ဒီးမၤပှဲၤသးအသီ 40 ဝံၤ မၤမၤတၢ်သးခုကစီၣ်အဃိန့ၣ် ပဒိၣ်ပပှၢ်သ့ၣ်တဖၣ် သးအိၣ်အီၤဆီၣ်ထွဲအီၤ အတၢ်ဟ့ၣ်အီၤတၢ်ခွဲးတၢ်ယာ်, တဟ့ၣ်ဘၣ်, တဟ့ၣ်ဘၣ်, တဟ့ၣ်ဘၣ်. ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်မၤန့ၢ်ဝဲဒၣ်သးအဂံၢ်အဘါအဃိ လၢတၢ်ကီတၢ်ခဲဒ်အံၤအပူၤန့ၣ် မၤဝဲအပၢ်တၢ်မၤတုၤလၢအကတၢၢ်န့ၣ်, အဃိန့ၣ်နၤဒီးယၤစ့ၢ်ကီး ခီဖျိလၢပဒုၣ်တၢ်အီၣ် တလါအံၤအပူၤအဃိဒီး တဘၣ်ဆိကမိၣ်လၢ ထံကီၢ်ခိၣ်နၢ်ကပျဲပှၤညီညီဘှါဘှါတဂ့ၤ, ဘၣ်ဆၣ် တၢ်ကီတၢ်ခဲကိးဒၣ်ဝဲဒ်လဲၣ်, တဘၣ်ကိးတဂ့ၤ, တဘၣ်ကိးတဂ့ၤနီၤ. တၢ်အဂံၢ်အဘါမ့ၢ်ပှဲၤဒီးပှၤန့ၣ် ပတုာ်အီၤက့ၤ. အဃိဒီး ပကဘၣ်သ့ၣ်ညါဝဲဒၣ်လၢ ပမၤန့ၢ် ပမၤပှဲၤပသးလၢတၢ်အဂံၢ်အဘါဝဲအံၤ ကဲဘျုးထဲလဲၣ်န့ၣ် ထဲအံၤန့ၣ် ပနၢ်ပၢၢ်သ့လီၤ. တၢ်ဘျုးဝဲအံၤတကးဘၣ်. အဃိဒီး တၢ်ဒုးတၢ်အီၣ်န့ၣ် မ့ၢ်တၢ်တခါလၢအကါဒိၣ်ဒ်န့ၣ် ပသ့ၣ်ညါလီၤ. ပသ့ၣ်ညါ ပသ့ၣ်ညါလီၤ. ဘၣ်ဆၣ်သနာ်က့ဒီး အကါဒိၣ်လၢဖဲလဲၣ်တခါလဲၣ်, ပှၤတဂၤတဂၤအဂီၢ်ဒ်ဆိကမိၣ်ကမ့ၢ်တဒ်သိးစ့ၢ်ကီးဘၣ်. ယဲယနီၢ်ကစၢ်ဒၣ်ယဲ ယသံကွၢ်ကစၢ်ယွၤ, ကစၢ်ယွၤ, ပကဲခရံာ်ဖိဘၣ်ဒုးတၢ်အီၣ်ဒ်ယသ့ၣ်ညါ, ဘၣ်ဆၣ်တၢ်ဒုးတၢ်အီၣ်န့ၣ် မ့ၢ်တၢ်အကါဒိၣ်လၢဖဲလဲၣ်တခါအဂီၢ်လဲၣ်. ယသံကွၢ်ကစၢ်ယွၤ, ယသံကွၢ်ကစၢ်ယွၤဝံၤဒီး တၢ်မၤအသးဒီးယၤလၢ ယလဲၤဒုးအီၣ်ဆီဆၣ်, ယလဲၤဒုးအီၣ်ဆီဆၣ်ဝဲဒီး ဆီယဲန့ၣ်ဒီး တၢ်ဝးလီၤတိလီၤဖျးလီၤ အဒိၣ်ဒီးဖျးအဆံး အဆံးဒီးဃ့ဒီး ဖဲန့ၣ်အခါန့ၣ် ယထံၣ်ဝဲဒၣ် ကစၢ်ယွၤဒုးထံၣ်ယၤ, ဆီမိၣ်လၢအဟုဝဲဒၣ်လွံၢ်ဘ့ၣ် အိၣ်လၢတၢ်ဖီခိၣ်တစဲး, ကွၢ်လီၤယၤန့ၣ် အဲၣ်ဒိးအီၣ်ဆၣ်အထးခိၣ်ပစ့လီၤ ဘၣ်ဆၣ်တဟဲလီၤအီၣ်ဝဲ ဖဲယလဲၤထံၣ်ဆီမိၣ်လၢအဟုသ့ၣ်တဖၣ် တဟဲလီၤအီၣ်အဆၣ်အခါန့ၣ် ကစၢ်ယွၤကတိၤတၢ်ဒံးတဘျီဃီလၢသးနီၤ, ဒ်သိးပတဲဝဲ ကစၢ်န့ၣ်ကတိၤတၢ်ပှၤလၢသး, တဲဝဲဒၣ် ဒ်သိးအဖိ ကဖးထီၣ်မူထီၣ်ဂ့ၤဂ့ၤအဂီၢ် အဝဲဘၣ်ဒုးတၢ်အီၣ်. အဃိဒီးတနံၤညါအံၤ ဆိကမိၣ်ဝံဆိကမိၣ်ပှၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ် ဒ်သိးတၢ်အိၣ်ဖှိၣ်ဖိကမူထီၣ်ဖးထီၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် တၢ်ဒုးတၢ်အီၣ်မ့ၢ်တၢ်ကါဒိၣ်ဝဲအံၤ ကစၢ်ယွၤကတိၤတၢ်ဒီး ယၤ personally လီၤနီၤ, တမ့ၢ်လၢပှၤကိးဂၤဒဲးအဂီၢ်ဘၣ်နီၤ. ဖဲန့ၣ်မ့ၢ်သ့မၤသ့ မ့ၢ်တသ့ဒီးတူၢ်လိာ်တဂ့ၤ. ဝဲအံၤလၢယဲဒ်ယကဘၣ်တူၢ်လိာ်လီၤ. ဘၣ်မနုၤလဲၣ် ကစၢ်ယွၤကတိၤတၢ်ဒီးယၤဒ်အံၤနီၤ. ဘၣ်မနုၤအဃိလဲၣ်, ခရံာ်တၢ်အိၣ်ဖှိၣ်န့ၣ် ဟူဂၤဝဲဒၣ်ခရံာ်အဒံၣ်လီၤဘၣ်. ဟူဂၤဝဲဒၣ်ခရံာ်အဒံၣ်လီၤ ခရံာ်တၢ်အိၣ်ဖှိၣ်န့ၣ်. မိၢ်သ့ၣ်တဖၣ်န့ၣ် ဟူခရံာ်ဒ်သိးမုၢ်တနံၤန့ၣ် ခရံာ်အဒံၣ်သ့ၣ်တဖၣ်အံၤ ကဖးထီၣ်ဒီးကကဲထီၣ်ခရံာ်အဖိလၢကမူထီၣ်ဂဲၤထီၣ်အဂီၢ်လီၤ. အဃိဒီးတနံၤညါအံၤ တၢ်ဒုးတၢ်အီၣ် တမ့ၢ်တၢ်ကလီကလီတခါဘၣ်. မ့ၢ်တၢ်ကါဒိၣ်ဒိၣ်မး, ဒီးပကဒုးဟ့ၣ်ဂံၢ်ဘါလီၤပဒီပုၢ်ဝဲၢ်လၢအတဆိကမိၣ်ဝဲလၢတၢ်ကါဒိၣ်သ့ၣ်တဖၣ်အံၤ ဒ်သိးအံၤ, ဒီးကသ့ၣ်ညါက့ၤဝဲ, ဒီးနွံလါကဟဲလါလါကဟဲသ့ၣ်တဖၣ် ကမၤသကိးပှၤအါန့ၢ်တၢ်လီၤ. အဃိဒီးတၢ်မူထီၣ်ဂဲၤထီၣ်အဂီၢ်န့ၣ် တၢ်ဒုးတၢ်အီၣ်န့ၣ်မ့ၢ်တၢ်ကါဒိၣ်, ဒီးဘၣ်ဃးဒီးတၢ်မူထီၣ်ဂဲၤထီၣ်န့ၣ် မ့ၢ်ပှၤတနီၤနီၤထံၣ်ဝဲဒ်လဲၣ်နီၤ, ပှၤဆၢတဲာ်ဒ်လဲၣ်ဒီးယတဲတဘၣ်. ဘၣ်ဆၣ်ယဲယဖးကစၢ်ယွၤအကလုၢ်ကထါဒီးယနၢ်ပၢၢ်လၢတၢ်မူထီၣ်ဂဲၤထီၣ်, တဘျီခါန့ၣ်ကစၢ်ခရံာ်ဒီးအပျဲၢ်အဘီၣ်ထံၣ်လီၤအသးဘီန့ၣ် ကစၢ်ခရံာ်ဟ့ၣ်စိဟ့ၣ်ကမီၤဝဲဒၣ် မၤပှဲၤန့ၢ်ဝဲအသးလၢတၢ်စီဆှံဘီ, တဲဝဲဒၣ်လဲၤ လဲၤမၤတၢ်သးခုကစီၣ်လၢ ပှၤအံၣ်စရ့လးဖိအကျါ ဒီးအပျဲၢ် 12 ဂၤန့ၣ်လဲၤ, ဖဲန့ၣ်န့ၣ်ပာ်ဖျါဒၣ် ပှၤ 70 ညီ လဲၤ, လဲၤဘီဒီး မၤဘျါ ပှၤအိၣ်တဆူၣ်န့ၣ် မၤဘျါဝဲလၢခရံာ်အမံၤန့ၣ်, ပှၤလၢတၢ်နါဒိးသ့ၣ်တဖၣ်စ့ၢ်ကီး ဟီထီၣ်ဝဲလၢခရံာ်အမံၤန့ၣ်, ဒီးအသးခုသ့ၣ်ပှၤ, ပှၤလၢကစၢ်ခရံာ်မၢလီၤသ့ၣ်တဖၣ် အသးခု မၤတၢ်န့ၣ်လၢခရံာ်, အဘီဟါခီလီၤဟဲက့ၤ, သုသးထံၣ်မှံကွၢ်တၢ်ထံၣ်ဝဲန့ၣ်န့ၣ် တလီၤဝံၣ်ဘၣ်နီၤ, တလီၤဝံၣ်ဘၣ်. ဘၣ်မနုၤန့ၣ် အဲၣ်ဒိးဟဲက့ၤတဲဝဲဒၣ် ကစၢ်ခရံာ်, ကစၢ်ခရံာ် တနံၤညါယမၤတၢ်သ့ ယမၤတၢ်သ့နီၤ, သးခုနီၤ, တလီၤဝံၣ်ဘၣ်နီၤ. တၢ်သးခုကစီၣ်တၢ်မၤန့ၣ် နလဲၤမၤဒီနံၤနဟဲက့ၤ နတဘၣ်လီၤဝံၣ်ဘၣ်, နမ့ၢ်ပှဲၤဒီးသးအဂံၢ်ဘါ. ဘၣ်မနုၤန့ၣ် ကစၢ်ခရံာ်မၤပှဲၤဃာ်အီၤလၢသးအဂံၢ်ဘါ, ဟဲက့ၤတလီၤဘဲဘၣ်နီၤ. က report ထီၣ်က့ၤသး အနံၤတဂၤတမျိုး, စီၤပ့းတရူးကတဲတမျိုး, အနံၤတဂၤကတဲတမျိုးလီၤ, ယဆိကမိၣ်နီၤ, ထံၣ်မှံကွၢ်နီၤ, ကပျီၣ်အီၤလီၤနီၤ. ဘၣ်ဆၣ်ကစၢ်ခရံာ်တဲအီၤတၢ်ကတိၤတဘီနီၤ, သးခုလၢတၢ်ဂ့ၤသ့ၣ်တဖၣ်အံၤအဖိတဂ့ၤ, သးခုလၢသုမံၤအိၣ်ကွဲးသးလၢလံာ်မူအပူၤ. တၢ်မူထီၣ်ဂဲၤထီၣ်န့ၣ်မ့ၢ်ဒၣ် ပမံၤအိၣ်ကွဲးသးလၢလံာ်မူအပူၤလီၤ. အဃိဒီး ပတၢ်အိၣ်ဖှိၣ်ဖိသ့ၣ်တဖၣ် အမံၤမ့ၢ်အိၣ်ကွဲးသးလၢလံာ်မူအပူၤန့ၣ် မ့ၢ်တၢ်အိၣ်ဖှိၣ်လၢအမူထီၣ်ဂဲၤထီၣ်လီၤ. တဘၣ်သ့ၣ်ဆိကမိၣ်တၢ်အဂၤတဂ့ၤနီၤ. လီၤန့ၣ် ပှၤထိၣ်တၢ်န့ၣ် ပှၤထိၣ်တၢ်လၢပှၤနီၣ်ထိၣ်ဒီး ဒ်လဲၣ်မး ဒ်လဲၣ်မး ဒ်လဲၣ်မး, တၢ်အိၣ်ဖှိၣ်ဝဲအံၤတမူထီၣ်ဘၣ် တမူထီၣ်ဘၣ်. လိၣ်ဒၣ်လၢတၢ်အိၣ်ဖှိၣ်ဖိန့ၣ် အမံၤအိၣ်ကွဲးသးလၢလံာ်မူအပူၤ တနွံဘၣ်တနွံန့ၣ် အါထီၣ်ကစီဒီဧါ. မ့ၢ်အါထီၣ်န့ၣ် လီၤတံၢ်လံ မ့ၢ်ဝဲဒၣ်လၢကစၢ်ယွၤအမဲာ်ညါ တၢ်လၢအမူထီၣ်ဂဲၤထီၣ်ဝဲဒၣ်န့ၣ်လီၤ. အဃိဒီးတနံၤညါအံၤ ပှၤကဆိကမိၣ်တၢ်ဒ်လဲၣ်ဒ်လဲၣ်ဘၣ်ဆၣ် ကစၢ်ယ့ၣ်ၡူးခရံာ်ဒုးတဲဝဲဒၣ်, တၢ်လၢမုၢ်တနံၤန့ၣ် ဒီးပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ပကတိၤတၢ်လၢဝံအကျိာ်, နံၤညါအံၤပှၤဆိကမိၣ်လၢပှၤတဲဒၣ်လၢဝံကျိာ်သ့မး တၢ်မူထီၣ်ဂဲၤထီၣ်အိၣ်တဖှဲး ဒီးပဟီထီၣ်ကွံာ်တၢ်နါလၢနမံၤ, တနံၤညါအံၤပှၤဆိကမိၣ်လၢပှၤဟီထီၣ်ကွံာ်တၢ်နါန့ၢ်မး တၢ်မူထီၣ်ဂဲၤထီၣ်န့ၣ် အိၣ်ဝဲတဖှဲး, ဒီးပမၤတၢ်လီၤလးအါမံၤလၢနမံၤ, တနံၤညါအံၤပှၤဆိကမိၣ်လၢမၤတၢ်လီၤလးလၢခရံာ်အမံၤမး တၢ်မူထီၣ်ဂဲၤထီၣ်န့ၣ် အိၣ်တဖှဲး, တမ့ၢ်ဘၣ်. ဘၣ်ဆၣ်လီၤသးအုးလၢတနံၤတစုဒီး ကစၢ်ယ့ၣ်ၡူးတဲအီၤ ယတသ့ၣ်ညါဘၣ်သုနီတခီၣ်ဘၣ်, ပှၤလၢအမၤတၢ်အၢတၢ်သီသ့ၣ်ဧၢ. အဃိဒီး ပှၤလၢအမူထီၣ်ဂဲၤထီၣ်တဂၤန့ၣ် တဘၣ်ဃးဒီးအမၤတၢ်လီၤလး, တဘၣ်ဃးဒီးအကတိၤဝံကျိာ်, တဘၣ်ဃးဒီးအနီၢ်ဟးထီၣ်တၢ်ဝံတၢ်နါဘၣ်, ဘၣ်ဃးဒီးမၤတၢ်အၢတၢ်သီတသ့လၢၤဘၣ်. မၤတၢ်အၢတၢ်သီတသ့လၢၤဘၣ်. နၤနမၤတၢ်အၢတၢ်သီသ့ဒံးဧါ, မ့ၢ်သ့န့ၣ်တမူထီၣ်ဒံးဘၣ်. ဘၣ်မနုၤကစၢ်ခရံာ်တဲအီၤ ပှၤအၢပှၤသီ, ပှၤမၤတၢ်အၢတၢ်သီသ့ၣ် ဟးဖးဒီးယၤ, ပမၤတၢ်မနုၤမးမ့ၢ်တသ့တလိၤ, ပကတိၤဝံကျိာ်မ့ၢ်တသ့တလိၤဘၣ်, ပဟီထီၣ်တၢ်နါမ့ၢ်တသ့တလိၤဘၣ်, ပမၤတၢ်လီၤလးမ့ၢ်တသ့တလိၤဘၣ်, လိၣ်ဒၣ်ပမၤတၢ်အၢ သုတသ့တဂ့ၤန့ၣ် မ့ၢ်ဝဲဒၣ်တၢ်မူထီၣ်ဂဲၤထီၣ်. တၢ်ဝဲန့ၣ်န့ၣ် ပမၤသ့ခီဖျိတၢ်လၢသးအဂံၢ်အဘါလၢပှဲၤလီၤ. အဃိဒီးတနံၤညါအံၤတၢ်ဒုၣ်တၢ်အီၣ်န့ၣ်မ့ၢ်တၢ်မၤပှဲၤက့ၤပသးလၢသးအဂံၢ်အဘါလီၤ. ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤမုၣ်ကိးဂၤဒဲး, ယွၤသးစီဆှံကဒုးနၢ်ပၢၢ်သု အါန့ၢ်ဒိၣ်န့ၢ်အလီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤစုပူၤလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပမ့ၢ်အဲၣ်ဒိး စးသံကွၢ်တၢ်ဒီး ပစးသံကွၢ်သုစ့ၢ်ကီးန့ၣ်လီၤ. မ့ၢ်တၢ်အဂ့ၢ်အဂီၢ်တအိၣ်လၢၤအဃိ, ပကလဲၤလၢတၢ်ထုကဖၣ်ပယုၢ်, အဝဲလၢကဆှၢပှၤမ့ၢ်ဝဲဒၣ်ပသရၣ်မုၣ် Doctor ပမၤဆၣ်လါလီၤ. လၢမ့ၢ်ဝဲဒၣ် တၢ်သးခုကစီၣ်အဂီၢ်, ဒီးပခရံာ်တၢ်အိၣ်ဖှိၣ်အဂီၢ်, ဒီးပဝဲဖိလံၤသ့ၣ်တဖၣ် လၢပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, တနီၤလၢဆဲးကျိးန့ၢ်တီၢ်ပူၤ, ပသရၣ်မုၣ်ကဆှၢပှၤလၢတၢ်ထုကဖၣ်လီၤ. တၢ်သးခုကစီၣ်ပကီၢ်ဘ့ၣ် 20, တၢ်သးခုကစီၣ်နီၤ. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ, လၢပှဲၤဒီးတၢ်အဲၣ်ပပၢ်စီဆှံသးဘိယွၤဧၢ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤအဃၣ်တက့ၢ်. ပစံးဘျုးစံးဖှိၣ်စံးထီၣ်ပတြၢၤဘၣ်က့ၤကစၢ်သးဘိယွၤအဘျုးဖှိၣ်ဒိၣ်ဒိၣ်အါအါလီၤ. ယွၤမၤတၢ်အဒိၣ်တဖၣ်လၢ ပခရံာ်တၢ်အိၣ်ဖှိၣ်အဂီၢ်, ယွၤမၤတၢ်အဒိၣ်တဖၣ်လၢပဝဲခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်, ပဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကအိၣ်ဘၣ်လၢယွၤအဂၢၢ်အပူၤ, ဒီးမၤလိသကိးယွၤအကလုၢ်ကထါ ဟံးန့ၢ်သးအတၢ်ဂံၢ်တၢ်ဘါအသိး, ပတစံးဘျုးက့ၤကစၢ်အဘျုးဖှိၣ်ဒီးပအိၣ်တသ့ဘၣ်. ပသ့ၣ်ညါလၢကစၢ်ယွၤကတိၤတၢ်ဒီးပှၤ, နီၢ်ခိတၢ်အီၣ်ဟ့ၣ်ထီၣ်တၢ်ဂံၢ်တၢ်ဘါလၢနီၢ်ခိတသ့အသိး, နီၢ်ခိတၢ်အီၣ်အံၤဟ့ၣ်ထီၣ်တၢ်ဂံၢ်တၢ်ဘါလၢနီၢ်သးတသ့ဘၣ်. မ့မ့ၢ်နီၢ်သးအဂံၢ်အဘါန့ၣ် ဟ့ၣ်ထီၣ်တၢ်ဂံၢ်တၢ်ဘါလၢနီၢ်ခိသ့ဝဲဒီး ဟ့ၣ်ထီၣ်စ့ၢ်ကီးတၢ်ဂံၢ်တၢ်ဘါလၢနီၢ်သးသ့ဝဲအဃိဒီး, ပစံးဘျုးက့ၤကစၢ်ဘျုးဖှိၣ်ဒိၣ်မး လၢပဒိးန့ၢ်ဘၣ်စ့ၢ်ကီး သးအဂံၢ်ဘါခီဖျိ ယွၤအကလုၢ်ကထါ ဟဲခီဖျိလၢပတံၤသရၣ်ဒၣ်နီၢ်ကစၢ်ဒၣ်ဝဲ, ပစံးဘျုးက့ၤကစၢ်သးဘိယွၤ လၢပဒိးန့ၢ်ဘၣ်စ့ၢ်ကီး ဒီးပနၢ်ဟူဘၣ်စ့ၢ်ကီး ယွၤအကလုၢ်ကထါဒ်သိးအံၤအဃိန့ၣ်န့ၣ်ဒီး, ပသုတမ့ၢ်ပှၤသ့ၣ်တဖၣ်လၢနၢ်ဟူတၢ်ဝံၤဒီးဝံၤတဂ့ၤ, မ့မ့ၢ်တခီ ပကမၤလိအါထီၣ်အီၤ လၢပကဒိးန့ၢ်ဘၣ်စ့ၢ်ကီး သးအတၢ်ဂံၢ်တၢ်ဘါ, ဆူၣ်ထီၣ်ယိာ်ထီၣ်လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, ဒ်ပကစၢ်ခရံာ်သးဘိယွၤ ကဘၣ်တူၢ်တၢ် ကဘၣ်လဲၤခီဖျိတၢ်, ခီဖျိလၢပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိသ့ၣ်တဖၣ်အဂီၢ်, အိၣ်ကတဲာ်ကတီၤအသး, ဟံးန့ၢ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤ, လဲၤခီဖျိဝဲသ့, လဲၤခီဖျိဝဲန့ၣ်, အးလီၤသးလၢကစၢ်သးဘိယွၤအစုပူၤလၢလၢပှဲၤပှဲၤအသိးန့ၣ်န့ၣ်ဒီး ကျဲလၢကစၢ်ခရံာ်ပိာ်ထီၣ်ဝဲန့ၣ်န့ၣ်ဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး, သုတမ့ၢ်ဝဲဒၣ်လၢ ပဒိးစူၣ်ဒိးဘျၢပသးလၢထံ, ဒီးပအၢၣ်လီၤအီလီၤပသးဒီးတူၢ်လိာ်စူၢ်က့ၤနာ်က့ၤခရံာ်ဒီး ပကဘၣ်အိၣ်မူ မုၢ်လၢ်သးခုလၢဟီၣ်ခိၣ်, ပကအိၣ်မူဘၣ်ထူးထူးတီၤတီၤ, ပကအိၣ်မူဘၣ်မုာ်မုာ်ခုၣ်ခုၣ်တဂ့ၤ. မ့မ့ၢ်တခီန့ၣ်န့ၣ်ဒီး တၢ်လၢခရံာ်တူၢ်တ့ၢ်လံဝဲသ့ၣ်တဖၣ်, ခရံာ်လဲၤခီဖျိတ့ၢ်လံဝဲသ့ၣ်တဖၣ်န့ၣ်ဒီး ပသ့ၣ်ညါလၢ မ့ၢ်တၢ်အဒိအတဲာ်, မ့ၢ်တၢ်လၢ အမၤဆူၣ်ထီၣ်က့ၤပသး လၢပကပိာ်ထီၣ်က့ၤစ့ၢ်ကီး ခရံာ်အခံ အဃိန့ၣ်န့ၣ်ဒီး ပဝဲလၢအမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပသုတအိၣ်မံခ့မံသပ့ၤလၢၤတဂ့ၤ. လၢခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်, ပကစၢ်ခရံာ်အနီၢ်ကစၢ်ဒၣ်ဝဲဒုးနဲၣ်ပှၤ, သိၣ်လိတ့ၢ်ပှၤ, ဒီးမၤယုၤပှၤ, ဒီးမ့ၢ်စ့ၢ်ကီး ပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် ပမူပဒါလၢပကဘၣ်မၤဝံၤက့ၤ ခရံာ်အတၢ်ဖံးတၢ်မၤသ့ၣ်တဖၣ်အသိးန့ၣ်ဒီး တမ့ၢ်ပမၤအီၤထဲတဂၤဧိၤဘၣ်. ကစၢ်သးဘိယွၤအိၣ်ဒီးပှၤ, ကွၢ်လီၤပှၤ, မၤစၢၤပှၤ, အဃိဒီးပကသ့သူၣ်လီၤပတၢ်စူၢ်တၢ်နာ်အဂံၢ်ယီၢ်ယီၢ်, ပကသ့မ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ကျၢၤလၢကစၢ်အပူၤ, ထီဘိန့ၣ်ပသးန့ၣ်န့ၣ် ကပှဲၤဒီးသးမုၢ်စီဆှံအစိကမီၤ, လၢပကသ့ပျၢ်ပှၤကိးဂၤဒဲးအတၢ်ကမၣ်, ပကသ့ထိၣ်ကစှၤလီၤက့ၤပသးလၢကစၢ်အခီၣ်ထံးမဲာ်ညါ, ဒီးသးလၢပသးအပူၤစ့ၢ်ကီးန့ၣ်ဒီး ပသုတစၢဃာ်ဘၣ်ပှၤနီတဂၤအတၢ်ကမၣ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢပျဲယွၤအသးမုၢ်စီဆှံ ပၢပှၤ သိၣ်လိပှၤ ဟံးစုနဲၣ်ကျဲပှၤ, ဒ်သိးပကမ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, ဒီးကဲထီၣ်စ့ၢ်ကီးတၢ်အုၣ်သးအဂ့ၤကတၢၢ်ကသ့ ဆှၢက့ၤန့ၣ်တက့ၢ်. ပၢ်ယွၤဧၢ, ဆၢကတီၢ်ဒီးနၣ်ရံၣ်ခဲအံၤ, တၢ်လၢယအဲၣ်ဒိးတဲဘၣ်ကစၢ်သးဘိယွၤသ့ၣ်တဖၣ်န့ၣ်ဒီး မ့ၢ်ဒၣ်တၢ်သးခုကစီၣ်အတၢ်ဖံးတၢ်မၤ တၢ်ဒိၣ်ထီၣ်ထီထီၣ် တၢ်မူထီၣ်ဂဲၤထီၣ်ကမၤအသး, ဒီးတဘျီဃီန့ၣ်န့ၣ်ဒီး ပဘိၣ်ဘံလိာ်သကိးပသးလၢတၢ်ထုကဖၣ်သကွံာ်ကညးအဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ တၢ်မူထီၣ်ဂဲၤထီၣ်ဒုးအိၣ်ဒၣ်လၢကစၢ်ယွၤအစုပူၤန့ၣ်လီၤ. ဒ်ပမ့ၢ်ကစၢ်ယွၤအတၢ်ပီးတၢ်လီသ့ၣ်တဖၣ်အသိး, ဒ်ပကြၢးဒီးတၢ်ဖံးတၢ်မၤအသိး, ကစၢ်သးဘိယွၤကသူပှၤ ဆိးကါပှၤ, တဂၤလၢပလီၢ်ပကျဲ တဂၤလၢပသနၢၣ်ဒၣ်ပှဲၤစုာ်စုာ်, ပကအိၣ်မူကဲဘျုးကဲဖှိၣ်လၢယွၤအလၤကပီၤဒီး ခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အီၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒံးဒီး ပကီၢ်အဘ့ၣ် 20 လၢတၢ်မၤသကိးတၢ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး ကစၢ်ယွၤကဆိၣ်ဂ့ၤက့ၤ စးထီၣ်လၢပကီၢ်ခိၣ်ကီၢ်နၢ် ဒီးဒ်န့ၣ်အသိး ဝဲၤကျိၤခိၣ်နၢ်တဂၤဘၣ်တဂၤလၢတၢ်မၤသကိးတၢ်, ဒီးဒ်န့ၣ်အသိးကီၢ်ဖိကီၢ်လံၤသ့ၣ်တဖၣ်, ဒီးကဝီၤခိၣ်နၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤ လၢတၢ်အိၣ်ဖှိၣ်တဖုဘၣ်တဖု, တၢ်မၢလီၤတတီၤဘၣ်တတီၤ, မ့ၢ်တၢ်အကါဒိၣ်ဝဲဒၣ်လၢပဝဲလၢအမ့ၢ်ပှၤမၤတၢ်သးခုကစီၣ်ခိၣ်နၢ်သ့ၣ်တဖၣ်အဂီၢ်လီၤ. အဂ့ၢ်ဒ်အံၤ, ပသးအပူၤန့ၣ်မ့ၢ်ပှဲၤဒီးတၢ်အၢတၢ်သီ တၢ်သူၣ်က့ၣ်သးကါ တၢ်ပာ်ဒ့ၣ်ပာ်ကမၣ်, ဒီးဒ်န့ၣ်အသိးတၢ်အၢတၢ်သီတၢ်ဒဲးဘးသ့ၣ်တဖၣ်န့ၣ်ဒီး တၢ်မူထီၣ်ဂဲၤထီၣ်မၤအသးတသ့စ့ၢ်ကီးဘၣ်န့ၣ်လီၤ. ပလိၣ်ဘၣ်စ့ၢ်ကီးတၢ်မူထီၣ်ဂဲၤထီၣ်ကမၤအသးလၢ ပကီၢ်တဘ့ၣ်ဘၣ်တဘ့ၣ်အပူၤ, ပကဝီၤတဘ့ၣ်ဘၣ်တဘ့ၣ်အပူၤ, ဒီးလၢပတၢ်အိၣ်ဖှိၣ်အပူၤ, ဒီးဒ်န့ၣ်အသိးလၢပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤအဃိန့ၣ်န့ၣ်ဒီး ပဃ့ကညးလၢကစၢ်သးဘိယွၤဧၢ, တၢ်သံၣ်သူမီၤကျၢ် တၢ်တကြၢးတဘၣ်လၢအိၣ်ဒီးပှၤကိးမံၤဒဲး, ကစၢ်သးဘိယွၤကပျၢ်ကွံာ်န့ၢ်ပှၤ, ဒီးပဝဲစ့ၢ်ကီးန့ၣ် ပကသ့ပျၢ်ကွံာ်စ့ၢ်ကီးပှၤလၢပခိၣ်ပဃၢၤ, ပှၤလၢပမၤကမၣ်ဘၣ်အီၤမ့ၢ်ဂ့ၤ, မၤကမၣ်ဘၣ်ပှၤမ့ၢ်ဂ့ၤ, ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ကဒဲကဒဲန့ၣ်န့ၣ်ဒီး ပကသ့ပျၢ်လိာ်သကိးပတၢ်ကမၣ်, ဒီးအိၣ်မူဟံးဃာ်တၢ်စီတၢ်ဆှံဒီးလဲၤတၢ်ဒ်တၢ်ဘၣ်ကစၢ်သးဘိယွၤအသး, ဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်, ဒီးတၢ်လၢကစၢ်ယွၤကတိၤတၢ်ဒီးပှၤတဲပှၤတဘျီလၢ်လၢ်န့ၣ်ဒီး ပကသ့မူထွဲမၤထွဲအီၤ, ဒီးပကသ့စိာ်မူစိာ်ဂဲၤလၢပသးသမူတၢ်လဲၤပူၤဒီး ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့အဂီၢ်န့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပသ့ၣ်ညါစ့ၢ်ကီးလၢ တၢ်သးခုကစီၣ်တၢ်ဖံးတၢ်မၤလၢမုၢ်မဆါတနံၤအံၤန့ၣ်န့ၣ်ဒီး ပအိၣ်စ့ၢ်ကီးဒီးပကီၢ်ခိၣ်ကီၢ်နၢ်သ့ၣ်တဖၣ်လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤ, ဘၣ်ဆၣ်သနာ်က့ဒီးတဒိးန့ၢ်ဘၣ်တၢ်ခွဲးတၢ်ယာ် လၢကထံၣ်လိာ်အိၣ်ဖှိၣ်သကိးသးလၢမဲာ်သကိးမဲာ် ဘၣ်ဆၣ်သနာ်က့ဒီးအိၣ်စ့ၢ်ကီးဒီး ကွဲးဒီးနၢ်သ့ၣ်တဖၣ်, အိၣ်စ့ၢ်ကီးဒီး internet သ့ၣ်တဖၣ်, အိၣ်စ့ၢ်ကီးဒီး Zoom သ့ၣ်တဖၣ် လၢကထံၣ်လိာ်အိၣ်ဖှိၣ်သကိးသးလီၤ. တဘျီဘျီဒ်န့ၣ် line ဂ့ၤကစီဒီလီၤ. ဘၣ်ဆၣ်တဘျီဘျီန့ၣ် line တဂ့ၤဘၣ်. အဃိန့ၣ်န့ၣ်ဒီးလၢတၢ်ထံၣ်လိာ်အိၣ်ဖှိၣ်သကိးသး လၢကျဲဒ်သိးအံၤအဃိန့ၣ်န့ၣ်ဒီး ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်ခိၣ်နၢ်တဖၣ်လၢပာ်စီဆှံအသး, ဒီးဂဲၤလိာ်သပှၢ်ပှၢ် လၢတၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်, လၢပကီၢ်အတၢ်လဲၤဆူညါမ့ၢ်ဂ့ၤ, လၢပတၢ်သးခုကစီၣ်တၢ်ဖံးတၢ်မၤကဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤ, တမ့ၢ်လၢတၢ်အိၣ်ဖှိၣ်ဒီးဘၣ်အိၣ်ဖှိၣ်ဒီးအိၣ်ဖှိၣ်ဝံၤတဂ့ၤ, လၢတၢ်ထံၣ်လိာ်သကိးသး တၢၣ်ပီၣ်တၢၣ်ဖး ဖံးသကိးမၤသကိး ဟ့ၣ်ကူၣ်ဟ့ၣ်ဖးလိာ်သကိးသး, မူသကိးလဲၤသကိးန့ၣ်ဒီး ကအိၣ်ဒီးတၢ်နၢ်ပၢၢ်လိာ်သကိးသး, တၢ်သ့ကွၢ်ကပာ်လီၤတၢ်ဂံၢ်စၢ်ဘါစၢ်, ဟ့ၣ်ဂံၢ်ဟ့ၣ်ဘါလိာ်သကိးသး မူသကိးလဲၤသကိး, ဒီးတၢ်ဂံၢ်စၢ်ဘါစၢ်မ့ၢ်အိၣ်ဘၣ်ဆၣ်သနာ်က့ဒီး ကသ့ကွၢ်ကပာ်လီၤတၢ်ဂံၢ်စၢ်ဘါစၢ်သ့ၣ်တဖၣ်တဂၤဘၣ်တဂၤ, ဒီးကသ့မ့ၢ်ပှၤသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါလိာ်သကိးသး, ဒီးတဘျီဃီန့ၣ်န့ၣ်ဒီး မူသကိးလဲၤသကိးထွဲဘၣ်ထွဲဘၣ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကီၢ်ခိၣ်ကီၢ်နၢ်လၢကီၢ်အဘ့ၣ် 20 ခိၣ်နၢ်လၢဟ့ၣ်လီၤပာ်စီဆှံအသးဒီး မၤတ့ၢ်လံကစၢ်သးဘိယွၤအတၢ်သးခုကစီၣ်တၢ်ဖံးတၢ်မၤ, ဒီးတဘျီဃီဟ့ၣ်လီၤနီၢ်ခိနီၢ်သး, ဒီးတဘျီဃီလၢတၢ်မၤသကိးတၢ်အပူၤစ့ၢ်ကီးန့ၣ်ဒီး မုၢ်မဆါတနံၤအံၤန့ၣ်န့ၣ်ဒီး ပထံၣ်ဘၣ်လၢကီၢ်ကိးဘ့ၣ်ဒဲးန့ၣ်န့ၣ်ဒီး တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပခိၣ်ပနၢ်သ့ၣ်တဖၣ် သုတဃၣ်ကွံာ်အသးတဂ့ၤ, အသးသုတလီၤဘှါတဂ့ၤ, ကမ့ၢ်ပှၤသ့ၣ်တဖၣ်လၢမုၢ်လၢ်လၢကစၢ်သးဘိယွၤ ပာ်ဆူၣ်ထီၣ်အဂံၢ်ဘါ, ဒီးကစၢ်သးဘိယွၤကဒုးဆူၣ်ထီၣ်က့ၤအနီၢ်ခိဂံၢ်ဘါသးဂံၢ်ဘါ လၢကမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပသ့ၣ်ညါစ့ၢ်ကီးလၢ ပကီၢ်တနီၤနီၤဒ်န့ၣ်န့ၣ်ဒီး ထံဖိကီၢ်ဖိသ့ၣ်တဖၣ် ကီၢ်ဖိကီၢ်လံၤသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤ တၢ်သုးလီၢ်သုးကျဲ တၢ်ဃ့ၢ်မှံဟးဖျိး, ဒီးတဘျီဃီန့ၣ် တအိၣ်ဘၣ်လၢအဒူသဝီအတၢ်အိၣ်ဖှိၣ်, တအိၣ်ဘၣ်စ့ၢ်ကီးလၢအကီၢ်ဒၣ်ဝဲစုာ်စုာ်ဘၣ်, ဆူပှၤဂၤအထံအကီၢ်, ဆူတၢ်လီၢ်အဂုၤအဂၤ, ဘၣ်သုးကစီၤထီၣ်ကွံာ်အသး, ဒူသဝီတၢ်အိၣ်တၢ်ဆိးလီၢ်သ့ၣ်တဖၣ် ဟးဂူာ်ဟးဂီၤ, တၢ်သူၣ်ထီၣ်ဘှီထီၣ်ဟံၣ်ဃီသ့ၣ်တဖၣ် လီၤမုၢ်လီၤပှီၢ်, ဒီးဒ်န့ၣ်အသိးတၢ်ကွၢ်ဆၢၣ်မဲာ်လၢထံဖိကီၢ်ဖိ ကီၢ်ဖိကီၢ်လံၤသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲန့ၣ်န့ၣ်ဒီး ကီၢ်ခိၣ်ကီၢ်နၢ်သ့ၣ်တဖၣ်စ့ၢ်ကီးန့ၣ်ဒီး မ့ၢ်ဒၣ်ပှၤကညီကဒဲကဒဲလီၤ. ဒ်သိးပဝဲနၤယၤလီၤ. ပမၤစၢၤလီၤပသးကသ့ဧါ. ပမၤမနုၤမးတသ့ဘၣ်. ဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပအိၣ်ဒီးပခိၣ်ပနၢ်သ့ၣ်တဖၣ်ထီဘိန့ၣ်ဒီး ဘိၣ်ဘံက့ၤဝဲဒၣ်ကီၢ်ဖိကီၢ်လံၤသ့ၣ်တဖၣ်လၢတၢ်ထုကဖၣ် ဟ့ၣ်ဂံၢ်ဟ့ၣ်ဘါ, လဲၤဝဲမ့ၢ်တုၤဒီးဟ့ၣ်ဂံၢ်ဟ့ၣ်ဘါလိာ်သကိးသး, မၤစၢၤလိာ်သကိးသး, အဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကီၢ်ဖိကီၢ်လံၤသ့ၣ်တဖၣ်စ့ၢ်ကီးဒီး လၢတၢ်သုးလီၢ်သုးကျဲ တၢ်လဲၤခီဖျိကွၢ်ဆၢၣ်မဲာ်ဒ်သိးအံၤအဆၢကတီၢ် ဖံးအီၣ်မၤအီၣ်တၢ်လၢနီၢ်ခိ တၢ်ဖံးတၢ်မၤတသ့အဆၢကတီၢ် ကမ့ၢ်ပှၤသ့ၣ်တဖၣ်လၢဃုက့ၤထူဃုက့ၤယွၤ ပာ်ဒိၣ်က့ၤထူပာ်ဒိၣ်က့ၤယွၤ, ဒီးဖဲအဝဲသ့ၣ်တဖၣ်သုးအလီၢ်အကျဲ အိၣ်ဆိးတပူၤလၢ်လၢ်လၢ တၢ်လီၢ်ဖဲအိၣ်ဝဲဆိးဝဲန့ၣ် ကမ့ၢ်ပှၤသ့ၣ်တဖၣ်လၢရ့လိာ်မုာ်သကိးသးဒီးတၢ်အိၣ်ဖှိၣ်တဖုဖု ကီၢ်တဘ့ၣ်ဘ့ၣ်, ဒီးဒ်န့ၣ်အသိး တၢ်လီၢ်တတီၤတီၤ လၢပှၤလၢအအိၣ်စ့ၢ်ကီးဒီး တၢ်အိၣ်ဖှိၣ်လၢအိၣ်စ့ၢ်ကီးဒီး တၢ်ဘူၣ်သကိးဘါသကိးယွၤတၢ်လုၢ်ဟံၣ်မ့ၢ်ဂ့ၤ, ဒ်န့ၣ်အသိးကီၢ်လၢ တၢ်မၤသကိးတၢ် လၢတၢ်ဘူၣ်သကိးဘါသကိးယွၤအလီၢ်မ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢ ဃုက့ၤထူဃုက့ၤယွၤ ပာ်ဒိၣ်က့ၤထူပာ်ဒိၣ်က့ၤယွၤလၢအတၢ်အိၣ်မူအပူၤ, ဘၣ်မနုၤန့ၣ် ပထံၣ်ဘၣ်လၢခဲအံၤန့ၣ်န့ၣ်ဒီး ပှၤဘၣ်သုးလီၢ်သုးကျဲအါထီၣ်, ပှၤဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤစ့ၢ်ကီးအါထီၣ်အဃိန့ၣ်န့ၣ်ဒီး နကမၤသကိးတၢ်သးခုကစီၣ်တၢ်ဖံးတၢ်မၤဒ်လၢညါအသိးန့ၣ်န့ၣ်ဒီး မၤတသ့ဘၣ်. ဒ်န့ၣ်အသိး ကီၢ်တၢ်အိၣ်ဖှိၣ်စ့ၢ်ကီးန့ၣ် အိၣ်ထီၣ်တသ့ဘၣ်, ကဝီၤတၢ်အိၣ်ဖှိၣ်စ့ၢ်ကီးန့ၣ် တၢ်ထံၣ်လိာ်အိၣ်ဖှိၣ်သကိးသးစ့ၢ်ကီး တမ့ၢ်တၢ်လၢအညီလၢၤဘၣ်အဃိန့ၣ်ဒီး ကစၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ကီၢ်ခိၣ်ကီၢ်နၢ်သ့ၣ်တဖၣ်လၢတၢ်မၤသကိးတၢ်, ဒုးကူၣ်ဘၣ်ဖးသ့စ့ၢ်ကီးအဝဲသ့ၣ်တဖၣ်, ဟ့ၣ်ဂံၢ်ဟ့ၣ်ဘါဘၣ်စ့ၢ်ကီးအီၤ, ဒီးတၢ်သုးတၢ်ကျဲၤတမံၤလၢ်လၢ် လၢတၢ်မၤသကိးတၢ်ဒီးကီၢ်ဖိကီၢ်လံၤသ့ၣ်တဖၣ်န့ၣ်န့ၣ်ဒီး တၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကအိၣ်က့ၤဝဲအဂီၢ်န့ၣ်ဒီး ပမၤတသ့ဘၣ်ဆၣ်သနာ်က့ဒီး တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်အဃိဒီး တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ခီဖျိကစၢ်သးဘိယွၤအအိၣ်, ဒီးတၢ်ခဲလၢာ်ခဲဆ့န့ၣ်ဒီး ကဘၣ်ဘျီးဘၣ်ဒါဘၣ်လီၢ်ဘၣ်စးဝဲ အကါဒိၣ်တမံၤအီၤန့ၣ်န့ၣ်ဒီး ပနာ်လၢပှၤလၢအစူၢ်က့ၤနာ်က့ၤကစၢ်သးဘိယွၤဒီးခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ဖဲသူၣ်လီၤဆီလီၤအသးအလီၢ်န့ၣ်ဒီး ကမ့ၢ်ပှၤလၢအဲၣ်ထူအဲၣ်ယွၤ, ပာ်ဒိၣ်ထူပာ်ဒိၣ်ယွၤ, သန့ၤသးလၢကစၢ်သးဘိယွၤ ရ့ဒီးယွၤ, ဒီးကဒိးန့ၢ်ဘၣ်စ့ၢ်ကီးနီၢ်သးဂံၢ်ဘါလၢပှဲၤ သူၣ်လီၤဆီလီၤသးအလီၢ်စ့ၢ်ကီးကသ့န့ၢ်မၤစၢၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပခရံာ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. နဆိၣ်ဂ့ၤပှၤ, နဟ့ၣ်ပှၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢဆှၢပှၤလၢထူကျဲယွၤကျဲ, သိၣ်လိနဲၣ်လိပှၤလၢယွၤကလုၢ်ကထါ, ပအီၣ်ဘၣ်အီဘၣ်ယွၤအကလုၢ်ကထါလၢအီၣ်လၢအီၣ်လီၤ. အဃိန့ၣ်န့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ပသုတအိၣ်မံခ့မံသပ့ၤတဂ့ၤ, ပသုတကၢၣ်တကျူတဂ့ၤ, ပကပှ့ၤက့ၤတၢ်ဆၢကတီၢ်, ပကဂုာ်ကျဲးစၢးသကိးပဝဲဒၣ် လၢတၢ်ရ့ဒီးယွၤဒီးအိၣ်လၢယွၤအဂၢၤပူၤ, လၢပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်တက့ၢ်. ပဝဲကိးဂၤဒဲးန့ၣ် ပအိၣ်ဒီးပနီၢ်ခိတၢ်ဆူးတၢ်ဆါကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ဆူးတၢ်ဆါသ့ၣ်တဖၣ်န့ၣ်န့ၣ်ဒီး တဒိးန့ၢ်ကစၢ်ယွၤဘၣ်. ဖဲပအးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့, ဒီးပနာ်လၢကစၢ်ယွၤမၤဘျါပှၤသ့န့ၣ်န့ၣ်ဒီး တၢ်လၢပကဘၣ်မၤအီၤန့ၣ်မ့ၢ်ပမူပဒါ, ပကဘၣ်ဟဲဆူကစၢ်ယွၤအခီၣ်ထံးမဲာ်ညါရ့ဒီးယွၤ, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, သးအတၢ်ဃူတၢ်ဖိး, ဒီးပကမ့ၢ်ပှၤသ့ၣ်တဖၣ်လၢ ဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး, အဝဲအံၤမ့ၢ်ပမူပဒါလၢပကဘၣ်မၤအီၤ လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်သတးဒီး, ကစၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢပဝဲလၢအမ့ၢ်ခရံာ်ဖိလံၤပျဲၢ်ဘီၣ် ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်, ဒ်ပအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢပဂီၢ်သတးဒီး, ပသုတအိၣ်ကၢၣ်အိၣ်ကျူ, ပသုတမံခ့မံသပ့ၤ, ဒီးတၢ်ဆၢကတီၢ်လၢအိၣ်ဒီးပှၤသ့ၣ်တဖၣ်စ့ၢ်ကီးန့ၣ် ပသုတမၤလၢာ်အီၤလၢနီၢ်ခိ ကလီကလီတဂ့ၤ, မ့မ့ၢ်တခီန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ မၤပှဲၤပသးဒီးနီၢ်သးအတၢ်အီၣ် လၢပကဆူၣ်ထီၣ်ယိာ်ထီၣ်လၢတၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်ကသ့ဝဲအီၤန့ၣ်ဒီး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပခရံာ်တၢ်အိၣ်ဖှိၣ်တဖုအံၤ လၢတၢ်မၤသကိးတၢ် စးထီၣ်လၢတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပစံးဘျုးက့ၤကစၢ်သးဘိယွၤလၢဟ့ၣ်ပှၤ ပှၤကသိ ဒ်မ့ၢ်ဝဲဒၣ်ပသရၣ်တၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်ခိၣ်နၢ်တဂၤလၢဟ့ၣ်လီၤပာ်စီဆှံတ့ၢ်လံအသး အးလီၤသးလၢကစၢ်ယွၤအစုပူၤ ဒီးလဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ဒီးကဲထီၣ်စ့ၢ်ကီးဒိထီၣ်ထီဒိဂ့ၤတဲာ်ဘၣ် လၢပဝဲဖိလံၤသ့ၣ်တဖၣ်အဂီၢ်လီၤ. အဂ့ၢ်ဒ်အံၤ, အဝဲစ့ၢ်ကီးန့ၣ်မ့ၢ်ဒၣ် ပှၤကညီဒ်သိးပှၤလီၤ. မ့ၢ်ဒၣ်ပှၤမၤတၢ်သးခုကစီၣ်တၢ်ဖံးတၢ်မၤခိၣ်နၢ်တဂၤ, အဃိန့ၣ်န့ၣ်ဒီးအိၣ်မူထီၣ်ဘးဝဲ မ့ၢ်လၢအးလီၤသးလၢကစၢ်ယွၤအစုပူၤဒီးပာ်စီဆှံသးနီၢ်နီၢ်, အဃိန့ၣ်န့ၣ်ဒီးလၢနီၢ်ခိတကပၤန့ၣ်န့ၣ်ဒီး တၢ်တလိၣ်ဒီးအီၤနီတမံၤဘၣ်. အဝဲဟ့ၣ်လီၤအသးလၢနီၢ်သးလၢာ်လၢာ်ဆ့ဆ့, ဒီးမူဒီးမၤတ့ၢ်လံဝဲ, ဒီးကစၢ်ယွၤမၤပှဲၤက့ၤတၢ်ဂံၢ်တၢ်ဘါလၢနီၢ်ခိအဃိန့ၣ်ဒီး အိၣ်ဆူၣ်အိၣ်ချ့ကိးနၣ်ရံၣ်ကိးဆၢကတီၢ်ဒဲး ပထံၣ်ဘၣ်လၢ ဘၣ်လဲၤလၢဖိသိလံၤကျါ ဘူၣ်ထီၣ်ဘါယွၤ, ဒီးဒ်န့ၣ်အသိးစံၣ်တဲၤတဲလီၤတၢ် သိၣ်လိသီလိကစၢ်ယွၤအကလုၢ်ကထါသ့ၣ်တဖၣ်န့ၣ်ဒီး ကိးဆၢကိးကတီၢ်ဒဲးန့ၣ်န့ၣ်ဒီး မၤဝဲဒၣ်တၢ်ဆၢကတီၢ်လၢပှဲၤဂ့ၤမး, မ့ၢ်လၢယွၤမၤပှဲၤအီၤ ဒီးသးမုၢ်စီဆှံအစိကမီၤ, ဒီးအဝဲမၤပှဲၤအသးဒီးနီၢ်သးအတၢ်အီၣ်တၢ်အီအဃိန့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး ပကသ့မ့ၢ်ပှၤသ့ၣ်တဖၣ်လၢမၤလိတၢ် ဒီးကွၢ်လိစ့ၢ်ကီးတၢ်အဂ့ၤ လၢအအိၣ်ဝဲဒၣ်လၢပသရၣ်ဒိၣ်အပူၤ, လၢပကမၤသကိးဒံးတၢ်ဆူညါလၢခရံာ်ဘီမုၢ်တၢ်သးခုကစီၣ် တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်ဖှိၣ်တဖုအံၤအဂီၢ်န့ၣ်ဒီး ပသ့ၣ်ညါလၢ ပကဒိးန့ၢ်ဘၣ်သးအဂံၢ်ဘါခီဖျိယွၤအကလုၢ်ကထါန့ၣ်ဒီး တလိၣ်လၢပဘၣ်ဟးကိးသရၣ်လၢအဂုၤအဂၤ လၢကဟဲသိၣ်လိပှၤလၢ Bible study တနွံဘၣ်တနွံဘၣ်, ပ ပသရၣ်ဒိၣ်နီၢ်ကစၢ်ဒၣ်ဝဲလၢာ်ဆၢလၢာ်ကတီၢ် ဟ့ၣ်လီၤအသး ခီဖျိတၢ်ဖးလံာ်ဖးလဲၢ် ဒီးမၤန့ၢ်စ့ၢ်ကီးဝဲဒၣ် ကစၢ်ယွၤအကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်ဒီး ဟ့ၣ်ပှၤလၢာ်လၢာ်ဆ့ဆ့, ဟ့ၣ်ပှၤလၢတၢ်သူၣ်အိၣ်သးအိၣ်လီၤ. အဃိဒီးပဝဲလၢအတူၢ်လိာ်ဒီးမၤန့ၢ်စ့ၢ်ကီးယွၤအကလုၢ်ကထါစ့ၢ်ကီးန့ၣ်ဒီး ပကဟ့ၣ်ခီဟ့ၣ်နီၤစ့ၢ်ကီးဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့ဝဲအဂီၢ်, ပကသ့မ့ၢ်စ့ၢ်ကီးအပျဲၢ်အဘီၣ်သ့ၣ်တဖၣ်လၢပာ်စီဆှံပသး, ဒီးမၤလၤကပီၤဘၣ်ဒံးကစၢ်သးဘိယွၤဒီးကဲထီၣ်ဘၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤက့ၤနကလုၢ်ကထါ, ဒီးဒုးမူက့ၤလၢပဝဲကိးဂၤဒဲးပပူၤစ့ၢ်ကီးန့ၣ်တက့ၢ်. စံးဘျုးက့ၤကစၢ်ယွၤလၢဆိၣ်ဂ့ၤက့ၤဝဲဒၣ် ပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်ဒီးပသရၣ်ဒိၣ်လီၤ. မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢဖိမုၣ်ဖိခွါသ့ၣ်တဖၣ်အဂီၢ်, ဟ့ၣ်လီၤတ့ၢ်လံအသးလၢတၢ်အံးထွဲကွၢ်ထွဲကဟုကယာ်က့ၤဖိလံၤတဖၣ်အဂီၢ်သတးဒီး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, မၤပှဲၤက့ၤနီၢ်ခိဂံၢ်ဘါလၢလၢပှဲၤပှဲၤတက့ၢ်. လၢသးတကပၤစ့ၢ်ကီးန့ၣ်ဒီး ဒ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ, တၢ်သ့တၢ်လၢ်လၢအိၣ်ဒီးအီၤ မၤလၤကပီၤကစၢ်ယွၤအဂ့ၤဒီးအဂ့ၤကတၢၢ်အသိးန့ၣ်ဒီး, လၢတၢ်မၤသကိးတၢ်ဒီးဖိလံၤလၢတၢ်ဒ့တၢ်အူ တၢ်သူၣ်ဝံၣ်သးဆၢမ့ၢ်ဂ့ၤ, ပဝဲမိၢ်ပိာ်မုၣ်ကရၢသ့ၣ်တဖၣ်လၢတၢ်သူၣ်ဝံၣ်သးဆၢဒီးမၤသကိးတၢ်မ့ၢ်ဂ့ၤ, ဒ်န့ၣ်အသိးတၢ်လၢအလိၣ်ဒီးပဝဲတၢ်မၢဖိသ့ၣ်တဖၣ်, တၢ်လၢအလိၣ်ဒီးပှၤ အဝဲမၤပှဲၤန့ၢ်ပှၤတမံၤဘၣ်တမံၤမ့ၢ်ဂ့ၤ, တမ့ၢ်လၢအဂံၢ်ဘါဘၣ်, တမ့ၢ်လၢအဝဲအိၣ်ဒီးတၢ်ထူးတၢ်တီၤကျိၣ်စ့အဃိဘၣ်, မ့ၢ်ဒၣ်လၢယွၤအသးမုၢ်စီဆှံထိၣ်ဟူးထိၣ်ဂဲၤအီၤ, ဒုးနၢ်ပၢၢ်အီၤ ဒုးသ့ၣ်ညါအီၤဒီးမၤဝဲအဂ့ၤကတၢၢ်အသိးန့ၣ်ဒီး, ယွၤအမံၤကဘၣ်တၢ်စံးထီၣ်ပတြၢၤဒီး မၤလၤကပီၤခီဖျိလၢပသရၣ်မုၣ်အနီၢ်ကစၢ်ဒၣ်ဝဲကသ့ ဆိၣ်ဂ့ၤက့ၤအီၤတက့ၢ်. ဒ်န့ၣ်အသိးလီၤ, ကစၢ်ယွၤဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသတးဒီး ဖိမုၣ်ဖိခွါခံဂၤစ့ၢ်ကီးဒိၣ်ထီၣ်လံ, ဒီးပသ့ၣ်ညါလၢဖိခွါဖိတၢ်ထုကဖၣ်အမူန့ၣ်န့ၣ်ဒီး ပထံၣ်ဘၣ်လၢအဝဲအိၣ်ဒီးနီၢ်ခိတၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ်တမံၤဘၣ်တမံၤလၢအမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ယွၤဧၢ, မ့ၢ်တၢ်သိၣ်လိပဝဲမိၢ်ပၢ်သ့ၣ်တဖၣ် ပှၤမၤသကိးတၢ်သ့ၣ်တဖၣ်လၢကျဲဒ်လဲၣ်ဒ်ပနၢ်တဘၣ်ဘၣ်. ဖိသၣ်တဂၤဒီးအတၢ်ကမၣ်မနုၤမးတအိၣ်ဘၣ်. ဘၣ်ဆၣ်ဘၣ်တူၢ်ဘၣ်လဲၤခီဖျိနီၢ်ခိတၢ်ဆူးတၢ်ဆါတမံၤအံၤန့ၣ်န့ၣ်ဒီး ပနာ်လၢမ့ၢ်ဒၣ်လၢ ယွၤအလၤကပီၤအဂီၢ်လီၤ. အဃိဒီးဖိတဂၤအံၤကထူၣ်ဖျဲးထီၣ်က့ၤလၢနီၢ်ခိတၢ်ဆူးတၢ်ဆါအဂီၢ်န့ၣ်ဒီး ပဘိၣ်ဘံဘါထုကဖၣ်စ့ၢ်ကီးလၢအဂီၢ်, ယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီး အဝဲထီၣ်ဘၣ်တၢ်ဆါဟံၣ်ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤအဘျုးအဖှိၣ်အဃိဒီးခဲအံၤ စံၣ်လီၤဘၣ်က့ၤတၢ်ဆါဟံၣ်, ဒီးတဘျီဃီန့ၣ်န့ၣ်ဒီး အိၣ်က့ၤဒီးတၢ်ဂံၢ်တၢ်ဘါဘၣ်ဆၣ်သနာ်က့ဒီး တလၢတပှဲၤဒံးဘၣ် အဝဲအိၣ်ဆူၣ်ထီၣ်က့ၤလံဝဲအဃိန့ၣ်ဒီး ခဲအံၤန့ၣ်န့ၣ်ဒီး အိၣ်ဒံးဒီးတၢ်က့ၣ် တၢ်ဟီၣ်တၢ်ယၢၤလၢအပူၤစ့ၢ်ကီးန့ၣ်လီၤ. ပထံၣ်ဘၣ်လီၤ ဖိသၣ်အန့ဆၢၣ်န့ၣ် တုၤလၢအဝဲသ့ၣ်တဖၣ်အိၣ်ဆူၣ်ထီၣ်က့ၤန့ၣ် အါတက့ၢ်က့ၣ်ဝဲဒၣ်, ပထံၣ်ဘၣ်ဝဲဒၣ် တၢ်က့ၣ်ဂီၤသ့ၣ်တဖၣ်န့ၣ် အိၣ်ဝဲဒၣ်လၢဖိသၣ်သ့ၣ်တဖၣ်အပူၤ, အဃိဒီးကစၢ်ဧၢ, ဝံသးစူၤဆိၣ်ဂ့ၤက့ၤ ဖိခွါတၢ်ထုကဖၣ်အမူ ဒီးဒုးထူၣ်ဖျဲးထီၣ်က့ၤအီၤ, ဒီးဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ်ဒီး ဖိခွါတၢ်ထုကဖၣ်အမူအံၤ ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဆူၣ်အိၣ်ချ့ဒီးကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါ, ဒီးမုၢ်တနံၤကကဲထီၣ်ဘၣ်စ့ၢ်ကီး ပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ်, ပှၤအုၣ်သးအဂ့ၤကတၢၢ် လၢကစၢ်အဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ လၢပတၢ်အိၣ်ဖှိၣ်အပူၤစ့ၢ်ကီးန့ၣ် အိၣ်စ့ၢ်ကီးဒီး ဝဲၤကျိၤတကျိၤဘၣ်တကျိၤလၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒံးဒီးပပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်, အိၣ်စ့ၢ်ကီးဒီးတၢ်ဖံးသကိးမၤသကိး လၢပကရၢအတၢ်ဒိၣ်ထီၣ်ထီထီၣ်အဂီၢ်, အိၣ်စ့ၢ်ကီးဒီးကရၢဖိသ့ၣ်တဖၣ်, အိၣ်စ့ၢ်ကီးဒီး ကရူၢ်ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ဒ်နဆိၣ်ဂ့ၤတ့ၢ်လံပပိာ်မုၣ်ကရၢခိၣ်နၢ်သ့ၣ်တဖၣ် တဂၤဘၣ်တဂၤအသိး, ကစၢ်ယွၤဧၢ, ပသ့ၣ်ညါလၢ ပပုၢ်ဒ့မုၣ်သရၣ်မုၣ်ဟဲဆၢမ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်မူလ့မ့ၢ်ဂ့ၤ, ပပုၢ်ဒ့မုၣ်သရၣ်မုၣ်အဲၣ်ဒူၣ်မ့ၢ်ဂ့ၤ, မ့ၢ်ခိၣ်နၢ်သ့ၣ်တဖၣ်လၢဂဲၤလိာ်ဝဲဒၣ် လၢဘီမုၢ်တၢ်သးခုကစီၣ် တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်ဒီးပပိာ်မုၣ်ကရၢအတၢ်လဲၤဆူညါအဂီၢ်သတးဒီး, ကစၢ်ယွၤကဆိၣ်ဂ့ၤအီၤ, ဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. နီၢ်ခိတၢ်ဂံၢ်တၢ်ဘါဒ်တလၢဒီးအီၤနီတဂၤဘၣ်. ဘၣ်ဆၣ်သနာ်က့ဒီးခီဖျိလၢတၢ်မၤယွၤအတၢ်သးခုကစီၣ်တၢ်ဖံးတၢ်မၤအဃိဒီး ဂဲၤလိာ်ဝဲသပှၢ်ပှၢ် တၢ်ဆၢကတီၢ်အလၢအပှဲၤန့ၣ်ဟ့ၣ်ဝဲလၢကစၢ်သးဘိယွၤလီၤ. ပအိၣ်စ့ၢ်ကီးဒံးဒီးပပိာ်မုၣ်ကရၢအတၢ်သုးတၢ်ကျဲၤ လၢခံလါတဘျီတၢ်ဒုၣ်တၢ်အီၣ်မ့ၢ်ဂ့ၤ, ဒ်န့ၣ်အသိး တၢ်ထုကဖၣ်ထးသွဲလၢမိၢ်သ့ၣ်တဖၣ်မ့ၢ်ဂ့ၤ, ပသ့ၣ်ညါစ့ၢ်ကီးလၢပတၢ်သုးတၢ်ကျဲၤတဖၣ်အံၤန့ၣ်န့ၣ်ဒီး တလီၤဖျဲၣ်လီၤဟိနါစိၤဘၣ်. တၢ်ခဲလၢာ်ဘၣ်လီၤဘၣ်စးဝဲ, ဒီးပသ့ၣ်ညါလၢပအိၣ်စ့ၢ်ကီးဒ်ဒီးကရၢဖိသ့ၣ်တဖၣ်လၢအိၣ်ဒီးတၢ်ဒိကနၣ်စ့ၢ်ကီးခိၣ်နၢ်အကလုၢ်လၢတၢ်မၤသကိးတၢ်အဃိဒီး ဟဲသကိးဃူဃူ ကၠီၣ်သကိးတၢ်သူၣ်ဝံၣ်သးဆၢ, ဒ်န့ၣ်အသိးအိၣ်ဒီးတၢ်ထုကဖၣ်ထးသွဲလၢတၢ်မၤသကိးတၢ်, ဒီးတၢ်ဟးအိၣ်သကိးစ့ၢ်ကီးပှၤဆူးပှၤဆါ ပာ်လီၤဆီမုၢ်နံၤလၢမုၢ်လွံၢ်နံၤတသီန့ၣ်န့ၣ်ဒီး ပှၤဆူးပှၤဆါလၢအအိၣ်လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, တမှံၤတပျီၤပှၤမၤသကိးတၢ်မ့ၢ်ဂ့ၤ, ပဟးဒီးဟ့ၣ်ဂံၢ်ဟ့ၣ်ဘါ, ဆၢဂ့ၤဆၢဝါဘါထုကဖၣ်သူၣ်ဝံၣ်သးဆၢ, ဘူၣ်သကိးဘါသကိးယွၤ, အဃိဒီးပနာ်လၢပပိာ်မုၣ်ကရၢအံၤအိၣ်ဒီးတၢ်ဟူးတၢ်ဂဲၤအဃိဒီး တမ့ၢ်ကရၢတဖုလၢသံဘၣ်, မူဒီးဟူးဂဲၤ ဒီးလဲၤတ့ၢ်လံတၢ်အသိးန့ၣ်ဒီး ကစၢ်ယွၤကဒုးဒိၣ်ထီၣ်ထီထီၣ်ဘၣ်စ့ၢ်ကီး ပပိာ်မုၣ်ကရၢဒီးကလဲၤဆူညါဒီးကမူဒံးဒီးကဲထီၣ်စ့ၢ်ကီးဒိၣ်ထီၣ်ထီဒိဂ့ၤထဲးဘၣ် တၢ်ကွၢ်လိအဂ့ၤကတၢၢ် ကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒံးဒီး လၢတၢ်အိၣ်ဖှိၣ်အပူၤန့ၣ်န့ၣ်ဒီး ဝဲၤကျိၤသးစၢ် အဃိန့ၣ်ဒီး ပအိၣ်စ့ၢ်ကီးဒီးပပုၢ်ဒ့ခွါသရၣ်ဟ့ၣ်သါ ဒ်အမ့ၢ်ခိၣ်နၢ်တဂၤ လၢဆှၢတ့ၢ်လံ ဟ့ၣ်ခီဟ့ၣ်နီၤတ့ၢ်လံယွၤအကလုၢ်ကထါ သိၣ်လိနဲၣ်လိတ့ၢ်လံဖိလံၤသ့ၣ်တဖၣ်လၢသူၣ်ဂ့ၢ်သးကျိၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒီးတဘျီဃီန့ၣ်ဒီး အတၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ် ကမ့ၢ်တၢ်ကူၣ်သ့တၢ်သ့ၣ်ညါဟဲခီဖျိကစၢ်သးဘိယွၤအအိၣ်တက့ၢ်. အဂ့ၢ်ဒ်အံၤ, သူၣ်ဘီၣ်သးစၢ်သ့ၣ်တဖၣ်လၢမုၢ်မဆါတနံၤအံၤန့ၣ်န့ၣ်ဒီး မ့ၢ်ပှၤလၢအဃုတၢ်ကူၣ်ဘၣ်ကူၣ်သ့လၢနီၢ်ခိ ကျဲးစၢးဝဲလၢာ်ဆၢလၢာ်ကတီၢ် စးထီၣ်လၢဂီၤတုၤလၢဟါတုၤလၢမုၢ်နၤဒၣ်လဲာ်န့ၣ်ဒီး အဝဲသ့ၣ်တဖၣ်လီၤဘှံးလီၤတီၤလီၤ. ကျဲးစၢးဝဲလၢနီၢ်ခိတၢ်ကူၣ်ဘၣ်ကူၣ်သ့ကမၤန့ၢ်ဝဲအသိး လၢနီၢ်သးတကပၤစ့ၢ်ကီးန့ၣ်ဒီး ဖိမုၣ်ဖိခွါသ့ၣ်တဖၣ် သုတအိၣ်မံခ့မံသပ့ၤတဂ့ၤ ဟ့ၣ်တၢ်ဆၢကတီၢ်လၢနီၢ်ခိတၢ်ကူၣ်ဘၣ်ကူၣ်သ့န့ၢ်ဝဲအသိးန့ၣ်ဒီး လၢသူၣ်လၢသးတကပၤစ့ၢ်ကီးန့ၣ် ကပာ်သူၣ်ပာ်သးဝဲဒီးဟ့ၣ်ဝဲကသ့ဟ့ၣ်ဝဲကန့ၢ် လၢကမ့ၢ်ပှၤသ့ၣ်တဖၣ်လၢနၢ်ဟူဘၣ်ယွၤအကလုၢ်ကထါ ဒီးမၤပှဲၤက့ၤအသးဒီးနီၢ်သးအတၢ်အီၣ်တၢ်အီ လၢကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢခ့ခါမုၢ်မဆါတနံၤအံၤ ဒီးကဲထီၣ်ဘၣ်စ့ၢ်ကီးဒ်တၢ်ဆိၣ်ဂ့ၤကျဲးစၢး ကဲထီၣ်ဘၣ်စ့ၢ်ကီးဒ်တၢ်ဘျုးတၢ်ဖှိၣ်လၢ ခရံာ်ဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အီၤကသ့ ဆိၣ်ဂ့ၤက့ၤဖိမုၣ်ဖိခွါသူၣ်ဘီၣ်သးစၢ်ကိးဂၤဒဲးတက့ၢ်. ပသ့ၣ်နီၣ်လီၤဆီဒၣ်တၢ်ဒ် ဖိသးစၢ်တနီၤလၢ မၤလၢာ်ဂီၤတၢ်ဆၢကတီၢ်လၢတၢ်လိာ်ခိၣ်လိာ်ကွဲ game မ့ၢ်ဂ့ၤ, ဒ်န့ၣ်အသိးတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, တၢ်အိၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ်မ့ၢ်ဂ့ၤ, အိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. ပဃ့ကညးသပှၢ်ပှၢ်လၢကစၢ်သးဘိယွၤဧၢ, သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် သုတတုၤဆူတၢ်ဟးဂူာ်ဟးဂီၤတဂ့ၤ. အဂ့ၢ်ဒ်အံၤ, ကစၢ်အဲၣ်သးသမူသ့ၣ်တဖၣ် အဃိန့ၣ်န့ၣ်ဒီးနီၢ်ခိ တၢ်အၢတၢ်သီ, ဒီးဒ်န့ၣ်အသိး မ့ၢ်အိၣ်ဘၣ်ဆၣ်သနာ်က့လၢ မုၣ်ကီၤလံၢ်ပျံၤသကွီၤတၢ်စၢဃာ်အလီၢ် လၢတၢ်အီၣ်တၢ်အီအလီၢ်မ့ၢ်ဂ့ၤ, လၢတၢ်လိာ်ခိၣ်လိာ်ကွဲ game မ့ၢ်ဂ့ၤန့ၣ်ဒီး ကစၢ်ယွၤကဒုးထူၣ်ဖျဲးထီၣ်က့ၤအဝဲသ့ၣ်တဖၣ်, ကစၢ်ယွၤကတဲာ်ကတီၤက့ၤခိၣ်နၢ် ပှၤအုၣ်သး ပှၤလၢကဟ့ၣ်ခီဟ့ၣ်နီၤကစ့ၢ်ကီးကစၢ်ယွၤအကလုၢ်ကထါ, ဒီးသိၣ်လိနဲၣ်လိအီၤလၢယွၤအကလုၢ်ကထါ ဒ်သိးအဝဲသ့ၣ်တဖၣ် ကဒိးန့ၢ်ဘၣ်သးအဂံၢ်ဘါ ဒီးကနၢ်ဟူဘၣ်ယွၤအကလုၢ်ကထါဒီး အသးကလဲလိာ်က့ၤအသး ဒီးကထူၣ်ဖျဲးထီၣ်က့ၤဝဲဒၣ် လၢမုၣ်ကီၤလံၢ်ပျံၤသကွီၤတၢ်စၢဃာ်သ့ၣ်တဖၣ်အပူၤကသ့ဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒ်ဒီး ပခးတၢ်သရၣ်မုၣ်သ့ၣ်တဖၣ်, ဒီးပခးတၢ်ကၠိဖိသ့ၣ်တဖၣ်လၢတၢ်မၤသကိးတၢ် ဃုာ်ဒီးပတီၤဘျီကၠိအတၢ်လဲၤစ့ၢ်ကီးန့ၣ်လီၤ. လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ် ဟ့ၣ်လီၤပာ်စီဆှံတ့ၢ်လံအသး, ဒီးမၤတၢ်သးခုကစီၣ်တၢ်ဖံးတၢ်မၤခီဖျိလၢ ဖိလံၤသ့ၣ်တဖၣ်ကဒိးန့ၢ်ဘၣ်စ့ၢ်ကီးဝဲဒၣ် ယွၤအကလုၢ်ကထါ, အီၣ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါခီဖျိမၤလိဘၣ်ယွၤအကလုၢ်ကထါအသိး, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် ပသရၣ်မုၣ်ကဲဘျုးဖီမ့ၢ်ဂ့ၤ, ဒ်န့ၣ်အသိးမၤမုၢ်စ့မ့ၢ်ဂ့ၤ, ဒီးဒ်န့ၣ်အသိးဒ့မုၣ်ဒါမ့ၢ်ဂ့ၤ, ဒီးသရၣ်မုၣ်ထံဆၢသ့ၣ်တဖၣ်လၢတၢ်မၤသကိးတၢ်, ဒီးဒ်န့ၣ်အသိးပခးတၢ်သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်ဒ်အမ့ၢ်ဝဲဒၣ် ပသရၣ်မုၣ်မူလ့မ့ၢ်ဂ့ၤ, ဒ်န့ၣ်အသိးဒ့ဖီကဘိၣ်မ့ၢ်ဂ့ၤ, ပသရၣ်မုၣ်ဒံဒံမ့ၢ်ဂ့ၤ, ဒီးဒ်န့ၣ်အသိးသရၣ်မုၣ်ဘီၡံမ့ၢ်ဂ့ၤ, ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဝဲသ့ၣ်တဖၣ်လၢတၢ်မၤသကိးတၢ်တဂၤဘၣ်တဂၤအပူၤ, ကမၤသကိးတၢ်အိၣ်ဒီးတၢ်တၢၣ်ပီၣ်တၢၣ်ဖးဖံးသကိးမၤသကိး, တၢ်သ့တၢ်လၢ်လၢအိၣ်ဒီးအကပာ်ဖှိၣ်မၤသကိးဝဲလၢတၢ်သးတဖျၢၣ်ဃီလၢတၢ်အဲၣ်ဘၣ်ပကစၢ်သးဘိယွၤ, ဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပခးတၢ်အတၢ်လဲၤဆူညါ, ကမူထီၣ်ဂဲၤထီၣ်ကဒိၣ်ထီၣ်ထီထီၣ်, ဒီးပတီၢ်ဘျီကၠိစ့ၢ်ကီးန့ၣ်လၢယွၤအဘျုးဖှိၣ်အဃိဒီး တနံၣ်အံၤစ့ၢ်ကီးန့ၣ်ဒီး ပစးထီၣ်ဘၣ်အီၤဂ့ၤဂ့ၤဘၣ်ဘၣ်အသိး, လဲၤတုၤဝဲဒၣ်ဆူနံၣ်ဖးဖီ လၢယွၤအတၢ်ဆိၣ်ဂ့ၤအဃိဒီး ကမူဒီးကလဲၤဒံးတၢ်တုၤလၢတၢ်ပျၢ်ကၠိဒၣ်လဲာ်, ပကထံၣ်ဘၣ်လၢပတီၢ်ဘျီကၠိအံၤန့ၣ်န့ၣ်ဒီး ပကလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်, ပူၤဖျဲးဒီးထံကီၢ်တၢ်တြီမၤတံာ်တာ်တၢ်ကိၢ်တၢ်ဂီၤတၢ်ဘၣ်ယိၣ်သးအကလုာ်ကလုာ်ကသ့, ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤ, ယွၤအတၢ်မၤဘံၣ်မၤဘၢပှၤစ့ၢ်ကီးန့ၣ်လီၤ. အါတက့ၢ်ပနၢ်ဟူဘၣ်လၢတၢ်ကစီၣ်အပူၤ ကဘီယူၤသ့ၣ်တဖၣ် drone သ့ၣ်တဖၣ် လီၤဝဲဒၣ် လၢတီၤဘျီကၠိတနီၤနီၤ, ဒီးဒ်န့ၣ်အသိးလၢတီၤကၠိတနီၤနီၤ, ဒီးကၠိဖိသ့ၣ်တဖၣ်ဒ်န့ၣ်န့ၣ်ဒီး တနီၤနီၤဒ်ဘၣ်ဒိဘၣ်ထံး သရၣ်သရၣ်မုၣ်သ့ၣ်တဖၣ်ဘၣ်ဒိဘၣ်ထံး, ဒ်န့ၣ်အသိးန့ၣ်ဒီး ဖိသၣ်သ့ၣ်တဖၣ်တနီၤနီၤန့ၣ် အသးသမူဒၣ်လဲာ်ဘၣ်ယူာ်ထီၣ်ကွံာ်ဝဲဒၣ်အိၣ်ဝဲအဃိန့ၣ်ဒီး ဒ်သိးပတီၤဘျီကၠိမ့ၢ်ဂ့ၤ, ပခးတၢ်ကၠိမ့ၢ်ဂ့ၤ, တၢ်မၤပျံၤမၤဖုးမ့ၢ်ဂ့ၤ, တၢ်အၢတၢ်သီမ့ၢ်ဂ့ၤ, သုတဟဲတဂ့ၤအဂီၢ်, ကစၢ်အကလုၢ်ကထူၣ်ဒဲးဝးတရံးက့ၤပှၤ, ကစၢ်ကဆှၢပှၤ, ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးပှၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒံးဒီး ပတီၤဘျီကၠိခံဖျၢၣ်တဖျၢၣ် လၢအူယ့ၣ်ဒီၣ်လီၤ. ပသ့ၣ်ညါလၢပစးထီၣ်ဘၣ်အီၤဂ့ၤဂ့ၤဘၣ်ဘၣ်အသိး, ကစၢ်ယွၤဆိၣ်ဂ့ၤတ့ၢ်လံပတီၤဘျီကၠိအတၢ်လဲၤ, ဒီးဒ်န့ၣ်အသိးပတံၤတၢ်လၢဟ့ၣ်လီၤအသးမ့ၢ်ဂ့ၤ, ပဘၣ်ဒ့မုၣ်သရၣ်မုၣ်ခွံၣ်ဆၢဒီးအဝၤသးဘိ လၢမၤသကိးတၢ်လၢပအူယ့ၣ်ဒီၣ်တၢ်မၢလီၤ, ဒီးပပုၢ်ဒ့မုၣ်သရၣ်မုၣ်အါမုၢ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ကစၢ်ယွၤဃုထၢအီၤ လၢကမၤဘၣ်ယွၤတၢ်သးခုကစီၣ်တၢ်ဖံးတၢ်မၤ, ဒီးကမၤသကိးဝဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး ဒီးကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးမၤလၤကပီၤဘၣ်ကစၢ်သးဘိယွၤအဂ့ၤဒီးအဂ့ၤကတၢၢ်, ဒီးကစၢ်သးဘိယွၤကဒုးမူထီၣ်ဂဲၤထီၣ်ဘၣ်စ့ၢ်ကီးဒံး ပအူယ့ၣ်ဒီၣ်တၢ်မၢလီၤတက့ၢ်. ပတံၤတၢ်အံၤဒ်န့ၣ်န့ၣ်ဒီး တၢ်လၢအဝဲမၤဝဲသ့, လၢကစၢ်ယွၤဟ့ၣ်အီၤတၢ်ကူၣ်သ့ ဒီးတၢ်သ့တၢ်လၢ်သ့ၣ်တဖၣ်န့ၣ်ဒီး ကဲထီၣ်စ့ၢ်ကီးဒံးပှၤအုၣ်သးအဂ့ၤကတၢၢ် လၢပှၤလၢတထံၣ်ဒီးသ့ၣ်ညါဒံးခရံာ်သ့ၣ်တဖၣ်အဂီၢ်, လဲၤဆူကလုာ်ဂၤအကျါ, လဲၤဆူပပှၤကလုာ်လၢတထံၣ်ဒီးသ့ၣ်ညါဒံးခရံာ် မိၢ်လုၢ်ပၢ်လၢ်သ့ၣ်တဖၣ်အကျါ, ဒီးတဘျီဃီန့ၣ်န့ၣ်ဒီး တဲတၢ်သးခုကစီၣ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်အဂ့ၢ်, ဒီးလဲၤဝဲဒူဒူ, မၤဝဲဒူဒူလီၤ. တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်သနာ်က့ဒီး တိဖျိမၤနၢၤဝဲခီဖျိလၢ ကစၢ်ယ့ၣ်ၡူးခရံာ်အမံၤအစိကမီၤသတးဒီး ကစၢ်ယွၤကဆှၢဒံးအီၤဆိၣ်ဂ့ၤဆိၣ်ဝါဒံးအီၤ, တုၤလၢပအူယ့ၣ်ဒီၣ်တၢ်မၢလီၤအံၤန့ၣ်ဒီး ကဲထီၣ်ဘၣ်စ့ၢ်ကီးတၢ်အိၣ်ဖှိၣ်ဖးဒိၣ်တဖုကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ပသရၣ်မုၣ်လၢဟ့ၣ်လီၤတ့ၢ်လံအသးစ့ၢ်ကီးန့ၣ်ဒီး အသးသုတဟးဂီၤတဂ့ၤ, ကမ့ၢ်ခိၣ်နၢ်လၢပၢ်စီဆှံအသး, ယွၤအသးမုၢ်စီဆှံကနဲၣ်အီၤ, တၢ်လၢကဘၣ်မၤဝဲ လၢပတၢ်မၢလီၤတၢ်သးခုကစီၣ်တၢ်ဒိၣ်ထီၣ်ထၢထီၣ်အဂီၢ်, တၢ်ဘၣ်ထွဲဒီးမိၢ်ပၢ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ်, တၢ်ဘၣ်ထွဲဒီးတီၤဘျီကၠိဖိ, ကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢတၢ်မၤသကိးတၢ်, ဒီးတၢ်ချံလၢဖှံလီၤတ့ၢ်လံဝဲခီဖျိယွၤကလုၢ်ကထါသ့ၣ်တဖၣ်စ့ၢ်ကီး ကမူဝဲဒၣ်လၢဖိမုၣ်ဖိခွါသ့ၣ်တဖၣ်အပူၤ, တုၤလၢဖိမုၣ်ဖိခွါသ့ၣ်တဖၣ်ဒိၣ်ထီၣ်န့ၣ်ဒီး တၢ်ချံအံၤန့ၣ်န့ၣ်ဒီး သုတလီၤမုၢ်လီၤမၢ်, သုတသံကွံာ်, ဒီးသုတဟးဂီၤကွံာ်တဂ့ၤ, ကမူဒံးဝဲဒၣ်လၢဖိဒံဖိသၣ်သ့ၣ်တဖၣ်အပူၤ, ဒီးဖိသၣ်သ့ၣ်တဖၣ်စ့ၢ်ကီးတုၤဒိၣ်ထီၣ်န့ၣ်န့ၣ်ဒီး ကစၢ်ယွၤအကလုၢ်ကထါအံၤန့ၣ်န့ၣ်ဒီး ကစိာ်ဝဲဒၣ်လၢအသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထၢထီၣ်အဂီၢ်, ဒီးဒ်န့ၣ်အသိးပဝဲလၢအမ့ၢ်ယွၤအပှၤဂီၢ်မုၢ် ယွၤအပှၤစီဆှံ ဖိလံၤတဖၣ်လၢပာ်ဖှိၣ်ထီၣ်သကိးပသးလၢတနံၤညါအံၤလၢကစၢ်ယွၤအခီၣ်ထံးမဲာ်ညါ, တနီၤန့ၣ်န့ၣ် ပကအိၣ်ဝဲဒၣ်လၢ Zoom meeting အပူၤ, တနီၤန့ၣ် ပကအိၣ်ဝဲဒၣ်လၢ တၢ်လုၢ်ဟံၣ်အပူၤ, တနီၤန့ၣ် ပကအိၣ်လၢဟံၣ်ဃီ တဖျၢၣ်ဘၣ်တဖျၢၣ်အပူၤ လၢပတၢ်ထုကဖၣ်အဒၢးပူၤ, ပမ့ၢ်အိၣ်လၢတၢ်လီၢ်အါပူၤအါတီၤဘၣ်ဆၣ်သနာ်က့ဒီး လၢတၢ်သးတဖျၢၣ်ဃီလၢကစၢ်ယွၤအဂီၤထံးန့ၣ်န့ၣ်ဒီး ပကအးလီၤသကိးပနီၢ်ခိနီၢ်သး ပတၢ်ဆၢကတီၢ်လၢကစၢ်သးဘိယွၤန့ၣ်တက့ၢ်. ထီဘိန့ၣ်န့ၣ် ယတဲစ့ၢ်ကီး ပှၤလၢဒုၣ်တၢ်အီၣ်ဘါထုကဖၣ် လၢဟံၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် တဘျီဘျီစ့ၢ်ကီး ဘၣ်လဲၤခီဖျိကွၢ်ဆၢၣ်မဲာ်တၢ်လ့ပစီတၢ်မၤကွၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. နအိၣ်လၢဟံၣ်လၢဃီန့ၣ်န့ၣ်ဒီး မ့ၢ်နဆၣ်ဖိကီၢ်ဖိတအီၣ်ဘၣ်အဆၣ်ဧါ, မ့တမ့ၢ်ဟံၣ်ဖိဃီဖိဒူၣ်ဖိထၢဖိတဖၣ် ဘၣ်ဂံာ်ဂူာ်လၢတၢ်ကတိၤအါလိာ်သးအဃိဧါ, တၢ်သ့ၣ်တဖၣ်န့ၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိန့ၣ်န့ၣ် ပနာ်သပှၢ်ကတၢၢ်စ့ၢ်ကီးလၢ ဒ်သိးပသး ကစၢၢ်ဆၢလၢကစၢ်သးဘိယွၤအဂီၢ်, လၢကစၢ်ယွၤအဂီၤထံး, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါအဂီၢ်န့ၣ်ဒီး တၢ်လီၢ်တၢ်ကျဲလၢပအိၣ်ပဆိးန့ၣ်ဒီး ကဘၣ်မ့ၢ်တၢ်လီၢ်တၢ်ကျဲလၢဘံၣ်ဘၢဝဲဒၣ်, ဒီးတၢ်မၤတံာ်တာ်သုတအိၣ်တဂ့ၤအဂီၢ်, အဃိဒီးပဘါထုကဖၣ်စ့ၢ်ကီးဒီး ဘိၣ်ဘံက့ၤဝဲဒၣ်ယွၤအပှၤဂီၢ်မုၢ်ကိးဂၤဒဲးလၢ တနံၤအံၤအတၢ်မူလၢပကလဲၤခီဖျိသကိးပဝဲစ့ၢ်ကီး တၢ်လီၢ်လၢပအိၣ်အလီၢ်န့ၣ်ဒီး ပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါနီၢ်ခိဂံၢ်ဘါ, ပကပူၤဖျဲးဒီးတၢ်မံဆူၣ်မံခ့တၢ်ကၢၣ်တၢ်ကျူ, ပကပူၤဖျဲးဒီး တၢ်လ့ပစီကိးအိၣ်က့ၢ်ဂီၤဒဲး, ဒီးပကပာ်ပသးတဖျၢၣ်ဃီလၢကစၢ်အပူၤဒီးအးလီၤပနီၢ်ခိနီၢ်သးပတၢ်ဆၢကတီၢ် လၢကစၢ်သးဘိယွၤအစုပူၤ, ဒီးဒ်န့ၣ်အသိးတနံၤအံၤ ပစးထီၣ်တ့ၢ်လံဂီၤထၢၣ်သၢတၢ်ဘူၣ်တၢ်ဘါ တၢ်ကစီၣ်တယုၢ်, ဒီးဒ်န့ၣ်အသိး ပဒိးန့ၢ်ဘၣ်စ့ၢ်ကီးသးအဂံၢ်ဘါခီဖျိယွၤကလုၢ်ကထါလၢအမ့ၢ်ဝဲဒၣ် တၢ်သူၣ်သးဆၢတယုၢ်, ဒီးပတံၤတၢ်အတၢ်ကစီၣ် လၢဟ့ၣ်ခီဟ့ၣ်နီၤစ့ၢ်ကီးပှၤလၢတနံၤအံၤ, ဒီးတၢ်ကစီၣ်ကဟဲဒံးဝဲဒၣ်လၢပသရၣ်သရၣ်မုၣ်သ့ၣ်တဖၣ်တုၤလၢဟါခီ တၢ်ပာ်စီဆှံသးတၢ်ဘါအတၢ်ရဲၣ်တၢ်ကျဲၤ, ဒီးဒ်န့ၣ်အသိးပဝဲပိာ်မုၣ်ကရၢသ့ၣ်တဖၣ် ပတၢ်ဟ့ၣ်ထီၣ်တမံၤဘၣ်တမံၤကမ့ၢ်ဒၣ်လၢယွၤအလၤကပီၤအဂီၢ်ကသ့, ပဒိးပၢဒီးအီၤလီၤက့ၤပတၢ်ဘူၣ်တၢ်ဘါ ပတၢ်ရဲၣ်တၢ်ကျဲၤ ပတၢ်ဆၢကတီၢ်ခဲလၢာ်ဆူနၤန့ၣ်လီၤ. ပပာ်စီဆှံသးဘိယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤ ပဝဲကိးဒံနီၢ်ဂၤဒဲး ပကသးအိၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 58, ထါအသီန့ၣ် မ်တၢ်လၤကပီၤဘၣ်ယွၤ. ယွၤမၤ ဘၣ်န့ၣ် ပကလဲၤတၢ်ထုကဖၣ်အသီတယုၢ်, ဒီးပှၤလၢကဆှၢပှၤန့ၣ် ကမ့ၢ်ဝဲဒၣ်ပညါတဘိလီၤ. ဒီးကမ့ၢ်ဝဲဒၣ်ပထံပကီၢ်, ဒီးပပှၤကလုာ်အဂီၢ်, ဒီးတကးဒံးဘၣ် ပပှၤကလုာ်အကျါ ပကသ့ၣ်နီၣ်ဘၣ် ပှၤလၢအဘၣ်တၢ်စၢဃာ်ဒီးတၢ်အိၣ်သံအိၣ်ဂၤသ့ၣ်တဖၣ်, ပထံၣ်ဘၣ်လီၤ. အဝဲသ့ၣ်တဖၣ်န့ၣ် အတၢ်အိၣ်မူ မ့ၢ်ဒိၣ်မ့ၢ်ထီထီၣ်လံန့ၣ် အဝဲသ့ၣ်တဖၣ်န့ၣ် ပထံၣ်ဘၣ်လၢတၢ်မၤနၢၤအီၤ လၢသံအိၣ်ဂၤအိၣ်သ့ၣ်တဖၣ်, ဒီးလၢတၢ်မုာ်တၢ်ဘှီးသ့ၣ်တဖၣ်, ဒီးပကွၢ်ဝဲသ့ၣ်ဒီး ပသးတမုာ်ဘၣ်, ပလီၢ်ကီဘၣ်သနာ်က့န့ၣ် ပမၤစၢၤတသ့ဘၣ်. သနာ်က့ထဲပမၤစၢၤသ့တမံၤလီၤလၢပက ယူထီၣ်က့ၤအသးကန့ၢ်အဂီၢ် မ့ၢ်ဒၣ်လၢကစၢ်သးဘိယွၤကမၤစၢၤအီၤအဂီၢ်န့ၣ်လီၤ. ဃ့ဘါထုကဖၣ်သကိးလၢသးတဖျၢၣ်ဃီ. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. အဘူးကတၢၢ်ဒီးတနၤနပိာ်မုၣ်ပှၢ်, ပမံဘၣ်ဂ့ၤဘၣ်ပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါတၢ်သူၣ်ခုသးခု, ဒီးဖဲဃီဘၣ်ဆူနခီၣ်ထံးမဲာ်ညါလၢဂီၤထၢၣ်သၢတၢ်ဘါ, ဒီးတဘျီဃီဃုာ်ဒီးတနံၤညါအံၤဒ်တၢ်ပပာ်ပနီၣ်အသိး, အိၣ်ဒီးတၢ်ဒုၣ်တၢ်အီၣ်ဒီးတၢ်ထုကဖၣ်, ဒီးသုးဘူးဃီၤသးဆူကစၢ်အခီၣ်ထံးန့ၣ်လီၤ. ပၢ်သးဘိယွၤဧၢ, ပတၢ်ဟဲဃီၤဆူကစၢ်အခီၣ်ထံးမဲာ်ညါအံၤ, ပအိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ, ပအိၣ်ဒီးတၢ်ဆၢကတီၢ်လၢပဒိးန့ၢ်ဘၣ်နီၢ်သးအတၢ်အီၣ်သ့ၣ်တဖၣ်တကးဒံးဘၣ်, ပအိၣ်ဒီးတၢ်ခွဲးတၢ်ယာ်လၢပကဃ့သကွံာ်ကညးကစၢ်လၢတၢ်လၢပသးလီသ့ၣ်တဖၣ်န့ၣ်လီၤ. အဃိသတးဒီး ပစံးဘျုးနၤလၢသးဒီဖျၢၣ်န့ၣ်လီၤ. မ်ပၢ်ယွၤ အမံၤကဘၣ်တၢ်ပာ်ထီၣ်ထီအီၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်စီဆှံယွၤဧၢ, ယနီၢ်ကစၢ်ဒၣ်ယဲ ခဲအံၤဆၢကတီၢ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပဝဲသ့ၣ်လၢပသုးဃီၤပသးဆူကစၢ်အခီၣ်ထံးမဲာ်ညါ ခဲလၢာ်အခၢၣ်စး ဘၣ်ဃ့ကညးတၢ်လၢ ပထံကီၢ်ဒီးပှၤကလုာ်အဂီၢ်န့ၣ်လီၤ. ဝံသးစူၤဖျါကီၢ်ကွံာ်ဘၣ်ကယဲၢ်တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ် ဒီးပဝဲသ့ၣ်တဖၣ်ကိးဂၤဒဲး ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်သ့ၣ်တဖၣ် တူၢ်လိာ်ပတၢ်သုးဘူးဃီၤပသးဆူနအိၣ် ဒီးပကမ့ၢ်စၢဃဲၤပှၤသ့ၣ်တဖၣ်လၢသုးဘူးဃီၤပသးလၢတၢ်ဆီၣ်လီၤသးနီၢ်နီၢ်, ဒီးပတၢ်ဃ့ထုကဖၣ်အံၤ ကမ့ၢ်တၢ်ထုကဖၣ်လၢဘၣ်ကစၢ်အသး ဒီးဒိးန့ၢ်က့ၤတၢ်ဆိၣ်ဂ့ၤဒ်ကစၢ်ဟ့ၣ်လီၤပှၤအသိးကသ့အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, နထံၣ်ဒီးနသ့ၣ်ညါလီၤ. ပအိၣ်ဘၣ်လၢထံကီၢ်တဘ့ၣ်အံၤ အိၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ လၢတၢ်ကိးကပၤဒဲးန့ၣ်လီၤ. ဘၣ်ဆၣ်ဒီး ဒ်ပမ့ၢ်နဖိနလံၤလၢစူၢ်နာ်နာ်နၤသ့ၣ်တဖၣ်အသိးဒီး ပနာ်ဒီးပသ့ၣ်ညါလၢ နအိၣ်ဒီးတၢ်တိာ်လၢပဝဲသ့ၣ်တဖၣ်လီၤ. နပာ်ပှၤလၢထံကီၢ်တဘ့ၣ်အံၤအပူၤလီၤ. ဒီးလၢပမိၢ်ပပၢ်ပဖံပဖုအစိၤ ပလီၤစၢၤဘၣ်လၢပှၤစူၢ်တၢ်နာ်တၢ်သ့ၣ်တဖၣ်အဃိ ပသးခုစံးဘျုးကစၢ်ယွၤဒိၣ်မး လၢပမ့ၢ်ပှၤသ့ၣ်တဖၣ်လၢ ဘူၣ်ထီၣ်ဘါထီၣ်ဘၣ်ကစၢ်လၢအမ့ၢ်အတီအဃိန့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမး, ပထံၣ်ဘၣ်လၢတၢ်ဒုးတၢ်ယၤသ့ၣ်တဖၣ် ပဃ့ဘါထုကဖၣ်ဒ်သိးလၢတၢ်ဒုးတၢ်ယၤသ့ၣ်တဖၣ်ကအိၣ်ပတုာ်ဝဲ ဘၣ်ဆၣ်ဒီးတပတုာ်အမဲာ်ညါ နးထီၣ်နးထီၣ်ဝဲဒၣ် အိၣ်ဝဲဒၣ်ဘူးထီၣ်ဘူးထီၣ်အါထီၣ်အါထီၣ်န့ၣ်လီၤ. ပမၤမနုၤဘၣ်တသ့ဘၣ်, ဒီးပထံၣ်ဘၣ်လၢပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ဘၣ်သုးလီၢ်သုးကျဲ, ဘၣ်ဃ့ၢ်ဘၣ်ဟးဝဲ တနီၤနီၤစိာ်တၢ်မနုၤမးတန့ၢ်ဘၣ်, တနီၤနီၤလၢတၢ်ဆူးတၢ်ဆါအပူၤဒၣ်လဲာ် ဘၣ်သုးလီၢ်သုးကျဲအဃိသတးဒီး ကီခဲဒိၣ်မး, သူၣ်က့သးပှၢ်သ့ၣ်တဖၣ်အဂီၢ်လၢကီခဲဒိၣ်မး, အဃိသတးဒီးပၢ်စီဆှံယွၤဧၢ, ပကဘၣ်မၤဒ်လဲၣ်န့ၣ် တဘျီတခီၣ်န့ၣ် ပဆိကမိၣ်တဘၣ်လၢၤဘၣ်, ပကဘၣ်ဃ့ဒ်လဲၣ် ပဃ့တဘၣ်လၢၤဘၣ်, အဃိသတးဒီးထီဘိ ပတဲကစၢ်ယွၤလီၤ. ကစၢ်ယွၤဧၢ, ပဃ့ဘါထုကဖၣ်လၢထံကီၢ်အဂီၢ်တဘၣ်လၢၤဘၣ်, ဝံသးစူၤသုကျဲၤဘၣ်က့ၤတၢ်အဂ့ၤကတၢၢ်, ပမၤဒၣ်သ့ဒၣ်တၢ်အဝဲန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲသ့ၣ်လၢပအိၣ်လၢတၢ်လီၢ်တပီၤအံၤဒုး ပဘၣ်ဆိၣ်ဂ့ၤဒိၣ်မးအဃိသတးဒီး ပဘူၣ်ထီၣ်ဘါထီၣ်ဘၣ်ကစၢ်လၢ တၢ်သဘျ့ ပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်တြီမၤတံာ်တာ်, ပသုးဃီၤဘၣ်ပသးတဘျီဘၣ်တဘျီ လၢဂီၤထၢၣ်သၢကိးနံၤဒဲး ပဘူၣ်ထီၣ်ဘါထီၣ်ကစၢ်ဒီး ပအးလီၤဘၣ်ပမုၢ်နံၤမုၢ်သီသ့ၣ်တဖၣ်လၢကစၢ်အစုပူၤ, ပစးထီၣ်ဘၣ်ပမုၢ်နံၤမုၢ်သီလၢကစၢ်အစုပူၤ, ပမၤကတၢၢ်ဘၣ်ပမုၢ်နံၤမုၢ်သီလၢကစၢ်အစုပူၤ, ဒီးတကးဒံးဘၣ် ပၢ်စီဆှံယွၤဧၢ, နပာ်မူပှၤတနံၤဘၣ်တနံၤ တသီဘၣ်တသီ ပလဲၤခီဖျိဘၣ်တုၤလၢမုၢ်မဆါတနံၤအဃိ တၢ်ဘျုးဒိၣ်မးလီၤ. ပသ့ၣ်နီၣ်ထီၣ်ဘၣ်ဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အါမး, ဒီး လၢထံကီၢ်ဒီတဘ့ၣ်အပူၤလီၤ. ကလုာ်ဒူၣ်သ့ၣ်တဖၣ် ကိးကလုာ်ဒူၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ အကလုာ်ကလုာ်အမျိုးမျိုး လၢတၢ်ဒုးတၢ်ယၤတမျိုး လၢတၢ်ဖံးအီၣ်မၤအီၣ်ကီခဲတမျိုး ဒီးလၢတၢ်ဆူးတၢ်ဆါ ဆီၣ်သနံးအိၣ်ဝဲဒၣ်တမျိုး တၢ်လဲၤတၢ်က့ၤကီခဲတမျိုး အဃိသတးဒီးပှၤအါဂၤအိၣ်ဒီးတၢ်ကအုကစွါန့ၣ်လီၤ. ဝံသးစူၤသးကညီၤဒီး ကွၢ်လီၤဒီးမၤမုာ်မၤခုၣ်ဘၣ်က့ၤ သုးကျဲၤဘၣ်က့ၤတၢ်အဂ့ၤကတၢၢ်လၢထံကီၢ်တဘ့ၣ်အံၤအပူၤအံၤ တၢ်ကီတၢ်ခဲကအိၣ်ထီၣ်ဝဲတုၤဒၣ်လဲာ် ပှၤကသးပ့ၤနီၣ်ကစၢ် ပှၤကသမၢကစၢ်န့ၣ် သုတအိၣ်ထီၣ်တဂ့ၤအဂီၢ်န့ၣ် ပၢ်သးဘိစီဆှံယွၤပကစၢ်ဧၢ, ပဃ့ကညးနၤလၢသးဒီဖျၢၣ်န့ၣ်လီၤ. ပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ် တနီၤခီဖျိလၢတၢ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ တၢ်ပျံၤတၢ်ဖုး တၢ်လီၤမုၢ်လီၤမၢ် အိၣ်ဝဲဒၣ်အကလုာ်ကလုာ်အမျိုးမျိုးအဃိသတးဒီး အိၣ်ဒီးတၢ်သူၣ်ကဒံသးကဒါသ့ၣ်တဖၣ် ကျဲကမၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဝံသးစူၤသးကညီၤဒီး ထုးက့ၤဝးက့ၤဘၣ်အဝဲသ့ၣ် ဒီးကမ့ၢ်က့ၤပှၤသ့ၣ်တဖၣ်လၢပီၢ်ယၢ်လီၤသးနီၢ်နီၢ် ဒီးသုးဘူးဃီၤက့ၤသးဆူကစၢ်အခီၣ်ထံးမဲာ်ညါ လၢတၢ်ဆီၣ်လီၤသး ဒီးကဒိးန့ၢ်က့ၤတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢ ကစၢ်အပူၤကသ့န့ၣ် ပၢ်သးဘိယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပှၤဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲဒၣ်အါမး, ပမၤစၢၤလၢဂံၢ်လၢဘါတသ့ဘၣ်. ဘၣ်ဆၣ်သနာ်က့ဒီး သ့တမံၤထဲပဝဲသ့ၣ်တဖၣ် ပကွၢ်ထီၣ်တၢ်ဆူကစၢ်အခီၣ်ထံးမဲာ်ညါ, ဒီးပအိၣ်ဒီးတၢ်သကွံၢ်ကညးကစၢ်လၢအဝဲသ့ၣ်တဖၣ် ကဒိးန့ၢ်က့ၤတၢ်မၤစၢၤ, ကဒိးန့ၢ်က့ၤတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢကစၢ်အပူၤန့ၣ်လီၤ. ကစၢ်မ့ၢ်ကစၢ်လၢအသ့တၢ်လၢာ်, ဒီးသုးကျဲၤတၢ်လၢ ပှၤကညီတနၢ်ပၢၢ်ဘၣ်, ဒီးလူလီၤတၢ်ဆိၣ်ဂ့ၤအကျဲလၢပှၤကညီမၤတသ့ဘၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပဃ့ဘါထုကဖၣ်လၢဒီပုၢ်ဒီဝဲၢ်လၢ ဘၣ်သုးလီၢ်သုးကျဲသ့ၣ်တဖၣ်အဂီၢ် တနီၤအိၣ်လၢတၢ်ကီတၢ်ခဲအပူၤလီၤ. ပၢ်ဧၢ, ဘၣ်အိၣ်လၢက့ပူၤပှၢ်ပူၤလီၤ. တၢ်တဘျီဘျီဒီးတၢ်ဆူးတၢ်ဆါဒိၣ်မး, တဘျီဘျီဒီးတၢ်ကိၢ်ဒိၣ်မး ကဲထီၣ်အသးဒ်န့ၣ် အဃိသတးဒီး တၢ်အီၣ်တၢ်အီသ့ၣ်တဖၣ်န့ၣ် ကီခဲဝဲ, တၢ်ကူတၢ်ကၤသ့ၣ်တဖၣ်န့ၣ် လိၣ်ဘၣ်ဝဲ, ဒီးမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒီး အဝဲသ့ၣ်သူၣ်ဖှီၣ်သးယာ်ဝဲဒိၣ်မးန့ၣ်လီၤ. ပဃ့ကညးတၢ်လၢ ပဒီပုၢ်ဝဲၢ်ဒ်န့ၣ်သ့ၣ်တဖၣ်အဂီၢ်လီၤ. ဝံသးစူၤသးကညီၤဒီး လူလီၤဘၣ်တၢ်ဆိၣ်ဂ့ၤ, သုးကျဲၤဘၣ်အဟိထီၣ်ဘၣ်တၢ်ဆိၣ်ဂ့ၤအကျဲလၢအဝဲသ့ၣ်အဂီၢ်, ဒ်သိးကဒိးန့ၢ်တၢ်အီၣ်တၢ်အီ ကအိၣ်ဘၣ်လၢလၢကၠၢကၠၢ ကအိၣ်ဘၣ်ဘံၣ်ဘံၣ်ဘၢဘၢအဂီၢ် ပၢ်ဧၢ, ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပှၤအါဒံအါဂၤ ဂုာ်ကျဲးစၢးမၤစၢၤလီၤ. ဘၣ်ဆၣ်ဒီးတၢ်တြီမၤတံာ်တာ်သ့ၣ်တဖၣ်အိၣ်ဝဲဒၣ်အါမး, ကစၢ်ထံၣ်သ့ၣ်ညါခဲလၢာ်လီၤ. အဃိပၢ်ဧၢ, ပဃ့ဘါထုကဖၣ်ဒ်သိး ကစၢ်ကသုးကျဲၤက့ၤတၢ်အဂ့ၤကတၢၢ်န့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်နဟ့ၣ်ပှၤလီၤ. နကလုၢ်ကထါစံးဘၣ်ပှၤတီတီလိၤလိၤ, နအိၣ်ဒီးတၢ်အၢၣ်လီၤသ့ၣ်တဖၣ်လီၤ. တၢ်လၢပတူၢ်တန့ၢ်ခီၣ်တကဲ နတဒုးထံၣ်ပှၤဘၣ်. နမ့ၢ်ဒုးထံၣ်ပှၤဒၣ်လဲာ် နအီၣ်ဟူထီၣ်တၢ်ဆိၣ်ဂ့ၤအကျဲ, နကတဲာ်ကတီၤဃာ်တၢ်ဆိၣ်ဂ့ၤအကျဲလီၤ. နမ့ၢ်ကစၢ်လၢအကလုၢ်တီလီၤ. နလီတၢ်တသ့ဘၣ်, နမၤတၢ်တကမၣ်နီတဘျီဘၣ်. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢသ့အၢၣ်လီၤတၢ်ဘၣ်နသး, ဒီးဟံးန့ၢ်တၢ်ဂံၢ်တၢ်ဘါလၢနအိၣ်, အိၣ်ဒီးတၢ်သူၣ်ဂၢၢ်သးကျၢၤ တၢ်သူၣ်မံသးမုာ်လၢနပူၤကသ့အဂီၢ်စ့ၢ်ကီးန့ၣ်, ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢ ထီဘိ ဆှၢပှၤလၢတၢ်ထုကဖၣ်, ဘိၣ်ဘံပှၤလၢတၢ်ထုကဖၣ်, ဃ့ဘါထုကဖၣ်တၢ်လၢထံကီၢ်ဒီးပှၤကလုာ်အဂီၢ်အိၣ်ဝဲဒၣ် ထီဘိတဘိယူၢ်ဃီန့ၣ်လီၤ. မိၢ်သးပှၢ်ပၢ်သးပှၢ်သ့ၣ်တဖၣ် အတၢ်သိၣ်တၢ်သီပှၤ အတၢ်ထုးစုနဲၣ်ကျဲပှၤသ့ၣ်တဖၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပအိၣ်ဒီးတၢ်ဘါထုကဖၣ် တၢ်ဃ့ဘါထုကဖၣ်လၢ ထံကီၢ်ဒီးပှၤကလုာ်အဂီၢ်ထီဘိတဘိယူၢ်ဃီလီၤ. ပကထံၣ်ဘၣ်လီၤ. ပထံပကီၢ် တၢ်အိၣ်သးအကလုာ်ကလုာ် တမ့ၢ်ထဲတၢ်ဒုးတၢ်ယၤဘၣ်. န့ဆၢၣ်အတၢ်မၤဟးဂူာ်ဟးဂီၤ လၢဟီၣ်ခိၣ်လာ်သ့ၣ်တဖၣ်အိၣ်ဝဲ, ဒီးဟီၣ်ခိၣ်ဟူးသ့ၣ်တဖၣ်အိၣ်ဝဲ, ပှၤအါဒံအါဂၤဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲအကလုာ်ကလုာ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တနီၤနီၤအိၣ်ဒီးတၢ်မဲာ်ထံမဲာ်နိ, တနီၤနီၤအိၣ်ဒီးတၢ်သယုၢ်သညိအိၣ်ဝဲဒၣ်, တနီၤနီၤဒၣ်လဲာ် ဘၣ်ကွၢ်ဆၢၣ်မဲာ်ဒီးနီၢ်သးအတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဝံသးစူၤပၢ်ယွၤဧၢ, သုးကျဲၤဘၣ်က့ၤတၢ်အဂ့ၤကတၢၢ်, ကတဲာ်ကတီၤဘၣ်က့ၤတၢ်အဂ့ၤကတၢၢ်လၢပှၤဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီး, မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပပှၤကလုာ်သ့ၣ်တဖၣ်လီၤဆီဒၣ်တၢ်လီၤ. ပအိၣ်ဒီးသူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်အါမး လၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤ ဖဲအံၤတကးဘၣ်လၢထံဂၤကီၢ်ဂၤသ့ၣ်တဖၣ် အိၣ်ဝဲဒၣ်လၢထံအါဘ့ၣ်ကီၢ်အါဘ့ၣ်အပူၤ, ကစၢ်ထံၣ်သ့ၣ်ညါလီၤ. ကစၢ်ဆိၣ်ဂ့ၤအဝဲသ့ၣ် ဆှၢအဝဲသ့ၣ် အဝဲသ့ၣ်တနီၤနီၤအိၣ်လၢထံဆၢကီၢ်ဆၢ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ဆၣ်ဒီးခီဖျိလၢကစၢ်အဘျုးအဖှိၣ်အဃိ အဝဲသ့ၣ်လဲၤတုၤလၢထံဂၤကီၢ်ဂၤ ဘၣ်ဆၣ်သနာ်က့ဒီးဘၣ်ဖံးဘၣ်မၤတၢ်လီၤ. ဒီးဘၣ်အိၣ်ဘၣ်ဆိးဝဲလီၤ. တုၤလၢထံဒိၣ်ကီၢ်လဲၢ် ပဖိပလံၤသ့ၣ်တဖၣ် အိၣ်ဘၣ်လၢအတဲာ်အတီၤထီ ထံၣ်ဘၣ်တၢ်အထီ သ့ၣ်ညါတၢ်အထီ ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, ပလိၣ်ဘၣ်တၢ်သုးဘူးဃီၤပသးဆူကစၢ်အအိၣ်န့ၣ်လီၤ. ပဃ့ဘါထုကဖၣ် ဒ်သိးကစၢ်ကဆိၣ်ဂ့ၤပပှၤကလုာ်မိၢ်ပၢ်သ့ၣ်တဖၣ် ကဆှၢဖိဆှၢလံာ်လၢကစၢ်အကျဲမ့ၢ်ကျဲတီ, အဝဲသ့ၣ်အနီၢ်ကစၢ်ဒၣ်ဝဲဒၣ်လဲာ်န့ၣ် ကသုးဘူးဃီၤသးဆူကစၢ်အခီၣ်ထံးမဲာ်ညါ, ဒီးဖိလံၤသ့ၣ်တဖၣ်အဂီၢ်ကကဲထီၣ်ဒိဂ့ၤတဲာ်ဘၣ်, အိၣ်တပူၤလၢ်လၢ် ကသ့ၣ်ညါလီၤအသးလၢမ့ၢ်ကစၢ်အဖိလံၤသ့ၣ်တဖၣ်, ဒီးကအိၣ်မူဒံးတၢ်ဘၣ်ကစၢ်အသး, ဟံးန့ၢ်တၢ်လၢအဂ့ၤသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢ မူဒီးမၤလၤကပီၤကစၢ်လၢအတၢ်အိၣ်မူပူၤ, ကမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ်လၢလီၣ်ဖျါထီၣ်ယွၤအလၤကပီၤ ကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤဘၣ်ကယဲၢ်ပပှၤကလုာ်သ့ၣ်တဖၣ်လၢလဲၤအိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤဖဲအံၤမ့ၢ်ဂ့ၤ, လၢတၢ်လီၢ်ကိးပူၤဒဲး မ့ၢ်ပတၢ်အးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ထံကီၢ်အဂံၢ်အဘါမ့ၢ်ဒၣ်ပှၤသးစၢ်သ့ၣ်တဖၣ်လီၤ. ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်အါမး လၢဖံးလိမၤလိတၢ်, ဒီးအိၣ်ဒီးတၢ်ကူၣ်ဘၣ်ကူၣ်သ့လၢအထီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး လၢပအိၣ်လၢထံလီၢ်ကီၢ်ပူၤဖဲအံၤ, တၢ်သိၣ်တၢ်သီအိၣ်ဝဲဒၣ်အဃိသတးဒီး ပဖိပလံၤသူၣ်ဘီၣ်သးစၢ်မုာ်မုာ်ခွါခွါသ့ၣ်တဖၣ် ဘၣ်အိၣ်ကဒၢအသးအိၣ်ဝဲဒၣ်အါမးန့ၣ်လီၤ. ဘၣ်သုးလီၢ်သုးကျဲ, ဘၣ်လဲၤမၤဖံးလိမၤလိတၢ်လၢထံဂၤကီၢ်ဂၤ, လၢထံဆၢကီၢ်ဆၢအိၣ်ဝဲတနီၤန့ၣ် ဘၣ်လဲၤဖံးလဲၤမၤတၢ်, ဒီးဘၣ်ဃုကျဲဒ်သိးသုတဘၣ်ကွၢ်ဆၢၣ်မဲာ်ဒီး တၢ်သဘံၣ်ဘုၣ်ဘၣ်ထွဲဒီးထံဂ့ၢ်ကီၢ်ဂ့ၢ်တဂ့ၤ အဃိသတးဒီးအဝဲသ့ၣ်စ့ၢ်ကီး ဘၣ်အိၣ်ယံၤဒီးဟံၣ်ဃီ ဘၣ်အိၣ်ယံၤဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပဃ့ဘါထုကဖၣ်လၢကစၢ်ကအိၣ်ဒီးအဝဲသ့ၣ်ကိးဆၢကတီၢ်ဒဲး, လၢတၢ်ဖံးလိမၤလိအပူၤမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လၢတၢ်ကိးမံၤဒဲး, ဒီးကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဘၣ်ကစၢ်အသး, လၢအဝဲသ့ၣ်အိၣ်ဆိးတၢ်အဘၢၣ်ကဝီၤဒၣ်ဝဲအပူၤန့ၣ် ကကဲထီၣ်ပှၤသ့ၣ်တဖၣ်လၢလီၣ်ဖျါထီၣ်ယွၤအလၤကပီၤ, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ ထူးထူးတီၤတီၤလၢကစၢ်သးဘိ, တြီဆၢမၤနၢၤမုၣ်ကီၤလံၢ်တၢ်လ့ပစီသ့ၣ်တဖၣ်ကန့ၢ် ကသ့ဝဲခီဖျိကစၢ်အဘျုးအဖှိၣ်, ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်လၢအတၢ်အိၣ်မူပူၤ, ကဲထီၣ်တၢ်သူၣ်ခုသးခုလၢ မိၢ်ပၢ်ဟံၣ်ဖိဃီဖိသ့ၣ်တဖၣ်အဂီၢ်, ကဲထီၣ်တၢ်လၤကပီၤလၢကစၢ်အဂီၢ်ကသ့န့ၣ် ပလုၢ်ထီၣ် ပပှၤသးစၢ်သ့ၣ်တဖၣ်, မုာ်မုာ်ခွါခွါသ့ၣ်တဖၣ် လၢလဲၤဘၣ်လဲၤအိၣ်လၢထံဂၤကီၢ်ဂၤ, ဘၣ်လဲၤမၤလိတၢ်သ့ၣ်တဖၣ်, ဘၣ်လဲၤဖံးလဲၤမၤတၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. သူၣ်ဘီၣ်သးစၢ်လၢ အိၣ်ဒီးဟံၣ်ဃီသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အဝဲသ့ၣ်တဖၣ်စ့ၢ်ကီး ဘၣ်လဲၤဖံးလဲၤမၤတၢ်အိၣ်ဝဲ, ဒီးမိၢ်သးစၢ်ပၢ်သးစၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပအးလီၤအဝဲသ့ၣ်လၢကစၢ်အစုပူၤန့ၣ်လီၤ. ခီဖျိလၢ တၢ်ဖံးအီၣ်မၤအီၣ်ကလဲၤထီၣ်လဲၤထီအသးလၢဟံၣ်ပူၤဃီပူၤ, တၢ်ကီတၢ်ခဲအိၣ်ဝဲဒၣ်အဃိသတးဒီး အဝဲသ့ၣ်ဂုာ်ကျဲးစၢးဝဲ လၢဟံၣ်ပူၤဃီပူၤ, တၢ်လဲၤထီၣ်လဲၤထီအဂီၢ်, ဒီးအဝဲသ့ၣ်ဘၣ်လဲၤဖံးလဲၤမၤတၢ်လၢ ထံဂၤကီၢ်ဂၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤ, ဒီးကမ့ၢ်ပှၤသ့ၣ်တဖၣ်လၢသးတီဒီးအဟံၣ်အဃီ, သးတီဒီးကစၢ်, သးတီဒီးခရံာ်တၢ်အိၣ်ဖှိၣ်, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, ဆၢကတီၢ်မ့ၢ်ဘၣ်ဒီးအဝဲသ့ၣ်တဖၣ်ကဟဲက့ၤပှဲၤဒီးတၢ်သးခု, ကဟဲက့ၤတုၤလၢဟံၣ်ပူၤဃီပူၤ, ဟံၣ်ဖိဃီဖိကထံၣ်လီၤဘၣ်အသးပှဲၤဒီးတၢ်သးခု စံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ်, ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ခရံာ်တၢ်အိၣ်ဖှိၣ်ဖဲအံၤ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢလဲၤမၤတၢ်ဒ်န့ၣ်အိၣ်ဝဲဒၣ်အါမး, ဒီးပပှၤကလုာ်သူၣ်ဘီၣ်သးစၢ်လၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤသ့ၣ်တဖၣ်စ့ၢ်ကီး လဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါအဝဲသ့ၣ်ကိးဒံကိးဂၤဒဲးန့ၣ်လီၤ. ပထံၣ်ဘၣ်လၢသူၣ်ဘီၣ်သးစၢ်တနီၤ ဘၣ်အိၣ်ကဒၢ ဒီးဘၣ်လဲၤမၤတၢ်လၢမိၢ်ပၢ်သ့ၣ်တဖၣ်အတၢ်ဖံးတၢ်မၤအလီၢ်လၢက့ပူၤပှၢ်ပူၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တနီၤန့ၣ်ပထံၣ်ဘၣ်လၢ ဖံးတၢ်မၤတၢ်လဲၤအသးဂ့ၤဂ့ၤဘၣ်ဘၣ်ဒိၣ်မး, ဒီးလဲၤထီၣ်လဲၤထီဒိၣ်မး, မၤန့ၢ်ကျိၣ်စ့သ့ၣ်တဖၣ်အါမး, ဘၣ်ဆၣ်ဒီးပၢ်ဧၢ, အဝဲသ့ၣ်တြီဆၢမၤနၢၤတၢ်လ့ပစီတန့ၢ်ဘၣ်, ပထံၣ်ဘၣ်လၢအိၣ်တၢ်အီၣ်တၢ် ယံာ်ထီၣ်ယံာ်ထီၣ် အိၣ်ကသံၣ်ကသီအါထီၣ်အါထီၣ် ယူၤထီၣ်အသးလၢတၢ်လ့ပစီအပူၤတန့ၢ်လၢၤဘၣ်, လၢတမ့ၢ်ထဲလၢပှၤလဲၤမၤတၢ်ဒ်န့ၣ်ဘၣ်, ပထံၣ်ဘၣ်လၢ ပဝ့ၢ်တီအူတဖျၢၣ်အပူၤဒၣ်လဲာ်, ထဲလီၤဝ့ၢ်တီအူတဖျၢၣ်အပူၤဒၣ်လဲာ်, ပထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ် ဘၣ်တၢ်စၢဃာ်အီၤလၢတၢ်အီၣ်တၢ်အီသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးပသးအုးဘၣ်ဆၣ်ပမၤတသ့ဘၣ်, ပဃ့ဘါထုကဖၣ် ဒ်သိးအဝဲသ့ၣ်ကထူၣ်ဖျဲးလီၤ. ပကလဲၤတဲအဝဲသ့ၣ်အဂီၢ်စ့ၢ်ကီးတသ့ဘၣ်. အဃိသတးဒီး ပၢ်သးဘိယွၤဧၢ, နမ့ၢ်တၢ်မၤစၢၤပှၤလီၤ. နမ့ၢ်ကစၢ်လၢအမၤစၢၤပှၤလၢတၢ်သ့လၢတၢ်ကိးမံၤဒဲးအပူၤလီၤ. အဃိသတးဒီး ပဃ့ဘါထုကဖၣ်လၢပဖိသူၣ်ဘီၣ်သးစၢ်သ့ၣ်တဖၣ် လၢလီၤထူလီၤယွၤဒ်န့ၣ်သ့ၣ်တဖၣ် လၢ ခရံာ်တၢ်အိၣ်ဖှိၣ်အပူၤအိၣ်ဝဲဒၣ်, တမ့ၢ်ထဲခရံာ်တၢ်အိၣ်ဖှိၣ်ဖဲအံၤဘၣ်, လၢဝ့ၢ်ပူၤခရံာ်တၢ်အိၣ်ဖှိၣ်ကိးဖုဒဲးအပူၤ, လၢတၢ်လီၢ်ကိးပူၤဒဲးလၢထံလီၢ်ကီၢ်ပူၤတဘ့ၣ်အံၤအပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးဒီး ပဃ့ဘါထုကဖၣ်ဒ်သိး ကစၢ်ကထုးက့ၤဝၢ်က့ၤအဝဲသ့ၣ်, ကစၢ်ကသုးကျဲၤက့ၤတၢ်အဂ့ၤကတၢၢ်လၢအဝဲသ့ၣ်ကထူၣ်ဖျဲးထီၣ်က့ၤဝဲ, ဒီးကဟဲက့ၤဆူကစၢ်အခီၣ်ထံးမဲာ်ညါ, ကမ့ၢ်ပှၤသ့ၣ်တဖၣ်လၢ သုးဘူးဃီၤက့ၤအသးနီၢ်နီၢ်, အိၣ်ဒီးတၢ်ပီၢ်ယၢ်လီၤက့ၤသး တၢ်ဆီၣ်လီၤသးနီၢ်နီၢ်, ကဒိးန့ၢ်က့ၤတၢ်သူၣ်မံသးမုာ် တၢ်သူၣ်ဂၢၢ်သးကျၢၤလၢကစၢ်အပူၤ, ကမ့ၢ်ပှၤသ့ၣ်တဖၣ်လၢဒုးသးခုက့ၤဟံၣ်ဖိဃီဖိ, ဒီးဒုးသးခုကစၢ်ယွၤအဒိၣ်ကတၢၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဒီးပအိၣ်စ့ၢ်ကီးဒီးပပှၤကလုာ်ဟံၣ်ဒူၣ်ဃီထၢသ့ၣ်တဖၣ်အိၣ်ဝဲဒၣ်အါမး, ခီဖျိလၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်, တၢ်ဃံတၢ်စ့ၤလၢတၢ်ကိးကပၤဒဲးအဃိသတးဒီး လၢဟံၣ်ပူၤဃီပူၤန့ၣ် တမ့ၢ်ထဲဖိလံၤသ့ၣ်တဖၣ်ဘၣ်, မိၢ်ပၢ်သ့ၣ်တဖၣ်ဒၣ်လဲာ်န့ၣ် အိၣ်ဒီးတၢ်တၤကျိၣ်တၤစ့, အိၣ်ဒီးတၢ်စူၢ်ကမၣ်နာ်ကမၣ်, အိၣ်ဒီးတၢ်သးကဒံကဒါ လဲၤလၢဖဲန့ၣ်လဲၤလၢဖဲအံၤအိၣ်ဝဲဒၣ်ပထံၣ်ဘၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ခီဖျိလၢအဝဲသ့ၣ်မၤဒ်န့ၣ်အဃိသတးဒီး ဟံၣ်ပူၤဃီပူၤန့ၣ် တၢ်မုာ်တၢ်ခုၣ်တအိၣ်ဝဲဘၣ်, တၢ်အ့ၣ်လိာ်ဆိးက့လိာ်အိၣ်ဝဲ, တၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲ, တၢ်သးတလီၤပလိာ်သ့ၣ်တဖၣ်အိၣ်ဝဲဒၣ်အါမး ပထံၣ်ဘၣ်န့ၣ်လီၤ. ပၢ်စီဆှံယွၤဧၢ, မိၢ်တနီၤ ပထံၣ်ဘၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဆီၣ်တံၢ်ဆီၣ်နၢၤလၢဟံၣ်ပူၤဃီပူၤအတၢ်မၤအၢမၤနးသ့ၣ်တဖၣ်အိၣ်ဝဲဒၣ်အါမး, ဖိလံၤသ့ၣ်တဖၣ်ကဲထီၣ်တၢ်သူၣ်ဘၣ်ဖှီၣ်သးဘၣ်ဖှီၣ်အိၣ်ဝဲဒၣ်အါမး ပထံၣ်ဘၣ်န့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤဒီးသုးကျဲၤဘၣ်က့ၤတၢ်အဂ့ၤကတၢၢ်လၢဟံၣ်ဒူၣ်ဃီထၢဒ်အံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. တလိၣ်လၢပယၢၤထီၣ်အမံၤစ့ၢ်ကီးဘၣ်. ကစၢ်ထံၣ်သ့ၣ်ညါခဲလၢာ်ခဲဆ့န့ၣ်လီၤ. ဝံသးစူၤသးကညီၤသုးကျဲၤဘၣ်က့ၤ တၢ်လၢဟံၣ်ပူၤဃီပူၤဒ်အံၤသ့ၣ်တဖၣ်အဂီၢ်, အဝဲသ့ၣ်ကအိၣ်က့ၤဒီးတၢ်ဃူတၢ်ဖိး, ကပာ်တ့ၢ်လုၢ်လၢ်လၢတဂ့ၤသ့ၣ်တဖၣ်, ဒီးကအိၣ်က့ၤဒီးတၢ်သုးဘူးဃီၤသးဆူကစၢ်အခီၣ်ထံးမဲာ်ညါ, ကနၣ်ဝဲလၢတၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ် ကစၢ်ကသုးကျဲၤက့ၤတၢ်အဂ့ၤကတၢၢ်လၢအဝဲသ့ၣ်အဂီၢ်သ့ဝဲ, ဒီးကမ့ၢ်ပှၤသ့ၣ်တဖၣ်လၢသ့အၢၣ်လီၤတၢ်ဘၣ်ကစၢ်အသး, ဒီးကအိၣ်က့ၤဒီးတၢ်မုာ်တၢ်ခုၣ်လၢဟံၣ်ပူၤဃီပူၤ, ကမ့ၢ်က့ၤခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ထံကီၢ်တၢ်အိၣ်သးအကလုာ်ကလုာ်, ထုးထီၣ်တၢ်သိၣ်တၢ်သီအကလုာ်ကလုာ်ခဲအံၤဆၢကတီၢ် ပဖိပလံၤသ့ၣ်တဖၣ်ဘၣ်အိၣ်ဒီးတၢ်ပလီၢ်ပဒီသးန့ၣ်လီၤ. အဝဲသ့ၣ်တနီၤနီၤဘၣ်လဲၤတၢ်မၤတၢ်လၢဝ့ၢ်အဂၤတပူၤ, ဒီးတနီၤနီၤန့ၣ်လၢတၢ်လီၢ်အဘူးလီၤ. ဘၣ်ဆၣ်သနာ်က့ဒီး ဂီၤခီန့ၣ်ဘၣ်လဲၤ, ဟါခီန့ၣ်ဘၣ်ဟဲက့ၤ, ဘၣ်ဟဲက့ၤလၢ 7 နၣ်ရံၣ် 8 နၣ်ရံၣ်ဒ်န့ၣ်အိၣ်ဝဲဒၣ်အဃိသတးဒီး ဘၣ်ပျံၤဘၣ်ဖုးတၢ်, ပကဘၣ်ဟးထီၣ်ဟးလီၤဒ်လဲၣ် မ့ၢ်ပမၤတဘူၣ်လၢၤဘၣ်. ဒီးပတဲအဝဲသ့ၣ်လီၤ. ဘါထုကဖၣ်စုာ်စုာ်လီၤ. ပဝဲသ့ၣ်တဖၣ်စ့ၢ်ကီး ပဘါထုကဖၣ်တၢ်လၢအဝဲသ့ၣ်အဂီၢ်လီၤ. ဒီးကစၢ်ယွၤကလဲၤတၢ်ဒီးသုလီၤ. ကစၢ်ယွၤကဘိၣ်ဘံသုလၢ ကစၢ်ခရံာ်အသွံၣ်စီဆှံ, ဒီးပှၤကမၤကီမၤခဲသုတအိၣ်ဘၣ်လီၤ. ပတဲဒ်န့ၣ်လီၤ. ဘၣ်ဆၣ်သနာ်က့ဒီး အါစုအါဘျီန့ၣ် ပမ့ၢ်နၢ်ဟူတၢ်ဒိၣ်ထီၣ်ဒိၣ်ထီၣ် ပအိၣ်ဒီးတၢ်စူၢ်တၢ်နာ်, ပတၢ်စူၢ်တၢ်နာ်လၢဂၢၢ်ကျၢၤသ့ၣ်တဖၣ်န့ၣ် အဲၣ်ဒိးစှၤလီၤဝဲဂံၢ်စၢ်ဘါစၢ်ဝဲသ့ဝဲဒၣ်န့ၣ်လီၤ. ပၢ်စီဆှံယွၤဧၢ, ပှၤမၤဆူၣ်ထီၣ်ပသးအဂံၢ်အဘါ, ပတၢ်နာ်အဂံၢ်အဘါသ့ဒၣ် ထဲနၤတဂၤလီၤ. အဃိသတးဒီး ပဖိပလံၤဒ်န့ၣ်သ့ၣ်တဖၣ် လၢဘၣ်ဟးထီၣ်ဟးလီၤ, ဂီၤခီဘၣ်လဲၤ ဟါခီဘၣ်ဟဲက့ၤ လၢတၢ်ခံးသ့ၣ်တဖၣ်အိၣ်ဝဲ ဒီးဝံသးစူၤသးကညီၤသုးကျဲၤဘၣ်တၢ်အဂ့ၤကတၢၢ်လၢအဝဲသ့ၣ်အဂီၢ် အိၣ်ဒီးအဝဲသ့ၣ်လၢတၢ်လဲၤတၢ်က့ၤ, ခိတြီကွံာ်က့ၤတၢ်အၢလၢကဘၣ်အဝဲသ့ၣ်ခဲလၢာ်ခဲဆ့, အဝဲသ့ၣ်ကလဲၤက့ၤဖံးမၤဘၣ်တၢ်ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးသုတအိၣ်ဒီးတၢ်ဘၣ်ယိၣ်ဘၣ်ဘီတုၤဒၣ်လဲာ်ပျံၤတၢ်ဒီး ကမိၣ်ကမၣ်တဂ့ၤ. မ့မ့ၢ်တခီန့ၣ် ကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါလၢကစၢ်လီၤတံၢ်လီၤဆဲး, ဒီးကဟဲက့ၤလၢ တၢ်ကဟဲကဟးထီၣ်ဟးလီၤ, ကဟဲက့ၤလၢကစၢ်အဂံၢ်အဘါ, ကအိၣ်ဒီးတၢ်သးဒူလၢနီၢ်ခိနီၢ်သးကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပပှၤကလုာ်သ့ၣ်တဖၣ်လီၤဆီဒၣ်တၢ်လၢ ပာ်ဖှိၣ်ထီၣ်အသး, ဒီးဂုာ်ကျဲးစၢးတၢ်အဂ့ၤကတၢၢ်လၢ ထံကီၢ်ကန့ၢ်တၢ်သဘျ့သ့ၣ်တဖၣ်အဂီၢ်န့ၣ်လီၤ. အိၣ်ဝဲဒၣ်အါဂၤ, ဒီးပသ့ၣ်ညါဘၣ်လၢ ပထံပခိၣ်ပနၢ်လၢလဲၤပူၤကွံာ်သ့ၣ်တဖၣ် ဂုာ်ကျဲးစၢးတၢ်အဂ့ၤကတၢၢ်လီၤ. အိၣ်ဒီးဒိဂ့ၤတဲာ်ဘၣ်လီၤ. ဘၣ်ဆၣ်သနာ်က့ဒီးဆၢကတီၢ်ခဲအံၤ ပထံၣ်ဘၣ်လၢပပှၤကလုာ်သ့ၣ်တဖၣ် တၢ်တီဖှံလီၤဖးအဝဲသ့ၣ်လၢကျဲအါဘိန့ၣ်လီၤ. ခီဖျိလၢတမ့ၢ်ပှၤခရံာ်ဖိ မ့ၢ်ပှၤခရံာ်ဖိအဃိ, ခီဖျိလၢတၢ်လီၢ်တၢ်လၤအဃိ, ခီဖျိလၢတၢ်ထူးတၢ်တီၤအဃိ, တကးဒံးဘၣ် တီဖှံလီၤဖးဝဲ ခီဖျိလၢတၢ်အီၣ်တၢ်အီဒီးကသံၣ်ကသီသ့ၣ်တဖၣ်အဃိ, ပပှၤကလုာ်သ့ၣ်တဖၣ်လီၤဖးဝဲဒၣ်အိၣ်အါမးန့ၣ်လီၤ. အိၣ်အဖုတဖၣ်အဖုလီၤ. ဒီးမ့ၢ်လီၤဖးထဲန့ၣ်ညါ တၢ်ဃူတၢ်ဖိးတအိၣ်ဘၣ်ဒီးတၢ်မၤနၢၤတအိၣ်ဘၣ်န့ၣ် ပထံၣ်ပသ့ၣ်ညါလီၤ. ပဃ့ဘါထုကဖၣ်လၢပပှၤကလုာ်သ့ၣ်တဖၣ်အဂီၢ်လီၤ. ခိၣ်နၢ်သ့ၣ်တဖၣ်ကဒဲကဒဲ, တၢ်ဘူၣ်တၢ်ဘါမ့ၢ်တဒ်သိးဒၣ်လဲာ်န့ၣ် ပမ့ၢ်ပှၤကလုာ်တဖုဃီအဃိသတးဒီး ပကအိၣ်ဒီးတၢ်ဃူတၢ်ဖိး, ပပှၤကလုာ်ခိၣ်နၢ်လၢ ပာ်ဒိၣ်ကစၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးမ့ၢ်ဒၣ်ပှၤစှၤဂၤဒံးအဃိဒီး ပဃ့ဘါထုကဖၣ်လၢအဝဲသ့ၣ်အဂီၢ်ထီဘိလီၤ. အဝဲသ့ၣ်တဖၣ်စ့ၢ်ကီးဘၣ်အိၣ်ဒီးတၢ်ပလီၢ်ပဒီ ခီဖျိလၢတၢ်ကူၣ်အၢစၢ်သီအကလုာ်ကလုာ်သ့ဝဲဒၣ်အဃိ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လၢတၢ်ကိးမံၤဒဲး, ဒီးလဲၤတၢ်လၢကစၢ်အဂံၢ်အဘါ ပူၤဖျဲးလၢတၢ်ကီတၢ်ခဲတၢ်အၢတၢ်သီကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်န့ၣ်လီၤ. ဒီးတကးဒံးဘၣ် ပပှၤကလုာ်လၢ အိၣ်ဒီးတၢ်ဘူၣ်တၢ်ဘါတဒ်သိးပှၤသ့ၣ်တဖၣ်အိၣ်ဝဲဒၣ်, ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤတကလုာ်ဃီအသိးဒီး ကအိၣ်က့ၤဒီးတၢ်နၢ်ပၢၢ်လိာ်သး, ကမၤဃူမၤဖိးလိာ်က့ၤအသး, ဒီးကဂုာ်ကျဲးစၢးတၢ်အဂ့ၤကတၢၢ် လီၤဆီဒၣ်တၢ်လၢ ပပာ်ဒိၣ်ကစၢ်သ့ၣ်တဖၣ် ကပာ်လီၤကစၢ်လၢအမဲာ်ညါ, ကလဲၤတၢ်လၢကစၢ်အလီၢ်ခံ ပှဲၤဒီးတၢ်နာ်အဂၢၢ်အကျၢၤ, ဒီးကသ့ၣ်ညါလၢ တၢ်တခါဂ့ၤတခါဂ့ၤန့ၣ် မ့တမ့ၢ်လၢကစၢ်အဂံၢ်ဘါန့ၣ် မၤနၢၤတၢ်တသ့ဘၣ်, ဒီးကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ကဂုာ်ကျဲးစၢးတၢ်အဂ့ၤကတၢၢ်, ဒီးအဝဲသ့ၣ်အပှၤကလုာ်လၢပိာ်အခံသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သးတီ, ဒီးမၤနၢၤတၢ်မၤန့ၢ်တၢ်ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ထံဂ့ၢ်ကီၢ်ဂ့ၢ်ဒ်ပတနၢ်ပၢၢ်ဘၣ်, ဘၣ်ဆၣ်ဒီး တၢ်လၢပနၢ်ဟူဘၣ်သ့ၣ်တဖၣ်စ့ၢ်ကီး ပကပဲာ်ဖးနီၤဖး တၢ်အဘၣ်တၢ်တဘၣ် ပပဲာ်ဖးနီၤဖးကသ့, ဒီးပကသ့ၣ်ညါတၢ်လၢအဘၣ်အဒိၣ်ကတၢၢ် တၢ်လၢပှၤကညီကူၣ်ထီၣ်ဖးလီၤသ့ၣ်တဖၣ်ခဲလၢာ်မ့ၢ်ဒၣ် တၢ်ကလီကလီလၢကစၢ်ယွၤအမဲာ်ညါန့ၣ် ပကသ့ၣ်ညါ, ဒီးပကသ့အၢၣ်လီၤတၢ်ဘၣ်ကစၢ်အသး, ဒီးပကအိၣ်ဒီးတၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် မ့ၢ်ခဲမုၢ်ဆ့ၣ်ပှၤခိၣ်နၢ်သ့ၣ်တဖၣ်လီၤ. မ့ၢ်ထံကီၢ်အဂံၢ်အဘါ, မ့ၢ်ပှၤကလုာ်အဂံၢ်အဘါ, မ့ၢ်ခရံာ်တၢ်အိၣ်ဖှိၣ်အဂံၢ်အဘါ, မ့ၢ်ခရံာ်ဘီမုၢ်အဂံၢ်အဘါစ့ၢ်ကီးန့ၣ်လီၤ. တၢ်အဒိၣ်ကတၢၢ် ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, လဲၤတၢ်လၢတၢ်ဘၣ်ကစၢ်အသး, ဒီးမူဒီးမၤလၤကပီၤကစၢ်, ပကဃုဆိကစၢ်လၢညါ, ဒီးတၢ်လၢပလိၣ်သ့ၣ်တဖၣ်န့ၣ် ကစၢ်ကဟ့ၣ်လီၤပှၤသပှၢ်ကတၢၢ်လီၤန့ၣ် ပကအိၣ်ဒီးတၢ်နာ်အဂၢၢ်အကျၢၤ, ဒီးပကလဲၤတၢ်လၢတၢ်ဘၣ်ကစၢ်အသး, မၤတၢ်လၢတၢ်ဘၣ်ကစၢ်အသး, ကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ်လဲၢ်ထီၣ်လၢနီၢ်သး, ဒီးအါထီၣ်လၢတၢ်ပျံၤယွၤတၢ်အဲၣ်ယွၤ, ပကဒိးန့ၢ်တၢ်ဆိၣ်ဂ့ၤထူးထူးတီၤတီၤလၢပလိၣ်ဘၣ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ဝံသးစူၤပၢပၢၢ်ဘၣ်ပှၤန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မး လၢပအိၣ်ဒီးပပှၤကလုာ်ခိၣ်နၢ်သရၣ်သမါသ့ၣ်တဖၣ်လၢကစၢ်ဃုထၢလၢမၤတၢ်သးခုကစီၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢခူပူၤဝ့ၢ်ပူၤအိၣ်ဝဲ, ဒီးလၢဒူသဝီသ့ၣ်တဖၣ်အိၣ်ဝဲ, ဒီးလၢထံဂၤကီၢ်ဂၤထံဆၢကီၢ်ဆၢသ့ၣ်တဖၣ်အိၣ်ဝဲန့ၣ်လီၤ. ပာ်လီၤပပှၤကလုာ်ခိၣ်နၢ်သရၣ်မုၣ်သရၣ်သ့ၣ်တဖၣ်လၢနစုပူၤလီၤ. နဃုထၢအဝဲသ့ၣ်လၢကဆှၢပှၤဂီၢ်မုၢ် ကကဲခိၣ်ကဲနၢ်လၢအကျိၤအကွာ်လၢအလီၢ်အသနၢၣ်ဒၣ်ဝဲကိးဒံကိးဂၤဒဲးန့ၣ်လီၤ. လၢတၢ်ကီတၢ်ခဲအဆၢကတီၢ်အံၤ ပၢ်စီဆှံယွၤဧၢ, သုကျဲၤဘၣ်တၢ်ဂ့ၤကတၢၢ်လၢအဝဲသ့ၣ်အဂီၢ် လၢတၢ်မၤတၢ်သးခုကစီၣ်အပူၤ, လၢတၢ်လဲၤတၢ်က့ၤအပူၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ခီဖျိလၢအဝဲသ့ၣ်အတၢ်ဟ့ၣ်လီၤအသး, တနီၤန့ၣ်ဘၣ်လဲၤတၢ်လၢကျိချံမျိာ်သၣ်အကျါလီၤ. ဘၣ်ထီၣ်ကစၢၢ်လီၤကလိလီၤ. ကီခဲပဲာ်ပါလီၤ. ဘၣ်ဆၣ်သနာ်က့ဒီး ဒ်အမ့ၢ်ကစၢ်ဟ့ၣ်အဝဲသ့ၣ်မူဒါ အဝဲသ့ၣ်တဖၣ်ဟ့ၣ်လီၤအသးအသိးဒီး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကသးခုလၢတၢ်မၤကစၢ်အတၢ်ဖံးတၢ်မၤအပူၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနီၤန့ၣ်ဘၣ်လဲၤတၢ်လၢ ထံကျါနိကျါအိၣ်ဝဲဒၣ်န့ၣ်လီၤ. မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ ဒီးသိလ့ၣ်ဂ့ၤ ဒီးဆဲးကၢၣ်ဂ့ၤ ဒီးကဘီယူၤဂ့ၤ ကအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး အခီၣ်ကါသ့ၣ်တဖၣ် ကမ့ၢ်ခီၣ်ကါလၢမၤလၤကပီၤကစၢ် အစုအတၢ်ဖံးတၢ်မၤ လီၤဆီဒၣ်တၢ်အထးခိၣ်အတၢ်စံးတၢ်ကတိၤ တၢ်ရၤလီၤတၢ်သးခုကစီၣ်သ့ၣ်တဖၣ် အဝဲသ့ၣ်ကစၢ်ကဖှူအီၤလၢသးမုၢ်စီဆှံ ကစၢ်ဟ့ၣ်ဝဲသ့ၣ်တၢ်ထးခိၣ်အထုးအစီ ခီဖျိလၢအတၢ်ဟ့ၣ်လီၤအသးအဃိသတးဒီး ကစၢ်အတၢ်သးခုကစီၣ် ကဝးဝဲဒၣ်လၢ ပထံလီၢ်ကီၢ်ပူၤအဝဲအံၤတကးဘၣ်လၢဟီၣ်ခိၣ်ဒီတဘ့ၣ်ကသ့, ခီဖျိလၢကစၢ်ဃုထၢကစၢ်အပှၤ ဃုထၢလီၤဆီသ့ၣ်တဖၣ်အတၢ်ဟ့ၣ်လီၤအသးအဃိ ပထံပကီၢ်တဘ့ၣ်အံၤ ပှၤကိးဂၤဒဲးကသ့ၣ်ညါက့ၤကစၢ်ကသ့အဂီၢ်စ့ၢ်ကီးန့ၣ် သုဘၣ်ပပှၤကလုာ်ခိၣ်နၢ်သ့ၣ်တဖၣ် ကစၢ်အပှၤဃုထၢဖိလီၤဆီသ့ၣ်တဖၣ် ဒီးပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ် ကိးဒံကိးဂၤဒဲး ပကမ့ၢ်တၢ်ဆိၣ်ဂ့ၤ ပကကဲထီၣ်တၢ်ကပီၤလၢပဒီပုၢ်ဝဲၢ်ထံလီၢ်ကီၢ်ပူၤ ပှၤကလုာ်သ့ၣ်တဖၣ် ကလုာ်ဒူၣ်သ့ၣ်တဖၣ်အမဲာ်ညါ ပကကဲထီၣ်တၢ်ကပီၤ ဒီးလီၤဆီဒၣ်တၢ်လၢပခရံာ်တၢ်အိၣ်ဖှိၣ်သ့ၣ်တဖၣ် ကကဲထီၣ်တၢ်ဆိၣ်ဂ့ၤအကျဲးစၢးကသ့အဂီၢ်န့ၣ် ပၢ်စီဆှံယွၤဧၢ, မၤစၢၤပှၤဒီးသုဘၣ်ပှၤ မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ကစၢ်ထံၣ်သ့ၣ်ညါတၢ်လၢပလိၣ်သ့ၣ်တဖၣ်ခဲလၢာ်ခဲဆ့လီၤ. ပအးလီၤပထံပကီၢ်လၢကစၢ်အစုပူၤ, ပအးလီၤပပှၤကလုာ်သ့ၣ်တဖၣ်လီၤဆီဒၣ်တၢ်လၢကစၢ်အစုပူၤန့ၣ်လီၤ. တဘျီပမ့ၢ်ပှၤသ့ၣ်တဖၣ်လၢ ပှၤဒိလီၤပှၤလၢပှၤတီပှၤလိၤ, တဘျီပမ့ၢ်ပှၤသ့ၣ်တဖၣ်လၢပပာ်ပှၤလၢဆၣ်လၢအကပီၤလၢမုၢ်ထီၣ်အသိးန့ၣ် ပကမ့ၢ်တၢ်ဒ်န့ၣ်က့ၤ ကန့ၢ်ကသ့အဂီၢ်န့ၣ် ဝံသးစူၤ မၤစၢၤပှၤ ဒီးဆိၣ်ဂ့ၤပှၤ ဒီးဟ့ၣ်ပှၤတၢ်သ့ၣ်ညါ တၢ်ကူၣ်သ့ တၢ်သးဆးလၢဟဲလၢကစၢ်သးဘိ, ဒီးပကမ့ၢ်ပှၤသ့ၣ်တဖၣ်လၢ သုးဘူးဃီၤပသးဆူကစၢ်အိၣ်အါထီၣ် ဒိးန့ၢ်တၢ်ဆိၣ်ဂ့ၤလၢကစၢ်အိၣ် ဒီးပကမ့ၢ်ပှၤသ့ၣ်တဖၣ်လၢဟ့ၣ်ခီဟ့ၣ်နီၤတၢ်ဆိၣ်ဂ့ၤလၢပဒိးန့ၢ်ဘၣ်သ့ၣ်တဖၣ် ဆူပှၤဂၤအအိၣ် ပကကဲထီၣ်တၢ်ကပီၤလၢပှၤဂၤအဂီၢ်ကသ့ ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, နထံၣ်ဒီးနသ့ၣ်ညါတၢ်လိၣ်သ့ၣ်တဖၣ်ခဲလၢာ်ခဲဆ့လီၤ. ဝံသးစူၤ မၤလၢပှဲၤဒံးတၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံအဃိ ပကွၢ်ထီၣ်တၢ်ဆူနအိၣ်ဒီးပဃ့ကညးနၤ ဒီးပစံးဘျုးနၤလၢတၢ်ခဲလၢာ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. ဝံသးစူၤ ပဆၢထၢၣ်သကိး ဒီးပကသးဝံၣ်စံးထီၣ်ပတြၢၤကစၢ်ယွၤ မုၢ်သီ လဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝံၤ စံးပတြၢၤအမံၤ, ယသးယသးဝံၤ မၤလၤကပီၤအမံၤ, ယသးယသးဝံၤ ဘၣ်ထီၣ်ထီအမံၤ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ, ယသးယသးဝံၤ စံးပတြၢၤအမံၤ, ယသးယသးဝံၤ မၤလၤကပီၤအမံၤ, ယသးယသးဝံၤ ဘၣ်ထီၣ်ထီအမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. မုၢ်နံၤမုၢ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝံၤ စံးပတြၢၤအမံၤ, ယသးယသးဝံၤ မၤလၤကပီၤအမံၤ, ယသးယသးဝံၤ ဘၣ်ထီၣ်ထီအမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. မုၢ်နံၤမုၢ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝံၤ စံးပတြၢၤအမံၤ, ယသးယသးဝံၤ မၤလၤကပီၤအမံၤ, ယသးယသးဝံၤ ဘၣ်ထီၣ်ထီအမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ, ယသးယသးဝံၤ စံးပတြၢၤအမံၤ, ယသးယသးဝံၤ မၤလၤကပီၤအမံၤ, ယသးယသးဝံၤ ဘၣ်ထီၣ်ထီအမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. လၢခံကတၢၢ်တဂီၢ်လီၤ. လၢခံကတၢၢ်တဂီၢ်န့ၣ် ပကလဲၤဒ်အတၢ်ရဲၣ်တၢ်ကျဲၤအသိးလီၤ. အခိၣ်ရၢၢ်န့ၣ် လၢအကတၢၢ်မ့ၢ်နီၤ, ခိၣ်ရၢၢ် ကလဲၤဝဲဒၣ်ယသးစံးပတြၢၤအမံၤဝံၤ ယသးမၤလၤကပီၤအမံၤဖဲန့ၣ်မ့ၢ်န့ၣ် ပကဆဲခံ, ခံ ခံဆၢဘီန့ၣ် က့ၤထီၣ်က့ၤလၢယသး ယဲသးအုးစံးပတြၢၤမံၤ ခိၣ်ရၢၢ်တၢတဝီ ခံဝီထီၣ်က့ၤလဲၤဒၣ်တဝာ်လီၤ. တဝာ်ဝံၤလီၤ ပကဆ့ခံ က့ၤထီၣ်လၢခိၣ်ရၢၢ်အကတၢၢ်န့ၣ်လီၤ. ကဲပကသးယွၤ ပအန့ၣ်အဗၢၤခံဝီဝံၤ အခိၣ်ရၢၢ် မ့ၢ်ဝံၤဘၣ်န့ၣ် အဗၢၤက့ၤထီၣ်က့ၤတဝီ ခိၣ်ရၢၢ် မ့ၢ်ဝံၤန့ၣ် က့ၤဝဲဒၣ်ခိၣ်ရၢၢ်ခံဘဲဖိတခါန့ၣ် မၤလၤကပီၤမ့ၢ်ဝံၤလီၤန့ၣ် ခံဆ့မဲာ် ခံဆ့ဘီန့ၣ် က့ၤလၢခီၣ်ထံးဒီးအကတၢၢ်န့ၣ်လီၤ. နမ့ၢ်မုာ်ဒီးတၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ မ့ၢ်မုာ်ဒီးတၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝဲ စံးပတြၢၤမံၤ, ယသးယသးဝံ တၢ်ကပီၤအမံၤ, ယသးယသးဝံ ဘၣ်တီတီအမံၤစီဆှံ, ယွၤလၢကြၢးဒီးတၢ်စံးထီၣ်ပတြၢၤ မ့ၢ်မုာ်ဒီးတၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယသးဝံ စံးပတြၢၤမံၤ, ယသးယသးဝံ ဘၣ်တၢ်ကပီၤအမံၤ, ယသးယသးဝံ ဘၣ်တီတီအမံၤစီဆှံ, ယွၤလၢကြၢးဒီးတၢ်စံးထီၣ်ပတြၢၤ ယသးယသးဝံ စံးပတြၢၤမံၤ, ယသးယသးဝံ မၤလၤကပီၤအမံၤ, ယသးယသးဝံ မၤလၤကပီၤအမံၤ, ယသးဝံ ဘၣ်တီတီအမံၤစီဆှံ, ယွၤလၢကြၢးဒီးတၢ်စံးထီၣ်ပတြၢၤ, ယွၤလၢကြၢးဒီးတၢ်စံးထီၣ်ပတြၢၤ. တၢ်ဘျုးလီၤ ဆ့ၣ်နီၤသ့ ပတၢ်ရဲၣ်တၢ်ကျဲၤလၢပှၤဂၤ ပကက့ၤမၤဂ့ၤအသီတဘျီန့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်စၣ်စံလၢအဝဲ ဒီးခိၣ်ရိၣ်မဲပှၤလၢတၢ်သူၣ်ဝံၣ်သးဆၢအဃိန့ၣ်လီၤ. အခဲအံၤန့ၣ် တၢ်ဆၢကတီၢ်ပကဟ့ၣ်လီၤလၢပသရၣ်ဒိၣ်အစုပူၤ, ဒီးပသရၣ်ဒိၣ်ကတီခိၣ်ရိၣ်မဲက့ၤပှၤန့ၣ်လီၤ.ပစံးဘျုးကစၢ်ယွၤဒိၣ်မးလီၤ. ဒီနေ့ ဘုရားသခင် ပြင်ဆင်ပေးတဲ့အချိန်၊ ဘုရားသခင် ပြင်ဆင်ပေးတဲ့အရာ အားလုံးအတွက် ဘုရားကို ကျေးဇူးတင်တယ်။ ဒီ 9 နာရီကနေ 12 နာရီထိကတော့ ကျွန်တော်တို့ ရန်ကုန်ကနေလာတဲ့ ဆရာ၊ ဆရာမတွေ ဦးဆောင်ပေးမယ့်အချိန် ဖြစ်တယ်။ ကျွန်တော်တို့ မနေ့က ဆရာတော်ပြောတဲ့အရာလေးတစ်ခု ခေါင်းထဲမှာမှတ်ထားတော့ မနေ့က ကျွန်တော်တို့ emergency အစီအစဉ်တစ်ခုတော့ လုပ်ထားတယ်။ ဒါပေမဲ့ ကျွန်တော်ခုန အဲ့ဒီအရာလေးလေး ရောက်လာတော့ ကျွန်တော်လုပ်ဖို့ နည်းနည်းသိမ်ငယ်သွားတယ်။ ဘာဖြစ်လဲဆိုတော့ ကြည့်လိုက်တာ အရမ်းသေးလွန်းတယ်။ ဒါပေမဲ့ ဘာပဲဖြစ်ဖြစ်ပေါ့နော်၊ ဘာပဲဖြစ်ဖြစ်ပေါ့၊ အမှတ်တရလေးလည်း ဖြစ်သွားအောင်၊ ပြီးတော့ ဆရာမလည်းနော်၊ တော်ကြာ ဆရာမနော်၊ ဆရာမ ခန္ဓာကိုယ် ခပ်ကြီးကြီး၊ သူလုပ်ပေးတဲ့အရာ သေးသေးလေးဖြစ်မှာ ဆရာမပြောပါလဲဆိုရတယ်။ ဒါပေမဲ့ ဘာဖြစ်ဖြစ်ပေါ့၊ ကျွန်တော်တို့ ဒီ emergency လုပ်လိုက်တဲ့အတွက်နော်၊ ဘာဖြစ် ကိတ်ရတော့ သေးသွားတယ်။ ဘာမှ ပြဿနာမဖြစ်ပါဘူး။ ပြီးတော့ စိတ်ထဲမှာလည်း ဘာမှမထားပါနဲ့လို့၊ နောက်တစ်ခါလာရင်တော့ ခပ်ကြီးကြီး လုပ်ပေးမယ်။ ဆိုတော့ ဆရာမရဲ့မွေးနေ့ဖြစ်တယ်။ အဲကြောင့် ဆရာမကို ဦးဆုံးလာတာတော့ အားလုံး ကျွန်တော်တို့သိတာ ခုနစ်ယောက်ဖြစ်တယ်။ ဒါပေမဲ့ အဲ့ထဲမှာ ဆရာမဆိုတာလည်း တစ်ယောက်ပဲပါတယ်။ အဲကြောင့်မို့ lady first အနေနဲ့နော်၊ ဆရာမ ဘ ဘယ်နှစ်နှစ်မြောက်လဲတော့ ကျွန်တော်တော့ မသိဘူး။ အင်္ဂလိပ်တွေကတော့ အသက်မီ စိတ်တူတဲ့အတွက် ကျွန်တော်တို့လည်း မမေးတော့ပါဘူး။ အဲဒါကြောင့်မို့ ဒါ ပထမဦးဆုံး ကျွန်တော်တို့ ဆရာသမားတွေ အချိန်မပေးသေးတဲ့အချိန်မှာ ကျွန်တော်တို့ ဆရာမ မွေးနေ့ကတော့ မနေ့လား ဆရာပြောတာ မနှစ်ကလား ဒီနှစ်ကလားတော့ မသိဘူး။ ဒါပေမဲ့ သေချာသလောက်တော့ ဆရာမ လာပြောရင် သေချာဆုံးပဲ။ ပြီးရင် အမှတ်တရလေးအနေနဲ့ ကျွန်တော်တို့ မွေးနေ့ကိတ်လေး မွေးနေ့ဖယောင်းတိုင်လေး မှုတ်ပေးမယ်။ ပြီးတော့ ကျွန်တော်တို့ မွေးနေ့ကိတ်လေး ခွဲပေးမယ်။ ဆရာလည်း တခါတည်းပါရင်တော့ အဆင်ပြေတာပေါ့။ ပြီးတော့ ဆရာတို့နဲ့ပါတဲ့လူတွေ အားလုံး အဆိုရှင်တွေပဲ။ ကျွန်တော် မနေ့က ကောင်းကောင်းသိတယ်။ သူတို့စဆိုတဲ့အချိန်မှာ ကျွန်တော် တံခါးအားလုံး လိုက်ပိတ်ရတယ်။ ဘာဖြစ်လို့ ညလည်းဖြစ်နေတော့လေ။ ဆိုတော့ Happy birthday နဲ့ သူတို့ ကျွန်တော်တို့အားလုံး သီဆိုပေးမှာဖြစ်တယ်။ အဲဒါကြောင့်မို့ ကျွန်တော် ဆရာမကို အရင်ဆုံး ဖိတ်ခေါ်ပါတယ်။ ပြီးတော့ ဆရာလည်း တပါးလေး ပါပေးလို့ရပါတယ်။ ပြီးတော့ ဆရာမ မွေးနေ့ကတော့ ဘယ်နှစ်နှစ်လဲ ဆရာမ ပြောရင်လည်း ပြောလို့ရတယ်။ မပြောရင်လည်း ဘာမှမဖြစ်ပါဘူး။ ပြီးတော့ မွေးနေ့ အမှတ်တရလေးဖြစ်အောင် မွေးနေ့ဖယောင်းတိုင်လေး မှုတ်ပေးပြီးတော့ မွေးနေ့ကိတ်လေး ခွဲပေးဖို့ရန်အတွက်လည်း ကျွန်တော်တို့နေလည်းနော် emergency ဖြစ်တဲ့အတွက်လည်း ဒီအရာအတွက် ဖြစ်နေတာတော့နော် ဒီထက်နည်းနည်းကြီးကြီးလေး လိုချင်တယ်။ ဒါပေမဲ့ သူတို့ကလည်းနော် emergency လုပ်တဲ့အတွက် ဒီလောက်ပဲ ဖြစ်လာတယ်ဆိုတော့ ကိတ်ကတော့ သေးပေမဲ့ ကျွန်တော်တို့ တကယ်စေတနာက အကြီးကြီးပဲလို့နော်။ ကဲ ဆရာမ။ ဆရာမကို lady first အနေနဲ့။ ရှေးဦးစွာ ဘုရားသခင်ရဲ့ ကျေးဇူးတော် ချီးမွမ်းပါတယ်လို့။ ဒီနေ့ 5 ရက်နေ့ပေါ့နော်။ 5 ရက်နေ့က ကျမရဲ့မွေးတဲ့ သောကြာနေ့၊ ကျမ သောကြာသမီးပေါ့နော်။ သောကြာနေ့လည်း ဖြစ်ပါတယ်လို့။ အထူးသဖြင့် ကျမတို့က မှန်မှန်တော့ ဒီနေ့ ပထမ ဒီအစီအစဉ် မသိခင်ကတည်းကပေါ့နော်၊ ကျမတို့က ပြောထားတာ အမျိုးသားနဲ့ ဆရာနဲ့ပေါ့နော်၊ နေပြီးတော့ သောကြာနေ့ဖြစ်တဲ့အတွက်လို့ ကျမ အသက်ကလည်း 50၊ ကျမ 50 ပြည့်တာဖြစ်ပါတယ်လို့။ 5 ရက်နေ့ အသက် 50 ပြည့်တယ်ဖြစ်တဲ့အတွက် ထူးထူးခြားခြားတော့ ကျမတို့ကတော့ ဘုရားရဲ့ကျေးဇူးတော် ချီးမွမ်းပြီးတော့ ထူးခြားတယ်ဆိုတာကတော့ အထူးသဖြင့်ပေါ့နော်၊ ဒီမွေးနေ့မှာလို့ ကျမ ဖွားဖွားတို့ပေါ့နော်၊ ဖွားဖွားရိပ်သာမှာ သွားပြီးတော့ ကျမ တရက်တာကျွေးမယ်။ ပြီးတဲ့အခါ ဖွားဖွားတွေနဲ့ အချိန်ကုန်ပြီးတော့ ဂုဏ်တော်ချီးမွမ်းကြမယ်။ တယောက်တယောက် သက်သေခံ အဲ့လိုမျိုးလေးပေါ့နော်။ တနေ့တာ ကျမတို့က အစီအစဉ်တွေ ဆွဲထားတယ်။ ပြီးတော့မှ ကျမက ဟိုဘက်ကို ဖုန်းဆက်ပြီးတဲ့အခါမှာ ဟိုဘက်က ဖွားဖွားတွေကလည်း ပျော်တယ်တဲ့။ ဖွားဖွားတွေ ဦးဆောင်ပေးတဲ့ ဆရာမတွေကလည်း သူတို့လည်းပေါ့နော် ဒီလိုအချိန်မှာ မျှော်နေတဲ့ ကွက်တိဖြစ်တယ်ပေါ့နော်။ ဆိုတော့ အဲ့လိုမျိုးပြောပြီးတဲ့အခါမှာ ဖုန်းချပြီးတော့ ကျမက ဘာတွေ ဖွားဖွားတွေအတွက် ဘယ်လိုလေးတွေ ဝယ်သွားမယ်ပေါ့နော်။ လက်ဆောင်လေးတွေ ဖွားဖွားတွေကြိုက်တဲ့ လက်ဆောင်လေးတွေ ဝယ်သွားမယ် ဘာမှန်း စဉ်းစားပြီးတဲ့အချိန် တောင်းနေတော့ ဆရာရှိက ဖုန်းလာ။ ဆရာရှိက ဖုန်းလာပြီးတော့ ဆရာမြတ်နေတဲ့ ဒီလိုအစီအစဉ်ရှိတယ်တဲ့၊ ဆရာမြတ်နေ လာပေးနိုင်မလားလို့ ပြောတဲ့အခါမှာ သူက ကျမဘေးနားမှာရှိတယ်၊ သူ ကျမကို လှမ်းကြည့်တယ် သိလား။ လှမ်းကြည့်ပြီးတော့ ဘယ်လိုလဲပေါ့နော်။ ဘယ်လိုလဲဆိုတော့ ကျမကလည်း ကျမစဉ်းစားလိုက်တာ အဲ့တော့ ဟိုမှာ ကျမ်းစာသင်ဖို့ပေါ့နော်၊ ဆုတောင်းခြင်းအစီအစဉ်နဲ့ ကျမ်းစာသင်ဖို့ရှိတယ်ဆိုတဲ့အခါမှာ ဒါက ပိုပြီးတော့ပေါ့နော်၊ ပိုပြီးတော့လည်း အရေးကြီးတဲ့ အငန်းတာဖြစ်တယ်ပေါ့နော်။ ဘုရားရှင်မှုတော်မြတ်ဖြစ်တဲ့အတွက် ကျမစဉ်းစားလိုက်တယ်၊ ဟိုဘက်ကို ပြန်ရွှေ့လို့ရမလား မသိဘူးလို့ဆို ရတယ်လို့ ဆရာ ဟိုကဖြစ်လိုက်ဆိုပြီးတော့ ခဏ အဲ့ဒါနဲ့ ဆရာမြတ်နေက ခဏလေးပေါ့နော်၊ ဆရာက ကျွန်တော်ပြန်ပြီးတော့ ပြောပေးမယ်လို့ ပြောတဲ့အချိန်မှာ ကျမက ချက်ချင်းပြန်ပြီးတော့ ဖွားဖွားတို့ ဟိုဘက်ကို ပြန်ပြောတယ်။ ကျမ ဒီလိုဒီလို အခြေအနေလေးဖြစ်လို့လို့ ကျမကိုလို့ ရှေ့ပေါ့နော်၊ သောကြာနေ့ အစီအစဉ်အစားလို့ ကြာသပတေးနေ့ လုပ်ပေးလို့ရှိလို့ရှိရင် ရမလားလို့ ပြောတဲ့အခါမှာ ဟိုဘက်က ရပါတယ် ဆရာမလို့ ပြောတဲ့အခါမှာ ကျမက ဘာပဲဖြစ်ဖြစ်ပေါ့နော်၊ ဘုရားသခင်ရဲ့အချိန် ပြင်ဆင်ပေးတဲ့အချိန်ဖြစ်တဲ့အတွက် မနေ့က ကျမတို့ အမ ဖွားဖွားတို့ဆီမှာ သွားပြီးတော့ မနက်ပိုင်းလေးမှာ အတူတကွ မိတ်သဟာယဖွဲ့တယ်၊ ကျေးဇူးတော်ချီးမွမ်းတယ်။ ပြီးတဲ့အခါမှာ ဖွားဖွားတွေကို လက်ဆောင်တွေပေးပြီးတဲ့ကာလ ကျမတို့က အဲ့ဒါနေပြီးတော့ တခါတည်း ရန်ကုန်ကနေပြီးတော့ ကျမတို့ ဒီတောင်ငူကို ဆင်းလာတာဖြစ်တယ်ပေါ့နော်။ ညတုန်းက ရောက်တာဖြစ်ပါတယ်လို့။ အတွက် အဲ့မှာ ဆရာမြင့်နေကနေပြီးတော့ ထမင်းစားနေနဲ့ ဘာရမဟုတ်ပေါ့နော်၊ ဆရာမထူးခင်ရဲ့မွေးလို့ပြောတာ၊ ဆရာက ကြားလဲကြား ဆရာဟာ ဆရာမကိုလည်း ကိတ်မုန့်လုပ်ပေးရမယ်လို့ ဖုန်းတွေဘာတွေဆက် ဆရာမလုပ်ပါနဲ့လို့၊ ဆရာလို့ မလုပ်ပါနဲ့လို့။ ဘာပဲဖြစ်ဖြစ်ပေါ့နော်၊ ဘာလဲ အဲ့လိုမျိုးလဲ ကျမ အသက်ကလည်း 50 ပြည့်နေဆို လောက်ရတစ်မျိုးလည်း ဖြစ်တယ်ပေါ့နော်။ ဒါပေမဲ့ ဆရာက အခုပြင်ဆင်ပေးတာ၊ ဆရာက ကျမကို ပြောတယ်ပေါ့နော်၊ သေးသေးလေးဖြစ်တယ်။ ဒါပေမဲ့ သေးပေမဲ့လည်း ဘာဖြစ် ကျမကို တကယ်ပဲ ဂရုတစိုက်နဲ့ပေါ့နော်၊ ဒီလိုအချိန်လေးမှာ အမှတ်တရလေး ဒီလိုလုပ်ပေးတဲ့အတွက် ဆရာနဲ့ ဆရာကတော်နဲ့ ဒီမှာရှိတဲ့သူ အယောက်စီအားလုံးကိုလည်း အထူးပဲ ကျေးဇူးတင်တယ်လို့ ပြောချင်ပါတယ်လို့ပေါ့နော်။ အထူးသဖြင့်ပေါ့နော်၊ ဒီကနေ့ ဘုရားရဲ့ ကျေးဇူးအားဖြင့် စဉ်းစားကြည့်တဲ့အခါမှာ အသက် 50 ဆိုတာက ကျမတို့ ထက်ဝက်ပေါ့နော်၊ ရောက်လာတဲ့အခါမှာ ဘာပဲဖြစ်ဖြစ် ဘုရားရဲ့ ကျေးဇူးကို ချီးမွမ်းတယ်။ ကျမတို့ လျှောက်လှမ်းလာတဲ့ အသက်တာတွေထဲမှာ ဆိုလို့ရှိရင် အနိမ့်ရှိတယ်၊ အမြင့်ရှိတယ်၊ အခက်အခဲတွေရှိတယ်၊ ဝမ်းစာစရာတွေရှိတယ်။ သို့သော်ငြားလည်း ဒီဟာတွေထဲမှာ ဘုရားသခင် ကျမတို့ကို သွန်သင်တဲ့အရာတွေ အများကြီးရှိတယ်။ အထူးသဖြင့် ကျမတို့ ထာဝရအသက် ရတယ်ပေါ့နော်။ ဘုရားပေးတဲ့ ထာဝရအသက်ကို ရရှိပြီး တကာလ ဒီကနေ့ ကျမတို့ရဲ့ ဘဝရဲ့ အသက်တာမှာ ဘုရားရဲ့ အမှုတော်မြတ်မှာ ကျမ ကြီးကြီးမားမားကြီး ဘာမှ ထူးချွန်ထက်မြက်မှုတွေ ဘာမှ မရှိပါဘူးပေါ့နော်။ သို့သော်ငြားလည်း ဒီကနေ့ ကျရာလေး ဘုရားသခင် ကိုယ့်ကို ထားထားတဲ့ အရာလေး အတိုင်းအတာတစ်ခုလေးမှာပေါ့နော်၊ အနောက်တန်းကပဲဖြစ်ဖြစ် အရာ အသေးအမွှားကအစပေါ့နော်၊ ကျမ ဘုရားသခင်ရဲ့ အမှုတော်လို့ ခံယူပြီးတဲ့ ပါဝင်ရသောအခွင့်ကို ဘုရားသခင်ပေးတယ်။ ဒီကနေ့ထိတိုင် အသက်ရှင်ရသောအခွင့်ကို ဘုရားသခင် ပြင်ဆင်ပေးတဲ့အတွက် ဘုရားရဲ့ ကျေးဇူးတော်ပဲ ကျမ အထူးသဖြင့် ချီးမွမ်းပါတယ်ပေါ့နော်။ ဘယ်သူပဲဖြစ်ဖြစ် ဘုရားရဲ့ ကျေးဇူးတော်အားဖြင့် ဒီကနေ့ ကျမ ရွှင်လန်းရသောအခွင့်ကိုလည်း ကိုယ်တော်ရှင် ပေးတဲ့အတွက် ကျေးဇူးတင်တယ်။ တစ်ခါတလေမှာ ခက်ခဲခြင်းတွေ ဝမ်းနည်းခြင်းတွေ ခံစားရတဲ့အခါမှာ ဘုရားသခင် ကျမကို ဘာသင်တာလဲ၊ ကိုယ်တော်ရှင် သင်တဲ့အရာကို ကျမ ခံစားရတဲ့အခါမှာ ဘုရားရဲ့ ကျေးဇူးတော် ပိုပြီးတော့ ချီးမွမ်းပါတယ်လို့။ အဲ့ဒါကြောင့်မို့ ဒီကနေ့ အထူးသဖြင့် ပိုပြီးတော့ ဝိညာဉ်ရေးရာမှာ ကျမအတွက် ပိုပြီးတော့ အားကြီးရသောအခွင့်ကို ဘုရားသခင် ပေးတယ်ပေါ့နော်။ အထူးသဖြင့် အခြေအနေတွေ လောကရဲ့ ရုပ်ခန္ဓာနဲ့ ပတ်သက်ပြီးတော့ အခြေအနေအရာတွေထက်ပေါ့နော်၊ ကျမ ပိုပြီးတော့ ဝိညာဉ်ရေးရာမှာ ပိုပြီးတော့ ရင့်ကျက်ရသောအခွင့်ကို ဘုရားသခင် ပြင်ဆင်ပေးတဲ့အတွက် ဘုရားရဲ့ ကျေးဇူး အထူးပဲ ကျမ ချီးမွမ်းပါတယ်ပေါ့နော်။ ပြီးတဲ့အခါမှာ ကျမ အတူတူသွားတဲ့အခါမှာ ဆရာသမားတွေပေါ့နော်၊ ဆရာသမားတွေရှိတဲ့အခါမှာ ဆရာသမားတွေရဲ့ သွန်သင်ခြင်းပေါ့နော်၊ ကျမကို သွန်သင်ပေးတဲ့အရာတွေ၊ ကျမထက်ငယ်တဲ့သူလည်းရှိတယ်၊ ကျမထက်ကြီးတဲ့သူလည်းရှိတယ်ပေါ့နော်။ ဘာပဲဖြစ်ဖြစ် အငယ်ရှိရလည်း ကျမခံယူရတယ်၊ အကြီးတွေရှိရလည်း ကျမခံယူရတဲ့အခါမှာ ဘုရားရဲ့ သဘောသဘာဝကို ပိုပြီးတော့ နားလည်ရသောအခွင့်ကို ဘုရားသခင် ပြင်ဆင်ပေးတဲ့အတွက် ဘုရားရဲ့ ကျေးဇူးကို ချီးမွမ်းတယ်။ ဒီကနေ့ပေါ့နော်၊ ဒီမှာရှိတဲ့ ညီအစ်ကိုမောင်နှမတွေကိုလည်း တွေ့ရသောအခွင့်ကို ဘုရားသခင် ပြင်ဆင်ပေးတာ ဖြစ်တယ်ပေါ့နော်။ ဒီကနေ့ လောကကမ္ဘာကြီးထဲမှာ နေရာဒေသအများကြီးတွေ မတူညီပါဘူး။ သို့သော်ငြားလည်း ဘုရားသခင် ဆုံတွေ့ပေးတဲ့အခါမှာ တကယ်ပဲ ညီအစ်ကိုမောင်နှမတကဲ့သို့ပေါ့နော်၊ တကယ်ပဲ နွေးထွေးမှုကို ကျမ ခံစားရတဲ့အတွက် အထူးပဲ ကျေးဇူးတင်ကြောင်းကိုလည်း ပြောကြားချင်ပါတယ်လို့ ဆရာ။ ကျေးဇူးတင်ပါတယ်။ ကျွန်တော်တို့ ဆရာနေပြီးတော့ ဆရာမကိုနော် မြစ်ကြီးလေး ဖယောင်းတိုင်လေး လာထွန်းညှိပေးပြီးတော့ ဆရာနဲ့ ဆရာမနဲ့ အတူတကွပေါ့။ ဘာဖြစ်လဲဆိုတော့ ကျွန်တော်တို့လည်း ဆရာမနဲ့အတူ ဝမ်းသာပါတယ်။ 50 ဆိုတာ ကျွန်တော်တို့ဆီမှာ ဒါ ပထမဆုံးရောက်ပြီးတော့ ကျွန်တော်တို့လည်း အမှတ်တရ ကိတ်ကြီးကြီး လုပ်ပေးမှု၊ ဒါပေမဲ့ ကိတ်လေးက သေးသေးလေး ဖြစ်သွားတော့ နော်၊ တောင်းလည်းတောင်းပန်တယ်၊ ဝမ်းလည်းဝမ်းသာတယ်။ ဆရာ ကျေးဇူးတင်ပါတယ်။ ပြီးရင် ဆရာ ဆရာမတို့နဲ့လာတဲ့ အဖွဲ့တွေအားလုံး ပေါ်တက်လာပြီလေ။ ပြီးရင် အဲ့ဒါ Happy Birthday ဆိုပြီး တခါတည်း မိတ်ဆက်ပေးပြီးတော့ ဆရာတို့အားလုံး အစီအစဉ် ဆရာတို့လက်ထဲအပ်တယ်နော်။ အနန္တမေတ္တာနှင့် ကြွယ်ဝပြည့်စုံတော်မူသော အဖထာဝရမြတ်စွာဘုရား၊ သားသောနတ်နှင့်သစ်တိုက် ကျေးဇူးတင်ပါတယ်။ ဒီနေ့ ဘုရားသခင်ချစ်တဲ့ ဆရာမ ထူးထူးခင်၊ လူ့လောကကြီးထဲမှာ နှစ် 50 တိုင် ဘုရားရဲ့ ကွယ်ကာခြင်း၊ လမ်းပြခြင်း၊ ပို့ဆောင်တော်မူသော ကျေးဇူးတော်များကို ခံစားရရှိတဲ့အတွက် ကျေးဇူးတော်ချီးမွမ်းပါတယ်။ 50 နှစ်မှစ လာမယ့်နှစ်ပေါင်းမြောက်များစွာ သူ့ရဲ့လက်ကို ဆွဲကိုင်ခြင်းအားဖြင့် သမ္မာတရားနဲ့ ဘုရားသခင် ပတ်စည်းပေးလျက် လောကရဲ့လမ်းခရီးကို ဘုရားနဲ့အတူ ဆုံးခန်းတိုင်အောင် ဖြတ်သန်းလျှောက်လှမ်းနိုင်သော သမီးတစ်ယောက် ဖြစ်ရစေသည်သာမက ဘုရားကို အမြဲတမ်း မျက်မှောက်ပြုလျက် ဘုရားကို ကြောက်ချစ်ရိုသေ ခိုလှုံကိုးစားခြင်းအားဖြင့် ဒီနေ့ အသက်တာလမ်းခရီးမှာ ဘုရားသခင်ပေးတဲ့ နေ့ရက်ကာလ အသက်တာထဲမှာ အမြဲတမ်း ရေတွက်ချီးမွမ်းနိုင်သောအခွင့် ဘုရားသခင် မစလျက် ကောင်းချီးပေးတော်မူပါ။ သူနဲ့ရှိနေတဲ့ ဇနီး ခင်ပွန်းသည် ဆရာမြတ်နေ ဘုရားသခင် ကောင်းချီးပေးပါ။ လုံလောက်တဲ့ ကျန်းမာခြင်းနဲ့အတူ နှစ် 50 ပြည့်တဲ့နေ့မှာ ကျွန်တော်တို့သည်လည်း ဒီတောင်ငူ နှစ်ခြင်းအသင်းတော်မှာ ရောက်ရှိရသောအခွင့် ဘုရားသခင်ရဲ့ ဘုန်းနာမကို ထွန်းလင်းရတဲ့ အခွင့်ရရှိတဲ့အတွက် ကျေးဇူးတော် ချီးမွမ်းပါတယ်။ ဒီနေ့ ပြုမူလုပ်ဆောင်တဲ့ အခန်းအားလုံးပေါ်မှာ ဘုရားသခင် သန့်ရှင်းသော ဝိညာဉ်တော်ဘုရား အုပ်စိုးသွန်သင်လမ်းပြ ကောင်းချီးပေးတော်မူပါမည်အကြောင်း တပါးတည်းသော သားတော် ယေရှုနာမကို အမှီပြုလျက် ဆက်ကပ်အပ်နှံ ဆုတောင်းပါတယ် အဖ။ အာမင်။ ကျွန်တော်တို့ ဒီနေ့ ဘုရားသခင်ရဲ့ ပို့ဆောင်ခြင်းကြောင့်ပေါ့နော် ရောက်ရှိလာတယ်နော်။ ဆရာတော် ခေါ်ဖိတ်တဲ့အခါမှာ ဒီနေ့က ဆရာမထူးမွေးနေ့ပေါ့နော်၊ ကျွန်တော်အမျိုးသမီးမွေးနေ့။ အဲ့တော့ ပထမ ကျွန်တော်တို့ ဒီနေ့ကို ဖွားဖွားရိပ်သာမှာ သူ့မွေးနေ့သွားပြီးတော့ လုပ်ပေးမယ်၊ အဖွားတွေကို တစ်ခုခုသွားကျွေးမယ်ပေါ့နော်။ ဒါပေမဲ့ ဆရာပြောတဲ့အခါမှာ ဟာ ဒါလည်း ဘုရားသခင်ရဲ့အမှုတော်ပဲ၊ ဒီမှာ ကျမ်းစာလာသင်ရမယ်ဆိုတော့နော်၊ လာပြီးတော့ ဘုရားရဲ့ကောင်းမြတ်ကြောင်း ဝေငှရမယ်ဆိုတော့ အဲ့တော့ date ရွှေ့လိုက်တယ်နော်။ မနေ့က ကျွန်တော်တို့ ဖွားဖွားရိပ်သာမှာ သွားလိုက်တယ်။ ပြီးတာနဲ့ ကျွန်တော်တို့ ဒီကို တောင်ငူကို ချက်ချင်းရောက်လာနော်။ တောင်ငူကိုလာတယ်။ လာတဲ့အခါမှာ ကျွန်တော်ဒီမှာလာတော့ မိုးနည်းနည်းချုပ်သွားတာနော်။ မိုးနည်းချုပ်တော့ ဆရာနဲ့ချိန်းတာ လမ်းတွေက အကုန်မှားကုန်တယ်နော်။ ကျွန်တော် ညဘက်ဆို ဆရာဟိုထိပ်မှာစောင့်တယ်၊ ကျွန်တော်လည်း အဲ့ထိပ်ရောက်လာပြီးတော့ တနေရာရောက်သွားပြန်၊ ဘယ်ဘက်ချိုး ဟာ ဘယ်ဘက်ချိုးလာပြန်၊ ညလည်း မှောင်မဲနေတာ။ အော် ကျွန်တော် ဘာစဉ်းစားမိလဲဆိုတော့ သခင်ယေရှု လောကကြီးကို ဆင်းကယ်တာ တကယ်ကျေးဇူးတော်ပဲနော်။ လောကကြီးကို ဆင်းမကယ်ဘဲနဲ့ ဟိုဟာလုပ်လိုက် ဒီဟာလုပ်လိုက်ဆိုတော့ သွားပြီလို့နော်။ ကျွန်တော် တယောက်မှ ကောင်းကင်နိုင်ငံရောက်မှာ မဟုတ်ဘူးလို့။ အော် သခင်ယေရှုကို တော်တော်ကျေးဇူးတင်တယ်။ လောကကို ကိုယ်တိုင်ကိုယ်ကျ ဆင်းပြီးတော့ ကျွန်တော်တို့ ကယ်လို့ပေါ့နော်။ ကျွန်တော်တို့လည်း ဟိုသွားဒီသွားဆို ဘယ်လိုမှမသွားတတ်တော့ နောက်ဆုံး ကျွန်တော်တို့ ရပ်နေလိုက်တယ်နော်။ ရပ်နေပြီးတော့မှ ဆရာကလာတော့မှ အော် ဆရာရဲ့ဆိုင်ကယ်နောက်လိုက်တော့ အော် အေးအေးဆေးဆေးပဲ။ အဲ့ဒီတော့မှ လမ်းမမှားတော့နော်။ အဲ့တော့ ကယ်တင်ရှင်နဲ့သွားတဲ့အခါမှာ ကျွန်တော်အသက်တာ လမ်းမမှားတော့ဘူးနော်။ ကိုယ့်ရဲ့ထင်ရာမြင်ရာနဲ့ဆိုရင်တော့ တောလည်ရာကျန်ဖြစ်နေတာပေါ့နော်။ အဲ့တော့ ကျွန်တော်ဘဝအသက်တာထဲမှာ ဘုရားသခင်နဲ့သွားလာဖို့ဖြစ်တယ်နော်။ ဒီနေ့ ဆရာမထူးခင် မွေးနေ့လည်း ဒီမှာလုပ်ပေးတဲ့ ဆရာတော် ကျေးဇူးတင်တယ်။ တော်တော်လှတယ်နော်။ လိပ်ပြာလေးတွေရောနော် ဒီမှာ သေချာနော်။ ကိတ်မုန့်ကလည်း အဖြူရောင်နော်၊ ဒါ ဖြူစင်ခြင်းနော်၊ အဓိပ္ပာယ်ဆောင်ပြီးတော့ လုပ်ဆောင်ပေးတယ်နော်။ ကျေးဇူးတင်ပါတယ်နော်။ ဒီမှာတွေ့ရတဲ့ ညီအစ်ကိုမောင်နှမတွေအတွက်လည်း ဝမ်းမြောက်ပါတယ်။ လာတဲ့ဆရာကြီးနဲ့ အနည်းငယ်မိတ်ဆက်ပေးပါမယ်လို့။ ဒါက သိက္ခာတော်ဆရာ စောဝဲမင်း ဖြစ်ပါတယ်လို့နော်။ သိက္ခာတော်ဆရာ စောဝဲမင်း ကျွန်တော်တို့ MBCU ပေါ့၊ မြန်မာနှစ်ခြင်းအသင်းတော် ဒီ MBCU ထဲမှာ ဆယ်မိုင်ကုန်းမှာရှိတဲ့ ဝမ်းမြောက်ဖွယ်နှစ်ခြင်းအသင်းတော်ရဲ့ သင်းအုပ်ဆရာတော်ဖြစ်ပါတယ်လို့နော်။ နဂိုကလည်း ကျွန်တော် အဲ့အသင်းတော်မှာပဲ ကျွန်တော်ပါဝင်တယ်နော်။ အခုတော့ ကျွန်တော်ကတော့ ဒီဘက် GWC မှာ သင်းအုပ်ဆရာဖြစ် ပါဝင်လျက်ရှိပါတယ်လို့။ ပြီးတော့ ဒါကတော့ ဆရာရဲဝင်းထူးနော်၊ မကြာခင်မှ သိက္ခာတော်ကဆရာဖြစ် ကျွန်တော်တို့ လက်တင်ပေးထားတယ်။ ကျွန်တော် GWC ကျွန်တော်တို့ Grace Worship Church မှာပဲဖြစ်တယ်နော်။ ဆရာ သိက္ခာတော်ဆရာ ရဲဝင်းထူးဖြစ်ပါတယ်လို့နော်။ ဆရာရဲ့ ဒီ ဖိုးမူလယ်သဲအသင်းတော်မှာလည်း ဆရာက ပါဝင်ဆက်ကပ်လုပ်ဆောင်လျက်ရှိပါတယ်နော်။ အမှလည်း နဂိုတည်းကပေါ့နော် ဆရာပါဝင်လဲလုပ်ဆောင်လျက်ရှိတယ်။ ကျွန်တော်တို့နဲ့လည်း ညီအစ်ကိုတွေပဲ၊ တေးရေးဆရာလည်းဖြစ်တယ်၊ အမှုတော်ဆောင်လည်းဖြစ်တယ်ပေါ့နော်။ ဆရာသီချင်းတွေအများကြီးနော် ရေးထားတယ်။ သီချင်းတွေအများကြီး ကျွန်တော်တို့ ခွန်အားယူရတယ်။ တေးဆရာလည်းဖြစ်သလို ဓမ္မအမှုတော်ဆောင်ဆရာလည်းဖြစ်တယ်။ ပြီးတော့ နောက်တစ်ယောက်ကတော့ သိက္ခာတော်ဆရာ ဆရာ Thomas မြသွင် ဖြစ်ပါတယ်။ မကြာခင်ကမှ ကျွန်တော်သုံးယောက် လက်တင်မင်္ဂလာယူတယ်။ ဆရာ Thomas မြသွင်၊ ဆရာ Thomas မြသွင်ကတော့ ကျွန်တော်တို့ သီချင်းကြားဖူးလိမ့်မယ်နော်။ ဒီနေ့ပဲ မနေ့ညပဲ ကျွန်တော်သတင်းတစ်ခုကြားတော့ ကျွန်တော်အင်မတန်မှ ချစ်ခင်လေးစားရတဲ့ ကရင်လူမျိုးထဲမှာဆိုတော့ တကယ့်ကို ဘုရားသခင်အသုံးပြုတာပေါ့နော်။ Music ပိုင်းမှာ တေးရေး တကယ် ဂီတပိုင်းမှာ အင်မတန်မှ ဘုရားသခင်အသုံးပြုတယ်။ အတီသောမတ်၊ အတီသောမတ်ဆိုတာရှိပါတယ်။ အဘိုးသောမတ်လို့လည်းခေါ်တာပေါ့နော်။ အတီသောမတ် အကယ်ဒမီနော် ဒီကရင်လူမျိုးတွေကနေတော့ အကယ်ဒမီပေးတဲ့အထိအောင် သူ့ရဲ့ ဒီသီချင်းရေးတဲ့ဟာပေါ့နော်၊ သီချင်းရေးတဲ့ဟာကို အကယ်ဒမီပေးလောက်တဲ့အထိအောင် တော်တော်လေးကို ဘုရားသခင်အသုံးပြုတဲ့ တေးရေးဆရာဖြစ်တယ်။ ဒီမနေ့ညပဲ သူခေါ်တော်မူခြင်းခံရတယ်ပေါ့နော်။ အဲ့တော့ အဲ့ဒီအတီသောမတ်ရေးတဲ့ လောကဧည့်သည်ဆိုတဲ့သီချင်းရှိပါတယ်။ ကမ္ဘာကိုဘယ်သူဖန်ဆင်းလဲ၊ ကြယ်တွေလတွေသက်ရှိတွေနဲ့နော်၊ အဲ့သီချင်းလေး အင်မတန်မှကောင်းတယ်နော်။ အဲ့သီချင်းကို ဂုဏ်တော်ချီးမွမ်းပြီးတော့ ကျွန်တော်တို့ အယောက်စီတိုင်း ခွန်အားရစေဖို့အတွက် ချီးမွမ်းတာကတော့ ဆရာ Thomas မြသွင် ဖြစ်ပါတယ်နော်။ ဒါဆရာ Thomas မြသွင် သီချင်းဆိုတယ်၊ သက်သေခံတယ်၊ ဘုရားနှုတ်ကပတ်တော်ဖြင့် ဝေငှဟောပြောလျက်ရှိပါတယ်။ နောက်တစ်ယောက်ကတော့ ဆရာသော်ဒီနော်။ ဆရာသော်ဒီကတော့ ကျွန်တော်တို့ ဆရာစောဝင်းလွင်ဆိုရင်တော့ အားလုံးသိတယ်နော်။ ဆရာစောဝင်းလွင် ဒီခရစ်ယာန်ဓမ္မတေးမှာ ဘုရားသခင်က အင်မတန်မှအသုံးပြုတဲ့ ဆရာတော် ဆရာတစ်ယောက်ဖြစ်ပါတယ်။ ဆရာစောဝင်းလွင်ရဲ့ သားတပည့်ပေါ့နော်။ ဆရာစောဝင်းလွင်နဲ့ 10 နှစ်လောက် အနီးကပ်နေခဲ့တယ်။ ဆရာစောဝင်းလွင်ဆီကနေပြီးတော့ ဒီသီချင်းဆိုတဲ့ အနုပညာနော်၊ ဒီဘုရားကိုချစ်တဲ့အရာတွေ အဲ့ဒီအမွေခံရပြီးတော့ အခုသူသီချင်းအားဖြင့်လည်း ဆက်ကပ်အစေခံလျက်ရှိပါတယ်နော်။ ကျွန်တော်တို့အဖွဲ့တွေရှိတယ်နော်။ ဒါတောင်မှ ကျွန်တော်တစ်ယောက်ကျန် တစ်ယောက်မပါလာဘူးနော်။ သိက္ခာတော်ဆရာ မန်းဆိုင်းမန်ဆိုတာရှိပါတယ်နော်။ ပိုးကင်က သူကဟိုတာချီလိတ်မှာ ကျမ်းစာသွားသင်နေလို့ပေါ့နော်။ အခုကျွန်တော်တို့ဒီမှာရောက်ရှိလာတယ်။ ပြီးတော့ ကျွန်တော်ညီငယ်တစ်ယောက်ရှိတယ်။ ဘယ်ရောက်သွားလဲမနော်။ အော် ရနော် ရှိုင်းနေဖြစ်ပါတယ်နော်။ ရှိုင်းနေ ဒါကျွန်တော်ရဲ့ညီအငယ်ဆုံးဖြစ်ပါတယ်နော်။ ကျွန်တော်တို့မီဒီယာပိုင်းမှာ ရိုက်ကူးရေးပိုင်းမှာ အစေခံပေးလျက်ရှိပါတယ်လို့နော်။ ခုနကတော့ ကျွန်တော်ဆရာမ ဆရာမထူးထူးခင်ဖြစ်ပါတယ်လို့နော်။ ဒါကတော့ မဖြစ်မနေပေါ့နော်။ ဒါ မရှိမဖြစ်နော် ဆရာမထူးထူးခင်ဖြစ်ပါတယ်နော်။ ဒီနေ့မှာသူ့ရဲ့မွေးနေ့ဖြစ်ပါတယ်နော်။ ဒါကြောင့်မို့ဒီမှာလာပြီးတော့ ပါဝင်အတူတကွချီးမွမ်းအတွက်လည်းကြောင့်လည်း ကျေးဇူးတော်ချီးမွမ်းပါတယ်လို့နော်။ ကျွန်တော်တို့ 12 နာရီအထိ ဒီမှာအစီအစဉ်ယူမယ်။ ပြီးရင်တော့ ကျွန်တော်တို့ပြန်မှာဖြစ်ပါတယ်။ ညနေမှာလည်း ကျွန်တော်တို့ဟိုမှာ ဒီအဘိုးသောမတ်ရဲ့ပေါ့နော် နှစ်သိမ့်အစည်းအဝေး ကျွန်တော်တို့သွားရောက်ပြီးတော့ အဲမှာပါဝင်ဖို့ပေါ့နော် မိသားစုကိုဆုတောင်းပေးဖို့ရှိတဲ့အခါမှာ ကျွန်တော်နေ့တစ်ပိုင်းဒီမှာပါဝင်ဖို့ဖြစ်ပါတယ်။ အတူတကွချီးမွမ်းမယ်။ အတူတကွနှုတ်ကပတ်တော်တွေခံယူဖို့ဖြစ်ပါတယ်လို့ အားလုံးကိုကျေးဇူးတင်တယ်။ ဘုရားရှင်ကောင်းကြီးပေးပါစေ။ Okay ကျွန်တော်တို့အခု ဆရာသောမတ်မြသွင်နော် ကျွန်တော်တို့ဆရာရဲ့သက်သေခံခြင်း ချီးမွမ်းခြင်းအားဖြင့် ခွန်အားယူတည်ဆောက်ဖို့ဖြစ်ပါတယ်လို့နော် ဆရာကိုအချိန်ပေးပါတယ်။ Hello, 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 hello. ရှေးဦးစွာ ဘုရားသခင်နာမတော်ကို ချီးမွမ်းပါတယ်။ အော် ရတယ်။ ရှင်မဿဲ အခန်းကြီး 5 အငယ် 48။ ထိုကြောင့် ကောင်းကင်ဘုံ၌ ရှိတော်မူသော သင်တို့အဘသည် စုံလင်တော်မူသည်နည်းတူ သင်တို့သည်လည်း စုံလင်ခြင်းရှိကြလော့။ ပထမတစ်ခုက ဘုရားသခင်က စုံလင်တဲ့ဘုရားသခင်ဖြစ်တယ်။ နောက်တစ်ခုက ဆာလံ 19 အငယ် 7 ထာဝရဘုရား၏တရားတော်သည် စုံလင်သည်ဖြစ်၍ စိတ်ဝိညာဉ်ကို ပြုပြင်တတ်၏။ ထာဝရဘုရား၏သက်သေခံတော်မူချက်သည် ဟုတ်မှန်သည်ဖြစ်၍ မလိမ္မာသောသူတို့ကို လိမ္မာစေတတ်၏။ နံပါတ် 1 က ဘုရားသခင်က စုံလင်တယ်။ နောက် နံပါတ် 2 က တရားတော်က စုံလင်တယ်။ ဘုရားသခင်တရားတော်။ ဒါကြောင့် ကျွန်တော်တို့ တရားတော်ကို ခံယူတဲ့အခါမှာ စုံစုံလင်လင် ခံယူဖို့ သိပ်အရေးကြီးတာ။ စုံစုံလင်လင်၊ စုံလင်ခြင်းဆိုတဲ့အထဲမှာ အကုန်ပါတယ်နော်။ ဆာလံ 23 ထာဝရဘုရားသည် ငါ၏သိုးထိန်းဖြစ်တော်မူ၏။ ငါသည် ဆင်းရဲမခံရ။ ဆင်းရဲမခံရတာလည်း ရှိတယ်။ ယောဟန် 16:33 သင်တို့သည် ဤလောက၌ ဆင်းရဲဒုက္ခကို ခံရကြလိမ့်မည်။ နှုတ်ကပတ်တော် ခံယူတဲ့အခါမှာ စုံစုံလင်လင် ခံယူဖို့ ဘုရားသခင်က အလိုရှိပါတယ်။ နောက် 2 တိ 3:17 ဘုရားသခင်၏လူသည် စုံလင်သောသူ၊ ကောင်းသောအမှုအမျိုးမျိုးတို့ကို ပြုစုခြင်းအလို့ငှာ ပြင်ဆင်သောသူဖြစ်မည်အကြောင်း၊ အပြစ်ကို ဩဝါဒပေးခြင်း၊ အပြစ်ကိုဖော်ပြခြင်း၊ ဖြောင့်မတ်စွာပြုပြင်ခြင်း၊ တရားကိုသွန်သင်ခြင်း ကျေးဇူးများကို ပြုတတ်၏။ 2 တိ 3:16 မှာဆိုရင် ထိုကျမ်းစာရှိသမျှသည် ဘုရားသခင် မှုတ်သွင်းတော်မူသောအားဖြင့်ဖြစ်၍၊ ဘုရားသခင်၏လူတွေ စုံလင်ဖို့ ဘုရားသခင်က အလိုရှိပါတယ်။ ကျွန်တော်တို့ အသက်တာမှာ စုံလင်တဲ့အသက်တာဖြစ်ဖို့ ဘုရားသခင်က အလိုရှိပါတယ်။ နောက် သမ္မာကျမ်းစာထဲမှာဆိုရင် ပထမတစ်ယောက် အာဗြဟံ။ အာဗြဟံက ကမ္ဘာဦးကျမ်း 13:2 မှာ ထိုအခါ အာဗြံသည် သိုးနွားစသည်တို့ကို၎င်း၊ ရွှေငွေတို့ကို၎င်း အလွန်ရတတ်၏။ အပြင်အရာလည်း ပြည့်စုံတယ်။ နောက် ဘုရားသခင်က သူ့ကို ဘာပြောလဲဆိုတော့ ကမ္ဘာဦးကျမ်း 17 အငယ် 1 မှာ ငါသည် အနန္တတန်ခိုးရှင် ဘုရားသခင်ဖြစ်၏။ ငါ့ရှေ့မှာ သွားလာ၍ စုံလင်ခြင်းရှိလော့။ ပြည့်စုံသလို စုံလင်ခြင်းရှိဖို့ ဘုရားသခင်က အလိုရှိပါတယ်။ ဒါကြောင့် ဘုရားသခင် ချစ်ခြင်းမေတ္တာပေါ်မှာ ကျွန်တော်အသက်တာကို ရပ်တည်ဖို့၊ စုံလင်တဲ့ ချစ်ခြင်းမေတ္တာပေါ် ရပ်တည်ဖို့ ဘုရားသခင်က အလိုရှိပါတယ်။ နောက် ကျမ်းပိုဒ်လေးတစ်ပိုဒ် ကျွန်တော် ဖတ်ပြမယ်နော်။ ရာဇဝင်ချုပ် ဒုတိယစောင် အခန်းကြီး 16 အငယ် 9 ထာဝရဘုရားသည် စုံလင်သောစေတနာစိတ်ရှိသောသူတို့ဘက်၌ ခိုင်ခံ့စွာနေခြင်းငှာ မြေကြီးတစ်ပြင်လုံးကို အနှံ့အပြား ကြည့်ရှုလျက်ရှိတော်မူ၏။ ဘုရားသခင်က မြေကြီးတစ်ပြင်လုံး လှည့်လည်ပြီးတော့ ဘာကိုရှာနေလဲဆိုတော့ စုံလင်သောစေတနာစိတ်ရှိသောသူတို့ကို ရှာနေတာနော်။ ပြည့်စုံခြင်းက အပြင်အရာနော်၊ စုံလင်ခြင်းက အတွင်းအရာ၊ နှလုံးသားဘယ်လိုရှိလဲဆိုတာကို ဘုရားသခင်က ရှာနေတယ်ဆိုပြီး သမ္မာကျမ်းစာ ဖော်ပြထားပါတယ်။ ဒါကြောင့် ကျွန်တော်တို့ အသက်တာမှာ စုံလင်စေဖို့၊ ဒီစုံလင်ခြင်းကို ပြုလုပ်ပေးတာက ထိုကျမ်းစာရှိသမျှသည် ဘုရားသခင် မှုတ်သွင်းတော်မူသောအားဖြင့်ဖြစ်၍၊ ဘုရားသခင်၏လူသည် စုံလင်သောသူ၊ သမ္မာကျမ်းစာပဲ ကျွန်တော်တို့ကို စုံလင်ခြင်းကို ပြုပြင်ပေးတာ ဖြစ်ပါတယ်။ ဒါကြောင့် ကျွန်တော်တို့ အသက်တာမှာ စုံလင်တဲ့ စေတနာစိတ်ရှိဖို့နော်၊ စုံလင်တဲ့ စိတ်နှလုံးရှိဖို့ ဘုရားသခင်က အလိုရှိပါတယ်။ ကျွန်တော် ဒီနေ့ သီဆိုချီးမွမ်းမယ့်သီချင်းက ပေးဆပ်ခြင်းကရၢနံၤ ဆိုတဲ့သီချင်း ဖြစ်ပါတယ်။ ဘုရားသခင်က စုံလင်တယ်နော်။ စုံလင်တယ်ဆိုတာ ကျွန်တော်တို့ရဲ့ ကောင်းတာတွေလည်း ရှိတယ်၊ မကောင်းတဲ့အထဲမှာလည်း သူက ကျွန်တော်တို့ကို မေတ္တာက စုံလင်နေတာ။ လောကမှာတဲ့ ချစ်ခြင်းမေတ္တာ သုံးမျိုးရှိတယ်တဲ့ လောကမှာနော်။ ပထမတစ်ခုက သောကြောင့်ဆိုတဲ့ ချစ်ခြင်းမေတ္တာ။ သောကြောင့်၊ လှသောကြောင့် ချစ်တယ်၊ ချမ်းသာသောကြောင့် ချစ်တယ်၊ သောကြောင့်၊ သောကြောင့်နော်။ နောက်တစ်ခုက လျှင်ဆိုတဲ့ ချစ်ခြင်းမေတ္တာ၊ if။ ပထမတစ်ခုက because, I love you because you are beautiful, I love you because you are rich။ မင်းချမ်းသာလို့ ချစ်တယ်၊ သောကြောင့်၊ သောကြောင့်။ နောက်တစ်ခုက if လျှင်၊ မင်းငါလိုတာ မင်းငါ့ကိုပေးမယ်ဆို ငါမင်းကိုချစ်တယ်။ ငါပိုက်ဆံလိုနေ မင်းငါ့ကိုပိုက်ဆံပေး ငါမင်းကိုချစ်မယ်။ လျှင်ဆိုတဲ့ ချစ်ခြင်းမေတ္တာ။ နောက်တစ်ခုက ဘာလဲဆိုတော့ သော်လည်း၊ but၊ သော်လည်းဆိုတဲ့ ချစ်ခြင်းမေတ္တာ။ သင်မစုံလင်သော်လည်း သင့်ကိုချစ်တယ်။ သင်ရုပ်ဆိုးသော်လည်း သင့်ကိုချစ်တယ်။ သင်ဝနေသော်လည်း သင့်ကိုချစ်တယ်။ သော်လည်းဆိုတဲ့ ချစ်ခြင်းမေတ္တာ ဖြစ်တယ်တဲ့။ ဒါပေမဲ့ ကျွန်တော်တို့ အသက်တာမှာ ဘုရားရဲ့ ချစ်ခြင်းမေတ္တာကြောင့် အဲ့ဒါတွေနဲ့ ဘာမှမဆိုင်ဘဲနဲ့ အဂါပေချစ်၊ အဂါပေမေတ္တာ၊ ဘုရားသခင် ချစ်ခြင်းမေတ္တာ၊ ဒီအခြေအနေပေါ်မှာ မရပ်တည်ဘဲနဲ့ ချစ်တဲ့ ဘုရားသခင် ချစ်ခြင်းမေတ္တာ ဖြစ်ပါတယ်။ ဘုရားသခင် ချစ်ခြင်းမေတ္တာ ကျွန်တော်တို့ အသက်ရှင်ဖို့၊ ဘုရားသခင် ချစ်ခြင်းမေတ္တာကို နားလည်လေ ကျွန်တော်တို့ အသက်တာမှာ ပြောင်းလဲခြင်းတွေ ရရှိခံစားရမှာ ဖြစ်ပါတယ်။ နောက် မိခင်တစ်ဦးက သူ့သားလေးကို မေးတယ်။ သားတဲ့၊ လူ့ရဲ့ခန္ဓာကိုယ်မှာတဲ့၊ ဘယ်အစိတ်အပိုင်းက အရေးကြီးဆုံးလဲတဲ့။ လူ့ရဲ့ခန္ဓာကိုယ်အစိတ်အပိုင်းမှာ ဘယ်အစိတ်အပိုင်းလို့ထင်လဲ။ ဖြေကြည့်ရအောင်။ သူ့သားလေးကဖြေတာ မျက်လုံးတဲ့။ သူ့အမေက အော် မျက်လုံးဆို ရယ်တယ် သူ့အမေက။ ဒါပေမဲ့ အဖြေမပြောဘူး။ ခေါင်းပဲခါပြတယ်။ နားရွက်တဲ့။ ခေါင်းပဲခါပြ။ လက်တဲ့။ ခေါင်းပဲခါပြ။ ဖြေတာ သူ့အမေကလေ။ နောက်ဆုံး ဘာဖြေလဲဆို သူ့အမေက သားတဲ့၊ လူ့ခန္ဓာကိုယ်မှာတဲ့၊ အရေးကြီးဆုံး အင်္ဂါစိမ်းက ဘာလဲဆိုတော့တဲ့၊ ပခုံးဖြစ်တယ်တဲ့။ ဟမ်၊ ဘာဖြစ်၊ သားအသက်ကြီးလာမှ သိမယ်တဲ့။ ဘဝအသက်တာမှာလေ ပခုံး၊ အစက ကျွန်တော် သိပ်မစဉ်းစားမိဘူး။ မဟုတ်၊ အင်္ဂါအစိတ်အပိုင်းတွေက အကုန်လုံး အရေးကြီးတာကြီးပဲ။ ဒါပေမဲ့ သူအမေဖြေတဲ့ဟာ ပခုံးဆိုတော့ မဟုတ်ဘူးတဲ့။ ဘဝအသက်တာမှာ ငိုကြွေးရမယ့်အချိန်မှာ မှီတွယ်မယ့် ပခုံးလေးတစ်ခုက သိပ်အရေးကြီးတယ်တဲ့။ ဘဝအသက်တာမှာ ကျွန်တော်တို့မှာကျတော့နော်၊ မှီခိုရာ ပခုံးနော်။ ပခုံးလေးက ဘာမှမဟုတ်ဘူးထင်ပေမဲ့ ငိုကြွေးတဲ့အခါမှာ၊ နှစ်သိမ့်တဲ့အခါမှာ ဒီပခုံးလေးက အမြဲနှစ်သိမ့်ခြင်းကို ပေးတာ။ ဘုရားသခင် ချစ်ခြင်းမြတ် ကျွန်တော်တို့ကို အမြဲတမ်း နှစ်သိမ့်ခြင်းပေးတဲ့ ချစ်ခြင်းမေတ္တာ ဖြစ်ပါတယ်။ ဒါကြောင့် ကျွန်တော်အနေနဲ့ ပေးဆပ်ခြင်းကရၢနီ ဆိုတဲ့ သီချင်းလေးနဲ့ သီဆိုချီးမွမ်းရင်းနဲ့ ခွန်အားပေးချင်ပါတယ်။ Hello. ကောင်းကင်မြေပြင်ဟာ သူဖန်ဆင်းထားတဲ့အရာ၊ လူတွေရဲ့အသက်ရှင်များ၊ စကြဝဠာတစ်ခုလုံး ရောင်စဉ်များဖုံးလွှမ်းကာ သူရဲ့မေတ္တာတန်ခိုးများ၊ ဒါတွေမင်းရောလို့နေလား၊ ကြိုးစားပြီးနားလည်ပါ။ တို့အတွက်တော့ ပြည့်စုံပြီ။ စားစရာနေစရာနဲ့ အချိန်မှန်စားသောက်ခွင့်ကို ကိုယ်တော်ရှင်က ပေးနေတယ်။ ကောင်းကင်နိုင်ငံအတွက် အိုထာဝရအသက်ပေးတယ်။ ချီးမွမ်းလို့ကုန်နိုင်ဦးမလား။ ဒီလိုကျေးဇူးမေတ္တာများ သတိရလို့နားလည်ပါ။ ပေးဆပ်ဖို့အချိန်ရှိတုန်းမှာ ကရၢနီမှာ အသွေးသွန်းခဲ့သော ကယ်တင်ခြင်းရဲ့နေ့ကို သတိရပါ။ ဒီမြေမှာ အပြစ်တွေလွှမ်းခြုံထား အသွေးနဲ့ရွေးကာ ကယ်ခဲ့ပြီ။ ကိုယ်တော်ရှင် စွန့်လွှတ်ခဲ့သော အရာရာတိုင်းက တို့တွေအတွက် မဟုတ်လား။ ဒီအချိန်မှာ ပြောင်းလဲဆက်ကပ်ရင် ပြင်ဆင်ကြစို့လား။ ကိုယ်တော်အတွက်သာ။ အိုငါ့ဝိညာဉ်၊ ထာဝရဘုရားကို ကောင်းကြီးပေးလော့။ ကျေးဇူးတော်အပေါင်းကို မမေ့မလျော့နှင့်။ စားစရာနေစရာနဲ့ အချိန်မှန်စားသောက်ခွင့်ကို ကိုယ်တော်ရှင်က ပေးနေတယ်။ ကောင်းကင်နိုင်ငံအတွက် အိုထာဝရအသက်ပေးတယ်။ ချီးမွမ်းလို့ကုန်နိုင်ဦးမလား။ ဒီလိုကျေးဇူးမေတ္တာများ သတိရလို့နားလည်ပါ။ ဖို့အချိန်ရှိတုန်းမှာ ကရာနံၤမှာ အသွေးစွန်းခဲ့သော ကယ်တင်ခြင်းရဲ့နေ့ကို သတိရပါ။ ဒီမြေမှာ အပြစ်တွေလွှမ်းခြုံခါ အသွေးနဲ့ရွေးက ကယ်ခဲ့ပြီ။ ကိုယ်တော်ရှိ စွန့်လွှတ်ခဲ့သော အရာရာတိုင်းက တို့တွေအတွက် မဟုတ်လား။ ဒီအချိန်မှာ ပြောင်းလဲဆက်ခံရင် ပြင်ဆင်ကြစို့လား။ ကိုယ်တော်အတွက်သာ ကိုယ်တော်အတွက်သာ ရောက်ရှိတိုင်း ဘုရားသခင်ဘုန်းတော်အတွက် အသက်ရှင်သောသူများ ဖြစ်ပါစေ။ ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ ဒီမှာလည်း ကျွန်တော်နဲ့ ကျွန်တော်တို့ YKBBS မှာပေါ့နော် special တက်တော့ ဆရာမတွေ သူငယ်ချင်းတွေ ရှိပါတယ်။ ဒီနေ့ ရှေးဦးစွာ ဘုရားသခင်ရဲ့ ကျေးဇူးတော် ချီးမွမ်းတယ်။ ဘာကြောင့်လဲဆိုတော့ ဒီနေ့ ကျွန်တော်တို့ online မှာ ကရင်အစီအစဉ်ပေါ့နော် စောထီးသောအသင်းတော်ကို တွေ့ဖူးတာကြာပြီ။ သရၣ်ဒိၣ်လည်း သူဦးဆောင်တာလည်း အမြဲတွေ့တယ်။ ဒါပေမဲ့ ဟို အမြဲလည်း ကြည့်ဖြစ်တယ် ကျွန်တော် အရင်ကလေ။ ကြည့်ဖြစ်တဲ့အချိန်မှာ ကျွန်တော် အရမ်းစိတ်ဝင်စားတဲ့အသင်းတော်လည်း ပါတာပေါ့နော်။ ဒါပေမဲ့ ပြီးခဲ့တဲ့ ဆရာ သရၣ်ဟီသော မင်္ဂလာဆောင်မှာ ကျွန်တော် ပထမဆုံး ဒီအသင်းတော်ကို စရောက်ဖူးခဲ့တယ်။ ဒါလည်း ဒါဒုတိယအကြိမ် ဒီနေ့ ဒီပလ္လင်ပေါ်မှာ အချိန်ယူခွင့်ရတာပေါ့နော်။ ဘာကြောင့်လဲဆိုတော့ သိနေတယ်။ ဒီအသင်းတော်ရဲ့ လုပ်ဆောင်မှုတွေ တွေ့နေတယ်ပေါ့နော် online မှာ။ ဘုရားသခင် အရမ်းကောင်းကြီးပေးပြီးတော့ ဒီနေ့ ဘုရားသခင် ဘုန်းတော်ထင်ရှားနေတဲ့ အသင်းတော်ဖြစ်တယ်ဆိုတဲ့အရာကို တွေ့ရလို့လည်း ဘုရားသခင် ကျေးဇူးတော်ချီးမွမ်းသလို တော်တန် ကျွန်တော် ကရင်ဘာသာနဲ့ ကရင်စကားနဲ့ပေါ့နော် ဒီ live လွှင့်တဲ့အရာတွေက ရှားပါတယ်။ ကျွန်တော် ကရင်လို နားထောင်ချင်ရင် ကျွန်တော် စောထီးသောအသင်းတော်က live လွှင့်တဲ့အရာလေးတွေ တော်တော်များများ နားထောင်ဖြစ်တယ်ပေါ့နော်။ ဒါ ရှေးဦးစွာ မိတ်ဆက်ခြင်း ဟို ကျွန်တော် စိတ်ဝင်စားခဲ့တဲ့အသင်းတော်ပေါ့နော်။ သရၣ်ဒိၣ်နဲ့လည်း တွေ့ရတယ်။ ဒီမှာ အသင်းသူအသင်းသားတွေလည်း တွေ့ရတယ်။ ဒီနေ့ ဘုရားသခင်ရဲ့ ကျေးဇူးတော် ချီးမွမ်းပါတယ်လို့ ဒီနေ့ ကျွန်တော် ခွန်အားပေးချင်ပါတယ်။ အသက်တာမှာ ကျွန်တော်အသက်တာမှာလည်း အမြဲပဲ တည်ဆောက်နေရတဲ့အရာပေါ့နော်။ ဒီမနက်တောင် ကျွန်တော် ဆရာနဲ့ဆရာမကို ကျွန်တော် ညီအစ်ကိုတွေလိုပါပဲ ချစ်ခြင်းမေတ္တာနဲ့ပဲ ခရီးဆက်ကြတာဖြစ်တာ။ အဲဒါကြောင့် မေတ္တာက အရေးကြီးဆုံးပဲ ဖြစ်တယ်။ အိမ်ထောင်မိသားစုမှာပဲဖြစ်ဖြစ် အသင်းတော်မှာပဲဖြစ်ဖြစ် မေတ္တာမရှိတဲ့နေရာတော့ အဲ့ဒီအသင်းတော်က ပြိုကွဲတဲ့နေပဲ။ ကျွန်တော်တို့လူမှာ အားနည်းချက်တွေ အများကြီးရှိတယ်။ လူမှာ ဟာကွက်တွေ အများကြီးရှိတယ်။ လူမှာ မပြည့်စုံတဲ့အရာတွေ အများကြီးရှိတယ်။ လူလူချင်းမှာတောင်မှ အဲ့လောက် မပြည့်စုံတဲ့အရာတွေ ဟာကွက်တွေ ရှိနေရင် ဘုရားဖြစ်တဲ့ ဘုရားနဲ့ ကျွန်တော်တို့ကြားမှာ ကျွန်တော်တို့ရဲ့ အားနည်းချက်က ပြောစရာတောင်မှ မရှိတော့လောက်အောင် ကွာခြားတာဖြစ်တယ်။ ဒါမှလည်း ဘုရားသခင်ရှေ့မှာ ကျွန်တော်တို့က အဲ့ဒီမပြည့်စုံတဲ့အရာတွေက ဘုရားသခင်ရဲ့ အဲ့ဒီချစ်တဲ့မေတ္တာကြီးက ခပ်သိမ်းသော ဒီနေ့ အပြစ်တွေတောင် ကျွန်တော်တို့ရဲ့အရာတောင် ဖုံးအုပ်ပေးတာ မေတ္တာကြီးက။ ဒါကြောင့် မေတ္တာက အဲဒါကြောင့် ဘုရားသခင်က ချစ်ခြင်းမေတ္တာဖြစ်တယ်ဆိုတဲ့အရာကို နားလည်ရတဲ့အချိန်မှာလေ တခါတလေ ကျွန်တော်တို့က မေတ္တာက အမြတ်ဆုံးဖြစ်တာပေါ့နော်။ ယခုတွင် ယုံကြည်ခြင်း၊ မျှော်လင့်ခြင်း၊ ချစ်ခြင်း၊ ဤသုံးပါးတို့တွင် ချစ်ခြင်းမေတ္တာသည် အမြတ်ဆုံးဖြစ်တယ်လို့ ပြောတဲ့အချိန်မှာ အော် ယုံကြည်ခြင်းက အမြတ်ဆုံးမဟုတ်ဘူးလား စဉ်းစားမိတယ်။ မျှော်လင့်ခြင်းကလည်း အမြတ်ဆုံးမဟုတ်။ ဒါပေမဲ့လည်း ချစ်ခြင်းမေတ္တာက အမြတ်ဆုံးဖြစ်တယ်ဆိုတဲ့အရာကို တဖြည်းဖြည်းနားလည်လာတဲ့အခါမှာ အော် ဘုရားသခင်ကိုယ်တော်တိုင်က ချစ်ခြင်းမေတ္တာဖြစ်တာကို။ ဒါကြောင့် ကျွန်တော်တို့ အိမ်ထောင်မိသားစုတွေမှာလည်း အဲ့ဒီမေတ္တာက အရမ်းအရေးကြီးတာဖြစ်တယ်။ ကျွန်တော် ညီအစ်ကိုအချင်းချင်း ချစ်တဲ့အရာကမှ ကျွန်တော် ဘုရားသခင်ရဲ့ သားသမီးတွေ၊ ဘုရားသခင်ရဲ့ တပည့်ဖြစ်တယ်ဆိုတဲ့အရာကို ဒီနေ့ လူတွေက မြင်မှာဖြစ်တယ်။ ဒါကြောင့် ကျွန်တော်တို့ မပြည့်စုံတဲ့အရာတွေ လူလူချင်းမှာတောင်မှ ဟာကွက်တွေ အများကြီးရှိတဲ့အထဲမှာမှ ဒီဘုရားသခင်က ကျွန်တော်တို့ကို သူ့ရဲ့ချစ်တဲ့မေတ္တာနဲ့ ကျွန်တော်တို့ကို နားလည်ပေးပြီးတော့ ဒီနေ့ ဖြောင့်မတ်သောသူ၊ ပြည့်စုံသောသူ သခင်ယေရှုခရစ်တော်အားဖြင့် ပေးခဲ့တယ်ဆိုတဲ့အရာကို တွေ့ရတယ်ပေါ့နော်။ ဒီနေ့ လူအာဒံနဲ့ လူဧဝက ဘယ်အချိန်မှာ ကျဆုံးလဲဆိုတော့ ဒီဘုရားသခင်ကို မချစ်တော့တဲ့အချိန်မှာ ကျဆုံးတာဖြစ်တယ်။ ဘာဖြစ်လို့လဲဆိုတော့ ဘုရားသခင်ကို ချစ်သောသူကတဲ့နော် ထိုသခင်၏စကားကို နားထောင်သောသူမည်သည်ကား ဘုရားသခင်ကို ချစ်ခြင်းမေတ္တာနဲ့ ချစ်တဲ့လူတဲ့။ ဘုရားသခင်ရဲ့စကားကို နားမထောင်တော့မှတော့ ဘုရားသခင်ကို မချစ်တော့တဲ့အရာဆိုတဲ့အရာကို ဒီနေ့ ရှင်ယောဟန်ခရစ် ဩဝါဒစာ ပထမစောင် အခန်းကြီး 2 အငယ် 5 မှာ တွေ့ရတယ်။ ထိုသခင်၏စကားတော်ကို နားထောင်သောသူမည်သည်ကားတဲ့ ဘုရားသခင်ကို ချစ်ခြင်းမေတ္တာနဲ့ အမှန်ပြည့်စုံတယ်။ အဲဒါကြောင့် ပညတ်တော်ကို ကျွန်တော်တို့က ဘုရားသခင်ရဲ့စကားတော်ကို လိုက်လျှောက်တဲ့အချိန်မှာ အော် လိုက်လျှောက်ရမယ်ဆိုတဲ့အရာနဲ့မဟုတ်ဘူး။ ဘုရားသခင်ကို ချစ်တဲ့မေတ္တာကပဲ ကျွန်တော်တို့ကို အဲ့ဒီနှုတ်ကပတ်တော်တွေကို လိုက်လျှောက်စေတာဖြစ်တာ။ အဲဒါကြောင့် ဘုရားသခင် ကျွန်တော်တို့အမှုတော်မှာ ဘုရားသခင်က ကျွန်တော်တို့ကို ခေါ်ပြီးတော့ စေခိုင်းတဲ့အချိန်မှာလေ အမြဲခွန်အားယူရတဲ့အရာလေးက ပေတရုက ဘုရားသခင်က ပေတရုကို သူ့အမှုတော်မှာ ခိုင်းမယ့်အချိန်မှာ ပေတရု မင်းဘာလုပ်တတ်လဲ။ မင်းရဲ့အားနည်းချက် အားသာချက် တစ်ခုမှမမေးဘူး။ ဘုရားက ချစ်လားပဲမေးတာ။ ပေတရု မင်းငါ့ကိုချစ်လား။ ချစ်ရင်တော့ ငါ့သိုးတွေကို ကျွေးမွေးပါ။ ငါ့သိုးတို့ကို ပြုစုပါ။ အဲဒါကြောင့် ချစ်ခြင်းမေတ္တာက အရာအားလုံးရဲ့အထက်မှာ ရှိတာဖြစ်တယ်။ ဘာဖြစ်လို့လဲဆိုတော့ ချစ်ခြင်းမေတ္တာက ဘုရားသခင်ဖြစ်နေလို့ ဖြစ်တယ်။ အဲဒါကြောင့် ချစ်ခြင်းမေတ္တာက အားနည်းချက်တွေကို မထိုးနှိမ် မထိုးချဘူး။ ကျွန်တော်တို့လူလူချင်းက ဒီလူဘယ်အချိန်မှားမလဲလို့ ကျွန်တော်တို့က အဲ့ဒီမှားကွက် ဟာကွက်ကို စောင့်ပြီးတော့ ကျွန်တော်တို့က ထိုးနှက်တတ်တယ်။ ဒါပေမဲ့ ဘုရားသခင်ကတော့ ကျွန်တော်တို့မှားတဲ့အချိန်မှာတောင်မှ သူ့ရဲ့မေတ္တာနဲ့ ကျွန်တော်တို့ကို ကယ်တင်ဖို့ စောင့်နေတဲ့ဘုရားဖြစ်တယ်ဆိုတဲ့အရာကို နားလည်ရ။ အဲဒါကြောင့် အသင်းတော်တွေမှာ ဘုရားသခင်ရဲ့ ချစ်ခြင်းမေတ္တာနဲ့ ပြည့်စုံနေတဲ့ အသင်းတော်မှာ အသင်းတော်ကို လာပါလို့ ကျွန်တော်တို့ ဖိတ်ခေါ်စရာမလိုဘူး။ ဘုရားသခင်ရဲ့မေတ္တာနဲ့ တကယ်ပြည့်နေတဲ့ အသင်းတော်က ကျွန်တော်တို့ လာပြီး လာချင်နေတာဖြစ်တယ်။ အသင်းတော်တွေကို ကျွန်တော်တို့ ဝင်လိုက်တာနဲ့ အော် ဘုရားသခင်ရဲ့မေတ္တာကို ဦးဆောင်နေတဲ့အသင်း ဘုရားသခင်ရဲ့အစေခံ အသင်းအုပ်ဆရာမှစ အဲ့ဒီအသင်းသူအသင်းသား အယောက်စီတိုင်းရဲ့ ဘုရားမှာရှိတဲ့ အဲ့ဒီမေတ္တာကပဲ ကျွန်တော်တို့ကို အဲ့ဒီအသင်းတော်တွေ ဝင်လာတဲ့အချိန်မှာ နွေးထွေးစေတာဖြစ်တယ်။ ကျွန်တော်တို့ကို လွတ်မြောက်စေတာဖြစ်တယ်။ ပျော်ရွှင်စေတာဖြစ်တယ်။ အဲဒါကြောင့် ကျွန်တော်တို့ အသင်းတော်လာဖို့ကို ကျွန်တော်တို့က အတင်းစည်းရုံးသွေးဆောင်စရာမလိုဘူးလို့ ကျွန်တော်တယောက်တည်းအနေနဲ့တော့ ကျွန်တော်ထင်မြင်မိတယ်။ ဘာလို့လဲဆိုတော့ အဲ့ဒီမေတ္တာ ဘုရားမေတ္တာကို ခံစားတဲ့နေရာမှာလေ အယောက်စီတိုင်းပျော်တယ်။ အယောက်စီတိုင်း လွတ်မြောက်တယ်။ အဲဒါကြောင့် ကိုယ့်အိမ်ထောင်မိသားစုမှာ ကျွန်တော့်သားက ကျွန်တော့်အိမ်မှာ မပျော်တော့ဘူးဆိုရင် ကျွန်တော်က သူ့ကို အပြစ်တင်ဖို့မဟုတ်ဘူး။ ဘာကြောင့် ကျွန်တော့်အိမ်မှာ မပျော်တော့လဲဆိုတဲ့အရာကို ကျွန်တော်က အရင်စဉ်းစားရမှာဖြစ်တယ်။ ဒီနေ့ ဘုရားသခင်ရဲ့ ချစ်ခြင်းမေတ္တာနဲ့ ပြည့်ဝနေတဲ့ စုံလင်နေတဲ့ မေတ္တာနဲ့ပြည့်တဲ့ အိမ်ထောင်မိသားစုမှာ မပျော်တဲ့လူ မရှိပါဘူး။ အဲဒါကြောင့် သားသမီးတွေကို ကျွန်တော့်သားကို ကျွန်တော့်မှာ သားနှစ်ယောက်ရှိတယ်။ ဖိုးခွါကြီးနဲ့ ဖိုးခွါဆံပေါ့နော်။ ဘုရားသခင်ရဲ့မေတ္တာနဲ့ပဲ ဒီနေ့ဆုံးမတဲ့အချိန်မှာတော့ ဒေါသမပါဘူး။ ဒေါသဖြစ်လာရင် ကျွန်တော်မဆုံးမတော့ဘူး။ ဒီနေ့မေတ္တာက အမျက်ဒေါသတောင်မှ မထွက်တတ်ပါဘူး။ ကျွန်တော်တို့ ဒေါသနဲ့ သားသမီးကိုသော်လည်းကောင်း ကျွန်တော်တို့ရဲ့ အသင်းသူအသင်းသားကိုလည်းကောင်း ပြောလိုက်ရင် အဲ့ဒါ ကျွန်တော်ရှုံးတာပဲ။ ဒီနေ့ မေတ္တာက ပြုပြင်တာ။ အဲ့ဒီမေတ္တာက ပြုပြင်သလို အဲ့ဒီမေတ္တာကို မေတ္တာနဲ့ ပြောလိုက်တဲ့အရာ တစ်ခုချင်းစီကလည်း ဒီအထဲမှာ လာရိုက်ခတ်တယ်။ အော် ငါ့ကို ချစ်ပြီးတော့ အသင်းအုပ်ဆရာက ချစ်ပြီးတော့ ပြောပါလားဆိုတဲ့ အဲ့နှလုံးသားကြီးက ပြောင်းလဲစေတာ။ ကျွန်တော်တို့ အရမ်းဆုံးမတော်လို့ ပြောင်းလဲတာ မဟုတ်ဘူး။ အဲဒါကြောင့် သားသမီးတွေကို ကျွန်တော့်သားတွေကို ကျွန်တော် ဘုရားရဲ့မေတ္တာပဲ အကြောင်းပဲ တော့ လူတစ်ယောက်ကိုတောင်မှ အဲ့ဒီမေတ္တာကြီးက မကျန်းမာတဲ့လူတောင်မှ ထပြီးတော့ ငုတ်တုတ်ထိုင်စေတာ။ အရမ်းထူးဆန်းဖို့ကောင်းနော် မေတ္တာက။ အဲဒါကြောင့် ပါးပါး ကိုယ့်ကိုယ်ကို ဂုဏ်ဖော်တာမဟုတ်နော်။ ပါးပါးမရှိရင် သားမနေချင်ဘူးတဲ့ အိမ်မှာ။ ကျွန်တော့်ဖိုးခွါရဲ့ အဲ့ဒီစကားပြောတော့ အော် တစ်ဖက်က အော် သူတို့ကို မေတ္တာပေးတဲ့အရာက အချည်းနှီးမဟုတ်။ အဲဒါကြောင့် ကျွန်တော်တို့ ဘယ်လိုပဲ လူကတော့ မှားတတ်ပါတယ်နော်။ သားထွေးလေးက အိမ်ပေါ်က ဆင်းသွားတဲ့အချိန်မှာ သူ့ရဲ့ စိတ်ဆန္ဒနဲ့ သူ့ရဲ့ အတ္တမာန ဒီနေ့ သူ့ရဲ့ဆန္ဒကို သူဆင်းသွားပေမဲ့ တစ်ချိန်မှာ သူ့ရဲ့ဖခင်ရဲ့ မေတ္တာကို သူမြင်လာတာ။ အဲ့ဒီဖခင်သာ မေတ္တာမပေးရင် ပြန်လာမှာမဟုတ်ဘူး။ အော် ငါပြန်တော့ ငါ့အဖေက ငါ့ကို ဆူတော့မှာပဲ၊ ရိုက်တော့မှာပဲ ငါ့ကို။ အဲဒါကြောင့် မေတ္တာရှိတဲ့အိမ်မှာလေ ဘယ်လောက်ပဲ အတ္တမာနနဲ့ ဆင်းသွားပါစေ၊ ကိုယ့်သဘော ကိုယ့်ဆန္ဒနဲ့ ဆင်းသွားပါစေ၊ အဲ့ဒီအသင်းတော်က စစ်မှန်သောမေတ္တာ၊ အိမ်ထောင်မိသားစုက စစ်မှန်သောမေတ္တာနဲ့ ကျွန်တော်တို့က ဘုရားရဲ့မေတ္တာကို အတိုင်းအသက်ရှင်ပေါ့နော် မေတ္တာပေးရင် အချိန်တန်ရင် ပြန်လာတယ်။ အဲဒါကြောင့် ညကလည်း ကျွန်တော် အဲ့ဒီအရာလေး ခွန်အားရလို့ ပြောမိတယ်။ ရှင်ပေါလုပြောတဲ့စကားနော်၊ အနိမ့်ဖြစ်စေ အမြင့်ဖြစ်စေ ဘယ်အရာကမှ ဘုရားသခင်ရဲ့မေတ္တာနဲ့ ငါ့ကို မကွာစေတဲ့ မကွာစေဘူးဆိုတဲ့အရာကိုတဲ့ ငါသဘောကျတယ်။ နောက်ဆုံး သေခြင်းတောင်မှ ဘုရားသခင်ရဲ့မေတ္တာနဲ့ မကွာစေဘူးတဲ့။ ဟာ ကျွန်တော်တို့က ရှင်ပေါလုကတော့ အဲ့ဒါကို သဘောကျတယ်။ ဒီနေ့ ဘုရားသခင်ရဲ့မေတ္တာက ကျွန်တော်တို့ကို ဘယ်အခြေအနေကမှ ဘုရားမေတ္တာနဲ့ မဝေးစေဘူး။ အဲဒါကြောင့် ဘုရားသခင်ရဲ့အမှုတော်ကို ဆောင်တဲ့အချိန်မှာလည်း ကျွန်တော်တို့ တကယ်ပဲ အရင်တုန်းကလည်း ကျွန်တော် ဓမ္မတေးသီချင်းလေး ရေးခြင်းအားဖြင့် ကျွန်တော် ငယ်ငယ်တည်းက ကျွန်တော်ရဲ့အသင်းတော်က နေရောင်ကာ ဟိုး ကျွန်တော် ဖျာပုံဒေးဒီးရဲ့ ရှိရနော် နေရောင်ကာရွာမှာ ကြီးပြင်းခဲ့တာ။ တကယ်ပဲ ငယ်ရွယ်တဲ့အချိန်တည်းက အသင်းတော်မှာ ပါဝင်ပြီးတော့ ကျွန်တော် 10 နှစ်လောက်မှာ ဂီတာတီးတတ်တယ်။ အမိုးက ဂီတာသင်ပေးတယ်။ ရန်ကုန်လာတဲ့အချိန်မှာ ကျွန်တော် 3 လတစ်ခါ ကျောင်းပိတ်ရင် ကျွန်တော်တို့ ရန်ကုန်မှာ ဂီတာလေး လာသင်တယ်၊ ပီယာနိုတွေ လာသင်တယ်။ ဒီနေ့ အမှုတော်မှာ ပါဝင်ခဲ့ရတာပေါ့နော်။ ဒါပေမဲ့ ဒီလိုပဲ ငယ်ငယ်လေးက ဘုရားကျောင်းတက်လာတော့ ဘုရားသခင် ဒါ ဘုရားသခင်ရဲ့မေတ္တာကို အရင် တကယ်ခံစားလာတဲ့အချိန်မှာလေ အော် ဘုရားရဲ့မေတ္တာနဲ့ ကျွန်တော်တို့ကို ကျွန်တော်တို့ရဲ့ အားနည်းခြင်းတွေ မပြည့်စုံခြင်းတွေ စုံလင်နေတဲ့အထဲမှာမှ ဘုရားသခင်ရဲ့မေတ္တာကို ခံစားတဲ့အချိန်မှာလေ နင်တစ်ခုခုလုပ်တော့မယ်ဆိုရင်တောင်မှ အော် ဒါ ဘုရားမကြိုက်ဘူး။ ကျွန်တော် ပညတ်ချက်ကိုလေ အတင်းအကျပ် လိုက်နာတာ မဟုတ်တော့ဘူး။ ဘုရားသခင် အဲဒါကြောင့် ယောသပ်ကလေ ဘုရားသခင်မကြိုက်တဲ့အရာ ငါမလုပ်ဘူးဆိုတဲ့အရာ ဖြစ်တာ။ အဲ့ဒီမေတ္တာကပဲ ဘုရားသခင် တချို့အရာတွေ လုပ်တော့မယ်ဆို အော် စိတ်ဆိုးတဲ့အရာက ဘုရားမကြိုက်ဘူး။ မေတ္တာက အမျက်ဒေါသမထွက်တဲ့ အော် ဒေါသထွက်လို့မရဘူး။ ဘုရားသခင်မကြိုက်ဘူး။ မေတ္တာနဲ့ ကျွန်တော်တို့က လုပ်ဆောင်လာတဲ့အခါမှာလေ မလေးတော့ဘူးနော်။ ပညတ်ချက်ကြီးကို ကျွန်တော်တို့က အရမ်း အကြောင်း ငါ့ကိုချစ်ရင် ငါ့ပညတ်တော်တွေ စောင့်ရှောက်ပါဆိုတဲ့အရာက ချက်ချင်းနဲ့ပဲ ကျွန်တော်က လုပ်နိုင်တာဖြစ်တာ။ အဲဒါကြောင့် ချစ်ခြင်းမေတ္တာက ဘာလုပ်ပေးရမလဲဆိုတဲ့အရာပဲ ကြည့်နေတာ။ အဲဒါကြောင့် ဆရာမမွေးနေ့က ဒီနေ့ မနေ့က ကျွန်တော်တို့ပြောတဲ့အချိန်မှာ ဒီနေ့ဖြစ်တယ်ဆိုတဲ့အချိန်မှာ ဆရာတော်က ခိတ်မုတ် မလုပ်ပေးလည်းရတာပဲ။ မလုပ်ပေးလည်း ဘာမှမဖြစ်ဘူးလေ။ ဒါပေမဲ့ မေတ္တာက ဘာလုပ်ပေးရမလဲ။ ဘယ်လိုအခွင့်အခါရှိလာရင်လေ လုပ်ပေးချင်လာတာဖြစ်တယ်။ အဲဒါကြောင့် မေတ္တာမှာလေ ဘုရားသခင်က ကျွန်တော်တို့ကို ဘာလုပ်ပေးရမလဲ။ ကျွန်တော်တို့ရဲ့ အားနည်းခြင်း မစုံလင်ခြင်းတွေ အရှက်တကွဲ အကျိုးနည်းခြင်းတွေ ဖြစ်တဲ့အချိန်မှာ အဲ့ဒီမေတ္တာကလေ ဒီနေ့ တိရစ္ဆာန်ရဲ့သားရေကိုတဲ့ ချုပ်ပြီးတော့ လူအာဒံနဲ့ လူဧဝကိုနော် မိန်းမဧဝကို ကာပေးတယ်၊ လွှမ်းခြုံပေးတယ်။ မေတ္တာက ခပ်သိမ်းသော ဒီနေ့ ပြစ်တွေတောင် ဖုံးမပေးတာ။ အဲဒါကြောင့် အိမ်ထောင်မိသားစုမှာ မေတ္တာရှိလာရင်လေ ကျွန်တော်တို့က လက်ညှိုးမထိုးတော့ဘူး။ သူ့ရဲ့အားနည်းချက်ကိုလည်း လက်ညှိုးမထိုးတော့ဘူး။ ကိုယ့်ရဲ့အားသာချက်ကိုလည်း မပြောတော့ဘူး။ အားနည်းချက် အားသာချက်ဆိုတော့ မရှိတော့ဘူး။ ဒီနေ့ အိမ်ထောင်မိသားစုမှာလည်း အဲ့တိုင်းပဲ။ လုပ်နိုင်ရင် ကိုယ်လုပ်နိုင်ရင် ကိုယ်လုပ်သွားတယ်။ သူမလုပ်နိုင်လည်း ကျွန်တော်တို့ အပြစ်မတင်တော့ဘူး။ အော် သူလုပ်နိုင်တဲ့အချိန် လုပ်ပါမယ်ဆိုတဲ့ အရာလေးပဲရှိတာ။ အဲဒါကြောင့် ကျွန်တော်တို့က ငယ်ငယ်တည်းက အိမ်ထောင်မိသားစု ကျွန်တော်တို့ရဲ့ မိဘတွေက အဆင်မပြေတဲ့အချိန်မှာပေါ့နော်၊ အကြောင်းမျိုးကြောင့်ပါပဲ၊ ကျွန်တော်တို့အမိုးက ကျွန်တော်တို့ကို ဟိုးအဒေါ်တွေဆီမှာ ထားခဲ့။ အဖေမရှိတော့အချိန်မှာပေါ့နော်၊ အပါမရှိတော့အချိန်မှာ အမိုးက ဟိုး ကျွန်တော်တို့ အမိုးကြီးက ကလေးခုနှစ်ယောက်ရှိတယ်။ ကျွန်တော်တို့ မောင်နှမနှစ်ယောက်နဲ့ဆို ကိုးယောက်ပေါ့နော်။ ကျွန်တော်တို့ ဟိုးငယ်ငယ်လေးတွေက နေရောင်ကာရွာမှာ ကျွန်တော်တို့ မောင်နှမတွေနဲ့ ဝင်ခွဲမောင်နှမ အရင်းလိုပါပဲ။ ကျွန်တော်တို့က သားအရင်းလိုပဲ ချစ်တာပါ ကျွန်တော်တို့ကလည်း အဒေါ်က။ ဒီနေ့ ကျွန်တော်တို့ မောင်နှမတွေက ကျွန်တော် အိမ်ထောင်ကျပြီးတဲ့အချိန်မှာ ကျွန်တော်တို့က ဟိုးလှိုင်သာယာမှာနေတယ်။ ကျွန်တော်တို့ ဒီပဲခူးလမ်း၊ ကျွန်တော်တို့ အရင်နေခဲ့တာ ဒီအဝေးကလမ်း တစ်လမ်းပဲ။ ကျွန်တော် မောင်နှမတွေနဲ့ ကျွန်တော်တို့ စကားများ ရန်ဖြစ်တာ ဘာတစ်ခုမှ မရှိခဲ့ဘူး။ ဒီနေ့ အဲ့ဒီမေတ္တာနဲ့ ကျွန်တော်တို့ အမိုးကြီး၊ အဲ့ဒါဆို ဘုရားသခင်က တချို့အရာတွေ ကျွန်တော် လုပ်ထားပြီးတဲ့အချိန်မှာ အော် ငယ်ငယ်ကတော့ မိဘနဲ့ အတူနေချင်လိုက်တာ။ ညဆို ကျွန်တော် ငိုရပြီ။ ကလေးဆိုတော့ နေ့ခင်းပိုင်းကတော့ ကျွန်တော်တို့ လျှောက်ဆော့တာပေါ့နော် သူငယ်ချင်းနဲ့။ ဒါမဲ့လည်း ညရောက်တဲ့အချိန်မှာ သတိရရော မိခင်ကို။ 5 နှစ် 6 နှစ်ဆိုတော့ ပိုဆိုးတာပေါ့နော်။ 11 နှစ်၊ 12 နှစ်၊ 13 နှစ်၊ 14 နှစ် အချိန်လောက်အထိ ကျွန်တော်တို့ ညအိပ်တယ်ဆိုရင် မျက်ရည်နဲ့အိပ်ကြတာ။ အတူနေချင်လို့။ ဒါပေမဲ့ ကျွန်တော်တို့ ပြောချင်တဲ့အရာက မောင်နှမတွေနဲ့ ကျွန်တော်တို့ ခုနှစ်ယောက်၊ ကျွန်တော်တို့ မောင်နှမနှစ်ယောက်ဆို ကိုးယောက်။ ကျွန်တော် အိမ်ထောင်ကျပြီးတဲ့အချိန်မှာ ကျွန်တော် မောင်နှမတွေကို ကျွန်တော် ထားခဲ့ရတာပေါ့နော် အဝေးကလိုင်းမှာ။ ဒါပေမဲ့ ကျွန်တော် သူတို့ ဘာစကားပြောလဲဆိုတော့ တစ်နေ့တစ်ချိန် ကျွန်တော် ပြန်လာမှာနော်လို့၊ မိသားစုနဲ့ အတူပြန်နေမှာလို့။ အရမ်းအတ္တကြီးသွားတော့ အတ္တကြီးသွားလားတော့ မသိဘူးနော်။ ဘာလို့ ကျွန်တော် မောင်နှမတွေရဲ့ မေတ္တာကို ကျွန်တော် အရမ်းခံစားရလို့။ အဲ့ဒီမေတ္တာရှိတဲ့နေရာမှာလေ ကျွန်တော်တို့က ပြန်ချင်နေတာ။ စကားကြမ်းကြမ်း တစ်ခွန်းတောင် မပြောဘူး။ ဟို ကိုယ့်ရဲ့မိသားစုရဲ့ ကောင်းကြောင်းကို ပြောတာမဟုတ်နော်။ အဲ့ဒီမေတ္တာကလေ အရမ်းထူးဆန်းတယ်။ သိတယ် သူတို့လည်း မောင်နှမတွေ ကိုးယောက်က ကျွန်တော်တို့ကတော့ ဝမ်းကွဲပါ တဝမ်းကွဲ၊ ဒါပေမဲ့ မောင်နှမအရင်းလိုပဲ ချစ်တာ။ ဘာလုပ်ပေးရမလဲဆိုတဲ့ အရာကိုပဲ ကျွန်တော်တို့က ကြည့်နေတာ။ အားနည်းချက်တော့ ရှိပါတယ် လူတိုင်းက။ ဒါပေမဲ့ အားနည်းချက်ကို ဘယ်တော့မှ မထောက်ဘူး ကျွန်တော်တို့ မောင်နှမတွေက။ အေး သူ့ရဲ့အားနည်းချက် မထောက်လဲ သူကလည်း ကိုယ့်အားနည်းချက်ကို မထောက်ပြန်ဘူး။ ဘာလို့ အားနည်းချက်ထောက် သူက ကျွန်တော်တို့ အားနည်းချက်ထောက် သူအားနည်းတဲ့အချိန်မှာ ကျွန်တော် ပြန်ထောက်မှာဖြစ်တယ်။ ဒီနေ့ အားနည်းရင်တောင်မှ အဲ့ဒီအားနည်းတဲ့နေရာမှာ ဝင်ကူတာ။ မေတ္တာကလေ အပြစ်မမြင်တဲ့အပြင် ဝင်ကူတာဖြစ်တယ်။ အဲဒါကြောင့် ကျွန်တော် မွေးစာရင်းလုပ်မယ့်အချိန်မှာ အဖေမရှိ အမေမရှိဆိုတော့ ဘယ်သူ့နာမည်ထည့်ရမလဲဆိုတော့ ကျွန်တော် အဒေါ်နာမည်ပဲထည့်တာ။ အဒေါ်နာမည်နဲ့ ဦးလေးနာမည်ပဲထည့်တာပေါ့နော်။ ကျွန်တော် ဦးလေးနာမည်ထည့်ထားတဲ့ ဦးလေးက ပြီးခဲ့တဲ့ နှစ်ရက်သုံးရက်ကပဲ ကျွန်တော် ဆုံးသွားလို့ ခေါ်တော်မူခြင်းခံရလို့ပေါ့နော်။ အဲ့ဒီနာရေးမှာလည်း ကျွန်တော် အဲ့ဒီမောင်နှမတွေလည်းရှိတယ်၊ အကုန်ရှိတယ်။ ကျွန်တော် အဲ့စကားပဲပြောခဲ့တယ်။ မေတ္တာကလေ အရမ်းထူးဆန်းတယ်။ ကျွန်တော် ချစ်ခြင်း၊ အဲဒါကြောင့် မေတ္တာမရှိရင် ကိုယ့်အသက်ကို ကိုယ်စွန့်တာတောင်မှ အကျိုးမရှိဘူးတဲ့။ ကျွန်တော်တို့ကလေ လုပ်တဲ့အရာကိုပဲ ကျွန်တော်က ဦးစားပေးတာ။ အော် လုပ်လိုက် ပေးလိုက်၊ ငါပိုက်ဆံပေးလိုက်ရင် မိဘကို တာဝန်ကျေပြီပေါ့။ မဟုတ်ပါဘူး။ မိဘကလည်း ငါကလေးတွေကို ပိုက်ဆံရှာပေးနေတာပဲလေ၊ ထောက်ပံ့နေတာပဲလေ ဆိုတဲ့အရာက မဟုတ်ဘူး။ လိုချင်တာက လူကလိုချင်တာ မေတ္တာပဲ။ ပိုက်ဆံအတိုင်းအတာတစ်ခုတော့ အသုံးပြုလို့ရပေမဲ့ လူရဲ့ကျေနပ်ခြင်းကလေ မေတ္တာရတဲ့အပေါ်မှာ ကျေနပ်သွားတာ။ ဘုရားသခင်ကလည်း အဲ့အရာကိုသိတယ်။ ကျွန်တော်တို့ကို ဖခင်မဲတော်ရဲ့ ချစ်ခြင်းမေတ္တာကြီးကလေ အိုး ရှေ့မသွားခင်တည်းက ကျွန်တော်တို့လုပ်မယ့်အရာတွေကို အကုန် ဘုရားသခင်က အဲ့ဒီမေတ္တာကြီးနဲ့ အဲဒါကြောင့် အိမ်ထောင်မိသားစုမှာ အသင်းတော်မှာ မေတ္တာရှိနေရင်လေ ဘယ်အရာမှ ကျွန်တော်တို့ မပြိုပျက်သွားစေဘူး။ ဒါကြောင့် ကျွန်တော်တို့ မေတ္တာက အရာအားလုံး ခပ်သိမ်းရဲ့ အပေါ်မှာ ရှိတယ်။ မေတ္တာကို ဘယ်အရာကမှ ကျော်လို့မရဘူး။ ဘာလို့ဆို မေတ္တာက ဘုရားသခင်ကိုယ်တိုင် ဖြစ်နေလို့ ဖြစ်တယ်။ အမျက်ဒေါသလည်း မထွက်တတ်ဘူးတဲ့။ ခပ်သိမ်းသော အပြစ်ကိုတောင် ဖုံးအုပ်ပေးတာ ဖြစ်တယ်။ ဒါပေမဲ့ ကျွန်တော် ကျမ်းစာထဲမှာ ဆက်ဖတ်ထဲမှာ ကျွန်တော့်ညီက ပြောတဲ့အချိန်မှာ ဒါမှ မတရားသောအမှု၌တော့ မေတ္တာက ဝမ်းမမြောက်တတ်ဘူးနော်။ ကျွန်တော်တို့ကို မေတ္တာနဲ့ ဆွဲခေါ်ပြီးတော့ ယနေ့ထိတိုင်အောင် အမှုတော်မှာ ဆွဲခေါ်ပေးတာလေ။ ကျွန်တော်တို့ ကောင်းလို့မဟုတ်ဘူးဆိုတဲ့အရာကို နားလည်ထားတဲ့အချိန်မှာလေ ကျွန်တော်တို့က ဘာဖြစ်လို့ သူတစ်ပါးကို လက်ညှိုးထိုးလဲဆိုတော့ ကိုယ်ကောင်းတယ်လို့ အရမ်းထင်နေလို့တဲ့။ အဲ့စကားလေး ကြားဖူးတယ်။ ကိုယ့်ကိုယ်ကောင်းတယ်လို့ အရမ်းထင်တဲ့လူက သူများရဲ့အားနည်းချက်ကို လက်ညှိုးထိုးတယ်တဲ့။ ဒီနေ့ လက်ညှိုးတွေထိုးနေတဲ့နေရာမှာ ဘယ်သူမှမပျော်ဘူး။ အဆူခံရတာ ဘယ်သူမှမကြိုက်ပါဘူးနော်။ ကျွန်တော်လည်း မကြိုက်ဘူး။ ဒါ မေတ္တာနဲ့ဖေးမပြီးတော့ မေတ္တာနဲ့ကြီးထွားဖို့၊ အဲ့ဒီမေတ္တာရှိနေတဲ့ အသင်းတော်ကလေ ဘယ်တော့မှ မဆုတ်ယုတ်သွားဘူး။ အဲ့မေတ္တာနဲ့ပြည့်စုံနေတဲ့ အသင်းတော်ကလေ ကြီးထွားတယ်။ ဘာအရာပဲ ဆုတ်ယုတ်လဲဆိုတော့ ငါဆိုတဲ့အရာပဲ ဆုတ်ယုတ်သွားတာ။ ဒါကြောင့် မေတ္တာက အရမ်းအရေးကြီးပါတယ်။ ကျွန်တော် လူတစ်ဖက်သားကို ပြောတဲ့အချိန်မှာ မေတ္တာနဲ့ပြောရင်တောင်မှ မေတ္တာမှန်ရင်လေ စိတ်ကိုပေါ့နော် မနာစေဘူးနော်။ မေတ္တာမဟုတ်ရင် ကျွန်တော်တို့ ကောင်းတဲ့အရာပြောတော့မှ တစ်ဖက်သား လက်မခံဘူး။ ဘာလို့ အဲ့ဒီနှလုံးသားချင်းက သိနေတာ။ မေတ္တာနဲ့ တိရစ္ဆာန်တောင်မှ သိတယ်။ ဒီသခင်က ချစ်တဲ့အရာကို သူခံစားရတယ်။ လူလူချင်းက ပိုဆိုးတာပေါ့။ လူတစ်ယောက် ကျွန်တော်တို့ကို ချစ်ပြီးတော့ ပြောနေပါလားဆိုတဲ့အရာက အဲ့ဒီသူ့အသက်တာတစ်ခုလုံး တည်ဆောက်ပေးတာ။ အဲဒါကြောင့် မေတ္တာနဲ့ပဲ ကျွန်တော်တို့က ဘုရားသခင်က ဒီမေတ္တာကြီးနဲ့ပဲ ဒီကျွန်တော်တို့ရဲ့ ကမ္ဘာကြီးကို တည်ဆောက်ထားတာ ဖြစ်တယ်ဆိုတဲ့အရာကို နားလည်ရတယ်။ အဲဒါကြောင့် ကျွန်တော်တို့က လူလူချင်း အရမ်းတန်ဖိုးထားမှာ ဖြစ်တယ်။ ဒါပေမဲ့ ကျွန်တော်တို့လူတွေက ဘုရားက လူကိုတန်ဖိုးထားပေမဲ့ ကျွန်တော်တို့က လူထက် အခြားအရာတွေ တန်ဖိုးထားတာ၊ တန်ဖိုးထားလာတာပေါ့နော်။ အဲဒါကြောင့် ဘုရားသခင်က ဖန်ဆင်းခြင်းတစ်ခုချင်းစီ ပြီးတဲ့အချိန်မှာ လူကိုဖန်ဆင်းတယ်။ လူကိုဖန်ဆင်းပြီးတဲ့အချိန်မှာ ဘုရားသခင် ဘာမှမဖန်ဆင်းတော့ဘူးဆိုတဲ့အရာကို နားလည်ရတဲ့အချိန်မှာ အော် ဘုရားသခင်အတွက်က လူက ပြီးပြည့်စုံခြင်းဖြစ်တယ်ဆိုတဲ့အရာ နားလည်ရတာ။ လူကိုဖန်ဆင်းပြီးတဲ့အချိန်မှာ ဘုရားသခင် အလွန်ကောင်းတယ်။ ကျန်တဲ့အရာတွေ ဖန်ဆင်းပြီးတဲ့အချိန်မှာ ကောင်းတယ်၊ ကောင်းတယ်ပဲ။ ဒါပေမဲ့ လူကိုဖန်ဆင်းပြီးတဲ့အချိန်မှာ ဘုရားသခင်က အလွန်ကောင်းတယ်။ ဒီဘုရားအတွက်က လူက မရှိမဖြစ် သူ့ဘဝရဲ့ ဒီနေ့ ပြီးပြည့်စုံခြင်း၊ လူက ဘုရားသခင်ရဲ့ အမြတ်တနိုး၊ ဘုရားအတွက်က လူက မရှိမဖြစ်၊ ဘုရားသခင် လူကိုဖန်ဆင်းပြီးတဲ့အချိန်မှာ ခုနစ်ရက်မြောက်သောနေ့မှာ ငြိမ်ဝပ်စွာပဲ နေတော့တာ။ ဘာမှဖန်ဆင်းတော့ ဖန်ဆင်းစရာမရှိတော့ဘူး။ ပြီးပြီ၊ ကုန်ပြီ။ ဒါပေမဲ့ ဘုရားသခင်က လူကို အရမ်းတန်ဖိုးထားပေမဲ့ ကျွန်တော်တို့က ကျွန်တော်တို့ညီကိုချင်းတောင်မှ တန်ဖိုးမထားရင် ကျွန်တော်ညီကိုချင်းတောင် မချစ်နိုင်ရင်ဆိုတဲ့အရာ သိလာတဲ့အချိန်မှာလေ အဲ့ဒီမေတ္တာနဲ့ အဲဒါကြောင့် ဘုရားသခင်ရဲ့ အမှုတော်ကို ဆောင်တဲ့အချိန်မှာ အဲဒါကြောင့် ကျွန်တော်တို့ရဲ့အထဲမှာ နှလုံးသားထဲမှာ ချစ်သောမေတ္တာကပဲ အကောင်းဆုံးအရာတွေကို စီးထွက်လာစေတာ ဖြစ်တယ်။ ဒီနေ့ နှုတ်ကပတ်တော် ကောင်းတစ်ပုဒ်ထွက်ဖို့က အဲ့ဒီမေတ္တာကပဲ အဲ့ဒီကောင်းသောနှုတ်ကပတ်တော်နဲ့ တည်ဆောက်စရာ နှုတ်ကပတ်တော်တစ်ပုဒ်ကို ထွက်လာစေတာ ဖြစ်တာ။ အဲဒါကြောင့် ကောင်းသောသီချင်းတစ်ပုဒ် ထွက်လာဖို့ဆိုတာလေ ကောင်းသောဓမ္မတေးသီချင်းတစ်ပုဒ် ဘုရားနဲ့ဆက်ဆိုင်တဲ့ တေးသီချင်းတစ်ပုဒ် ထွက်လာဖို့ဆိုတာလေ အဲ့ဒီအထဲထဲက ချစ်ခြင်းမေတ္တာက ထွက်လာစေတာ ဖြစ်တယ်။ အဲဒါကြောင့် ဘာဖြစ်လို့ ဒီဆရာက တရားဟောတာ ကောင်းတာလဲ။ အရမ်းတော်နေလို့ မဟုတ်ဘူး။ ဘာဖြစ်လို့ ဒီဆရာတယောက်က သီချင်းရေးတာ တော်တော်ကောင်းတာလဲဆိုတော့ အဲ့ဒီမေတ္တာကပဲ အထဲမှာရှိသော ချစ်ခြင်းမေတ္တာကပဲ အဲ့ဒီအရာတွေကို ထွက်လာစေတာ ဖြစ်တာ။ အဲဒါကြောင့် အကောင်းဆုံးအရာတွေကို ထွက်လာစေခြင်းက အထဲကမေတ္တာပဲ ဖြစ်တာဆိုတဲ့အရာကို နားလည်လာတယ်။ အဲဒါကြောင့် ဘုရားသခင်က သူ့အမှုတော်ကို ဆောင်တဲ့အချိန်မှာ အဲဒါကြောင့် အမြဲဆင်ခြင်ရတယ်။ ပေတရုကို မေးတာ ချစ်လားပဲ မေးတာ။ ကြည့်နော် ပေတရုမှာလည်း အားနည်းချက်တွေ အများကြီးရှိမှာပဲနော်။ ဒါပေမဲ့ ဘုရားက လိုချင်တာ အဲ့ဒီမေတ္တာပေါ်မှာ မလုပ်ဆောင်တဲ့အရာပဲ ဘုရားလိုချင်တာ။ ချစ်လား၊ ချစ်လား။ အဲ့ဒီချစ်ခြင်းမေတ္တာကပဲ ပေတရုကို အကောင်းဆုံး လုပ်ဆောင်နိုင်စေခဲ့တာ ဖြစ်တယ်။ အဲဒါကြောင့် ဧဖက်အသင်းတော်မှာ သည်းခံခြင်း ဗျာဒိတ်ကျမ်းမှာ ပြောတာ။ ဒီနေ့ အချင်းချင်းကလည်း ငါသိတယ်။ ဒီနေ့ ပရောဖက်ဟုတ်လား၊ ဒီတမန်တော် ဟုတ်မဟုတ်လဲ မင်းတို့က ပိုင်းခြားသိနိုင်တယ်။ ဟာ သူတို့ရဲ့ သိခြင်းတွေ ကျင့်ခြင်းတွေ အရမ်းကောင်း။ ဒါပေမဲ့လည်း မင်းတစ်ခုလိုသေးတယ်။ ရှေးဦးမေတ္တာလျော့ပြီ။ ပြင်တော့မပြင်တော့ မင်းရဲ့မီးခွက်ကို ငါရွှေ့တော့မှာ။ ဟာ ကျန်တဲ့အရာတွေ ပြည့်စုံနေပေမဲ့လည်း မေတ္တာမရှိရင် အချည်းနှီးပဲဆိုတဲ့အရာကို မြင်ရတာ။ ကျွန်တော်လုပ်ဆောင်တဲ့အပေါ်မှာ ကျေနပ်နေပေမဲ့ ဘုရားသခင်က နှလုံးသားကို ကြည့်ပြီးတော့ ဒီမေတ္တာနဲ့ လုပ်ဆောင်တဲ့အရာပေါ်မှာပဲ ဘုရားသခင်က လက်ခံတယ်ဆိုတဲ့အရာကို နားလည်ရတယ်။ အဲဒါကြောင့် ကျွန်တော်တို့ အိမ်ထောင်မိသားစုမှာ ကျွန်တော်တို့က ဆုံးမတယ်ဆိုတဲ့အရာ ကျွန်တော်တို့က သွန်သင်တဲ့ နှုတ်ကပတ်တော်နဲ့ သွန်သင်တယ်ဆိုတဲ့အရာမှာ အမှန်တရားပေါ်မှာ ဘုရားသခင်မေတ္တာပေါ်မှာပဲ ဒီနေ့ တည်ဆောက်ဖို့ဖြစ်တယ်ဆိုတဲ့အရာကို ခွန်အားပေးချင်ပါတယ်။ 10 နာရီထိုးပါနော်။ ဘယ်လိုပဲဖြစ်ဖြစ် ဘုရားသခင်ရဲ့ကျေးဇူးတော်ကြောင့် ကျွန်တော်အရမ်းရောက်ချင်တဲ့အသင်းတော်ကို ဒီနေ့ဒီပလ္လင်ပေါ်မှာ ဘုရားသခင်ရဲ့ ဒီနေ့နှုတ်ကပတ်စကားကို ပြောဆိုရသောအခွင့်ပေါ့နော်။ ခွန်အားပေးရသောအခွင့်။ စောထီးသောအသင်းတော်ဆိုတာ ကြားဖူးခဲ့တာကြာပါပြီ။ Online မှာလည်း ကိုဗစ်နောက်ပိုင်းမှာ ကျွန်တော်တွေ့ပြီးတော့ ဆရာတော်လည်းတွေ့ရတယ်။ ဒီနေ့ ဘုရားသခင်ကျေးဇူးတော်သက်သက်ပဲ ဒီအသင်းတော်မှာရှိသော အသင်းအုပ်ဆရာ အသင်းသူအသင်းသား အယောက်စီတိုင်းနဲ့ ကျွန်တော် special တက်သွားတော့ ဆရာမကြီးနဲ့တွေ့ပါတယ်။ ဒီမှာဆရာကြီးလည်း ဆရာသန်းထွန်းလည်း ကျွန်တော်တွေ့တယ်ပေါ့နော်။ ဒီကျေးဇူးတော်ကြောင့် ကျွန်တော်အမှုတော်မှာ ဘုရားသခင်က ဆုံတွေ့စေတဲ့အခွင့်ဖြစ်တယ်။ ဒီဘုရားသခင်ရဲ့ဂုဏ်တော်ကို ချီးမွမ်းခြင်းနဲ့ ကျွန်တော်အသက်တာမှာ ဒီနေ့ဘုရားသခင်ကပဲ ကျွန်တော်အသက်တာကို သခင်ယေရှုခရစ်တော်အားဖြင့်ပဲ ကျွန်တော်လုပ်ဆောင်ချင်တဲ့အရာတွေ အများကြီးအသက်တာမှာရှိခဲ့တယ်။ ကျွန်တော်အမှုတော်ဆောင်မှု ဘယ်တော့မှမလုပ်ချင်ခဲ့တဲ့အရာ ကျွန်တော်အလုပ်လုပ်ပြီးတော့ပဲ အမှုတော်ဆောင်တွေကို ပံ့ပိုးမယ်။ ကျွန်တော်စီးပွားရေးပဲလုပ်မယ်။ အဲ့ဒီစီးပွားရေးကရလာတဲ့ပိုက်ဆံတွေနဲ့ပဲ အမှုတော်ကို ဘုရားသခင်ရဲ့အစေခံတွေကို ကျွန်တော်လှူငွေပေးမယ်လို့ ကျွန်တော်ရဲ့အကြံအစည်က အဲ့လိုဖြစ်ခဲ့တယ်။ ဒါပေမဲ့ ဘုရားသခင်ရဲ့အကြံအစည်က အဲ့လိုမဟုတ်မနေဘူး။ ကျွန်တော်တို့ကရင်လူမျိုးတွေက တော်တော်များများက အေးဆေးနေတတ်ကြတာနော်။ ကျွန်တော်ဦးဆောင်ဖို့ဆိုတဲ့အရာကလည်း အရမ်းမရှိဘူး။ ကျွန်တော်အနောက်ကပံ့ပိုးတဲ့အရာကို အရမ်းကြိုက်တဲ့လူမျိုးတွေ။ မီးဖိုချောင်မှာပဲ ပန်းကန်ဆေးရမလား။ ကျွန်တော်လုပ်နိုင်တယ်။ မီးဖိုချောင်မှာပဲ ထမင်းချက်ရမလား။ လုပ်လို့ရတယ်။ ကျွန်တော်တို့က အဲ့ဒီအနောက်ကနေပံ့ပိုးတဲ့အရာလေးကို အရမ်းနှစ်သက်တယ်ပဲ။ ဒါဘုရားသခင်က သူ့အမှုတော်မှာ ကျွန်တော်တို့အသုံးပြုလာတဲ့အခါမှာ ကျွန်တော်လူမျိုးတွေ ကျွန်တော်ကြည့်တဲ့အချိန်မှာလေ ဒီနေ့အရမ်းပြည့်စုံကောင်းနေတော့မဟုတ်ဘူး။ ဒီနေ့အဲ့ဒီအထဲက ဘုရားကိုချစ်တဲ့မေတ္တာကတော့ အရမ်းကျွန်တော်တို့ရဲ့အရာအားလုံးကို ဖုံးအုပ်ပေးခဲ့တဲ့အရာတွေ့ရတယ်။ အဲ့ဒီမေတ္တာကပဲ ကျွန်တော်တို့အမှုတော်ထဲမှာ ဘုရားသခင်ကဆွဲခေါ်ပြီးတော့ အော် ကျွန်တော်ဘာမှမပြည့်စုံတဲ့အချိန်မှာတော့မှ ဘုရားသခင်က ကျွန်တော်ကိုချစ်နေပါလား။ ကျွန်တော်ပြည့်စုံခြင်းမပြည့်စုံခြင်း တစ်ခုချင်းတိုင်းကိုကြည့်တဲ့ဘုရားမဟုတ်ဘူး။ ကျွန်တော်တို့ကို မင်းအပြစ်ရှိရင်တော့သွားတော့။ ဒီနေ့အဲ့ဒီအပြစ်လုပ်ပြီးတော့ ဘုရားသခင်ရဲ့စကားကို နားမထောင်တဲ့အချိန်မှာတော့မှ ဒီနေ့သားရေဝတ်လုံနဲ့ ကျွန်တော်တို့ကို အရှက်တွေကိုကာကွယ်ပေးတဲ့ဘုရားဖြစ်တယ်။ အဲဒါကြောင့် ဘုရားသခင်က ကျွန်တော်တို့ကို တခါလေ အရှက်ကွဲအကျိုးနည်းမှာစိုးလို့ တချို့အရာတွေ ကျွန်တော်တို့ကို ကွယ်ထားပေးတယ်။ ကျွန်တော်တို့ကိုနော် အရမ်းချစ်လို့။ ဒါပေမဲ့ တခါလေ ကျွန်တော်တို့က ကျွန်တော်တို့ တခါလေကျ ကျွန်တော်တို့က ကျွန်တော်တို့အထုပ်ကို ကျွန်တော်တို့ဖြည်သလိုဖြစ်တယ်။ တချို့အရာတွေ ဘုရားသခင် အဲ့ဒါကြီးဖုံးထားပေးတာ ကျွန်တော်တို့ကို အရမ်းချစ်လို့။ ကျွန်တော်အားနည်းချက်တွေ မပြည့်စုံနေခြင်းတွေရှိပေမဲ့လည်း အို ဒီနေ့နှလုံးသား ဘုရားသခင်ကိုချစ်တဲ့အရာလေးတစ်ခုအားဖြင့်ပဲ ဒီနေ့ လူတွေကိုချစ်သောအရာတစ်ခုအားဖြင့် ဘုရားသခင်အမှုတော်မှာ ဆွဲခေါ်လာတယ်။ အဲဒါကြောင့် ဘုရားသခင်သုံးတဲ့အမှုတော်ဆောင်တွေများစွာနဲ့ သူတို့အသက်တာကိုလေ့လာတဲ့အချိန်မှာလေ အရမ်းတော်လို့ အရမ်းတတ်လို့ အရမ်းပညာနဲ့ပြည့်စုံနေလို့တော့မဟုတ်ဘူး။ သူတို့အထဲမှာ ဘုရားကိုချစ်တဲ့အရာတစ်ခုရှိတယ်။ လူတွေအတွက်အစေခံမဲ့အရာတစ်ခုရှိတယ်။ ဒီနေ့အဲ့ဒီမေတ္တာကပဲ ကျွန်တော်တို့ကို ဘုရားသခင်အမှုတော်မှာ သာ၍လုပ်ဆောင်လာနိုင်စေတာဖြစ်တယ်။ ဒီနေ့သီချင်းလေးတစ်ပုဒ် ချီးမွမ်းချင်ပါတယ်လို့နော်။ ခရီးရဲ့လမ်းဆုံးဆိုတဲ့သီချင်းလေးဖြစ်တယ်။ ကျွန်တော်တို့အသက်တာမှာ ဘယ်အရာပဲလုပ်ချင်လုပ်ချင် လုပ်နေပါစေ၊ ကျွန်တော်တို့အသက်တာရဲ့ သခင်ယေရှုခရစ်တော်ကပဲ ကျွန်တော်တို့အသက်တာရဲ့ခရီးလမ်းဆုံးဖြစ်တာ။ ဘုရားရဲ့မေတ္တာထဲမှာ ဘုရားရဲ့အမှုတော်တွေကပဲ ကျွန်တော်တို့ဘဝအသက်တာရဲ့နစ်မြုပ်ခြင်း လမ်းခရီးအဆုံးဖြစ်တယ်ဆိုတော့ မြင်ရတာ။ ဒါကြောင့် ကျွန်တော်တို့အိမ်ထောင်မိသားစုမှာပဲဖြစ်ဖြစ်၊ အသင်းတော်မှာပဲဖြစ်ဖြစ် အဲ့ဒီမေတ္တာနဲ့လွှမ်းခြုံ၊ ဘုရားသခင်မေတ္တာလွှမ်းခြုံပါ။ ဘုရားရဲ့မေတ္တာကပဲ ကျွန်တော်တို့ကို လုံခြုံစေတာဖြစ်တယ်။ အသင်းတော်မှာလည်း ဘုရားသခင်မေတ္တာကပဲ ကျွန်တော်တို့ကို နွေးထွေးပြီးတော့ အသင်းတော်မှာ နောက်တစ်ခါလာဖို့တောင်မှ ကျွန်တော်ဖိတ်ခေါ်စရာမလိုတော့လောက်အောင် အသင်းတော်ကို လာချင်နေတာဖြစ်တယ်။ အိမ်ထောင်မိသားစုထဲမှာလည်း အဲ့တိုင်းပဲ၊ မေတ္တာရှိတဲ့နေရာမှာ ကလေးတွေကပျော်တယ်။ ဒီနေ့ ဘုရားသခင်ရဲ့ မေတ္တာကို အယောက်စီတိုင်း ခံစားပြီးတော့ ဒီနေ့ ကျမ်းစာလေး ဖတ်ချင်ပါတယ်။ တခါလေ ကျွန်တော်တို့ အလင်းထဲမှာ ရှိလား မရှိလားဆိုတာလေ ကျွန်တော်တို့ တွေဝေနေစရာတော့ မလိုပါဘူးနော်။ ကိုယ့်ညီအစ်ကိုချင်း ချစ်တဲ့လူက အလင်းထဲမှာ ရှိတယ်။ အဲဒါ ကျွန်တော် ညီအစ်ကိုချင်း မချစ်နိုင်တော့ ကျွန်တော်တို့ အမှောင်ထဲမှာ ရှိဖို့ ကျိန်းသေပါပဲ။ အဲဒါကြောင့် လူတစ်ယောက်ကို ကျွန်တော်တို့ စိတ်ထဲမှာ အော် တစ်ခုခု ဖြစ်လာပြီဆိုတော့ အိုး ကျွန်တော်တို့က အလင်းရဲ့ သားသမီး ဖြစ်တယ်ဆိုတဲ့အရာ နားလည်ရတဲ့အချိန်မှာလေ အော် ပြီးပါပြီ။ ကျွန်တော်တို့ ညီအစ်ကိုချင်းကို ချစ်ပြီးတော့ အလင်းထဲမှာ ရှိတယ်ဆိုတဲ့သူက အဲ့ဒါ မုသာကို ပြောနေတာ။ အဲဒါကြောင့် ဘုရားသခင်က ကိုးကွယ်ခြင်းကို လာတဲ့အချိန်မှာလေ အရင်မလာခင် ပြန်အောင်တဲ့ ကိုယ့်ညီအစ်ကိုနဲ့ အသင့်အတင့်ဖြစ်အောင် ပြန်လုပ်လိုက်အောင်တဲ့။ အဲဒါကြောင့် ရှင်ယောဟန်ခရစ်ဝင် အခန်းကြီး 2 အငယ် 61 မှာ မိမိညီအစ်ကိုကို မုန်းလျက်ပင် ငါသည် အလင်း၌ရှိ၏ဟု ဆိုသောသူသည် ယခုတိုင်အောင် မှောင်မိုက်၌ရှိသည်။ မိမိညီအစ်ကိုကို ချစ်သောသူသည် အလင်း၌တည်၏။ ထိမိ၍ လဲစရာအကြောင်းသည် ထိုသူ၌မရှိ။ မိမိညီအစ်ကိုကို မုန်းသောသူသည် မှောင်မိုက်၌ရှိ၏။ မှောင်မိုက်၌လည်း ကျင်လည်သွားလာသောသူ ဖြစ်တယ်။ ဟာ မှောင်မိုက်ကြောင့် သူ၏မျက်စိမမြင်နိုင်သဖြင့် အဘယ်အရပ်ကို သွားသည်ကို ကိုယ်မသိ။ ဒီနေ့ အဆိုးဆုံးအရာတစ်ခုက ကျွန်တော်တို့ သိထားမှာက ရှင်ယောဟန်ခရစ်ဝင် ဩဝါဒစာ ပထမစောင် အခန်းကြီး 3 အငယ် 15 မှာ မိမိညီအစ်ကိုကို မုန်းသောသူမည်သည်ကား လူအသက်ကို သတ်သောသူ ဖြစ်တယ်။ ဟာ ကျွန်တော်တို့ လူကို လိုက်သတ်နေမှာ မဟုတ်ပါဘူးနော်။ မိမိညီအစ်ကိုကို မုန်းသောသူဟာတဲ့ လူအသက်ကိုသတ်သော လူအသက်ကိုသတ်သောသူ တစ်စုံတစ်ယောက်မှ ကောင်းကင်နိုင်ငံ မဝင်ရဘူးတဲ့နော်။ လူအသက်ကို သတ်သောသူ တစ်စုံတစ်ယောက်မျှ ထာဝရအသက်၌မတည်သည်ကို သင်တို့သိကြ၏။ ဒါကြောင့် အဆုံးပိုင်းလေး အငယ် 14 အဆုံးပိုင်းလေးမှာ ကြည့်ပါ။ မိမိညီအစ်ကိုကို မချစ်သောသူသည်တဲ့ သေခြင်း၌တည်၏တဲ့။ ဒါကြောင့် ချစ်ခြင်းမေတ္တာက အရာအားလုံးခပ်သိမ်းရဲ့ အထက်မှာ ရှိနေတာဖြစ်တယ်။ ဒါကြောင့် ချစ်ခြင်းမေတ္တာကလည်း ဘုရားသခင် ငါသည် ချစ်ခြင်းမေတ္တာဖြစ်တယ်။ ကျွန်တော် မေတ္တာနဲ့နော် စည်းကမ်းတော့ စည်းနဲ့ဘောင်တွေကတော့ ကောင်းပါတယ်။ ဒါပေမဲ့ မေတ္တာမဲ့လာရင် အဲ့ဒါက ကွဲပြားစေတာ။ စည်းနဲ့ဘောင်တွေက ကောင်းပါတယ်။ ဒါပေမဲ့ မေတ္တာ သမ္မာတရားထဲမှာ မေတ္တာနဲ့ ဆွဲခေါ်ပြီးတော့ အဲ့ဒီအရာကပဲ ကျွန်တော်တို့ကို စစ်မှန်စွာ တည်ဆောက်ပေးတာ ဖြစ်တယ်ဆိုတဲ့အရာကို ဒီနေ့ ခွန်အားပေးချင်ပါတယ်။ ဒီမေတ္တာနဲ့ ဘုရားသခင်မေတ္တာနဲ့ပဲ ကျွန်တော်တို့ အယောက်စီတိုင်း ဖေးမပြီးတော့ အားနည်းချက်တွေ ရှိနေမှ အားနည်းချက်တွေမှာ ကျွန်တော်တို့က ဝင်ပြီးတော့ ကူဖို့ဖြစ်တာ။ ဒီနေ့ ထောက်ပြတဲ့လူထက် မေတ္တာပြသောသူ ဖြစ်ပါစေ။ စီရင်သောသူထက် ဒီနေ့ အဲ့ဒီအရာကို ကျွန်တော်တို့က စီရင်သောသူ မဖြစ်ဘဲနဲ့ လက်ညှိုးထိုးတဲ့သူ မဖြစ်နဲ့ ဒီနေ့ ဘုရားသခင်မေတ္တာနဲ့ပဲ တည်ဆောက်သော ယုံကြည်သူ အယောက်စီတိုင်း ဖြစ်ဖို့ ဒီနှုတ်ကပတ်တော်အားဖြင့် ခွန်အားပေးပါတယ်။ ဒီနေ့ ဂုဏ်တော်ချီးမွမ်းခြင်းအားဖြင့် ဘုရားသခင်ကို ချီးမွမ်းချင်ပါတယ်။ ဖြတ်သန်းဘဝလမ်းခရီး ကြမ်းတမ်းနေ ဆူညါခင်းထားသလား ဆိုလွန်းလို့ အမြဲဖြတ်သွားနေတော့ သွေးစက်တွေ ဒဏ်ရာများနဲ့ နှလုံးသားအဆိပ်သင့်ပြီ ကြေကွဲမှုများ စိုးမိုးနေ အိပ်မက်တွေပဲ ဖြစ်ခဲ့ရင်ကောင်းမယ် အပျော်မဲ့ဘဝ ငါအတွက် ဘယ်သူပေးနေ အိုးဝါသီးစိတ်များ ပြိုကွဲ ငြိမ်သက်ခြင်းက မရှိတော့ဘူးလား မသိတဲ့စိတ်နဲ့ ယူတော့မယ် ဒီကမ္ဘာလောကထဲ ရှိရှိသမျှ အားလုံးငါ့အတွက်အချည်းနှီးပဲ။ တကယ်ပါလိုချင်တယ်ငါ့အတွက် နှစ်သိမ့်ခြင်းတွေပဲမလဲကွယ်။ ရှာဖွေတွေ့ရင်နားလည်မလဲ အိုခက်နေတယ်။ တိုတောင်းတဲ့လူရဲ့ဘဝ ခရီးလမ်းမှာ လှည့်စားခြင်းများလွန်းတဲ့ ဒုက္ခတရားသာ ဟော ရှာဖွေသာဆိုတာ မရှိတော့တဲ့ ဒူးထောက်ရှုံးပေးမလား ဒီလောကကို မျှော်လင့်နေတဲ့ အမှန်တရားတွေ ခိုနားခြင်းနဲ့ အရိပ်တစ်ခု ရှာမိတယ်။ ဒီလောက ငါ့အတွက် မပေးစွမ်းနိုင် အိုခရီးရဲ့လမ်းဆုံးက ဘယ်မလဲ။ ငြိမ်သက်ခြင်းများမရှိတော့ဘူးလား မသိတဲ့စိတ်နဲ့ယူတော့မယ်။ ဒီကမ္ဘာလောကထဲရှိရှိသမျှ အားလုံးငါ့အတွက်အချည်းနှီးပဲ။ တကယ်ပါလိုချင်တယ်ငါ့အတွက် နှစ်သိမ့်ခြင်းတွေပဲကွယ်။ အဖြေရှာတွေ့ရင်နားလည်မလဲ ငြိမ်သက်ခြင်းများနဲ့ပြည့်ဝတဲ့ အေးမြလွန်းတဲ့အရိပ်တစ်ခုကို ခေါ်ဆောင်လမ်းပြပေးသွားခဲ့တဲ့ အေးမြလွန်းတဲ့သူ့အချစ်ရဲ့ ဒီအာရုံတွေမှာမေ့မရ သက်ဆုံးတိုင်ရည်ထွက်မယ် ကိုယ်တော်ဘုရားရဲ့ကျေးဇူးတွေ ရေတွက်နေမယ် ရေတွက်ရင်းနဲ့ချီးမွမ်းမယ်။ ဒီကမ္ဘာလောကရဲ့ခရီးလမ်းဆုံး အခုတော့တွေ့ရှိခဲ့ရပြီ။ ဘယ်အရာနဲ့မှနိုင်နိုင်နိုင်လို့မရ အတူမဲ့လွန်းတဲ့သူ့အချစ်ရဲ့ ထွေးပိုင်ရင်မှခံစားရ ကိုယ့်ရဲ့ဘဝကိုကျေနပ်နေ ရှင်သန်ခြင်းရဲ့လမ်းဆုံးကို ရှာတွေ့ပြီကွယ် ရှင်တော်ဘုရားရဲ့ရိပ်အောက်မှာ တစ်သက်လုံးနေမယ်။ စစ်မှန်သောဘုရားမေတ္တာကို ခံစားပြီးတော့ အယောက်စီတိုင်း ဘုရားသခင်ဘုန်းတော်သာ၍ ထင်ရှားသောသူ အယောက်စီတိုင်းဖြစ်စေဖို့ ခွန်အားပေးတိုက်တွန်းပါတယ်။ အယောက်စီတိုင်းပေါ် ဘုရားသခင်ကောင်းချီးပေးပါစေ။ ပို့ဆောင်ပေးတဲ့ ဘုရားသခင်ကျေးဇူးတော်ကို အထူးပဲချီးမွမ်းပါတယ်။ ဘုရားသခင်ဒီနေ့တစ်နေ့တာ ကျွန်တော်တို့ကို အသက်ရှင်ခွင့်ပေးတယ်ဆိုတာ ဘုရားကိုမသိသေးတဲ့သူတွေက ဘုရားကိုသိဖို့၊ ဘုရားကိုသိပြီးသား ကျွန်တော်တို့ယုံကြည်သူ ညီအစ်ကိုမောင်နှမတွေအားလုံးက သာ၍ဘုရားသခင်နဲ့ရင်းနှီးဖို့၊ အကျွမ်းတဝင်ရှိဖို့ရန် ဘုရားသခင်ကအလိုရှိတယ်။ ဒါကြောင့်လည်း ကျွန်တော်တို့ နှုတ်ကပတ်သမ္မာတရားတွေကို အသက်တာထဲမှာ ခံယူပြီးတော့မှ ကျွန်တော်တို့ရဲ့အနာဂတ် ထာဝရကာလအတွက်ကို ပြင်ဆင်ဖို့ရန် ဘုရားသခင်က ပြင်ဆင်ပေးလျက်ရှိတာ ဖြစ်ပါတယ်လို့။ အထူးသဖြင့် ဒီနေ့ဒီမှာလာတဲ့အခါမှာ ဘုရားသခင်မေတ္တာအကြောင်းကို ဘုရားသခင်က အထူးသဖြင့် ကျွန်တော်တို့ကို နားလည်စေတယ်။ ခုန ဆရာရဲဝတ္ထု သက်သေခံသွားတဲ့အထဲမှာဆိုရင် ဘုရားရဲ့မေတ္တာအကြောင်းကို ဖော်ပြတဲ့အခါမှာ လူကို ဖန်ဆင်းပြီးတဲ့အခါမှာ ဘုရားသခင်က ဘာမှ မဖန်ဆင်းတော့ဘူး။ ဘုရားသခင် အလိုရှိရင် ပြည့်စုံတယ်ဆိုတဲ့ သဘော။ ကျွန်တော် အဲ့ဒီမှာ ဘာခံစားမိလဲဆိုတော့ တကယ့်တကယ် ဘုရားသခင်က ဒီနေ့ ကျွန်တော်တို့ကို ကြည့်နေတယ်ဆိုရင် ဘုရားသခင်က ကျွန်တော်တို့ကို ကြည့်မယ်ဆိုရင် ဒီနေ့ ဘုရားသခင် ကျွန်တော်တို့ကို ကြည့်မယ်၊ ကျွန်တော့်ကို ကြည့်မယ်ဆိုရင် ကျွန်တော်ရှိနေခြင်းက ဘုရားသခင် ကျေနပ်ရဲ့လား။ ကျွန်တော့်ရဲ့ အသက်ရှင်နေခြင်းက ဘုရားသခင် ကျေနပ်ရဲ့လား။ တကယ်တော့ ကျွန်တော်တို့ ဇာတိသဘောအရဆိုရင် ဘုရားသခင် ဘယ်လိုမှ ကျေနပ်နိုင်မှာ မဟုတ်ဘူး။ ဒါပေမဲ့ ကျေးဇူးတော်အားဖြင့် ဘုရားသခင်က ပြင်ဆင်ပေးတဲ့အရာ ဖြစ်တယ်။ ဘာလို့ဆိုတော့ ကမ္ဘာဦးကျမ်း အခန်းကြီး 1 မှာ ဘုရားသခင်က နောက်ဆုံး လူကို ဖန်ဆင်းတဲ့အခါမှာ လူယောက်ျားကို ဖန်ဆင်းတယ်။ ပြီးတော့မှ လူမိန်းမကို ဖန်ဆင်းတယ်။ လူမိန်းမက နောက်ဆုံးဖန်ဆင်းတဲ့အရာလို့တောင် ပြောလို့ရတာပေါ့နော်။ ဒါပေမဲ့ တမန်တော်ကြီး ရှင်ပေါလုက နောက်ပိုင်းမှာ ဧဖက်ဩဝါဒစာ အခန်းကြီး 5 အငယ် 32 မှာ ဘာပြန်ပြောလဲဆိုတော့ ဤအရာသည် အလွန်နက်နဲသောအရာ ဖြစ်ပေ၏။ ထိုသို့ငါဆိုသော် ခရစ်တော်နှင့် အသင်းတော်ကို ရည်မှတ်၍ ဆိုလိုသတည်း။ ယနေ့ လူယောက်ျားနဲ့ လူမိန်းမကို ဖန်ဆင်းခြင်းက အနာဂတ်ကာလမှာ ဘုရားပြင်ဆင်ထားတဲ့ ခရစ်တော်ဆိုတဲ့ ဦးခေါင်းနဲ့ ဒီနေ့ အသင်းတော်ဆိုတဲ့ ကျွန်တော်တို့ ယုံကြည်သူ တစ်ယောက်ချင်းစီတိုင်းကို ဘုရားသခင်က ရည်မှတ်ပြီးတော့မှ ဆိုလိုတာ ဖြစ်တယ်။ ဘုရားသခင် ကျွန်တော်တို့ ယုံကြည်သူတွေကို ဘယ်လောက်ချစ်သလဲဆိုရင် ဒီနေ့ လူကို ဖန်ဆင်းတဲ့အခါမှာ ဘုရားက ပြည့်စုံတယ်လို့ မြင်တယ်တဲ့။ တစ်နေ့မှာ ကျွန်တော်တို့ အပြစ်ကျူးလွန်မှ သိသော်လည်းပဲ လူ့ဇာတိကို အလာခံတဲ့ နောက်ဆုံးအာဒံ ယေရှုခရစ်တော်အားဖြင့် အဲ့ဒီအပြစ်တရားကို ဒီကမ္ဘာလောကကြီးထဲမက ဒီစကြဝဠာထဲကနေ ဘုရားသခင်က ဆွဲထုတ်ဖို့ရန် ပြင်ဆင်ထားတာ အင်မတန်မှ ကြီးမားတဲ့ ဘုရားသခင် အကြံအစည် ဖြစ်တယ်။ ဒါပေမဲ့ အဲ့ထဲမှာ ဘုရားသခင်က ကျွန်တော်တို့ တစ်ယောက်ချင်းစီတိုင်းကို ပါသွားစေချင်တာ။ ဘုရားသခင်ရဲ့ အလိုတော်က လူအပေါင်းတို့သည် ကယ်တင်ခြင်းသို့ ရောက်၍ သမ္မာတရားကို သိစေခြင်းက ဘုရားသခင် အလိုတော်ရှိတယ်။ ဒါကြောင့်မလို့တဲ့ ဘုရားသခင်က သူ့ရဲ့ တစ်ပါးတည်းသော သားတော်ကို ယုံကြည်တဲ့ ကျွန်တော်တို့ တစ်ယောက်ချင်းစီတိုင်းက ပျက်စီးခြင်းသို့ မရောက်ဘဲ ထာဝရအသက်ကို ရဖို့ ဘုရားက ပြန်ပြင်ဆင်ပေးတာ ဖြစ်တယ်။ ဒီနေ့ အဲ့ဒီယေရှုခရစ်တော် ကျွန်တော်တို့အပြစ်အတွက် အသေခံတယ်၊ သင်္ဂြိုဟ်တယ်၊ ရှင်ပြန်ထမြောက်တာက ကျွန်တော်တို့အပြစ်အတွက် ဖြစ်ပါတယ်ဆိုတာ ရိုးရိုးလေး ယုံကြည်တဲ့အခါမှာ ကျွန်တော်တို့က အဲ့ဒီခရစ်တော် ဦးခေါင်းနဲ့ တစ်သားတည်း ဖြစ်သွားတယ်။ အသင်းတော် ခရစ်တော်ရဲ့ ခန္ဓာကိုယ် ဖြစ်သွားတယ်။ ဒါကြောင့်မလို့ ဘုရားရဲ့မေတ္တာကို အထူးခံစားတယ်။ ဘုရား လူကို ဖန်ဆင်းတဲ့အခါမှာ ဟာ အရမ်းကောင်းသွားပြီ၊ ပြည့်စုံသွားပြီ၊ 6 ရက်မြောက်သောနေ့မှာ ပြီးတော့ 7 ရက်မြောက်မှာ အနားယူတယ်ဆိုတော့ တကယ်တော့ ဘုရားသခင် အဲ့အချိန်မှာ ကိုယ့်ကိုတွေ့ရင်တော့ ဘယ်လိုမှ ကျေနပ်နိုင်မှာ မဟုတ်ဘူး။ ကိုယ်မပြည့်စုံတာ၊ ကိုယ်မကောင်းတာ ကိုယ်ပဲသိတယ်။ ဘုရားက အဲ့ထက်တောင် သိသေးတယ်။ ဒါပေမဲ့ ဘုရားသခင် ဘာကြောင့် အလွန်ကောင်းတယ်လို့ ပြောတာလဲ။ လူကို ဖန်ဆင်းတဲ့အခါမှာ ဘုရားသခင် ထာဝရကာလမှာ ခရစ်တော် နောက်ဆုံးအာဒံ လူသားတွေရဲ့ အပြစ်အတွက် ဘုရားသခင် ပေးဆပ်မယ်ဆိုတာ ဘုရားက မြင်ပြီးသွားပြီ။ ဒီစကြဝဠာထဲကနေ အပြစ်ကို ဆွဲထုတ်ပြီးတော့မှ ဘုရားနဲ့ ထာဝရအသက်ရှင်ရမယ်ဆိုတာကို ဘုရားက အဲ့ဒီအချိန်ကတည်းက မြင်ပြီးသွားပြီ ဖြစ်တယ်။ ဒါပေမဲ့ အဲ့ဒီအထဲမှာ ဧဝ ဘုရားသခင် ဖန်ဆင်းပြီးတော့မှ အာဒံအတွက် လုပ်ပေးတဲ့အခါမှာ လူသည် တစ်ယောက်တည်း မနေကောင်း။ ဒါပေမဲ့ ဒီအမှုအရာကတဲ့ ခရစ်တော်နဲ့ အသင်းတော်ကို ရည်မှတ်၍ ဆိုလိုတယ်တဲ့ တမန်တော်ကြီး ရှင်ပေါလုက ဧဖက်ဩဝါဒစာ အခန်းကြီး 5 အငယ် 32 မှာ ပြောတယ်။ ဒါကြောင့် ဒီနေ့ ကျွန်တော်တို့ တစ်ယောက်ချင်းစီတိုင်းကို ဘုရားက မပျက်စီးစေချင်ဘူး။ အဲ့ဒီဘုရားသခင် မေတ္တာက အင်မတန်မှ ကြီးမားတဲ့ မေတ္တာ ဖြစ်ပါတယ်။ ဒီနေ့ အဲ့ဒီဘုရားသခင် မေတ္တာကို ခံစားရတဲ့ ကျွန်တော်တို့က လောကထဲမှာ အဲ့ဒီခရစ်တော်နည်းတူ အသက်ရှင်ဖို့ရန် ဘုရားသခင်က အလိုတော်ရှိတာ ဖြစ်ပါတယ်။ ကျွန်တော် ကျမ်းစာပိုဒ်လေး တစ်ပိုဒ်လည်း ထပ်ပြီးတော့မှ ဖတ်ချင်ပါတယ်။ ရှင်ပေတရုဩဝါဒစာ ပထမစောင် အခန်းကြီး 2 အငယ် 21 မှာ အကြောင်းမူကား၊ ထိုသို့အလို့ငှာ သင်တို့ကို ခေါ်တော်မူပြီ။ ခရစ်တော်သည် ငါတို့အတွက် ခံတော်မူသည်ဖြစ်၍၊ ခြေတော်ရာကို လျှောက်လိုက်စေခြင်းငှာ ပုံသက်သေကို ထားတော်မူပြီ။ ယနေ့ ယေရှုခရစ်တော်က ကျွန်တော်တို့အတွက် အသေခံပေးဆပ်ပြီးတော့မှ ကယ်တင်သွားတဲ့ ဘုရားရဲ့မေတ္တာကို ခံစားရတဲ့ ကျွန်တော်တို့က ကျွန်တော်တို့နဲ့ ဆက်ဆိုင်သောသူအားလုံးအတွက် အဲ့ဒီမေတ္တာနဲ့ အသက်ရှင်ဖို့ရာ ဘုရားသခင်က အလိုတော်ရှိတယ်။ အဲ့ဒီအောက်မှာဆိုရင် ဘာရေးလဲဆို ငါတို့သည်တဲ့ အပြစ်နှင့်ဆိုင်သောအရာ၌ အသေဖြစ်၍ ဖြောင့်မတ်ခြင်းအရာ၌ အသက်ရှင်စေမည်အကြောင်း ငါတို့အပြစ်များကို ကိုယ်တော်တိုင် သစ်တိုင်မှာ ခံတော်မူပြီ။ ဒဏ်ချက်တော်များအားဖြင့် သင်တို့သည် အနာပျောက်လျက်ရှိကြ၏။ ခန္ဓာကိုယ်ကအနာလောက်ပဲ မဟုတ်ပါဘူး။ ကျွန်တော်တို့ တစ်ယောက်နဲ့တစ်ယောက် စိတ်ထဲမှာ အငြိုးအတေးဖြစ်နေတဲ့ အနာတွေ၊ ကျွန်တော်တို့ ဝိညာဉ်ထဲမှာ ဘုရားနဲ့ အဆက်ပြတ်သွားတဲ့အခါမှာ ဘယ်တော့မှ မငြိမ်းနိုင်တဲ့အနာ၊ ဒီနေ့ ယေရှုခရစ်တော်ရဲ့ ကျေးဇူးတော်အားဖြင့် ပြန်လည်ငြိမ်းရသောအခွင့် ဘုရားက ပြန်ပြင်ဆင်ပေးတယ်။ ဝိညာဉ်ထဲမှာ ဘုရားနဲ့ အဆက်ရတယ်။ ကျွန်တော်တို့ စိတ်ထဲမှာ မချစ်နိုင်တဲ့အရာကို ချစ်နိုင်တယ်။ ကျွန်တော်တို့ ခန္ဓာကိုယ်မှာလည်း အဲ့ဒီချစ်ခြင်းရဲ့ သက်သေကို ထင်ရှားစွာ ဖော်ပြပြီးတော့မှ လောကလမ်းထဲမှာ အသက်ရှင်ဖို့ရာ ဘုရားက ပြင်ဆင်ပေးတာ ဖြစ်တယ်။ ဒါ အင်မတန်မှ နက်နဲတဲ့ ဘုရားသခင်ရဲ့ အကြံစည်တော် ဖြစ်တယ်ဆိုတာကို ကျွန်တော်ရဲ့ အသက်တာထဲမှာ ခံယူရတယ်။ နောက်ထပ် ကျမ်းစာပိုဒ်လေး တစ်ပိုဒ်နဲ့လည်း အတူတကွ ဆင်ခြင်ခွန်အားယူချင်တယ်။ ရှင်ယောဟန်ဩဝါဒစာ ပထမစောင် အခန်းကြီး 4 အပိုဒ်ငယ် 17။ ထိုသို့ ငါတို့သည် ချစ်ခြင်းမေတ္တာနှင့် ပြည့်စုံသောအားဖြင့် တရားဆုံးဖြတ်တော်မူသောနေ့၌ ရဲရင့်ရသောအခွင့် ရှိကြလိမ့်မည်။ အကြောင်းမူကား၊ ငါတို့သည် ကိုယ်တော်၏နည်းတူ ဤလောက၌ ဖြစ်ကြ၏။ ကိုယ်တော်၏နည်းပါး မဟုတ်ပါဘူး။ ယေရှုခရစ်တော်နည်းတူ။ နည်းပါးဆိုတာ ကျွန်တော်တို့ ကြိုးစားပြီး အသက်ရှင်ရတာ။ နည်းတူဆိုတာက ထိုဘုရားသခင် ကိုယ်တော်တိုင် ဝိညာဉ်တော်အားဖြင့် ကျွန်တော်တို့အထဲကနေ အသက်ရှင်ပေးတာ။ လောကအထဲမှာ ကိုယ်တော်နည်းတူ ဖြစ်တယ်တဲ့။ ဘာလို့လဲဆိုတော့ တရားဆုံးဖြတ်တော်မူရာနေ့မှာ ရဲရင့်ရသောအခွင့်အတွက် ယခုခဏ အသက်ရှင်တဲ့အခါမှာ ဘုရားရဲ့ ချစ်ခြင်းမေတ္တာနဲ့ အသက်ရှင်ဖို့ရန် ဘုရားက ပြင်ဆင်ပေးတာ ဖြစ်တယ်။ ဒါကြောင့် ကမ္ဘာဦးကတည်းက ဘုရားက ကြံစည်တယ်။ လူကို အင်မတန်မှ ချစ်တယ်။ စပြီး ဖန်ဆင်းကတည်းက ခရစ်တော်အားဖြင့် ကယ်တင်ခြင်းအမှု ပြုမယ်ဆိုတာကို ဘုရားသခင်က ရည်မှတ်ပြီးတော့မှ ဖန်ဆင်းတယ်။ အဲ့ဒီဖန်ဆင်းခြင်းမှာလည်း အလွန်ကောင်းတယ်လို့ ဘုရားသခင်က ပြောတယ်။ အဲ့ဒီအထဲထဲမှာ ကျွန်တော်တို့ အသင်းတော်ကို ဒီနေ့ ကယ်တင်ခြင်းအမှု ပါတယ်။ အဲ့ဒီကယ်တင်ခြင်းကို ခံစားရတဲ့ ကျွန်တော်တို့ အယောက်ချင်းစီတိုင်းက ဘုရားရဲ့မေတ္တာကို လောကထဲမှာ ဖြန့်ဝေပြီးတော့မှ အသက်ရှင်ဖို့ရန် အရေးကြီးပါတယ်။ ဒါပေမဲ့ သတိပြုစရာလေး တစ်ချက်ရှိပါတယ်။ ဘုရားသခင်က ချစ်ခြင်းမေတ္တာ ဖြစ်တယ်။ ဒါပေမဲ့ ချစ်ခြင်းမေတ္တာတိုင်းကတော့ ဘုရားသခင် မဟုတ်ပါဘူး။ ကျွန်တော်တို့ ဇာတိရဲ့ တပ်မက်ခြင်းအရ အရက်သမား အရက်ကိုချစ်တာ၊ အရက်ကိုကြိုက်တာ၊ ဒါ ဘုရားသခင် အလိုတော်ရှိတဲ့ ချစ်ခြင်းမေတ္တာ မဟုတ်ပါဘူး။ ငွေကို တပ်မက်ပြီးတော့မှ ငွေကိုချစ်တာ၊ ငွေကိုကြိုက်တာ၊ ဒါက ဘုရားသခင် အလိုတော်ရှိတဲ့အရာ မဟုတ်ပါဘူး။ ဘုရားသခင် အလိုတော်ရှိတဲ့အရာက မှန်ကန်သော ချစ်ခြင်းမေတ္တာ။ နံပါတ် 1 ယေရှုခရစ်တော်ရဲ့ မေတ္တာကို ကျွန်တော်တို့ တကယ်ခံစားဖို့ လိုတယ်။ အဲ့ဒီ ဘုရားသခင်မေတ္တာကို ခံစားရတော့မှ ဘုရားသခင်သည် ချစ်ခြင်းမေတ္တာ ဖြစ်တယ်ဆိုတာကို ကျွန်တော်တို့ အသက်တာထဲမှာ ထင်ရှားပြသနိုင်မှာ ဖြစ်ပါတယ်။ ဒါကြောင့် ဘုရားသခင်က ကြောက်တတ်တဲ့စိတ်ကို မပေးဘူးတဲ့။ တန်ခိုးပါသောစိတ်၊ ချစ်တတ်သောစိတ်၊ ရှင်းလင်းသောစိတ်သဘောကို ပေးတယ်တဲ့။ ချစ်တတ်သောစိတ်ဆိုတာ ဘုရားပေးမှ ရတာပါ။ ဘုရားက ပေးပြီးပါပြီ။ ယေရှုခရစ်တော်အားဖြင့် ကျွန်တော်တို့ အပြစ်ရှိစဉ်ပင် ချစ်တဲ့ဘုရား၊ ကျွန်တော်တို့ အပြစ်ရှိစဉ်ပင် အသေခံပြီးမှ ကယ်တင်ပေးတဲ့ ဘုရားရဲ့ မေတ္တာကို ပြပြီးပါပြီ။ ကျွန်တော်တို့က ယုံကြည်ဝန်ခံပြီးတော့မှ နေ့ရက်တိုင်းမှာ ထိုမေတ္တာကို ဖြန့်ဝေပြီးတော့မှ အသက်ရှင်စရာ အကြောင်းပဲ ဖြစ်ပါတယ်။ ထာဝရကာလ နေ့ရက်ရောက်ဖို့ရန် ဘုရားသခင် ကျွန်တော်တို့ကို ပြန်ခေါ်လာမယ့် နေ့ရက်ရှိပါတယ်။ ပြန်လာခေါ်မယ့် နေ့ရက်ရှိပါတယ်။ အဲ့ဒီနေ့ရက်တိုင်အောင် ကျွန်တော်တို့က ဘုရားသခင်မေတ္တာကို ဖြန့်ဝေပြီးမှ ဘုရားအသက်ရှင်ဖို့ အလိုတော်ရှိတယ်။ နံပါတ် 1 ဘုရားကိုချစ်ဖို့၊ နံပါတ် 2 ဘုရားသခင် ခွဲခံထားတဲ့ လူသားတွေကို ချစ်ပြီးတော့မှ ဘုရားရဲ့မေတ္တာကို ဖြန့်ဝေဖို့ရန်ပဲ သခင်ဘုရားက သွန်သင်ခဲ့ပါတယ်။ ဒါကြောင့် ဒီချိန်မှာ ရိတ်သိမ်းချိန်ဆိုတဲ့ သီချင်းနဲ့ အသက်တာကို ပြင်ဆင်ရင်းနဲ့ တည်ဆောက်ခွန်အားယူချင်ပါတယ်။ ရောင်ခြည်လင်းပေါ်ထွက်လာ ဝေဟင်ဟိုမိုးမြင့်ထဲမှာ တိမ်ဖြူလှိုင် ပျော်မြူးစွာ မထင်မှတ်သော နေ့ရက်တစ်ရက်မှာ သံစဉ်များ ပေါ်ထွက်လာ နိုင်ငံသစ် ချီးမွမ်းကျူးသံ ကယ်တင်ခြင်းခံရသူ ကယ်ယူမည် နေ့ရက်ရောက်လာ ကိုယ်တော်ရှင်ပြန်ကြွရောက်၍ လာမည် ယုံသူကယ်တင်ခြင်း ရရှိခဲ့ပြီ သင်သည် ကယ်တင်ခြင်း စိတ်ချရပြီလား ပြန်လည်ရိတ်သိမ်းခြင်း ယေရှုလမ်းလျှောက်လှမ်းကြသူ ဝေဒနာများကင်းရှင်း ငြိမ်သက်ခြင်းများရရှိရန် ကိုယ်တော်ပြင်ဆင်ထားသည့်အချိန် ကိုယ်တော်ပြင်ဆင်ထားသည့်အချိန် ထိုနေ့ရက်မှာ ထိုကြောင့် ပြင်ဆင်လျက်နေကြလော့။ အကြောင်းမူကား၊ သင်တို့မထင်မမှတ်သော အချိန်နာရီ၌ လူသားသည် ကြွလာလိမ့်မည်။ ရောင်ခြည်လင်းပေါ်ထွက်လာ ဝေဟင်ဟိုမိုးမြင့်အထက်မှာ တိမ်ဖြူလှိုင် ပျော်မြူးစွာ မထင်မှတ်သော နေ့ရက်တစ်ရက်မှာ သံစဉ်များ ပေါ်ထွက်လာ နိုင်ငံသစ် ချီးမွမ်းကျူးသံ ကယ်တင်ခြင်းခံရသူ ကယ်ယူမည် နေ့ရက်ရောက်လာ ကိုယ်တော်ရှင်ပြန်ကြွရောက်၍ လာမည် ယုံသူကယ်တင်ခြင်း ရရှိခဲ့ပြီ။ သင်သည် ကယ်တင်ခြင်း စိတ်ချရပြီလား။ ပြန်လည်ရိတ်သိမ်းခြင်း၊ ယေရှုလမ်းလျှောက်လှမ်းကြသူ၊ ဝေဒနာများကင်းရှင်း၊ ငြိမ်သက်ခြင်းများရရှိရန်၊ ကိုယ်တော်ပြင်ဆင်ထားသည့်အချိန်၊ ကိုယ်တော်ပြင်ဆင်ထားသည့်အချိန်၊ ထိုနေ့ရက်မှာ ပြောင်းလဲလိုက်ပါ သင်ရဲ့သက်တာ၊ ဆက်ကပ်လိုက်ပါ ခရစ်တော်အတွက်၊ ကိုယ်တော်ရှင်ပြန်ကြွရောက်၍လာမည်။ ယုံသူကယ်တင်ခြင်းရရှိခဲ့ပြီ။ သင်သည် ကယ်တင်ခြင်းစိတ်ချရပြီလား။ ပြန်လည်ရိတ်သိမ်းခြင်း၊ ယေရှုလမ်းလျှောက်လှမ်းကြသူ၊ ဝေဒနာများကင်းရှင်း၊ ငြိမ်သက်ခြင်းများရရှိရန်၊ ကိုယ်တော်ပြင်ဆင်ထားသည့်အချိန်၊ ကိုယ်တော်ပြင်ဆင်ထားသည့်အချိန်၊ ထိုနေ့ရက်မှာ။ အာမင်။ တစ်ယောက်ချင်းစီတိုင်း သခင်ဘုရားပြန်ကြွလာသောနေ့ရက်ကို မျှော်လင့်သောအားဖြင့် နေ့ရက်တိုင်းမှာ ဘုရားကိုချစ်သောစိတ်၊ ဘုရားသခင်ခွဲခံထားသောသူများကို ချစ်သောစိတ်အားဖြင့် အသက်ရှင်နိုင်သောသူများဖြစ်ပါစေ။ တရားဆုံးဖြတ်သောနေ့မှာ ရဲရင့်ရသောအခွင့်နှင့် ဘုရားသခင်ရှေ့မှာ မင်္ဂလာရှိသောသူများဖြစ်ပါစေ။ တစ်ယောက်ချင်းစီတိုင်း ဘုရားသခင်သာ၍ကောင်းချီးပေးပါစေ။ အားလုံးအတူတကွနော် ဒီမှာ ချီးမွမ်းဖို့ဖြစ်တယ်။ ရဲတီးပေးပါဦး။ Give Thanks ဆိုတဲ့သီချင်းလေး အားလုံးမတ်တတ်ထပြီးတော့ ကျွန်တော်တို့အတူတကွ ဘုရားသခင်ရဲ့ကျေးဇူးတော်ကို ချီးမွမ်းဖို့ဖြစ်ပါတယ်နော်။ ကျွန်တော်တို့အတွက် လက်ဝါးကပ်တိုင်မှာ အသေခံပေးတဲ့ဘုရား၊ ကျွန်တော်တို့ကို အပြစ်ကနေကယ်တဲ့ဘုရားကိုနော် ကျွန်တော်တို့အတူတကွ အားရပါးရ ချီးမွမ်းရအောင်နော်။ Give Thanks ဆိုတဲ့သီချင်းလေး။ သခင်ခရစ်တော်ဘုရား လက်ဝါးကပ်တိုင်မှာ အသေခံခြင်းအားဖြင့် ကျွန်တော်အပြစ်တွေကို ယူဆောင်သွားတယ်။ ကျွန်တော်တို့ကို အပြစ်ကနေလွတ်စေတယ်။ ထာဝရအသက်ရစေတယ်။ သခင်ယေရှုက တစ်နေ့မှာ တပည့်တော် သူ့မှာ 12 ပါးရှိပါတယ်နော်။ နောက်ထပ်တပည့်တော် 70 ရှိတယ်။ ခုနစ်ကျိပ်သောတပည့်တော်ကိုတဲ့ နှစ်ယောက်နှစ်ယောက်စီ စေလွှတ်လိုက်ပြီးတော့ ဧဝံဂေလိဟောခိုင်းတယ်။ မကျန်းမာသောသူတွေမှာ လက်တင်ပြီးဆုတောင်းခိုင်းတယ်။ နတ်ဆိုးတွေကို နှင်ထုတ်ခိုင်းတယ်။ တပည့်တော်တွေက ပြန်လာတဲ့အခါမှာ သခင်ဘုရားတဲ့ အံ့ဩစရာကြီးတဲ့ ကျွန်တော်တို့ဆုတောင်းတာ နတ်ဆိုးတွေထွက်တာ ဝမ်းမြောက်လိုက်တာ။ သခင်ယေရှုက ဘာပြောလဲဆိုတော့ နတ်ဆိုးတွေကို နိုင်ရသောကြောင့်သာ ဝမ်းမြောက်သောစိတ် မရှိကြနဲ့။ ကောင်းကင်မှာတဲ့ အသက်စာစောင်မှာ မင်းရဲ့နာမည်စာရင်းပါတာကို ဝမ်းမြောက်ပါ။ ကျွန်တော်တို့ ထာဝရအသက်ရလို့ ဘယ်နှခေါက်ဝမ်းမြောက်ဖူးလဲ။ အိမ်အသစ်ရလို့ ဝမ်းမြောက်ဖူးပါတယ်။ အင်္ကျီအသစ်ရလို့ ဝမ်းမြောက်ဖူးပါတယ်။ ငွေရေးကြေးရေးအဆင်ပြေလို့ ဝမ်းမြောက်ဖူးပါတယ်။ စာမေးပွဲအောင်လို့ ဝမ်းမြောက်ဖူးပါတယ်။ ထာဝရအသက်ရတာကို သင်ဘယ်နှခေါက်များ ဝမ်းမြောက်ဖူးလဲ။ သင်အမှန်တကယ် ဝမ်းမြောက်ရမှာက သင်ရဲ့အသက်ဝိညာဉ် အပါယ်ငရဲမှာ မပျက်စီးမဆုံးရှုံးဘဲနဲ့ ထာဝရအသက်ရခြင်းကို ဝမ်းမြောက်ပါ။ အဲဒီထာဝရအသက်ရခြင်းကို ဝမ်းမြောက်တတ်ရင် လောကမှာ ဘာနဲ့စားရစားရ၊ ဘာနဲ့ဝတ်ရဝတ်ရ၊ အဲ့ဒါတွေက သိပ်အရေးမကြီးတော့ဘူး။ သင်ရဲ့အသက်ဝိညာဉ်ထဲမှာ သင်ကအမြဲတမ်းကျန်းမာနေသောသူဖြစ်တယ်။ သင်ရဲ့အတွင်းဝိညာဉ်ထဲမှာ သင်ကကြွယ်ဝသောသူဖြစ်တယ်။ သင်ရဲ့အတွင်းဝိညာဉ်ထဲမှာ သင်ကပြည့်စုံသောသူဖြစ်တယ်။ အပြင်ပန်းပြည့်စုံခြင်း၊ ဘဏ်ထဲမှာပိုက်ဆံရှိခြင်းမရှိခြင်းပေါ်မှာ ကြွယ်ဝခြင်းကို သတ်မှတ်တာမဟုတ်ပါဘူး။ သင်ရဲ့အတွင်းဝိညာဉ်ထဲမှာ ဘုရားသားဖြစ်သောကြောင့် သင်ဟာလောကကြီးကို အောင်မြင်သောသူဖြစ်တယ်။ ဒါကြောင့်မို့ အဲ့ဒီဘုရားသခင်ရဲ့ကျေးဇူးတော်ကို Give Thanks ဆိုတဲ့သီချင်းလေးနဲ့ ကျွန်တော်တို့အတူတကွ ချီးမွမ်းရအောင်။ Give thanks with a grateful heart. Give thanks to the Holy One. Give thanks because He's given Jesus Christ, His Son. Give thanks. Give thanks. With the grateful heart. With a grateful heart. Give thanks. Give thanks. To the Holy One. To the Holy One. Give thanks. Give thanks. Because He's given. Because He's တပါးတည်းသောသားတော်ကို ကျွန်တော်တို့ပေးခဲ့တယ်။ Jesus Christ. သူ့ရဲ့တပါးတည်းသောသားတော်ဖြစ်တယ်။ His Son. And now ယခု And now let the weak say, I am strong. Let the weak say, I am strong. Let the poor say, I am rich. Let the poor say, I am rich because of what the Lord has done. Because of what လက်ဝါးကရၢၢ်မှာ the Lord has done အမှုပြီးပြီ for them now, and now ယခုအားနည်းသော်လည်း let the weak say အားကြီးတယ်လို့ဝန်ခံလိုက်ပါ let the poor say သင်ရဲ့အခြေအနေဘယ်လိုပဲဖြစ်နေပါစေ I am rich because of what the Lord has done for us. Give thanks. ချစ်သောကြောင့်စီတိုင်း ယုံကြည်သူဘုရားသားသမီးက အပြင်ပန်းနဲ့မဆိုင်တော့ဘူး။ သင်ရဲ့အတွင်းဝိညာဉ်ထဲမှာ သခင်ယေရှုခံခဲ့သောတန်ကျပ်တော်အားဖြင့် သင်သည်အနာပျောက်လျက်ရှိသောသူဖြစ်တယ်။ ခန္ဓာကိုယ်မှာအနာပျောက်မှကျန်းမာသောသူလို့ခေါ်တာမဟုတ်ဘူး။ ခန္ဓာကိုယ်မှာရောဂါရှိသည်ဖြစ်စေ၊ မရှိသည်ဖြစ်စေ၊ သင်ဟာအတွင်းဝိညာဉ်ထဲမှာကျန်းမာသောသူဖြစ်တယ်။ အပြင်ပန်းဘဏ်ထဲမှာပိုက်ဆံတွေရှိလို့၊ အကောင်းစားအင်္ကျီတွေ၊ အကောင်းစားအိမ်တွေပိုင်လို့ ချမ်းသာသောသူလို့ခေါ်တာမဟုတ်ဘူး။ သင်ရဲ့အတွင်းဝိညာဉ်ထဲမှာဘုရားသားဖြစ်ခြင်းကြောင့် သင်ဟာကြွယ်ဝသောသူဖြစ်တယ်။ ပိုက်ဆံရှိခြင်းမရှိခြင်းနဲ့မဆိုင်ပါဘူး။ ဘုရားသားသမီးဖြစ်ခြင်း၊ ကမ္ဘာမိုးမြေစကြဝဠာကိုဖန်ဆင်းသော ဘုရားသားဖြစ်ရခြင်းဟာ အဘယ်မျှလောက်ကြွယ်ဝတယ်။ ဒါကြောင့်မို့ သင်ရဲ့ဝန်ခံခြင်းက ချမ်းသာလာဖို့ဝန်ခံတာမဟုတ်၊ ကျန်းမာဖို့ဝန်ခံတာမဟုတ်၊ သင်ရဲ့ဖြစ်ခြင်းကိုဝန်ခံတာဖြစ်တယ်။ Give thanks with a grateful heart. Give thanks to the Holy One, the Holy One. Give thanks, give thanks, because He's given, because He's given Jesus Christ, Jesus Christ. တပါးတည်းသောသားတော်ကိုစွန့်၍ကျွန်တော်ကိုချစ်တဲ့ဘုရားဖြစ်တယ်။ And now, and now, let the weak say, I am strong. အခုသင်ရဲ့အခြေအနေဘယ်လိုပဲဖြစ်နေပါစေ၊ အခြေအနေနဲ့မဆိုင်ဘူး။ သင်ဟာယေရှုနဲ့ဆိုင်သောသူဖြစ်တယ်။ Because of what the Lord has done for us now, and now. အခြေအနေပြောင်းလဲခြင်းလို့ဝန်ခံနေတာမဟုတ်ပါဘူး။ အခြေအနေတိုင်းမှာသင်ဟာအောင်မြင်သောသူဖြစ်တယ်။ မိမိရဲ့ဖြစ်ခြင်းကိုဝန်ခံလိုက်ပါ။ Let the poor say, I am rich. Because of ဘာကြောင့်လဲဆိုရင် ယေရှုခရစ်တော်ဘုရားသည် လက်ဝါးကပ်တိုင်မှာသင့်အတွက်ဆပ်ပေးပြီးသွားပြီ။ For that ပြန်ဝန်ခံရအောင်။ And now, let the weak say, let the weak say, I am strong. Let the poor say, I am rich because of what the Lord has done for us. Give thanks, give thanks. Thank you, Jesus. အဖဘုရား၊ ကိုယ်တော်ရဲ့ကျေးဇူးတော်ကိုချီးမွမ်းပါတယ်။ ဘုရားသခင်ရဲ့ကျေးဇူးတော်ကြောင့် ကျွန်တော်တို့သည် ဘုရားရဲ့ အနာပျောက်ခြင်း၊ ကျန်းမာခြင်း၊ ထာဝရနဲ့ဆိုင်တဲ့ ဘုရားရဲ့သားဖြစ်ရခြင်းအခွင့်ကို ရရှိသောကြောင့် ကျေးဇူးတော်ကိုချီးမွမ်းပါတယ်။ အခြေအနေကောင်းခြင်းပေါ်မှာ သာယာသောသူများမဟုတ်ပါဘူး။ အခြေအနေကောင်းခြင်းပေါ်မှာ နှစ်သက်ပြီးတော့ အသက်ရှင်သောသူများ မဖြစ်ပါဘူး ဖခင်။ အခြေအနေဆိုးခြင်းပေါ်မှာလည်း ဝမ်းနည်းစိတ်ပျက်သောသူများ မဖြစ်ပါဘူး။ အခြေအနေ ဘယ်လိုပဲဖြစ်ပါစေ၊ ကျွန်တော်တို့သည် အခြေအနေနဲ့ဆိုင်သောသူ မဟုတ်ပါဘူး။ ယေရှုနဲ့ဆိုင်သောကြောင့် ဝမ်းမြောက်သောသူ ဖြစ်တယ်။ ဒါကြောင့်မို့ ကျွန်တော် ဝန်ခံပါတယ်။ ယေရှုနဲ့ဆိုင်သောကြောင့် ဝမ်းမြောက်ပါတယ် ဖဘုရား။ အသက်တာအသီးသီးကို ကိုယ်တော် လက်တော်ထဲမှာ ဆက်ကပ်အပ်နှံတယ်။ နောက်ဆုံး ကျွန်တော် ဒီသီချင်းလေး ချီးမွမ်းရအောင်။ ယေရှုနဲ့ဆိုင်သောကြောင့် ဝမ်းမြောက်သည်။ အားလုံး လက်ခုပ်တီးပြီးတော့ ချီးမွမ်းရအောင်။ ယေရှုနှင့်ဆိုင်သောကြောင့် ဝမ်းမြောက်သည်။ ယေရှုနှင့်ဆိုင်သောကြောင့် ဝမ်းမြောက်သည်။ သင်ဟာ ယေရှုနှင့်ဆိုင်သောသူ ဖြစ်တယ်။ ယေရှုနှင့်ဆိုင်သောကြောင့် ဝမ်းမြောက်သည်။ ဟာလေလုယာ ချီးမွမ်းလေ။ ပြန်ဝန်ခံရအောင်။ ယေရှုနှင့်ဆိုင်သောကြောင့်၊ ယေရှုနှင့်ဆိုင်သောကြောင့် ဝမ်းမြောက်သည်။ ပြဿနာနဲ့ဆိုင်သောသူ မဟုတ်ဘူး။ ယေရှုနှင့်ဆိုင်သောကြောင့် ဝမ်းမြောက်သည်။ ကောင်းတဲ့အခြေအနေနဲ့ဆိုင်သောသူလည်း မဟုတ်ပါဘူး။ ယေရှုနဲ့ပဲ ဆိုင်သောသူ ဖြစ်တယ်။ ဝမ်းမြောက်သည်။ ဟာလေလုယာ ချီးမွမ်းလေ။ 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 အာမင်၊ အာမင်။ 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 အို ချီးမွမ်းလေ။ အာမင်၊ အာမင်။ ဟာလေလုယာ ချီးမွမ်းလေ။ အာမင်။ အားလုံး ထိုင်နိုင်ပါပြီ။ ကျေးဇူးတင်တယ်။ ကျွန်တော်တို့က အခြေအနေနဲ့ဆိုင်သောသူ မဟုတ်ပါဘူး။ ယေရှုနဲ့ဆိုင်သောသူ ဖြစ်တယ်။ ဒါကြောင့်မို့ သင့်ဘဏ်ထဲမှာ ပိုက်ဆံဘယ်လောက်ရှိလို့ သင့်ကို ချမ်းသာသောသူလို့ ပြောတာ မဟုတ်ဘူး။ သင့်ရောဂါရှိလို့လည်း သင့်ကို ရောဂါရှိတယ်၊ သင်ဟာ ဘုရားကောင်းကြီး မခံရဘူးလို့လည်း မမှတ်ယူသင့်ပါဘူး။ သင်ဟာ အခြေအနေနဲ့ဆိုင်သောသူ မဟုတ်ဘူး။ ဘယ်သူနဲ့ဆိုင်သောသူလဲ။ ယေရှုနဲ့ဆိုင်။ ယေရှုနဲ့ဆိုင်သောသူက အခြေအနေတိုင်းမှာ မင်္ဂလာရှိသောသူ ဖြစ်တယ်။ ကျန်းမာလည်း ကောင်းကြီးပဲ၊ မကျန်းမာလည်း ကောင်းကြီးပဲ။ ကျွန်တော်တို့အများစုက ကျန်းမာသွားမှ၊ အဆင်ပြေသွားမှ အဲ့ဒါကို ကောင်းကြီးမင်္ဂလာလို့ မှတ်ယူတတ်ပါတယ်။ တကယ်တော့ ယေရှုနဲ့ဆိုင်သောသူဟာ ကျန်းမာသည်ဖြစ်စေ၊ မကျန်းမာသည်ဖြစ်စေ၊ ချမ်းသာသည်ဖြစ်စေ၊ ဆင်းရဲသည်ဖြစ်စေ၊ အောင်မြင်ကျော်ကြား နာမည်ကြီးသည်ဖြစ်စေ၊ ဘယ်သူမှ ကိုယ့်ကို မသိသည်ဖြစ်စေ၊ ဘာမှ ပြဿနာမရှိတော့ဘူး။ ယေရှုနှင့်ဆိုင်သောကြောင့် သင်ဟာ ဘယ်အခြေအနေမှာမဆို မင်္ဂလာနဲ့ ပြည့်စုံသောသူ ဖြစ်တယ်။ စိမ်းလန်းသော ကျက်စားအရပ်ကိုပဲ တောင့်တသောသူ မဟုတ်။ သေမင်းရိပ်လွှမ်းမိုးတဲ့ ချိုင့်ဝှမ်းကိုပဲ မသွားချင်လို့ ရှောင်ဖယ်နေသောသူလည်း မဟုတ်ပါဘူး။ သိုးတစ်ကောင်အတွက် အရေးကြီးဆုံးအရာက စိမ်းလန်းသော ကျက်စားအရပ် မဟုတ်ပါဘူး။ သေမင်းရိပ်လွှမ်းမိုးတဲ့ ချိုင့်ဝှမ်းကို မဖြတ်လျှောက်ဖို့လည်း မဟုတ်ပါဘူး။ သိုးတစ်ကောင်အတွက် အရေးကြီးဆုံးက သိုးထိန်းနဲ့အတူ ရှိနေဖို့ပဲ။ ကိုယ်တော်သည် ကျွန်ုပ်နှင့်အတူ ရှိတော်မူသောကြောင့် လှံတံတော်နှင့် တောင်ဝှေးတော်သည် ကျွန်ုပ်ကို ချမ်းသာစေပါ၏။ ဒါကြောင့်မို့ ကျွန်တော်တို့ဟာ ကောင်းမကောင်းနဲ့ မဆိုင်၊ အသက်ပင်နဲ့ ဆိုင်။ ကမ္ဘာဦးမှာ ဘုရားသခင် ဖန်ဆင်းတဲ့အခါမှာ ဧဒင်ဥယျာဉ်အလယ်မှာ အပင်နှစ်ပင်ရှိတယ်။ အလယ်မှာနော်၊ တစ်ပင်တည်းမဟုတ်ဘူး။ အလယ်တည့်တည့်မှာ အပင်နှစ်ပင်၊ ကျန်တဲ့နေရာမှာတော့ အပင်တွေ အများကြီးပဲ။ အဲ့ဒီအပင်နှစ်ပင်ရဲ့နာမည်က တစ်ပင်က အသက်ပင်လို့ခေါ်တယ်။ တစ်ပင်က ကောင်းမကောင်း သိကျွမ်းရာအပင်လို့ ခေါ်တယ်။ ဘုရားက ကောင်းမကောင်း သိကျွမ်းရာအပင်ရဲ့ အသီးကို မစားနဲ့လို့ ပြောတယ်။ ဘာလို့ မစားခိုင်းတာလဲ။ အဲဒီအသီးကို စားရင် လူက ဘာကို သိသွားမလဲ။ ကောင်းမကောင်းကို သိသွားမယ်။ သိသွားတာနဲ့ တစ်ပြိုင်နက် ဘုရားကို အားမကိုးတော့ဘူး။ လူက ဘာကိုပဲ အားကိုးတော့မလဲ။ ကိုယ်ဉာဏ်ကိုပဲ အမှီပြုတော့မယ်။ ဒါကြောင့်မို့ ဘုရားသခင်က သုတ္တံကျမ်းမှာ ပြောပါတယ်။ ကိုယ်ဉာဏ်ကို အမှီမပြုနှင့်။ သွားလေရာ၌ ထာဝရဘုရားကို မျက်မှောက်ပြုပါ။ သို့ပြုလျှင် သင်၏လမ်းခရီးတို့ကို ပဲ့ပြင်မယ်။ ဒါကြောင့်မို့ ကျွန်တော်တို့ ယုံကြည်သူ ဘုရားသားသမီးရဲ့ အသက်တာက ကမ္ဘာဦးမှာတည်းက ကြည့်နော်၊ ဘုရားသခင်က ဘာအသီးကို မစားခိုင်းဘူးလဲ။ ကောင်းမကောင်း မစားခိုင်းဘူး။ ဒါဆိုရင် သင်က ဘာနဲ့မဆိုင်ဘူး။ ကောင်းမကောင်းနဲ့ မဆိုင်။ ကောင်းတဲ့အခြေအနေပေါ်မှာ ကျေနပ်နေဖို့လည်း မဟုတ်သလို၊ မကောင်းတဲ့အခြေအနေပေါ်မှာ မကျေမနပ်ဖြစ်နေဖို့လည်း မဟုတ်။ နိုင်ငံရေး၊ လူမှုရေး၊ စီးပွားရေးတွေ ကောင်းတဲ့အခြေအနေလည်းရှိမယ်၊ မကောင်းတဲ့အခြေအနေလည်းရှိမယ်။ သင်ရဲ့ခန္ဓာကိုယ် ကျန်းမာတဲ့အချိန်လည်းရှိမယ်၊ မကျန်းမာတဲ့အချိန်လည်းရှိမယ်။ သင်ရဲ့ငွေရေးကြေးရေး အဆင်ပြေတဲ့အချိန်လည်းရှိမယ်၊ အဆင်မပြေတဲ့အချိန်လည်းရှိမယ်။ အဲ့ဒါတွေက အရေးမကြီးပါဘူး။ အရေးကြီးတာ အခြေအနေတိုင်းမှာ မပြောင်းလဲတဲ့ ယေရှုခရစ်နဲ့ ဖြတ်သန်းဖို့ပဲဖြစ်တယ်။ ယေရှုခရစ်သည် မနေ့၊ ယနေ့၊ နောင်ကာလ မပြောင်းမလဲ အစဉ်အမြဲ တည်နေတယ်။ အဲဒီအစဉ်အမြဲ ကျွန်တော်နဲ့အတူရှိတဲ့ ဘုရားနဲ့ အသက်ရှင်ဖို့ပဲ။ ဒါကြောင့်မို့ ယုံကြည်သူ ဘုရားသားသမီးက ကောင်းမကောင်းနဲ့သွားဖို့မဟုတ်ဘူး။ ဘာနဲ့သွားဖို့လဲ။ အသက်ပင်နဲ့သွား။ အဲ့ဒီဧဒင်ဥယျာဉ်အလယ်မှာ အသက်ပင်ဆိုတာ ဘယ်သူ့ကို ပုံဆောင်လဲဆိုတော့ ယေရှုခရစ်ကို ပုံဆောင်တယ်။ ဒါကြောင့်မို့ သင်ဟာ ကောင်းမကောင်းနဲ့ဆိုင်သောသူလား၊ ယေရှုနဲ့ဆိုင်သောသူလား။ ယေရှုနဲ့ဆိုင်သောသူ။ ဒါကြောင့် ကောင်းမကောင်းဆိုတဲ့အခြေအနေမှာ မရပ်တည်ပါနဲ့။ ဟာ ကောင်းရင်တော့ ကျေးဇူးတော်ချီးမွမ်းမယ်၊ မကောင်းရင်တော့ ဟာ ငါ့အသက်တာ ဘုရားနဲ့များ မမှန်လို့လား။ အဲဒီလို အသက်မရှင်ပါနဲ့။ နေ့ရက်စဉ်တိုင်းမှာ ဘုရားအလိုတော်အတိုင်း အသက်ရှင်တတ်သောသူ ဖြစ်ပါစေ။ ဒီနေ့မှာ နှုတ်ကပတ်တော်အားဖြင့် အသက်တာကို ဆင်ခြင်ခွန်အားယူဖို့ရန်အတွက်က ကမ္ဘာဦး ခန်းကြီး 1 အပိုဒ်ငယ် 26 မှာ ဘုရားသခင်ကတဲ့ လူကိုတဲ့ သူ့ရဲ့ပုံသဏ္ဌာန်နဲ့အညီ ဘာလုပ်လဲဆိုတော့ ဖန်ဆင်းတယ်နော်။ အံ့ဩစရာကောင်းပါတယ်။ ကမ္ဘာဦးကျမ်း ခန်းကြီး 1 အပိုဒ်ငယ် 26 မှာ တဖန်ဘုရားသခင်က ငါတို့ပုံသဏ္ဌာန်နှင့်နော်၊ ငါတို့လို့ သုံးတယ်နော်။ ဘုရားသခင်က ငါတို့တဲ့။ အများကိန်း သုံးထားတယ်။ ဒါကြောင့်မို့ ကျွန်တော်တို့ ကိုးကွယ်ယုံကြည်တဲ့ ဘုရားသခင်က သုံးပါးတစ်လုံးတစ်ဝနော်၊ သုံးပါးတစ်ဆူပေါ့၊ အလွယ်ပြောရင်တော့ Trinity၊ ခမည်းတော်ဘုရားသခင်၊ သားတော်ယေရှုခရစ်တော်ဘုရားသခင်၊ သန့်ရှင်းသောဝိညာဉ်တော်ဘုရားသခင်။ အဲဒီသုံးပါးတစ်လုံးတစ်ဝကို ကျွန်တော်တို့က ဘာလုပ်တာလဲ။ ယုံကြည်ကိုးကွယ်တာဖြစ်တယ်။ သုံးပါးတစ်ဆူအကြောင်းက အင်မတန်နက်နဲတဲ့ ဘုရားရဲ့အကြောင်းဖြစ်တယ်။ ဒါကြောင့် ဘုရားအကြောင်းကို နားလည်ဖို့ ကျွန်တော် ဉာဏ်သိပ်မမီဘူး။ ဘယ်လောက်ပဲသိနိုင်လဲ။ ဘုရားရဲ့နှုတ်ကပတ်တော် သမ္မာကျမ်းစာက ပြောသလောက်ပဲ သိနိုင်တယ်။ ဒါကြောင့်မို့ သုံးပါးတစ်ဆူဘုရားဆိုတာက ဘုရားက သုံးပါးပေါင်းပြီးတော့ တစ်ပါးဖြစ်နေတာ မဟုတ်ဘူးနော်။ သုံးကိုယ်ခွဲထားတာလည်း မဟုတ်ဘူး။ အဲ့ဒါနက်နဲတယ်။ အဲ့ဒါ ဘုရားရဲ့ဖြစ်ခြင်းလို့ခေါ်တယ်။ ဖြစ်ခြင်းဆိုတာ လုပ်ယူထားတာ မဟုတ်။ အနီးစပ်ဆုံးကတော့ လူကိုကြည့်ရမယ်။ ဘာကြောင့်လဲ။ ဘုရားသခင်က ငါတို့ပုံသဏ္ဌာန်နှင့် တညီသဏ္ဌာန်သည် လူကိုဖန်ဆင်းကြစို့။ လူနဲ့သဏ္ဌာန်အတူတူ ဘာလုပ်လိုက်လဲ။ ဘုရားက သူ့နဲ့သဏ္ဌာန်တူအောင်။ အံ့ဩစရာကြီးနော်။ ကောင်းကင်တမန်တောင် အဲ့ဒီအခွင့်အရေးမရဘူး။ ကောင်းကင်တမန်တောင် ဘုရားနဲ့သဏ္ဌာန်အတူတူမဟုတ်။ ဘုရားနဲ့သဏ္ဌာန်တူတာ လူတဲ့။ ဟာ လူကိုဘုရားက ဘယ်လောက်ချစ်လဲဆိုတော့ အဲ့တော့ ငါတို့ပုံသဏ္ဌာန် သုံးပါးတစ်ဆူဘုရားနဲ့ သဏ္ဌာန်အတူညီစွာ ဘုရားက ကျွန်တော်တို့ကို ဖန်ဆင်းတာ။ ဒါကြောင့်မို့ လူမှာ ခန္ဓာကိုယ်မြင်နေရတဲ့ physical ခန္ဓာကိုယ်ရှိတယ်။ ခန္ဓာရှိတယ်။ မမြင်ရတဲ့အပိုင်းနှစ်ပိုင်းရှိတယ်။ အဲ့ဒါဘာလဲ။ စိတ်နဲ့ဝိညာဉ်နဲ့။ သုံးပါးတစ်ဆူဘုရားမှာလည်း မြင်ရတဲ့ ဘုရားရဲ့သဏ္ဌာန်တော်ဖြစ်တဲ့ သားတော်ယေရှုခရစ်တော်ဘုရားရှိသလို မမြင်ရတဲ့အပိုင်းနှစ်ပိုင်းရှိတယ်။ ခမည်းတော်ဘုရား နာမ်ဝိညာဉ် ဘယ်သူမှမြင်လို့မရဘူး။ သန့်ရှင်းသောဝိညာဉ်တော်ဆိုတာ ဝိညာဉ်တော်ဖြစ်တယ်။ ဘယ်သူမှမြင်လို့မရဘူး။ လူနဲ့သွားပြီးတော့ သွားတူတယ်။ လူလို့ပြောလိုက်တာနဲ့ ခန္ဓာရှိတယ်၊ စိတ်ရှိတယ်၊ ဝိညာဉ်ရှိတယ်။ အဲ့ဒါက လူတစ်ယောက်တည်းနော်။ သုံးယောက်မဖြစ်သွားဘူး။ မြတ်နေဆိုတဲ့ လူတစ်ယောက်တည်းမှာ ခန္ဓာလည်းရှိတယ်၊ စိတ်လည်းရှိတယ်၊ ဝိညာဉ်လည်းရှိတယ်။ အဲ့ဒါ မြတ်နေသုံးယောက်မဟုတ်ဘူး။ တစ်ယောက်တည်းပဲ။ ဒါကြောင့်မို့ ဘုရားရဲ့ဖြစ်ခြင်းက အင်မတန်မှ နက်နဲပါတယ်။ အဲ့ဒီဘုရားကတဲ့ သူ့ရဲ့ပုံသဏ္ဌာန်နဲ့ တညီသဏ္ဌာန်နဲ့ လူကို ဘာလုပ်လိုက်လဲ။ ဖန်ဆင်းလိုက်တယ်။ ဒါဆိုရင် ဘုရားရဲ့သဏ္ဌာန်က ဘုရားက အသားဖြူလား၊ အသားမည်းလား၊ အရပ်ရှည်လား၊ အရပ်ပုလား။ သဏ္ဌာန်ဆို ကျွန်တော်တို့က အဲ့လိုသွားစဉ်းစားလိုက်တယ်နော်။ ဘုရားသခင်သာ အသားဖြူရင်တော့ ကျွန်တော်တို့ကတော့ ဘုရားနဲ့သိပ်မတူဘူးနော်။ နည်းနည်းညိုတဲ့အထဲမှာ နည်းနည်းမည်းတဲ့အထဲမှာပါတယ်နော်။ ဘုရားသခင်က အရပ်ရှည်လား၊ အရပ်မြင့်။ ကျွန်တော်တို့က သဏ္ဌာန်ဆို ဘာကိုသွားစဉ်းစားလိုက်လဲ။ ပြင်ပကိုသွားစဉ်းစားလိုက်။ ဘုရားရဲ့သဏ္ဌာန်ဆိုသည်မှာ အတွင်းသဏ္ဌာန်ကို ပြောခြင်းဖြစ်ပါတယ်။ ကျွန်တော်တို့ရဲ့အတွင်းသဏ္ဌာန်နော်၊ အတွင်းသဘောနော်။ အဲ့ဒါက ဘုရားသခင်က သူနဲ့အတူ ဖန်ဆင်းထားတယ်။ ဒါပေမဲ့ လူကတဲ့ အဲ့ဒီကောင်းမကောင်းသိကျွမ်းရာအပင်ရဲ့အသီး ဘုရားမစားနဲ့ဆိုတဲ့ ဘုရားရဲ့ပညတ်ချက် အလိုတော်ကို ချိုးဖောက်လိုက်တဲ့အခါမှာ သဏ္ဌာန်ပျက်သွားတယ်။ ပုံသဏ္ဌာန် ဘာလို့သွားလဲ။ ပျက်သွားတယ်။ အဲ့ဒီသဏ္ဌာန်ပျက်သွားတာနဲ့နော် ကျွန်တော်တို့ရဲ့သဘောတွေအားလုံးဟာ ဖောက်ပြန်သွားတယ်။ ဖောက်ပြန်သွားတယ်။ ဒါကြောင့်မို့ ခုနကလည်း ဆရာတော်တွေပြောပါတယ်။ God is love၊ ဘုရားသခင်သည် ချစ်ခြင်းမေတ္တာဖြစ်တော်မူ၏။ အဲ့ဒီချစ်ခြင်းမေတ္တာရဲ့သဘောက ဘယ်သူ့ထဲထဲမှာရှိလဲ။ လူရဲ့အထဲထဲမှာရှိတယ်။ ဒါပေမဲ့ အပြစ်လုပ်ပြီးနောက်ပိုင်းမှာ အဲ့ဒီအထဲထဲမှာရှိတဲ့ မေတ္တာရဲ့သဘောက ဘုရားသဘောနဲ့မတူတော့ဘူး။ ဒါကြောင့်မို့ ချစ်ခြင်းမေတ္တာတိုင်းကတော့ ဘုရားမဟုတ်ဘူးဆိုတာကို နားလည်ဖို့ အရေးကြီးသွားတယ်။ ဘာလို့လဲဆိုတော့ လူကကျဆင်းသွားတာပေါ့။ လူကကိုယ်ချစ်ချင်တာပဲ ချစ်တော့တာ။ တချို့ချစ်ခြင်းမေတ္တာရှိပါတယ်။ ကိုယ့်မိသားစုပဲချစ်တတ်တယ်။ သူများမိသားစု မချစ်တတ်ဘူး။ ကိုယ့်ကလေးပဲချစ်တယ်။ သူများကလေးမချစ်တတ်ဘူး။ ဟာ အဲ့ဒါက ဘုရားရဲ့သဘောမှာ မဟုတ်ဘူး။ ဘုရားရဲ့သဘောက ဘုရားအားလုံးကို မခွဲခြားဘဲနဲ့ တန်းတူချစ်တာ။ ဒါပေမဲ့ လူက ကိုယ်နဲ့သဘောတူတဲ့လူပဲ ဘာလုပ်တာလဲ။ ချစ်တာ။ ကိုယ့်ရဲ့ဘာသာဝင်ကိုပဲချစ်တာ။ ကိုယ်နဲ့ဂိုဏ်းဂဏတူတဲ့လူပဲ၊ ကိုယ်နဲ့လူမျိုးတူတဲ့လူပဲချစ်တာ။ ကိုယ်နဲ့လူမျိုးမတူရင် သိပ်ကြည့်လို့မရတော့ဘူး။ ကိုယ်နဲ့ဂိုဏ်းဂဏမတူရင်လည်း သိပ်ကြည့်လို့မရတော့ဘူး။ ကိုယ်နဲ့ဘာသာမတူရင်လည်း ဒါသိပ်အဆင်မပြေတော့ဘူး။ အဲ့ဒါလူရဲ့မေတ္တာလို့ခေါ်တယ်။ ပျက်ယွင်းသွားတာ။ ပုံသဏ္ဌာန်ဘာလုပ်သွားလဲ။ ပျက်ယွင်းသွားတာ။ ဒါကြောင့်မို့ အဲ့ဒီပျက်ယွင်းသွားတဲ့ပုံသဏ္ဌာန်ကို ဘုရားကအသစ်ပြန်ပြုပြင်ပေးတယ်။ ဘယ်သူ့အားဖြင့်လဲ။ သားတော်ယေရှုခရစ်တော်အားဖြင့်။ အဲ့ဒီပျက်ယွင်းသွားတဲ့အကြောင်းရင်း အဓိကအချက်က ဘာကြောင့်လဲဆိုရင်တော့ အပြစ်ကြောင့်ဖြစ်တယ်။ အပြစ်ကြောင့်။ အဲ့ဒီအပြစ်တရားဝင်လာတဲ့အခါမှာ လူဟာချစ်ချင်တဲ့သူပဲချစ်တယ်။ မချစ်ချင်တဲ့သူ မချစ်တော့။ ကိုယ်ကျေးဇူးပြုချင်တဲ့သူပဲပြုမယ်။ ကျေးဇူးမပြုချင်တဲ့သူ မပြုတော့။ ကိုယ်သည်းခံချင်တဲ့သူပဲသည်းခံမယ်။ ကိုယ်သည်းမခံချင်တဲ့သူ သည်းမခံ။ အဲ့ဒါလူရဲ့သဘောသဘာဝဖြစ်သွား။ ဒါကြောင့်မို့ ဘုရားက အဲ့ဒီအပြစ်ကြောင့်ပျက်ယွင်းသွားတဲ့ အတွင်းသဏ္ဌာန်ကို လက်ဝါးကပ်တိုင်မှာ ဘာလုပ်ပေးလဲဆိုတော့ အသေခံခြင်းအားဖြင့် ပြုပြင်ပေးတယ်။ ကျွန်တော်အပြစ်တွေကိုယူသွားတယ်။ သင်္ဂြိုဟ်တယ်။ သုံးရက်မြောက်သောနေ့မှာ ရှင်ပြန်ထမြောက်တယ်။ ဒါကြောင့် ယေရှုခရစ်တော်ဘုရားကို ယုံကြည်သောသူဟာ အမိဝမ်းထဲကမွေးတုန်းက ဘာသားလဲဆိုတော့ အပြစ်သား။ သခင်ယေရှုကို ယုံလဲယုံလိုက်တော့ ဘာသားဖြစ်သွားလဲ။ ဘုရားသားဖြစ်သွား။ အဲ့ဒါကို ဘာလို့ခေါ်ဆိုတော့ born again လို့ခေါ်ပါတယ်။ Born again။ ဒုတိယအကြိမ် ဘာလုပ်လာလဲ။ မွေးဖွားလာတယ်။ ဒုတိယအကြိမ် မွေးဖွားလာ။ ပထမအကြိမ်မွေးတုန်းက ဘယ်မှာမွေးလဲ။ အမိဝမ်းထဲမှာမွေးတယ်။ ဘာသားလဲ။ အပြစ်သား။ ခရစ်ယာန်မိဘနှစ်ပါးပဲမွေးမွေး၊ ဘယ်လိုပဲမွေးမွေး၊ ပထမမွေးခြင်းမှာ အားလုံးသည်တူညီတယ်။ သင်ကဘယ်ဘာသာပဲဖြစ်၊ ဘယ်လူမျိုးပဲဖြစ်၊ ပထမမွေးခြင်းမှာပဲရှိနေသေးရင် အဲ့ဒါအပြစ်သားပဲ။ ဒါကြောင့်မို့ ဖာရိရှဲနီကောဒင်က ညအချိန်မှာ ယေရှုဆီကိုလာတဲ့အခါမှာ ထာဝရအသက်အကြောင်းလာမေးတဲ့အခါမှာ နီကောဒင်ကို ယေရှုက ပြတ်ပြတ်သားသားပဲပြောတယ်။ နီကောဒင်၊ မင်းဒုတိယမွေးခြင်းကိုမခံဘူးဆိုရင် ကောင်းကင်နိုင်ငံဝင်ဖို့မပြောနဲ့၊ မင်းမြင်တောင်မမြင်ရဘူး။ ဟာ၊ နီကောဒင်ကနားမလည်ဘူး။ ဒုတိယအကြိမ်မွေးရအောင် ကျွန်တော်ကအသက်အရွယ်ကြီးနေပြီ။ အမေ့ဗိုက်ထဲကိုတစ်ခေါက်ပြန်ဝင် ဘယ်လိုလုပ်မွေးနိုင်မလဲ။ အာ၊ နီကောဒင်၊ ငါပြောတဲ့ဒုတိယမွေးခြင်းဆိုတာ မင်းနားလည်ထားတဲ့ ပထမမွေးခြင်းလို အမိဝမ်းထဲကမွေးတာမျိုး မဟုတ်ဘူး။ မေထုန်သံဝါသအားဖြင့် ဖွားသောသားမဟုတ်၊ လူ့အလိုအလျောက်ဖွားသောသားမဟုတ်၊ လူမျိုးနှင့်ဆက်ဆံ၍ ဖွားသောသားမဟုတ်၊ ဘုရားသခင်ဖြစ်ပွားစေသောသားဖြစ်တယ်။ ရေနှင့်ဝိညာဉ်တော်မမွေးသောသူ ကောင်းကင်နိုင်ငံမဝင်ရဘူး။ ဘာကိုပြောတာလဲ။ ရေဆိုတာပုံဆောင်ချက်ဖြစ်တယ်။ ဘုရားရဲ့နှုတ်ကပတ်တော်နော်။ ကျွန်တော့်တယောက်ကမေးတယ်၊ ဆရာတဲ့၊ အဲ့ဒါနားမလည်ဘူး။ ဒုတိယမွေးခြင်းဆိုတာဘာလဲ။ ရေနှင့်ဝိညာဉ်တော်မွေးတယ်ဆိုတာ ဘယ်လိုမွေးတာလဲ။ ရေဆိုတာ နှုတ်ကပတ်တော်ကိုပြောတာဖြစ်ပါတယ်။ နှုတ်ကပတ်တော် ဘယ်သူ့အကြောင်းလဲ။ ဧဝံဂေလိတရား၊ သခင်ခရစ်တော်ဘုရား သင့်အပြစ်အတွက် လက်ဝါးကပ်တိုင်မှာအသေခံတယ်။ သုံးရက်မြောက်သောနေ့မှာ ရှင်ပြန်ထမြောက်တယ်။ သင့်အပြစ်တွေကို ယေရှုသည် ဖယ်ရှားပေးလိုက်ပြီ။ ဟိုးကမ္ဘာဦးထဲကပါလာတဲ့ မွေးရာပါပါလာတဲ့ လောဘ၊ ဒေါသ၊ မောဟ အထဲထဲမှာပါလာတဲ့အပြစ်ကို ယေရှုသည် ဘာလုပ်ပြီးလဲ။ ဖယ်ရှားပြီးသွားပြီ။ အဲ့ဒါကိုယုံလိုက်ရင် ရေ၌မွေးတယ်လို့ခေါ်ပါတယ်။ အဲ့ဒီလိုယုံလိုက်တာနဲ့ ဧဖက် 1:13 အရ သင်တို့သည် ကယ်တင်တော်မူခြင်းအကြောင်းနှင့်ယှဉ်သော ဧဝံဂေလိတရားတည်းဟူသော ခရစ်တော်ရဲ့အကြောင်းကို ကြားပြီးတော့ ယုံလိုက်တဲ့အခါမှာတဲ့ သန့်ရှင်းသောဝိညာဉ်တော်ရဲ့ ဘာလုပ်ခြင်းကိုခံရလဲ။ တံဆိပ်ခတ်ခြင်းကိုခံရတယ်။ ဒါကြောင့်မို့ ဧဝံဂေလိတရား နှုတ်ကပတ်တော် ရေနဲ့မွေးတယ်ဆိုတာ နှုတ်ကပတ်တော် ဧဝံဂေလိတရားကို ယုံလိုက်တာ၊ ယုံပြီးတာနဲ့ သန့်ရှင်းသောဝိညာဉ်တော် ဘယ်မှာရောက်လာလဲ။ အထဲမှာရောက်လာ။ အဲ့ဒါ ရေနှင့်ဝိညာဉ်တော်မွေးတယ်လို့ခေါ်တယ်။ ဧဖက် 1:13 အရ၊ ယောဟန် 1:12 အရ၊ ထိုသူကို လက်ခံသမျှသောသူတည်းဟူသော ကိုယ်တော်ကိုယုံကြည်သောသူတို့ဟာ ဘုရားသခင်၏သားဖြစ်ရတဲ့အခွင့်ကိုပေးတယ်။ ဒါကြောင့် ဒုတိယမွေးခြင်းဆိုတာ ဘာအဓိပ္ပာယ်လဲဆိုရင်တော့ ယေရှုကိုယုံကြည်လက်ခံခြင်းအားဖြင့် ဘုရားသားဖြစ်ခြင်းလို့ အဓိပ္ပာယ်ရပါတယ်။ ဒုတိယမွေးခြင်းဆိုတာ သင်ဘယ်သားကနေ ဘယ်သားပြောင်းသွားလဲ။ အပြစ်သားကနေပြီးတော့ ဘုရားသားကိုပြောင်းသွားတယ်။ သင်ဟာသန့်ရှင်းသူဖြစ်သွားတယ်။ ဘုရားသားဖြစ်သွားတယ်။ သင်လုပ်တာ တပြားသားမှမပါဘူးနော်။ ဒါကြောင့်မို့ မနေ့ညပဲ ကျွန်တော်တို့ဟိုမှာ တောင်ငူလာတော့ မိုးချုပ်သွားတော့ ဆရာနဲ့ချိန်းတာ ဟိုထိပ်မှာစောင့်၊ ကျွန်တော်တို့လည်း ဟာ လမ်းတွေလိုက်ရှာနော်၊ ဘုန်းကြီးကျောင်း ဘယ်ဘုန်းကြီးကျောင်းလဲ၊ ဟာ ဘုန်းကြီးကျောင်း ဟိုလမ်းကြားထဲရောက်သွားတယ်။ ပြီးရင်ပြန်ထွက်လာရတယ်။ ဟာ လမ်းတွေမှားတာ၊ ညဘက်ဆိုတော့ ကျွန်တော်လည်း တစ်ခါမှ မရောက်ဖူးတော့ အော် ကျွန်တော် အဲ့ဒါ လမ်းမှားနေနဲ့မှ နောက်ဆုံးမှာ ဆရာက ဆိုင်ကယ်နဲ့ လာခေါ်တော့မှ ဆရာနောက်လိုက်တော့မှ အော် အဆင်ပြေသွားတော့တယ်။ ဒါမှ ကျွန်တော် ဘာစဉ်းစားမိလဲဆို အော် ကောင်းကင်နိုင်ငံ တစ်မလွန်မှာ ထာဝရသုခချမ်းသာ ဝင်စားဖို့အတွက်လည်း ကောင်းကင်ကနေ ဘုရား ဒါလုပ် ဒါလုပ် ညွှန်ကြားနေတော့ ကျွန်တော်အားလုံး ခေတ်စကားနဲ့ပြောတော့ တိုင်ပတ်ပြီနော်။ ဟိုဟာလုပ်ရမယ်၊ ဒီဟာလုပ်ရမယ်၊ ဥပုသ်နေ့စောင့်အောင်မယ်၊ အားသွားအောင် ကောင်းကင်နိုင်ငံရောက်မှာ မဟုတ်တော့။ ဒါပေမဲ့ ယေရှုက ဘာလုပ်လဲ။ ချစ်လွန်းလို့တဲ့ ကိုယ်တိုင်ဆင်းလာပြီးတော့ လာကယ်လိုက်တယ်။ ညတုန်းက သခင်နော်၊ ဒီသခင်ယေရှု ဆင်းကယ်သလိုပဲ ဆရာက ကိုယ်တိုင်လာပြီးတော့ ကျွန်တော်နဲ့ တွေ့လဲတွေ့လာရော လမ်းမမှားတော့ သဘောပေါက်သွားတယ်နော်။ ဒါကြောင့်မို့ ကောင်းကင်နိုင်ငံရောက်ဖို့အတွက် သခင်ယေရှုကလေ ဘယ်လောက်ချစ်လဲဆိုတာလေ လမ်းမညွှန်တော့ဘူး။ ငါသည် လမ်းခရီးဖြစ်၏တဲ့၊ သမ္မာတရားလည်းဖြစ်တယ်၊ အသက်လည်းဖြစ်တယ်။ ငါ့ကို အမှီပြုလိုက်တဲ့။ အမှီမပြုရင်တော့ ဘယ်သူမှ ခမည်းတော်ထံသို့ မရောက်ဘူးတဲ့။ ဒါကြောင့် ယေရှုကို ယုံလည်းယုံလိုက်ကော ကျွန်တော်တို့က အဲ့ဒီဘုရားရဲ့ ကျေးဇူးပြုခြင်းအားဖြင့် ကောင်းကင်နိုင်ငံသွားဖို့အတွက် ဘာမှစိတ်ပူစရာမလိုတော့။ ထိုသခင်ခရစ်တော်ဘုရားကို ယုံကြည်ခြင်းအားဖြင့် ခရစ်တော်နဲ့အတူ ခရစ်တော်ကိုယုံပြီး သေလွန်သောသူဟာ ထိုသခင်နဲ့အတူ ဘုရားသခင်က ပို့ဆောင်မယ်။ ကျွန်တော်တို့က ထာဝရကောင်းကင်နိုင်ငံကို ရောက်ဖို့ရန်အတွက် စိတ်ချမှုရရှိသွားတယ်ဆိုတာ တွေ့ရတယ်။ ဒါကြောင့်မို့ သခင်ခရစ်တော်ဘုရားကို ယုံကြည်ခြင်းအားဖြင့် သင်ဟာ ဘုရားသားဖြစ်သွားတယ်။ အဲ့ဒါကို ဘာလို့ခေါ်လဲဆိုတော့ ဒုတိယမွေးခြင်းလို့ ခေါ်တယ်နော်။ ဒါကြောင့်မို့ နဂိုတုန်းက ကျွန်တော်တို့ကို တချို့ကမေးတယ်။ Born again ဖြစ်ပြီလား၊ ဒုတိယမွေးခြင်းခံပြီလား။ ဟာ နားမလည်ဘူး၊ ဘာပြောမှန်းမသိ။ တကယ်တော့ ဒုတိယမွေးခြင်းဆိုတာ ရိုးလေးပါပဲ။ သခင်ယေရှုကို မိမိကယ်တင်ပိုင်ရှင်ဖြင့် ယုံကြည်လက်ခံလိုက်ခြင်းကို သင်ဘုရားသားဖြစ်သွားခြင်းကို ဘာလို့ခေါ်တာလဲ။ ဒုတိယမွေးခြင်းလို့ခေါ်တာ။ ပထမမွေးခြင်းက အပြစ်သား၊ ဒုတိယမွေးတဲ့အခါမှာ ဘာသားဖြစ်သွားလဲ။ ဘုရားသားဖြစ်သွားတယ်။ ဒါကြောင့်မို့ ကိုလောသဲခန်းကြီး 3 အပိုဒ်ငယ် 10 မှာ ဘုရားက အဲ့ဒီကမ္ဘာဦးမှာ ပျက်ယွင်းသွားတဲ့ ပုံသဏ္ဌာန်ကို အသစ်ပြုပြင်လိုက်တယ်။ ကိုလောသဲခန်းကြီး 3 အပိုဒ်ငယ် 10 မှာ ကိုလောသဲဩဝါဒစာ အခန်းကြီး 3 အပိုဒ်ငယ် 10 ဖန်ဆင်းတော်မူသောသူ၏ ပုံသဏ္ဌာန်နှင့်အညီ ကျွန်တော်တို့ကို ဖန်ဆင်းတဲ့ ဘုရားရဲ့ ပုံသဏ္ဌာန်နှင့်အညီတဲ့ မှန်သောပညာအားဖြင့် အသစ်ပြုပြင်သော လူသစ်ကို ယူတင်ဝတ်ဆောင်သောသူ ဖြစ်ကြ၏။ အော် သင်နှင့်ကျွန်ုပ်က ဘုရားသခင် အသစ်ပြုပြင်တဲ့ ဘာကိုလဲ။ လူသစ်ကို ယူတင်ဝတ်ဆောင်သောသူ ဖြစ်တယ်။ ပျက်ယွင်းသွားတဲ့ ပုံသဏ္ဌာန်ကိုနော်၊ အာဒံနဲ့ဧဝ ကျဆင်းသွားတဲ့အခါမှာ ပုံသဏ္ဌာန်ပျက်သွားတာ။ ချစ်ခြင်းမေတ္တာရှိတယ်။ ဒါပေမဲ့ အဲ့ဒီမေတ္တာ ချစ်ချင်တဲ့သူချစ်တာ၊ ဘုရားကိုလည်း မချစ်တော့ဘူး။ ကိုယ်ချစ်ချင်တာ လျှောက်ချစ်တာ။ အရက်ကြိုက်တဲ့သူက ဘာကိုပဲချစ်မှာလဲ။ အရက်ပဲချစ်မှာပေါ့။ ဘိန်းကြိုက်တဲ့သူက ဘာပဲချစ်မလဲ။ ဘိန်းကိုပဲချစ်မှာပေါ့။ လောင်းကစားကြိုက်တဲ့သူက လောင်းကစားကိုပဲချစ်မှာပေါ့။ ပိုက်ဆံတပ်မက်တဲ့သူက ပိုက်ဆံပဲချစ်မှာပေါ့။ ဘုရားကို မချစ်တော့ဘူး။ ဒါကြောင့် ဘုရားသခင်က ပညတ်ချက်တွေကို သူပြန်ချုပ်ပေးတဲ့အခါမှာ ချစ်ခြင်းမေတ္တာနဲ့ပဲ ပြန်ချုပ်ပေးတယ်။ သင်၏ဘုရားသခင် ထာဝရဘုရားကိုတဲ့ စိတ်နှလုံးအကြွင်းမဲ့ အစွမ်းသတ္တိရှိသမျှ ဉာဏ်ရှိသမျှနဲ့ ချစ်လော့။ ကိုယ်နှင့်စပ်ဆိုင်သောသူကိုလည်း ကိုယ်နှင့်အမျှ ချစ်ပါ။ ဘုရားက ချစ်ခြင်းမေတ္တာရှိသောသူဟာတဲ့ အကျင့်တရားတွေအားလုံးကို ဘာလုပ်လဲ။ ပြီးပြည့်စုံသောသူ ဖြစ်တယ်တဲ့။ ချစ်တတ်သွားရင် ပြီးသွားပြီ။ ဒါပေမဲ့ အဲ့ဒီချစ်တတ်ဖို့ဆိုတာကလည်း လူဟာ ကြိုးစားချစ်လို့မရဘူး။ ပျက်ယွင်းသွားတဲ့ ပုံသဏ္ဌာန်အဟောင်းရဲ့ ချစ်ခြင်းမေတ္တာက ဘယ်လိုမှ ဘုရားသဘောမဟုတ်တော့။ ဒါကြောင့် ဘုရားသဘောနဲ့ ချစ်တတ်အောင် ဘုရားက ကျွန်တော်တို့ ဘာလုပ်လိုက်လဲ။ အသစ်ပြုပြင်လိုက်တယ်။ ပုံသဏ္ဌာန်အသစ် ဘာလုပ်လဲ။ ပြုပြင်လိုက်တယ်။ အဲ့ဒီပုံသဏ္ဌာန်အသစ် ပြုပြင်လိုက်တဲ့အရာကတဲ့ ဘာဖြစ်ရမလဲဆိုရင်တဲ့ ကြီးထွားရမယ်နော်။ ကျွန်တော်တို့ရဲ့ ဘုရားရဲ့သဏ္ဌာန်က တဖြည်းဖြည်းနဲ့ ဘာလုပ်ရမလဲ။ ကြီးထွားဖို့ ဘုရားသခင်က သမ္မာကျမ်းစာထဲမှာ ဖော်ပြပါတယ်။ ဒါကြောင့်မို့ ကျွန်တော်တို့ ဘဝခရီးကို နှင်စေသောရည်ရွယ်ချက်ဆိုတာ စာအုပ်လေးတစ်အုပ်ထွက်တယ်နော်။ The Purpose of Driven Life ဆိုပြီးတော့နော်။ အဲ့ဒါ ဆရာကြီး Rick Warren ရေးတာ။ သူက ဘာပြောလဲဆိုတော့ လောကမှာတဲ့ ကျွန်တော်တို့ကို ဘုရားသခင်ထားတဲ့ အန္တိမပန်းတိုင်၊ အန္တိမပန်းတိုင်ဆိုတာ အဆုံးစွန်ဆုံး ဘုရားရဲ့ ရည်ရွယ်ချက်ပေါ့။ အဲ့ဒီအန္တိမပန်းတိုင်က လောကမှာတဲ့ ဇိမ်ခံဖို့မဟုတ်ဘူးတဲ့။ လောကမှာ ဘုရားသားသမီးဆိုတာ သူများထက်ချမ်းသာရမယ်။ အဲ့ဒီချမ်းသာခြင်းကို ကြည့်ပြီးတော့ လူတွေက ကိုယ်ကိုးကွယ်တဲ့ဘုရားကို အထင်ကြီးလာမယ်။ အဲ့ဒီလိုပြောင်းလဲလာ၊ အဲ့ဒါမဟုတ်ဘူးတဲ့။ လောကမှာ ဘုရားသားသမီးဆိုတာ သူများထက် အောင်မြင်ကျော်ကြား နာမည်ကြီးရမယ်။ ဟာ လောကမှာ ဘုရားသားသမီးဆိုတာ သူများထက်ပိုပြီးတော့ ကောင်းတဲ့အိမ်မှာ နေနိုင်ရမယ်၊ သူများထက် အကောင်းစားအဝတ်စား ဝတ်နိုင်ရမယ်၊ အဲ့ဒါမဟုတ်ဘူးတဲ့။ အဲ့ဒါ အပြင်ပန်းသဏ္ဌာန်တွေတဲ့၊ ပျက်စီးသွားမယ့်အရာတွေ။ လောကမှာ ဘုရားသခင် သင့်ကိုထားတဲ့ ရည်ရွယ်ချက်၊ အန္တိမပန်းတိုင်ဆိုတာတဲ့ ဇိမ်ခံဖို့ မဟုတ်ပါဘူးတဲ့။ တနေ့တခြား သင့်ကို ဖန်ဆင်းတဲ့ ဘုရားနဲ့ တူလာဖို့ဖြစ်တယ်။ ခရစ်တော်နဲ့ တူလာဖို့ဖြစ်တယ်။ ဘယ်မှာရေးထားလဲဆိုတော့ ဧဖက်ဩဝါဒစာ အခန်းကြီး 4 အပိုဒ်ငယ် 13 မှာ၊ ဧဖက်ဩဝါဒစာ အခန်းကြီး 4 အပိုဒ်ငယ် 13 မှာ ငါတို့ရှိသမျှသည် ယုံကြည်ခြင်းသို့၎င်း၊ ဘုရားသခင်၏သားတော်ကို သိကျွမ်းခြင်းသို့၎င်း တညီတညွတ်တည်းရောက်၍၊ ခရစ်တော်၏ပြည့်စုံခြင်းပမာဏအရပ်တည်းဟူသော ကြီးရင့်သောလူအဖြစ်သို့ ရောက်ကြသည်တိုင်အောင် ဖြစ်သတည်း။ ဘုရားက သင့်ကို ကယ်တင်ခြင်းရပြီးတော့ born again ဖြစ်ပြီ၊ သင်ဟာ ဘုရားသားဖြစ်ပြီ၊ အဲ့ဒါလောက်နဲ့ ဘုရားက ပုံသဏ္ဌာန်အသစ် ဖြစ်သွားပြီ။ အဲ့ဒီမဟုတ်ဘူး။ ဘုရားသခင်က သာပြီး ဘာလုပ်လာဖို့လဲ။ ကြီးရင့်သောသူ။ ဘယ်သူကဲ့သို့လဲ။ ကြီးရင့်သောသူဆိုတာ ခရစ်တော်၏ပြည့်စုံခြင်းပမာဏအရပ်တည်း။ ခရစ်တော်နည်းတူ ဖြစ်လာဖို့အတွက် ဘုရားသခင်က အဲ့ဒီရည်ရွယ်ချက်နဲ့ ကျွန်တော်တို့ကို ဒီလောကကြီးထဲမှာ ထားထားတယ်။ ဒါကြောင့်မို့ ခပ်သိမ်းသောအရာက ကျွန်တော်တို့ရဲ့ ဝိညာဉ်ရေးရာ အကျိုးအတွက် ဖြစ်တယ်။ တခါတရံမှာ သင့်ဘဝမှာ တွေ့ကြုံတဲ့အရာတွေက သင့်ရဲ့ခန္ဓာအတွက် ကောင်းချင်မှကောင်းမယ်။ သင့်ရဲ့စိတ်ပိုင်းအတွက် ကောင်းချင်မှကောင်းမယ်။ ဘယ်သူမှ ဒုက္ခဆင်းရဲခြင်းတွေ မတွေ့ကြုံချင်ဘူး။ အမြဲတမ်း ကျန်းမာနေချင်တယ်။ အမြဲတမ်း ငွေရေးကြေးရေး အဆင်ပြေချင်တယ်။ တခါတရံမှာ အဆင်မပြေခြင်းတွေ ကြုံတွေ့ရတယ်မလား။ အဲ့ဒါက ဘာအတွက်လဲ။ သင့်ရဲ့ဝိညာဉ်ရေးရာ အကျိုးအတွက် ဖြစ်တယ်။ ဒါကြောင့်မို့ ကျွန်တော် ဒီရက်ပိုင်းတွင်းမှာ ဒေသနာကျမ်းလေးကို သွားပြီးတော့ ဖတ်မိတော့ ဘုရားသခင်ဟာတဲ့ လူကိုတဲ့ ကောင်းစားခြင်းနဲ့ ဆင်းရဲခြင်းကို အလှည့်အလှည့်ပေးတယ်။ ဘာကြောင့်လဲဆိုရင်တဲ့ လူသည် မိမိနောက်မှာ ဖြစ်လတံ့သော အမှုအရာတွေကို သိမယ့်အကြောင်းတဲ့ ဘုရားသခင်သည် ကောင်းစားခြင်းနဲ့ ဆင်းရဲခြင်းကို ဘယ်လိုပေးလဲ။ အလှည့်အလှည့်ပေးတယ်။ ကျွန်တော် အဲ့ကျမ်းစာဖတ်ပြီးတော့ ဘုရားသခင်လို့ ကောင်းစားခြင်းကြီးပဲ ပေးပါလားလို့၊ ဘာလို့ ဆင်းရဲခြင်းကို တစ်လှည့်ပေးရသေးတာလဲလို့။ အသက်ရှင်တဲ့အချိန် တောက်လျှောက် ကျန်းမာနေရင် မကောင်းဘူးလား။ ဘာလို့ နှာစေးချောင်းဆိုး သွေးကြိုး ဘာလဲ၊ သွေးကြိုးတော့ ဘာလဲ၊ သွေးတိုးနော်၊ ဆီးချိုနော်၊ အဲ့ဒါနော်၊ အဲ့ဒီရောဂါတွေပေါ့ဗျာ၊ ဘာလို့ဖြစ်ရသေးတာလဲနော်။ ဘုရားသခင် မဖြစ်ရင် မကောင်းဘူးလား။ ကျွန်တော်တို့ သက်တာထဲမှာ တစ်ခါမှဗျာ ပိုက်ဆံတွေ အားလုံး အဆင်ပြေနေပြီနော်၊ စားစရာတွေလည်း ရှိနေ၊ အကြွေးမရှိဘူး၊ အားလုံး အဆင်ပြေနေ မကောင်းဘူးလား။ အခုက ခက်ခဲလိုက်၊ လောကကြီးက အခုက ဘာမှန်းမသိ၊ နိုင်ငံရေး၊ လူမှုရေး၊ စီးပွားရေးတွေ အကုန်လုံး ကမောက်ကမတွေကြီးပဲ။ အခုလည်း ဒီမှာ လာမယ့် 7 ရက်နေ့ ဘာပါလဲ၊ နေက ဟုတ်ပါဘူး၊ နေတောင်ဖြစ်တယ်၊ လကျက်မှာနော်။ လက ဘာဖြစ်သွားမလဲဆိုတော့ သွေးလိုနော်၊ နီရဲသွားမယ်။ ဟာ အဲ့ဒီလကတဲ့နော်၊ ကမ္ဘာနဲ့ အနီးဆုံးမှာ ရောက်မယ်တဲ့။ ဟာ ကမ္ဘာနဲ့ အနီးဆုံးဆိုတော့ မြေငလျင်များ ထပ်လှုပ်မလား၊ ဒီရေတွေများ တက်လာပြီးတော့ ရေများကြီးမလား။ ဟာနော်၊ ကမ္ဘာကြီးကနော် တဖြည်းဖြည်းနဲ့ စိတ်လာနော်၊ စစ်ပွဲတွေက တဖြည်းဖြည်းနဲ့ များလာတယ်၊ မြေလှုပ်ခြင်းတွေက ဟာ နေရာတကာတိုင်းမှာ တွေ့နေရတယ် ကျွန်တော်တို့။ ဒါကြောင့်မို့ ဒီလောကကြီးထဲမှာ ဘုရားသခင်ကလေ ကိုဗစ်ထဲက သင်တာပါနော်၊ ကိုဗစ်ထဲက သင်တာ။ သင်တော့လည်း ပြီးသွားတော့၊ ကိုဗစ်ပြီးတော့လည်း ဒုံရင်းမှာပဲနော်။ ကိုဗစ်ကာလအတွင်းတော့ ဘုရားသခင် ဒီအချိန်ကစပြီးတော့ ကိုယ်တော်အတွက် ဆက်ကပ်ပါတော့မယ်၊ ဘုရားကျောင်း မှန်မှန်တက်ပါတော့မယ်၊ ကျမ်းစာ မှန်မှန်ဖတ်ပါ။ ကိုဗစ်လည်း ပြီးသွား၊ ပြီးသွား။ ကျွန်တော့်ဆရာတစ်ယောက်ရှိတယ်၊ သူ လေယာဉ်စစီးတော့လေ၊ လေယာဉ်စီးပြီးတော့ သူပြန်လာတာ၊ လေယာဉ်က ခါတာ၊ ဘုရားသခင် လေယာဉ်ကွင်းကို အမြန်ဆုံး ချောမောအောင် ရောက်အောင် လုပ်ပေးပါ။ အကယ်လို့ ချောချောမောမော လေယာဉ်ပြန်ဆင်းလို့ရှိရင် ဒီနေ့ကစပြီး ကျမ်းစာ မှန်မှန်ဖတ်ပါတော့မယ်၊ ဆယ်ဖို့တစ်ဖို့လည်း မှန်မှန်ထည့်ပါတော့မယ်၊ ဘုရားကျောင်းလည်း မှန်မှန်တက်ပါတော့မယ် ကိုယ်တော်နော်၊ သူများကိုလည်း မချည်နှောင်တော့ပါဘူး၊ ခွင့်လွှတ်ပါမယ်၊ လူတိုင်းကို ချစ်ပါမယ်၊ ကတိတွေပေးတာ။ ဘုရားသခင် မဆပါနော်။ လေယာဉ်ကွင်းကနေ လေယာဉ်က ကောင်းကောင်းလည်း ပြန်ဆင်းရော ခုနကတိပေးတာ အကုန်မေ့သွား။ ကျွန်တော်လည်း အဲ့လိုပဲ၊ ကိုဗစ်ကာလတုန်းကလည်း အသက်ရှူလို့မရတော့ဘူး။ ဟာ အဲ့ချိန်တုန်းကတော့ ဘုရားသခင် ကိုယ်တော်အတွက် အသက်ရှင်ပါတော့၊ ကိုဗစ်လည်းပြီးသွား၊ ဒုံရင်းပဲ ပြန်မေ့သွား။ ဒါကြောင့် ဘုရားသခင် တစ်ချက်တစ်ချက် ကျွန်တော်တို့ သတိပေးရ၊ ဒီလောကကြီးက မတည်မြဲဘူးနော်။ ဘာလို့ ဘုရား ကောင်းစားခြင်းနဲ့ ဆင်းရဲခြင်းကို အလှည့်အလှည့်ပေးရတာလဲ။ မတည်မြဲခြင်းကို ပြနေတာ။ ကောင်းစားခြင်းဆိုတာလည်း မတည်မြဲဘူး။ မကောင်းစားခြင်းဆိုတာလည်း၊ ဒါကြောင့်မို့ သင်ဘယ်လောက် စိတ်ညစ်နေလဲ၊ သင်ဘယ်လောက် ဒုက္ခရောက်နေလဲ။ အဲဒီဒုက္ခလည်း မတည်မြဲဘူးဆိုတာကို နှလုံးသွင်းလိုက်ပါ။ သင်ဘယ်လောက်အဆင်ပြေနေလဲ။ အဲဒီအဆင်ပြေခြင်းကလည်း မတည်မြဲဘူးဆိုတာ နှလုံးသွင်းလိုက်ပါ။ တည်မြဲတာ ဘာမှမရှိဘူး။ တည်မြဲတာ ဘုရားစကားပဲရှိတယ်။ ကောင်းကင်နဲ့မြေကြီး မတည်သော်လည်း ငါ့စကားတည်လိမ့်မယ်။ ဒါကြောင့် ခရစ်ယာန်ယုံကြည်သူ ဘုရားသားသမီးဆိုတာ ဘုရားစကားနဲ့ အသက်ရှင်ရတာ။ နှုတ်ကပတ်တော် ကျမ်းစာသင်တန်းတွေ၊ သမ္မာတရား၊ တရားဟောချက်တွေ၊ ဒါအင်မတန်မှ အရေးကြီးတယ်။ နေ့စဉ်ကိုယ်တိုင် ကျမ်းစာဖတ်ရှုဖို့ အရေးကြီးတယ်။ ဘုရားက ကျွန်တော်တို့ကိုလေ သဏ္ဌာန်သူနဲ့ပြန်တူအောင် ယေရှုခရစ်တော်အပြင် လုပ်ပေးပြီးသွားပြီ။ ဒါပေမဲ့ ဘုရားသခင်က အဲ့ဒီနေရာမှာပဲ ထားတာမဟုတ်ဘူး။ တဖြည်းဖြည်းနဲ့ ဘာလုပ်ရမလဲ။ ခရစ်တော်နည်းတူ ကြီးရင့်တဲ့ ဝိညာဉ်ရေးရာမှာ ကြီးထွားရင့်ကျက်ပြီးတော့ ခရစ်တော်နည်းတူ အသက်ရှင်တဲ့သူအဖြစ် ရောက်ရှိဖို့ဖြစ်တယ်။ ဒါပေမဲ့ ကျွန်တော်တို့ရဲ့ဘဝအသက်တာထဲမှာ ကျွန်တော်တို့က ဝိညာဉ်ရေးရာကလေ ကလေးအရွယ်ကနေ တက်မလာဘူးနော်။ ဝိညာဉ်ရေးရာ ကလေးအရွယ်မှာ ဘာဖြစ်လဲဆိုတဲ့အရာလေး သုံးချက်လောက် လေ့လာရအောင်နော်။ ဝိညာဉ်ရေးရာ ကလေးအရွယ်၊ ကောရိန္သုဩဝါဒစာ ပထမစောင် ခန်းကြီး 3 အပိုဒ်ငယ် 1 မှာနော်၊ 1 ကနေ 3 ကို ဖတ်ကြည့်ရင် တွေ့ရတယ်နော်။ 1 ကနေ 3 ကို ဖတ်ကြည့်အောင်။ ကောရိန္သုဩဝါဒစာ ပထမစောင် အခန်းကြီး 3 အပိုဒ်ငယ် 1 ကနေ 3 မှာ၊ ညီအစ်ကိုတို့၊ အထက်ကငါသည် ဝိညာဉ်လူတို့အား ဟောပြောသကဲ့သို့ သင်တို့အား ဟောပြောရသောအခွင့်မရှိဘဲ၊ ဇာတိပကတိလူတို့အား၎င်း၊ ခရစ်တော်၌ သူငယ်ကလေး၊ ခရစ်တော်၌ဘာလဲ။ သူက ခရစ်တော်၌လို့ ရေးတဲ့အတွက်ကြောင့် သခင်ယေရှုကိုတော့ ယုံထားတယ်နော်။ သခင်ယေရှုကိုတော့ ယုံထားတယ်။ ကယ်တင်ခြင်းတော့ ရတယ်ပေါ့ဗျာ။ ဒါပေမဲ့ ဘာဖြစ်နေလဲ။ အသက်ရှင်မှုက ကလေး၊ ဝိညာဉ်ရေးရာ ကလေးပဲ။ ဒါပေမဲ့ ကိုကျမ်းစာနဲ့ မမှားနဲ့နော်။ သူငယ်ကဲ့သို့ မပြောင်းလဲလျှင် ကောင်းကင်နိုင်ငံတော်သို့ မဝင်ရဘူးဆိုတဲ့ ကျမ်းပိုဒ်ကလည်း ရှိတယ်။ ဒါကြောင့်မို့ ကျမ်းစာကိုဖတ်ရင်လေ သူ့ရဲ့ပေးတဲ့ဥပမာနဲ့ သူ့ရဲ့ပြောချင်တဲ့ဟာကို သိဖို့အရေးကြီးတယ်နော်။ တချို့ကလည်း ငါတို့က ခရစ်တော်၌ကလေးပဲ။ အော် ကလေးဆိုတာက စိတ်နှလုံးက ကလေးကဲ့သို့ ဖြူစင်တယ်။ သူငယ်ကဲ့သို့ ပြောင်းလဲရင် အဲ့ဒါ ကောင်းကင်နိုင်ငံရောက်မယ်။ အဲ့ဒါမှန်တယ်။ သူငယ်ကဲ့သို့ ဖြူစင်ဖို့။ အခု ကလေးက ဘာလဲ။ ဇာတိဆန်တာကို ပြောတာ။ ကလေးဆိုတဲ့သဘာဝက အကြွင်းမဲ့အတ္တဆန်။ ကလေးက ကိုယ့်အတွက်ပဲ စဉ်းစားတယ်။ ဘယ်တော့မှ သူများအတွက် မစဉ်းစားဘူး။ ကလေးဆိုတာ မယုံရင် ကလေးတစ်ယောက်ကို မုန့်ကျွေးကြည့်။ အဲ့ဒါ သူစားဖို့ပဲ။ အော် ဒီမုန့်လေးကို ငါချန်ထားလိုက်ဦးမယ်။ ဘယ်သူ့ကို ငါကျွေးမယ်ဆိုတာ မရှိဘူး။ ဘယ်အရွယ်မှ ရှိတာလဲ။ တဖြည်းဖြည်းနဲ့ ကြီးလာတော့မှ အော် သူ့အမအတွက် သူ့အကိုအတွက်ဆိုပြီး စဉ်းစားလာတာ။ ငယ်ရွယ်တဲ့အချိန်မှာ သူများအတွက် သူမစဉ်းစားဘူး။ ဒါကြောင့်မို့ ခရစ်တော်၌ သူငယ်ကလေးဆိုတာက ဇာတိဆန်တာ။ ဒါကြောင့်မို့ ရှင်ပေါလုက ဘာပြောလဲ။ ဝိညာဉ်လူတွေကို ဟောသကဲ့သို့ ငါဟောလို့မရဘူးတဲ့။ မင်းတို့က ဘာဖြစ်နေလဲ။ ဇာတိပကတိလူ ဖြစ်နေသေးတယ်တဲ့။ အခုထက်ထိတဲ့။ ယခုတိုင်အောင်တဲ့ သင်တို့သည်တဲ့ ခဲဘွယ်စားဘွယ်ကို မကြေနိုင်သောကြောင့် ငါမကျွေးရ။ နို့ကိုသာ နို့ကိုတိုက်ရ၏ဆိုပြီးတော့ ဟိုကျမ်းပိုဒ်တစ်ပိုဒ် ရှိသေးတယ်နော်။ နှုတ်ကပတ်တရားကို နို့စစ်ကဲ့သို့ ဘာလဲ။ သူငယ် အဲ့ဒါနဲ့ သွားမရောနဲ့။ အခုဒီမှာ နို့တိုက်တယ်ဆိုတာက ဘယ်တော့မှ မကြီးထွား မရင့်ကျက်လာဘူးလို့ အဲ့ဒီအဓိပ္ပာယ်ကို ပြောချင်တာ။ ယခုပင်လည်း သင်တို့သည် မကြေနိုင်ကြသေး။ ယခုပင်လည်း ဇာတိပကတိလူ ဖြစ်ကြ၏။ ဘယ်လိုမျိုးလဲ။ ဂုဏ်ပြိုင်ခြင်း လာပြီ။ ရန်တွေ့ခြင်း၊ အချင်းချင်း ကွဲပြားခြင်းရှိသည်ဖြစ်၍၊ သင်တို့သည် ဇာတိပကတိလူ ဖြစ်ကြသည် မဟုတ်လော။ လောကီထုံးစံအတိုင်း ကျင့်ဆောင်ကြသည် မဟုတ်လော။ အဆုံးသတ်လေးမှာတော့ တစ်ယောက်က ငါသည် ပေါလုတပည့်၊ နောက်တစ်ယောက်က ငါသည် အာပေါလုတပည့်။ အော် လောကီထုံးစံတိုင်းပဲ။ ငါ့ဆရာတော့ ပေါလု၊ ဟိုတစ်ယောက်ကလည်း ငါ့ဆရာ အာပေါလု။ ဆရာစွဲတွေ၊ ဇာတိပကတိလူ ဂုဏ်ပြိုင်ခြင်းတွေ၊ ငါ့ဆရာ ဘယ်လောက်တော်လဲ။ ကျွန်တော်တို့ ဟာသတစ်ခုရှိတယ်။ အမှ ဆရာနှစ်ယောက်ပေါ့ဗျာ။ အမှ လမ်းလျှောက်တာ။ ဟိုက မြှောက်ပေးတာ။ အနောက်က တပည့်တွေက ငါ့ဆရာ မင်းဆရာထက် ပိုမြန်တယ်။ ဟိုက ငါ့ဆရာ ပိုမြန်တာကွာ။ ဟိုဘက်ကလည်း ငါ့ဆရာ ပိုမြန်တာကွာ။ အဲ့ဆရာနှစ်ယောက်လုံး ပြေးကြအောင်နော်။ အဲ့တော့ တခါလေကျရင် လူက ဂုဏ်ပြိုင်တာ။ နောက် မေတ္တာဆိုတဲ့သဘောမှာနော် ဆရာရဲဝတ္ထု ဝေငှတော့ 1 ကော 13 မှာ အဲ့ဒီမေတ္တာရဲ့သဘောမှာ မေတ္တာသည်တဲ့ ဂုဏ်ပြိုင်ခြင်းမရှိ။ ဂုဏ်ပြိုင်ခြင်းရှိသရွေ့ အဲ့ဒါ မကြီးရင့်သေးဘူး။ ကြီးရင့်သောသူဆိုတာ ဘုရားရဲ့မေတ္တာနဲ့ အသက်ရှင်တတ်သွားတာ။ မေတ္တာက ဘာလို့လဲ။ ဂုဏ်ပြိုင်ခြင်း ဂုဏ်ပြိုင်ပြီဆိုတော့ ဟာ ငါတို့အသင်းတော်က ဟိုဘက်ကအသင်းတော်ထက် ပိုတော်ရမယ်၊ ငါတို့အသင်းတော်က လူငယ်တွေက ဟိုဘက်အသင်းတော်ထက် ဟာ ဂုဏ်ပြိုင်နေသေးရင် ဟာ အဲ့ဒါမေတ္တာမဟုတ်ဘူး။ မေတ္တာဆိုတာ ကိုယ့်အသင်းတော်လည်း ကြီးထွားရမယ်၊ သူများအသင်းတော်လည်း ကြီးထွားပါစေ။ သူများကို ကြီးထွားအောင် မစပေးတဲ့သူ၊ သူများကို ကိုယ့်ထက်သာအောင် ပြုစုပေးတဲ့သူ၊ အဲ့ဒါ မေတ္တာရဲ့သဘော။ မေတ္တာရဲ့သဘော မရှိတဲ့သူက ဘာလုပ်တာလဲ။ ပြိုင်ဆိုင်တာ။ ဒါကြောင့်မို့ ဂုဏ်ပြိုင်ခြင်း ဂုဏ်နော်၊ ဂုဏ်ဆိုတာ ဘယ်သူနဲ့ပဲ ထိုက်တန်လဲ။ ဘုရားနဲ့ပဲ ထိုက်တန်တယ်။ လူစီဖာ ကျဆင်းသွားတာ အဲ့ဂုဏ်သွားပြိုင်တာ။ ဘုရားကဲ့သို့ ငါနေမယ်၊ ဘုရားလို မလုပ်နဲ့။ ဘုရားသခင်ပဲ ဘုန်းကြီးပါစေ။ အရာအားလုံးက ဘုရားရဲ့ ကျေးဇူးတော်သက်သက်ကြောင့်ပါဆိုပြီးတော့ ဘုရားကိုပဲ ဘုန်းပေးလိုက်ပါ။ ဘုရားကိုပဲ ဂုဏ်ပြုခြင်း ဘုရားပဲ ခံထိုက်ပါတယ်။ ကျွန်တော်တို့က ဂုဏ်ပြုခြင်း တခါလေကျရင် ကျွန်တော်တို့က ကိုယ်ပဲ လုပ်သလိုလို ဂုဏ်ပြိုင်တယ်ဆိုတာ ဘာလုပ်လို့လဲ။ ကိုယ်လုပ်နိုင်တယ်ဆိုတဲ့ အရာပေါ်မှာ သွားပြီးတော့ focus လုပ်လိုက်တာ၊ အာရုံစိုက်လိုက်တာ။ တကယ်တော့ သင်လုပ်နိုင်တာ ဘာတစ်ခုမှ မရှိပါဘူး။ အရာအားလုံးက ကျေးဇူးတော်သက်သက်ကြောင့်။ သင်ကျမ်းစာဖတ်နိုင်တာလည်း ဘုရားသင့်ကို ကျန်းမာခြင်းပေးထားလို့၊ မျက်လုံးမြင်နိုင်သေးလို့ အဲ့ဒါ ကျမ်းစာဖတ်နိုင်၊ အိပ်ရာထဲလဲသွား ဘာမှမလုပ်နိုင်ဘူး။ ကိုဗစ်ကာလ အသက်ရှူဖို့တောင် ခက်သွားတာ။ အခုချိန်က ကိုဗစ်ရှိရင် နှာခေါင်းစည်းနဲ့ ဟာ လက်ဆေး၊ တယောက်နဲ့တယောက် ထိတွေ့လို့မရ၊ ဟာ ခက်သွားပြီ။ ဒါ ဘုရားအခွင့်မရှိရင် သင်ဘာမှလုပ်လို့မရဘူးဆိုတာကို နားလည်ဖို့ဖြစ်တယ်။ ကိုယ့်ဘာကိုယ်လုပ်နိုင်တယ်လို့ ခံယူတဲ့သူ အဲ့ဒါ ဂုဏ်ပြိုင်ပြီပဲ။ အရာအားလုံးက ဘုရားကျေးဇူးတော်ကြောင့်။ ဒါကို နားလည်ဖို့ အင်မတန်အရေးကြီးပါတယ်။ ဒါကြောင့်မို့ ဇာတိပကတိလူက သူငယ်ကလေးက ဂုဏ်ပြိုင်ခြင်းတွေ ရှိတယ်။ ဒါကြောင့်မို့ ငါဆိုတဲ့ ဇာတိပကတိဆိုတာ ညီမျှခြင်း ငါပဲ၊ ငါပဲ။ ဒါကြောင့်မို့ တမန်တော်ရှင်ပေါလုက ငါသည် ခရစ်တော်နှင့်အတူ လက်ဝါးကပ်တိုင်မှာ အသေခံပြီတဲ့။ သို့သော်လည်း အသက်ရှင်သေးတယ်။ ထိုသို့ဆိုသော် ငါသည် ကိုယ်တိုင်မရှင်၊ ခရစ်တော်သည် ငါ၌၊ ငါဆိုတဲ့သဘောက နှလုံးသားပလ္လင်မှာ မရှိတော့ဘူး။ နှလုံးသားပလ္လင်မှာ ဘယ်သူက အုပ်စိုးနေလဲ။ ခရစ်တော်က အုပ်စိုးနေတယ်။ ဒါကြောင့်မို့ အဲ့ဒီ ငါဆိုတဲ့အရာကို ဦးစားမပေးတော့ သင်ဟာ ငါကြီးပွားဖို့၊ ငါချမ်းသာဖို့၊ ငါအောင်မြင်ဖို့၊ ကျွန်တော့်ကို တစ်ယောက်က စာရေးပြီး လှမ်းပြောတယ်။ ဆရာတဲ့၊ ဘုရားသခင်က ဆုတောင်းတာလည်း တစ်ခါမှ နားမညောင်းဘူးတဲ့။ ကျွန်မလိုတဲ့အရာလည်း တစ်ခါမှ ဖြည့်မပေးဘူးတဲ့။ ဘုရားသခင်တောင် သိပ်မကိုးကွယ်ချင်တော့ဘူးတဲ့။ ဟာ ကျွန်တော် သူ့ကို မေးခွန်းတစ်ခု မေးတယ်။ သခင်ယေရှုခရစ်တော်ဘုရားကို ဘာအတွက် ကိုးကွယ်နေရတာလဲ။ ဖြေကြည့်ပါဦးနော်၊ ဒီကလူတွေလည်းနော်။ သင် သခင်ယေရှုခရစ်တော်ဘုရားကို ဘာအတွက် ကိုးကွယ်တာ။ ချမ်းသာဖို့ ကိုးကွယ်နေတာလား။ အဲ့ဒါဆို မှားပြီ။ သင်အောင်မြင်ကျော်ကြားဖို့ ဘုရားကို ကိုးကွယ်နေတာလား။ အဲ့ဒါဆိုလည်း မှားပြီ။ စာတန်တောင် ပေးနိုင်တယ်၊ အဲ့ဒီ အောင်မြင်ကျော်ကြားခြင်းတွေ၊ ချမ်းသာခြင်းတွေက။ ကျွန်တော် ဘုရားကို ကိုးကွယ်တာ ချမ်းသာဖို့လည်း မဟုတ်။ ချမ်းသာရင်လည်း ဟာလေလုယာပဲ။ အဲ့ဒါလည်း ဘုရားအတွက်ပဲ၊ အဲ့ဒီချမ်းသာခြင်းက။ ဆင်းရဲလည်း ဟာလေလုယာပဲ။ အဲ့ဒီဆင်းရဲခြင်းမှာလည်း ဘုရားဘုန်းတော် ထင်ရှားဖို့ပဲ။ တချို့က ထင်တာ ဆင်းရဲရင် ဘုရားဘုန်းတော် မထင်ရှားဘူးလို့ ထင်တာ။ ကျွန်မလေး၊ ဟိုး နေမန်အိမ်က ကျွန်မလေးလေ၊ သူ့အားဖြင့် ဘုရားဘုန်းတော် ထင်ရှားသွားတယ်။ ကျွန်တော်တို့က ကျမ်းစာဖတ်ရင် မတွေ့တတ်ဘူး။ ဟာ ဒါဝိဒ်ကြီး ဘုရင်ဖြစ်တာလောက်ပဲ ကျွန်တော်တို့က မြင်တာ။ သူ့ရဲ့အသက်ရှင်မှု၊ သူ့ရဲ့အသက်တာကို သွားမမြင်ဘူး။ တကယ်တော့ ဘုရားဘုန်းတော် ထင်ရှားခြင်းဆိုတာ အသက်တာနဲ့ ဆိုင်တာ။ ဆင်းရဲခြင်း ချမ်းသာခြင်းနဲ့ မဆိုင်ဘူး။ အောင်မြင်ခြင်း မအောင်မြင်ခြင်းနဲ့ မဆိုင်ဘူး။ သင်က ချမ်းသာခြင်းက အပြစ်မဟုတ်ဘူး။ သင်က ချမ်းသာသော်ငြားလည်း နှိမ့်ချမယ်။ ဘုရားရဲ့မေတ္တာနဲ့ သင်ရဲ့အသက်ရှင်ခြင်းမှာ ဘုရားရဲ့သဘောသဘာဝတွေ ပေါ်ထွက်နေရင် ဘုရားဘုန်းတော် ထင်ရှားမယ်။ သင်ဘယ်လောက်ချမ်းသာချမ်းသာ ဘုရားသဘောတိုင်း အသက်မရှင်ရင် ဘုရားဘုန်းတော် မထင်ရှားဘူး။ သင်ဘယ်လောက်ဆင်းရဲဆင်းရဲ ဘုရားသဘောတိုင်း အသက်မရှင်ရင်၊ ဘုရားအလိုတော်တိုင်း အသက်မရှင်ရင် ဘုရားဘုန်းတော် မထင်ရှားဘူး။ ဒါပေမဲ့ သင်က ဘယ်လောက်ပဲ ဆင်းရဲပါစေ၊ နှိမ့်ချခြင်းတွေ၊ ဘုရားရဲ့သဘောတွေ၊ ဘုရားရဲ့ချစ်ခြင်းမေတ္တာတွေ သင့်အထဲကနေ စီးထွက်နေမယ်ဆိုရင်တော့ သင်အားဖြင့် ဘုရားဘုန်းတော် ထင်ရှားမှာဖြစ်တယ်။ ဒါကြောင့်မို့ ဘုရားဘုန်းတော် ထင်ရှားခြင်း မထင်ရှားခြင်းက ဆင်းရဲခြင်း ချမ်းသာခြင်းနဲ့ မဆိုင်။ သင်ရဲ့အသက်ရှင်ခြင်းလက္ခဏာနဲ့ပဲ ဆိုင်တယ်။ သင်ဘယ်လို အသက်ရှင်လဲ။ ဒါကြောင့်မို့ ချစ်သောညီအစ်ကိုများ စံးတိုင်း ကျွန်တော်တို့ ဘဝအသက်တာထဲမှာ ငါဆိုတဲ့သဘောနဲ့ အသက်မရှင်ဖို့ ဘုရားက ဒီနေ့ သတိပေးနေတယ်။ ဝိညာဉ်ရေးရာ ကလေးအရွယ်က ငါဆိုတဲ့အရာပဲ၊ ငါ့အလိုပြည့်စုံဖို့ပဲ။ အမှုတော်ဆောင်ရင်တော့ ငါနာမည်ကြီးဖို့၊ ငါကျော်ကြားဖို့၊ ဟာ ငါသူများထက် အဟောပြောကောင်းဖို့၊ ငါသူများထက် အဆင်ပြေဖို့၊ ကိုယ့်အတွက်ပဲ။ ဒါကြောင့်မို့ လူခပ်သိမ်းတို့သည်တဲ့ ယေရှုခရစ်အကျိုးမရှာဘူးတဲ့၊ ကိုယ့်အကျိုးပဲ ရှာတယ်။ ဒါ ဝိညာဉ်ရေးရာ နုနယ်ရင်လေ ဘုရားကို ကိုးကွယ်တာ ကိုယ့်အလိုပြည့်ဖို့အတွက်ပဲ။ ဒါပေမဲ့ ဝိညာဉ်ရေးရာ တဖြည်းဖြည်းနဲ့ ကြီးထွားရင့်ကျက်လာတဲ့အခါမှာ ဘုရားရဲ့မေတ္တာနဲ့ ပြည့်တဲ့အခါမှာ 1 ကော 13 ထဲမှာ မေတ္တာရဲ့သဘောတစ်ချက် ကျွန်တော် အရမ်းကြိုက်တဲ့တစ်ချက်ရှိတယ်။ အဲ့ဒါဘာလဲသိလား။ မေတ္တာဆိုတာတဲ့ ကိုယ့်အကျိုးကို မရှာတတ်ဘူး။ ဘုရားရဲ့မေတ္တာကို သင်တကယ်ခံစားရရင်၊ ယေရှုသင့်ကိုချစ်တယ်ဆိုတာကို သင်တကယ်ခံစားရရင်လေ၊ ကိုယ့်အတွက်အသက်မရှင်တော့ဘူး။ ငါသခင်ယေရှုအတွက် ဘာလုပ်ပေးရမလဲ။ တကယ်ချစ်တဲ့သူက ကိုယ့်အတွက်မစဉ်းစားတော့ဘူး။ ဒါကြောင့်မို့ ဘုရားမေတ္တာကိုခံစားရတဲ့အမျိုးသမီးတစ်ယောက်ကတဲ့ သခင်ယေရှုဆီကိုလာပြီးတော့ အရမ်းတန်ဖိုးကြီးတဲ့ ကျောက်ဖြူခွက်ထဲမှာရှိတဲ့ ဆီမွှေးခွဲပြီးတော့တဲ့ ယေရှုပေါ်ကို ဘာလုပ်လိုက်လဲ။ သွန်းလောင်းလိုက်တယ်။ ဟာ၊ စိတ်ဆိုးတာ၊ တပည့်တော်တွေနဲ့ အခြားသောသူတွေက။ အဲ့ဒါသွားရောင်းလိုက်တဲ့၊ ပိုက်ဆံအများကြီးရမှာတဲ့။ ဒေနာရိအပြား 300 မကဘူး။ အဲ့ဒီခေတ်တုန်းက လူတစ်ယောက်ရဲ့လုပ်ခလစာက ဒေနာရိ၊ တစ်ရက်လုပ်ရင် ဒေနာရိ 1 ပြားရ။ 300 မကဘူးဆိုတော့ တစ်နှစ်မှာ 365 ရက်ရှိတယ်။ သူက 300 ကျော်တယ်၊ အဲ့ဒေနာရိ။ ဒါဆိုရင် လူတစ်ယောက်ရဲ့နော်၊ တစ်နှစ်လုပ်ခလစာလောက်ရှိတယ်။ တစ်နှစ်စာလောက်နော်။ ဆိုပါစို့၊ လူတစ်ယောက်က တစ်လကို သူ့ရဲ့လုပ်ခလစာ 3 သိန်းရတယ်ဆိုပါစို့။ 3 သိန်းဆိုရင် 12 3 လီ 36၊ 36 သိန်းလောက်တန်။ အဲ့ဒါကို သခင်ယေရှုဆီမှာ လာလောင်းလိုက်။ တပည့်တော်တွေက လူတွေ၊ ဟာ၊ ဒါအကျိုးမဲ့၊ အဲ့ဒါကွာ သူများဆင်းရဲသားတွေ သွားပေးလိုက်ပါလားတဲ့။ မဟုတ်နော်၊ သူက သခင်ယေရှုကို ချစ်လွန်းအားကြီးလို့ မကြာခင်မှာ သခင်ယေရှု သူ့အတွက် ဘာလုပ်တော့မလဲ။ အသွေးသွန်းတော့မှာ။ အဲ့ဒီအသွေးတော်ရဲ့တန်ဖိုးက ဒီပိုက်ဆံနဲ့နှိုင်းယှဉ်ရင် ဘာမှမဟုတ်။ သူရမယ့်ထာဝရအသက်နဲ့၊ သခင်ပေးမယ့်ထာဝရအသက်နဲ့ သူပေးလိုက်တဲ့အရာနဲ့နှိုင်းယှဉ်ရင် ဘာမှမဟုတ်။ ဒါပေမဲ့ တစ်ဖက်ကနှိုင်းယှဉ်တာတွေက ပျက်စီးဆုံးရှုံးသွားမယ့်လောကနဲ့ သွားနှိုင်းယှဉ်တယ်။ ဟိုမှာ ဘုရားရဲ့မေတ္တာကို ခံစားရလို့ အဲ့ဒီဘုရားရဲ့ အသက်ပေးလောက်တဲ့ချစ်တဲ့ ဘုရားရဲ့မေတ္တာကိုလည်း ခံစားရအောင် ဘုရားအတွက် အကုန်ငါ ဘာလုပ်မလဲ။ ပေးမယ်ဆိုတဲ့သဘော ဖြစ်သွား။ ဒါကြောင့် ဘုရားမေတ္တာကို သင်တကယ်ခံစားရရင်၊ ယေရှုငါ့ကိုချစ်တယ်ဆိုတာကို တကယ်ခံစားရရင် သင်က ကိုယ့်အတွက်အသက်မရှင်တော့ဘူး။ ကိုယ်အောင်မြင်ဖို့၊ ကိုယ်ကြီးပွားဖို့၊ ကိုယ်နာမည်ကြီးဖို့၊ ကိုယ်အဆင်ပြေဖို့အတွက် အသက်မရှင်တော့ဘူး။ သင်ရဲ့အသက်ရှင်ခြင်းကလေ၊ သင်ကစီးပွားရေးပဲလုပ်လုပ်၊ ဝန်ထမ်းပဲလုပ်လုပ်၊ ကျောင်းဆရာမပဲလုပ်လုပ်၊ ဆရာဝန်ပဲလုပ်လုပ်၊ သူများအိမ်မှာပဲ အိမ်ဖော်ပဲလုပ်လုပ်၊ သင်ကသာမန်အလုပ်ပဲလုပ်လုပ်၊ တကယ့်ကုမ္ပဏီပိုင်ရှင်သူဌေးပဲလုပ်လုပ်၊ သင်လုပ်သမျှအရာက ကိုယ့်အတွက်မဟုတ်တော့ဘူး။ ဘယ်သူ့အတွက်ဖြစ်သွားလဲ။ ဘုရားဘုန်းတော်အတွက်ဖြစ်သွား၊ ဘုရားအတွက်ဖြစ်သွားတယ်။ အဲ့ဒါဘာလို့လဲ။ ဘုရားကိုချစ်လို့။ ချစ်ခြင်းမေတ္တာရဲ့သဘောဟာ ကိုယ့်အကျိုးကိုမရှာ။ ကိုယ့်အကျိုးမရှာဘူးဆိုတော့ ဘယ်သူ့အကျိုးပဲရှာလဲ။ သူများအကျိုးကိုပဲရှာတာ။ ဘုရားကိုတကယ်ချစ်တဲ့သူက ဘုရားအတွက်ပဲအသက်ရှင်တော့တယ်။ ဘုရားကိုမချစ်တတ်သေးတဲ့သူက၊ ဒါကြောင့်မို့ ကလေး၊ ဝိညာဉ်ရေးရာကလေးအရွယ်ဆိုတာလေ၊ သူကသူ့ကိုယ်သူပဲချစ်တတ်တာ။ သူစားဖို့ပဲ၊ သူအဆင်ပြေဖို့ပဲစဉ်းစားတာ။ သူများတွေဘာနဲ့စားမလဲဟဲ့၊ သူများတွေ အဲ့ဒါမစဉ်းစားဘူး။ ဒါပေမဲ့ တဖြည်းဖြည်းနဲ့ကြီးလာတဲ့အခါမှာ သူက သူ့မောင်နှမတွေအတွက် စဉ်းစားတတ်လာတယ်။ သူ့ရဲ့အရုပ်တွေကို သူများကိုပေးဆော့တတ်လာတယ်။ ငယ်ရွယ်တဲ့အချိန်မှာတော့ သူကအကြွင်းမဲ့အတ္တဆန်တယ်။ မယုံရင် ကလေးတစ်ယောက်ကိုသင်လက်ဆောင်တစ်ခုသွားပေးကြည့်ပါ။ အဲ့ကလေးက သင့်ကိုစိတ်ဝင်စားလား၊ လက်ဆောင်ကိုစိတ်ဝင်စားလား။ လက်ဆောင်ပဲစိတ်ဝင်စားတယ်။ အဲ့ဒီအရုပ်လေးယူပြီးတော့ သူတနေရာမှာသွားဆော့နေလိမ့်မယ်။ ပေးတဲ့သူကို သူစိတ်မဝင်စားဘူး။ ဒါကြောင့် ဝိညာဉ်ရေးရာမှာ နုနယ်တဲ့ယုံကြည်သူကလေ၊ ဘုရားသခင်ဆီက ဘာရမလဲဆိုတာပဲ စိတ်ဝင်စားတယ်။ ဘုရားကိုစိတ်မဝင်စားဘူး။ ဒီနေ့ ကျွန်တော်တို့ ဝိညာဉ်ရေးရာမှာ ကြီးထွားရင့်ကျက်ဖို့ ဘုရားသခင်အလိုရှိပါတယ်။ သင်က ဘုရားရဲ့မေတ္တာကို တကယ်ခံစားရရင် ဘုရားဆီက ဘာရမလဲဆိုတာထက် အဲ့ဒီဘုရားကိုပဲ စိတ်ဝင်စားတယ်။ ဘုရားသခင်၊ ကျွန်တော် ကျွန်မအသက်တာကို ကိုယ်တော်အလိုရှိတဲ့အတိုင်း ပြုပါ။ ကိုယ်တော်အိုထိန်း ကျွန်ုပ်အိုမြေဖြစ်တယ်။ ဒါကြောင့် ဘုရားပဲစိတ်ဝင်စားတော့ ဘုရားကြိုက်သလိုလုပ်ပါ၊ ကြိုက်သလိုပုံသွင်းပါ။ ဒီလောကအသက်ရှင်တဲ့အသက်တာအပိုင်းအခြားမှာ ကျွန်ုပ်ရဲ့အသက်ရှင်မှုအားဖြင့် ကိုယ်တော်ဘုန်းတော်ထင်ရှားစေပါ။ ဒါကြောင့်မို့ ဗတ္တိဇံဆရာယောဟန်က ထိုသခင်မူကား တိုးပွားခြင်းရှိရမယ်။ ငါမူကား ဆုတ်ယုတ်ခြင်းရှိရမယ်။ ကြည့်စမ်း၊ ဘယ်သူအဲ့လိုဝန်ခံနိုင်လဲ။ သခင်ယေရှုပဲဘုန်းကြီးပါစေ၊ ကျွန်တော်နာမည်မကြီးလဲဘာဖြစ်၊ ကျွန်တော်ကျွန်မမချမ်းသာလဲဘာဖြစ်၊ အဆင်မပြေလဲဘာဖြစ်။ တကယ်လို့အဆင်ပြေသွားရင်၊ ချမ်းသာသွားရင်လည်း အဲ့ဒါကျွန်တော့်အတွက်မဟုတ်၊ ကိုယ်တော့်အတွက်ပဲဖြစ်ပါစေလို့ ဝန်ခံနိုင်သောသူဖြစ်ဖို့ဟာ ဝိညာဉ်ရေးရာကြီးထွားရင့်ကျက်လာမှ ဖြစ်လာတာ။ ဝိညာဉ်ရေးရာမကြီးထွားရင်တော့ ဘယ်သူ့အတွက်ပဲစဉ်းစားလဲ။ ကိုယ့်အတွက်ပဲစဉ်းစားတယ်။ ဒါကြောင့်မို့ ဝိညာဉ်ရေးရာမှာ ကလေးသူငယ်မဖြစ်ဖို့၊ ငါဆိုတဲ့သဘောနဲ့ အသက်မရှင်ဖို့၊ ငါသည်ကိုယ်တိုင်မရှင်၊ ခရစ်တော်ကို သင့်ထဲမှာ ရှင်ခွင့်၊ အုပ်စိုးခွင့်ပေးဖို့ အင်မတန်အရေးကြီးပါတယ်။ ဒုတိယတစ်ချက်၊ ဧဖက် 4:14၊ 15 မှာ ဝိညာဉ်ရေးရာကလေးအရွယ်က၊ ခုနဝိညာဉ်ရေးရာကလေးအရွယ်က ငါဆိုတဲ့သဘောနော်၊ ငါစားရဖို့၊ ငါဆိုတဲ့သဘော၊ ကိုယ့်အတွက်ပဲအသက်ရှင်တယ်နော်။ အခုဒုတိယလာပြီ၊ ဝိညာဉ်ရေးရာကလေးအရွယ်က ဧဖၢၣ်ဩဝါဒစး အခန်းကြီး 4 အပိုဒ်ငယ် 14၊ 15 မှာနော်။ အကြောင်းမူကား၊ သူတစ်ပါးတို့သည် လူပရိယာယ်နှင့် အပြစ်သို့ သွေးဆောင်ခြင်းငှာ လှည့်ဖြားပြောဆိုသဖြင့်၊ ငါတို့သည် နောက်တစ်ဖန် ခပ်သိမ်းသော ဩဝါဒလေတိုက်၍ ဖရိုဖရဲလွင့်သွားသော သူငယ်မဖြစ်ဘဲလျက်၊ ဝိညာဉ်ရေးရာသူငယ်က သူတစ်ပါးတွေ အပြစ်သွေးဆောင်တာ အရမ်းလွယ်။ ပြီးတော့ ဩဝါဒလေတိုက်ပြီးတော့ သူက ဘာလုပ်လဲ။ ဟိုဩဝါဒ ဟိုဆရာနောက်လိုက်၊ ဟိုဩဝါဒနောက်လိုက်နဲ့ ဖရိုဖရဲ ဘာဖြစ်သွားလဲ။ ဖြစ်သွားအောင် သူ့အသက်တာ၊ သူ့အသက်တာ ရပ်တည်ချက် မရှိတော့ဘူး။ ဟိုဆရာလည်း ကျမ်းစာအုပ်ပြောပြီး ဟောတာပဲ၊ ဒီဆရာလည်း ကျမ်းစာအုပ်ပြောပြီး သုံးတာပဲဆိုပြီးတော့ သူ့ရဲ့ရပ်တည်ချက်။ ဒါကြောင့်မို့ သင်ကိုယ်တိုင်ကိုယ်ကျ ဗေရိမြို့သားတွေကဲ့သို့ သမ္မာကျမ်းစာကို ဖတ်ရှုဖို့ အင်မတန်အရေးကြီးတယ်။ ကျမ်းစာအုပ်ထဲမှာ ကျမ်းစာကို စစ်စစ်ကြည့်ရှုတဲ့ အဖွဲ့နှစ်ဖွဲ့ရှိတယ်။ တစ်ဖွဲ့က ဖာရိရှဲ၊ တစ်ဖွဲ့က ဗေရိမြို့သား။ ဖာရိရှဲကဲ့သို့တော့ မဖြစ်ပါစေနဲ့။ သူက ကျမ်းစာကိုပဲသိတာ၊ ဘုရားကို မသိဘူး။ ဗေရိမြို့သားတွေက ဘုရားကိုသိပြီးတော့ အလွန်ကြည်ညိုသော စေတနာစိတ်နဲ့ ဘာလုပ်တာလဲ။ ကျမ်းစာကိုဖတ်တာ။ ဒါကြောင့်မို့ သူတို့ရဲ့ရပ်တည်ချက် အသက်ရှင်မှုက လုံးဝမမှားဘူး။ ဒါကြောင့်မို့ သင်ကိုယ်တိုင်ကိုယ်ကျ ကျမ်းစာကို ဖတ်ရှုဖို့ အင်မတန်အရေးကြီးတယ်။ အခုနောက်ပိုင်း တော်တော်များများက ကျမ်းစာသိပ်မဖတ်တော့ဘူး။ Online ကနေ တရားဟောချက်တွေ နားထောင်တာ ကောင်းပါတယ်၊ ခံယူပါ။ ဒါပေမဲ့ ကိုယ်တိုင်ကိုယ်ကျလည်း ဘာလုပ်ဖို့လိုလဲ။ ကျမ်းစာဖတ်ဖို့လိုတယ်။ ဘုရားသင့်ကို စကားပြောချင်တယ်။ တစ်ယောက်ချင်းစီတိုင်းကို ဘုရားသခင်က စိတ်ဝင်စားတဲ့ဘုရားဖြစ်တယ်။ ဒါကြောင့်မို့ ကျွန်တော်တို့ ဝိညာဉ်ရေးရာမှာ မရင့်ကျက်မကြီးထွားလာဘူး။ ကျမ်းစာဖတ်တာ ဘာအတွက်လဲ။ ဘုရားကိုချစ်လို့။ ဘုရားကိုချစ်လို့။ ဒါကြောင့်မို့ သခင်ယေရှုကို၊ ဘုရားရဲ့မေတ္တာအကြောင်းတွေကို သင်သိလာလေ၊ သင်ရဲ့ဝိညာဉ်ရေးရာက ကြီးထွားရင့်ကျက်လာ။ အဲ့ဒီဘုရားမေတ္တာကို ခံစားရလေလေ၊ ကြီးထွားရင့်ကျက်လာလေလေပဲ။ ဘုရားမေတ္တာကို မခံစားရတဲ့သူကလေ ဝိညာဉ်ရေးရာ မကြီးထွားလာဘူး။ ပျောက်သောသားဥပမာကို ကြည့်လေ။ အဖေအိမ်မှာနေပြီးတော့ အဆင်မပြေဘူးတဲ့၊ အဖေနဲ့နေရတာ နေလို့ထိုင်လို့မကောင်းတဲ့၊ ကျွန်တော်လုပ်ချင်တာ မလုပ်ရဘူး။ အဲ့တော့ ပေးတဲ့၊ ကျွန်တော်ရပိုင်ခွင့်တဲ့၊ ကျွန်တော်သွားမယ်။ သွား အဖေအိမ်မှာနေပြီးတော့ အဖေမေတ္တာနားမလည်တော့ သူထွက်သွားတယ်။ ဒါပေမဲ့ ဟိုမှာဥစ္စာတွေကုန်ပြီးတော့ သူနေတဲ့နေရာ အစာခေါင်းပါးတယ်။ ရရာအလုပ်ဝင်လုပ်တော့ ဝက်ကျောင်းတဲ့အလုပ်ကို လုပ်ရတယ်။ အဲ့ဒီအချိန်မှာ သူဘာသတိရလဲ။ အဖေမေတ္တာကို သတိရတယ်။ ငါဒီမှာတဲ့ အစာငတ်ခံနေရတယ်။ ငါ့အဖေအိမ်မှာ သားမပြောနဲ့နော်၊ ကျွန်တောင်မှတဲ့ အဖေကဝစွာကျွေးတာ။ တော်ပြီကွာတဲ့၊ ငါအဖေအိမ်ပြန်မယ်။ အဖေမေတ္တာကိုလည်း နားလည်ကော အခွင့်အရေးမယူတော့ဘူး။ ငါဒီလိုပြောမယ်တဲ့၊ အဖေဆီရောက်ရင်တဲ့ အဖေကျွန်တော့်သားလို့တောင် မခေါ်ပါနဲ့တော့တဲ့၊ ကျွန်လို့ပဲသဘောထားပါ။ ရပါတယ်တဲ့၊ အဖေနဲ့နေရရင် တော်ပါပြီ။ အဖေမေတ္တာကို နားလည်တဲ့အခါမှာနော် သူပိုင်ဆိုင်မှုတွေ လိုချင်မှုတွေ မရှိတော့ဘူး။ သူလိုချင်တာ ဘာပဲလဲ။ အဖေပဲ။ အဖေနဲ့နေရရင် တော်ပြီ။ အဖေမေတ္တာကို တကယ်နားလည်သွားတဲ့သူက သူ့ရဲ့လိုအပ်ချက်က ပိုက်ဆံ၊ လောကစည်းစိမ် မဟုတ်တော့၊ ဘယ်သူပဲလဲ။ အဖေကိုပဲ လိုချင်တာဖြစ်သွားတယ်။ အဖေမေတ္တာနားမလည်တဲ့ သားကြီးကကျတော့ တောင်ယာကပြန်လာ၊ အထဲထဲမှာ ပွဲလုပ်ထားတယ်။ ဘာတွေလဲကွာတဲ့ ဆူညံနေတာ။ ဟာတဲ့ သခင့်ညီပြန်လာပြီတဲ့၊ အဖေက ဆူအောင်ကျွေးတဲ့နွားကို သတ်လိုက်တယ်တဲ့၊ ဒီမှာတဲ့ ပျော်ပွဲရွှင်ပွဲလုပ်ထားတယ်တဲ့၊ လာပါတဲ့ အထဲကို။ မလာဘူးတဲ့။ အဖေက မကောင်းဘူးတဲ့။ ဟာ သူ့အဖေက ထွက်ကြ၊ သား မင်းဘယ်လိုဖြစ်တာလဲ။ အဖေ စဉ်းစားကြည့်၊ ကျွန်တော် အဖေအိမ်မှာ တစ်သက်လုံးနေတယ်နော်တဲ့။ အဖေအမွေခွဲပေးတုန်းက သားငယ်လည်း အမွေရတယ်၊ ကျွန်တော်လည်း အမွေရတယ်။ ဒါပေမဲ့ ကျွန်တော် ထွက်မသွားဘူး။ အဖေဆီမှာပဲ ကျွန်တော်ဆက်နေတာ။ ဒါပေမဲ့ အဖေအလုပ်တွေကို ကျွန်တော် ဒီလောက်လုပ်ပေးတာတောင်မှ အဖေက ကျွန်တော့်ကို နွားမပြောနဲ့နော်တဲ့၊ ဆိတ်ကလေးတစ်ကောင်တောင် သတ်မကျွေးဘူးတဲ့။ ဟာ အဖေက ငါ့သား၊ မင်းငါ့ဆီမှာနေတာ၊ ငါပိုင်တဲ့ဥစ္စာတွေ မင်းပိုင်တာပဲ၊ မင်းသတ်စားလို့ရတာပဲ။ သားကြီးရဲ့နှလုံးသားထဲမှာ အဖေအိမ်မှာသာနေတာ၊ ကျွန်စိတ်နဲ့နေတာ။ အဖေပိုင်တဲ့ဟာတွေ သူပိုင်တယ်လို့ သဘောမထားဘူး။ အဖေသိုးက အဖေသိုးပဲ၊ သူ့သိုးကသူ့၊ အဖေနွားက အဖေနွား၊ သူ့နွားက အဖေလယ်က အဖေလယ်ပဲ၊ ကျွန်တော့်လယ်က ကျွန်တော့်လယ်ပဲ။ သူအဖေအိမ်မှာ လုပ်သာလုပ်နေရတယ်။ အဖေကိုချစ်လို့လား။ မဟုတ်၊ အဖေဘာများပေးမလဲ။ ပြောတဲ့စကားကြည့်လေ၊ ဆိတ်ကလေးတစ်ကောင်တောင် သတ်မကျွေးဘူးဆိုတော့ သူဘာမျှော်လင့်နေရလဲ။ အဖေဆီက ဘာရမလဲဆိုပြီးတော့ အဖေကိုချစ်လို့ အဖေအိမ်မှာနေတာမှ မဟုတ်ပဲ၊ တခါတရံမှာ ကျွန်တော်က ဘုရားကိုချစ်လို့ အမှုတော်ဆောင်တာမဟုတ်ဘူး။ ဘုရားကိုချစ်လို့ ဘုရားအလုပ်လုပ်တာမဟုတ်ဘူး။ ဘုရားအတွက် အသက်ရှင်တာမဟုတ်ဘူး။ ဘာရမလဲဆိုတဲ့သဘော။ ဒါပေမဲ့ အဖေကို တကယ်ချစ်သွားတဲ့ ပျောက်သောသားကျတော့ အဖေသားလို့မခေါ်ရင်လည်း ရပါတယ်။ တကယ်ချစ်သွားတဲ့သူက ဘာ ဘာရမလဲလို့ မစဉ်းစားတော့၊ အဖေနဲ့နေရရင် တော်ပါပြီ၊ အဖေရှိခြင်းရာပဲ သူ့ဘဝ။ ဝိညာဉ်ရေးရာ ကြီးထွားရင့်ကျက်လာတဲ့အခါမှာလေ သူ့ရဲ့အသက်တာ ရပ်တည်ချက်က မှန်ကန်လာတယ်။ သူအဖေကိုပဲ အလိုရှိတော့တယ်။ ဒါကြောင့်မို့ ချစ်သောသူတိုင်း သင်ရဲ့အသက်တာထဲမှာ ကျမ်းစာကိုဖတ်လာမယ်၊ ဆုတောင်းလာမယ်၊ ဘုရားနဲ့ဆက်ကပ်လာရင်လေ ဘုရားရဲ့မေတ္တာကို သင်ခံစားလာတယ်။ အဲ့အချိန်မှာ သင်က လမ်းမလွဲတော့။ ဘုရားမေတ္တာကို မခံစားရရင် အဖေနဲ့အတူတူနေရင်းနဲ့ပင် အလိုတော်လမ်းနဲ့ ဘာလုပ်နေလဲ။ သားကြီးကဲ့သို့ လွဲနေတတ်တယ်။ ကျမ်းစာဖတ်ရင်းနဲ့ ဆုတောင်းရင်းနဲ့ ဘုရားကျောင်းတက်ရင်းနဲ့ပဲ အလိုတော်လမ်းနဲ့ လွဲနေတတ်တယ်။ ဒါကြောင့်မို့ ကျွန်တော်တို့ဘဝအသက်တာထဲမှာ ဩဝါဒလေတိုက်ပြီးတော့ ဖရိုဖရဲမဖြစ်ရလေအောင် သင်နေ့စဉ်ကျမ်းစာဖတ်ဖို့လိုတယ်။ နေ့စဉ်ဆုတောင်းဖို့လိုတယ်။ ရိုးလေးပါ ခရစ်ယာန်အသက်တာ။ နေ့စဉ်ဘုရားနဲ့မိတ်သဟာယဖွဲ့ဖို့ quiet time ကိုယ်နဲ့ဘုရားနဲ့နှစ်ယောက်တည်း အချိန်ယူဖို့လိုအပ်ပါတယ်။ ဘုရားသင့်ကိုသိပ်စကားပြောချင်တယ်။ နောင်ကာလမှာ တိမောသေဩဝါဒစာ ပထမစောင် ခန်းကြီး 3 အပိုဒ်ငယ် 4 မှာ တိမောသေ sorry တိမောသေဩဝါဒစာ ဒုတိယစောင် အခန်းကြီး 4 ဒုတိယစောင် အခန်းကြီး 4 အပိုဒ်ငယ် 3 မှာ 1 တိမဟုတ်ဘူး 2 တိ ခန်းကြီး 4 အပိုဒ်ငယ် 3 ဘာရေးထားလဲဆိုတော့ အကြောင်းမူကားတဲ့ နောင်ကာလ၌ လူတို့သည် စင်ကြယ်သောဩဝါဒကို နားမခံနိုင်ဘဲ ယားတတ်သောနားရှိလျှင် မိမိတပ်မက်ခြင်းအတိုင်း များပြားသောဆရာတို့နောက်သို့ လိုက်ကြလိမ့်မည်။ နောင်ကာလအခါမှာတဲ့ ကျမ်းစာသတိပေးထားပါတယ်။ အဲ့ဒီထဲမှာသင်မပါဖို့ သက်တာမှာဆင်ခြင်ဖို့ ကျမ်းစာသတိပေးထားတယ်။ နောင်ကာလမှာတဲ့ လူတို့သည်တဲ့ စင်ကြယ်တဲ့ဩဝါဒကို နားမထောင်နိုင်တော့ နားမခံနိုင်။ တကယ်စင်ကြယ်တဲ့ဩဝါဒ ဘုရားကိုချစ်ပါ ဘုရားနဲ့ နားမထောင်တော့ သခင်ယေရှုကိုယုံရင် မင်းကြီးပွားမယ် ချမ်းသာမယ် အောင်မြင်မယ် ဘာမှတခါမှမဆင်းရဲတော့ တခါမှ ဘာရောဂါ အဲ့ဒါမျိုးဆိုရင် လူကဘာလုပ်လဲ။ သူကဘာပြောလဲ။ ယားတတ်သောနား ယားတတ်သောနားဆိုတာ နားယားရင်လေ သူက နားကို ကျွန်တော် ဟို နားကြပ်တောင်လေးနဲ့ ကြပ်လိုက်ရင် ဟာ အယားပြေသွား။ ယားတတ်သောနားဆိုတာက တပ်မက်ခြင်းကိုပြောတာ။ ငွေတပ်မက်တဲ့သူက သခင်ယေရှုကိုယုံကြည်ရင် ငွေရမယ်ဆိုရင် ဘာလုပ်လဲ။ ကြိုက်တာပေါ့။ ထူးဆန်းတဲ့ နိမိတ်လက္ခဏာတွေ တပ်မက်တဲ့သူက ဟာ သခင်ယေရှုကိုယုံကြည်ရင် နိမိတ်လက္ခဏာဖြစ်မယ်ဆိုရင် ကြိုက်တာပေါ့။ အဲ့ဒီလိုပြောလို့ သခင်ယေရှုက သင်လိုတဲ့ငွေကြေးမပေးဘူးလို့ ကျွန်တော်မဆိုလို။ သခင်ယေရှုဘုရား နိမိတ်လက္ခဏာမလုပ်ဘူးလို့ ကျွန်တော်မဆိုလို။ ဘုရားက သူ့အချိန်နဲ့သူ သူ့အလိုတော်အတိုင်း လုပ်ပါတယ်။ သူ့အလိုတော်အတိုင်း မစပါတယ်။ ဒါပေမဲ့ သင့်အလိုတိုင်းတော့ မဟုတ်ဘူးနော်။ သူ့အလိုတိုင်း။ ဒါပေမဲ့ ကျွန်တော်က ကိုယ့်အလိုတိုင်းပဲ ကိုယ့်ရဲ့တပ်မက်ခြင်းအတိုင်းပဲ များပြားသောဆရာတို့နောက်ကို လိုက်ကြတယ်။ ဒါကြောင့်မို့ ကိုယ့်ရဲ့တပ်မက်ခြင်းအတိုင်း အသက်မရှင်ဖို့ရန်အတွက် ဘုရားရဲ့သမ္မာတရားအတိုင်း အသက်ရှင်ဖို့ အင်မတန်အရေးကြီးတယ်။ ဝိညာဉ်ရေးရာကလေးသူငယ်ကတော့ ဘာမှနားမလည်ဘူး။ ကိုယ်ကြိုက်တဲ့အရာနောက် ဘာလုပ်သွားလဲ။ လိုက်တာပဲ။ အဲ့ဒီမှာ ဘာဖြစ်သွားလဲ။ ဖရိုဖရဲဖြစ်သွားတယ်။ ဒါကြောင့်မို့ ကျွန်တော်တို့ဘဝအသက်တာထဲမှာ ဝိညာဉ်ရေးရာမှာ ကလေးသူငယ်ဖြစ်ရင် ဘာလုပ်လဲ။ စာတန်က ပါးပါးလေးပဲ။ ဘယ်သူဘာကြိုက်တတ်လဲ။ သင့်ကိုယ်သင်တောင် သိချင်မှသိမယ်။ စာတန်က သင်ဘာကြိုက်လဲ ကောင်းကောင်းသိတာပေါ့။ သင်ပိုက်ဆံကြိုက်တာလား။ သင်ကအောင်မြင်ကျော်ကြား။ တချို့က ပိုက်ဆံမကြိုက်ဘူး။ ဒါပေမဲ့ ဘာကြိုက်လဲ။ ဂုဏ်ကြိုက်တယ်။ ဂုဏ်ကျော်ကြားခြင်းကို ကြိုက်တယ်။ အဲ့ဒါနဲ့ စာတန်က ဘာလုပ်လဲ။ အဲ့ဒီနောက်ကို သွေးဆောင်လိုက်။ တချို့က ဝါကြွားခြင်း။ တယောက်တစ်ယောက်မတူဘူး။ တချို့က မူးယစ်ဆေးဝါးကြိုက်တယ်။ ဒါကြောင့်မို့ စာတန်က အဲ့ဒီကြိုက်တဲ့ တပ်မက်တဲ့အရာနဲ့ ဘာလုပ်လိုက်လဲ။ သူတော့ ဝိညာဉ်ရေးရာ မရင့်ကျက်တဲ့အခါမှာ အဲ့ဒီတပ်မက်ခြင်းထဲမှာ ဘာလုပ်သွားလဲ။ ကျဆုံးသွား။ ဝိညာဉ်ရေးရာ ရင့်ကျက်လာတဲ့အခါမှာ အဖေဘာမှမပေးလဲရတယ်။ ကျွန်တော်အဖေဆီမှာနေရရင် အလိုချင်ဆုံးက ဘယ်သူပဲဖြစ်သွားလဲ။ ဘုရားပဲဖြစ်သွားတယ်။ ဒါကြောင့်မို့ ကျွန်တော်တို့က ကျွန်တော်တို့လိုချင်တဲ့အရာတွေက လောကအရာဆိုရင် ဘာလုပ်သွားနိုင်လဲ။ အဲ့ဒီဝိညာဉ်ရေးရာ လောကအရာကိုပဲ လိုချင်တဲ့သူဆိုတော့ စာတန်ကအသာလေး သွေးဆောင်ဖျက်ဆီးသွားနိုင်တယ်။ နောက်ဆုံးချက် ဧဖဲခန်းကြီး 5 အပိုဒ်ငယ် 13 14 မှာ ဝိညာဉ်ရေးရာကလေးအရွယ်မှာ ဟံးဘြဲ အခန်းကြီး 5 အပိုဒ်ငယ် 13 နော်၊ 13၊ 14။ နို့ကိုသာ သုံးဆောင်သောသူမည်သည်ကား၊ သူငယ်ဖြစ်သောကြောင့် ဖြောင့်မတ်ခြင်းတရား၌ လေ့လာခြင်းမရှိ။ ကောင်းကျိုးမကောင်းကျိုးကို ပိုင်းခြားသိနိုင်သော ဉာဏ်ပေးတတ်သော အကြားအမြင်အတွေ့အဆန်းများသောသူတည်းဟူသော စုံလင်သောအရွယ်ရှိသောသူတို့မူကား၊ ကြေခဲသောအစာအာဟာရကို သုံးဆောင်ရကြ၏။ ဝိညာဉ်ရေးရာ ကလေးသူငယ်ဖြစ်တဲ့သူဟာတဲ့ ဖြောင့်မတ်ခြင်းတရား၌ လေ့လာခြင်းမရှိ။ ဖြောင့်မတ်ခြင်းတရား၌ လေ့လာခြင်းမရှိ။ သူက ဖြောင့်မတ်ခြင်းတရားကို အဲ့ဒီထဲမှာ မကျင်လည်တတ်ဘူး။ သမ္မာကျမ်းစာထဲမှာ ယောဘကို ဘုရားက စာတန်မာရ်နတ်ရဲ့ရှေ့မှာ သက်သေခံတဲ့အခါမှာ ယောဘရဲ့ ဘာအကြောင်းကို သက်သေခံလဲ။ စာတန်၊ မင်းတွေ့လား၊ ငါ့ကျွန်ယောဘ ဘယ်လောက်ချမ်းသာလဲ။ အဲ့လိုပြောလား။ မပြောပါဘူး။ ယောဘရဲ့ ချမ်းသာခြင်းအကြောင်း ဘုရားမပြော။ စာတန်၊ မင်းတွေ့လား၊ ငါ့ကျွန်ယောဘ၊ သူ့ရဲ့ဂုဏ်သတင်းနော်။ အဲ့ဒီအချိန်မှာ သူ့လောက်ကျော်ကြားတဲ့သူ ဘယ်သူရှိလဲ။ ယောဘရဲ့ ကျော်ကြားမှုအကြောင်း ဘုရားသခင် မပြောပါဘူး။ ဘုရားသခင် ယောဘအကြောင်းကို ပြောတဲ့အခါမှာ ဘာကိုပြောလဲ။ ငါ့ကျွန်ယောဘသည်တဲ့ မြေကြီးပေါ်မှာရှိသောသူတစ်ယောက်နဲ့မှ မတူဘူးတဲ့။ စုံလင်ဖြောင့်မတ်ပေ။ ယောဘရဲ့အကြောင်းကို ဘုရားက ချီးမွမ်းတဲ့အခါမှာ ဘာအကြောင်းကို ချီးမွမ်းလဲ။ စုံလင်ဖြောင့်မတ်ခြင်းအကြောင်းကို ချီးမွမ်းတယ်။ ဘာလို့ ဖြောင့်မတ်ခြင်းအကြောင်းကို ချီးမွမ်းလဲ။ ဖြောင့်မတ်ခြင်းဆိုတာ လူဆီမှာ မရှိဘူး။ ဖြောင့်မတ်ခြင်းဆိုတာ လူဆီမှာ၊ ဖြောင့်မတ်ခြင်းဆိုတာ သန့်ရှင်းခြင်း၊ အပြစ်ကင်းခြင်းနော်။ အဲဒီ ဖြောင့်မတ်မှန်ကန်ခြင်းဆိုတဲ့အရာက လူမှာ မရှိဘူး။ ဒါကြောင့်မို့ ကျမ်းစာပြောတယ်၊ ဖြောင့်မတ်သောသူ မရှိ၊ တစ်ယောက်မှ မရှိ။ ဒါကြောင့် ရှင်းသွားအောင် ကျမ်းစာ၊ ဖြောင့်မတ်သောသူဟာ တစ်ယောက်တလေရှိတာမဟုတ်၊ တစ်ယောက်မျှ မရှိဘူး။ ဖြောင့်မတ်သောသူဟာ လူဆီ၊ ဖြောင့်မတ်ခြင်းတရားဆိုတာ လူဆီမှာ မရှိဘူး။ အဲ့ဒီ ဖြောင့်မတ်ခြင်းဆိုတာ ဘယ်သူ့ဆီမှာပဲ ရှိလဲ။ ဘုရားဆီမှာပဲ ရှိတယ်။ ဘုရားဟာ ဖြောင့်မတ်သောဘုရား ဖြစ်တယ်။ မှန်ကန်သောဘုရား ဖြစ်တယ်။ ဒါကြောင့်မို့ နိုင်ငံတော်နဲ့ ဖြောင့်မတ်ခြင်းတရားကို ရှေးဦးစွာရှာပါ။ ဘာကို ပြောချင်တာလဲ။ His righteousness။ ဘယ်သူ့ရဲ့ ဖြောင့်မတ်ခြင်းလဲ။ ဘုရားရဲ့ ဖြောင့်မတ်ခြင်း။ လူရဲ့ အကျင့်ကြံကောင်းမှု၊ ဒီလူတစ်ယောက်က ကောင်းတာကို ကျင့်နိုင်လို့ ဖြောင့်မတ်တယ်လို့ ပြောတာမဟုတ်ဘူး။ ဘုရားကို ယုံလို့ ဖြောင့်မတ်တယ်လို့ ပြောတာ။ ဒါ ဖြောင့်မတ်ခြင်းက ဘာအားဖြင့်ရလဲ။ ယုံကြည်ခြင်းအားဖြင့်ရတယ်။ ကျမ်းစာ ဒီလိုရေးတယ်။ အာဗြဟံသည် ဘုရားသခင်ကို ယုံကြည်သည်ဖြစ်၍၊ သူ၏ယုံကြည်ခြင်းကို ဖြောင့်မတ်ခြင်းကဲ့သို့ ဘုရား ဘာလုပ်လိုက်လဲ။ သတ်မှတ်လိုက်တယ်။ သင်နဲ့ကျွန်ုပ်သည်လည်း ဘုရားသခင်ကို ယုံတဲ့အခါမှာ ဘုရားသခင်က ကျွန်တော်ကို ဘယ်လိုသတ်မှတ်လဲ။ ဖြောင့်မတ်သောသူလို့ သတ်မှတ်လိုက်။ ဘယ်ပေါ်မှာ သတ်မှတ်လဲ။ အကျင့်ပေါ်မှာ သတ်မှတ်လား၊ ယုံကြည်ခြင်းပေါ်မှာ သတ်မှတ်လား။ ဒါဆိုရင် ဘုရားသခင်က ယောဘကို ဖြောင့်မတ်တယ်လို့ ပြောရခြင်းက ယောဘရဲ့ ယုံကြည်ခြင်း၊ ဘုရားကို ယုံတဲ့အတွက်ကြောင့်၊ တွေ့လား၊ ငါ့ကျွန်ယောဘ ဖြောင့်မတ်တယ်။ အဲ့ဒီယုံကြည်ခြင်းနဲ့ အသက်ရှင်တယ်။ တနည်းအားဖြင့် ဘုရားရဲ့အသက်နဲ့ ရှင်တယ်။ အဲ့ဒီသဘောနဲ့ ရှင်တဲ့အခါမှာ ဘုရားက ယောဘကို ချီးမွမ်းတယ်။ ဒါကြောင့်မို့ ဝိညာဉ်ရေးရာမှာ သူငယ်ဖြစ်တဲ့သူက အဲ့ဒီဖြောင့်မတ်ခြင်းတရားကို စိတ်မဝင်စားဘူး။ ဖြောင့်မတ်ခြင်းတရား၌ လေ့လာခြင်းမရှိ။ ဝိညာဉ်ရေးရာမှာ သူငယ်ဖြစ်တဲ့သူက ဘာရမလဲဆိုတာပဲ စိတ်ဝင်စားတယ်။ အဲ့ဒီဖြောင့်မတ်ခြင်းတရား၊ ဘုရားရဲ့ ဖြောင့်မတ်ခြင်းတရားကို သူစိတ်မဝင်စားဘူး။ ဘုရားရဲ့ ဖြောင့်မတ်ခြင်းနဲ့ သူက အသက်မရှင်တတ်ဘူး။ တနည်းအားဖြင့် ဘုရားရဲ့အသက်နဲ့ မရှင်တတ်ဘူး။ ဒါကြောင့်မို့ ကျွန်တော်တို့ လောကမှာနေတဲ့အခါမှာ ဇာတိအသက်နဲ့ ရှင်ဖို့မဟုတ်ဘူး။ ဇာတိအသက်နဲ့ရှင်ရင်၊ ဇာတိအမြင်နဲ့ပဲရှင်ရင် လူဟာ သူများထက် ချမ်းသာချင်တဲ့သူကြီးပဲ။ သူများထက် ကျော်ကြားချင်တဲ့သူကြီးပဲ။ မကျန်းမာချင်တဲ့သူ ဘယ်သူရှိလဲ။ မချမ်းသာချင်တဲ့သူ ဘယ်သူရှိလဲ။ ဇာတိအသက်နဲ့ရှင်ရင် အဘယ်သို့ဝတ်ရမလဲ၊ အဘယ်သို့စားရမလဲဆိုတာပဲ ဘာလုပ်နေမှာလဲ။ စိုးရိမ်နေမှာ။ ဒါပေမဲ့ ဝိညာဉ်အသက်နဲ့ ရှင်တတ်သွားရင် အဲ့ဒီကျန်းမာခြင်း မကျန်းမာခြင်း အရေးမကြီးတော့၊ ချမ်းသာခြင်း မချမ်းသာခြင်း အရေးမကြီးတော့။ လောကခဏတာမှာ ဘုရားဘုန်းထင်ရှားခြင်းကပဲ အရေးကြီးတော့တယ်။ ဒါကြောင့်မို့ ဝိညာဉ်ရေးရာ ရင့်ကျက်လာမှ ဖြောင့်မတ်ခြင်းတရားဆိုတဲ့ ဘုရားရဲ့ ဖြောင့်မတ်ခြင်းနဲ့ ဘာလုပ်တတ်တာလဲ။ အသက်ရှင်တာ။ အဲ့ဒီဘုရားရဲ့ ဖြောင့်မတ်ခြင်းကို သူများတွေက မြင်တွေ့ခံစားရမှာ ဖြစ်ပါတယ်။ ဒါကြောင့်မို့ ဘုရားသခင်ရဲ့ နိုင်ငံတော်နဲ့ ဖြောင့်မတ်ခြင်းတရားကို ရှေးဦးစွာရှာပါတဲ့။ နောက်မှ ကျွန်တော်တို့လိုတဲ့အရာကို ဘုရား ဘာလုပ်မလဲ။ ထပ်၍ပေးမလဲ။ ဒါ ကြောင့်မို့ သင်ရဲ့ဖြောင့်မတ်ခြင်းနဲ့ အသက်မရှင်ပါနဲ့။ ဘုရားရဲ့ဖြောင့်မတ်ခြင်းနဲ့ အသက်ရှင်ပါ။ ကျွန်တော်တို့ရဲ့ ဖြောင့်မတ်ခြင်းဆိုတာ ဘာလဲ။ ကိုယ့်ဘာကိုယ် ကြိုးစားပြီးတော့ ဖြောင့်ဖြောင့်မတ်မတ် မှန်မှန်ကန်ကန် ထိန်းထိန်းထားရတာ။ အဲ့ဒါနဲ့ အသက်ရှင်ဖို့ ဘုရားပေးတဲ့ ဖြောင့်မတ်ခြင်းနဲ့ ခရစ်တော်ရဲ့ ဖြောင့်မတ်ခြင်းနဲ့ အသက်ရှင်ဖို့ ဖြစ်တယ်။ ဒါကြောင့်မို့ တမန်တော်ရှင်ပေါလုက ငါတဲ့ ခရစ်တော်ကို အမြတ်ရတယ်။ အဲဒီခရစ်တော်ရဲ့ ဖြောင့်မတ်ခြင်းနဲ့ပဲ ငါဘာလုပ်လဲ။ အသက်ရှင်တယ်။ ငါဆိုတဲ့ ပေါလုကြီး ငါကြိုးစားပြီးတော့ ငါကောင်းတယ်ဆိုတဲ့အရာမျိုးနဲ့ အသက်မရှင်တော့ဘူး။ ဒါကြောင့်မို့ သူငယ်အရွယ်ဆိုတာ ငါပါပဲ။ ငါဆိုတဲ့ဇာတိများနေတဲ့သူဟာ ဝိညာဉ်ရေးရာမှာ ဘာပဲရှိသေးလဲ။ သူငယ်အရွယ်ပဲ။ ဒါကြောင့် သူငယ်အရွယ်ကို ချုပ်လိုက်ရင် ငါပဲ။ ငါဆိုတဲ့သဘောနဲ့ အသက်ရှင်နေသရွေ့ အဲ့ဒါ ဝိညာဉ်ရေးရာမှာ ဘာပဲရှိသေးလဲ။ သူငယ်အရွယ်ပဲ ရှိသေးတယ်။ ငါဆိုတဲ့သဘောနဲ့ အသက်မရှင်တော့ဘူး။ ခရစ်တော်က ငါအသက်ရှင်သည့်အရာမှာ ခရစ်တော်ဖြစ်၏။ သေလျှင်မူကား သာ၍အကျိုးရှိ။ အဲ့ဒါ ခရစ်တော် အထဲထဲမှာ ခရစ်တော်ရှင်လာရင်တော့ အဲ့ဒီလူက ဘာလဲ။ ဝိညာဉ်ရေးရာမှာ ရင့်ကျက်ကြီးထွားသောသူ ဖြစ်တယ်။ ဒါကြောင့် ရှင်သောစီတိုင် ငါသည် ကိုယ်တိုင်မရှင်၊ ခရစ်တော်သည် ငါ၌ ရှင်သောသူ ဖြစ်ပါစေ။ ကျွန်တော်တို့ နောက်ဆုံး ဧဖက်အသင်းတော်အကြောင်းလေး ပြောပြီးတော့ နိဂုံးချုပ်ပါမယ်။ ဗျာဒိတ်ကျမ်းမှာ အသင်းတော်ခုနှစ်ပါးအကြောင်း ပြောတယ်။ အဲ့ဒီအသင်းတော်ခုနှစ်ပါးက ဒီနေ့ ကျွန်တော်တို့ ယုံကြည်သူတွေနဲ့ သက်ဆိုင်တဲ့အကြောင်းအရာ ဖြစ်ပါတယ်နော်။ အသင်းတော်ခုနှစ်ပါးအကြောင်းကို ပြောတဲ့အခါမှာ ပထမဦးဆုံးအသင်းတော် ဧဖက်အသင်းတော် ဖြစ်ပါတယ်။ ဧဖက်အသင်းတော်အကြောင်းကို ပြောတဲ့အခါမှာ ဗျာဒိတ်ကျမ်း အခန်းကြီး 2 အပိုဒ်ငယ် 1 ကို ဖတ်ကြည့်။ အဲ့ဒီဧဖက်အသင်းတော်မှာရှိတဲ့ ယုံကြည်သူတွေဟာ သင်အကျင့်ကျင့်ခြင်း၊ ပင်ပန်းစွာ လုပ်ဆောင်ခြင်း၊ သည်းခံခြင်း။ သူတို့က အကျင့်လည်းရှိတယ်နော်။ ပင်ပင်ပန်းပန်းလည်း လုပ်ဆောင်တယ်နော်။ ပြီးတော့ ဘာလုပ်လဲ။ သည်းခံခြင်းလည်း ရှိတယ်တဲ့။ မတရားသောသူတို့ကို လက်မခံဘူးတဲ့။ တမန်တော်ဖြစ်ယောင်ဆောင်သောသူတို့ကိုလည်း စစ်ဆေး၍ လှည့်ဖြားသောသူဖြစ်တယ်။ သူတို့သိတယ်တဲ့။ အပိုဒ်ငယ် 3 မှာ ခံသည်နှင့်ပြည့်စုံတယ်။ သည်းခံခြင်းနဲ့ ပြည့်စုံတယ်။ ငါ့နာမကြောင့် ဆင်းရဲခံ၍ အားမလျော့ကြောင်းကို ငါသိတယ်။ ခရစ်တော်နာမကြောင့်လည်း ဘာခံလဲ။ ဆင်းရဲခံတယ်။ အပိုဒ်ငယ် 4 ရောက် သို့သော်လည်း သင်သည် ရှေးဦးစွာသော ချစ်ခြင်းမေတ္တာလျော့ပြီဟု သင်၌ အပြစ်တင်စရာရှိ၏။ တစ်ခုပဲရှိတယ်တဲ့။ မင်းဘာလျော့သွားပြီလဲ။ ရှေးဦးစွာသော ချစ်ခြင်းမေတ္တာလျော့ပြီ။ ရှေးဦးစွာသော ချစ်ခြင်းမေတ္တာ ဘာလဲ။ ရှေးဦးစွာသော ချစ်ခြင်းမေတ္တာ ရှေးဦးစွာသော ချစ်ခြင်းမေတ္တာဆိုတာ 1 ယော ခန်းကြီး 4 အပိုဒ်ငယ် 19 မှာ၊ 1 ယော ခန်းကြီး 4 အပိုဒ်ငယ် 19 မှာ ကျွန်တော်လိုက်ဆိုအောင်နော်။ ဘုရားသခင်သည် ငါတို့ကို ရှေးဦးစွာ ချစ်တော်မူသောကြောင့် ငါတို့သည် ဘုရားသခင်ကို ချစ်ကြ၏။ ရှေးဦးစွာသော ချစ်ခြင်းမေတ္တာ လျော့တယ်ဆိုတာက ဘယ်သူရဲ့ ချစ်ခြင်းမေတ္တာ လျော့သွားတာလဲ။ ဘုရားရဲ့ ချစ်ခြင်းမေတ္တာ လျော့သွားတာ။ ဘယ်သူက ဘယ်သူ့ကို အရင်ချစ်တာလဲ။ သင်က ဘုရားကို အရင်ချစ်တာလား။ ဘုရားက သင့်ကို အရင်ချစ်တာလား။ ဒါကြောင့် ရှေးဦးစွာသော ချစ်ခြင်းမေတ္တာဆိုတာ ဘယ်သူရဲ့မေတ္တာ။ ဘုရားရဲ့မေတ္တာ လျော့နေတာ။ ဘုရားကို ချစ်တဲ့မေတ္တာထက် ဘုရားဆီကလာတဲ့ အဲ့ဒီချစ်ခြင်းမေတ္တာ ဘာလို့သွားပြီလဲ။ လျော့သွားပြီ။ ဒါကြောင့်မို့ ချစ်သောစီတိုင်း ကျွန်တော်တို့ဘဝအသက်တာထဲမှာလေ ဘုရားသခင်က ပုံသဏ္ဍာန်အသစ် ပြောင်းလဲပေးလိုက်တဲ့အခါမှာ ကျွန်တော်တို့အသက်တာကို ကြီးထွားရင့်ကျက်လာဖို့ ဘုရားအလိုရှိတယ်။ ကြီးထွားရင့်ကျက်လာဖို့ရန်အတွက် ကြီးထွားရင့်ကျက်ခြင်းဆိုတာ ဘာကိုပြောတာလဲ။ ခရစ်တော်နဲ့ သဏ္ဌာန်တူခြင်း။ ဘုရားနဲ့ သဏ္ဌာန်တူခြင်းဆိုတာ ဘုရားက ဘယ်လိုသဏ္ဌာန်လဲ။ ဘုရားသခင်သည် ချစ်ခြင်းမေတ္တာဖြစ်တော်မူ။ ချစ်ခြင်းမေတ္တာနဲ့ အသက်ရှင်လာနိုင်လေလေ ဘုရားနဲ့ သဏ္ဌာန်တူလာလေလေပဲ။ အဲ့ဒီချစ်ခြင်းမေတ္တာနဲ့ အသက်ရှင်ဖို့ရန်အတွက် ဒီနေ့ကစပြီး ငါကြိုးစားပြီးတော့ ချစ်တော့မယ်။ လုံးဝမရပါဘူး။ ကျွန်တော်တို့က အရင်ဦးဆုံး သင့်ကို ရှေးဦးစွာ ဘယ်သူချစ်လဲ။ ဘုရားသခင်သည်တဲ့ ရှေးဦးစွာ ချစ်တော်မူသောကြောင့်။ ဒါကြောင့်မို့ သင်အရင်ဆုံး ဘုရားရဲ့မေတ္တာကို အရင်ခံယူရမယ်။ ဘုရားချစ်ကြောင်းကို သင်ခံယူတော့မှ သင်ဟာ ဘုရားကို ပြန်ချစ်နိုင်မှာ။ အဲ့ဒီဘုရားမေတ္တာကို မရဘဲနဲ့ ဘုရားကို မချစ်နိုင်ဘူး။ လူလူချင်း မချစ်နိုင်ဘူး။ ဒါကြောင့်မို့ သခင်ယေရှုက သိတယ်။ ရှင်ယောဟန်ခရစ် အခန်းကြီး 15 မှာ ငါ့ပညတ်သည်ကား ငါသည်သင်တို့ကို ချစ်သည်နည်းတူ ဘုရားကအရင်ချစ်တာနော်။ ငါမင်းတို့ကို ချစ်သည်နည်းတူတဲ့ သင်တို့သည် အချင်းချင်းချစ်ကြလော့။ အဲ့ဒီမေတ္တာကို အရင်ခံယူလိုက်ပါ။ ဒါကြောင့် နံပါတ် 1 သင့်ကို ဘုရားသခင် အင်မတန်ချစ်တယ်ဆိုတဲ့အကြောင်းကို သင်အရင်ခံယူလိုက်ပါ။ အဲ့ဒီမေတ္တာကိုရမှ သင်ဘုရားကို ပြန်ချစ်လာနိုင်မှာဖြစ်တယ်။ အဲ့ဒီမေတ္တာကိုမရရင် အမှုတော်ထဲမှာ ကြိုးစားလုပ်ရင်းနဲ့ သားကြီးကဲ့သို့ အဖေ့အလုပ်တွေကို ကြိုးစားလုပ်ပါတယ်နော်။ ဆရာရဲဝင်းထူနဲ့ အဲ့ဒါပြောတော့ သားကြီးဘယ်ကပြန်လာတာလဲတဲ့။ ဟိုမှာအိမ်မှာလေ တီးဝိုင်းတွေ ဟိုတီးမှုတ်ပြီးတော့ ပွဲလုပ်ပေးနေချိန်မှာ သားကြီးဘယ်ကပြန်လာလဲ။ တရေးနိုးပြီး အိပ်ရာကနေထလာတာမဟုတ်ဘူးနော်။ ပြင်းပြီးတော့ TV ကြည့်ပြီးနော် ဟိုဟာ ပေါက်ကရလုပ်ပြီးတော့ ကြက်ဝိုင်းကနေပြန်လာတာလဲ၊ လောင်းကစားဝိုင်းကပြန်လာတာမဟုတ်ဘူး။ ဘယ်ကပြန်လာလဲ။ တောင်ယာကပြန်လာလို့ ကျမ်းစာရေးရနော်။ အလုပ်လုပ်ပြီးပြန်လာတာ၊ အရမ်းကြိုးစားပြီးတော့ လုပ်ဆောင်တဲ့သူဖြစ်တယ် သားကြီးက။ ဒါပေမဲ့ သူ့ရဲ့သက်တာမှာ ဘာလျော့နေလဲ။ ရှေးဦးစွာသော ချစ်ခြင်းမေတ္တာ လျော့နေတယ်။ သွားတာပဲ အဲ့ဒါ။ အဲ့ဒီမေတ္တာလျော့တာနဲ့ ဟာ အကုန်လုံး ဟိုအရှေ့ကဟာတွေ အကုန်လုံး ဘာမှသုံးလို့မရတော့ဘူး။ ဒါကြောင့် အဲ့ဒီဘုရားရဲ့မေတ္တာကို အရင်ခံစားရမှ၊ ဘုရားရဲ့မေတ္တာကို မခံစားတဲ့အခါမှာ ဘယ်လောက်လုပ်လုပ် မလုပ်လို့မှားတာမဟုတ်နော်။ လုပ်ရင်းနဲ့မှားတာ။ ဖာရိရှဲတွေ ကျမ်းစာမဖတ်လို့မှားတာမဟုတ်၊ ကျမ်းစာဖတ်ရင်းနဲ့မှားတာ။ ဒါကြောင့်မို့ သင်ကိုယ်တိုင် ဘုရားမေတ္တာကို တကယ်ခံစားမှ အဲ့ဒီဘုရားရဲ့မေတ္တာနဲ့ပဲ ဘုရားကိုပြန်ချစ်တတ်တာ။ အဲ့ဒီဘုရားဆီကလာတဲ့မေတ္တာနဲ့ပဲ အချင်းချင်းကို ပြန်ချစ်တတ်တာ။ ဒါကြောင့် ချစ်တော်စီတိုင်း ကျွန်တော်တို့ရဲ့ဘဝအသက်တာထဲမှာ ရှေးဦးစွာသော ချစ်ခြင်းမေတ္တာလျော့တယ်ဆိုတာ ဘုရားသင့်ကို ဘယ်လောက်ချစ်လဲဆိုတာကို သင်အရင်ဆုံးခံစားဖို့လိုတယ်။ အဲ့ဒီမေတ္တာကိုခံစားမှ၊ အဲ့ဒီမေတ္တာကိုသင်ရတော့မှ သင်ဘုရားကိုပြန်ချစ်တတ်သွားတာ။ မေတ္တာဟာ ဂုဏ်ပြိုင်ခြင်းမရှိတော့ဘူး။ ဂုဏ်ပြိုင်ခြင်းမရှိတော့ဘူး။ ငါဟိုလူထက်သာမယ်၊ ဒီလူထက်သာမယ်၊ ဟိုလူထက်နာမည်မရှိတော့ဘူး။ ကိုယ့်ဂုဏ်အတွက် အသက်မရှင်တော့ဘူး။ ဘယ်သူ့ဘုန်းအတွက် အသက်ရှင်လဲ။ ဘုရားဘုန်းအတွက်ပဲ အသက်ရှင်တော့တယ်။ ဘုရားပဲဘုန်းကြီးပါစေ။ ဟိုအသင်းတော်ထက် ငါ့အသင်းတော်ပိုကြီးရမယ်၊ ဟိုဂိုဏ်းဂဏထက် ငါတို့ အဲ့ဒါမရှိတော့ဘူး။ အားလုံးဘုရားဘုန်းတော်အတွက် အသက်ရှင်နိုင်ပါစေ။ သူများကိုဘာကူညီရမလဲ၊ ဘုရားဘုန်းတော်ထင်ရှားဖို့အတွက် ဘယ်လိုလုပ်အောင်မလဲ၊ အဲ့ဒီလိုပဲရှိတော့တယ်။ အဲ့မေတ္တာဟာ ဂုဏ်ပြိုင်ခြင်းမရှိဘူး။ မေတ္တာဟာ ကိုယ့်အကျိုးကို မရှာတတ်ဘူး။ ကိုယ့်အတွက် အသက်မရှင်တော့ဘူး။ ချစ်လာတဲ့အခါမှာ အဲ့ဒီချစ်တဲ့သူအတွက်ပဲ ဘာလုပ်တော့လဲ။ အသက်ရှင်တော့တယ်။ အဲ့ဒီဘုရားရဲ့မေတ္တာ၊ ဘုရားကိုယ့်ကိုတကယ်ချစ်၊ ဘုရား ကြည်စံကောင်းကင်ဘုန်းစည်းစိမ်ကိုစွန့်ပြီးတော့ ငါ့အတွက်ကွာ၊ ငါ့လို ဒီလောကမှာ ဘာမှယုတ်ညံ့တဲ့လူတယောက်၊ ဟိုဘုရားအဖြစ်ကနေ ဆင်းလာပြီးတော့ ဆင်းလာရုံမကဘူး၊ နွားစကွက်မှာမွေးဖွားတယ်။ နေစရာတောင်မရှိဘဲနဲ့ အသက်ရှင်သွားပြီးတော့ ဘုရားတန်မဲ့ကွာ၊ သူများပါးရိုက်တာခံရတယ်။ ဟာ အဲ့ဒီနေရာမှာဆိုရင် ကျွန်တော်လည်း ဒေါသထွက်မှာပေါ့။ ဟာ ငါတို့ကိုးကွယ်တဲ့ဘုရားကွာ၊ မင်းတို့ပါးရိုက်ကလား၊ သနွင်းနဲ့ ဟာ စိတ်ထဲမှာ ဘယ်လိုမှ မခံကြီးမခံသာဖြစ်မှာပဲ။ ဒါပေမဲ့ ဘုရားက အဲ့လောက်ထိကို နှိမ့်ချပလိုက်တာ။ သင်နဲ့ကျွန်တော်ကို ဘယ်လောက်ချစ်လဲ။ အဲ့ဒီမေတ္တာကို တကယ်ခံစားတဲ့သူကလေ ဒေနာရိအပြား 300 မကလို့၊ တစ်နှစ်စာလုပ်အားခမကလို့ အကုန်ခွဲပြီး ဘာလုပ်လိုက်လဲ။ လောင်းပလိုက်တယ်။ အဲ့ဒီမေတ္တာကို ခံစားတဲ့သူက မနေနိုင်ဘူး။ ဘုရားမေတ္တာကို ခံစားရရင်လေ ဝိညာဉ်ရေးရာမှာ ရင့်ကျက်လာတယ်။ ဝိညာဉ်ရေးမှာ နုနယ်တဲ့သူက ငါဆိုတဲ့သဘော ကိုယ့်အတွက်ပဲ အသက်ရှင်ပါတယ်။ ဒါကြောင့်မို့ နှုတ်ကပတ်တော်ကို နိဂုံးချုပ်ရမယ်ဆိုရင်တော့ ဒီနေ့ သမ္မာကျမ်းစာသင်ကြားခြင်းကို နိဂုံးချုပ်ရမယ်ဆိုရင်တော့ သင်ရဲ့ဝိညာဉ်ရေးရာ ကြီးထွားရင့်ကျက်လာဖို့ ခရစ်တော်နဲ့တူလာဖို့ ဘုရားအလိုတော်ရှိတယ်။ ဝိညာဉ်ရေးရာ နုနယ်နေရင် သင်က ငါဆိုတဲ့ ငါချမ်းသာဖို့၊ ငါအောင်မြင်ဖို့၊ ငါကြီးပွားဖို့၊ ငါအဆင်ပြေဖို့ ဘုရားအတွက်လုပ်နေရင်တောင်မှ ပင်ပင်ပန်းပန်းနဲ့လုပ်နေရနော်။ ဒါပေမဲ့ ဘယ်သူ့အတွက်လဲ။ ဆိတ်ကလေးတစ်ကောင်တောင် အဖေကသတ်မကျွေးဘူး။ ဘယ်သူ့အတွက်ဖြစ်နေရလဲ။ ငါ့အတွက်ပဲဖြစ်နေတာ။ ဒါပေမဲ့ ဝိညာဉ်ရေးရာမှာ ကြီးထွားရင့်ကျက်လာတဲ့အခါမှာ ဘုရားမေတ္တာကို ကိုယ်တိုင်ကိုယ်ကျခံစားတဲ့အခါမှာ ငါ့အတွက်မဟုတ်တော့ဘူး။ ဘယ်သူ့အတွက်ဖြစ်သွားလဲ။ ဘုရားသခင်ဘုန်းတော်ထင်ရှားပါစေ။ ဘုရားအတွက်ပဲ ငါအသက်ရှင်မယ်။ ဒါကြောင့် ချစ်တော်စီတိုင်း သင်ပညာပဲသင်သင်၊ သင်စီးပွားရေးပဲလုပ်လုပ်၊ နိုင်ငံခြားမှာပဲအလုပ်လုပ်၊ မြန်မာနိုင်ငံထဲမှာပဲအလုပ်လုပ်လုပ်၊ သင်ဟာကုမ္ပဏီသူဌေးပဲဖြစ်ဖြစ်၊ သာမန်ဈေးရောင်းတဲ့အလုပ်ပဲလုပ်ပါလေစေ၊ သူများအိမ်မှာအသက်ကြီးတဲ့အဖိုးအဖွားကိုကြည့်ရတဲ့သူဖြစ်ဖြစ်၊ သင်ဟာသူများရဲ့တောက်တုံမရအလုပ်တွေကိုလုပ်ရတဲ့သူပဲဖြစ်ပါလေစေ၊ အမှုတော်ထဲမှာပါဝင်တဲ့သူပဲဖြစ်ဖြစ်၊ မည်သည့်အလုပ်ကိုလုပ်သည်မဆို ဘုရားသခင်ရဲ့အလုပ်ကိုလုပ်ရသကဲ့သို့ စေတနာစိတ်နဲ့ ဘုရားကိုချစ်တဲ့စိတ်နဲ့ လုပ်ဆောင်တတ်သောသူဖြစ်ပါစေ။ ကျွန်တော်တို့ဘာပဲလုပ်လုပ် ကိုယ့်အတွက်မဖြစ်ပါစေနဲ့။ ငါဒီအိမ်မှာလုပ်တာ လစာရဖို့၊ ဒီလုပ်ငန်းကိုလုပ်တာ ငါပိုက်ဆံရဖို့၊ ငါအတွက်မဖြစ်ပါစေနဲ့။ သင်ဟာ ချမ်းသာတဲ့သူဖြစ်ရင်လည်း ဘုရားအတွက်ဖြစ်ပါစေ၊ ဆင်းရဲတဲ့သူဖြစ်လည်း ဘုရားအတွက်ဖြစ်ပါစေ။ ဘုရားအတွက် အသက်မရှင်ရင် တန်ဖိုးမဲ့ပါတယ်။ ဘုရားအတွက် အသက်ရှင်ရင်တော့ တန်ဖိုးရှိတယ်။ နေမန်အိမ်မှာ ကျွန်အလုပ်ပဲ လုပ်နေရပါစေ၊ ကျွန်မလေး တန်ဖိုးရှိတယ်။ ဘုရင်ဖြစ်သွားတဲ့ ဒါဝိဒ် ဘုရားအတွက် အသက်ရှင်သောကြောင့် တန်ဖိုးရှိတယ်။ ဒါပေမဲ့ ဘုရင်တိုင်း တန်ဖိုးမရှိနော်။ ရှောလု သူ့အတွက်ပဲ အသက်ရှင်တယ်။ ဘာတန်ဖိုးမှ မရှိဘူး။ ဒါကြောင့်မို့ ချစ်သောစီတိုင်း ကိုယ့်အတွက် အသက်ရှင်သောသူက တန်ဖိုးမဲ့ပါတယ်။ ဘုရားအတွက် အသက်ရှင်သောသူကတော့ တန်ဖိုးရှိတယ်။ ဒါမှမဟုတ် ဝိညာဉ်ရေးရာ ကြီးထွားရင့်ကျက်ခြင်းဆိုတာက ကိုယ့်အတွက် မဟုတ်တော့ဘူး။ ဝိညာဉ်ရေးရာ ကလေးသူငယ်ကတော့ ငါဆိုတဲ့ ငါချမ်းသာဖို့၊ ငါအောင်မြင်ဖို့၊ ငါကျန်းမာဖို့၊ ငါ့အတွက်၊ ငါ့အတွက်ပဲ အသက်ရှင်တော့တယ်။ သင့်အတွက်ကို သင်စိတ်ပူစရာ မလိုပါဘူး။ သင့်အတွက်ကို ဘုရားက အားလုံးပြင်ဆင်ပြီးသားပါ။ သင်ရဲ့ဆံပင်တွေကိုတောင် ဘာလုပ်ထားလဲ။ ရေတွက်ထားတယ်။ သင်စားစရာလိုလား၊ ဘုရားပေးမှာပါ။ သင်ကျန်းမာခြင်းလိုလား၊ ဘုရားပေးမှာပါ။ သင်ဘာလိုလဲ၊ ဘုရားသခင် အားလုံးပြင်ဆင်ပြီးသားပါ။ ယုံကြည်သူ ဘုရားသားသမီးဆိုတာ ကိုယ့်အတွက်ကို စိတ်ပူပြီး အသက်ရှင်ရတာ မဟုတ်ဘူး။ ဘုရားအတွက်၊ ဘုရားကိုချစ်ပြီးတော့ ဘုရားအတွက် အသက်ရှင်သောသူများ ဖြစ်စေဖို့ ဝေငှပါတယ်။ အားလုံးပေါ်မှာ ဘုရားရှင် ကောင်းချီးပေးပါစေ။ အာမင်။ ကျေးဇူးတင်တယ်။ ကျွန်တော်တို့ ဆရာဝင်းမင်း ရေးထားတဲ့ သီချင်းလေးတစ်ပုဒ်နော်၊ ချီးမွမ်းဖို့ ဖြစ်ပါတယ်နော်။ ဆရာဝင်းမင်းရယ်၊ ဆရာတော်ဒီရယ်နော်၊ ကျွန်တော်တို့ ချီးမွမ်းရအောင်။ သီချင်းလေးက မှားနေပြီဆိုလဲ ပြန်လာခဲ့ပါနော်။ ကြီးကြီးမားမား မေတ္တာနဲ့ ဘုရားသခင်က ဘာလုပ်နေလဲ။ ချစ်လို့နေတယ်နော်။ ဒီပျောက်သောသားအကြောင်းလေးပေါ့။ အဲ့ဒီအကြောင်းလေးကို ဆရာဝင်းမင်းက ရေးဖွဲ့ ရေးစပ်ထားတယ်ပေါ့နော်။ အဲ့သီချင်းလေး သင်ဘယ်လောက်ပဲ မှားနေပါစေ၊ ပြန်လာခဲ့ပါတဲ့။ အဖေ့ဆီပြန်လာရင် အဖေက ပညာမပြပါဘူး၊ ငြင်းမလွှတ်ပါဘူး။ ဘယ်အချိန်များ ပြန်လာမလဲဆိုပြီးတော့ မျှော်လင့်နေပြီးတော့ ပျောက်သောသားကို ဘာလုပ်လဲ။ အဖေက ပြေးပြီးတော့ ဖက်တဲ့ဘုရား ဖြစ်ပါတယ်။ ဒါကြောင့်မို့ သင်ရဲ့ဘဝသက်တာထဲမှာ ရှေးဦးစွာသော မေတ္တာ လျော့နေလား။ ဘုရားသခင် ငါ့ကိုချစ်တယ်ဆိုတာကို သိမြင်ပြီးတော့ ပျောက်သောသားကလေ အဖေရဲ့မေတ္တာကို မခံစားရရင် ဘယ်လိုမှ ပြန်မလာရဲဘူး။ ဘာလို့လဲဆိုတော့ သူဟာ အဖေဆီက ပိုက်ဆံတောင်းပြီးတော့ ထွက်သွားတာ။ ဒါပေမဲ့ မေတ္တာကို ခံစားတော့ အဖေကတော့ ငါ့ကို ငြင်းမှာ မဟုတ်ပါဘူး။ အဖေကတော့ ငါ့ကို ပစ်ပယ်မှာ မဟုတ်ပါဘူးဆိုပြီးတော့ ပြန်လာတာ။ ဒါကြောင့်မို့ ဘုရားသခင် သင့်ကို ဘယ်တော့မှ မစွန့်ပစ်ပါဘူး။ ဘုရားသခင်ဆီကို ပြန်လာဖို့ရန်အတွက်၊ ဘုရားရဲ့မေတ္တာကို ခံစားရဖို့ရန်အတွက် ဒီသီချင်းလေးအားဖြင့် ဆရာဝင်းမင်း ဂုဏ်တော်ချီးမွမ်းပါမယ်နော်။ ပြန်လာ။ ဒီသီချင်းကတော့ ကျွန်တော်တို့ online မှာတော့ ဆရာတော်ကြီး ချီးမွမ်းထားပါတယ်နော်။ ဆရာဝင်းမင်းက ရေးစပ်ထားတာ ဖြစ်တယ်နော်။ အင်မတန်ကောင်းတယ်။ ဘုရားရဲ့မေတ္တာကို ဘယ်လိုတင်စားထားလဲဆိုတော့ ကြီးကြီးမားမား မေတ္တာနဲ့ ချစ်လို့နေတယ်။ စွဲမြဲတဲ့ကတိတွေနဲ့ စောင့်လို့နေတယ်။ မပြောင်းလဲတဲ့သစ္စာနဲ့ ဘုရားက ခွင့်လွှတ်နေဆဲပါ။ သင်ကြိုက်တဲ့အချိန် ပြန်လာခဲ့ရင် မဟောင်းနွမ်းတဲ့အချစ်တွေနဲ့ သင်ရဲ့အနားမှာ အမြဲတမ်းရှိတဲ့ဘုရား ဖြစ်ပါတယ်။ မှားနေပြီဆိုလည်း ပြန်လာခဲ့ပါ။ ဆိုးနေပြီဆိုလည်း ပြန်လာခဲ့ပါ။ အပြစ်တွေကိုလည်း ဝန်ချလှဲပါ။ ဘုရားရဲ့ထံတော်ပါ စင်တုံလို့သာ ခိုဝင်လှဲပါ။ ကြီးကြီးမားမား မေတ္တာနဲ့ ချစ်လို့နေတယ်။ စွဲမြဲတဲ့ကတိတွေနဲ့ စောင့်လို့ကြိုလင့်နေတယ်။ ဟောင်းနွမ်းတဲ့ ချစ်တွေနဲ့ အနားမှာ အမြဲတမ်းရှိတယ်။ ကြီးကြီးမားမား မေတ္တာနဲ့ ချစ်လို့နေတယ်။ စွဲမြဲတဲ့ ကတိတွေနဲ့ သူစောင့်လို့ ကြိုလင့်နေတယ်။ အိုး မပြောင်းလဲတဲ့ သစ္စာနဲ့ သူခွင့်လို့နေဆဲ။ မဟောင်းနွမ်းတဲ့ ချစ်တွေနဲ့ အနားမှာ အမြဲတမ်းရှိတယ်။ မှားနေပြီဆိုရင် သင်ပြန်လာခဲ့ပါ။ အာမင်။ ဘုရားသခင်ရဲ့ ကျေးဇူးတော် ချီးမွမ်းတယ်။ မှားနေပြီဆိုလည်း ကျွန်တော် အသက်တာထဲမှာ ဘုရားသခင်ဆီ ပြန်တိုးဝင်ဖို့ အခွင့်အရေးရှိပါတယ်။ ချီးမွမ်းပေးတဲ့ ဆရာဝင်းမင်း ဆရာတော်တွေ ကျေးဇူးတင်တယ်။ ကျွန်တော် နောက်ဆုံး သီချင်းလေးတစ်ပုဒ် ချီးမွမ်းမယ်။ ကျွန်တော်တို့ လေးစားချစ်ခင်ရတဲ့ တေးဆရာ စောဂျိုဂျို ရေးထားတဲ့ မေတ္တာစက်ဝိုင်းဆိုတဲ့ သီချင်းကို ကျွန်တော်တို့ ညီကိုလေးယောက်ကနေပြီးတော့ ဂုဏ်တော်ချီးမွမ်းမှာ ဖြစ်ပါတယ်။ ကျွန်တော်အားလုံးက ဘုရားရဲ့သားသမီးတွေ ဖြစ်တယ်။ တို့အားလုံး အတူတူပဲ မထူးခြားကြပါဘူး။ ကြည်တတ်တယ်၊ ပြုံးတတ်တယ်၊ ကြင်နာတတ်တယ်။ လူသားချင်း တူညီတဲ့ စည်းတွေရှိလဲတဲ့နော်။ ခံစားချက်တွေကတော့ မတူညီနိုင်ဘူးဆိုတဲ့အရာကို ဖော်ပြထားတယ်။ ဒါပေမဲ့ ဘုရားရဲ့မေတ္တာစက်ဝိုင်းထဲမှာ ဘုရားရဲ့မေတ္တာကို ခံစားရရင် သင်ဟာ အသားရောင်မခွဲခြားဘူး၊ လူမျိုးမခွဲခြားဘူး၊ အဆင့်အတန်းမခွဲခြားဘူး၊ ဂိုဏ်းဂဏမခွဲခြားဘူး၊ ဘာသာမခွဲခြားဘူး၊ အားလုံးကို ဘုရားရဲ့မေတ္တာနဲ့ ချစ်တတ်မှာဖြစ်တယ်။ အဲ့ဒီဘုရားရဲ့မေတ္တာနဲ့ ချစ်ဖို့ရန်အတွက် ဘုရားကအလိုရှိတာ ဖြစ်ပါတယ်နော်။ ဒါကြောင့်မို့ ငါပညတ်သည်ကား၊ ငါသည်သင်တို့ကို ချစ်သည်နည်းတူ သင်တို့သည် အချင်းချင်းချစ်ကြလော့။ ဘုရားမေတ္တာကို ခံစားရရင် သင်ဟာ ကိုယ့်အတွက် အသက်မရှင်တော့ဘူး။ ကိုယ်တော်အတွက် အသက်ရှင်တတ်လာမှာ ဖြစ်ပါတယ်။ တို့အားလုံးတူတူပဲ မထူးခြားကြပါဘူး။ ရယ်တတ်တယ်၊ ပြုံးတတ်တယ်၊ ကြင်နာတတ်တယ်။ လူသားချင်းတူညီတဲ့ စည်းများရှိနေလဲ ခံစားမှုများထပ်တူမရနိုင်ခဲ့။ စဉ်းစားကြည့်စမ်း၊ ရေမြေခြားနေလို့လား၊ အမျိုးအနွယ် ဖွဲ့စည်းအသိုင်းအဝိုင်းကြောင့်လား၊ အတွေးအခေါ်မတူလို့ မဆက်ဆံမိတာလား။ ချင်းဖလှယ် ရင်းနှီးမှုနဲ့ ကြိုးစားမယ် မေတ္တာစက်ဝိုင်းတွင်မှာကွယ်။ တူညီမှုတွေဟာ မဆိုနိုင်လောက်ပါဘူး။ အသေးချာတွေးကြည့်လည်း မကွာသေးပါဘူး။ ကွဲပြားတဲ့အသီးတွေ စုစည်းကာ မေတ္တာရဲ့စက်ဝိုင်းမှာ ပေါင်းစည်းကြမယ်။ မျှတတဲ့ အတွေ့တွေ ဖော်ထုတ်ကာ မေတ္တာရဲ့စက်ဝိုင်းမှာ တို့အားလုံးတူတူပဲ မထူးခြားကြပါဘူး။ ရယ်တတ်တယ်၊ ပြုံးတတ်တယ်၊ ကြင်နာတတ် တယ် လူသားချင်းတူညီတဲ့ စိတ်များရှိနေတယ် ခံစားမှုများထပ်တူမရနိုင်ခဲ့ စဉ်းစားကြည့်စမ်း ရေမြေခြားနေလို့လား အမျိုးအနွယ်ဖွဲ့စည်းအသိုင်းအဝိုင်းကြောင့်လား အတွေးအခေါ်မတူလို့မဆက်ဆံမိတာလား တို့လိုထွက်ခဲ့ ရှေ့ခရီးအတွက် အသိချင်းဖလှယ် ရင်းနှီးမှုနဲ့ ကြိုးစားမယ် မေတ္တာစက်ဝိုင်းတွင်မှာကွယ် မတူညီမှုတွေဟာ မဆိုနိုင်လောက်ပါဘူး အသေအချာတွေးကြည့်လည်း မကွာသေးပါဘူး ကွဲပြားတဲ့အသီးတွေစုစည်းကာ မေတ္တာရဲ့စက်ဝိုင်းမှာ ပေါင်းစည်းကြမယ် မျှတတဲ့အတွေ့တွေဖော်ထုတ်ကာ မေတ္တာရဲ့စက်ဝိုင်းမှာ ပေါင်းစည်းကြမယ် မျှတတဲ့အတွေ့တွေဖော်ထုတ်ကာ မေတ္တာရဲ့စက်ဝိုင်းမှာ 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 အာမင်. ယောက်စီတိုင်း ဘုရားရှင်ကောင်းကြီးပေးပါစေ။ God bless you. ဒီနေ့ ဘုရားသခင် ကျွန်တော်တို့ အမြဲတမ်း ခံယူတဲ့အရာတစ်ခု ရှိတယ်။ အဲ့ဒါ ကျွန်တော် ဘယ်ရောက်ရောက် ကျွန်တော် အမြဲတမ်းပြောတဲ့အရာ ဘုရားသခင်က ကျွန်တော်ကို စေလွှတ်တာ မဟုတ်ပါဘူးလို့။ သူ့ရဲ့ နှုတ်ကပတ်တော်ကို စေလွှတ်တာ။ သူ့ရဲ့ နှုတ်ကပတ်တော်ကို စေလွှတ်လို့ ကျွန်တော်တို့ ရောက်လာခြင်းဖြစ်တယ်။ အဲ့ဒါကြောင့်မို့ ဒီနေ့ ဆရာတို့အားလုံး ဆရာတော်တို့ ဆရာသမားအားလုံး ဒီနေ့ ရောက်လာတာက ဒီနေ့ ကျွန်တော်တို့ အများအားဖြင့်ကတော့ ဆရာမြတ်နေတို့ ရောက်လာတယ်လို့ မြင်မှာပါ။ ဒါပေမဲ့ ကျွန်တော်တို့ ကောင်းကောင်း ဝိညာဉ်ရေးရာနဲ့ ကြည့်မယ်ဆိုရင် ဘုရားသခင်က သူ့ရဲ့ နှုတ်ကပတ်တော်ကို လွှတ်လိုက်တာ ဖြစ်တယ်လို့ ကျွန်တော် ခံယူတယ်။ ပြီးတော့ ကျွန်တော် ဆရာတို့ ပြောတဲ့အရာပေါ်မှာ ဆရာတို့ အမှုတော်များထဲမှာ ရိုးသားတဲ့အရာကို ကျွန်တော် အရမ်းတွေ့ရလို့ ကျွန်တော် အရမ်းပျော်တယ်။ အထူးသဖြင့် ဆရာတော်ဝင်းမေ ကျွန်တော်ကြည့်တာ သူ ဆရာတော်မြတ်နေခေါ်တာ သူ့အသက်အရွယ်နဲ့ဆို သူရပါတယ်လို့ ပြောလို့ရတယ်။ ပေါ်တက်လာတယ် သူဆိုတာတော့ ကျွန်တော် မိုက်ကိုင်တော့ မတူ အနောက်မှာနေတော့ မတွေ့လိုက်ဘူး ဆိုလာတော့ ဆိုတော့ဆိုမှာပါ။ ဆိုတော့ အားလုံး team work ကိုလည်း ကျွန်တော်တွေ့ရတယ်။ ဆိုတော့ ကျွန်တော် ရိုးသားတဲ့အရာကို ကျွန်တော်တွေ့တယ်။ ကျွန်တော် ဘာဖြစ်လို့ပြောလဲဆို ပြီးခဲ့တဲ့တစ်ပတ်က ကျွန်တော်တို့ ဆရာမတို့ ဆရာမဝေနီစန္ဒာတို့ရဲ့ church ကို ရောက်တယ်။ ကျွန်တော်တို့က ကျွန်တော်တို့ အဲ့ဒီကော့ တရက် တခေါက်ပွားနေပါ ကော့ကညက်လာဒီလေ ရွာဟောင်းနော် မြ တပ်ကုန်း ကျွန်တော်တို့ ကျောက်ကြီးမှာက မင်္ဂလာဆောင်ရင် အမျိုးသားတွေကို သီချင်းတစ်ပုဒ်နဲ့ တက်ပို့တဲ့သီချင်းရှိတယ်။ အတသခုအဒိကတ လူများနိုင်ငံခြားမှာရောက်လဲ ကျွန်တော်တို့က ကျောက်ကြီးသားဖြစ်တဲ့အတွက် နိုင်ငံပဲခြားခြား ဘယ်မှာပဲနေနေ ကျွန်တော်တို့က တသခုအဒိကတနဲ့ နည်းနည်းတော့ရှက် လူများနိုင်ငံမှာ ကရင်လိုသွားဆိုပြီး တက်ပို့တာဆိုတော့ သူတို့ကလည်း တစ်ခါမှမတွေ့ဖူးဘူး။ ကြည့်တော့ အဲ့မှာ ကျွန်တော်ထင်တာ အော် ဒီလူတွေ တောသားတွေပဲ ပြောပြီးတော့ ကျွန်တော်တို့ အထင်သေးမလားလို့။ ဘယ်ဟုတ်မလဲ။ ဆရာမကြီး နောက်တက်လာတော့ ကျမတဲ့ တစ်သက်နဲ့တစ်ကိုယ် ကရင်တွေ မင်္ဂလာဆောင်တာ အခုပဲတွေ့တယ်။ အရမ်းခံစားရတဲ့ ပျော်ရွှင်မှုတစ်ခုကတော့ အမျိုးသားတွေ တက်လာပြီး အဲ့ဒီသီချင်းဆိုတာပဲ။ ကျမ တစ်လုံးမှ နားမလည်ဘူး။ ဒါပေမဲ့ ပျော်တယ်။ ဆိုတော့ ဒီမှာ ဒီနေ့ ကျွန်တော်တို့နော် ဆုတောင်းတဲ့ ကျွန်တော်တို့နဲ့ ဆုတောင်းတဲ့လူ တော်တော်များများက ကရင်စကားပဲ နားလည်တယ်။ ဆိုတော့ ခုနက ပြောသေးတယ် ကရင်လို translate လုပ်ပေးပါလားလို့။ ဆိုတော့ ဒါလည်း ကျွန်တော်ထင်တာ တချို့ ဒီမှာထိုင်တဲ့လူ တော်တော်များများတော့ ရပေမဲ့ တချို့ Zoom meeting မှာသော်လည်းကောင်း ပါဝင်တဲ့လူတွေကတော့ သူတို့အတွက် ဗမာစကားတော့ နည်းနည်းလေး အခက်အခဲရှိပါတယ်။ ဒါပေမဲ့ ကျွန်တော်ထင်ပါတယ်၊ နှုတ်ကပတ် သန့်ရှင်းသောဝိညာဉ်တော်ကပဲ သူတို့ နားလည်အောင် သွန်သင်ပေးမှာဖြစ်တယ်။ ဆိုတော့ ဒီနေ့ ကျွန်တော်တို့လည်း ပျော်တယ်။ ပြီးတော့ ဆရာတို့ ပျော်လား မပျော်လားတော့ မသိဘူး။ ကျွန်တော်တို့ကတော့ ဝိညာဉ်ခွန်အားရတဲ့အတွက် နောက်နောင်လည်း ဆရာ ဒေါ်ရဲဝင်းထူး ပြောသလိုပဲ ကျွန်တော်တို့ လမ်းကြုံခဲ့သည်ရှိသော်၊ လမ်းမှားခဲ့သည်ရှိသော် ကျွန်တော်တို့ဆီမှာ အချိန်မရွေး လာပြီးတော့ ဘုရားသခင်ရဲ့ ကောင်းမြတ်ခြင်းကို လာရောက်ယူငှားနိုင်ပါတယ်။ ဆိုတော့ ဒီအသင်းတော်ကတော့ ကျွန်တော် အမြဲတမ်းပြောတယ်၊ ခရစ်တော်ကပဲ အသင်းကို ဆရာဖြစ်တယ်။ အဲဒါကြောင့်မို့ ပါဝင်တဲ့လူတွေအားလုံးတော့ တစ်ယောက်နဲ့တစ်ယောက် talent တွေ မတူကြဘူး။ ကျွန်တော်မရတဲ့ဟာတွေ ကျွန်တော်တို့နဲ့ လုပ်ဖော်ဆောင်ဖက် လုပ်တဲ့လူတွေ အရမ်းလုပ်တတ်တယ်။ ဒါပေမဲ့ ကျွန်တော်တို့က တစ်ယောက်နဲ့တစ်ယောက် ကိုယ်မလုပ်တတ်လဲ သူတို့က ဝိုင်းဝန်းပြီး လုပ်ပေးတဲ့အတွက် ဒီခရစ်တော်အသင်းတော်ကတော့ လူများ ခဏခဏပြော နင်တို့အသင်းတော်က ဆရာတွေ အများကြီးပဲနော်။ ဟုတ်တယ်၊ အမှန် ဆရာတစ်ယောက်မှ မရှိဘူးနော်။ အားလုံး ဝိုင်းကူပြီး လုပ်ကြတာ။ အဲဒါကြောင့် ဒီနေ့ ကျွန်တော်တို့ နှုတ်ကပတ်တော် ဒီမှာ ဘုရားဖော်ပြတဲ့အတိုင်း နှုတ်ကပတ်တော်အတိုင်း လာပြီးတော့ သန့်ရှင်းသောဝိညာဉ်တော် ဖော်ပြတဲ့အတိုင်း လာပြီးရောက်ပြီး နှုတ်ကပတ်တော် ဝေငှပေးတဲ့ ဆရာတော်တွေအားလုံးသော်လည်းကောင်း၊ သီချင်းအားဖြင့်သော်လည်းကောင်း ပါဝင်ပေးလျက်ရှိသောသူအားလုံးကိုလည်း အထူးကျေးဇူးတင်တယ်။ ဒီနေ့ ကျွန်တော် trademark တစ်ခု လုပ်ချင်တာက ကျွန်တော် ဒီခရစ်တော်အသင်းတော်ကို ရောက်တုန်းက ကျွန်တော် အင်္ကျီသက်သက် ဝတ်လာတယ်။ ဒါပေမဲ့ အဲဒီတကားထွက်လာပြီး ကျွန်တော် အင်္ကျီအသစ်တွေ ဖြစ်ကုန်။ ဘာဖြစ်လဲဆိုတော့ အများဆုံးက ကျွန်တော် နှုတ်ကပတ်တော် ဝေငှပဲဆို ကရင်သင်္ကန်းလေး ဝတ်လာတယ်။ ဒါပေမဲ့ တချို့နော် ဆရာ ဆရာမတွေ အသင်းသူသင်းသားတွေက ကြည့်တယ်၊ ဒီဆရာတော့ ဒီပတ်တိုင်း ဒီအင်္ကျီပဲ ထင်တယ်ဆိုတော့ ဆရာ ဆရာ အင်္ကျီချုပ် ချုပ် ချုပ် ချုပ်၊ ဒီအင်္ကျီဝတ်ပြီး တရားသွား။ ဆိုတော့ ခုန ဆရာတော်တွေ အဲ့လို လုပ်စေချင်၊ လုပ်ပေးတယ်။ ဒါပေမဲ့ ဆရာတော်ဒီဟာ size တော်တဲ့ အင်္ကျီ မရှိဖြစ်နေတယ်နော်။ အဲ့ဒါကြောင့် ကျွန်တော်လည်း ဟိုမှာ ကွက်ကျားကြီး ဖြစ်နေတယ်။ အဲ့ဒါကြောင့် ကျွန်တော်လည်း နောက်နောင်နော် နောက်နောင်လိုက်တော့ ဆရာ နည်းနည်း body size တွေ ဘာတွေ မေးပြီးမှနော်။ ဆိုတော့ အများကြီး အဲ့ဒီတကားပေါက်ထွက်လာ ကျွန်တော်ဆို အမြဲတမ်း changes ဖြစ်တယ်။ အဲ့ဒါကြောင့် ကျွန်တော်ကို ကျွန်တော် အမြဲပြော ကျွန်တော်က Christmas tree ပဲလို့နော်။ ဆိုတော့ ဟို ဘိုးဘွဲလိုက် တစ်မျိုးလိုက် အဲ့ခန်းထဲ ထည့်လိုက်ဆို လူက အသစ်ဖြစ်သွား၊ အင်္ကျီအသစ် ထည့်ဖြစ်သွား။ အဲ့ဒါကြောင့် ဆရာတော်မြတ်နေတို့ ဆရာတော်ရဲဝင်းထူးတို့ အများကြီး ကျွန်တော်တွေ့တယ်၊ အင်္ကျီဖြူတစ်ထည်နဲ့ပဲ သူတို့သွားတာ များတယ်။ ဒါပေမဲ့ ဒီနေ့ ကျွန်တော်တို့ changes လုပ်ပေးလိုက်တယ်။ ဒါ ဘာဖြစ်လဲ ကျွန်တော်ကိုပါ ဒီအသင်းတော်က changes လုပ်ပေးတာကို။ ဆိုတော့ ဒီရဲ့ trademark တစ်ခုက အဲ့အပေါက်က ထွက်လာ change ကို change တယ်။ ဆိုတော့ ကျွန်တော်တို့လည်း ဒီနေ့ နှုတ်ကပတ်တော် ခံယူပြီးတဲ့နောက်မှာ ကျွန်တော်ထင်တယ် တချို့လည်းတော့ အလုပ်ရှိတဲ့အတွက် 12 နာရီထိပဲ လုပ်မယ်။ ကျွန်တော်တို့ကတော့ ကျွန်တော် ဆရာတော်ဆို လာသင်တာပါ။ အဲ့ဒါ ကျွန်တော်တို့လည်း အရင်တော့ 12 နာရီထိပါပဲ။ ဒါပေမဲ့ သူပြောမှ နှုတ်ကပတ်တော်ထဲမှာတဲ့ 12 နာရီထိ အစာရှောင်တာဆိုတာ ကျမ်းစာထဲမှာ မရှိဘူး။ ဆိုတော့ အဲ့မှာ ကျွန်တော်လည်း စဆင်ခြင်လာတယ်နော်။ ဆိုတော့ နောက်ပိုင်း ကျွန်တော် 3 ရက်တွေ လုပ်တယ်။ နောက် အခုတော့ ဒါ တစ်ရက်ပဲ၊ တစ်ရက်ဆိုတာ 12 နာရီအထိပဲ၊ ည 5 နာရီအထိ ကျွန်တော်တို့ လုပ်တယ်။ အဲဒါကြောင့်မို့ အားပြီးတော့ ကျွန်တော်တို့ ဘုရားအတွက် ဆက်ပြီး ပါဝင် အချိန်ပေးနိုင်တဲ့လူတွေက ဆက်ပြီး ပါဝင်ပေးဖို့ရန်အတွက် ဖြစ်တယ်။ ဆရာတော်တို့ကတော့ ကိစ္စရှိတယ်။ ခုန သူပြောသလို ကျွန်တော် အရမ်းချစ်တဲ့ ဘိုးသော၊ ကျွန်တော်တို့ဆို သူ့သီချင်း မြောက်များစွာ ဆိုခဲ့ရတယ်။ ဆိုတော့ ဘိုးသောသီချင်းနဲ့လည်း ကျွန်တော်တို့ ဝိညာဉ်ခွန်အားတွေ ရခဲ့တယ်။ ဆိုတော့ ကျွန်တော် သူနေမကောင်းတဲ့အထက်က တစ်ခါ သက်သေခံခိုင်းဖူးသေးတယ်။ ဒီ Zoom meeting မှာပဲ ပြီးပြီးတော့နော်။ ဆိုတော့ သူတို့မိသားစုတွေလည်း ဆက်လက် ဆုတောင်းပေးရမှာ ဖြစ်တယ်။ အခုတော့ ကျွန်တော်တို့ ခုနပြောသလိုပဲ ကျွန်တော်တို့ ခရစ်တော်အသင်းတော်မှာ အပြောကြီးပဲမဟုတ် အလုပ်လည်း တကယ် သက်သေရှိတယ်။ အဲဒါကြောင့် ဒီနေ့ ဆရာတော် ကျွန်တော် ဗမာလိုပြောရင် ဆရာတော် အားလုံး နားလည်တာပေါ့။ ဆိုတော့ ကျွန်တော်တို့ကိုယ်စား ဆရာမဆာလမူ၊ ကျွန်တော်တော့ သူ့ကို ဒေါက်တာပေးထားတယ်။ ဘာသူလုပ်တတ်တယ် ကျွန်တော်မပေး လုပ်တတ်တယ်။ သူ အဲ့ဒီကဗျာစပ်တဲ့နေရာမှာ အရမ်းတော်၊ အခုခိုင်း အခုရပ်၊ အခုခိုင်း အခုပြီး။ အဲဒါကြောင့်မို့ သူကနော် အရမ်းတော်တယ်။ အဲဒါကြောင့်မို့ သူ ဘယ်လိုလာပြီး ကဗျာတွေစပ်ပြီး ကျေးဇူးတင်စကားပြောမလဲဆိုတာ ကျွန်တော်လည်း နားထောင်ချင်တယ်နော်။ အဲဒါကြောင့်မို့ ဆရာမဆာလမူကို ကျွန်တော်တို့ ကျေးဇူးတင်စကားပြောဖို့ရန်အတွက် အထူးသဖြင့် သူတတ်ကျွမ်းတဲ့ကဗျာနော်၊ ကဗျာကျေးဇူးတင်ခြင်းနဲ့ လာပြီးတော့ ပြောပေးဖို့ရန်အတွက် ဖြစ်တယ်။ ကဲ တတ်မယ်။ သူကတော့ ဘာသာစကားအားလုံးဆို သူ အဲဒီကဗျာထဲ သူထည့်နိုင်တယ်။ တခါခါ သူပြောတာ ဘာသာပြန် ပြန်ပြရတယ်နော်။ ဆရာမဆာလမူ ဖြစ်တယ်။ ကျွန်တော်တို့ ငယ်ငယ်လေးက ဒီတိုင်းပဲ။ အခု ကျွန်တော်တို့ အသက်ကြီးလာလည်း ဒီတိုင်းပဲ။ အဆိကတၢၢ်န့ၣ်ဒီး ပစံးဘျုးကစၢ်ယွၤလီၤ. ဒီးယကတိၤပယီၤကျိာ်ဒ်တဘၣ်ဘၣ်ဘၣ်သးန့ၣ်ဒီး ယန့ၢ်ဘၣ်တၢ်ခွဲးတၢ်ယာ်လၢသရၣ်ဒိၣ် မ့ၢ်ယကတိၤစံးဘျုးတၢ်အဃိန့ၣ်ဒီး ယမၤဃးကဗျာတစဲးပေါ့နော်, ထးဖိတစဲး, ကဗျာလေးနည်းနည်းစထားတယ်, အဲဒါကြောင့်မလို့ ကျေးဇူးတင်စကားကလည်း ဗမာစကား မပီဘူးပေါ့နော်, ပြောလည်း ရေရေလည်လည် မပြောတတ်ဘူးပေါ့နော်, ဒါပေမဲ့ ဆရာဆရာမတွေကိုလည်း အားနာပါတယ်, ကဗျာလေးနည်းနည်းစထားတာ ဖတ်လိုက်ဦးမယ်. မွေးနေ့သောကြာ 5 ရက်နေ့, ဘုရားပြင်ဆင်ပေးသောနေ့, ဆရာမဝမ်းဆက်ဖွေးဖွေး, birthday cake လည်းဖွေးဖွေး, ဘုရားပြင်ဆင်ပေးသောချိန်, အားလုံးဟာဘုရားပြင်ဆင်, ဘုရားသွန်သင်တဲ့အရာ, နှစ် 50 ပြည့်သောအခါ, ဆောထီးသောသင်းတော်သို့လာ, Happy birthday ဆရာမ, ကြိုဆိုပါ၏ဆရာမ, ကိတ်ကလည်းဖြူဖြူဖွေးဖွေး, ဖြူစင်ခြင်းအဓိပ္ပာယ်ပေး, ဖိုးဘွားရိပ်သာသွားသောအခါ, ဖိုးဖိုးဖွားဖွားစိတ်ချမ်းသာ, သွား၍ဧည့်ခံကျွေးမွေးတာ, အားလုံးပဲကျန်းကျန်းမာမာ, ဘုရားကောင်းကြီးပေးပါစေ, ချစ်ခြင်းမေတ္တာရှိပါစေ, မစုံလင်သော်လည်းချစ်တယ်, လူလူချင်းအားနည်းချက်ရှိတယ်, အင်္ဂါအစိတ်အပိုင်းမှာ, အရေးကြီးဆုံးအရာမှာ, ပခုံးအရေးကြီးပါတယ်, ဘုရားသခင်ရဲ့ချစ်ခြင်း, အမြဲမှီခိုရာပခုံးပါရှင်. ဆရာသောမမြတ်သွင်က သီချင်းဆိုအားရပါးရ, အသံလည်းကောင်းလွင်လည်းချော, ကျေးဇူးပါကွယ်ဆရာသော, ဆရာရဲဝင်းထွန်း, ဘုရားသခင်ချစ်ခြင်းဟာ အားနည်းချက်ကိုမထိုးချပါ, အသင်းတော်မှာဝင်လာသောအခါ, ဘုရားမေတ္တာခံစားရတာ, ပြည့်ဝနေတဲ့မေတ္တာမှာ, မေတ္တာရှိတဲ့နေရာမှာ, မေတ္တာအားနည်းတဲ့အခါ, လူလိုချင်တာမေတ္တာပါ, ဘယ်အရာမှကျော်လို့မရပါ, မေတ္တာဆိုတာခရစ်တော်ပါ, မေတ္တာရှိတဲ့နေရာမှာ, ဘုရားသခင်ရှိမှာပါ, အလွန်ကောင်းတဲ့ဘုရားဟာ, ချစ်ခြင်းမေတ္တာကြီးမားတာ, စည်းနဲ့ဘောင်နဲ့ကောင်းပါတယ်, ခရစ်တော်အတွက်ဆက်ကပ်ပါကွယ်. အချိန်နဲ့ဆိုင်သောသူမဟုတ်ပါ, ယေရှုနဲ့ဆိုင်သောကြောင့်ဝမ်းမြောက်ပါ, ကျန်းမာရင်လည်းကောင်းကြီးပဲ, မကျန်းမာလည်းကောင်းကြီးပဲ, ကောင်းတဲ့အခြေအနေဖြစ်စေ, မကောင်းတဲ့အခြေအနေဖြစ်စေ. ကျမ်းစာဖတ်တာဘာအတွက်လဲ, ဘုရားကိုချစ်တဲ့အတွက်ပဲ. ခရစ်တော်မရှိအသက်တာ, ဝိညာဉ်ရေးရာမကြီးထွားပါ. ပထမဦးဆုံး ဘုရားသခင်ကိုကျေးဇူးတင်ပါတယ်. တိုက်ဆိုင်မှုတော့မဟုတ်ပါ, ဘုရားသခင်က ဆရာမဆရာများကိုလည်းပို့ဆောင်ပေးတဲ့အတွက်, ကျမတို့တွေ့ဆုံရတဲ့အတွက်, အားရဝမ်းသာပေါ့နော်, ဝမ်းသာတဲ့အတွက်ကြောင့် ဘာလဲ, ကျေးဇူးတင်စကားပြောရမှာလဲ, ဘယ်လိုပြောမလဲ, ချောချောမွေ့မွေ့လည်းမပြောတတ်ဘူးပေါ့နော်, ဒါပေမဲ့ဆရာဆရာမတွေလည်းအားနာတယ်ပေါ့နော်, ဒါပေမဲ့ဆရာဆရာမတွေလည်းကျမကိုလည်းနားလည်ပေးပါနော်. သီချင်းများကိုကြားရတယ်, ပြီးတော့လည်းခွန်အားလည်းဖြစ်တယ်, ပြီးတော့ဆရာဆရာမတွေကိုကျေးဇူးအများကြီးတင်တယ်ပေါ့နော်, သာ၍ဘုရားသခင်ကောင်းကြီးပေးပြီးအသုံးပြုပါစေနော်. နောက်များမှာလည်း ဆရာတို့ကျမတို့ဆီကိုလာရောက်ပြီးတော့ မိတ်သဟာယဖွဲ့နိုင်ဖို့ဖိတ်ခေါ်ပါတယ်နော်. ဘုရားသခင်ဆရာဆရာမအားလုံးအပေါ်ကောင်းကြီးပေးပါစေ. အားလုံးကိုလည်းကျေးဇူးတင်ပါတယ်. ကျွန်တော်တို့နောက်ဆုံးဆရာတို့ပြန်မဲ့ခရီးစဉ်သော်လည်းကောင်း၊ ဆရာတို့နောက်ထပ်အမှုတော်များမှာသော်လည်းကောင်း၊ ဒီထက်မကဘုရားဘုန်းထင်ရှားပြီးတော့ ဘုရားအသုံးပြုသောအသက်တာများဖြစ်စေဖို့အတွက် ကျွန်တော်တို့ဒီမှာဒီနေ့ အစာရှောင်ဝတ်ပြုကိုးကွယ်ခြင်းမှာ ကျွန်တော်တို့နဲ့အတူပါဝင်တဲ့ဗန်းမော်ကနော်၊ ကျွန်တော်တို့နဲ့လာနေတဲ့၊ ကျွန်တော်တို့တောင်ငူမှာလာနေတဲ့ဗန်းမော်အသင်းသူအသင်းသားများလည်းရှိတယ်။ သူတို့အသင်းအုပ်ဆရာလည်းပါတယ်။ အဲကြောင့်မို့ဆရာဆရာမအားလုံးအတွက် ကျွန်တော်တို့အကိုဆရာအောင်ကြီးကနေပြီးတော့ ဆရာဆရာမတွေအတွက်အားလုံးဆုတောင်းပေးဖို့ရန်အတွက်၊ သူကတော့ဗန်းမော်အသင်းအုပ်ဆရာဖြစ်တယ်။ သူလည်းအခြေအနေအမျိုးမျိုးကြောင့်ဘုရားသခင်ပို့ပေးတာနော်။ ဆုတောင်းကြပါစို့။ ကောင်းမြတ်ဆုံလင်တော်မူ၍ သားသမီးတို့ကို အစဉ်အမြဲချစ်တော်မူသော အဖထာဝရမြတ်စွာသောဘုရား၊ ကိုယ်တော်ရှင်ထာဝရဘုရားရဲ့ ကျေးဇူးတော်အပေါင်းကို ချီးမွမ်းပါတယ်။ နေ့ရက်စဉ်တိုင်း ကိုယ်တော်ဘုရားရဲ့ ကရုဏာတော် ကျေးဇူးတော်ကို ခံစားရပါတယ်။ ကိုယ်တော်ထာဝရဘုရားသည် ကောင်းမြတ်တော်မူ၍ ကရုဏာတော်သည်လည်း အစဉ်အမြဲတည်သောကြောင့် ဂုဏ်ကျေးဇူးတော်ကို ချီးမွမ်းပါတယ်။ သာယာသောနေ့ရက်အသစ်နဲ့ ကိုယ်တော်ရှင်ဘုရား ပြင်ဆင်ထားတဲ့ အလုံးစုံသော ကောင်းကြီးမင်္ဂလာတွေအတွက် ကျေးဇူးတင်ပါတယ်။ ထိုထဲမှာ ဒီကနေ့ နှုတ်ကပတ်တော်တည်းဟူသော ဒီနေ့ ကိုယ်တော်ရှင်ဘုရား ပြင်ဆင်ပေးတဲ့ ကောင်းကြီးမင်္ဂလာကို ဒီနေ့ ဒီနေရာမှာ သားသမီးတို့ အတူတကွ ပါဝင်ပြီးတော့ မိတ်သဟာယဖွဲ့ရင်းနဲ့ အတူတကွ ခံယူရတဲ့ အခွင့်ကို ပြင်ဆင်ပေးသောကြောင့် ကျေးဇူးတင်ပါတယ်။ ကိုယ်တော်ရှင် ထာဝရမြတ်စွာသောဘုရား၊ အထူးသဖြင့် ဒီနေ့ ဆရာတော်မြတ်နေနဲ့အတူ နေ့အတူတကွ ပါဝင်ကြသော ဆရာ၊ ဆရာမ၊ ဆရာတော်ကြီးများ အသီးသီးတို့ကို ကိုယ်တော်ဘုရား ဤနေရာသို့ ပို့ဆောင်ပေးပြီးတကာလ ဒီနေ့ ဤနေရာမှာ အတူတကွ ကိုယ်တော်ဘုရားရဲ့ နှုတ်ကပတ်တော်ကို ခံယူပြီးတော့ နှုတ်ကပတ်တော်၌ မွေးလျော်ရသောအခွင့်၊ ဆင်ခြင်အောက်မေ့ရသောအခွင့်တို့ကို ကိုယ်တော်ဘုရား ဒီနေ့ ဤဆရာ၊ ဆရာမတွေအားဖြင့် ပြင်ဆင်ပေးသောကြောင့်လည်း ကျေးဇူးတင်ပါတယ်။ ကိုယ်တော်ထာဝရဘုရား၊ ဒီနေ့ ခံယူလျက်ရှိသော သားသမီး တစ်ယောက်စီတိုင်း အသက်တာထဲမှာလည်း ကောင်းသောမြေမှာ ကျသောမျိုးစေ့ကဲ့သို့ အစ 30၊ 60၊ 100 တည်းဟူသော တိုးပွားများပြားခြင်းနှင့်အတူ ရှိစေပါ။ နှုတ်ကပတ်တော်၌ သာ၍ မွေးလျော်ခြင်း၊ သာ၍ ဝမ်းမြောက်ခြင်း၊ သာ၍ ပြန်လည်ပြီးတော့ အသက်တာထဲမှာ ပြန်လည်စီးထွက်ခြင်းနှင့်အတူ ရှိစေပါ။ ဒီနေ့ နှုတ်ကပတ်တော်ကို ဦးဆောင်ပေးလျက်ရှိတဲ့ ဆရာ၊ ဆရာမ အယောက်စီတိုင်းတို့ကိုလည်း ကိုယ်တော်ရှင်ထာဝရဘုရားရဲ့ ကျေးဇူးတော်၊ ကိုယ်တော်ရှင်ထာဝရဘုရားရဲ့ ကောင်းကြီးမင်္ဂလာ သာ၍တိုး၍ ကြွယ်ဝပြည့်စုံခြင်း၊ ထိုထက်မက ကိုယ်တော်ရှင်ဘုရားရဲ့ အမှုတော်မြတ်ထဲမှာ ကိုယ်တော်ဘုရားရဲ့ အသုံးပြုတဲ့အတိုင်း၊ ကိုယ်တော်ဘုရား စေခိုင်းတဲ့အတိုင်း သာ၍ ရွှင်လန်းဝမ်းမြောက်စွာဖြင့် ပါဝင်ဆက်ကပ် အစေခံရခြင်းအခွင့်အတွက် ကိုယ်တော်ထာဝရဘုရားသည် ဆက်လက်၍ ပို့ဆောင်ကောင်းကြီးပေးတော်မူပါ။ သာ၍ အသုံးပြုပါ။ ကိုယ်တော်ဘုရား ဘုန်းတော်နာမတော် ထင်ရှားစေဖို့ အလို့ငှာ ကောင်းကြီးပေးတော်မူပါ။ အထူးသဖြင့်လည်း ဒီနေ့ ဒီနံနက် အစီအစဉ်ပြီးတဲ့အခါမှာလည်း ရန်ကုန်သို့ ပြန်သွားကြမယ့် ခရီးစဉ်တို့ကိုလည်း ကိုယ်တော်လက်ဝယ်၌ ဆက်ကပ်အပ်နှံနေ၊ ကိုယ်တော်ရှင်ဘုရား ကျေးဇူးတော်ကြောင့် ဒီနေ့ ခရီးစဉ်သွားခြင်းလာခြင်း၊ သင်၏ထွက်ခြင်းဝင်ခြင်းတို့ကို ယခုမှစ၍ အစဉ်မပြတ် စောင့်တော်မူမည်ဆိုတဲ့ ကတိတော်နှင့်အညီ ကိုယ်တော်ဘုရားရဲ့ ကျေးဇူးတော်ကြောင့် ဒီနေ့ ရန်ကုန်သို့ ကျန်းမာစွာ ကောင်းမွန်စွာ ရောက်ရှိပြီးတကာလ ဆက်လက်၍ အမှုတော်မြတ်အတွက် ပါဝင်ရမယ့်၊ ဆက်ကပ်ရမယ့်၊ လုပ်ဆောင်ရမယ့်အရာ အသီးသီးအတွက် ကိုယ်တော်ရှင်ဘုရားရဲ့ ပြင်ဆင်ပို့ဆောင်ခြင်းနှင့်အတူ ကောင်းကြီးပေးတော်မူပါ။ ဒီကနေ့ ဒီမှာရှိသော ဖသင်းအုပ်ဆရာမှစ၍ အသင်းသူအသင်းသား အယောက်စီတို့ လိုအပ်လျက်ရှိသောအရာတွေ၊ ဆက်လက်ပြီးတော့ အသင်းတော်ရဲ့ ဝိညာဉ်ရေးအသက်တာ၊ အသင်းတော်ရဲ့ သင်းသူသင်းသားတွေရဲ့ ခန္ဓာဝိညာဉ်အသက်တာ တိုးပွားကြီးထွားစေဖို့ စီစဉ်လုပ်ဆောင်ရမယ့်အရာ၊ သာသနာလုပ်ငန်းတွေ သာ၍ ကျယ်ပြန့်စေဖို့ ပြုရမယ့်အမှု ကိုယ်တော်ရှင်ဘုရား ဆက်လက်၍ အသုံးပြုခြင်းနှင့်အတူ ကိုယ်တော်ရဲ့ ဘုန်းတော်ထင်ရှားသော အသင်းတော်၊ ဒီနေ့ သင်းသူသင်းသား အယောက်စီတိုင်း ဖြစ်စေပါမည်အကြောင်း ကျေးဇူးတော်အပေါင်းကို ချီးမွမ်းရင်းနဲ့ သားသမီးတို့ရဲ့ အသက်တာအမှုအရာ အလုံးစုံတို့ကို ကိုယ်တော်ဘုရား လက်ဝယ်၌ ဆက်ကပ်အပ်နှံတဲ့အခါမှာ အသက်ရှင်တော်မူသော သခင်ယေရှုခရစ်တော်ဘုရားရဲ့ နာမကို အမှီပြုလျက် ရိုသေစွာဖြင့် ဆုတောင်းဆက်ကပ်လျက် ကျေးဇူးတော်ကို ချီးမွမ်းကြပါတယ် ဖဘုရားသခင်။ ဆရာအောင်ကြီးကို အထူးကျေးဇူးတင်တယ်။ ကျွန်တော် ကျမ်းစာကျောင်းတက်တော့က သူက ကျွန်တော်ရဲ့ monitor။ အခုကတော့ သူနဲ့အတူတကွ တောင်ငူမြို့မှာ အမှုတော်မြတ်၌ ပါဝင်ခွင့်ရတဲ့အတွက်လည်း ဆရာကို ဆုတောင်းပေးတဲ့ ဆရာကို အထူးပဲကျေးဇူးတင်တယ်။ ဆိုတော့ ကျွန်တော်တို့ ဒီနေ့လည်ဖို့မှာတော့ ဖခင်များ ဆက်လက်ပြီး ဦးဆောင်မှာဖြစ်တယ်။ ပြီးရင် အမျိုးသမီးအဖွဲ့က ဆက်လက်ဦးဆောင်မှာဖြစ်တယ်။ ညနေ 3 နာရီခွဲမှာတော့ ဆက်ကပ်ခြင်း အစီအစဉ်ရှိတယ်။ အခု ကျွန်တော်တို့ ခဏလေးနော် အနားယူရအောင်။ ဘာဖြစ်လဲ ကျွန်တော်တို့ မီးစက်လည်း မောင်းတာ နည်းနည်းလေးကြာပြီဆိုတော့ 10 မိနစ်လောက်နော်။ တခါခါ ကျွန်တော်တို့ စာရှောင် 10 မိနစ်လောက်ပြော ဟို မိနစ် 20 လောက်ပြောတယ်နော်။ 10 မိနစ်လောက် 15 မိနစ်ပေါ့နော်။ 15 မိနစ် ကျွန်တော်တို့ မီးစက်လည်း နည်းနည်း အအေးခံရအောင်၊ ပြီးတော့ ကျွန်တော်လည်း နည်းနည်းလေး ဆရာတို့နဲ့ နှုတ်ဆက်လို့ရအောင်နော်။ ကျွန်တော်တို့ 15 မိနစ်လောက် ခဏလေး break လုပ်ထားမယ်။ ပြီးရင် ဆရာတို့ကတော့ လုပ်စရာရှိတာ သွားစရာရှိတာ ဆက်လက်ပြီး သွားမှာဖြစ်တယ်။ ကျွန်တော်တို့လည်း ဆက်လက်ပြီး ဘုရားရဲ့မျက်မှောက်တော်မှာ ဆက်လက်တိုးဝင်ကြရအောင်နော်။ ကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး, လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ် ထီဘိကွၢ်အိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး, လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်သးဟးဂီၤအလီၢ်တအိၣ်ဝဲဘၣ်. ဖဲလၢပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်, ထီဘိသ့ၣ်ညါလၢယွၤကအိၣ်ဝဲဒီးပှၤ. အဂ့ၢ်ဒ်အံၤ, ခရံာ်စံးဝဲ, ယမၤနၢၤက့ၤဟီၣ်ခိၣ်လံ, အိၣ်ယဒီပုၢ်ဝဲၢ် သးဟးဂီၤထဲတဂ့ၤ. လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ် ထီဘိကွၢ်အိၣ်ဝဲတဂၤ, လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲ တီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ. မုၢ်နံၤမုၢ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယဲၢ်အသးဝံၤ စံးပတြၢၤအမံၤ, ယသးယဲၢ်အသးဝံၤ မၤလၤကပီၤအမံၤ, ယသးယဲၢ်အသးဝံၤ ဘၣ်ထီၣ်ထီၣ်အမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. မုၢ်နံၤမုၢ်သီ တၢ်ဆၢကတီၢ် လၢပလဲၤခီဖျိတဖၣ်, လၢပဂံၢ်ဘါ ပတၢ်သ့ၣ်ညါ ပလဲၤခီဖျိတသ့, ခီဖျိယွၤအတၢ်ဆှၢပှၤ, ခီဖျိယွၤအံးကွၢ်ဝဲပှၤ, ယသးယဲၢ်အသးဝံၤ စံးပတြၢၤအမံၤ, ယသးယဲၢ်အသးဝံၤ မၤလၤကပီၤအမံၤ, ယသးယဲၢ်အသးဝံၤ ဘၣ်ထီၣ်ထီၣ်အမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. ယသးယဲၢ်အသးဝံၤ စံးပတြၢၤအမံၤ, ယသးယဲၢ်အသးဝံၤ မၤလၤကပီၤအမံၤ, ယသးယဲၢ်အသးဝံၤ စံးပတြၢၤအမံၤ, ယသးယဲၢ်အသးဝံၤ မၤလၤကပီၤအမံၤ, ယသးယဲၢ်အသးဝံၤ ဘၣ်ထီၣ်ထီၣ်အမံၤစီဆှံ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ, မ့ၢ်ယွၤလၢကြၢးဒီးတၢ်စံးထီၣ်ပတြၢၤ. တၢ်ဘျုးဒိၣ်မးန့ၣ်လီၤ. သ့ၣ်ညါလၢတၢ်ဆၢကတီၢ် တဟါကတီၢ်တုၤဃီၤကဒီးလံအဃိဒီး ဒ်ပဝဲပၢ်သ့ၣ်တဖၣ် ပဒိးန့ၢ်တၢ်အခွဲးအယာ်အသိးန့ၣ်ဒီး ကတီၢ်နၣ်ရံၣ်အံၤ ပကလဲၤသကိးဆူတၢ်ဘူၣ်ထီၣ်ဘါထီၣ်က့ၤယွၤန့ၣ်လီၤ. ယကဖးထီၣ်လံာ်စီဆှံတဆၢမ့ၢ်ဝံၤဒီး ပဃ့ကညးဘၣ်လၢပပုၢ်သရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကကွဲမုာ်န့ၢ်ပှၤကစၢ်ယွၤ လၢတၢ်ဘူၣ်ထီၣ်ဘါထီၣ်တဘျီအံၤန့ၣ်လီၤ. ထါစံးထီၣ်ပတြၢၤ ယူၢ် 100 အဆၢဖိ 5, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်လၢပသးဒီတဖျၢၣ်ညါန့ၣ်လီၤ. ကစၢ်အဲၣ်ပှၤ ဒီးကစၢ်ဆိၣ်ဂ့ၤဆှၢပှၤ လၢမုၢ်နံၤမုၢ်သီ တၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤ, တၢ်အဒိၣ်ကတၢၢ်လၢပစံးဘျုးကစၢ်ယွၤန့ၣ်ဒီး ပကိးထီၣ်ဘၣ်ကစၢ် လၢအမ့ၢ်ဝဲဒၣ်အဘၣ်ပၢ်ဧၢ, ဒီးကစၢ်ပာ်ပှၤဒ်ဖိတံၢ်နီၢ်အသိး လၢသးသမူအတၢ်လဲၤ, တၢ်အံၤမ့ၢ်တၢ်သးခုအဒိၣ်ကတၢၢ်လၢပဂီၢ်, စံးဘျုးကစၢ်ယွၤ, ဒီးဆၢကတီၢ်နၣ်ရံၣ်အံၤ ပန့ၢ်ဘၣ်ကဒီးတၢ်ဆၢဒီးတၢ်အခွဲး လၢမုၢ်ထူၣ်တၢ်ဘူၣ်တၢ်ဘါအကတီၢ်အံၤန့ၣ် ပဝဲဒၣ်ပၢ်သ့ၣ်တဖၣ် ပကတီခိၣ်ရိၣ်မဲ ဟံးန့ၢ်ဘၣ်တၢ်ဆၢကတီၢ် ဒီးဆှၢဘၣ်ယွၤအပှၤဂီၢ်မုၢ်သ့ၣ်တဖၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ပကွဲမုာ်ကစၢ်လီၤ. ကစၢ်အတၢ်အိၣ်ဒီးပှၤအံၤ မ့ၢ်တၢ်လၢအရ့ဒိၣ်ကတၢၢ်လီၤ. ကတိၤတၢ်ဒီးပှၤ ခီဖျိနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ် လၢကသီၣ်ဒီး ဒ်န့ၣ်အသိးဆိၣ်ဂ့ၤကစၢ်အဖိခွါ လၢခ့ၢ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ, ကစၢ်ကဒုးစံးဒုးကတိၤအီၤ, ဒီးဒ်ကစၢ်သးအိၣ်ကတိၤတၢ်ဒီး ပဝဲကိးဒံးနီၢ်ဂၤဒဲးအသိးန့ၣ်ဒီး ကစၢ်ကကတိၤတၢ် ခီဖျိလၢကစၢ်အဖိခွါ လၢခ့ၢ်ခီဟ့ၣ်နီၤကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. တၢ်သကွံာ်ကညး တၢ်ဃ့သ့ၣ်တဖၣ် ဒီးတၢ်ကိးထီၣ်လၢကသီၣ်ဒီးခဲလၢာ်စ့ၢ်ကီး မ်ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ် တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤကစၢ်ခဲလၢာ် ကမ့ၢ်တၢ်လုၢ်မူစီဆှံ လၢအတုၤထီၣ်ထီၣ်ဘးဆူကစၢ်အအိၣ်, မၤစၢၤတက့ၢ်. ဆိၣ်ဂ့ၤယွၤအပှၤဂီၢ်မုၢ် လၢတကတီၢ်နၣ်ရံၣ်ခဲအံၤ လၢအိၣ်လၢကစၢ်အဂၢၢ်ပူၤ, လၢအိၣ်လၢကစၢ်အမဲာ်ညါ, လၢတၢ်သူၣ်အိၣ်သးအိၣ် လၢတၢ်ဆၢရ့ဒီးကစၢ်ယွၤနီၢ်နီၢ်, ယွၤပကစၢ်ဆိၣ်ဂ့ၤဝဲသ့ၣ် ကိးဒံးနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး စဲးဖီကဟၣ် တၢ်အပီးအလီသ့ၣ်တဖၣ် ဒီးကယဲၢ်မ့ၢ်တၢ်တမံၤလၢ်လၢ်လၢကဘၣ်တၢ်သူဆူၣ်အီၤ, ဟ့ၣ်လီၤအးလီၤဆူကစၢ်အစုပူၤလီၤ. ကစၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ပဟ့ၣ်လီၤအးလီၤက့ၤတၢ်ခဲလၢာ်ဆူကစၢ်အစုပူၤလီၤ. ပသးပနီၢ်ခိ တၢ်ခဲလၢာ်လၢအိၣ်ဒီးပှၤ မ့ၢ်ကစၢ်အတၢ်အဃိဒီး ပဟ့ၣ်လီၤအးလီၤက့ၤဆူကစၢ်အစုပူၤလီၤ. အိၣ်ဒီးပှၤ ဆိၣ်ဂ့ၤလဲၤတၢ်ဒီးပှၤ ပၢဒီးပၢၤက့ၤပှၤ ပျဲကစၢ်သးမုၢ်စီဆှံမၤတၢ်လၢပှဲၤကိးဒံးနီၢ်ဂၤဒဲးအပူၤတက့ၢ်. ပတၢ်ဂ့ၤတအိၣ်ဘၣ် ထဲလၢခရံာ်မံၤအဃိပဃ့ ဒီးစံးဘျုးကစၢ် ပကွဲမုာ်ကစၢ် အးလီၤက့ၤတၢ်ခဲလၢာ်ဆူကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ်သရၣ်လၢတၢ်ကွဲမုာ်န့ၢ်ပှၤကစၢ်ယွၤလၢတၢ်ထုကဖၣ်အိၣ်ထီၣ်အဃိစ့ၢ်ကီးန့ၣ်လီၤ. ပဝဲကမျၢၢ်ခဲလၢာ် ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤကစၢ်ယွၤ လၢထးသီ 20, ထးသီ 20 လၢအမ့ၢ်ဝဲဒၣ်တၢ်ထုကဖၣ်လီၤ. အိၣ်ဝဲဒၣ်ယဲၢ်ဆၢ မ့ၢ်ထံၣ်ဒီး ပကဂဲၤဆၢထၢၣ်ဒီးသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးန့ၣ်လီၤ. ပမ့ၢ်ဂုာ်လဲၤဘၣ်ထုကဖၣ်, တၢ်တြီပကျဲအိၣ်အါမးလီၤ. ဘၣ်ဆိပညီနုၢ်ထုကဖၣ်, မိၢ်ဃ့အသးတလီၤလီၤလီၤ. တၢ်ထုကဖၣ်မၤဘူၣ်တၢ်ဖီၣ်, ဒီးဆၢပသးဆူမူခိၣ်လီၤ. တၢ်အဲၣ်တၢ်နာ် မၤပှဲၤထီၣ်ဒီး မၤန့ၢ်တၢ်ဘျုးလၢမူခိၣ်လီၤ. ဘျုးဒိၣ်မးန့ၣ်လီၤ. စံးဘျုးဘၣ်ယွၤပှၤဂီၢ်မုၢ်ကိးဂၤလၢသးဝံၣ်စံးထီၣ်ပတြၢၤကစၢ်ယွၤ, ဃုာ်ဒီးပၢ်သရၣ်ဒိၣ်လၢဆှၢပှၤလၢတၢ်ဒ်န့ၣ်လီၤ. မုၢ်ဆါနၣ်ရံၣ်အံၤ ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. ဒ်ပဒိးန့ၢ်တၢ်အခွဲးယာ်လၢပဝဲပၢ်သ့ၣ်တဖၣ်အသိးန့ၣ်ဒီး, ပပုၢ်သရၣ်ကျိာ်အံၤန့ၣ်ဒီးအိၣ်တဆူၣ်ဂ့ၤဆိဘၣ်, ဒီးတဲယၤ, ဟံးန့ၢ်တၢ်ဆၢကတီၢ်လၢတၢ်ပၢလီၤဆ့ၣ်နီၤ, တဲပဘၣ်မၢမတၤဟ့ၣ်တၢ်ကစီၣ်လဲၣ်. ဒီးဖဲန့ၣ်ယသ့ၣ်နီၣ်က့ၤလၢပပၢ်သရၣ်ဒိၣ်ဟူစၢ အဝဲလဲၤလၢ မဟါလၢမလ့ဒီး ဆှၢန့ၢ်ယၤလံာ်ဘီတဲဒၣ်, ပပၢ်သရၣ်သးထိကဟဲတနွံမုၢ်ဃုနံၤ လၢ တၢ်ဒုးတၢ်အီၣ်တၢ်ရဲၣ်တၢ်ကျဲၤ, တၢ်ဃုထံတၢ်ရဲၣ်တၢ်ကျဲၤ, ယတဲမ့ၢ်စ့ၢ်န့ၣ်မ့ၢ်ဟဲလၢ မုၢ်ယဲၢ်နံၤ, မုၢ်ယဲၢ်နံၤန့ၣ် တၢ်ဒုးတၢ်အီၣ် အတၢ်ရဲၣ်တၢ်ကျဲၤအိၣ် အဃိသတးန့ၣ် မ့ၢ်ဟဲ သးကတဲကျၢၤအီၤ, တဲကျၢၤလီၤသး, သးတဲနၤတဲကျၢၤလီၤပသး, ယတဲနမ့ၢ်ဟဲန့ၣ် ဟဲကတဲာ်ကတီၤဃာ်နသးတၢ်ကစီၣ်အယူၢ်ခါအါအါ, နမ့ၢ်ဟဲန့ၣ် နဟဲန့ၣ်တအိၣ်ခီလီဘၣ်ဘၣ်, ပကမၢအီၤနၤလဲၤလိာ်လီၤ, ပတပျဲက့ၤခီလီနၤ, ယတဲပကမၢနၤလဲၤလိာ်ဒီး ပတပျဲက့ၤခီလီနၤဘၣ်, အဃိသတးန့ၣ်ဒီး ပတဲဘၣ်ပပၢ်သရၣ်ဒိၣ် ပၢ်သရၣ်ဒိၣ် ဘၣ်ကျဲၤန့ၢ်အီၤတၢ်အီၣ်ဒံးဧါသ့, ယတဲယစံးဆၣ်ပံသးလီၤ, နီၢ်ပျီကရူၢ်ပူၤပှၤဒုးတၢ်အီၣ်ဆူၣ်ဒီးပှၤတၢ်ဃီလီၤ, တၢ်န့ၣ် ယစံးဆၣ်ပံသးအဃိသတးန့ၣ် တလိၣ်ဒ်အီၣ်မ့ၢ်ဘၣ်, လၢကမၤကမၣ်ဒီးကအီၣ်သကိးလီၤ အါယၤပါယၤလီၤ, အဃိဒီးကတီၢ်နၣ်ရံၣ်အံၤ အဝဲကဒုးအီၣ်ဆိပှၤလၢသးအတၢ်အီၣ် လၢအမ့ၢ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီအဃိဒီး ဖံးလီၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤလီၤ. နံၤလၢအဂ့ၤ, မ်ယွၤဒီးယ့ၣ်ၡူးခရံာ်အဘျုးထူးတီၤ လီၤဘၣ်လၢဆီၣ်တံၢ်သီတၢ်အိၣ်ဖှိၣ် ခိၣ်နၢ်သရၣ်ဒိၣ်တမါထီတၢ်အိၣ်ဖှိၣ်သရၣ် ဒီးသူၣ်က့သးပှၢ် ဖိသံဖိသၣ် ဟဲအိၣ်တမှံၤကိးဒံနီၢ်ဂၤဒဲးအလိၤန့ၣ်တက့ၢ်မး. ဆိစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤပာ်မူဒံး, ကစၢ်ယွၤဟ့ၣ်ဒံးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ယွၤစူးကါဒံးတၢ်ဘီတၢ်လီတမံၤအသိး စံးဘျုးဘၣ်စ့ၢ်ကီးကစၢ်ယွၤ, စံးဘျုးဘၣ်စ့ၢ်ကီးဆီၣ်တံၢ်သီ တၢ်အိၣ်ဖှိၣ်သရၣ် သရၣ်ဒိၣ် အဲၣ်လီၤလၢဒီးလၢပဖိခွါသရၣ်စၢ်စံ ဒီးမၤကဲဒ်ဒ် ပှၤကညီဘျၢထံခွ့ၡၢၣ် အိၣ်စ့ၢ်ကီးဒီးလၢ 223 သၢပတီၢ်တပတီၢ် လၢတၢ်ဃုထံ လၢတၢ်အိၣ်ဖှိၣ်သရၣ်သ့ၣ်တဖၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒ်ထးခဲအံၤဒ်ပှဲၤလံ, ပှဲၤလံဘၣ်ဆၣ်ဒီးခဲအံၤကဘၣ်ဃုထံလၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်, တၢ်အိၣ်ဖှိၣ်ဖိလံၤသ့ၣ်တဖၣ်ကဘၣ်ဃုထံတၢ်, ကဘၣ်ဃုထံတၢ်လၢကိၣ်ဘိၣ်ဆီၣ်ဝဲန့ၣ်လီၤ. မၤကဲဒ်ပကီၢ်ဆီၣ်တံၢ်ခၢၣ်စးဒီးခွ့ၡၢၣ် အိၣ်ဖှိၣ်လီၤသးဝံၤဒီးကဘၣ်ဃုထံကဒီးတၢ်န့ၣ်လီၤ. တနီၤနီၤဒ်ယဃုထံတၢ်လၢ online အပူၤလီၤ. ဘၣ်ဆၣ်ဒီးမၤကဲဒ်ပဆိကမိၣ်လၢတနွံညါအံၤ ပဟဲတုၤလၢဝ့ၢ်ညါဒီးပကဟဲ ဒီးမဲာ်တကိးမဲာ်လၢ ဝ့ၢ်ဆီၣ်တံၢ်တၢ်အိၣ်ဖှိၣ်သ့ၣ်တဖၣ်တဲဒၣ် နကစၢ်မ့ၢ်ဟဲန့ၣ်ဂ့ၤ, အဲၣ်ဒိးလၢအကစၢ်လဲၤ, ဘၣ်ဆၣ်ဒီးယဃုထံလၢ line ပူၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, တဘျီညါအံၤ ပမိၢ်တၢ်အိၣ်ဖှိၣ်ဆီၣ်တံၢ်သီတူၢ်လိာ်မုာ်ပှၤ ဒ်ကွဲမုာ်ပှၤဒီးပဟဲဒုးတၢ်အီၣ်တၢ်အီ အဆၢကတီၢ်ဒီးပဟဲဒီးပထံၣ်ဘၣ်လၢ တၢ်ကဲဂံၢ်ကဲဘါ တၢ်ဂံၢ်ဘါသ့ၣ်တဖၣ်န့ၣ်လီၤ. ဒ်န့ၣ်ဒီးလၢပသရၣ်မၠါန့ၣ် နီၢ်ကစၢ်ဒၣ် ယသရၣ်မုၣ်ဒ် ခရံာ် အဝဲဒ်ကကဲထီၣ်ခရံာ်စံလီၤ. အမုၢ်နၤခီန့ၣ် အဝဲအိးထီၣ်ဂၤလၢတၢ်သူၣ်ဝံၣ်သးဆၢလၢ တၢ်စံၣ်တဲၤတဲလီၤသ့ၣ်တဖၣ်န့ၣ် အိးထီၣ်ဂၤဒီး အဝဲ phone ကိးညါန့ၣ် တနၢ်ကလဲာ်လီၤ. အဝဲ phone န့ၣ် battery ဂ့ၤဘၣ်ယၤလီၤ. တနၢ်ကလဲာ် battery အါတလဲၣ်ဘၣ်. အဃိသတးဒီးအဝဲခရံာ်စံဖဲဒၣ်သရၣ်မၠါန့ၣ်တဖၣ် ပဟဲထံၣ်လိာ်သးမဲာ်တကိးမဲာ် ဘၣ်ဆၣ်ဒီးလၢ သရၣ်ယဲဝဲထူတ အဝဲဒ် classmate ဒီးယၤသ့ၣ်တဖၣ်ဒီးပဟဲထံၣ်လိာ်သး ဒီးတကးဒံးဘၣ် ပဟဲထံၣ်လိာ်သးဒီးပသရၣ်သမါသ့ၣ်တဖၣ် ဒီးလၢ သရၣ်ထိၣ်အီၤကံသ့ၣ် ပထံၣ်လိာ်သး ဒီးတၢ်ဝဲအံၤန့ၣ် ကစၢ်ယွၤအဘျုးအဖှိၣ်န့ၣ်လီၤ. ဒီးပသရၣ်စၢ်စံတဲဒၣ် မ့ၢ်ကဲတဲဝဲဒ်န့ၣ်လီၤ. ဒီးပဟဲဒီး တဘၣ်ခီလီဘၣ်, မ့ၢ်တဘၣ်ခီလီန့ၣ် ဂ့ၤန့ၣ် ပတကဲဘၣ်ဘၣ်. တၢ်န့ၣ် ဆၢကတီၢ်နၤအံၤခဲအံၤ အဝဲမၤကဲတဲယၤဒီး ပကဘၣ်ဃုထၢတၢ်ဒုးတၢ်အီၣ်တၢ်ထုကဖၣ်အသိးဒီး လၢတၢ်ထုကဖၣ်အဂ့ၢ်န့ၣ်လီၤ. တၢ်ထုကဖၣ်န့ၣ်မ့ၢ်ဒၣ် တၢ်မနုၤလဲၣ်, ကတိၤတၢ်ဒီးကစၢ်ယွၤ. ယပမ့ၢ်တကတိၤတၢ်ဒီးကစၢ်ယွၤန့ၣ် ပကဘၣ်ကတိၤတၢ်လၢမုၣ်ကီၤလံၢ်လီၤ. ဒီးပမ့ၢ်တဟ့ၣ်ကစၢ်ယွၤန့ၣ် ပကဘၣ်ဟ့ၣ်မုၣ်ကီၤလံၢ်လီၤ. အဃိသတးဒီး ပဝဲသ့ၣ်တဖၣ် ပတၢ်အိၣ်မူတၢ်ဆၢကတီၢ်ဒ်တၢ်လဲၣ်, ပမ့ၢ်တဟ့ၣ်တၢ်ဆၢကတီၢ်ခဲအံၤအသိးန့ၣ် ပကဘၣ်ဟ့ၣ်ဒၣ်လၢမုၣ်ကီၤလံၢ်တၢ်ဆၢကတီၢ်သ့ၣ်တဖၣ်န့ၣ်လီၤ. ဒီးလံာ်မးသဲအဆၢဒိၣ် 4 အဆၢဖိ 3 ဒီး 2 ဖဲန့ၣ်ဒီး တုၤန့ၣ်တဘျီန့ၣ်တဘျီ သးန့ၣ်ဆၢထီၣ်ယ့ၣ်ၡူး ဆူပှၤမုၢ်ကနဲ ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးသုတုၤတၢ်အီၣ်တၢ်အီအနံၣ် 40 ဒီးအနၢ် 40 ဒီးလၢခံက့ၤန့ၣ် တၢ်သးဝံၣ်အသးလီၤ. လံာ်စီဆှံ 2 ဆၢ 10 န့ၣ် လံာ်မးသဲအဆၢဒိၣ် 7 အဆၢဖိ 7, ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုအဂီၢ်လီၤ. အဃိသတးဒီးပဝဲသ့ၣ်တဖၣ် လၢပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢတၢ်ထုကဖၣ်န့ၣ် ပကစၢ်သ့ လီၤဖးလီၤအသးတသ့လ့ၤတဂ့ၤဘၣ်န့ၣ်လီၤ. ပကဒိၣ်တၢ်ဒီးကစၢ်ယွၤထီဘိန့ၣ်လီၤ. ဒီးလၢတၢ်ဆၢကတီၢ်ဒ် ကအိၣ်လၢ 25 မံးနံးအဃိန့ၣ်လီၤ. အဃိသတးဒီး ပကဘၣ်ဘါထုကဖၣ်ဒ်လဲၣ်. မ့ၢ်ကဲန့ၣ် ကစၢ်ယ့ၣ်ၡူးခရံာ် လၢတနုာ်လီၤဒ်တၢ်သးခုကစီၣ်တၢ်ဖံးတၢ်မၤအသိးဒီး အဝဲတိၢ်စူၤတိၢ်ပျၢၤသးလၢထံဝံၤဒီးကလဲၤလၢ ပှၤမုၢ်ကနဲဒီး တၢ်ဒုးသးနၢၣ်ဆၢထီၣ် စံးစၢ်မၠိသ့ၣ်တဖၣ်န့ၣ်ဒီး အဃိသတးဒီးအဝဲ တၢ်ဒုးတၢ်အီ တၢ်အီ အနံၣ် 40 အနၢ် 40 န့ၣ် အဘၣ်မနုၤအဃိလဲၣ်. ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး တၢ်ဒုးတၢ်အီတၢ်ထုကဖၣ်န့ၣ် မ့ၢ်ဝဲဒၣ်အကါဒိၣ်ဝဲဒၣ် ပတၢ်အိၣ်မူအိၣ်ဂဲၤအပူၤန့ၣ်လီၤ. အဝဲကဘၣ်နုာ်လီၤလၢကဘၣ် တြီဒီး တြီဆၢဒီးမုၣ်ကီၤလံၢ်သ့ၣ်တဖၣ်န့ၣ်ဒီး ပဝဲသ့ၣ်တဖၣ် ပကဘၣ်ပာ်စီဆှံထီၣ်က့ၤပသးအလီၢ်အိၣ်စ့ၢ်ကီးန့ၣ်လီၤ. အဃိသတးဒီး လၢ သၢတမံၤန့ၣ် တၢ်ထုကဖၣ်လၢသးတဖျၢၣ်, သးတဖျၢၣ်ဃီ, တၢ်ထုကဖၣ်လၢသးတဖျၢၣ်ဃီ, တဘျီဃီန့ၣ် ပဝဲသ့ၣ်တဖၣ် ပဘါထုကဖၣ်တၢ်ဒုးဒုး လၢဘါထုကဖၣ်တၢ်တဂၤ လၢပသးန့ၣ်ဆူန့ၣ်ဆူန့ၣ် ဒ်န့ၣ်စ့ၢ်မ့ၢ်ဒ်တသ့ဘၣ်န့ၣ်လီၤ. အဃိသတးဒီး လံာ်မၤတၢ်အဆၢဒိၣ် 3 အဆၢဖိ 14 တဲ အဝဲသ့ၣ်ခဲလၢာ်အိၣ်ဒီးပိာ်မုၣ်သ့ၣ်ဒီးယ့ၣ်ၡူးအမိၢ်နီၢ်မၤရံဒီး ဒီပုၢ်ဝဲၢ်သ့ၣ်တဖၣ်န့ၣ် ဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီန့ၣ်လီၤ. ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးလၢ ပကဘၣ်ဃ့ဘါထုကဖၣ်လၢ သးတဖျၢၣ်ဃီန့ၣ် အလီၢ်အိၣ်စ့ၢ်ကီးန့ၣ်လီၤ. ခံမံၤတမံၤအံၤ တၢ်အိၣ်ဖှိၣ်ဘါထုကဖၣ်တၢ်, တၢ်အိၣ်ဖှိၣ်ဘါထုကဖၣ်တၢ်, လံာ်မၤတၢ်အဆၢဒိၣ် 12 အဆၢဖိ 5, ဒီးစီၤပ့းတရူး စီၤပ့းတရူး ပာ်တၢ်ပၢအီၤလၢဃိာ်ပူၤ ဘၣ်ဆၣ်ဒီး တၢ်အိၣ်ဖှိၣ်ဘါထုကဖၣ်တၢ်လၢယွၤတပှၤပှၤလၢအဂီၢ်လီၤ. အဃိသတးဒီး စီၤပ့းတရူးလဲၤအိၣ်ဘၣ်လၢဃိာ်ပူၤ ဘၣ်ဆၣ် တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်တပှၤပှၤ အဃိသတးဒီး အဝဲသ့ၣ်တဖၣ်ထူၣ်ဖျဲးဝဲဒၣ်ဒီး စၢကၤလၢ ထးပျံၤတဖၣ်န့ၣ် ထူၣ်ဖျဲးဝဲ ဒီးလၢသရၢၣ်သ့ၣ်တဖၣ်အိးထီၣ်အသး တၢ်အိၣ်ဒဝဲန့ၣ် မ့ၢ်တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်သးတဖျၢၣ်ဃီအဃိဒီး အဝဲန့ၣ်ထူၣ်ဖျဲးဝဲသ့ဝဲဒၣ်န့ၣ်လီၤ. ခဲအံၤပဝဲသ့ၣ်တဖၣ် စူၢ်က့ၤနာ်က့ၤတၢ်တဖၣ် မ့ၢ်ကဲထီၣ်တမံၤန့ၣ် ပတဲလီၤသး ဘါထုကဖၣ်လၢပဂီၢ် ဘါထုကဖၣ် မၤကဲဒ်ပတဲ ပခးလိာ်သးလၢ ပအိၣ်ဖဲန့ၣ် စးဝသရၣ်စးစံး ခဲအံၤ ခးလိာ်သးလၢပဟံၣ်လီၢ်ခံ အတၢ် အက့အမါသ့ၣ်တဖၣ်ဟဲလီၤလၢပဟံၣ်ဖီခိၣ် ဒ်စ့ၢ်မ့ၢ်သ့ၣ်တဖၣ်ခးလိာ်သး သ့ဂီၢ်ကျဲၤလီၤ. ဒ်န့ၣ်စ့ၢ်မ့ၢ်သ့ၣ်တဖၣ် အိၣ်စ့ၢ်ကီးဒီး တဂၤဒီးတဂၤတနဲၣ်ဒၣ်ဝဲဘါထုကဖၣ်တၢ် လၢအပူၤကွံာ်တနံၤ ခဲကဲ ပကီၢ်ဆီထံခါတၢ်မုၢ်နံၤန့ၣ် ယဖိခွါမိၢ်ဝၤဖီၣ်န့ၣ် ဖဲန့ၣ်ဒီးပထံၣ်ဘၣ်တၢ်မနုၤ တၢ်လီၤလးသ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် သူၣ်ဖိထၢဖိသ့ၣ်တဖၣ် တၢ်ထုကဖၣ်အဃိဒီး တၢ်ကီတၢ်ခဲတဘၣ်ဘၣ် လဲၤအိၣ်မုာ်အိၣ်ဘၢဘၣ်ဝဲ လဲၤစံၣ်တဲၤတဲလီၤဘၣ်တၢ်လၢ သုးကြၢးပူၤညါ ဒီးလၢ သူၣ်ဖိသူၣ်မါသ့ၣ်တဖၣ်တၢ်လဲၤအဲၣ်ဘၣ်ကွံဘၣ်ဝဲ ဒ်န့ၣ်စ့ၢ်မ့ၢ်သ့ၣ်တဖၣ် တၢ်ဝဲအံၤလဲၤအိၣ်ဘၣ်မ့ၢ်ကဲသရၣ်သ့ၣ်တဖၣ်တဲ တၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ် ဘၣ်ဆၣ်ဒီး ဘၣ်စံးဘျုးကစၢ်ယွၤ တၢ်သ့ၣ်တဖၣ်န့ၣ် မ့ၢ်တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်အဃိန့ၣ်လီၤ. တၢ်အိၣ်ဖှိၣ်သ့ၣ်တဖၣ်န့ၣ် ပဘၣ်ဘါထုကဖၣ်တၢ်တပှၤပှၤ ဘါထုကဖၣ်သ့လံန့ၣ်လီၤ. ဒီးသၢမံၤတမံၤန့ၣ် ဒီးယွၤဒိကနၣ်တၢ်ထုကဖၣ် သုတၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်တၢ်အဃိန့ၣ် ကစၢ်ယွၤဒိကနၣ်ဝဲဒၣ်န့ၣ်လီၤ. လံာ်မၤတၢ်ဆၢဒိၣ် 12 ဆၢဖိ 7, ဒီးကွၢ်ကွၢ်, ယွၤအကလူးတဂၤအိးထီၣ်ဒီးတၢ်ကပီၤထီၣ်လၢဃိာ်ပူၤ, ဒီးအဝဲဒၣ်ဒိးစီၤပ့းတရူးအကပၤဒီး ဒုးဂဲၤဆၢထၢၣ်အီၤဒီး စံးဝဲဒၣ်, ဂဲၤဆၢထၢၣ်ချ့ချ့တက့ၢ်, ဒီးထးသွဲလီၤဃ့ၢ်ကွံာ်လၢအစုအလိၤလီၤ. အဃိသတးဒီး ဒ်ပဝဲသ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ် ဘါထုကဖၣ်လၢသးတဖျၢၣ်ဃီအံၤအဃိသတးဒီး လၢယွၤဒိကနၣ်လၢပတၢ်ထုကဖၣ်န့ၣ်လီၤ. ဒီးလွံၢ်မံၤတမံၤန့ၣ် တုၤတၢ်အီၣ်တၢ်အီဒီးဘါထုကဖၣ်တၢ်, လံာ်မၤတၢ်အဆၢဒိၣ် 13 အဆၢဖိ 2 ဒီး 3 ဖဲန့ၣ်န့ၣ်, ဒီးဖဲအမၤကစၢ်အတၢ်ဒီး တူၢ်တၢ်အီၣ်တၢ်အီအဖဲမုၢ်ဒီး သးစီဆှံန့ၣ်စံးဝဲဒၣ်, နီၤဖးန့ၢ်ယၤလဲၣ် စီၤဘၣ်နၤဘးဒီးစီၤစီလူးလဲၣ်, တၢ်မၤလၢယကိးက့ၤအီၤအဂီၢ်တက့ၢ်. တုၤန့ၣ်တစု တူၢ်တၢ်အီၣ်တၢ်အီဒီးပာ်ထုကဖၣ်တၢ်ဒီး ပာ်အစုလၢအလိၤဒီး ပျၢ်အီၤလီၤ. ပဝဲသ့ၣ်တဖၣ် တဘျီတခီၣ်ဒီး ပမိၢ်တၢ်အိၣ်သ့ၣ်တဖၣ် ပာ်သူၣ်ပာ်သးအလီၢ်, တၢ်သ့ၣ်တဖၣ်န့ၣ် စီၤပ့းတရူးတဲဝဲဒၣ် မတၤတၢ်အိၣ်ဖှိၣ် မတၤတၢ်အိၣ်ဖှိၣ်န့ၣ် တမ့ၢ်ဘၣ်. အဝဲတၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်လၢတဲပှၤလၢနၤဒီးယၤသ့ၣ်တဖၣ်လီၤ. ပဝဲသ့ၣ်တဖၣ် ပကဘၣ်မၤဒ်လဲၣ်. ပမၢလီၤလၢတၢ်မၢဖိသ့ၣ်တဖၣ်န့ၣ် လဲၤမၤဆံနွံ လဲၤလၢဖဲန့ၣ် ဒီးတၢ်သ့ၣ်တဖၣ်ဒ် ပမၤညီနုၢ်လီၤအသး အိၣ်စ့ၢ်ကီးဒီး ဘၣ်ဆၣ်ဒီးပဝဲသ့ၣ်တဖၣ် ပာ်သူၣ်ပာ်သး ဒီးအဝဲသ့ၣ်တဖၣ်အိၣ် လၢတၢ်တူၢ်တၢ်အီၣ်တၢ်ပာ်ထုကဖၣ်ဒီး ပာ်စီဆှံလီၤသးဝံၤဒီး လဲၤတီၢ်လီၤစုလၢအလိၤဝံၤဒီး ပမ့ၢ်ဘျးဒီးန့ၣ် တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဘၣ် အဝဲသ့ၣ်တဖၣ် လၢယွၤလၤကပီၤ ယွၤစိကမီၤကဖျါထီၣ်ဝဲဒၣ်လီၤ. အဃိသတးဒီး ပဝဲပမိၢ်တၢ်အိၣ်ဖှိၣ်သ့ၣ်တဖၣ်တၢ်လဲၤ ပာ်သူၣ်ပာ်သးအလီၢ်အိၣ်စ့ၢ်ကီးန့ၣ်လီၤ. ယဲၢ်ခါတခါန့ၣ် တၢ်ပာ်ဖှိၣ်ထုကဖၣ်အပူၤ ယွၤအိၣ်ဝဲ, တၢ်ပာ်ဖှိၣ်တၢ်ထုကဖၣ်အပူၤန့ၣ် ယွၤအိၣ်ဝဲဒၣ်န့ၣ်လီၤ. လံာ်မးသဲအဆၢဒိၣ် 18 အဆၢဖိ 19 ဒီး 20 န့ၣ်တဲဒ်လဲၣ်. မၤကဒီတစု ယစံးဘၣ်ဒဲးဘးသု, ပှၤလၢသုကျါခံဂၤအသးမ့ၢ်သံသိၣ်လိအသးလၢဟီၣ်ခိၣ်ချၢအံၤ တၢ်တမံၤမံၤအဂ့ၢ်လၢယဃ့ဝဲန့ၣ်, ဒီးကကဲထီၣ်လၢအဂီၢ်လၢယပၢ်လၢအအိၣ်လၢမူခိၣ်လီၤ. အဂ့ၢ်ဒ်အံၤ, ဖဲခံဂၤသၢဂၤအိၣ်ဖှိၣ်ရိဖှိၣ်လၢယမံၤအဃိန့ၣ် ယအိၣ်လၢသုကျါဖဲန့ၣ်လီၤ. ခဲအံၤအိၣ်လၢပကျါန့ၣ် ကစၢ်ယွၤအိၣ်ဒီးပဝဲသ့ၣ်တဖၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ် ပတၢ်အိၣ်မူအပူၤ လၢတၢ်ထုကဖၣ် တၢ်တူၢ်တၢ်အီၣ်တၢ်ထုကဖၣ်န့ၣ် အကါဒိၣ်ဝဲဒၣ်လီၤ. တၢ်တူၢ်တၢ်အီၣ်တၢ်ထုကဖၣ်န့ၣ် လၢဟ့ၣ်ပှၤ လၢတၢ်တမူတၢ်မူထူယိာ် တန့ၢ်ဘၣ်ဆၣ်ဒီး ပဝဲသ့ၣ်တဖၣ် ဒ်ပစူၢ်က့ၤနာ်က့ၤတၢ်အသိး ပဒိးန့ၢ်ဝဲတၢ်တမူတၢ်မူထူယိာ်သ့ၣ်တဖၣ်အသိး မ့ၢ်ကဲန့ၣ် ပသရၣ်သ့ၣ်တဖၣ်တဲ တဲဝဲဒၣ်ဒီး ပကဘၣ်ဒိကနၣ်ကစၢ်ယွၤကလုၢ်ကထါဒီး ကဘၣ်မၤဝဲဒၣ်န့ၣ်လီၤ. ယဲၢ်ဝဲသးတစဲးန့ၣ်လီၤ. လၢတၢ်ထုကဖၣ်န့ၣ် မ့ၢ်အကါဒိၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်, တၢ်ပအိၣ်လၢပယီၤကျါ လၢတနီၤနီၤဒ်လဲၣ်တုၤလၢပသဝီ လၢတၢ်မၢလီၤတအိၣ်ဒံးဘၣ်, ပှၤတဆိကမိၣ် ပှၤတမံမီၢ်နီတဂၤဘၣ်. ဘၣ်ဆၣ်ဒီး ယပာ်ထုကဖၣ်တၢ်, ယကပာ်ထုကဖၣ်တၢ်လၢ 2000 နံၣ်, 2000 နံၣ်ဒီး ယစးထီၣ်ပာ်ထုကဖၣ်တၢ်, ယတူၢ်တၢ်အီၣ်လၢ တနွံတနွံန့ၣ် ယတၢ်တူၢ်တၢ်အီၣ်န့ၣ် တနွံတနွံန့ၣ် ယစးထီၣ်လၢ 2000 နံၣ်, 2000 နံၣ်ဒီးယစးထီၣ် ဒီးပာ်ထုကဖၣ်တၢ်, အဲၣ်ဒိးသးလီတၢ်လၢတၢ်မၢလီၤတတီၤအံၤ, ဒီးပကတူၢ်လိာ်တၢ်လၢယသဝီန့ၣ်လီၤ. ပာ်ထုကဖၣ်တၢ် ပာ်ထုကဖၣ်လၢခဲခဲအံၤလီၤ. အဃိသတးဒီးတဘျီဃီဒီး ပဝဲသ့ၣ်တဖၣ် လၢတန့ၢ်ဘၣ်ဒီးပပာ်တ့ၢ်ဝံၤတသ့ဘၣ်. ယဖိခွါမိၢ်တဲဒၣ် ထံဂ့ၢ်ကီၢ်ဂ့ၢ်န့ၣ် တၢ်အိၣ်သးဒ်အံၤ, ဒီးလၢယပာ်ထုကဖၣ်တၢ်တကဲတကီလၢၤဘၣ်. ယဖိခွါစံးတဲဝဲဒၣ်, မိၢ်ဧၢ, နမ့ၢ်တဆၢပာ်ထုကဖၣ်တၢ်န့ၣ် နကဘၣ်စးပာ်ထုကဖၣ်လၢခီၣ်ထံးလီၤ. အဃိသတးဒီးပကဘၣ်ပာ်ထုကဖၣ်တၢ်ထီဘိထီဘိတဘိယူၢ်ဃီန့ၣ်လီၤ. အဃိသတးဒီးလၢ 2017 နံၣ်ဒီး လၢပတဆိကမိၣ်ပူၤဘျီဒီး ယကဒုးအိၣ်ထီၣ်ဘၣ်လၢ ပသဝီ ယွၤသ့ၣ်သဝီန့ၣ် တၢ်မၢလီၤတတီၤအံၤဒီး ပကဒုးကဲထီၣ်. ဘၣ်မနုၤအဃိ ပှၤတဆိကမိၣ်ဘၣ်ဘၣ် တကဲထီၣ်ဘၣ်န့ၣ် ပှၤကတဲဝဲဒၣ်လီၤ. ဘၣ်မနုၤအဃိ ယဖိဃိဖိတဒူၣ်ဖိဘၣ်ဆၣ်ဒီး ယဘၣ်ပာ်ထုကဖၣ်ဒီးယဖိယလံၤတဖၣ် ယကဘၣ်လဲၤဘါယွၤလၢပမိၢ်တၢ်အိၣ်ဖှိၣ် နဘိခံတၢ်အိၣ်ဖှိၣ် လၢကဘၣ်လဲၤဘၣ်လၢဟးလၢဖဲန့ၣ်ဒီး ကဘံၣ်ကျါ နီၢ်ကျါန့ၣ် ကဘၣ်လဲၤဘၣ်လၢတနၣ်ရံၣ်အကျဲ. ဘၣ်ဆၣ်ဒီးယသးလၢ အပူၤကွံာ်န့ၣ် ယဖိခွါမိၢ်ဒီးယၤ ယဖိအိၣ်တဂၤခံဂၤဒ် လဲၤဝဲသ့ၣ် တဘျီခီန့ၣ် ယဖိခွါစံးအိၣ် ပမၤလၢမၠဲၣ်ဆ့ဖိဒီး ပယီၢ်ဒီးလဲၤဘါယွၤသ့ဝဲဒၣ်န့ၣ်လီၤ. တဘျီခီန့ၣ် ယဖိအစံး ဟဲဒိၣ်ထီၣ်တဂၤန့ၣ် လၢအမဲာ်ညါန့ၣ် ပှၤတအိၣ်န့ၣ် ပတနံၤလီၤဟီၣ်ခိၣ်လိၤ ပယီၢ်မၠဲၣ်ဆ့န့ၣ် ပလဲၤဘါယွၤ. ဘၣ်ဆၣ်ဒီးလၢတၢ်သ့ၣ်တဖၣ်န့ၣ် ပဖိလံၤသ့ၣ်တဖၣ်န့ၣ် ကဘၣ် အိၣ်ဒီးကၠိကီၢ်ဒီး ပကဘါထုကဖၣ်တၢ် ဒီးတုၤလၢ ပဘါထုကဖၣ်တၢ်လၢ 17 နံၣ်, 17 နံၣ်မးန့ၢ်ဝဲဒၣ်လီၤ. အဃိသတးဒီး ပသးလီတၢ်ဒၣ်ဝဲအံၤအလီၢ်န့ၣ် ယသးအဲၣ်ဒိးဘှီဝဲတၢ်လီၢ်အံၤ, ဒီးယကရၢၢ်မးတမ့ၢ် ယအိၣ်ဟံၣ်အကရၢၢ်န့ၣ်တမ့ၢ်လၢယကရၢၢ်ဘၣ်, ယမိၢ်ကရၢၢ်လီၤ. ဒီးယမိၢ်ယပၢ်ဟ့ၣ်ယၤကရၢၢ်လီၤ. ဘၣ်ဆၣ်ဒီးယအိၣ်ဖဲအံၤ, ဒီးယသးလီတၢ်လၢဟံၣ်မဲာ်ညါန့ၣ် တၢ်လီၢ်ဖးလဲၢ်ဖိ, တယသးလီတၢ်လၢကျဲကဘၣ်, တၢ်ဘါယွၤအကၠိန့ၣ် ကဘၣ်အိၣ်လၢကျဲကဘၣ်, ဘၣ်ဆၣ်ဒီးယဃ့ဘါထုကဖၣ်ဒၣ်တၢ်လီၢ်ဝဲအံၤ, ဘၣ်ဆၣ်ဒီးယကူၣ်တၢ်ဒ်တၢ်မနုၤလဲၣ်, ယလဲၤမၤလၢကျဲကဘၣ်န့ၣ် ယပုၢ်ယဝဲၢ်သ့ၣ်တဖၣ်သ့ၣ်သ့ၣ်တဖၣ် အိၣ်အါမး, ယတအဲၣ်ဒိးကူၣ်ဘၣ်, လၢယဟံၣ်မဲာ်ညါလၢလၢဖိန့ၣ် ယသးကူၣ်ဒီးယသ့ၣ်အိၣ်တၢ်ဝံၤဒီး ယကူၣ်ဒီးလၢသ့ၣ်ကိးကိးခံကိးသၢကိးဝံၤဒီး ယပုၢ် ဟဲတဲဝဲဒၣ် လဲၤဘှီစးခီလၢကျဲကဘၣ်, ဒီးလဲၤကူၣ်ယၤအဝဲသ့ၣ်အိၣ်တၢ်, ယကူၣ်သ့ၣ်အိၣ်တၢ်န့ၣ် ယတမ့ၢ်ယဖိယလံၤဘၣ်, ယကစၢ်ကူၣ်ဒၣ်တၢ်အံၤတမျိုးလီၤ. ဒီးတၢ်ဝဲန့ၣ် ယတၢ်ထံၣ်ဆိ vision အသိးဒီးယဒိးန့ၢ်ဝဲ, တၢ်ဝဲန့ၣ် မ့ၢ်ဝဲဒၣ်လၢတၢ်ထုကဖၣ်အဃိန့ၣ်လီၤ. အဃိသတးဒီးလၢပဝဲသ့ၣ်တဖၣ် တၢ်ထုကဖၣ်န့ၣ် သုသ့ၣ်စၢ်လီၤတဂ့ၤ, ပကဘၣ်ဘါထုကဖၣ်တၢ်, ပထံပကီၢ်အံၤ တၢ်အိၣ်သးတလဲၤဂ့ၤတလဲၤဂ့ၤ, ပတၢ်ထုကဖၣ်ဒ်တပာ်လီၤစၢ်တဂ့ၤ, ကဘၣ်ဘါထုကဖၣ်တၢ်လီၤ. မုၢ်တနံၤအံၤ ပဝဲသ့ၣ်တဖၣ် လၢပကဒိးန့ၢ်ဘၣ်ကီၢ်တဘျ့န့ၣ် တပှၢ်ကတၢၢ်န့ၣ်လီၤ. အဃိသတးဒီး လၢပဝဲသ့ၣ်တဖၣ် ထုကဖၣ်သကိးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပၢ်သရၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဘၣ်ဃးဒီးတၢ်ထုကဖၣ် ဒီးတၢ်အုၣ်သးလီၤ. ပဝဲတနီၤန့ၣ် ပှၤတနီၤနီၤသံကွၢ်ယၤတဲဒၣ် ဒီးသရၣ်သးထိဟးဟီသရၣ် ပှၤကညီကျိာ်ဒီးပကနၣ်မၤသးတမျိုးတမျိုး, ပယီၤကျိာ်ဒီးတမျိုးတမျိုး, ယမၤနီၣ်လၢအဝဲဒၣ် ဖဲန့ၣ်ခါယတထီၣ်ဒ်လံာ်စီဆှံကၠိဘၣ်, အဝဲဟဲဟီသရၣ်တခီတဲဒၣ်သးန့ၣ် ပယီၤလၢတပံာ်, ပှၤကညီလၢတဘျ့, ကလီၤဝါလၢတဘၣ်ဘၣ်, နာ်က့ဒီးကျဲးစၢးဝဲနီၤ, အဝဲမ့ၢ်အုၣ်အသးလၢအတၢ်လဲၤခီဖျိလၢအဖုၣ်သးခွါအခါန့ၣ် ပကနၣ်အီၤန့ၣ် ကလဲၤတမျိုး, နာ်က့ဒီး တနံၤအဝဲဒၣ်အိၣ်ဖျါထီၣ်က့ၤဒ်ပှၤမၤတၢ်သးခုကစီၣ်တၢ်ဖံးတၢ်မၤလၢပနီၢ်ပျီကရူၢ်တကးဘၣ် လၢပကီၢ်ဆီထံး ဒ်အမ့ၢ်ဝဲဒၣ် 121 သၢပတီၢ်တီၢ် ပှၤဃုထံတၢ်မူဒါခိၣ်တဂၤအသိးန့ၣ်ဒီး ပဆၢဂ့ၤဆၢဝါစ့ၢ်ကီးအီၤ လၢကစၢ်ယွၤအတၢ်သးခုကစီၣ်တၢ်ဖံးတၢ်မၤ ကမူမၤဘၣ်ဒံးဝဲအါန့ၢ်ဒိၣ်န့ၢ်ဒံးဒီး ယွၤတၢ်ဆိၣ်ဂ့ၤကဘၣ်အီၤအါန့ၢ်ဒိၣ်န့ၢ်ဒံးဒီး တၢ်တိာ်တၢ်မုၢ်လၢ်သ့ၣ်တဖၣ်ကလၢထီၣ်ပှဲၤထီၣ် မ့ၢ်ပတၢ်ဆၢဂ့ၤဆၢဝါအီၤ ဒီးထုကဖၣ်စ့ၢ်ကီးလၢအဂီၢ်စ့ၢ်ကီးန့ၣ်လီၤ. ခဲအံၤန့ၣ်ဒီး ပဝဲပၢ်သ့ၣ်တဖၣ် ပကသးအံၤစံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပၢ်သးဘိကိးဂၤဒဲးလၢဟဲဒီးသးဝံၣ်စံးထီၣ်ပတြၢၤကစၢ်ယွၤလီၤ. ပဝဲပၢ်သ့ၣ်တဖၣ်န့ၣ် ပဂံၢ်စၢ်ဘါစၢ်အီၤတပၤ, တၢ်မၤပျံၤအီၤပှၤလၢမုၢ်နၤခီ, ပၢ်မၤလိတၢ်မၤ ပလဲၤမၤလိလၢပၢ်သးဒံအဟံၣ်ဒီး ပယၤအံၤ မူဆဲးယၤ phone တဲဒၣ် မုၢ်နၤခီန့ၣ်ဟးထီၣ်တဂ့ၤနီၤ, တနၤညါအံၤန့ၣ် လါကၠီအိၣ်, ယတပာ်သဲသး, ကွၢ်ပပၢ်သရၣ်ဒိၣ်ဟ့ၣ်တၢ်သိၣ်လိဒီး ယကနၣ်ဖျိလၢအဝံၤ, ဆိကမိၣ် တၢ်ဒိၣ်န့ၢ်ကစၢ်ယွၤဒ်တအိၣ်တၢ်နီတမံၤဘၣ်. ဒီးပဘါယွၤဝံၤလၢပတဲပခါက့ၤဒ်သိးသိးလီၤ. ဒီးပက့ၤသကိးဒီးကစၢ်ယွၤဘျုးအဖှိၣ်လီၤ. တၢ်မနုၤမးတမၤတံာ်တာ်ပှၤတၢ်နီတမံၤဘၣ်. အဃိဒီးမၤသးသီလၢတၢ်ဆၢကတီၢ်န့ၣ် မၤပျံၤပှၤ, လၢအပူၤကွံာ်ခါန့ၣ် ပမၤဂ့ၤလၢမုၢ်ဆါခီ, ပမၤလၢမုၢ်ဆါခီဒီး ပှၤဟးမၤတၢ် ပဝဲပၢ်သ့ၣ်တဖၣ်န့ၣ် အါတက့ၢ်မုၢ်ဆါခီန့ၣ် ပဟးဒီးပတၢ်လဲၤတၢ်က့ၤအိၣ်ကိးဂၤဒဲး, ဒီးပမၤကဒီးလၢမုၢ်နၤခီဒီးတၢ်မၤပျံၤပှၤ, ဘၣ်ဆၣ်သနာ်က့ဒီးပစံးဘျုးယွၤလီၤ. ပလဲၤသကိးအီၤ 2 နံၣ်ဘျဲၣ်လံလၢယွၤအတၢ်ဆိၣ်ဂ့ၤအဃိဒီး အဝဲမ့ၢ်ယွၤအတၢ်ဆိၣ်ဂ့ၤထူးထီ လၢအဘၣ်ပဝဲပၢ်သ့ၣ်တဖၣ်လၢပဒိးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ် ဒ်ပပၢ်သရၣ်ဒိၣ်အဝဲဒၣ် အိၣ်ဒီးအတၢ်တိာ်အသိးဒီး ပကကျဲးစၢးသကိးအီၤ, ဒီးတနွံအံၤဒ်ဒီး လၢပၢ်တၢ်မၤလိအီၤန့ၣ်ဒီး ယတဲဃာ်စ့ၢ်ကီး ပပၢ်သရၣ်သးထူလီၤဂ့ၤဒ်လၢ ပပုၢ်သရၣ်ကျိာ်အီၤတဲသးမၤဂၤကတဃီၤဒံးဘၣ်. အဃိန့ၣ်ဒီး တနွံအံၤတၢ်လီၢ်တၢ်ကျဲဒ်ဒီး ပသ့ၣ်ညါဘၣ်ဆၣ်သနာ်က့ ပှၤလၢကဟ့ၣ်ခီဟ့ၣ်နီၤတၢ်ဒ်ကမ့ၢ်ဒၣ်စ့ၢ်ကီး ပပၢ်သရၣ်သးထူလီၤ. အဝဲဒၣ်ဟဲတုၤအဃိန့ၣ်ဒီး တဘၣ်က့ၤကလီဘၣ်, ကဘၣ်မၤဝဲဒၣ်လၢအပှဲၤန့ၣ်လီၤ. ခဲန့ၣ်ဒီး ပကလဲၤလၢတၢ်ထုကဖၣ်ကျၢၤ တၢ်ထုကဖၣ်အလၢပှဲၤ လၢပတၢ်အိၣ်ဖှိၣ်ဖိစၢၤ ပဝဲၢ်အဲၣ်စၢ်န့ၣ်လီၤ. မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်န့ၣ် ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်ယွၤဧၢ, ပသးခုစံးဘျုးက့ၤနၤလၢမုၢ်နံၤဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤနဆိၣ်ဂ့ၤဆိၣ်ဝါပှၤ, နဟ့ၣ်ဒံးပှၤမုၢ်နံၤမုၢ်သီတၢ်ဆၢကတီၢ် လၢပအိၣ်မူအီၣ်ဘၣ်အီဘၣ်ဒံး လဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ်တုၤလီၤလၢ ဆၢကတီၢ်ဒီးနၣ်ရံၣ်အံၤအဃိ, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, သးခုစံးဘျုးက့ၤနၤလၢမုၢ်ကတီၢ်ဒီးနၣ်ရံၣ်အံၤလီၤ. ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်စ့ၢ်ကီးတၢ်ဆၢကတီၢ်တၢ်ခွဲးတၢ်ယာ် လၢပအိၣ်မူကမူမၤလၤကပီၤဘၣ်ဆၣ်သးဘိယွၤ လၢကတီၢ်နၣ်ရံၣ်အံၤအဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤကစၢ်လၢတၢ်ခဲလၢာ်အပူၤ လၢကစၢ်မၤဘၣ်ပှၤလၢတၢ်ဂ့ၤအဃိလီၤ. မ်ကစၢ်မ့ၢ်ဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးမုၢ်ဂီၤနံၤဒီးကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်သးဘိယွၤဒိၣ်ဒိၣ်အါအါလီၤ. ပဝဲယွၤပှၤဂီၢ်မုၢ်သ့ၣ်တဖၣ် လၢတၢ်ထိၣ်ကဆှၣ်လီၤသး ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်, ဒီးဟဲသုးဘူးဂီၤသးဆူကစၢ်ခီၣ်ထံးမဲာ်ညါ, လၢတၢ်ရ့လိာ်သးဒီးကစၢ်သးဘိယွၤ လၢတၢ်တူၢ်တၢ်အီၣ်တၢ်ထုကဖၣ်အံၤအဃိဒီး, ကစၢ်ဧၢ, ပသးခုစံးဘျုးက့ၤကစၢ်တၢ်ဘျုးလီၤ. ဒီးပသးအိၣ်ဃ့သကွံာ်ကညးထီၣ်စ့ၢ်ကီးတၢ်ဆူကစၢ်ခီၣ်ထံးမဲာ်ညါ, တၢ်အဆိကတၢၢ်န့ၣ် ကစၢ်ပျၢ်နုာ်ကွံာ်တၢ်ဂံၢ်စၢ်ဘါစၢ် တၢ်တဂ့ၤတဘၣ်သ့ၣ်တဖၣ်ခဲလၢာ်, ဒီးကစၢ်ကတိၤကသွံတၢ်ဒီးပှၤ ကဟ့ၣ်ပှၤသးတၢ်ထံၣ်တၢ်သ့ၣ်ညါ, ဒီးပဝဲလၢပၢ် ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ သုးဘူးစးစုကစၢ်ခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲးန့ၣ် ကစၢ်ခရံာ်အသွံၣ်အသးကမူလၢပသူၣ်ကံၢ်သးလဲပူၤ ကိးဒံနီၢ်ဂၤဒဲး ကန့ၢ်ကသ့အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤစ့ၢ်ကီးပှၤန့ၣ်တက့ၢ်. ပတၢ်ဂံၢ်စၢ်ဘါစၢ်ဒ်အိၣ်ကိးဂၤဒဲးလီၤ. ပတလၢတပှဲၤဘၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ်ဒီး ကစၢ်ကကွၢ်ကပာ်နုာ်ကွံာ်ပတၢ်ဂံၢ်စၢ်ဘါစၢ်တဂၤဒီးကိးဒံနီၢ်ဂၤဒဲး, တဂၤလၢပလီၢ်ပကျဲပသနၢၣ်ဒၣ်ဝဲ န့ၣ်မ့ၢ်ပတၢ်ဃ့သကွံၢ်ကညးကစၢ်သးဘိယွၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ကတီၢ်ဒီးနၣ်ရံၣ်အံၤ သးအိၣ်ဃ့ထီၣ်ကိးထီၣ်တၢ်ဆူပမိၢ်ခရံာ်တၢ်အိၣ်ဖှိၣ်အဂီၢ်လီၤ. ကစၢ်သးဘိယွၤဆိၣ်ဂ့ၤက့ၤပမိၢ်စီၤတံသီ မိၢ်ခရံာ်တၢ်အိၣ်ဖှိၣ်အံၤ ဒ်သိးဒီးပသ့ၣ်ညါလီၤ. ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါအါလီၤ. အဃိဒီးပစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ပကွၢ်က့ၤပတၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်တဖုလၢအိၣ်သူၣ်လီၤသးလၢယွၤအမံၤအဃိဒီး ပသးခုစံးဘျုးက့ၤကစၢ်တၢ်ဘျုးလီၤ. ဒ်သိးဒီးမူဒီးလဲၤတ့ၢ်လံတၢ်လံ. ကမူဒီးကလဲၤဒံးတၢ်ခါဆူမဲာ်ညါ, ကမၤဘၣ်ဒံးတၢ်သးခုကစီၣ်အါအါ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးခုစံးဘျုးက့ၤကစၢ် လၢနဟ့ၣ်ပှၤနဆိၣ်ဂ့ၤပှၤ, ပအိၣ်ဒီးပခိၣ်ပနၢ်ပသရၣ်သမါ, ပအိၣ်ဒီး ပှၤလၢအထူၣ်စုနဲၣ်ကျဲတၢ်သ့ၣ်တဖၣ်လီၤ. တၢ်အဒိၣ်ကတၢၢ်န့ၣ် ဆိၣ်ဂ့ၤက့ၤပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်က့ၤစ့ၢ်ကီးတၢ်အိၣ်မူတၢ်လိၣ်တၢ်တိာ်တၢ်မန့ၢ်သးလီ, တၢ်လၢအလိၣ်ဒီးတမံၤဘၣ်တမံၤစ့ၢ်ကီးမၤစၢၤဘၣ်န့ၣ်တက့ၢ်. ဒ်နသူတ့ၢ်လံအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤလီၤလိၢ်လီၤလးအဃိသတးန့ၣ်ဒီး ကသူဒံးအီၤခါဆူညါ, မ့ၢ်ပတၢ်ဃ့သကွံာ်ကညးစ့ၢ်ကီးန့ၣ်လီၤ. ဒီးနဟ့ၣ်နသးအီၤ ဖိမုၣ်ဖိခွါခံဂၤအဃိဒီးပသးခုစံးဘျုးက့ၤကစၢ်, ကမ့ၢ်ဖိမုၣ်ဖိခွါလၢ ကဒိၣ်ထီၣ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်မၤစၢၤဘၣ်န့ၣ်တက့ၢ်. ဒီးပသ့ၣ်ညါလီၤ ဖိခွါဖိအနီၢ်ကစၢ်ဒၣ်ဝဲလီၤ. တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်. ဒီးပဃ့ကညးကစၢ်သးဘိယွၤ, ဒီးပသ့ၣ်ညါလၢပခိၣ်ပနၢ်ပသရၣ်သမါပှၤအါဂၤဘိၣ်ဘံအီၤလၢတၢ်ထုကဖၣ်အဃိဒီးပသးခုစံးဘျုးက့ၤကစၢ်တၢ်ဘျုးလီၤ. ဒီးပနာ်လၢကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါခူသူၣ်, ကစၢ်ကတဲာ်ကတီၤန့ၢ်က့ၤအီၤတၢ်အီၣ်တၢ်အီကသံၣ်ကသီထံနိတၢ်လၢဟံးန့ၢ်အီၤသူသၢဝဲသ့ၣ်တဖၣ်, ကဘၣ်လီၤက့ၤဒီးသွံၣ်တ့ဖံးညၣ်ကလံၤသီၣ်ဂီၤ, ဒီးတၢ်ဆူးတၢ်ဆါအံၤ လၢယ့ၣ်ၡူးခရံာ်အမံၤ ကစၢ်ကဒီးတဲာ်နုာ်ကွံာ်အီၤ ကဘျုးက့ၤဘျါက့ၤကသ့, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီး ပသရၣ်မုၣ်ကဘၣ်ကွၢ်ထွဲဖိလံၤဖိဖိခွါ, ဒီးကလီၤဘှံးလီၤတီၤလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤမၤစၢၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, စံးဘျုးက့ၤနၤတၢ်ဘျုးလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီးတနံၤအံၤ, ပတၢ်အိၣ်ဖှိၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤလီၤ. လၢတၢ်ဒုၣ်တၢ်အီၣ်တၢ်ဘါထုကဖၣ်, ဒီးတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်, လဲၤသးလၢအဂ့ၢ်ဝီတုၤလီၤလၢကတီၢ်ဒီးနၣ်ရံၣ်အံၤအဃိ, ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, သးခုစံးဘျုးဘၣ်က့ၤ ပခိၣ်ပနၢ်ပသရၣ်သမါ တၢ်အိၣ်ဖှိၣ်သုးက့သးပှၢ် ဝဲၤကျိၤခိၣ်နၢ် ပှၤဘၣ်မူဘၣ်ဒါကိးဒံနီၢ်ဂၤဒဲးလၢ ဘၣ်ထွဲလီၤအသးလၢမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ, ပမ့ၢ်တယၢၤထီၣ်ကိးထီၣ်အမံၤကိးဒံနီၢ်ဂၤဒဲးဘၣ်ဆၣ်သနာ်က့ ကစၢ်တံၢ်သ့ၣ်ညါလီၤ. မ့ၢ်ခိၣ်နၢ်မ့ၢ်သရၣ်သမါသ့ၣ်တဖၣ်လၢ မူဒီးမၤသကိးတ့ၢ်လၢအဂ့ၤကတၢၢ်လံ, ကမူဒီးကမၤသကိးဘၣ်ဒံးခါဆူမဲာ်ညါ ကအိၣ်ဒီး တၢ်ဒိၣ်ထီၣ်ထီထီၣ် တၢ်မူထီၣ်ဂဲၤထီၣ်န့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလီၤ ပှၤလၢဟ့ၣ်လီၤအသး, ဒီးပှၤလၢမုာ်သးမၤကလီ, ပှၤလၢဖံးသကိးမၤသကိးတၢ်ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤအီၤ, ကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, လၢလၢပှဲၤပှဲၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ဃ့သကွံာ်ကညးနၤလီၤ. ကတီၢ်ဒီးနၣ်ရံၣ်အံၤ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်အပူၤ, ပအိၣ်ဒီးဖံဖု သုးက့သးပှၢ် မုၢ်တံၢ်ပှၢ်တီသ့ၣ်တဖၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးတနီၤနီၤဒ်ဒီးလၢတၢ်ဆူးတၢ်ဆါအဖီခိၣ်အိၣ်ဝဲလီၤ. ဒီးတနီၤလၢမုၢ်တံၢ်ပှၢ်တီအဖီခိၣ် အိၣ်ဝဲစ့ၢ်ကီးလီၤ. ကစၢ်သးဘိယွၤဧၢ, ပှၤသ့ၣ်တဖၣ်အံၤမ့ၢ်ပခိၣ်ပနၢ်ပသရၣ်သမါ လၢလုၢ်ဒိၣ်ပှ့ၤဒိၣ် အိၣ်မူတ့ၢ်လံကဲတ့ၢ်လံဒိဂ့ၤတဲာ်ဘၣ်အဃိသတးန့ၣ်ဒီး, ကစၢ်ဧၢ, ပဃ့ကညးနၤ, ဒီးပဆၢဂ့ၤဆၢဝါက့ၤအဝဲသ့ၣ်တဖၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီး ကဒိးန့ၢ်ဘၣ် တၢ်သူၣ်မံသးမုာ် ကအိၣ်ကၢအိၣ်ခီလၢမ့ၢ်တုၤပှၤတီၤဆၢကတီၢ်, ကစၢ်ကဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးလီၤ. ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါတနီၤနီၤပထံၣ်ပသ့ၣ်ညါ, တနီၤနီၤဒီးပတသ့ၣ်ညါဘၣ်အိၣ်, ဒီးတနီၤလၢတၢ်ဆူးတၢ်ဆါအါဂၤအါမံၤအါမံၤအဖီခိၣ်, ဝဲလၢတၢ်ဆူးတၢ်ဆါကလုာ်ကလုာ်အဖီခိၣ်သ့ၣ်တဖၣ်ဝဲလီၤ. ပမ့ၢ်တထံၣ်တသ့ၣ်ညါခဲလၢာ်ဘၣ်ဆၣ်သနာ်က့ဒီး ကစၢ်ထံၣ်သ့ၣ်ညါလီၤ. ကစၢ်ကဆိၣ်ဂ့ၤက့ၤ, ဒီးကစၢ်ကအိးထီၣ်က့ၤတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ကစၢ်ကတဲာ်ကတီၤန့ၢ်က့ၤအီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကသံၣ်ကသီ တၢ်အီၣ်တၢ်အီ တၢ်လၢ်လိၤ တၢ်လၢဟံးန့ၢ်အီၤသိသွဲဝဲတမံၤလၢ်လၢ်, ကဘၣ်လီၤက့ၤဒီးသွံၣ်ထံဖံးညၣ်ကလံၤသီၣ်အဂီၢ် ကဘူၣ်က့ၤဘျါက့ၤဝဲကသ့, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤဧၢ, ပှၤတနီၤဘၣ်ကွၢ်ဆၢၣ်မဲာ်ဒီး ဟဲစၢၤတၢ်ဆူးတၢ်ဆါ ကလံၤတၢ်ဆါ, ဒီးပှၤတနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါ တၢ်ဘၣ်ဒိဘၣ်ထံးအိၣ်ဝဲလီၤ. ကစၢ်သးဘိယွၤဧၢ, အိးထီၣ်က့ၤတၢ်ဆိၣ်ဂ့ၤကျဲလၢအဂီၢ် ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပသးအိၣ်ဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီး ပသရၣ်ကျိာ်နီၢ်ကစၢ်လီၤ. လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ, ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကတဲာ်ကတီၤန့ၢ်စ့ၢ်ကီး တၢ်အီၣ်တၢ်အီ ကသံၣ်ကသီထံနိ, တၢ်လၢဟံးန့ၢ်အီၣ်အီသူသွဲဝဲသ့ၣ်တဖၣ်, ကစၢ်ကပာ်ထီၣ်စိကမီၤလၢ်လိၤ, ဒီးကဘၣ်လီၤဒီးသွံၣ်ထံဖံးညၣ်ကလံၤသီၣ်အဂီၢ် ကဘူၣ်က့ၤဘျါက့ၤအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့သကွံာ်ကညးနၤလၢကတီၢ်ဒီးနၣ်ရံၣ်အံၤလီၤ. သးအိၣ်ဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီး ပတၢ်အိၣ်ဖှိၣ်ဖိဟံၣ်ဖိဃီဖိဒူၣ်ဖိထၢဖိလီၤ. ကစၢ်သးဘိယွၤကဆိၣ်ဂ့ၤက့ၤ တၢ်အိၣ်ဖှိၣ်ဖိဟံၣ်ဖိဃီဖိဒူၣ်ဖိထၢဖိတဂၤဘၣ်တဂၤ တဒူၣ်ဘၣ်တဒူၣ် ဖဲအိၣ်အလီၢ်တုၤအလီၢ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤ ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတနီၤနီၤ တၢ်အိၣ်ဖှိၣ်ဖိတနီၤနီၤ လဲၤဖဲလဲၣ်တုၤဖဲလဲၣ် မၤတၢ်မနုၤလဲၣ်န့ၣ် ပှၤတသ့ၣ်ညါဘၣ်အိၣ်စ့ၢ်ကီးလီၤ. အဃိသတးဒီးကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဂီၢ်, ဒီးအိးထီၣ်က့ၤတၢ်ဆိၣ်ဂ့ၤကျဲ မၤလၢပှဲၤက့ၤတၢ်အိၣ်မူတၢ်လိၣ်တၢ်တိာ်တၢ်မနံၤသးလီ, ဒီးကမ့ၢ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်လၢ အိၣ်မူမၤလၤကပီၤက့ၤကစၢ်သးဘိယွၤ, မ့ၢ်သ့ဒီးကဟဲက့ၤဒီး ဃုထံၣ်လီၤက့ၤသးဒီးမိၢ်ခရံာ်တၢ်အိၣ်ဖှိၣ် ကန့ၢ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးပသးအိၣ်ဆိၣ်ဂ့ၤဆိၣ်ဝါဘၣ်က့ၤ တၢ်အိၣ်ဖှိၣ်ဖိဟံၣ်ဖိဃီဖိဒူၣ်ဖိထၢဖိ တဒူၣ်ဘၣ်တဒူၣ်တဂၤဘၣ်တဂၤအိၣ်စ့ၢ်ကီးဒီး စုခီၣ်တၢ်ဖံးအီၣ်မၤအီၣ်တၢ်လုၢ်လီၢ်နီၢ်ခိသးသမူကျိၤကျဲလီၤ. မ့ၢ်တဒ်သိးလိာ်အသးဘၣ်ဆၣ်သနာ်က့ဒီး မ့ၢ်တၢ်ဆိၣ်ဂ့ၤတမံၤဃီလီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤစုခီၣ်တၢ်ဖံးအီၣ်မၤအီၣ်တၢ်လုၢ်လီၢ်နီၢ်ခိသးသမူကျိၤကျဲ လၢသ့ၣ်ဝၣ်ကသ့ၣ်ကဆီတၢ်ဖံးတၢ်မၤ မ့ၢ်ဂ့ၤ, လၢဆီၣ်ကြၢးတၢ်ဖံးတၢ်မၤ လၢတၢ်ထူစံာ်လီၤပှဲၤ တနီၤလၢတၢ်ပှ့ၤတၢ်ဆါ, တနီၤလၢတၢ်သဲဖီကဟၣ်တၢ်ဖံးတၢ်မၤ, တနီၤလၢပဒိၣ်ပပှၢ်တၢ်ဖံးတၢ်မၤအိၣ်ဝဲလီၤ. ကစၢ်သးဘိယွၤကဆိၣ်ဂ့ၤက့ၤစုခီၣ်တၢ်ဖံးတၢ်မၤလၢအထံၣ်န့ၢ်ဝဲ, ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ကဖံးဘၣ်မၤဘၣ်ဝဲ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးကအိၣ်မူစံးဘျုးမၤလၤကပီၤဘၣ်ကစၢ်သးဘိယွၤလၢတၢ်အိၣ်မူခါဆူညါ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့သကွံာ်ကညးနၤလၢကတီၢ်ဒီးနၣ်ရံၣ်အံၤလီၤ. သးအိၣ်ဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီး ပပှၤကလုာ်ပှၤကညီလီၤ. ဆိၣ်ဂ့ၤက့ၤပပှၤကလုာ်ပှၤကညီ လၢထံကစူၢ်ကီၢ်ကနၢ ခိခိၣ်ကစၢၢ်ကျါ လၢဒူလၢသဝီ, လၢခူပူၤဝ့ၢ်ပူၤ, လၢခိၣ်ဘ့လးပီၣ်လဲၣ်ပီၣ်တြီ ထံဆၢကီၢ်ဆၢ, ဒီးဆူပှၤထံပှၤကီၢ်တဘ့ၣ်ဘၣ်တဘ့ၣ်ဒၣ်လဲာ်စ့ၢ်ကီး, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဖဲအိၣ်အလီၢ်တုၤလီၢ်, ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, တၢ်က့တၢ်ကွဲၢ် တၢ်က့ဒိၣ်ကးထီ, တၢ်လၢတူၢ်တန့ၢ်ခီၣ်တကဲသ့ၣ်တဖၣ် ကစၢ်ခီတြီနဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. မ့မ့ၢ်တခီ ကစၢ်ကအိးထီၣ်တၢ်ဆိၣ်ဂ့ၤကျဲ ဒီးကစၢ်ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဖဲအိၣ်အလီၢ်တုၤလီၢ်န့ၣ် ကစၢ်ဘျုးထူးပှဲၤထီၣ်တၢ်ဆိၣ်ဂ့ၤဆိၣ်ဝါတမံၤဃီ, ကလီၤဘၣ်လၢအဝဲသ့ၣ်တဖၣ်အလိၤထူးထူးတီၤတီၤ ကန့ၢ်ကသ့မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဘျီဃီလီၤ ပသးအိၣ်ဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီး ပပှၤကလုာ် ပထံပကီၢ် ပကီၢ်ဖိကီၢ်လံၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢကျဲကလုာ်ကလုာ်သ့ၣ်တဖၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ပကွၢ်က့ၤလီၤ ကလုာ်ဒူၣ်တၢ်ဆီတနံၣ် ဒီးဘၣ်တၢ်လဲၤတၢၤလီၤတၢ် ဒီးဘၣ်တၢ် ကွံာ်တိတၢ်သ့ၣ်တဖၣ်အိၣ်ဝဲအါမး အိၣ်ဝဲလၢတၢ်လီၢ်အါတီၤလီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤပပှၤကလုာ်, နကဒီသဒၢကွံာ်အဝဲသ့ၣ်တဖၣ်လၢတၢ်အၢတၢ်သီ တၢ်ဆီတနံၣ်မၤနၢၤ တၢ်က့ဒိၣ်ကါထီသ့ၣ်တဖၣ်အံၤ, ကစၢ်သးဘိယွၤခီတြီန့ၢ်လၢတၢ်အိၣ်မူပူၤ, ဒီးကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, မ့ၢ်ပတၢ်ဃ့သကွံၢ်ကညးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးကတီၢ်ဒီးနၣ်ရံၣ်အံၤ, ပသးအိၣ်ဆၢဂ့ၤဆၢဝါက့ၤစ့ၢ်ကီး ပထံပကီၢ်ပခိၣ်ပနၢ် ပဒိၣ်ပပှၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, အဝဲသ့ၣ်တဖၣ် မ့တမ့ၢ်ပှၤလၢအသ့ၣ်ညါက့ၤကစၢ်သးဘိယွၤဒံးဘၣ်ဆၣ်သနာ်က့ဒီး, ပနာ်လၢကစၢ်သးဘိယွၤကအိးထီၣ်တၢ်ဆိၣ်ဂ့ၤကျဲလၢအဂီၢ်, ကစၢ်ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒ်တၢ်လၢအကြၢးဒီးအဝဲသ့ၣ်တဖၣ်အဃိဒီး ပစံးဘျုးစ့ၢ်ကီးကစၢ်တၢ်ဘျုးလီၤ. ဖဲတမံၤမဲာ်လၢတၢ်ကးဘၢဃာ်အီၤ ဒီးသးလၢအခံးသ့ၣ်တဖၣ်အံၤ ပကပီၤထီၣ်က့ၤအဂီၢ်န့ၣ် ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ပဃ့သကွံာ်ကညးကစၢ်သးဘိယွၤ လၢအဝဲသ့ၣ်တဖၣ်ကထံၣ်က့ၤတၢ်လၢအကပီၤ, ကဆိကမိၣ်က့ၤတၢ်သးသ့ၣ်တဖၣ် ကမ့ၢ်က့ၤသးဆိကမိၣ်တၢ်လၢအကဆှီ ဒီးကမ့ၢ်ခိၣ်နၢ်ပဒိၣ်ပပှၢ်သ့ၣ်တဖၣ်လၢ အဲၣ်ဘၣ်ထံဖိကီၢ်ဖိ အဲၣ်ဘၣ်ကလုာ်ဒူၣ်ဖိတဒူၣ်ဘၣ်တဒူၣ်, အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး, ဒီးပနာ်လၢမုၢ်တနံၤန့ၣ် ကစၢ်ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, တၢ်အဲၣ်တၢ်ကွံ တၢ်ဃူတၢ်ဖိး ကမူဒီးကပၢက့ၤတၢ်အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ပဃ့သကွံာ်ကညးကစၢ်သးဘိယွၤလီၤ. ပဆိၣ်ဂ့ၤဆိၣ်ဝါက့ၤ ပထံပကီၢ် တၢ်အိၣ်သးတၢ်မၤသး, ပဃ့ဒ်အဂုၤအဂၤဒ်ပဃ့တန့ၢ်ဃ့တသ့ဘၣ်. ကစၢ်ထံၣ်သ့ၣ်ညါခဲလၢာ်လီၤ. အဃိသတးဒီးကစၢ်ဧၢ, ဆိၣ်ဂ့ၤက့ၤတၢ်လၢအလိၣ်တမံၤဘၣ်တမံၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ပသးအိၣ်ဆၢဂ့ၤဆၢဝါက့ၤ နဘီနမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤနဘီမုၢ်တၢ်သးခုကစီၣ်တၢ်ဖံးတၢ်မၤအံၤ, ဒ်သိးကဒိၣ်ထီၣ်လဲၢ်ထီၣ်ဂံၢ်ထီၣ်ပသီထီၣ်မူထီၣ်ဂဲၤထီၣ် ကစၢ်ဘီမုၢ်ကွၢ်လၢခိၣ်ဒီဖျၢၣ်ကသ့အဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပခိၣ်ပနၢ် သရၣ်သမါ သရၣ်သရၣ်မုၣ် တဂၤဒီးကိးဒ်နီၢ်ဂၤဒဲး, ဒီးပှၤလၢအၢၣ်လီၤနၤလၢကမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် စးထီၣ်လၢအဒိၣ်ပၢၢ်တုၤလၢအဆံး, ကစၢ်သးဘိယွၤကဆိၣ်ဂ့ၤက့ၤအီၤ, ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီ ပဃ့သကွံာ်ကညးကစၢ်သးဘိယွၤလၢကအိးထီၣ်တၢ်ဆိၣ်ဂ့ၤကျဲလၢအဂီၢ် ကတဲာ်ကတီၤန့ၢ်အီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဟ့ၣ်အီၤတၢ်ခိၣ်အထူအစီတၢ်စိတၢ်ကမီၤ, ဒ်သိးအဝဲသ့ၣ်တဖၣ် ကစံၣ်ထီၣ်တဲလီၤကစၢ်ကလုၢ်ကထါ, ကပိာ်ထွဲထီၣ်ခံလၢတၢ်ဒိၣ်ထီၣ်ထီထီၣ် တၢ်ဂံၢ်ထီၣ်ပသီထီၣ် တၢ်မူထီၣ်ဂဲၤထီၣ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတၢ်လိၣ်ဒ်ကအိၣ်ဝဲလီၤ. တၢ်လၢအလိၣ်ဒီးဟံၣ်ဖိဃီဖိဒူၣ်ဖိထၢဖိကအိၣ်ဝဲလီၤ. ဒီးပနာ်လၢကစၢ်ကအိးထီၣ်တၢ်ဆိၣ်ဂ့ၤကျဲ, ကစၢ်ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်လၢလၢပှဲၤပှဲၤ, အဃိသတးဧၢ, မ့ၢ်တၢ်ဃ့သကွံာ်ကညးနၤလီၤ. ဆိၣ်ဂ့ၤသးကညီၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ဆိၣ်ဂ့ၤက့ၤစ့ၢ်ကီး ခိၣ်ဆၢခိၣ်နၢ်သရၣ်သမါ, ကီၢ်ခိၣ်ကီၢ်နၢ် ဝဲၤကျိၤခိၣ်နၢ်သရၣ်သမါ, ပှၤမူဘၣ်ဒါကိးဒ်နီၢ်ဂၤဒဲး, စးထီၣ်လၢအဒိၣ်ပၢၢ်တုၤလၢအဆံး လၢတၢ်မၤသကိးတၢ်န့ၣ် ကမ့ၢ်တၢ်လၢ တၢ်ဘၣ်ထွဲလၢအမုာ်မူ, အိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂံၢ်ထီၣ်ပသီထီၣ် တၢ်မူထီၣ်ဂဲၤထီၣ်ကန့ၢ်ကသ့အဂီၢ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဖံးသကိးမၤသကိး တၢ်ဘၣ်ထွဲလီၤအသးလၢအတီၤ ပတီၢ်ဒၣ်ဝဲစုာ်စုာ် ကစၢ်ကအိၣ်ဒီးအီၤ လဲၤဒီးအီၤ, ဒီးဟ့ၣ်ဘ့ၣ်ကယာ်ဘၢအီၤ, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤသးကညီၤ အိးထီၣ်တၢ်ဆိၣ်ဂ့ၤကျဲ, ကတဲာ်ကတီၤန့ၢ်စ့ၢ်ကီး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ကတီၢ်ဒီးနၣ်ရံၣ်အံၤ စံးဘျုးက့ၤနၤလီၤ. အိၣ်ဒီးပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါ, အဃိသတးဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤစ့ၢ်ကီးအဝဲဟံၣ်ဖိဃီဖိဒူၣ်ဖိထၢဖိ, ကအိၣ်ဂ့ၤအိၣ်ဘၣ်အိၣ်ဆူၣ်အိၣ်ချ့, ကအိၣ်မူမၤလၤကပီၤနၤ, လၢတၢ်အိၣ်မူခါဆူညါ ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤစ့ၢ်ကီးပသရၣ်သရၣ်မုၣ်လၢ ဟဲဟ့ၣ်ခီဟ့ၣ်နီၤပှၤ လၢကစၢ်ကလုၢ်ကထါ, ဒီးတၢ်သးဝံၣ်စံးထီၣ်ပတြၢၤသ့ၣ်တဖၣ်စ့ၢ်ကီး, အဝဲသ့ၣ်တဖၣ်က့ၤကဒါက့ၤဆူ လီၢ်အိၣ်လီၢ်ဆိးလီၢ်ကျဲ, အဃိသတးန့ၣ်ဒီးကစၢ်ဧၢ, ပစံးဘျုးနၤတၢ်ဘျုးလီၤ. ဒီးပဃ့ကညးနၤလၢနကဆှၢအီၤလၢ တၢ်က့ၤကျဲဒီတဘိညါ, ကက့ၤဘၣ်ဂ့ၤဂ့ၤဘၣ်ဘၣ်, ကပူၤဖျဲးဒီးတၢ်တလံၤတလဲၢ် တၢ်ဘၣ်ဒိဘၣ်ထံး, ကပူၤဖျဲးဒီးမုၣ်ကီၤလံၢ်အတၢ် ဆီတနံၣ်လၢကျဲကလုာ်ကလုာ်သ့ၣ်တဖၣ်န့ၣ် ကစၢ်ခီတြီန့ၢ်ဘၣ်စ့ၢ်ကီးန့ၣ်တက့ၢ်. မ့ၢ်တခီ ကက့ၤဘၣ် တုၤလၢလီၤအိၣ်လီၤဆိး အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒ်အတၢ်တိာ်တၢ်ရဲၣ်တၢ်ကျဲၤအိၣ်ဝဲအသိး ကမူဒီးမၤလၤကပီၤဘၣ်ဒံးကစၢ်သးဘိယွၤလၢတၢ်မူခါဆူညါ ဂ့ၤသးကညီၤမၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဃ့သကွံာ်ကညးနၤလီၤ. ဆိၣ်ဂ့ၤက့ၤ ပခိၣ်ပနၢ်ပသရၣ်သမါ ပမၤမူဘၣ်ဒါကိးဒ်နီၢ်ဂၤဒဲး စးထီၣ်လၢအဒိၣ်ပတုၤလၢအဆံး, ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ န့ၣ်မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤဧၢ, ပဃ့ထီၣ်ကီထီၣ်တၢ်လၢနၤကတီၢ်ဒီးနၣ်ရံၣ်အံၤလီၤ. တၢ်ဆၢကတီၢ်အိၣ်လၢလီၤတဲာ်သ့ၣ်တဖၣ် ပလုၢ်ထီၣ်ဒီးအါလီၤလၢကစၢ်စုပူၤလီၤ. ကစၢ်ကဆိၣ်ဂ့ၤက့ၤတၢ်လၢအလိၣ်တမံၤဘၣ်တမံၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်လၢဟဲဒီး ဘူၣ်ထီၣ်ဘါထီၣ်ကစၢ်သးဘိယွၤ သုးဘူးသးလၢကစၢ်ခီၣ်ထံးမဲာ်ညါ, လၢတၢ်ထိၣ်ကစှၤလီၤသး, လၢတၢ်ပာ်စီဆှံထီၣ်က့ၤသး, လၢတၢ်ထုကဖၣ်တၢ်ဒုၣ်တၢ်အီၣ်အံၤ, လၢတၢ်လုၢ်စီဆှံအပူၤဖဲအံၤမ့ၢ်ဂ့ၤ, လၢဆဲးကျိးနံၣ်တီအပူၤမ့ၢ်ဂ့ၤ, တၢ်လီၢ်ကိးတီၤဒဲး ခိၣ်ပနၢ်သရၣ်သမါလၢဘူၣ်သကိးဘါသကိးယွၤ, တဂၤဒီးကိးဒ်နီၢ်ဂၤဒဲး ပဃ့သကွံာ်ကညးကစၢ်သးဘိယွၤလီၤ. ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်တၢ်အိၣ်မူတၢ်လိၣ်တၢ်တိာ်တၢ်မနုၤသးလီတမံၤဘၣ်တမံၤ တဂၤဘၣ်တဂၤ ဒ်တၢ်လၢအလိၣ် ဒ်တၢ်လၢအကြၢးဒီး အဝဲသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲးန့ၣ်, ပနာ်လၢကစၢ်ကတဲာ်ကတီၤက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ကစၢ်ကဟဲထီၣ်တၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ကစၢ်ကမၤလၢပှဲၤန့ၢ်က့ၤဟံၣ်ဖိဃီဖိဒူၣ်ဖိထၢဖိတၢ်လိၣ်တမံၤဘၣ်တမံၤစ့ၢ်ကီးလီၤ. န့ၣ်မ့ၢ်တၢ်ဃ့သကွံာ်ကညးကစၢ်သးဘိယွၤ, ဒီးပလုၢ်ထီၣ်ဒီးအါလီၤဆူကစၢ်ခီၣ်ထံးမဲာ်ညါ, ကစၢ်ကဆိၣ်ဂ့ၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဃ့ထီၣ်တၢ်လၢနၤကတီၢ်ဒီးနၣ်ရံၣ်အံၤလီၤ. ပတၢ်ဂ့ၤတအိၣ်ဘၣ်, ဘျးပှၤလၢပတၢ်ဂံၢ်စၢ်ဘါစၢ်ကိးဒ်နီၢ်ဂၤဒဲး, ဒီးဝံသးစူၤဒိကနၣ်တူၢ်လိာ်သးညီက့ၤစ့ၢ်ကီး ပတၢ်ဃ့သကွံာ်ကညး, မၤလၢပှဲၤက့ၤတၢ်လိၣ်သ့ၣ်တဖၣ်ခဲလၢာ်ဒ်တၢ်ဘၣ်ကစၢ်သးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ, ထဲလၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤယွၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီအံၤ ဒ်ပကွဲမုာ်အီၤအသိး, အဝဲဒၣ်ဟဲလီၤအိၣ်ဒီးပှၤ ပၢၤပှၤ ဟူဒီးပတၢ်ဘူၣ်တၢ်ဘါခဲလၢာ် လၢတၢ်ဘၣ်လီၢ်ဘၣ်စးဘၣ်ဂ့ၢ်ဘၣ်ဝီအဃိဒီး ပစံးထီၣ်ပတြၢၤက့ၤယွၤဒိၣ်မး. စံးဘျုးဘၣ် ပပၢ်သရၣ်လၢ လုၢ်အီၣ်လုၢ်အီပှၤလၢယွၤကလုၢ်ကထါ ပုၢ်သရၣ်လၢ ကွဲမုာ်န့ၢ်ပှၤ ယွၤလၢတၢ်ဘူၣ်ထီၣ်ဘါထီၣ်တဘျီအဃိဒီး ပဝဲ တၢ်အိၣ်ဖှိၣ်ဖိစၢၤ လၢတၢ်ထုကဖၣ်လၢပှဲၤအဃိစ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပၢ်သ့ၣ်တဖၣ် ကိးဒံးနီၢ်ဂၤဒဲး လၢတီခိၣ်ရိၣ်မဲပှၤ ဒီးဆှၢပှၤလၢကစၢ်သးဘိယွၤအခီၣ်ထံးမဲာ်ညါအဃိ ပစံးဘျုးဘၣ်အီၤမ့ၢ်ဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပဟ့ၣ်လီၤကဒီးတၢ်ဆၢကတီၢ်လၢပဝဲပိာ်မုၣ်ကရၢစုပူၤစ့ၢ်ကီးန့ၣ်လီၤ. ဒီး တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် သီကတီၢ်တဝီ လၢပဝဲပိာ်မုၣ်ပိာ်မၢၤသ့ၣ်တဖၣ် ပကဘၣ်ဟံးန့ၢ်တၢ်ရဲၣ်လီၤန့ၣ်လီၤ. ဒီးတၢ်ရဲၣ်တၢ်ကျဲၤတကတီၢ်နၣ်ရံၣ်ခဲဒုဒီး တမ့ၢ် ပကမၤဒၣ်အီၤလၢအမ့ၢ်ဝဲဒၣ် တၢ်သးဝံၣ်စံးထီၣ်ပတြၢၤယွၤ ဒီးဒ်န့ၣ်အသိးတၢ်ထုကဖၣ်တယုၢ်ဘၣ်တယုၢ် ဒ်အလီၢ်အိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. အဃိသတးဒီးလၢအဆိကတၢၢ်န့ၣ် ပကွဲမုာ်ဘၣ်ဒၣ်ပမိၢ်ပဒီပုၢ်ဝဲၢ်ပိာ်မုၣ်ကရၢသ့ၣ်တဖၣ် လၢပကဟဲထီၣ်လၢတၢ်မဲာ်ညါ ဒီးပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ်တယုၢ် လၢပထါသးဝံၣ်အနီၣ်ဂံၢ်န့ၣ် မ့ၢ်ဝဲဒၣ်နီၣ်ဂံၢ် 4 ကနုာ်လီၤဆူတၢ်လီၢ်န့ၣ်လီၤ. အိၣ်ဝဲဒၣ်လၢကဘျံးပၤနီၣ်ဂံၢ် 4 ကနုာ်လီၤဆူတၢ်လီၢ်န့ၣ်လီၤ. ပဃ့ဘါထုကဖၣ်, ယွၤပကစၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, လၢပအိၣ်မူဒီးပကလဲၤခီဖျိဘၣ်ဒံးအီၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. တနံၤညါအံၤဒၣ်လဲာ်လၢပမိၢ်ခရံာ်တၢ်အိၣ်ဖှိၣ်သးကံၢ်ပူၤ လၢလါထီၣ်သီအနွံ ပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်ဘါထုကဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး, လၢမုၢ်တနံၤညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤသ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်သကွံာ်ကညးလၢသီၣ်ထီၣ်တ့ၢ်လံသ့ၣ်တဖၣ်မ့ၢ်ဂ့ၤ, ပနာ်သပှၢ်ကတၢၢ် လၢကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤအသး, ဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပဝဲလၢမ့ၢ်ပိာ်မုၣ်ပိာ်မၢၤသ့ၣ်တဖၣ် ပဒိးန့ၢ်ဘၣ်စ့ၢ်ကီးတၢ်ခွဲး လၢပကဘၣ်ဟံးန့ၢ်တၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, အဆိဒုဒီးအိၣ်ဒီးပှၤ, ပျဲနသးမုၢ်စီဆှံပၢပှၤ, ဒ်ပအိၣ်ဒီးပတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ် တၢ်သးဝံၣ်စံးထီၣ်ပတြၢၤနၤမ့ၢ်ဂ့ၤ, ဒီးဒ်န့ၣ်အသိးတၢ်ထုကဖၣ်အယုၢ်အဖျၢၣ် လၢကသီၣ်ထီၣ်ခဲလၢာ်မ့ၢ်ဂ့ၤ, မ်ကမ့ၢ်ဒၣ်ဝဲတၢ်လၢခီဖျိအသးလၢနၤလိၤလိၤ ဒီးကကဲထီၣ်စဲဃဲၤသးတၢ်ဂံၢ်တၢ်ဘါ လၢပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပခိၣ်ပနၢ်လၢကဘၣ်ဆှၢထီၣ်တၢ်ထုကဖၣ်သ့ၣ်တဖၣ်စ့ၢ်ကီး, ဖှူအီၤလၢနသးမုၢ်စီဆှံ, ဒီးဒ်န့ၣ်အသိးတၢ်လၢအဝဲသ့ၣ်တဖၣ်ကဃ့ဝဲခဲလၢာ်စ့ၢ်ကီး, မ်ကမ့ၢ်ဒၣ်ဝဲတၢ်လၢဘၣ်ကစၢ်သးဘိယွၤအသးကသ့န့ၣ် ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. အိၣ်ပူၤဒီးပှၤလၢပတၢ်ရဲၣ်တၢ်ကျဲၤတဘျီညါအံၤန့ၣ်တက့ၢ်. ပဒိးပၢဒိးအါလီၤလၢနစုပူၤန့ၣ်လီၤ. ပၢပၢဆှၢကုကယာ်ပှၤဒ်တၢ်ဘၣ်နသး, ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မံၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ဒ်ပတဲတ့ၢ်လံအသိး, ပအိၣ်စ့ၢ်ကီးဒီး ပတၢ်ရဲၣ်တၢ်ကျဲၤလၢအမ့ၢ်ဝဲဒၣ်တၢ်သးဝံၣ်စံးထီၣ်ပတြၢၤမ့ၢ်ဂ့ၤ, ဒ်န့ၣ်အသိးတၢ်ထုကဖၣ် တယုၢ်ဘၣ်တယုၢ်အသိး, အဆိကတၢၢ်ဒုဒီး ပကလဲၤဝဲဒၣ်တၢ်ထုကဖၣ်တၢတယုၢ် လၢအမ့ၢ်ဝဲဒၣ်သူၣ်စၢ်သးဘီၣ်အဂီၢ်လီၤ. လၢပတၢ်အိၣ်ဖှိၣ်ပအိၣ်ဒီးဝဲၤကျိၤသ့ၣ်တဖၣ်အသိး, တၢ်ထုကဖၣ်တၢတယုၢ်ဒုဒီးကမ့ၢ်ဝဲဒၣ် လၢပသူၣ်စၢ်သးဘီၣ်သ့ၣ်တဖၣ်အဂီၢ်, ပှၤလၢအတီခိၣ်ရိၣ်မဲဒ်အမ့ၢ် ပသးစၢ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ဃုာ်ဒီးပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, သူၣ်ဘီၣ်သးစၢ်တနီၤဒုဒီးကမ့ၢ်ပှၤမၤလိတၢ်, ဒီးတနီၤကမ့ၢ်ပှၤဖံးမၤတၢ် တနီၤဒၣ်လဲာ်န့ၣ် ကဘၣ်လဲၤအိၣ်ဝဲဒၣ်လၢပှၤထံပှၤကီၢ်ကအိၣ်စ့ၢ်ကီးဝဲဒၣ်အဃိသတးဒီး, ပလိၣ်ဘၣ်တၢ်ထုကဖၣ်လီၤလီၤဆီဆီ လၢပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အဂီၢ်, ဒီးပှၤလၢကတီခိၣ်ရိၣ်မဲဒီးဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်သရၣ်မုၣ်အဲၣ်ဖီန့ၣ်လီၤ. အဃိသတးဒီးခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲစုပူၤ လၢကတီခိၣ်ရိၣ်မဲပှၤလၢတၢ်ထုကဖၣ်လၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်န့ၣ်လီၤ. ပဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်တၢ်အဲၣ်ပၢ်ကစၢ်ယွၤဧၢ, နဆိၣ်ဂ့ၤတ့ၢ်ပှၤလီၤလိၢ်လီၤလး, ပမိၢ်ခရံာ်တၢ်အိၣ်ဖှိၣ်တဖုစ့ၢ်ကီး နဆိၣ်ဂ့ၤတ့ၢ်အီၤလီၤလိၢ်လီၤလး, ဒ်အိၣ်ဒီးတၢ်ရဲၣ်တၢ်ကျဲၤတဘျီဘၣ်တဘျီအသိး, နဒုးလၢထီၣ်ပှဲၤထီၣ်တ့ၢ်အီၤအသိး, တနံၤအံၤစ့ၢ်ကီး အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ် တၢ်ထုကဖၣ်အတၢ်ရဲၣ်တၢ်ကျဲၤ, နဆိၣ်ဂ့ၤပှၤ နအိၣ်ပူၤတ့ၢ်ပှၤလၢတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်, လဲၤဘၣ်အသးဂ့ၤဂ့ၤဘၣ်အဃိကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ် ပဝဲပိာ်မုၣ်ပိာ်မၢၤဝဲၤကျိၤသ့ၣ်တဖၣ် ဒ်ပဒိးန့ၢ်ဘၣ်တၢ်ခွဲးတၢ်ယာ်အသိး, ပအိၣ်စ့ၢ်ကီးဒီးတၢ်ထုကဖၣ် တယုၢ်ဘၣ်တယုၢ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဆၢကတီၢ်ခဲအံၤစ့ၢ်ကီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢဘၣ်ဃ့သကွံာ်ညါတၢ်ဆူကစၢ်အအိၣ်, ခီဖျိလၢပမိၢ်ခရံာ်တၢ်အိၣ်ဖှိၣ်သးစၢ်ဝဲၤကျိၤသ့ၣ်တဖၣ်အဂီၢ်လီၤ. ဘၣ်ဆၣ်ဒီး ကစၢ်ကတြူာ်ကွံာ်ပျၢ်ကွံာ်ပှၤကိးဂၤဒဲး ပတၢ်တြူာ်တၢ်ကမၣ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါခဲလၢာ်, ကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢထၢၣ်နာ်က့တက့ၢ်. ပမိၢ်ခရံာ်တၢ်အိၣ်ဖှိၣ်လီၤ. ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, အိၣ်ဒီးဝဲၤကျိၤတကျိၤဘၣ်တကျိၤ, ဒီးဟံးလိာ်စုဒီးမၤသကိးတ့ၢ်လံတၢ်ပှဲၤဒီးတၢ်အဲၣ်တၢ်ကွံ, တၢ်နၢ်ပၢၢ်လိာ်သး, ဒီးပခရံာ်တၢ်အိၣ်ဖှိၣ်ဒီးမူဒီးလဲၤတ့ၢ်တၢ်, ပတုၤလၢမုၢ်မဆါတနံၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်ဧၢ, ပဝဲၤကျိၤတကျိၤဘၣ်တကျိၤအကျါ ပထံၣ်မှံက့ၤလီၤ ပသးစၢ်ဝဲၤကျိၤ မူဒီးလဲၤတ့ၢ်တၢ်, ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်အဂံၢ်အဘါတကျိၤအဃိ ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤပပၢ်သးစၢ်ဝဲၤကျိၤပှၤနဲၣ်တၢ်လီၤ. ပသရၣ်ဟ့ၣ်သါ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တၢ်လၢတိာ်ပညိၣ်ရဲၣ်ကျဲၤလၢသးစၢ်တၢ်ဖံးတၢ်မၤဝဲၤကျိၤသ့ၣ်တဖၣ်စ့ၢ်ကီး, နကဒုးကျၢၢ်ဘၢန့ၢ်က့ၤအီၤလၢတၢ်လၢတၢ်ပှဲၤ, နကဒုးမံသူၣ်မံသးဘၣ်က့ၤအီၤ, တၢ်ရဲၣ်တၢ်ကျဲၤတခါဘၣ်တခါစ့ၢ်ကီး ကလဲၤဘၣ်အသးဂ့ၤဂ့ၤဘၣ်စ့ၢ်ကီး ပလိၣ်နတၢ်မၤအဆၢန့ၣ်လီၤ. ဆိၣ်ဂ့ၤက့ၤပဝဲၢ်သရၣ် သးစၢ်ဝဲၤကျိၤပှၤနဲၣ်တၢ်, ဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, အိၣ်ဒီးအဟံၣ်ဖိဃီဖိဒၣ်ဝဲစုာ်စုာ်လီၤ. ကစၢ်ကဆိၣ်ဂ့ၤက့ၤ ပသရၣ်မုၣ်မ့ၢ်ဂ့ၤ, ဖိမုၣ်ဖိခွါခံဂၤမ့ၢ်ဂ့ၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, အဝဲသ့ၣ်ဒီပုၢ်မိၢ်ဒီပုၢ်ဝဲၢ်သၢဂၤ လၢယွၤတၢ်သးခုကစီၣ်တၢ်ဖံးတၢ်မၤ မူဒီးမၤတ့ၢ်လံဝဲအသိး ကစၢ်ကဆိၣ်ဂ့ၤအဝဲသ့ၣ်ဒီဖိမိၣ်ဒီဖိပၢ်သၢဂၤ ကပှဲၤဒီးဒီဖိမိၣ်ဒီဖိပၢ်လွံၢ်ဂၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဖိမုၣ်ဒိၣ်မ့ၢ်ပှၤမၤလိတၢ်အသိး ဟ့ၣ်အီၤခိၣ်နူာ်ဂံၢ်ဘါ မဲာ်ချံဂံၢ်ဘါ နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤတက့ၢ်. ဖိခွါစံးဒုးကစၢ်ကဆိၣ်ဂ့ၤအီၤ ကဒိၣ်ထီၣ်ကနၣ်လိာ်သးဆးသးဖး အတၢ်ဒိၣ်ထီၣ်စ့ၢ်ကီး ကမ့ၢ်ဖိခွါလၢ ဖျိစိ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢတၢ်ကိးကပၤဒဲးအဖီခိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ကစၢ်ကဆိၣ်ဂ့ၤသူၣ်ဘီၣ်သးစၢ်သ့ၣ်တဖၣ်လီၤ. မ့ၢ်ပမိၢ်ခရံာ်တၢ်အိၣ်ဖှိၣ်ပျိၢ်ဃံ, မ့ၢ်တၢ်အိၣ်ဖှိၣ်အဂံၢ်အဘါအသိး, ကစၢ်ကဆိၣ်ဂ့ၤသူၣ်ဘီၣ်သးစၢ်ကိးဂၤဒဲး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤတက့ၢ်. ပသ့ၣ်ညါဘၣ်လၢတဘျီဘၣ်တဘျီ အိၣ်ဖျိအိၣ်ဖျါလၢတၢ်အိၣ်ဖှိၣ်ဝဲၤကျိၤတၢ်ဖံးတၢ်မၤအသိး, ကစၢ်ကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီး လၢတၢ်အိၣ်ဖျိအိၣ်ဖျါအဖီခိၣ်စ့ၢ်ကီး, ကမူသကိးလဲၤသကိးမၤသကိးတၢ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, ဒီးအဝဲသ့ၣ်တဖၣ်စ့ၢ်ကီး တဂၤဒီးတဂၤအတၢ်ကူၣ်ထီၣ်ဖးလီၤ တၢ်ဆိကမိၣ်ပညိၣ်သ့ၣ်တဖၣ်စ့ၢ်ကီး နကဒုးကျၢၢ်ဘၢန့ၢ်က့ၤလၢတၢ်လၢတၢ်ပှဲၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ခ့ခါဆၢကတီၢ်ခဲအံၤလီၤ. သးစၢ်သ့ၣ်တဖၣ်ဘၣ်အိၣ်လၢတၢ်ပျံၤတၢ်ဖုးအလီၢ်လီၤ. ဘၣ်ဆၣ်ဒီးကစၢ်ဧၢ, မၤဘံၣ်မၤဘၢဘၣ်သူၣ်ဘီၣ်သးစၢ်ကိးဂၤဒဲး, အဝဲသ့ၣ်တဖၣ်လၢတၢ်အိၣ်တၢ်ဆိးအဖီခိၣ်မ့ၢ်ဂ့ၤ, လၢတၢ်လဲၤတၢ်က့ၤအဖီခိၣ်မ့ၢ်ဂ့ၤ, နကမၤဘံၣ်မၤဘၢဘၣ်အီၤ, ကအိၣ်ဘၣ်ဆိးဘၣ်လဲၤဘၣ်က့ၤဘၣ်ဂ့ၤဂ့ၤဘၣ်ဘၣ်အီၤစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤလီၤ. သူၣ်ဘီၣ်သးစၢ်တနီၤ ဟဲအိၣ်ဖျိအိၣ်ဖျါထီၣ်တ့ၢ်အသိး, တနီၤဒုးတဟဲအိၣ်ဖျိအိၣ်ဖျါ တဟဲမၤသကိးတၢ်ဒီးပဝဲၤကျိၤဒ်သိးအံၤအိၣ်လီၤ. ဘၣ်ဆၣ်ဒီးကစၢ်ကဆိၣ်ဂ့ၤသူၣ်ဘီၣ်သးစၢ် လၢတဟဲမၤသကိးဒံးတၢ်သ့ၣ်တဖၣ်စ့ၢ်ကီး, မုၢ်တနံၤစ့ၢ်ကီး အဝဲသ့ၣ်တဖၣ်စ့ၢ်ကီး ကစၢ်ကကတိၤကသွံတၢ်ဒီးအီၤ, မုၢ်တနံၤကစၢ်ကဆီတလဲကွံာ်န့ၢ်က့ၤအတၢ်ဆိကမိၣ်အတၢ်ထံၣ်သ့ၣ်တဖၣ်, ဒီးကဟဲအိၣ်ဖျိအိၣ်ဖျါထီၣ်က့ၤလၢပသးစၢ်ဝဲၤကျိၤအံၤ, ဒီးကမၤသကိးဘၣ်တၢ်ပှဲၤဒီးတၢ်သူၣ်ခုသးခုကိးဒံကနီၢ်ဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. သူၣ်ဘီၣ်သးစၢ်တနီၤမ့ၢ်ပှၤမၤလိမၤဒိးတၢ်အသိး, တနီၤဒုးကမၤလိမၤဒိးတၢ်လၢမဲာ်သကိးမဲာ်, ဘၣ်ဆၣ်ဒီး တနီၤဒုးကမၤလိမၤဒိးတၢ်လၢကလံၤကျါလီၤ. ဆိၣ်ဂ့ၤသူၣ်ဘီၣ်သးစၢ်လၢမၤလိမၤဒိးတၢ်လၢပထံလီၢ်ကီၢ်ပူၤမ့ၢ်ဂ့ၤ, လၢပှၤထံပှၤကီၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤက့ၤအီၤကိးဒံကိးနီၢ်ဂၤဒဲး, အတၢ်မၤလိမၤဒိးအဖီခိၣ် ကစၢ်ကဟ့ၣ်အီၤခိၣ်နူာ်ဂံၢ်ဘါ, မဲာ်ချံဂံၢ်ဘါ, ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢပာ်လုၢ်ပာ်ပှ့ၤတၢ်ဆၢကတီၢ်, ဒီးမုၢ်တနံၤစ့ၢ်ကီး အဝဲသ့ၣ်တဖၣ်တၢ်တိာ်စ့ၢ်ကီးကလၢထီၣ်ပှဲၤထီၣ်, ဒီးကမ့ၢ်က့ၤတၢ်လၢဒုးမၤသးခုက့ၤပမိၢ်ခရံာ်တၢ်အိၣ်ဖှိၣ်, ဒုးမၤသးခုက့ၤမိၢ်ပၢ်, ဒီးပဝဲကိးဂၤဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ကစၢ်ကဆိၣ်ဂ့ၤဘၣ်က့ၤသူၣ်ဘီၣ်သးစၢ်တနီၤလီၤ. လၢတၢ်မၤလိမၤဒိးအဖီခိၣ် ကစၢ်ကဆိၣ်ဂ့ၤအီၤ, တနီၤဒီးအတၢ်လဲၤခီဖျိတၢ်ကီတၢ်ခဲကအိၣ်လီၤ. ဘၣ်ဆၣ်သနာ်က့ ကစၢ်ကတဲာ်ကတီၤန့ၢ်အီၤ တၢ်ရဲၣ်တၢ်ကျဲၤအဂ့ၤဒီးအဂ့ၤကတၢၢ်, လၢတၢ်ကီတၢ်ခဲအဖီခိၣ် ကစၢ်ကမၤဘီၣ်မၤညီဘၣ်န့ၢ်အီၤ, အဝဲသ့ၣ်တဖၣ်စ့ၢ်ကီး ကမူဒီးကလဲၤခီဖျိဒီးကတိဖျိဘၣ်တၢ်, ကပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤလၢလၢပှဲၤပှဲၤကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. သူၣ်ဘီၣ်သးစၢ်တနီၤ လၢဟံၣ်ဖိဃီဖိအဂီၢ် ကဘၣ်ဖံးအီၣ်မၤအီၣ်တၢ်လီၤ. တနီၤကဖံးတၢ်မၤတၢ်လၢအလီၢ်ကျဲလၢပထံလီၢ်ကီၢ်ပူၤ, ဘၣ်ဆၣ်ဒီး တနီၤလဲၤဖံးလဲၤမၤတၢ်လၢပှၤထံပှၤကီၢ်လီၤ. ကစၢ်ကဆိၣ်ဂ့ၤက့ၤသူၣ်ဘီၣ်သးစၢ်လၢဖံးအီၣ်မၤအီၣ်တၢ်ကိးဂၤဒဲး, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢလၢပှဲၤပှဲၤ, ဒီးကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ခ့ခါဆၢကတီၢ်ခဲအံၤ တၢ်အီၣ်တၢ်အီလၢအတကြၢးတဘၣ်သ့ၣ်တဖၣ်စ့ၢ်ကီး, ကစၢ်ကဒုးပူၤဖျဲးအီၤ, အဝဲသ့ၣ်တဖၣ်စ့ၢ်ကီး လဲၤခီဖျိဝဲကန့ၢ်ကသ့ဝဲ, ဒီးကပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢကပီၤထီၣ်လၢတၢ်ကိးကပၤဒဲးအဖီခိၣ်, လၢအဝဲသ့ၣ်အတၢ်အိၣ်မူတၢ်ပာ်သးအဃိသတးန့ၣ်, ပှၤလၢဃိာ်ဃၢၤသ့ၣ်တဖၣ်ကဒိးန့ၢ်ဘၣ်က့ၤတၢ်သးခုတၢ်သးမံကသ့စ့ၢ်ကီး, ပလိၣ်ကစၢ်တၢ်မၤစၢၤန့ၣ်လီၤ. သူၣ်ဘီၣ်သးစၢ်လၢအဖံးအီၣ်မၤတၢ်ကိးဂၤဒဲး, အိၣ်ယံၤဒီးဟံၣ်ဃီမ့ၢ်ဂ့ၤ, အိၣ်ယံၤဒီးဒူသဝီလီၢ်လီၢ်စိၤမ့ၢ်ဂ့ၤ, အိၣ်ယံၤဒီးမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ဒီးပကနၢ်ဟူလီၤဘၣ်ပကစီၣ်လၢအမုာ်ခုၣ်, အဝဲသ့ၣ်တဖၣ်စ့ၢ်ကီး ကဖံးဘၣ်မၤဘၣ်တၢ်ဂ့ၤဘၣ်, ကဘၣ်ဘျုးဘၣ်ဖှိၣ်, ဒီးဟံၣ်ဖိဃီဖိစ့ၢ်ကီး ကဘၣ်ဘျုးဘၣ်ဖှိၣ်လၢတၢ်တမံၤဃီအဖီခိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ, ပထံၣ်မှံက့ၤလီၤ, သူၣ်ဘီၣ်သးစၢ်တနီၤလီၤ, မူဖဲသး မၤဖဲအသးသ့ၣ်တဖၣ်အိၣ်လီၤ. ဘၣ်ဆၣ်ဒီးကစၢ်ဧၢ, လၢပဝဲပဂံၢ်ပဘါ ပမၤစၢၤအီၤတသ့ဘၣ်, သ့တမံၤပတဲဘၣ်နၤအသိး, သူၣ်ဘီၣ်သးစၢ်လၢမူဖဲအသးမၤဖဲအသးသ့ၣ်တဖၣ်စ့ၢ်ကီး, နကကတိၤကသွံတၢ်ဒီးအီၤ, နကဆီတလဲကွံာ်န့ၢ်က့ၤအတၢ်ဆိကမိၣ်တၢ်ထံၣ်သ့ၣ်တဖၣ်, အဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤအတၢ်မ့ၢ်တၢ်, တၢ်အိၣ်မူတၢ်လဲၤခီဖျိအဖီခိၣ်ဒၣ်လဲာ် ကသ့ထံၣ်ပလၢၢ်ဘၣ်နတၢ်အဲၣ်နတၢ်မၤဘျုး, ဒီးအဝဲသ့ၣ်တဖၣ်စ့ၢ်ကီး ကစၢ်ကဆီတလဲကွံာ်န့ၢ်က့ၤတၢ်ခဲလၢာ်, ဒီးကမ့ၢ်က့ၤတၢ်လၢဒုးမၤသးခုက့ၤမိၢ်ပၢ်ဟံၣ်ဖိဃီဖိပှၤအါဂၤကသ့စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤက့ၤသူၣ်ဘီၣ်သးစၢ်ကိးဒံကနီၢ်ဒဲး, ဒိးအါဝဲၤကျိၤသးစၢ်, ကမူကလဲၤတၢ်ခါဆူမဲာ်ညါ ကစၢ်ကဆိၣ်ဂ့ၤအီၤတက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤက့ၤသူၣ်ဘီၣ်သးစၢ်ကိးဂၤဒဲးလၢကဘၣ်မူကဘၣ်လဲၤတၢ်ခါဆူမဲာ်ညါ, ဟံးစုနဲၣ်ကျဲသိၣ်လိနဲၣ်ယုာ်ဘၣ်အီၤ, ကမူကလဲၤခီဖျိဘၣ်တၢ်ကပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, တၢ်လၢတိာ်ပညိၣ်ရဲၣ်ကျဲၤ တၢ်လၢလိၣ်ဘၣ်သ့ၣ်တဖၣ် ကစၢ်ကဒုးကျၢၢ်ဘၢန့ၢ်က့ၤလၢတၢ်လၢတၢ်ပှဲၤကိးဒံကနီၢ်ဒဲးတက့ၢ်. ပျၢ်ဘၣ်ပတၢ်တြီမးခဲလၢာ်, ပဃ့နာ်ခဲတမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. လၢနဖိခွါယ့ၣ်ၡူးခရံာ်မံၤအဃိ ပဃ့နၤ တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤသရၣ်မဲာ်အဖီဒိၣ်မး လၢဘါထုကဖၣ် လၢပဝဲသူၣ်စၢ်သးဘီၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, အိၣ်ဒီးပှၤလၢတီခိၣ်ရိၣ်မဲလၢသူၣ်စၢ်သးဘီၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ခဲအံၤပကနၢ်ဟူဘၣ်ဒီးတၢ်သးဝံၣ်အသီတယုၢ်, အဃိသတးဒီး ပကွဲမုာ်ဘၣ်ကဒီး ပခိၣ်ပနၢ်ပိာ်မုၣ်ကရၢသ့ၣ်တဖၣ် လၢအဝဲသ့ၣ်တဖၣ်ကဟဲဒီးတီခိၣ်ရိၣ်မဲပှၤ, ဒီးပဝဲလၢပလံာ်သးဝံၣ်မ့ၢ်အိၣ်သ့ၣ်တဖၣ်ဒီး ပကအိးထီၣ်သကိးဝဲဒၣ် ဖဲနီၣ်ဂံၢ်ကဘျံးပၤ 8 ဖဲန့ၣ်, ကဘျံးပၤ 8 အခိၣ်တီမ့ၢ်ဝဲဒၣ် ယမ့ၢ်ကစၢ်လၢအမၤဘျါတၢ်, ယမ့ၢ်ကစၢ်လၢအမၤဘျါတၢ်. ထါသးဝံၣ် အဝဲဒၣ်ဖဲကဘျံးပၤနီၣ်ဂံၢ် 8, ယမ့ၢ်ကစၢ်လၢအမၤဘျါတၢ်, ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢတၢ်သးတဖျၢၣ်ဃီန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးလၢသးဝံၣ်စံးထီၣ်ပတြၢၤကစၢ်ယွၤ, ဃုာ်ဒီးပသရၣ်ဒိၣ်လၢဆှၢပှၤလၢတၢ်ဒ့န့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်သးဝံၣ်တယုၢ်အံၤ အဖျၢၣ်ကတိၤတၢ်ဒီးပှၤမုာ်ဒိၣ်မး တၢ်လၢပဝဲလၢပဘၣ်ဃးဒီးကစၢ်ခရံာ်သ့ၣ်တဖၣ်န့ၣ်နီၤ, ပဘၣ်အမုာ်ကအိၣ်ဒ်န့ၣ်အသိး ပကဘၣ်ဆူးဘၣ်ဆါဒီးကအိၣ်လီၤ. သနာ်က့ဒီးကစၢ်ယ့ၣ်ၡူးခရံာ်ဒီးမ့ၢ်ဒၣ်ပှၤလၢအမၤဘျါပှၤ, ပမ့ၢ်ကွၢ်က့ၤတၢ်သးဝံၣ်တယုၢ်ဃီအံၤန့ၣ်နီၤ, ဖဲလၢ ယသးဝံၣ်အီၤတဘျီဃီန့ၣ်နီၤ, ယဖးအဖျၢၣ်န့ၣ်မၤသးလၢဟ့ၣ်ယၤတၢ်သူၣ်မံသးမုာ်ဒိၣ်မး, မ့ၢ်ဂ့ၢ်ဒ်လဲၣ်န့ၣ်, ပမ့မ့ၢ်ပှၤလၢအဆူးဆါဘၣ်ဆၣ်သနာ်က့ဒီး, ပအိၣ်ဒီးပှၤလၢအမၤဘျါပှၤ လၢအမ့ၢ်ပကစၢ်ယ့ၣ်ၡူးခရံာ်, အဃိသတးဒီးပဘၣ်စံးဘျုးကစၢ်ယွၤဒိၣ်မး ခီဖျိလၢပအိၣ်ဒီးတၢ်ယါဘျါကစၢ်အဃိသတးန့ၣ်လီၤ. ပမ့ၢ်ကွၢ်လံာ်မးသဲအဆၢဒိၣ် 11 အဆၢဖိ 28 တုၤလၢ 31 န့ၣ်စံးဘၣ်ပှၤလၢ ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ခံတီၤတတီၤဖျါဒၣ်ဖဲ လံာ်ထါစံးထီၣ်ပတြၢၤ 103 အဆၢဖိ 3, 4, လံာ်ထါစံးထီၣ်ပတြၢၤ 103 အဆၢဖိ 3, 4, မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လံာ်ဧိၤတြၤဧိၤအသိးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤပဝဲကိးဒ်နီၢ်ဂၤဒဲးန့ၣ်တက့ၢ်. ခဲအံၤတၢ်ထုကဖၣ်လၢပကလဲၤအီၤသီတယုၢ်ဒုဒီးမ့ၢ်ဝဲဒၣ် လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ဒီးပှၤလၢကဆှၢပှၤလၢတၢ်ထုကဖၣ်ဒုဒီးမ့ၢ်ဝဲဒၣ် ပဝဲၢ်မုၢ်သရၣ်မုၣ်မူလ့လီၤ. အဝဲဒုဒီးသ့ၣ်ညါတ့ၢ်လံဝဲ ပဒီပုၢ်ဒီဝဲၢ် ပခိၣ်ပနၢ် ပဒီ ဒ်န့ၣ်အသိးပဖိဆံးသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဒ်ပသ့ၣ်ညါဒ်အလီၢ်အိၣ်အသိးဒုဒီး ပဃ့ဘါထုကဖၣ်သကိးလီၤ. ပမၤစၢၤအီၤလၢတၢ်ဂၤဒုတန့ၢ်ဘၣ်. သနာ်က့ဒီးလၢတၢ်သးတဖျၢၣ်ဃီန့ၣ် ပကဘိၣ်ဘံထီၣ်သကိး ပဒီပုၢ်ဒီဝဲၢ် ဒ်န့ၣ်အသိးပခိၣ်ပနၢ် လၢဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ လၢတၢ်ထုကဖၣ်လၢတၢ်သးတဖျၢၣ်ဃီန့ၣ်တက့ၢ်. ပဃ့ဘါထုကဖၣ်သကိး. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤလၢတၢ်ခဲလၢာ်အဖီခိၣ်န့ၣ်လီၤ. အဒိၣ်ကတၢၢ်တနံၤအံၤဒၣ်လဲာ်န့ၣ် နဟ့ၣ်ခွဲးဟ့ၣ်ယာ်ပှၤ, ခီဖျိနပာ်မူပှၤ, နဟ့ၣ်ပှၤတၢ်မူအသါ, ဒီးတကးဘၣ်နဆိၣ်ဂ့ၤဒံးပှၤ ခီဖျိလၢပအိၣ်ဒီးနီၢ်ခိနီၢ်သးတၢ်ဂံၢ်တၢ်ဘါ လၢတနံၤအံၤအတၢ်လဲၤခီဖျိအဃိဒီး ပစံးဘျုးဘၣ်နၤဒိၣ်မးန့ၣ်လီၤ. ဒီးလီၤဆီဒၣ်တၢ် ဒ်ပအိၣ်ဒီးတၢ်ဆၢကတီၢ် လၢပကဟဲလၢကစၢ်ယွၤအဂီၤထံး လၢတၢ်သုးဘူးက့ၤပသး, ဒီးအဒိၣ်အါဒုဒီးမ့ၢ်ဒၣ်တၢ်ဟဲလၢကစၢ်ယွၤအဂီၤထံး လၢတၢ်ပာ်စီဆှံထီၣ်က့ၤ ပနီၢ်ခိနီၢ်ကစၢ်, ဒီးပတၢ်ဖံးတၢ်မၤ ပတၢ်မ့ၢ်တၢ်ခဲလၢာ် လၢကစၢ်ယွၤအအိၣ် လၢမုၢ်တနံၤအံၤအတၢ်လဲၤခီဖျိ, ခီဖျိပအိၣ်ဒီးတၢ်ထုကဖၣ်တၢ်ဒုၣ်တၢ်အီၣ်, ဒီးတၢ်ဒိကနၣ်က့ၤ တၢ်လူၤထွဲမၤထွဲက့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဖဲအသ့လၢပတၢ်အိၣ်မူအပူၤ, လၢမုၢ်တနံၤအံၤအတၢ်လဲၤခီဖျိ လၢပတၢ်ဟဲဒိးအးလီၤပသးလၢကစၢ်ယွၤအစုပူၤ, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤ, တၢ်မၤတံာ်တာ်ပှၤတအိၣ်နီတမံၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤအီၤ, ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. ဒီးလီၤဆီဒၣ်တၢ် ပအိၣ်စ့ၢ်ကီးဒီးပတၢ်ရဲၣ်တၢ်ကျဲၤ တမံၤဘၣ်တမံၤ တခါဘၣ်တခါ, ဒီးနအိၣ်တ့ၢ်လံဒီးပှၤအသိး, လၢကတီၢ်ဒီးနၣ်ရံၣ်အံၤစ့ၢ်ကီး, ပအိၣ်စ့ၢ်ကီးဒီးတၢ်ထုကဖၣ်, တၢ်ဃ့သကွံာ်ကညးထီၣ်တၢ်, လီၤဆီဒၣ်တၢ်ဆၢကတီၢ်ခဲအံၤ, လၢဒီပုၢ်ဒီဝဲၢ် မိၢ်ပၢ်ခိၣ်နၢ်သရၣ်သမါ ဖိဆံးလံၤဆံးလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဂီၢ်, ဒီးတနီၤဒုဒၢန့ၣ် ပကကိးထီၣ်ယၢၤထီၣ်အမံၤလီၤ. နာ်သက့ဒီးပှၤအိၣ်ဝဲဒၣ်အါဂၤ လၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, တၢ်ဆူးတၢ်ဆါလၢအဘၣ်လဲၤခီဖျိကွၢ်ဆၢၣ်မဲာ်ဝဲ, တၢ်ဆူးတၢ်ဆါသ့ၣ်တဖၣ်မ့ၢ်တဒ်သိးလိာ်အသးဘၣ်ဆၣ်, တၢ်တူၢ်ဘၣ်ခီၣ်ဘၣ်ဒုဒီးမ့ၢ်ဒၣ်တၢ်တမံၤဃီ, လၢတၢ်ဆူးတၢ်ဆါလၢတၢ်က့တၢ်ကွဲးအဃိန့ၣ်ဒီးပၢ်ဧၢ, ပသ့ၣ်ညါထဲတမံၤန့ၣ်, ပှၤလၢအတ့လီၤပှၤန့ၣ်မ့ၢ်ကစၢ်လၢပဘါအီၤ, အဃိဒီးတၢ်ဂံၢ်စၢ်ဘါစၢ်လၢအမ့ၢ် တၢ်ဆူးတၢ်ဆါလၢအမၤတံာ်တာ်ပှၤ လၢဖံးဘ့ၣ်ညၣ်လၢ်သွံၣ်ထံအံၤ, တဘျီဘျီဒၣ်လဲာ်န့ၣ် ပတသ့ၣ်ညါလီၤပသး လၢပတၢ်ဆူးတၢ်ဆါအိၣ်ဒ်အံၤဒ်နုၤဘၣ်. နာ်သက့န့ၣ်ဒီးကစၢ်လၢအတ့လီၤပှၤန့ၣ် မ့ၢ်ကစၢ်လၢအသ့ၣ်ညါပှၤဒိၣ်န့ၢ်ပသ့ၣ်ညါလီၤပသး အဃိန့ၣ်ဒီး ကတီၢ်ဒီးနၣ်ရံၣ်အံၤ ပသးအိၣ်ဃ့သကွံာ်ကညးထီၣ်တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒီးပလဲၤအိၣ်သကိးအဝဲသ့ၣ် လၢမဲာ်သကိးမဲာ် လဲၤဟ့ၣ်ဂံၢ်ဟ့ၣ်ဘါ မ့ၢ်တတုၤ လၢမဲာ်သကိးမဲာ်နၤသက့န့ၣ်ဒီး လၢကတီၢ်ဒီးနၣ်ရံၣ်အံၤ လၢတၢ်ထုကဖၣ် ပဆၢဒီးဃ့သကွံာ်ကညးတၢ်လၢကစၢ်ယွၤအအိၣ် ဒီးအဒိၣ်ကတၢၢ် တၢ်လၢပမၤစၢၤလိာ်သကိးပသးသ့ကဒဲကဒဲ မ့ၢ်ဒၣ်တၢ်ထုကဖၣ်လၢအပှဲၤဒီးတၢ်စူၢ်တၢ်နာ်န့ၣ်လီၤ. ဒီးပသ့ၣ်ညါထဲတမံၤန့ၣ် ပဝဲကစၢ်အဖိမုၣ်ဖိခွါကိးဂၤဒဲးန့ၣ် ပမူဒၣ်လၢတၢ်ထုကဖၣ်န့ၣ်လီၤ. ဒီးတၢ်လၢအမၤပူၤမၤဖျဲးက့ၤပှၤလၢတၢ်ကီတၢ်ခဲ တၢ်ဆူးတၢ်ဆါကိးမံၤဒဲးအီၤန့ၣ် မ့ၢ်ဒၣ် သးလၢအပှဲၤဒီးတၢ်နာ်ကစၢ်ယွၤ တုၤလၢတၢ်လၢတၢ်ပှဲၤ ဒီးတၢ်နာ်လၢအဂၢၢ်အကျၢၤစ့ၢ်ကီးန့ၣ်လီၤ. အဃိဒီးဝံသးစူၤ ဒီးကွၢ်ကပၤတၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်, ဒီးဝံသးစူၤ ဒီးတူၢ်လိာ်ဒိကနၣ်ဘၣ်တၢ်ထုကဖၣ် လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်တက့ၢ်. ဒိးန့ၢ်အါန့ၢ်အံၤလီၤ. ပသးအိၣ်ဃ့သကွံာ်ကညးထီၣ်တၢ် လီၤဆီဒၣ်တၢ် ပဝဲၢ်ခွါ ဆၣ်ဒိၣ်ထူလီၤ. အဝဲဒုဒီး ဘၣ်လဲၤခီဖျိတၢ်ဆူးတၢ်ဆါနးဒိၣ်မးန့ၣ်လီၤ. သီတၢ်သွံၣ်စ့ၢ်ကီးလီၤ. သီဝဲဒီးတကးဘၣ် ဘီၣ်ထီၣ်ကဒါက့ၤစ့ၢ်ကီးတၢ်သွံၣ်န့ၣ်လီၤ. အဃိဒီးပမၤစၢၤအီၤတသ့တန့ၢ်ဘၣ်. ပလဲၤအိၣ်သကိးအီၤစ့ၢ်ကီးန့ၣ် ပမၤစၢၤအီၤတၢ်တသ့နီတမံၤဘၣ်. အဃိဒီးပၢ်သးဘိယွၤဧၢ, ပကွၢ်တၢ်ဆူနအိၣ်လီၤ. ပဝဲၢ်အနီၢ်ကစၢ်ဒၣ်ဝဲအတၢ်တူၢ်ဘၣ်ခီၣ်ဘၣ် တၢ်ဆူးတၢ်ဆါအံၤအဖီခိၣ် ကသံၣ်ကသီ ဒီးတၢ်ကူစါယါဘျါဒုဒီး ပနၢ်ပၢၢ်လၢလဲၤတ့ၢ်လံ မၤတ့ၢ်လံ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ လၢအံးထွဲကွၢ်ထွဲအီၤသ့ၣ်တဖၣ်စ့ၢ်ကီးန့ၣ် ဂုာ်ကျဲးစၢးတ့ၢ်လံ. နာ်သက့န့ၣ်ဒီး ထဲတမံၤန့ၣ် ပသ့ၣ်ညါ လၢတၢ်အံၤန့ၣ် မ့တမ့ၢ်လၢကစၢ်ယွၤအစိကမီၤ မ့တမ့ၢ်လၢကစၢ်အတၢ်မၤအဃိန့ၣ်ဒုဒီး တမ့ၢ်တၢ်အညီဘၣ်န့ၣ် ပသ့ၣ်ညါလီၤ. အဃိဒီးပၢ်သးဘိယွၤဧၢ, ပဃ့တၢ်လၢနၤ လီၤဆီဒၣ်တၢ်လၢပဝဲၢ်ခွါနီၢ်ကစၢ်ဒၣ်ဝဲ ဆၢကတီၢ်ခဲအံၤန့ၣ် အိၣ်ဝဲဒၣ်လၢက့ၤတူၢ်တၢ်ဆါဟံၣ် လၢတၢ်ကူစါယါဘျါအသးစ့ၢ်ကီးန့ၣ်လီၤ. ကသံၣ်ကသီလၢဘၣ်တၢ်ဆဲးန့ၢ်အီၤ, ဘၣ်တၢ်ဒုးအီအီၤမ့ၢ်ဂ့ၤ, တၢ်အီၣ်တၢ်အီလၢဟံးန့ၢ်အီၣ်ဝဲမ့ၢ်ဂ့ၤ, ဒီးသွံၣ်လၢအဘၣ်သီဝဲသ့ၣ်တဖၣ် မ့ၢ်ဂ့ၤန့ၣ် ပဃ့ကညးဘၣ်ကစၢ်ယွၤ လၢကစၢ်ယွၤကမၤတၢ်လီၤလိၢ်လီၤလး လၢအဝဲအဂီၢ်, ဒီးကဒိးန့ၢ်ဘၣ်စဲဃဲၤ တၢ်ဂံၢ်တၢ်ဘါခူသူၣ် လၢဟဲခီဖျိအသးလၢကစၢ်ယွၤ အဒိၣ်ကတၢၢ်ဒုဒီးလၢတၢ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါအပူၤန့ၣ် ကအိၣ်ဒီးသးအခီၣ်ရှ့ၣ်လၢအပှဲၤဒီးတၢ်ဂံၢ်တၢ်ဘါ လၢဟဲခီဖျိသးလၢကစၢ်ယွၤအအိၣ်လိၤလိၤကသ့အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆၢဂ့ၤဆၢဝါဘၣ်မါသးဘိလၢအံးထွဲကွၢ်ထွဲအီၤအဘူးကတၢၢ်, ဃုာ်ဒီးဒီပုၢ်ဒီဝဲၢ်သ့ၣ်တဖၣ်, ဃုာ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်ကိးဒ်နီၢ်ဂၤဒဲး, လၢတၢ်သးတဖျၢၣ်ဃီ လၢတၢ်အံးထွဲကွၢ်ထွဲအီၤ လၢကသံၣ်ကသီမ့ၢ်ဂ့ၤ, လၢတၢ်အိၣ်သးခဲလၢာ်ခဲဆ့ လၢတၢ်သံကွၢ်ကတဲာ်ကတီၤ လၢတၢ်အံးထွဲကွၢ်ထွဲကိးမံၤဒဲး, ကမ့ၢ်တၢ်လၢအဒုးသးခုဘၣ်အီၤစ့ၢ်ကီးန့ၣ် ပၢ်သးဘိယွၤဧၢ, မၤစၢၤဘၣ်ပှၤလၢအိၣ်ဘူးဒီးအီၤ, ပှၤလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတဘျီဃီ ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပသရၣ်ဒိၣ်သန့်စင်အဝဲၢ်မုၣ်စ့ၢ်ကီး, ပသ့ၣ်ညါလၢအဝဲစ့ၢ်ကီးအိၣ်လၢက့ၤတူၢ်တၢ်ဆါဟံၣ်စ့ၢ်ကီးန့ၣ်လီၤ. လၢတၢ်ကူစါယါဘျါသးအပူၤစ့ၢ်ကီးလီၤ. ပဆၢဂ့ၤဆၢဝါထုကဖၣ်စ့ၢ်ကီး လၢကစၢ်ကမၤတၢ်လီၤလး လီၤဆီဒၣ်တၢ်လၢတၢ်ဆူးတၢ်ဆါအပူၤ, လၢတၢ်ကွၢ်ဆၢၣ်မဲာ်အပူၤ, ကစၢ်ကကဲထီၣ် တၢ်ဆိၣ်ဂ့ၤဆိၣ်ဝါ လၢအဝဲအဂီၢ် လၢကအိၣ်ဆူၣ်အိၣ်ချ့ထီၣ်က့ၤ, ကယဲၢ်မ့ၢ်ကသံၣ်ကသီလၢအိၣ်ဘၣ်အီၣ်ဘၣ်ဖှူဘၣ်ဆဲးဘၣ် ကိးမံၤဒဲးစ့ၢ်ကီးန့ၣ် ကမၤအဃုာ်သးလၢ တၢ်စိတၢ်ကမီၤလၢဟဲခီဖျိသးလၢကစၢ်ယွၤအအိၣ်နီၢ်နီၢ်အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤ, ဒီးမ့ၢ်ပတၢ်ဃ့ထုကဖၣ် ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, မၤစၢၤဘၣ်စ့ၢ်ကီးဒံး ပသရၣ်မုၣ်အ့ဘ့ၣ်, ဒီးပနီၢ်လၢအမ့ၢ် ဆၣ်လီၤအဲၣ်စ့ၢ်ကီး အိၣ်စ့ၢ်ကီးလၢနီၢ်ခိတၢ်ဂံၢ်စၢ်ဘါစၢ်, ဒီးတၢ်ဆူးတၢ်ဆါသ့ၣ်တဖၣ်ဒုဒီးအလၢဒိၣ်ဝဲဒၣ်ဒိၣ်မး, လီၤဆီဒၣ်တၢ်ပသရၣ်မုၣ်အ့ဘ့ၣ်အဝဲစ့ၢ်ကီး ဘၣ်ကူစါယါဘျါအသး, ဒီးဘၣ်ဆဲးစ့ၢ်ကီးကသံၣ်ကသီ, ဒီးဖဲလၢကဘၣ်ဆဲးကသံၣ်ကသီတဘျီဘၣ်တဘျီစ့ၢ်ကီးန့ၣ် သွံၣ်အဂီၤသွံၣ်အဝါသ့ၣ်တဖၣ်ကဘၣ်လိာ်ဖိးဒ့လိာ်အသး, ဒီးဆၢကတီၢ်ခဲအံၤစ့ၢ်ကီးန့ၣ်လၢ ခိၣ်တခီပၤလၢတၢ်ဆူးတၢ်ဆါလၢဘၣ်တၢ်ထံၣ်န့ၢ်အီၤ, ကစၢ်ဧၢ, နမၤတၢ်သ့လီၤ. တၢ်ခဲလၢာ်န့ၣ်ဒိးသန့ၤအသးဒၣ်လၢကစၢ်ယွၤ, ဒီးအဒိၣ်ကတၢၢ်န့ၣ်ဒိးသန့ၤအသးလၢပဝဲ ပတၢ်ထုကဖၣ်လၢကအိၣ်ဒီးတၢ်စိတၢ်ကမီၤလၢအပှဲၤဒီးတၢ်နာ်စ့ၢ်ကီးန့ၣ်လီၤ. အဃိဒီးပဃ့ထုကဖၣ်စ့ၢ်ကီးလၢ ပဝဲသရၣ်မုၣ်အ့ဖ့အနီၢ်ကစၢ်ဒၣ်ဝဲ လၢတၢ်ကူစါယါဘျါအသးအပူၤဒၣ်လဲာ်န့ၣ် ဒ်ကစၢ်ဟ့ၣ်တ့ၢ်လံအီၤသးအခီၣ်ဆ့ၣ် သးအတၢ်ဂံၢ်တၢ်ဘါ လၢအိၣ်လၢပှဲၤဒီးတၢ်စူၢ်တၢ်နာ်ကစၢ်ယွၤအသိး လၢတၢ်ကူစါယါဘျါအသးတပတီၢ်ဘၣ်တပတီၢ်စ့ၢ်ကီး ကစၢ်ဆှၢတ့ၢ်လံအီၤအသိး လၢဆၢကတီၢ်ခဲအံၤ လၢတၢ်ကူစါယါဘျါအသးအပူၤမ့ၢ်ဂ့ၤ, လၢတၢ်အိၣ်လၢဟံၣ်လၢဃီတၢ်သံခွဲးကတဲာ်ကတီၤအသးမ့ၢ်ဂ့ၤ, ဃုာ်ဒီးပပုၢ်ဒ့မုၣ်လၢအအံးထွဲကွၢ်ထွဲအီၤမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ မ့ၢ်တၢ်ဃ့ထုကဖၣ်ဆၢဂ့ၤဆၢဝါန့ၣ်လီၤ. လီၤဆီဒၣ်တၢ် ပဝဲၢ်မုၢ်ဆၣ်လီၤအဲၣ်စ့ၢ်ကီး လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ပနၢ်ဟူဘၣ်တၢ်ကစီၣ်ဒုဒီးတူၢ်ဘၣ်ခီၣ်ဘၣ်ဝဲ ကီကီခဲခဲစ့ၢ်ကီးန့ၣ်လီၤ. အဃိဒီးပၢ်သးဘိယွၤဧၢ, ပဃ့ထုကဖၣ် လၢပဝဲၢ်မုၢ်ဝဲၢ်ခွါသ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်အဂီၢ်န့ၣ် ပှၤလၢအမၤဘျါသ့ ဒီးပှၤလၢအမၤဖှံထီၣ်က့ၤတၢ်ဆူးတၢ်ဆါသ့ၣ်တဖၣ်သ့န့ၣ် မ့ၢ်ဒၣ်ထဲကစၢ်လၢအိၣ်ပှဲၤဒီးတၢ်စိတၢ်ကမီၤအဃိန့ၣ်ဒီး ပဃ့ထုကဖၣ်လၢကစၢ်ယွၤအအိၣ် လၢကစၢ်ဧၢ နကမၤစၢၤဘၣ်က့ၤ အဝဲသ့ၣ်ကိးဂၤဒဲးလၢတၢ်ဆူးတၢ်ဆါအတၢ်ကွၢ်ဆၢၣ်မဲာ်အပူၤ ကဒိးန့ၢ်ဘၣ်က့ၤတၢ်ကူစါယါဘျါအသးလၢဟဲခီဖျိသးလၢကစၢ်အစိကမီၤနီၢ်နီၢ်, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲအီၤ, ဃုာ်ဒီးပှၤလၢအဘါထုကဖၣ်သကိးကိးဒံနီၢ်ဂၤဒဲးမ့ၢ်ဂ့ၤ, ပှၤလၢယူာ်ဃီၤစုတၢ်ဟ့ၣ်မၤဘူၣ်မၤတီၢ်ကိးဂၤဒဲးမ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤ, မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်ပစံးဘျုးကစၢ်ယွၤလီၤ. ပူၤကွံာ်န့ၣ် ပဖံ Margarine အနီၢ်ကစၢ်ဒၣ်ဝဲ ထီၣ်ဘၣ်တၢ်ဆါဟံၣ်, နာ်သက့န့ၣ်ဒီးဆၢကတီၢ်ခဲအံၤ က့ၤအိၣ်ဘၣ်လၢဟံၣ်လၢဃီ, ဘၣ်ဆၣ် ဘၣ်သးဒ် oxygen ကိးဆၢကိးကတီၢ်န့ၣ်လီၤ. အဃိဒီးပဆၢဂ့ၤဆၢဝါဘၣ်စ့ၢ်ကီးဒ်ပဖံဖံ လၢနီၢ်ခိတၢ်ဂံၢ်စၢ်ဘါစၢ်, ဒီးအဝဲအနီၢ်ကစၢ်ဒၣ်ဝဲစံးဘျုးကစၢ်ယွၤဒိၣ်မး လၢကစၢ်ယွၤဟ့ၣ်ခွဲးဟ့ၣ်ယာ်ဒံးအီၤ လၢကအိၣ်မူသးဝးဘၣ်ဒ်လၢဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်အသိးအကျါ, ဒီးသးခုဒီးစံးဘျုးကစၢ်ယွၤအသိး, ပနာ်လၢကစၢ်ကဆိၣ်ဂ့ၤဒံးပဖံဖံ, တၢ်ဂံၢ်တၢ်ဘါလၢအလိၣ်ဒီးအီၤ, ကစၢ်ကဆိၣ်ဂ့ၤဒံးအီၤ, ဃုာ်ဒီးဖိမုၣ်ဖိခွါလံၤမုၣ်လံၤခွါဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး, ကမ့ၢ်တၢ်ဆိၣ်ဂ့ၤတမံၤဃီကန့ၢ်ကသ့, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတကးဘၣ် ပဖိခွါဖိအထူဖိလီၤ. ပူၤကွံာ်စ့ၢ်ကီးန့ၣ် ဘၣ်ထီၣ်တၢ်ဆါဟံၣ်နာ်သက့ဒီးဆၢကတီၢ်ခဲအံၤဟဲက့ၤဘၣ်လၢဟံၣ်လၢဃီ, ဒီးပထံၣ်ဘၣ်လၢအိၣ်ဆူၣ်အိၣ်ချ့ဒိၣ်ထီၣ်ဖးဒိၣ် အဃိဒီးပစံးဘျုးကစၢ်ယွၤန့ၣ်လီၤ. လၢမုၢ်ဆါစ့ၢ်ကီးန့ၣ် မံဝဲကန့ၢ်, အီၣ်အီတၢ်စ့ၢ်ကီးကဝံၣ်ကဘဲ, လၢမုၢ်နၤစ့ၢ်ကီးန့ၣ် မံဝဲကန့ၢ်, ဒီးလၢအတၢ်မံအပူၤဒၣ်လဲာ်န့ၣ် ဖဲလၢအဖုးသံနီၢ်နီၢ်န့ၣ် ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပၢ်ဧၢ, သးကညီၤမၤစၢၤန့ၣ်တက့ၢ်. အခဲအံၤန့ၣ် ပထံၣ်ဘၣ်လၢ တၢ်ဆူးတၢ်ဆါဒုဒီး ဘူၣ်က့ၤဘျါက့ၤ, ထဲတမံၤဒုဒီး ဒ်အမ့ၢ်ဖိသၣ်အသိး တဘျီဘျီဒုဒီး လၢတၢ်ကိၢ်အကတီၢ်, ဒီးလၢတၢ်တဘၣ်လိာ်ဘၣ်စးလၢနီၢ်ခိအဃိန့ၣ်ဒီး တဘျီဘျီဒုဒီး အဟီၣ်ဝဲဒၣ်, ဒီးမၤက့ၣ်အသးဖိသ့ၣ်တဖၣ်ဒုးအိၣ်စ့ၢ်ကီးန့ၣ်လီၤ. နာ်သက့န့ၣ်ဒီးပထံၣ်ဘၣ် ပနၢ်ဟူဘၣ်စ့ၢ်ကီးတၢ်ကစီၣ်လၢအမိၢ်တဲဘၣ်ပှၤ လၢမနၤကၢၣ်ဒုဒီးမံဝဲန့ၢ်ကစီဒီ, ဒီးဖဲမုၢ်ဆါစ့ၢ်ကီးန့ၣ် ပထံၣ်ဘၣ်လၢမံဝဲ, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်ဂံၢ်တၢ်ဘါလၢအလိၣ်ဒံးဒီး ပဖိခွါတဂၤအံၤစ့ၢ်ကီး ပဃ့ကညးဘၣ်လၢကစၢ်ယွၤကဆိၣ်ဂ့ၤက့ၤ, ဒီးကယဲၢ်မ့ၢ်တၢ်အီၣ်တၢ်အီလၢဟံးန့ၢ်အီၣ်ဝဲ, ကသံၣ်ကသီလၢဘၣ်အိဝဲ, မိၢ်အနုၢ်ထံလၢအီဝဲဒၣ်ကယဲၢ်န့ၣ် ကမ့ၢ်က့ၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢတြီဆၢကွံာ်က့ၤ ကယဲၢ်မ့ၢ်တၢ်ဆူးတၢ်ဆါ လၢအမၤတံာ်တာ်အီၤလၢဖံးဘ့ၣ်ညၣ်လၢ်သူၣ်ထံကိးမံၤဒဲး လၢခရံာ်အမံၤကသ့အဂီၢ်န့ၣ် ပၢ်ဧၢ, သးကညီၤမၤစၢၤဘၣ် ဖိခွါအထူဖိ ဆိၣ်ဂ့ၤဘၣ်အီၤ, အိၣ်ဒီးအီၤလၢအတၢ်ဒိၣ်ထီၣ်ခါဆူမဲာ်ညါအပူၤ, ကအိၣ်ဆူၣ်အိၣ်ချ့လၢနီၢ်ခိ လၢသူၣ်လၢသးစ့ၢ်ကီးန့ၣ်တက့ၢ်. ဃုာ်ဒီးမိၢ်, ဃုာ်ဒီးမါရ့, ဃုာ်ဒီးပၢ်, ဃုာ်ဒီးပှၤလၢအံးထွဲကွၢ်ထွဲအီၤကိးဂၤဒဲးအဘူးကတၢၢ်သ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါန့ၣ်လီၤ. ဒီးလၢပတၢ်ဆၢဂ့ၤဆၢဝါဘၣ် ဖိဆံးသ့ၣ်တဖၣ်အသိးအကျါန့ၣ် ပဆၢဂ့ၤဆၢဝါဘၣ်စ့ၢ်ကီးဒ် pressure ဖိ, အဝဲစ့ၢ်ကီးန့ၣ်လၢတၢ်ကူစါယါဘျါအသး ဆၢကတီၢ်ခဲအံၤန့ၣ် အိၣ်ဝဲဒၣ်လၢ pew, ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ်ဖိ ကအိၣ်ဆူၣ်အိၣ်ချ့က့ၤလၢလၢပှဲၤပှဲၤ လၢတၢ်ကူစါယါဘျါအသးအကတီၢ်, ကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်အသိး တၢ်ဂံၢ်တၢ်ဘါ တၢ်လၢကမၤတံာ်တာ်အီၤ ခီဖျိလၢတၢ်ဆူးတၢ်ဆါအဂုၤအဂၤသ့ၣ်တဖၣ် ကစၢ်ကတြီဆၢန့ၢ်အီၤ ဒီးကအိၣ်ဆူၣ်အိၣ်ချ့က့ၤ အိၣ်ဂံၢ်အိၣ်ဘါက့ၤ ဃုာ်ဒီးမိၢ်ပၢ်ဒီပုၢ်ဒီဝဲၢ်လၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသးအဂီၢ်န့ၣ် သးကညီၤဒီးမၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပစံးဘျုးကစၢ်ယွၤဒိၣ်မး လၢပထံၣ်ဘၣ်ပဖိမုၣ်ဝဲဝါဆ့ဖိ အဝဲပူၤကွံာ်န့ၣ် အနးအံးထံယွၤ ဒီးအလိၤကိၢ်11 က့ၤန့ၣ်လီၤ. နာ်သက့ဒီးတနံၤညါအံၤန့ၣ် ပထံၣ်ဘၣ်လၢအဝဲဟဲပိာ်ဝဲဒၣ်အမိၢ်မိၢ်ခံ လၢတၢ်ဘူၣ်တၢ်ဘါအလီၢ်, ဒီးပဆၢဂ့ၤဆၢဝါဘၣ်ပဖိမုၣ်ဖိ ကအိၣ်ဆူၣ်အိၣ်ချ့က့ၤ အိၣ်ဂံၢ်အိၣ်ဘါက့ၤလၢလၢပှဲၤပှဲၤ လၢအတၢ်ဒိၣ်ထီၣ်တနံၤဘၣ်တနံၤစ့ၢ်ကီးန့ၣ် ကပှဲၤဒီးတၢ်ဆိၣ်ဂ့ၤဆိၣ်ဝါ လၢအမ့ၢ်အတၢ်ဒိၣ်ထီၣ်ကပှဲၤဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိ လၢသူၣ်လၢသး ကမ့ၢ်ဖိမုၣ်ဖိတဂၤလၢဒိၣ်ထီၣ်ဘၣ် ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါလၢနီၢ်ခိလၢနီၢ်သးန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်လၢအဝဲအဂီၢ်စ့ၢ်ကီးန့ၣ်လီၤ. ကယဲၢ်မ့ၢ်တၢ်ဆူးတၢ်ဆါလၢအမၤတံာ်တာ်အီၤ 11 က့ၤလၢဖံးဘ့ၣ်ညၣ်လၢ်သွံၣ်ထံစ့ၢ်ကီးန့ၣ် ကဘူၣ်က့ၤဘျါက့ၤခဲလၢာ်အဂီၢ်န့ၣ် ပၢ်ဧၢ, သးကညီၤဒီးမၤစၢၤဒီးဆိၣ်ဂ့ၤဘၣ်ဖိမုၣ်ဖိစ့ၢ်ကီးန့ၣ်တက့ၢ်. ဒီးအဒိၣ်ကတၢၢ် ပစံးဘျုးဘၣ်စ့ၢ်ကီးကစၢ်ယွၤ လၢပနၢ်ဟူဘၣ်စဲဃဲၤလၢ ပဝဲၢ်ခွါယွၤမၤသ့န့ၣ် ဘၣ်တၢ်လဲၤအိၣ်က့ၤအီၤ, အဃိန့ၣ်ဒီးလၢတၢ်ဟဲက့ၤကဒါက့ၤလၢတီအူစ့ၢ်ကီး ပနာ်လၢကျဲဒီဘိညါ ကစၢ်ယွၤကဆိၣ်ဂ့ၤဒီးကစိာ်ဆှၢဘၣ်အီၤ, ဒီးပှၤလၢအလဲၤအိၣ်အီၤဒ်မ့ၢ်ပဝဲၢ်ကိၣ်ၡ့ၣ်စ့ၢ်ကီး လၢပူၤကွံာ်ဒုဒီးအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်, နာ်သက့န့ၣ်ဒီးဆၢကတီၢ်ခဲအံၤပထံၣ်ဘၣ်လၢအိၣ်ဆူၣ်အိၣ်ချ့ထီၣ်က့ၤ, ဒီးလၢတၢ်လဲၤအိၣ်က့ၤပဝဲၢ်ခွါအပူၤ ကစၢ်ကဆိၣ်ဂ့ၤဘၣ်အီၤလၢတၢ်နီသိလ့ၣ် လၢတၢ်ဆှၢထီၣ်ဆှၢလီၤ, ဒီးပနာ်စ့ၢ်ကီးလၢပဝဲၢ်ခွါအနီၢ်ကစၢ်ဒၣ်ဝဲ တုၤမ့ၢ်ဟဲက့ၤတုၤလၢဟံၣ်လၢဃီ ပကလဲၤအိၣ်သကိးအိၣ်ပဟၢလိာ်သကိးဘၣ်ပသးလၢကစၢ်ယွၤအပူၤ, ဒီးပကဆၢဂ့ၤဆၢဝါထုကဖၣ်လိာ်သကိးဘၣ်ပသးလၢမဲာ်သကိးမဲာ်, အဝဲအံၤမ့ၢ်ပတၢ်နာ် ဒီးပတၢ်စံးဘျုးက့ၤကစၢ်ယွၤ လၢအဝဲအနီၢ်ကစၢ်ဒၣ်ဝဲမ့ၢ်လဲၤခီဖျိဘၣ် တၢ်ဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ် တုၤဒၣ်လဲာ်လၢသးပ့ၤနီၣ်ကွံာ်အသး, တုၤဒၣ်လဲာ်လၢဘၣ်အိၣ်လၢတၢ်ကွဲးတၢ်ကါ, နာ်သက့န့ၣ်ဒီးဆၢကတီၢ်ခဲအံၤပသ့ၣ်ညါဘၣ်လၢ အသ့ၣ်နီၣ်ထီၣ်က့ၤအသး, ဒီးဆၢကတီၢ်ခဲအံၤခီဖျိလၢအဝဲအိၣ်ဆူၣ်အိၣ်ချ့ထီၣ်အဃိန့ၣ်ဒီး ကသံၣ်သရၣ်ပျဲဟဲက့ၤအီၤအသိးန့ၣ်ဒီး လၢအတၢ်ဟဲက့ၤအိၣ်ဟဲက့ၤဆိးလၢမိၢ် ဒီပုၢ်ဒီဝဲၢ်သ့ၣ်တဖၣ်အသိးအကျါစ့ၢ်ကီး ကစၢ်ယွၤကဆိၣ်ဂ့ၤဒံးအီၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤ, ဃုာ်ဒီးပှၤလၢအံးထွဲကွၢ်ထွဲအီၤမိၢ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ကမ့ၢ်တၢ်ဆိၣ်ဂ့ၤတမံၤဃီ, ဒီးဆီၣ်တၢ်ပပုၢ်ဒ့မုၣ်ဖိမုၣ်သ့စ့ၢ်ကီး, အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီး နလီအတၢ်ဆူးတၢ်ဆါ လၢကဘၣ်မၤဂ့ၤက့ၤဝဲအဃိန့ၣ်ဒီး တုၤမ့ၢ်တၢ်ဆၢကတီၢ်ဘၣ်စ့ၢ်ကီးန့ၣ် ကကူစါယါဘျါဘၣ်က့ၤ အသးအဖျၢၣ်ဃိအံၤ, ဒီးကမၤဂ့ၤဘၣ်က့ၤဝဲ, ဒီးအဒိၣ်ကတၢၢ်ဒုဒီး တၢ်စိတၢ်ကမီၤကမ့ၢ်တၢ်လၢခီဖျိသးလၢကစၢ်ယွၤ, ဒီးတၢ်ကူစါယါဘျါအကျိၤအကွာ်ခဲလၢာ်ခဲဆ့စ့ၢ်ကီး ကဘၣ်လီၢ်ဘၣ်စး, ဒီးကဟဲစိာ်န့ၢ်က့ၤအီၤလၢတၢ်အိၣ်ဆူၣ်အိၣ်ချ့, တၢ်ပှဲၤဂံၢ်ပှဲၤဘါလၢနီၢ်ခိ လၢနီၢ်သးအဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဝံသးစူၤဒီးသးကညီၤမၤစၢၤဘၣ်ပပုၢ်ဖိမုၣ်သ့အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. ဒီးအဒိၣ်ကတၢၢ်ပဆၢဂ့ၤဆၢဝါဘၣ်ပပုၢ်ထံမူဖီ လၢအမ့ၢ်နလီလ့ပဲနၤ, ဒီးစံအံမိၢ်စ့ၢ်ကီး ဘၣ်လဲၤခီဖျိစ့ၢ်ကီးဒီး နလီလ့ပဲနၤတၢ်ဆူးတၢ်ဆါသ့ၣ်တဖၣ်လီၤ. ပဆၢဂ့ၤဆၢဝါဘၣ် ပပုၢ်ပဝဲၢ်သ့ၣ်တဖၣ်လၢတၢ်လဲၤခီဖျိတၢ်ဆူးတၢ်ဆါ, တၢ်ဆူးတၢ်ဆါသ့ၣ်တဖၣ်အမံၤန့ၣ် မ့ၢ်တၢ်လၢအလီၤလိၢ်လီၤလးဒိၣ်မး နာ်သက့န့ၣ်ဒီး ဖဲလၢပလဲၤအိၣ်သကိးအဝဲသ့ၣ်န့ၣ်ဒီး ပထံၣ်ဘၣ်လၢ တူၢ်ဘၣ်ဝဲကီကီခဲခဲစ့ၢ်ကီးလီၤ. တၢ်ဘှံးတၢ်တီၤအသး တဘျီဘျီဒီးအီၣ်ဝဲဘဲ တဘျီဘျီဒုဒီးအီၣ်ဝဲတဝံၣ်တဘဲ မံတန့ၢ်စ့ၢ်ကီးအိၣ်ဝဲန့ၣ်လီၤ. အဃိဒီးကစၢ်ဧၢ, နကဆိၣ်ဂ့ၤဘၣ်ဒံး အဝဲသ့ၣ်ကိးဂၤဒဲးလၢတၢ်ဆူးတၢ်ဆါအတၢ်ကွၢ်ဆၢၣ်မဲာ်အပူၤ, ဆၢကတီၢ်ခဲအံၤဒုဒီးအိၣ်ဝဲဒၣ်လၢတၢ်အိၣ်ကသံၣ်ကသီတလါဘၣ်တလါ, အဃိန့ၣ်ဒီးကစၢ်ကလူလီၤဂာ်လီၤက့ၤ တၢ်ဆိၣ်ဂ့ၤဆိၣ်ဝါလၢကသံၣ်ကသီလၢဟံးန့ၢ်အီၣ်ဝဲအဖီခိၣ်, တၢ်အီၣ်တၢ်အီလၢအဟံးန့ၢ်အီၣ်ဝဲတနံၤဘၣ်တနံၤ လၢတၢ်ဆၢကတီၢ်ကိးကတီၢ်ဒဲးစ့ၢ်ကီး, ကမ့ၢ်က့ၤတၢ်လၢဟဲစိာ်န့ၢ်က့ၤအဝဲသ့ၣ်လၢတၢ်ဂံၢ်တၢ်ဘါ, ဒီးကတြီဆၢကွံာ်က့ၤကယဲၢ်မ့ၢ်တၢ်ဆူးတၢ်ဆါလၢအမၤတံာ်တာ်အဝဲသ့ၣ်ကန့ၢ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, သးကညီၤမၤစၢၤဘၣ်, ဆိၣ်ဂ့ၤဘၣ် ပပုၢ်ဒ့မုၣ်ထံမူဖီမ့ၢ်ဂ့ၤ, ပနီၢ်လၢအမ့ၢ်စံအံမိၢ်မ့ၢ်ဂ့ၤစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပသ့ၣ်နီၣ်ဆၢဂ့ၤဆၢဝါထုကဖၣ်စ့ၢ်ကီးဒံးလၢ ပပုၢ်ကလုာ်မုၢ် လၢအဝဲတူၢ်ဘၣ်ဝဲဒၣ်အယံာ်ဘျါလ့ပဲနၤ, ဒီးပပုၢ်ဘှ့ၣ်ဃံလၤဝါစ့ၢ်ကီးန့ၣ် အဝဲတူၢ်ဘၣ်ဝဲဒၣ်အယံာ်ဘျါလ့ပဲနၤတၢ်ဆူးတၢ်ဆါစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢပပုၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်လီၤ. နာ်သက့န့ၣ်ဒီး တူၢ်ဘၣ်ခီၣ်ဘၣ်ဝဲဒၣ်တၢ်ဆူးတၢ်ဆါဒုဒီး မ့ၢ်စဲဃဲတၢ်လၢအဒိၣ်ဝဲယိာ်ဝဲ ဒီးဆၢကတီၢ်ခဲအံၤန့ၣ် အိၣ်လၢတၢ်ကူစါယါဘျါအသး, အိၣ်စ့ၢ်ကီးလၢတၢ်အီၣ်တၢ်အီကသံၣ်ကသီ တၢ်သံခွဲးကတဲာ်ကတီၤတၢ်အီၣ်တၢ်အီလၢတနံၤဘၣ်တနံၤ အတၢ်အီၣ်စ့ၢ်ကီးန့ၣ်လီၤ. အဃိဒီးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံးပပုၢ်သ့ၣ်တဖၣ် လၢအတၢ်လဲၤခီဖျိတၢ်ဆူးတၢ်ဆါအပူၤ, ကစၢ်ကမၤဘျါဘၣ်ဒံးအဝဲသ့ၣ်, ကစၢ်ကဆိၣ်ဂ့ၤဘၣ်ဒံးအဝဲသ့ၣ်, ဒီးတကးဒံးဘၣ်ဒ်အမ့ၢ် ပဝဲသရၣ်လုၢ်ဒိၣ်အမါမ့ၢ်ဂ့ၤ, ဃုာ်ဒီးပဝဲသရၣ်လၢအမ့ၢ်သရၣ်အံစဲးမ့ၢ်ဂ့ၤ, အဝဲသ့ၣ်စ့ၢ်ကီးန့ၣ် ဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ်အံၤ, နာ်သက့န့ၣ်ဒီးခီဖျိလၢကစၢ်အတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး, ပနာ်လၢကအိၣ်ဆူၣ်အိၣ်ချ့ထီၣ်က့ၤ, ကအိၣ်ဂံၢ်အိၣ်ဘါက့ၤလၢလၢပှဲၤပှဲၤ, ဖံးဘ့ၣ်ညၣ်လၢ်တၢ်ဆူးတၢ်ဆါသ့ၣ်တဖၣ်အံၤ, ကဘူၣ်က့ၤဘျါက့ၤ လၢခရံာ်အမံၤကသ့အဂီၢ်န့ၣ် ပၢ်ဧၢ, သးကညီၤဒီးမၤစၢၤဒီးဆိၣ်ဂ့ၤဘၣ် အဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးတကးဘၣ် ပသ့ၣ်နီၣ်ဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢပဖိခွါ ပနံၣ်အ့လး, အဝဲခီဖျိလၢလီၤတဲာ်လၢသ့ၣ်ခံ, ဒီးအခိၣ်နူာ်ဖိန့ၣ်ဘၣ်ဒိ, ဒီးခီဖျိလၢတၢ်အိၣ်သးဒ်အံၤအဃိန့ၣ်ဒီး တဘျီဘျီန့ၣ် အဝဲအတၢ်ဆိကမိၣ်ဆှၢအီၤ အကလုာ်ကလုာ်အမျိုးမျိုးစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤန့ၣ် အဝဲဟဲအိၣ်လၢဖဲအံၤ ဒီးအိၣ်စ့ၢ်ကီးဒီးတၢ်ကူစါယါဘျါအသး, အဃိန့ၣ်ဒီးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒံးဖိခွါပနံၣ်အ့လးဖိ, လၢတၢ်လဲၤခီဖျိတၢ်ဆူးတၢ်ဆါအကတီၢ်, လၢတၢ်အီၣ်တၢ်အီက့ၤကသံၣ်ကသီဝံၤလီၢ်ခံန့ၣ်, ပထံၣ်ဘၣ်က့ၤလၢအဝဲစံးကတိၤက့ၤတၢ်သ့ၣ်တဖၣ်န့ၣ် အဂ့ၢ်အဂီၢ်ဖိဘၣ်လီၢ်ဘၣ်စးထီၣ်က့ၤ, အဃိဒီးပစံးဘျုးကစၢ်ယွၤဒိၣ်မး, နာ်သက့န့ၣ်ဒီးတၢ်ဂံၢ်တၢ်ဘါလၢအလိၣ်က့ၤလၢခိၣ်နူာ်တခီပၤမ့ၢ်ဂ့ၤ, လၢနီၢ်ခိ လၢမၤသးဒ်သိးလၢ အထူၣ်အပျၢ်သ့ၣ်တဖၣ် အဲၣ်ဒိးဘၣ်ဒိဘၣ်ထံးအဃိန့ၣ်ဒီး အခီၣ်တခီဒီးအစုတခီန့ၣ် အဟးဝဲတန့ၢ်ဂ့ၤဂ့ၤန့ၣ် အိၣ်စ့ၢ်ကီးလီၤ. အဃိဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံးဖိခွါပနံၣ်အ့လးဖိ, မ့ၢ်ဒံးဒၣ်ပှၤသးစၢ်ဖိလၢအမၤလိတၢ်, နာ်သက့ဒီးခီဖျိလၢတၢ်ဘၣ်ဒိဘၣ်ထံးအဃိ, ဆၢကတီၢ်ခဲအံၤန့ၣ် ဘၣ်အိၣ်လၢတၢ်ကူစါယါဘျါအသးလီၤ. ကစၢ်ကဆိၣ်ဂ့ၤဘၣ်စ့ၢ်ကီးအီၤ, ကစၢ်ကဒုးထံၣ်န့ၢ်အီၤကသံၣ်ကသီ တၢ်အီၣ်တၢ်အီလၢဟံးန့ၢ်အီၣ်ဝဲကိးမံၤစ့ၢ်ကီး ကကဲဂံၢ်ကဲဘါ, ဒီးကအိၣ်ဆူၣ်အိၣ်ချ့က့ၤလၢလၢပှဲၤပှဲၤအဂီၢ်န့ၣ် ပၢ်ဧၢ, မၤစၢၤဘၣ်အီၤ အဒိၣ်ကတၢၢ်မုၢ်လၢအတၢ်ဟဲဒီးအံးထွဲကွၢ်ထွဲအီၤစ့ၢ်ကီး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါအဂီၢ်န့ၣ် မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဝံသးစူၤ ဒိကနၣ်လၢ်ဘၣ်ပတၢ်ထုကဖၣ်, ဒီးသးကညီၤဒီးမၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးဒ် လီၤဆီဒၣ်တၢ်လၢပတံမၤရံပၢ်, ဒီးပတံအဲၣ်ဒိးဝါပၢ်, လီၤဆီဒၣ်တၢ်ပတံမၤရံပၢ်ဒုဒီး ဘၣ်ဃးလၢကီၢ်ယူၢ်တခီပၤ လၢဘၣ်လဲၤခီဖျိ, ဒီးဆၢကတီၢ်ခဲအံၤန့ၣ် အဝဲ မဟါတနံၤပလဲၤဘူၣ်သကိးဘါသကိးတၢ်ဒီးအီၤ, ပထံၣ်ဘၣ်လၢအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒ်အကၢကီၢ်ဒီးအီၤအသိး, အဃိဒီးပစံးဘျုးကစၢ်ယွၤန့ၣ်လီၤ. ဒီးလၢတၢ်ကူစါယါဘျါအသးအကတီၢ်လၢကဘၣ်ကူစါဒံးအသးသ့ၣ်တဖၣ်စ့ၢ်ကီး, ကစၢ်ယွၤကဆိၣ်ဂ့ၤဘၣ်ပတံ, ဃုာ်ဒီးဖိမုၣ်ဖိခွါ, ဒီပုၢ်ဒီဝဲၢ် ဟံၣ်ဖိဃီဖိဒူၣ်ဖိထၢဖိလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအဂီၢ်န့ၣ် မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ လၢပတံဒီးပှၤလၢအဘၣ်ထွဲဒီးအီၤကိးဂၤဒဲးစ့ၢ်ကီးန့ၣ်လီၤ. မ့မ့ၢ်ပတံအဲၣ်ဒိးဝါပၢ်တခီန့ၣ် ခီဖျိလၢမဲာ်ချံအတၢ်ထံၣ်, ဒီးဆၢကတီၢ်ခဲအံၤန့ၣ် ပနၢ်ပၢၢ်လၢအမဲာ်ချံခံခီလၢာ်ဒုဒီး တထံၣ်က့ၤတၢ်ဂ့ၤဂ့ၤဘၣ်ဘၣ်လၢၤဘၣ်န့ၣ် ပသ့ၣ်ညါဘၣ်ဒ်န့ၣ်လီၤ. ထဲတမံၤန့ၣ် ပဃ့ထုကဖၣ်လၢကစၢ်ယွၤအအိၣ် လၢကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ်ပတံအနီၢ်ကစၢ်ဒၣ်ဝဲ, လၢတၢ်လဲၤခီဖျိလၢတၢ်ဆူးတၢ်ဆါလၢမဲာ်ချံအတၢ်ဂံၢ်စၢ်ဘါစၢ်, ဒီးတကးဘၣ် ပနီၢ်ဝါၡတံမိၢ်စ့ၢ်ကီး ဘၣ်လဲၤခီဖျိစ့ၢ်ကီးမဲာ်ချံအတၢ်ဂံၢ်စၢ်ဘါစၢ်, လၢတၢ်ဆူးတၢ်ဆါအပူၤ ဘၣ်အိၣ်စ့ၢ်ကီးကသံၣ်ကသီ, အဃိဒီးကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်ပနီၢ်အနီၢ်ကစၢ်ဒၣ်ဝဲ, လၢတၢ်ကူစါယါဘျါအသး ကအိၣ်ဆူၣ်အိၣ်ချ့ထီၣ်က့ၤအဂီၢ်န့ၣ် ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ဒီးပဝဲၢ်ခွါလၢအမ့ၢ်မၤမၤစ့ၢ်ကီးန့ၣ်လီၤ. အဝဲစ့ၢ်ကီး ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးမဲာ်ချံ အတၢ်ဆူးတၢ်ဆါ လၢအမ့ၢ်မဲာ်ချံ အတၢ်လဲၤခီဖျိအဃိဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးအီၤ, ကစၢ်ကအိၣ်ဒီးအီၤ, ကစၢ်ကလဲၤတၢ်ဒီးအီၤ, လၢတၢ်ဖံးတၢ်မၤတၢ်လဲၤတၢ်က့ၤတၢ်အိၣ်တၢ်ဆိးလၢတၢ်သံခွဲးကတဲာ်ကတီၤမ့ၢ်ဂ့ၤ, လၢတၢ်ကူစါယါဘျါမ့ၢ်ဂ့ၤ, ကစၢ်ကလဲၤဃုာ်တၢ်ဒီးအီၤ ဒီးကဟဲစိာ်န့ၢ်က့ၤအီၤ ခီဖျိလၢတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးပမုၢ်ဂၤလၢအမ့ၢ်ကၠံနံၣ်အနီၢ်ကစၢ်ဒၣ်ဝဲစ့ၢ်ကီး ဘၣ်လဲၤခီဖျိစ့ၢ်ကီးမဲာ်ချံအတၢ်ဂံၢ်စၢ်ဘါစၢ်, ကစၢ်ယွၤကဆိၣ်ဂ့ၤဘၣ်အီၤလၢ နံၣ်သးပှၢ်အတၢ်လဲၤခီဖျိလၢမဲာ်ချံအတၢ်တူၢ်ဘၣ်ခီၣ်ဘၣ်, ပှၤလၢအမၤဘျါသ့မ့ၢ်ဒၣ်ထဲကစၢ်အဃိန့ၣ်ဒီး ပဆၢဂ့ၤဆၢဝါထုကဖၣ်စ့ၢ်ကီး လၢပမုၢ်ဂၤဖါတံၢ်သ့ၣ်တဖၣ်အဂီၢ် လၢဘၣ်ဃးလၢမဲာ်ချံ ကအိၣ်ဆူၣ်အိၣ်ချ့ထီၣ်က့ၤလၢလၢပှဲၤပှဲၤ, ခီဖျိလၢအိၣ်ဘၣ်အီၣ်ဘၣ်ကသံၣ်ကသီမ့ၢ်ဂ့ၤ, ခီဖျိလၢတၢ်ထုကဖၣ်အစိကမီၤမ့ၢ်ဂ့ၤ, ကဟဲစိာ်န့ၢ်က့ၤအဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ်ပၢ်ဧၢ, သးကညီၤဒီးမၤစၢၤဒီးဆိၣ်ဂ့ၤလၢ်ဘၣ် အဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤတ့ၢ်လံပှၤ, ဒီးကစၢ်ယွၤအိၣ်ဒီးပှၤ, ဒီးကစၢ်ဒိကနၣ်ပတၢ်ထုကဖၣ် လီၤဆီဒၣ်တၢ် ပပၢ်သရၣ်ဒိၣ်ဆၣ်မူအနီၢ်ကစၢ်ဒၣ်ဝဲ ပူၤကွံာ်လၢတၢ်ကွၢ်ဆၢၣ်မဲာ်အပူၤ လၢတၢ်ကွဲးတၢ်ကါ နာ်သက့ဒီးအဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ အအိၣ်ဆူၣ်အိၣ်ချ့ထီၣ်က့ၤ ဒီးတၢ်ခဲလၢာ်ဘၣ်လီၤဘၣ်စး အဃိဒီးပစံးဘျုးကစၢ်ယွၤဒိၣ်မးလီၤ. ခါဆူမဲာ်ညါစ့ၢ်ကီး ကစၢ်ကဆိၣ်ဂ့ၤဘၣ်ဒံး ပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ လၢကစၢ်တၢ်ဖံးတၢ်မၤအပူၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤလၢလၢပှဲၤပှဲၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိ တၢ်အိၣ်ဖှိၣ်ဖိလံ လီၤဘူးလီၤယံၤကိးဂၤဒဲးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီ, မ့ၢ်ပတၢ်စံးဘျုးက့ၤကစၢ်ယွၤ လၢကစၢ်ဒိကနၣ်ပတၢ်ထုကဖၣ်, ဒီးပထံၣ်ဘၣ်လၢပသရၣ်ဒိၣ်အနီၢ်ကစၢ်ဒၣ်ဝဲ အိၣ်ဆူၣ်အိၣ်ချ့က့ၤ ဒီးတၢ်ဂံၢ်တၢ်ဘါလၢအလိၣ်ဒံးအီၤစ့ၢ်ကီး ကစၢ်ကမၤလၢပှဲၤန့ၢ်အီၤ, မ့ၢ်ပတၢ်စံးဘျုးကစၢ်ယွၤဒီးမ့ၢ်ပတၢ်ဆၢဂ့ၤဆၢဝါလၢအဝဲအဂီၢ်, ဒီးတကးဒံးဘၣ် ပပုၢ်ဆၢဘျုးမူအနီၢ်ကစၢ်ဒၣ်ဝဲစ့ၢ်ကီး ပူၤကွံာ်ဘၣ်လဲၤခီဖျိတၢ်ဆူးတၢ်ဆါ, ဒီးဆၢကတီၢ်ခဲအံၤန့ၣ် ပသ့ၣ်ညါလၢအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ်အဃိ, ဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ခါဆူမဲာ်ညါစ့ၢ်ကီး ပပုၢ်အနီၢ်ကစၢ်ဒၣ်ဝဲ လၢတၢ်ဖံးတၢ်မၤ လၢဟံၣ်လၢဃီ, တၢ်အိၣ်သး, တၢ်ဟးထီၣ်က့ၤလီၤ, ဒ်အမ့ၢ်ပှၤသးစၢ်တဂၤအသိး ကပူၤဖျဲးဒီးက့ၤမ့ၢ်တၢ်တြီမၤတံာ်တာ်အကလုာ်ကလုာ်, ဒီးအဒိၣ်ကတၢၢ်ကသးခုဘၣ် လၢကစၢ်အတၢ်ဒီသဒၢအီၤ, ဒီးအဒိၣ်ကတၢၢ်န့ၣ် မိၢ်ပၢ် ကကဲထီၣ်စဲဃဲၤစုဒုၣ်စုတီၤ လၢမိၢ်ပၢ်အဂီၢ်ကသ့ကန့ၢ်အဂီၢ်န့ၣ် မ့ၢ်ပတၢ်ဃ့ထုကဖၣ်, ဒီးမ့ၢ်ပတၢ်စံးဘျုးက့ၤကစၢ်ယွၤ လၢကစၢ်ဒိကနၣ်ပတၢ်ထုကဖၣ် ဒီးဆိၣ်ဂ့ၤဘၣ်ပပုၢ် ခီဖျိအိၣ်ဆူၣ်အိၣ်ချ့ထီၣ်က့ၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးပၢ်သးဘိယွၤဧၢ, လၢပှၤလဲၤကူစါယါဘျါအသးအသိးအကျါန့ၣ်ဒီး ပသ့ၣ်နီၣ်ဘၣ်စ့ၢ်ကီးဒံးပညါထူအ့မိၢ်, အဝဲစ့ၢ်ကီးဘၣ်လဲၤလၢဝ့ၢ်တကူၣ် ဒီးဘၣ်ကူစါယါဘျါအသးစ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးအညါလၢတၢ်လဲၤခီဖျိတၢ်ဆူးတၢ်ဆါအပူၤ, တၢ်ဆူးတၢ်ဆါသ့ၣ်တဖၣ်ဒုဒီးအိၣ်အကလုာ်ကလုာ်လၢဘၣ်လဲၤခီဖျိဘၣ်ဝဲ ဘၣ်တူၢ်ဘၣ်ဝဲစ့ၢ်ကီးန့ၣ်လီၤ. အဃိဒီးပဃ့တၢ်လၢကစၢ်ယွၤအအိၣ်, လၢကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံးအညါ လၢတၢ်ဆူးတၢ်ဆါအတၢ်ကွၢ်ဆၢၣ်မဲာ်အပူၤ, ကစၢ်ကမၤဘျါက့ၤအီၤ, ဒီးကအိၣ်ဆူၣ်အိၣ်ချ့ထီၣ်က့ၤလၢလၢပှဲၤပှဲၤ, ဃုာ်ဒီးဖိလၢအံးထွဲကွၢ်ထွဲအီၤကိးဂၤဒဲးစ့ၢ်ကီး, ကမ့ၢ်တၢ်ဆိၣ်ဂ့ၤတမံၤဃီန့ၣ် ပၢ်ဧၢ, သးကညီၤဒီးမၤစၢၤဒီးဒိကနၣ်ဘၣ်ပတၢ်ထုကဖၣ် လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤအလီၢ်အိၣ်အါမး, ဖဲလၢပကိးထီၣ်ယၢၤထီၣ်ကစၢ်တဘျီဘၣ်တဘျီ, ဒီးဖဲလၢပကိးထီၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, လၢပခိၣ်ပဃၢၤမ့ၢ်ဂ့ၤ, ပှၤလၢပသ့ၣ်ညါမ့ၢ်ဂ့ၤ, ပှၤလၢပတသ့ၣ်ညါမ့ၢ်ဂ့ၤဒုဒီး အိၣ်ဝဲဒၣ်အါမးန့ၣ်လီၤ. နာ်သက့ဒီးလၢဆၢကတီၢ်ခဲအံၤန့ၣ် ပကိးထီၣ်ယၢၤထီၣ်ဒၣ်အမံၤတနီၤအဃိဒီးပၢ်ဧၢ, ကယဲၢ်မ့ၢ်ပှၤဘၣ်ဆူးဘၣ်ဆါလၢအမ့ၢ်နဖိမုၣ်ဖိခွါကိးဂၤဒဲး, လၢအိၣ်လၢတၢ်ဆါဟံၣ်ဆါဒၢမ့ၢ်ဂ့ၤ, လၢအိၣ်လၢဟံၣ်လၢဃီသ့ၣ်တဖၣ်မ့ၢ်ဂ့ၤ, ကစၢ်ထံၣ်သ့ၣ်ညါဝဲန့ၣ်လီၤ. အဃိဒီးပၢ်ဧၢ, ဝံသးစူၤဒီး မၤဘျါဘၣ်က့ၤ ကယဲၢ်နဖိမုၣ်ဖိခွါလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့ထီၣ်က့ၤ, အိၣ်ဂံၢ်အိၣ်ဘါက့ၤ, ဒီးသးမုာ်သးမံသးခုဘၣ် လၢယွၤအတၢ်မၤဘျါအပူၤကသ့ကန့ၢ်အဂီၢ်န့ၣ် မ့ၢ်ပတၢ်ဃ့ထုကဖၣ် လၢကယဲၢ်မ့ၢ်ပှၤဘၣ်ဆူးဘၣ်ဆါ လၢပကိးထီၣ်အမံၤမ့ၢ်ဂ့ၤ, ပတကိးထီၣ်အမံၤမ့ၢ်ဂ့ၤ, ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဒ်နကလုၢ်ကထါသိၣ်လိပှၤအသိးန့ၣ်လီၤ. ပှၤလၢအမၤဘျါပှၤသ့န့ၣ် မ့ၢ်ဒၣ်ထဲကစၢ်လၢပဘါအီၤတဂၤ, ဒီးတၢ်လၢကပိာ်ထွဲထီၣ်အခံ လၢတၢ်လၢအမၤဘျါပှၤလၢပဝဲပှၤကညီပတၢ်မ့ၢ်တၢ်န့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤန့ၣ်လီၤ. အဃိဒီးတၢ်ဆူးတၢ်ဆါတနီၤ လၢဟဲခီဖျိသးလၢသွံၣ်ထံဖံးဘ့ၣ်ညၣ်လၢ်မ့ၢ်ဂ့ၤ, တၢ်ဆူးတၢ်ဆါတနီၤလၢဟဲခီဖျိသးလၢမူဖးဖီတၢ်စိတၢ်ကမီၤမ့ၢ်ဂ့ၤ, တၢ်ခဲလၢာ်အံၤန့ၣ် ဘျါက့ၤသ့ဒၣ်ထဲတမံၤလၢတၢ်ဒုၣ်တၢ်အီၣ်အတၢ်ထုကဖၣ်အဃိန့ၣ်ဒီး ပၢ်သးဘိယွၤဧၢ, လၢကတီၢ်ဒီးနၣ်ရံၣ်အံၤ ပဆၢဂ့ၤဆၢဝါဘၣ်က့ၤ ကယဲၢ်မ့ၢ်ပှၤဘၣ်ဆူးဘၣ်ဆါ လၢနီၢ်ခိ လၢသူၣ်လၢသးကိးဂၤဒဲးအံၤန့ၣ် ပဒိးပၢဒိးအးလီၤအဝဲသ့ၣ်အတၢ်ဆူးတၢ်ဆါ အတၢ်ဝံတၢ်ယိးလၢအဃၢအစူၣ်ခဲလၢာ် လၢအမ့ၢ်တၢ်ဆူးတၢ်ဆါတၢ်က့တၢ်ကွဲးအံၤန့ၣ် ပဒိးပၢဒိးအးလီၤလၢနစုပူၤ, ဒီးပနာ်လၢနကမၤဘျါက့ၤအဝဲသ့ၣ်, ဒီးအဝဲသ့ၣ်ကိးဂၤဒဲးစ့ၢ်ကီးန့ၣ် ကသးခုဘၣ် လၢကစၢ်ယွၤမၤတၢ်လၢအဝဲသ့ၣ်အဃိန့ၣ်ဒီး မုၢ်တနံၤန့ၣ် ကကဲထီၣ်ဘၣ်က့ၤပှၤအုၣ်သး လၢယွၤဒီးပှၤကညီအမဲာ်ညါ ကပာ်ဖျါထီၣ်ဘၣ်က့ၤ ကစၢ်ယွၤအလၤကပီၤ ကစၢ်အတၢ်မ့ၢ်တၢ်လၢအဝဲသ့ၣ်အတၢ်အိၣ်မူပူၤကသ့အဂီၢ်န့ၣ် ဆိၣ်ဂ့ၤဒီးဒိကနၣ်ဘၣ်ပတၢ်ထုကဖၣ်, တၢ်လၢပတဃ့ဒီးအိၣ်လီၤတဲာ်မ့ၢ်ဂ့ၤ, တၢ်လၢပဃ့ဒီး ဒ်တၢ်ဘၣ်ပသးမ့ၢ်ဂ့ၤန့ၣ် ဝံသးစူၤပျၢ်ပှၤလၢပတၢ်ဂံၢ်စၢ်, ဒီးအဒိၣ်ကတၢၢ်ဒုဒီးတၢ်ဆိၣ်ဂ့ၤဒုဒီး ဒ်တၢ်ဘၣ်နသးအသိးန့ၣ် ဆိၣ်ဂ့ၤက့ၤပှၤ, အိၣ်ဒီးပှၤ မၤစၢၤက့ၤပှၤ, ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်တ့ၢ်ခဲလၢာ်လၢနကပာ်မူဒံးပှၤစ့ၢ်ကီးန့ၣ် ပဒိးအးလီၤပသးလၢနစုပူၤလၢလၢပှဲၤပှဲၤန့ၣ်လီၤ. တၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်ဘၣ် ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ ဒီးပစံးဘျုးက့ၤနၤလၢတၢ်ခဲလၢာ်အဖီခိၣ်န့ၣ်လီၤ. တၢ်အဲၣ်ပၢ်သးဘိယွၤဧၢ. အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်ဒိၣ်မးလၢတၢ်ထုကဖၣ် လၢပဒီပုၢ်ဒီဝဲၢ် ပခိၣ်ပနၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဂီၢ်န့ၣ်လီၤ. ခဲအံၤဒုးဒီးပကသးဝံၣ်စံးထီၣ်ပတြၢၤကဒီးကစၢ်ယွၤလၢထါသးဝံၣ်တယုၢ်, ပကွဲမုာ်ဘၣ်ကဒီးပမိၢ် ပဒီပုၢ်ဝဲၢ်ပိာ်မုၣ်ကရၢသ့ၣ်တဖၣ် လၢအဝဲသ့ၣ်တဖၣ်ကဟဲကတီခိၣ်ရိၣ်မဲပှၤ, ပထါသးဝံၣ်အနီၣ်ဂံၢ်န့ၣ် အိၣ်ဝဲဒၣ်ဖဲနီၣ်ဂံၢ် 12 ထါသးဝံၣ်အနီၣ်ဂံၢ် အိၣ်ဝဲဒၣ်ဖဲနီၣ်ဂံၢ် 12, ယသးဝံၣ်စံးပတြၢၤ, ထါသးဝံၣ်အနီၣ်ဂံၢ်အိၣ်ဝဲဒၣ်ဖဲနီၣ်ဂံၢ် 12, ယသးဝံၣ်စံးပတြၢၤ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤကစၢ်ယွၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤယွၤန့ၣ်လီၤ. ပတၢ်ထုကဖၣ်ဒ်ဒီးကအိၣ်တ့ၢ်ဒံးဝဲဒၣ်တယုၢ်ခံယုၢ်ဒံး, သနာ်က့ဒီးအဆိဒုဒီး ပအဲၣ်ဒိးဟ့ၣ်တၢ်ဆၢကတီၢ် လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ, လၢအဝဲနီၢ်ကစၢ်ဒၣ်ဝဲကဘါထုကဖၣ်ဝဲဒၣ် လၢတလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိး ပဒီပုၢ်ဒီဝဲၢ်ပခိၣ်ပနၢ်သ့ၣ်တဖၣ် လၢတနံၤညါအံၤဟဲဒီးပာ်စီဆှံထီၣ်သကိးသး လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢသရိာ်စီဆှံအပူၤမ့ၢ်ဂ့ၤ, ဒီးဒ်န့ၣ်အသိး တနီၤဒုဒီးလၢဆဲးကျိးန့ၢ်တီအိၣ်ဝဲဒၣ်အဃိသတးဒီး ပဟ့ၣ်စ့ၢ်ကီးတၢ်ဆၢကတီၢ်လၢပသရၣ်ဒိၣ်အဆိကတၢၢ် ပအဲၣ်ဒိးဒုးနၢ်ဟူစ့ၢ်ကီး တလါညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဖဲလၢ ပတၢ်ဒုၣ်တၢ်အီၣ်တၢ်ဘူၣ်တၢ်ဘါဝံၤအလီၢ်ခံ ပအိၣ်စ့ၢ်ကီးဒီးအဝဲသ့ၣ်တဖၣ်အိၣ်ဒီးတၢ်ကတဲာ်ကတီၤလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ပှၤတၢတဂၤန့ၣ်မ့ၢ်ဝဲဒၣ် ပဖံဖံဟဲလံနၤ လၢပ ထိၣ်ဖိအဖံ ဖဲဖဲလံန့ၣ် အဝဲနီၢ်ကစၢ်ဒၣ်ဝဲ ပထံၣ်ဘၣ်အီၤတကတီၢ်ဘၣ်တကတီၢ် လၢဟ့ၣ်လီၤသးလၢတၢ်ဒ့တၢ်အူတကပၤ တလါညါအံၤစ့ၢ်ကီး အဖံနီၢ်ကစၢ်ဒၣ်ဝဲ ချုးန့ၢ်ဘၣ်ဝဲဒၣ်နံၣ်အဖျဲၣ်ဆၢက့ၤ အဃိသတးဒီးပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ် ဒီးပှၤခံဂၤတဂၤန့ၣ်မ့ၢ်ဝဲဒၣ် ပဝဲၢ်ထိၣ်ဆၣ်ဆၢ လၢမ့ၢ်ဝဲဒၣ်ကိၣ်ထိၣ်ဖိ ခဲဒုးဒီးအဝဲဒုးကဘၣ်တီခိၣ်ရိၣ်မဲဝဲဒၣ်လၢတၢ်သူၣ်ထီၣ်ဘှီထီၣ် တၢ်လုၢ်ဟံၣ်အဂီၢ်စ့ၢ်ကီး ဒီးပှၤသၢဂၤတဂၤန့ၣ် မ့ၢ်ဝဲဒၣ်ပဝဲၢ်သရၣ်စၢ်စံး, လွံၢ်ဂၤတဂၤန့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်ထူမုၣ်ဖီလၢအမ့ၢ်ဝဲဒၣ်ဖံစံလၢ်ဟဲမုၣ်အဖိမုၣ်, ဒီးပှၤသီတဂၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်နီၢ်သံၣ်ထူလၢအမ့ၢ်ဝဲဒၣ် ပဖံထူအ့မုၣ်အဖိမုၣ်, ဒီးပှၤသီတဂၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ် န့ၢ်ယၤထူ ခဲအံၤဒုးဒီးအဝဲ လဲၤမၤတၢ်လၢ ထံဂုၤကီၢ်ဂၤလၢယိၤကီၢ်တကပၤစ့ၢ်ကီး ဒီးဒ်န့ၣ်အသိးပှၤနွံဂၤတဂၤန့ၣ်မ့ၢ်ဝဲဒၣ် ပပုၢ်ဒ့ခွါစီၤကဲဒိၣ်, အဝဲဒုးဒီးခဲအံၤလဲၤမၤတၢ်လၢမလ့ၡါတကပၤစ့ၢ်ကီး ပကသ့ၣ်နီၣ်ဘၣ်လၢတၢ်ထုကဖၣ်, ဒီးတလါညါအံၤစ့ၢ်ကီး ပှၤလၢအအိၣ်ဒံးဝဲဒၣ်မ့ၢ်ဝဲဒၣ် ပဒီပုၢ်ဝဲၢ်ခွါဒိၣ်န့ၢ်ထူ လၢအမ့ၢ်ဝဲဒၣ် ပညါစီၤခုၣ်အမိၢ်အဖိခွါ အဝဲစ့ၢ်ကီးချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤ, ဒီးဒ်န့ၣ်အသိးပှၤခွံဂၤတဂၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်ပှ့ၤဖၠူၣ် လၢအမ့ၢ်ဝဲဒၣ်ဖံဖံမဲာ်ယဲၢ်အဖိမုၣ်, ဒီးပှၤဂၤ 10 န့ၣ်မ့ၢ်ဝဲဒၣ် ပပုၢ်ဒ့ခွါစီၤဒဲထူ လၢအမ့ၢ်ဝဲဒၣ်မၤဝဲစ့ထံအဖိခွါ, တနံၤညါအံၤစ့ၢ်ကီး အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်ဝဲဒၣ်ဃိးဝီတဝီ, ဒီးပှၤ 11 ဂၤဒီးအကတၢၢ်တဂၤန့ၣ် မ့ၢ်ဝဲဒၣ် ပပုၢ်ဒ့မုၣ်စ့စဲးဖိစ့ၢ်ကီး တလါညါအံၤ အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ, ဒီးပသ့ၣ်ညါလၢအဝဲသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဒီးတၢ်ကတဲာ်ကတီၤ လၢပဝဲကိးဒ်နီၢ်ဂၤဒဲးအဂီၢ်အဃိသတးဒီး ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလၢတၢ်ထုကဖၣ်, ဒီးဒ်န့ၣ်အသိး လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီး ပအိၣ်စ့ၢ်ကီးဒီးပခိၣ်ပနၢ် လၢဟဲဒီးဘူၣ်သကိးဘါသကိးယွၤလၢတၢ်လံာ်စီဆှံပူၤမ့ၢ်ဂ့ၤ, လၢဆဲးကျိးန့ၢ်တီမ့ၢ်ဂ့ၤ အိၣ်ဝဲဒၣ်လီၤ. အဃိသတးဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟံးန့ၢ်က့ၤတၢ်ရဲၣ်တၢ်ကျဲၤ ဒီးဒ်န့ၣ်အသိးအဝဲနီၢ်ကစၢ်ဒၣ်ကဘါထုကဖၣ် ဒီးပဒီပုၢ်ဒီဝဲၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပထံၣ်ဘၣ်စ့ၢ်ကီး ကစၢ်ပမိၢ်ပပၢ်သ့ၣ်တဖၣ် လၢအိၣ်လၢ line ဖီခိၣ် ဒ်မ့ၢ်ဒၣ်ဖံလဲၣ်သီ ဒီးပှၤအုၣ်ဂၤလၢအဲၣ်ဒိးပာ်ဖျါတၢ်ထုကဖၣ်သ့ၣ်တဖၣ်စ့ၢ်ကီး ပဟ့ၣ်တၢ်ဆၢကတီၢ်လၢအီၤန့ၣ်လီၤ. ဒီးပဝဲသ့ၣ်တဖၣ် လၢပသိးပကျါပှၤလၢအဲၣ်ဒိးပာ်ဖျါတၢ်ထုကဖၣ်မ့ၢ်အိၣ်စ့ၢ်ကီးဒီး ပာ်ဖျါထီၣ်လၢပကဘါထုကဖၣ်သကိးစ့ၢ်ကီးန့ၣ်လီၤ. ကလဲၤထီၣ်ဘၣ်ကၠိဘၣ် ဂ့ၤဂ့ၤဘၣ်ဘၣ် လၢတၢ်ချၢ ကထွါလီၤကန့ၢ်တန့ၢ် တဘၣ် တၢ်တူၢ်တၢ်ကျဲၤအီၤန့ၣ် ကမၤဝဲဒ်လဲၣ်ဒ်လဲၣ် ယဲလၢယတသ့တံၢ်ညါ တၢၣ်ပီၣ်လီၤဒၣ်လၢအဝဲပိာ်မုၣ်ဒီး အဝဲကကျဲၤဝဲလီၤဘၣ်. ဒီးလၢယဂီၢ်စ့ၢ်ကီး ကဘါထုကဖၣ် ကဲ ယ medical check ကွၢ်မၤဝဲ prostate grade 2 ဘၣ် လီၤလီၤဆဲးဒီး ယအိၣ်ကသံၣ်ဖီ ဒီး အိၣ်က့ၤကဲဆိဒီးဘၣ် ဆူညါ မ့ၢ်တကဲလီၤ တၢ်ဆူအအၢအသီမ့ၢ်ဘၣ်ဒီးဘၣ်လီၤဘၣ်. ဒီးဟံၣ်ဖိဃီဖိဒူၣ်ဖိထၢဖိ ကိးဒံကိးနီၢ်ဂၤဒဲး ကအိၣ်ဒီးတၢ်အိၣ်ဆူၣ်ချ့ဂံၢ်ဘါလၢပှဲၤ ဒီးပကအိၣ်ဒီး လၢပတၢ်အိၣ်မူပူၤ ပကအိၣ်ဒီး တၢ်လၢ အသန့ၤသးလၢယွၤအါအါဂီၢ်နီၤ. တၢ်ဘျုး စီၤအဲၣ်ဘျုးလၢပှဲၤ, စီၤအဲၣ်ဘျုးလၢပှဲၤ, သ့လဲၤသး ဖဲလဲၤသးတတဲနီတမံၤလၢၤဘၣ်. ကဲ, ပကဘါထုကဖၣ်လၢ တၢ်သးတဖျၢၣ်ဃီ, ဃုာ်ဒီးပဒူၣ်ဖိထၢဖိသ့ၣ်တဖၣ်လၢ တနံၤအံၤပအိၣ်လၢကစၢ်ခီၣ်ထံးမဲာ်ညါ လၢပကဆၢဂ့ၤဆၢဝါလိာ်သးလၢတၢ်ထုကဖၣ်န့ၣ်လီၤ. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နကတဲာ်ကတီၤန့ၢ်ပှၤ တၢ်ဆိၣ်ဂ့ၤဆိၣ်ဝါ လၢတနံၤညါအံၤ, ပအိၣ်ဘၣ်လၢကစၢ်ယွၤအဂၢၢ်ပူၤ, ဒီးနၢ်ဟူဘၣ်ကစၢ်ကလုၢ်ကထါတကတီၢ်ဘၣ်တကတီၢ်, ဒီးဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး, ပအိၣ်ဒီးတၢ်ဆၢကတီၢ်လီၤလီၤဆီဆီ လၢပကဘိၣ်ဘံဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါလၢချုးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, လါ September ဘီ, လါ September ဒူၣ်ဖိထၢဖိလၢတၢ်စံးဘျုးစံးဖှိၣ်, ဃုာ်ဒီးတနံၤအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢပကဘိၣ်ဘံလိာ်ပသးလၢတၢ်ထုကဖၣ်အဂီၢ်, တနံၤညါအံၤဒုးပူၤဖျဲးပှၤဒီးတၢ်ပာ်မၤသး, တၢ်ကၢၣ်တၢ်ကျူ, ဒုးပူၤဖျဲးပှၤဒီးတၢ်တတၢတနါသ့ၣ်တဖၣ်, တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်သူၣ်က့ၣ်သးကါမ့ၢ်ဂ့ၤ, အဒိၣ်ဒီးတၢ်စူၢ်တၢ်နာ်လၢအဂံၢ်စၢ်ဘါစၢ် လၢကတြီကစၢ်တၢ်ဆိၣ်ဂ့ၤကျဲခဲလၢာ်တနံၤညါအံၤ, ပထိၣ်စှၤလီၤလၢကစၢ်ယွၤအမဲာ်ညါခဲလၢာ်ဒီးကွၢ်ထီၣ်တၢ်သးကညီၤဆူနၤလီၤ. ယွၤပကစၢ်ဧၢ, လါ September လါတလါညါအံၤ, မ့ၢ်လါတလါလၢ ကစၢ်ယွၤကတဲာ်ကတီၤလံ ပဝဲဒူၣ်ဖိထၢဖိသ့ၣ်တဖၣ်တၢ်ဆိၣ်ဂ့ၤလီၤလီၤဆီဆီ လၢအဆိကတၢၢ်တနွံမုၢ်ယဲၢ်နံၤအံၤ, ပအိၣ်ဘၣ်လၢယွၤအမဲာ်ညါ လၢတၢ်ကွၢ်ထီၣ်တၢ်ဆူကစၢ်ယွၤအအိၣ်, ဒ်သိးပကပီၢ်ယၢ်လီၤပသး, ဒ်သိးပကဆီၣ်ယီၤပသး, ဒ်သိးပကမ့ၢ်ပှၤလၢအဆိကမိၣ်ဝဲဒၣ် တနံၤညါအံၤ တၢ်အိၣ်လၢကစၢ်အမဲာ်ညါဃုာ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်အံၤန့ၣ်, ဖဲပှၤလၢအဟၢဖၢသးဝံၣ်, ဖဲပှၤလၢအအီၣ်တအိၣ်သ့ၣ်တဖၣ် အဝဲသ့ၣ် မ့ၢ်လဲၤခီဖျိဒၣ်ဒ်လဲၣ်န့ၣ် ပလဲၤခီဖျိဘၣ်ပဝဲ ဘၣ်ဆၣ်ပဝဲပအိၣ်ဘၣ်ဒံးလၢယွၤအဂၢၢ်အပူၤ, ဒီးတၢ်ဂ့ၢ်တခါအံၤမ့ၢ်စ့ၢ်ကီးတၢ်လၢကစၢ်ခရံာ်မၤလိာ်ပှၤ လၢတၢ်ကွၢ်ဆၢၣ်မဲာ်, လၢတၢ်ဆီၣ်သနံးသ့ၣ်တဖၣ်အံၤအပူၤ, ကစၢ်ခရံာ်မၤလိာ်ပှၤလၢပကဒုၣ်တၢ်အီၣ်ဒီးဘါထုကဖၣ်လီၤ. ဒုၣ်တၢ်အီၣ်ဒီးဘါထုကဖၣ်ဝံၤ, တမ့ၢ်လၢပကမၤန့ၢ်တၢ်ခဲလၢာ်ခဲဆ့, တမ့ၢ်လၢပကလၢထီၣ်ပှဲၤထီၣ်, တမ့ၢ်လၢပကထူးထီၣ်တီၤထီၣ်, တမ့ၢ်လၢပကပိာ်ထီၣ်ပှီၢ်ထီၣ်ဘၣ်. မ့မ့ၢ်တခီတနံၤအံၤ ဒုၣ်တၢ်အီၣ်ဝံၤ, ဒီးမ့ၢ်ပှၤသ့ၣ်တဖၣ်လၢ အိၣ်မူပာ်ဖျါထီၣ်က့ၤကစၢ်ယွၤ, ကမၤတၢ်မျးကယၤပှဲၤပှဲၤလၢတၢ်ပီၢ်ယၢ်လီၤက့ၤသးဒ်ပှၤနံၤနဝ့ဖိသ့ၣ်တဖၣ်, ဒီးဒိးန့ၢ်ကစၢ်ယွၤအတၢ်သးကညီၤအသိးန့ၣ်, ပဝဲသ့ၣ်တဖၣ်ပအိၣ်လၢကစၢ်အမဲာ်ညါ, ဟးဒီးဆၢကတီၢ်နၣ်ရံၣ်အံၤ, ဒိးန့ၢ်ဘၣ်ဒံးအခွဲးလီၤ. တၢ်ဘျုးဒိၣ်မးလီၤ. စံးဘျုးယွၤဒိၣ်မးလၢတလါညါပအိၣ်ဒီး ဒူၣ်ဖိထၢဖိလၢချုးနံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ပဆၢဂ့ၤဘၣ် အဆိကတၢၢ်သရၣ်မုၣ်ဒံဒံ အဖိမုၣ်ဖိ လၢတလါညါအံၤ ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ, ပဆၢဂ့ၤအီၤဝဲသ့ၣ်ဒီပုၢ်ဝဲၢ်ဖိခံဂၤ, နကဲအီၤတၢ်ဂံၢ်တၢ်ဘါ ဃုာ်ဒီးသရၣ်မုၣ်ဒံဒံ, ဃုာ်ဒီးဘါထုကဖၣ်လၢကၠီဝါ နကဆိၣ်ဂ့ၤအီၤ, ဒီးဆိၣ်ဂ့ၤဘၣ်စ့ၢ်ကီးဒံးအပၢ်, ဘါထုကဖၣ်လၢတံလးဝ့ၢ် ကိၣ်ဆူၣ်ချ့သွံၣ်ထီၣ်မ့ၢ်ဂ့ၤ, တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်မၤဘျါက့ၤန့ၢ်အီၤခဲလၢာ်ခဲဆ့, ဃုာ်ဒီးတနံၤအံၤပအိၣ်ဒီးဖိခွါစီၤဒဲထူ, အဝဲပှဲၤဒီး 8 နံၣ်တီတီ, ပဆၢဂ့ၤလၢတၢ်ထုကဖၣ် လၢကစၢ်သးဘိယွၤဖိခွါတဂၤအံၤ ကမ့ၢ်ပှၤလၢအဘၣ်ဆိၣ်ဂ့ၤဆိၣ်ဝါ, ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်, ဒ်န့ၣ်အသိး ကမ့ၢ်ဖိခွါတဂၤလၢယွၤအလၤကပီၤအိၣ်ဖျါဒီး နကဆိၣ်ဂ့ၤဘၣ်စ့ၢ်ကီးဒ်မိၢ်ပၢ် ပပုၢ်ဒ့မုၣ် မၤဝီစံထံ ဃုာ်ဒီး ပဝဲၢ်ခွါကိၣ်သ့စၢၣ်, ဘၣ်ထုကဖၣ် ပနၢ်ဟူလၢပဝဲၢ်ခွါကိၣ်သ့စၢၣ် အကဆီတဒုအီၣ်ဘၣ်ဟုသးခံထၢၣ်, ဒီးမနၤကဒါလၢပှၤဆိကမိၣ်လၢ ဘၣ်ကမူဧါ, ဘၣ်ဆၣ်တနံၤအံၤကစၢ်ဧၢ နဘျုးလီၤ အီၣ်ဒီးအဆၣ်တစဲးတစဲးလံအဃိ, ကစၢ်ဧၢ, တၢ်ဒံးစၢ်ဝဲပနၢ်တပၢၢ်ဘၣ်, ဘၣ်ဆၣ်ပဒိသူၣ်ဒိသး လၢပဘါထုကဖၣ်သကိးအဃိ, ကစၢ်ယွၤကမၤတၢ်န့ၣ်လီၤ. ဆိၣ်ဂ့ၤကဆီဒုးကိၣ်စူၢ်ချ့ထီၣ်က့ၤ, ဒီးတကးဒံးဘၣ် ပဝဲၢ်ခွါကိၣ်သ့စၢၣ် ဒီးပှၤလၢအမၤသကိးတၢ်ကိးဂၤဒဲး ဒီးဆၣ်ဖိကီၢ်ဖိသ့ၣ်တဖၣ် လၢဖံးတၢ်မၤတၢ်ကိၣ်စူၢ်ချ့ကိးဒ်နီၢ်ဂၤဒဲး, ဒီးဆၣ်ဖိကီၢ်ဖိကိၣ်စူၢ်ချ့ကိးဒ်ဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပအိၣ်ဒီး ပသရၣ်စၣ်စံ အဝဲဒၣ်စ့ၢ်ကီးထဲန့ၣ်ညိပျဲၢ်ဆၢက့ၤ တလါညါအံၤန့ၣ်လီၤ. ပဆၢဂ့ၤဘၣ်ပဒ့ခွါသရၣ်စၣ်စံ, မ့ၢ်ပှၤတဂၤလၢကစၢ်ယွၤဟ့ၣ်သါအီၤတၢ်လၢအါမး, ဒီးမ့ၢ်ပှၤတဂၤလၢဒိၣ်ပၢဒိၣ်ဆှၢသးလၢကစၢ်ယွၤအသိး, အဝဲသ့ၣ်ဒီမါဝၤခံဂၤပထံၣ်, ဂီၤခီဘၣ်ဝၤဟဲ ဟါခီဘၣ်မါဟဲ, ခီဖျိလၢ ဖိတဂၤအဃိလီၤ. ကစၢ်သးဘိယွၤဧၢ, ပထံၣ်ဘၣ်အဝဲသ့ၣ်မ့ၢ်ပှၤလၢအဟ့ၣ်ဆၢကတီၢ်, မ့ၢ်ဘၣ်နီၤဖးဝဲဒၣ်တဂၤတဆၢကတီၢ်ဘၣ်ဆၣ်, ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်ရ့လိာ်သးဒီးကစၢ်ယွၤ နကဆိၣ်ဂ့ၤဘၣ်သရၣ်စၣ်စံ ဝဲဒၣ်ဒီးကလံၤပူၤလၢာ်အိၣ်တခါအံၤန့ၣ်, ပနၢ်ဟူလၢအဝဲဒၣ်တဲဝဲဒၣ်တဘျီဘျီလီၤ. အဃိတနံၤအံၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ကစၢ်မ့ၢ်တၢ်သ့တၢ်လၢာ်ကစၢ်လၢမၤဘျါက့ၤတၢ်ဒီး မၤကဆှီက့ၤတၢ်အသိးန့ၣ် မၤဘျါက့ၤကစၢ်ဖိခွါတဂၤအံၤ ဃုာ်ဒီးဟံၣ်ဖိဃီဖိ, ဘါထုကဖၣ်စ့ၢ်ကီး လၢပအိၣ်ဒီးဖံဖံဟ့ၣ်လံနၤ မိၢ်လၢထဲန့ၣ်ညိပျဲၢ်ဆၢက့ၤလီၤ. ဒီးကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်အမိၢ်ဒီးအပၢ်, နကဲအီၤတၢ်ဂံၢ်တၢ်ဘါ, အမိၢ်က့ၤဝဲက့ၤလၢဝ့ၢ်တကူၣ်, ဃုာ်ဒီးအဒဲးမုၣ်, ကစၢ်သးဆိၣ်ဂ့ၤအီၤ လဲၤတၢ်ဒီးဟ့ၣ်အီၤတၢ်ဂံၢ်တၢ်ဘါ, က့ၤကတုၤဂ့ၤဘၣ်ဘၣ်လံပနၢ်လၢ, ဒီးတကးဒံးတၢ်လၢဘၣ်ဖံးဘၣ်မၤတခါဂ့ၤတခါ နဆိၣ်ဂ့ၤအီၤ, ဒီးတကးဒံးဘၣ်လၢခရံာ်တၢ်အိၣ်ဖှိၣ်အပူၤတၢ်လၢအလိၤ, ပထံၣ်ဘၣ်မ့ၢ်ပှၤလၢတၢ်ဒ့တၢ်အူတဖၣ် ပတထံၣ်နါစိၤအီၤလီၤပျဲၢ်လီၤဟိ, မၤဂ့ၤကတၢၢ်လီၤ. ဆိၣ်ဂ့ၤဘၣ် ဖံဖံဟ့ၣ်လံနၤကပှဲၤပှဲၤဘါအီၤဆိၣ်ချ့, ဃုာ်ဒီးဖုပၢ်လၢဘၣ်ထွဲဒီးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢပှဲၤဖၠူၣ် လၢချံးန့ၣ်ဒုးပျဲၢ်ဆၢက့ၤလၢတလါညါအံၤစ့ၢ်ကီးလီၤ. မ့ၢ်ပှၤသဘျ့တဂၤလီၤ. ပဆၢဂ့ၤအီၤလၢကိၣ်ဆူၣ်ချ့, လၢပှဲၤပှဲၤဘါ, ဒီးတကးဒံးဘၣ် တၢ်ဖံးတၢ်မၤလၢစုထံၣ်န့ၣ် ဖံးမၤခဲလၢာ်ခဲဆ့, ကဘၣ်ဆိၣ်ဂ့ၤဆိၣ်ဝါလၢနၤ, အိၣ်ဒီးလဲၤတၢ်ဒီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပှၤကဲဒိၣ်, ကစၢ်ဧၢ, အဝဲဒၣ်အပူၤကွံာ် ပသ့ၣ်ညါလၢကဘၣ်လဲၤမၤတၢ်လၢထံဂၤကီၢ်ဂၤ, ဒီးခီဖျိလၢကစၢ်ဒုးအိၣ်ထီၣ်ဘၣ်ဂ့ၤဘၣ်ဘၣ်, ဒီးတၢ်ဖံးတၢ်မၤလၢလဲၤဖံးလဲၤမၤလၢကီၢ်မလ့ၡါ ကစၢ်ခ့ပထံၣ်အီၤဖိလံၤဘၣ်ဖီ အါတက့ၢ်ပဘၣ်ဘါထုကဖၣ်လၢအဝဲသ့ၣ်အဂီၢ်တခါဒ်မ့ၢ်ဒၣ်အိၣ်ဒၣ်လၢထဲအိၣ်ဘၢၣ်စ့ၢ်ကီးအါဒဲးလီၤ. အဝဲသ့ၣ်တဖၣ်အိၣ်ဒၣ် passport တဘ့ၣ်လီၤ, visa တအိၣ်လၢၤနီတဂၤလၢၤဘၣ်. အဃိအဝဲသ့ၣ်ဘၣ်ပလီၢ်သးလၢ မ့ၢ်ထံၣ်ဝဲဒၣ်ဒီး police သ့ၣ်တဖၣ်န့ၣ် အဝဲသ့ၣ်ကဘၣ်ဟးဆှဲးဝဲဒၣ်သ့ဖဲသ့, မ့တမ့ၢ်ဒီးအဝဲသ့ၣ်တဖၣ်ကဘၣ်ဝဲတၢ်ကူၣ်သ့ဟးဒီးနါစိၤတသ့ဘၣ်. မ့ၢ်တၢ်အဂၤဒုးမီၢ်မုၢ်ခဲလၢာ်လီၤ. ဒီးတနီၤနီၤအဲၣ်ဒိးဟဲက့ၤ, တနံၤတၢ်လဲၤပသ့ၣ်ညါဝဲဖိတဂၤဟဲက့ၤ, ဒီးကစၢ်သ့ၣ်ညါဝဲဒၣ် ပသရၣ်မုၣ်လ့လ့ဝါ အဆွေမျိုးလီၤ, ဒ်သးဒ်, ဒီးပှၤတနီၤလဲၤစၢၤဝဲဒၣ် တမ့ၢ်လၢအဝဲသ့ၣ်ဟဲက့ၤဟးဘၣ်, ခီဖျိအိၣ်တဆူၣ်အဃိ, ကစၢ်ဧၢ, ဆိၣ်ဂ့ၤဖိလံၤသ့ၣ်တဖၣ် လဲၤမၤတၢ် ပသးခုလၢပထံၣ်ဘၣ်အဝဲသ့ၣ်လဲၤမၤဘၣ်တၢ်ဒီးဟးဘၣ်သဘျ့အိၣ်ဘၣ်သဘျ့လီၤ. ဘၣ်ဆၣ်မ့ၢ်ကွၢ်အဝဲသ့ၣ်တဖၣ်ဘၣ်အိၣ်ဘၢၣ်စ့ၢ်ကီးခါအံၤစ့ၢ်ကီးကစၢ်ဧၢ, မ့ၢ်တၢ်တခါလၢမၤသးတမုာ်ပှၤလီၤ. မ့ၢ်ထံၣ်ပှၤသးခုဟဲမၤဘူၣ်မၤတီၢ်ဘၣ်ဆၣ် မ့ၢ်ကွၢ်အိၣ်ဒီးအိၣ်ဘၢၣ်စ့ၢ်ကီးအဒဲးလီၤအဃိန့ၣ်, ကစၢ်ဧၢမ့ၢ်သ့ လၢအဝဲသ့ၣ်တဖၣ်အဂီၢ် နကတဲာ်ကတီၤလၢတၢ်ဆိၣ်ဂ့ၤတခါလၢကီၢ်မလ့ၡါအပူၤ, ကမၤန့ၢ်ကစၢ် UN ကိးဒ်နီၢ်ဂၤဒဲး, မ့ၢ်မၤန့ၢ် UN အခါန့ၣ် အဝဲသ့ၣ်တဖၣ်မ့ၢ်ဟးနာ်က့ UN အခါအိၣ်လၢစုပူၤဖိခွါကီၢ်သ့, အဃိကစၢ်ဧၢ ဘါထုကဖၣ်လၢဖိလံၤသ့ၣ်တဖၣ် လၢတၢ်ဖံးတၢ်မၤ, ဒီးတနီၤ ကစၢ်သးဘိယွၤ ပထံၣ်ဘၣ်လၢတၢ်ဖံးတၢ်မၤအခိၣ်နၢ်ဒီး ပဘၣ်လီၢ်ဘၣ်စး သးခု, ပစံးဘျုးဘၣ်ဆၢဘၣ်စၢၤဖိလံၤ လၢလဲၤမၤလၢမလ့ၡါသ့ၣ်တဖၣ်ကိးဒံနီၢ်ဂၤဒဲး, လီၤဆီဒၣ်တၢ်ပဒံးပှၤကဲဒိၣ်, နကဆိၣ်ဂ့ၤအီၤန့ၣ်တက့ၢ်. ယွၤကစၢ်ဧၢ, ပအိၣ်စ့ၢ်ကီးဒီး ကညးစံးလၢမိၢ်ဖိမုၣ် လၢချုးန့ၣ်မ့ၢ်ပျဲၢ်ဆၢက့ၤ တလါညါအံၤ ထူမုၢ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်လီၤ. နကဟ့ၣ်အီၤက့ၤတၢ်ဘါ, မ့ၢ်ပှၤတဂၤလၢဖံးတၢ်မၤတၢ်, ဒီးအိၣ်ဒီးတၢ်ဖံးတၢ်မၤလၢအဝဲဒၣ် တၢ်ဖံးတၢ်မၤလၢဘၣ်ထွဲဒီးဟိဆိၣ်ဂ့ၤအီၤ, အံးထွဲကွၢ်ထွဲပၢဆှၢအီၤ ကဘၣ်ဆိၣ်ဂ့ၤလၢနၤအဃိဒီး ညါစံးလၢမိၢ်, ကွဲးကွဲးဘါအီၤဆိၣ်ချ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢ ပှဲၤပှၤကိၣ်တိာ်စၢ်ဆၢအီၤ, ကစၢ်ယွၤဧၢ, ပသးခု လၢန့ၢ်ပှၤ ပှဲၤပှၤကိၣ်တိာ်စၢ်ဆၢ, ပှၤဒုးမုၢ်ဆါဟီတမံၤ, မၤတၢ်ဒီနံၤဒီနံၤ အဃိပထံၣ်ဘၣ် လၢတၢ်တီခိၣ်ရိၣ်မဲလၢတၢ်ဘှီဒီးသူၣ်ထီၣ်လၢခရံာ်တၢ်အိၣ်ဖှိၣ်အပူၤ, တၢ်ဒါကၠီပျါမ့ၢ်ဂ့ၤ, ဒ်န့ၣ်အသိး တၢ်ဖံးတၢ်မၤတခါဂ့ၤတခါဂ့ၤ တုၤအမၤဝဲဝံၤတခါဘၣ်တခါ, ဒီးကစၢ်ဧၢ, စံးဘျုးနၤဒိၣ်မး လၢတလါညါဝဲချုးန့ၣ်ပျဲၢ်ဆၢက့ၤ, ဆိၣ်ဂ့ၤဘၣ်အမါသးဘိလၢမ့ၢ်သးမဲာ်ခုၣ်ဖီ နကဆိၣ်ဂ့ၤအီၤ, လၢဘီမုၢ်တၢ်သးခုကစီၣ်အပူၤစ့ၢ်ကီး မ့ၢ်ပှၤလၢဟ့ၣ်လီၤဒၣ်တၢ်လၢ်, ဒီးလၢ တၢ်တ့အီၣ်ဖီမ့ၢ်ပှၤလၢဟ့ၣ်လီၤဆၢကတီၢ်, ဒီးတကးနဆိၣ်ဖိမုၣ်ဖိ ဒၣ်ထဲတဂၤလီၤ နကဆိၣ်ဂ့ၤအီၤဘၣ်ဘၣ်စံးလၢနၤ, ကိၣ်တိာ်စၢ်ဆၢမိၢ် ကိၣ်ဆူၣ်ချ့, သးပှၢ်လံ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ဘါထုကဖၣ်စ့ၢ်ကီး မ့ၢ်ပှၤခံနဲဒီးပှၤလၢအဘၣ်ထွဲဒီးလီၤဆီဒၣ်တၢ်ဘါထုကဖၣ် လၢနကဆိၣ်ဂ့ၤဘၣ်ကဲကုၢ်ပၢ် လၢခးစးကါကမျၢၢ်, စီၤညါကမိၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကိၣ်တိာ်စၢ်ဆၢဒီးဒူၣ်ဖိထၢဖိဒီးစံးထံၣ်တၢ်ဖံးတၢ်မၤတၢ်လၢဖံးမၤခဲလၢာ်ခဲဆ့, မ့ၢ်ပှၤလၢသူၣ်ဂ့ၤသးဝါ, မ့ၢ်ပှၤတဂၤလၢအဲၣ်တၢ်ဖံးတၢ်မၤအသိးန့ၣ်, ဆိၣ်ဂ့ၤအီၤလၢတၢ်နီၢ်န့ၣ်တက့ၢ်. ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပဖိမုၣ်သံၣ်ထူ, ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်ဖိမုၣ်ဖိအံၤ, အဝဲမ့ၢ်ဝဲဒၣ်ပှၤတဂၤလၢ ကစၢ်ယွၤဆိၣ်ဂ့ၤအီၤလီၤလီၤဆီဆီ, ဒီးမ့ၢ်ဝဲဒၣ်ဖိသဒါ, အဝဲဒၣ်ဒီးလဲၤဖံးလဲၤမၤတၢ်လီၤ. ကစၢ်သးဘိနကဆိၣ်ဂ့ၤအီၤ ဘါထုကဖၣ်လၢအဝဲဒၣ်အဂီၢ်, အမိၢ်န့ၣ်အိၣ်တဆူၣ်ဘၣ်အါအါဖိဝဲဘၣ်ကွၢ်ဝဲဒၣ်, ဒီးဘါထုကဖၣ် ညါဆ့မိၢ်လီၤ နကဆိၣ်ဂ့ၤအီၤ, နၢ်ဟူဘၣ်လၢကလံၤစၢ်ဘါစၢ်ဖးဒိၣ်တုၤဒၣ်လဲာ်မ့ၢ်ဘၣ်ကသ့ဝဲအပတီၢ်န့ၣ်လီၤ. အဃိဘါထုကဖၣ်မၤသံၣ်ထူ လၢတၢ်အံးထွဲကွၢ်ထွဲအမိၢ်, ဒီးတကးဒံးဘၣ်လၢတၢ်ဖံးတၢ်မၤအပူၤဒၣ်လဲာ် နကဆိၣ်ဂ့ၤအီၤ, ယွၤတၢ်ဂံၢ်တၢ်ဘါမ့ၢ်သးစၢ်တဂၤအသိး, ဘၣ်ဆိၣ်လၢနၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တၢ်တိာ်တၢ်ပညိၣ် တၢ်ဖံးတၢ်မၤလၢဖံးမၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပတံၤဒီတညါဝဲဒၣ်ပာ်ဖျါတၢ်ထုကဖၣ် ပာ်ဖျါလၢအဝဲဒၣ် အဂံၢ်စၢ်ဘါစၢ်စုကိ, အဃိဘါထုကဖၣ်ခံဒၣ်လဲာ် ဘၣ်အိၣ်ဝဲဒၣ်ကသံၣ်ကသီ ခီဖျိမၤကွၢ်အသးဒီး ပှၤထံၣ်ဝဲဒၣ်တၢ်ဆူးတၢ်ဆါသ့ၣ်တဖၣ်အဃိ ဘၣ်အိၣ်ကသံၣ်ကသီ, ကစၢ်ဧၢ, ဆိၣ်ဂ့ၤဘၣ်ကစၢ်ဖိခွါအံၤ, မ့ၢ်ပှၤလၢအသးတီဒိၣ်မး လၢတၢ်ဖံးတၢ်မၤဒိၣ်မး အသးတီဒီးနၤလၢတၢ်စူၢ်တၢ်နာ်, ဆိၣ်ဂ့ၤဒီးပှၤခံဂၤလၢာ်, ဒီးတၢ်ဖံးတၢ်မၤလၢကဟံးစံးတၢ်ဆါ တၢ်ဖံးတၢ်မၤဆိၣ်ဂ့ၤအီၤ, ဒီးတကးဒံးဘၣ်ဒီးဖိသ့ၣ်တဖၣ်လၢမ့ၢ်သးအိၣ်ဒၣ်မုၢ်သဘျ့ခွါသဘျ့ခဲလၢာ်လီၤ. ကညးဖိခွါဖိ အဝဲဒၣ်တ့ၢ်လီၤကလဲၤမၤလိတၢ်, ဘါထုကဖၣ် နံၣ်လဲၢ်နံၣ်ပတံၤသ့ၣ်တဖၣ် က့ၤသးစၢ်သ့ၣ်တဖၣ် ကဟးထီၣ်လၢထံကီၢ်တဘ့ၣ်ပူၤကိးမး, ပှၤသးပှၢ်တၢ်လဲၤဒီးမၤထံၣ်တၢ်ဝဲဒၣ်တဘျီတဘျီလံ. အဃိဘါထုကဖၣ်လၢနကဆိၣ်ဂ့ၤဘၣ်ဖိခွါတဂၤအံၤ, ယွၤတၢ်ဂံၢ်တၢ်ဘါ ယွၤတၢ်ဆိၣ်ချ့, ဒီးဒ်ပာ်တူၢ်ပာ်လၢအဂီၢ်အသိးန့ၣ် ကစၢ်သးဘိယွၤဧၢ, တၢ်လၢထီၣ်ပာ်ထီၣ်ကမၤအသး ဒီးနကဆိၣ်ဂ့ၤဘၣ်ဖံဖးဒိၣ်, ဒီးဖံလၢမ့ၢ်ဒၣ် တံၤဒီမံၤပှၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်ဒီးပဒ့ခွါနံၣ်ယၤထူ, ဖိခွါတဂၤအံၤမ့ၢ်ဖိခွါလၢဆီၣ်လီၤသး, ဒီးမ့ၢ်ပှၤတဂၤလၢ အိၣ်ဒီးတၢ်သ့တၢ်ဘၣ်အါမး, အိၣ်လၢဖံခါဒီးပအဲၣ်ဘၣ်အီၤ, မ့ၢ်ပှၤခိၣ်ဖှံခံဖှံ, ပထံၣ်ဘၣ်လၢတၢ်လိၣ်ကလဲာ်ဘီခဲလၢာ်လီၤ. အက့လဲၤမၤတၢ်လၢယိၤကီၢ် မတၤလၢပှၤကအဲၣ်ဘၣ်အီၤ, ဒီးအဝဲစ့ၢ်ကီးမ့ၢ်ပှၤတဂၤလၢ ဖံဘၣ်မၤအီၤတၢ်ဒီးဘၣ်ဘျုးဘၣ်ဆိၣ်လၢနၤ, ဒီးတၢ်မၤလၢအဝဲအဲၣ်ဒိးမၤဝဲဒၣ်, ဒီးတၢ်မၤလၢမၤဘၣ်ဝဲ, ကမ့ၢ်တၢ်လၢလီၤပလိာ်လီၤသး, ဒီးဒိၣ်တကတိၤန့ၣ် တၢ်ခွဲးတၢ်ယာ်လၢလၢပှဲၤပှဲၤလၢအိၣ်ဘှံးနံၤ ကဘူၣ်ဘၣ်ဘါဘၣ်ယွၤကသ့န့ၣ် မၤစၢၤဘၣ်န့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပပှၤဒိးန့ၢ်ထူလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ကစၢ်ဖိခွါ ပှၤဒီပုၢ်ဝဲၢ်သ့ၣ်တဖၣ် အိၣ်ထဲပိာ်ခွါလီၤ. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢလီၢ်ကမၢကမၣ်အါစဲတၢ်အူတၢ်အီၣ်န့ၣ်ကိးဂၤဒဲး, ဘၣ်ဒ့ခွါဒိးန့ၢ်ထူ, အိၣ်ဒီးကလုာ်မုၢ်ကထါဆၢကတီၢ်သူၣ်ဂ့ၤသးဝါ, နကဆိၣ်ဂ့ၤအီၤလၢတၢ်ဖံးတၢ်မၤအပူၤ, ဒီသဒၢအီၤဒီးတၢ်လ့ပစီသ့ၣ်တဖၣ်, ပသ့ၣ်ညါလၢပှၢ်ပူၤနာ်က့အိၣ်, အဃိသ့ၣ်ဟးဆှဲးဝဲဒၣ်ဘၣ်ဃးဒီးတၢ်မူၤတၢ်ဘှီမ့ၢ်ဂ့ၤ, တၢ်အိၣ်သံအိၣ်ဂၤမ့ၢ်ကနံၣ်ခဲလၢာ်ခဲဆ့, ဒီးဒ်မ့ၢ်ပှၤသ့ၣ်တဖၣ်လၢသ့ၣ်အိၣ်ဒီးတဲာ်တီၤသ့ၣ်တဖၣ်အသိးန့ၣ်, ကမ့ၢ်ပှၤသ့ၣ်တဖၣ်လၢကျဲးစၢးတၢ်, ဒီးမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါ, တၢ်ဘၣ်ထွဲဒီး company သ့ၣ်တဖၣ်, တၢ်ဘၣ်ထွဲဒီးမုၢ်ဂၤဖါတံၢ်, အဒိၣ်ဒီးတၢ်အံးထွဲကွၢ်ထွဲဆၣ်ဖိကီၢ်ဖိ, တၢ်နီၣ်သိလ့ၣ်ခဲလၢာ်ဆိၣ်ဂ့ၤအီၤ, ဒီးလၢတၢ်ဖံးတၢ်မၤအပူၤန့ၣ် ယွၤအလၤကပီၤပူၤဖျါလၢသနၢၣ်ဖိသနၢၣ်ဒဲးကသ့, နကအံးထွဲကွၢ်ထွဲပၢလၢဆိၣ်ဂ့ၤမၤစၢၤဘၣ်ပတၢ်ဒိးန့ၢ်ထူ, ကးဒံးဘၣ်စီၤခုၣ်ဂ့ၤ, ဘါထုကဖၣ်လၢအဂီၢ် ပူၤလီၢ်ပူၤကျဲသ့ၣ်တဖၣ် ပနာ်လၢကဘၣ်လီၤဘၣ်စးလံ. နကဆိၣ်ဂ့ၤဘၣ်စ့ၢ်ကီးမိၢ်ခဲလၢာ်သကိးဒီး ဖိခံဂၤလၢဒဲကဝီၤ နကဆိၣ်ဂ့ၤအီၤ, နၤထုဒီပုၢ်ဝဲၢ်ခံဂၤလၢာ်စ့ၢ်ကီး နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်ဆၢဆၢ ကွဲးအံၤကွဲးဘါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖိဒိၣ်မုၣ်ဆံးလၢအမ့ၢ်ဒၣ် စၢစဲးဖိ ဘါထုကဖၣ်လၢဖိမုၣ်အဂီၢ်လီၤ. အဝဲမ့ၢ်ပှၤသ့စံးသ့ကတိၤဒိၣ်မး, ဒီးမ့ၢ်ကစၢ်ဖိမုၣ်တဂၤလၢ အဲၣ်ကစၢ်ယွၤ, လံၤကစၢ်ယွၤ, အိၣ်ဒီးတၢ်သ့စံးသ့ကတိၤ ဖျဲၣ်ဖျဲၣ်ရှါရှါ ခ့မၤလိမၤဒိးတၢ်လံ. ဆိၣ်ဂ့ၤအီၤလၢတၢ်မၤလိမၤဒိးအပူၤ, ယခိၣ်နူာ်လၢတိၢ်ဒၣ်ညီသးပ့ၤနီၣ်တၢ်ခီကျဲးစၢးတၢ်, ဒီးတလါညါအံၤ ဒ်အဝဲချုးန့ၢ်ယိၤဖျဲၣ်ဆၢက့ၤအလါအသိး, နကဆိၣ်ဂ့ၤအီၤ ကွဲးအံၤကွဲးဘါအိၣ်ဆူၣ်အိၣ်ချ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တလါညါအံၤဒီး ပအိၣ်စ့ၢ်ကီးဒီးတံၤသးဒိၣ်မ့ၢ်ပူၤ အလံာ်ဖိတဃံၣ်ခံဂၤ လၢအမ့ၢ်ဝဲဒၣ် ဖိဒိၣ်မုၣ်ဖိဒိၣ်ခွါခံဂၤအံၤစ့ၢ်ကီး အဝဲဒၣ် ပသ့ၣ်ညါဝဲဒၣ်လၢ 16 သီန့ၣ် အဝဲသ့ၣ်ချုးန့ၢ်စ့ၢ်ကီး ယိၤဖျဲၣ်ဆၢက့ၤ 2 နံၣ်တနံၣ်, ညီတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်လၢဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် လၢချုးန့ၢ်ဝဲဒၣ် ကစၢ်ယွၤအတၢ်ပာ်မူအကျါ, နဖိခွါလၢမ့ၢ်ယဲစ့ၢ်ကီးပာ်လီၤ တလါညါ 16 သီန့ၣ်, ကစၢ်ယွၤပာ်မူပှဲၤဒီး 16 နံၣ်တီတီလံ, 13 နံၣ်တီတီလံ. ကစၢ်ဧၢ, မ့တမ့ၢ်လၢနပာ်မူ, မ့တမ့ၢ်လၢနသူ, ဒီးမ့တမ့ၢ်လၢန့ၣ်ဘၣ်အခွဲးန့ၣ်သံက့ၤလံ. ဘၣ်ဆၣ်ကစၢ်ဧၢ, မ်ပကသံ လၢတၢ်လၢအတဘၣ်ယွၤအသးသ့ၣ်တဖၣ်ဒီး ကစၢ်တၢ်ပာ်မူခဲအံၤန့ၣ်, ကစၢ်အသးကမံဘၣ်, ဒီးကသးခုဘၣ်စ့ၢ်ကီး ကစၢ်ဧၢ, ကျဲသးစီဆှံမၤတၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ပဘါထုကဖၣ်လီၤ ဒီပုၢ်ဝဲၢ်သ့ၣ်တဖၣ်လၢမၤဘူၣ်မၤတီၢ် ဒီးပထံၣ်ဘၣ်လၢဘူၣ်သကိးဘါသကိးတၢ် ဖံဖံလၢာ်သီ, ကစၢ်ဧၢ, ဆိၣ်ဂ့ၤအီၤန့ၣ်တက့ၢ်. ယတၢ်ဂံၢ်တၢ်ဘါတၢ်ယၤဒီးဆူညါဒီး ပာ်လီၤစုဘျီဘျီတခံတကး, ကစၢ်မၤဘျါက့ၤခဲလၢာ်ခဲဆ့, ဒီးနကတၢ်ဂံၢ်တၢ်ဘါတၢ်ဆိၣ်ချ့လၢပှဲၤန့ၣ်တက့ၢ်. ကစၢ်ဧၢ, တနံၤညါအံၤပအိၣ်ဒီး စးထီၣ်လၢဂီၤထၢၣ်သၢပအိၣ်ဒီး တၢ်ခုကယာ်ကၠိ သရၣ်သရၣ်မုၣ်သ့ၣ်တဖၣ် မၤသပှၢ်ပှၢ် ကျဲးစၢးသပှၢ်ပှၢ်, ဒီးပနၢ်ဟူဘၣ်ကစၢ်အကလုၢ်ကထါ, ဒ်န့ၣ်အသိးပအိၣ်ဒီးပတံၤတၢ်လၢဒုးသ့ၣ်နီၣ်ထီၣ်က့ၤပှၤ, ပကဒိၣ်တုာ်ခိၣ်ပှဲၤလၢနီၢ်သးအဂံၢ်အဘါ, ဒီးပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢဟဲ လၢပဝဲ ပပုၢ်သ့ခွါသရၣ်ဒိၣ်မၠါန့ၣ်, ဒီးဒူၣ်ဖိထၢဖိလၢဟဲဒီးဟ့ၣ်ဂံၢ်ဘါပဝဲသ့ၣ်တဖၣ်ကိးဒံနီၢ်ဂၤဒဲး ဃုာ်ဒီးတၢ်သူၣ်သးဆၢသ့ၣ်တဖၣ် ပနာ်လၢပကဟ့ၣ်က့ၤထီၣ်လံ, နကဆိၣ်ဂ့ၤအီၤ, ဒီးပနၢ်ဟူဘၣ်စ့ၢ်ကီးလၢ ပဘိသီလၢမ့ၢ်ဒၣ်သရၣ် Thomas, အဝဲမ့ၢ်ပှၤတဂၤလၢပသးဘၣ်တၢ်သးအံၤအါမး, ဒီးမ့ၢ်ပှၤကလုာ်ကျါန့ၣ် မ့ၢ်ပှၤတဂၤလၢဖျိးစိလီၤ. ဘၣ်ဆၣ်ကစၢ်ဧၢ, ပသ့ၣ်ညါလၢကစၢ်ခီက့ၤအီၤ, မ်ကပထံၣ်ဘၣ်ဝဲဒၣ် ဖိနကဆိၣ်ဘၣ် ဖိမုၣ်ဖိခွါလၢအိၣ်တ့ၢ်ဒၣ် Jenna Thomas မ့ၢ်ဂ့ၤ, Marcy Love မ့ၢ်ဂ့ၤ, နကဆိၣ်ဂ့ၤဝဲသ့ၣ်ဒီးအဒိၣ်ကတၢၢ်ညါ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပတံၤသကိးၡံမိၣ်လီၤ. အဝဲဒၣ်စ့ၢ်ကီးတနံၤအံၤ ချုးန့ၢ်ယိၤဖျဲၣ်ဆၢက့ၤ 28 သီ ဆိၣ်ဂ့ၤဘၣ်အဝဲ လၢဟံၣ်ကလၢၤပူၤဘၣ်အီၤလွံၢ်ဂၤ, မိၢ်အိၣ်ဒီးတၢ်ဂံၢ်စၢ်ဘါစၢ်, အဝဲမုၢ်အိၣ်ဒီးတၢ်ဂံၢ်စၢ်ဘါစၢ်, အဖိဒိၣ်မုၣ်မၤကတၢၢ်န့ၣ် ချုးန့ၢ်ယိၤဖျဲၣ်ဆၢက့ၤ, အဃိဘါထုကဖၣ်လၢမၤဘိဘိကစၢ်ဧၢ, လၢပှၤနစၢ်ဖိယ့ၣ်ၡူးခရံာ်အခိၣ်ဆူၣ်ချ့, အပှဲၤအံၤပှဲၤဘၣ်ဘၣ်ဘၣ်ဆှၢနၤသပှၢ်ပှၢ်သ့ကန့ၢ်အီၤဘၣ်ဆၢဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢပအိၣ်ဒီး September ဘီသ့ၣ်တဖၣ်လၢတၢ်ကတဲာ်ကတီၤလီၤ. တၢ်နီၢ်နီၢ်အိၣ်လၢထံလီၢ်ကီၢ်ပူၤ နီၢ်အိၣ်လၢထံဂၤကီၢ်ဂၤ, ဒီးပှၤလၢသုကလဲၤကတဲာ်ကတီၤတၢ်, ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤ ပစံးဘျုးစ့ၢ်ကီးပၢ်သ့ၣ်တဖၣ် လီၤဆီဒၣ်တၢ်သၢ လၢအဝဲဒၣ်ဟဲအိၣ်သကိးပှၤ ဒီးကဟဲ research ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်လီၤ. ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢပဝဲခရံာ်တၢ်အိၣ်ဖှိၣ် အမ့ၢ်တၢ်အိၣ်ဖှိၣ်လၢအသးစၢ်တဖုလီၤ. ဘၣ်ဆၣ်ပသးခုဒိၣ်မးလၢပမၤသကိးဘၣ်တၢ်ဒီး ခရံာ်တၢ်ကျဲ ဆိၣ်ဂ့ၤဘၣ်ပျဲၢ်ဘီၣ်သ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢတၢ်မၤန့ၢ်ကစၢ်ယွၤ, နကဆိၣ်ဂ့ၤဘၣ်စ့ၢ်ကီးဒ် မၤထံပှၤစ့ၢ်ကီးလၢပအိၣ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်, မၤသးမ့ၢ်ဟဲဆၢ, အဝဲပထံၣ်ဘၣ်လၢ အဝဲမ့ၢ်အိၣ်တဘျီဘျီအိၣ်ဒီးခိၣ်သၣ်ဃံဆါတခါအံၤ, ဘါထုကဖၣ်တနံၤအံၤကမ့ၢ်တၢ်လၢခံကတၢၢ်, ခိၣ်သၣ်ဃံဆါ ကယဲၢ်မ့ၢ်တၢ်ဆူးဆါ, တနံၤအံၤလၢခရံာ်စီၣ်ကွံာ်န့ၢ်ပှၤခဲလၢာ်ခဲဆ့အံၤ, ခီဖျိလၢပဒုၣ်တၢ်ဘါထုကဖၣ်အဃိန့ၣ်, ပဝဲသ့ၣ်တဖၣ် ကစၢ်ယွၤကမၤဘျါက့ၤပှၤခဲလၢာ်ခဲဆ့, အဂ့ၢ်ဒ်လဲၣ်, တနံၤညါအံၤ ပဝဲပနီၢ်ကစၢ်အဂီၢ်စ့ၢ်ကီး ပဒုၣ်တၢ်အီၤလီၤ. အဂ့ၢ်ဒ်လဲၣ်, ကစၢ်ယွၤကဘၣ်မၤကဆှီပှၤစ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီး နဲၣ်ရွဲၣ်လၢသရၣ်မုၣ်, သရၣ်မုၣ်လၢနဆိၣ်ဂ့ၤအီၤ နကဲထီၣ်တၢ်ဂံၢ်တၢ်ဘါ, ဘၣ်ဘျုးဘၣ်ဆိၣ်လၢနအိၣ်ဆူၣ်အိၣ်ချ့, ဒ်သိးထံၣ်ဘၣ်ညါတဘိညါစး ပထံၣ်ဘၣ်ဝဲဒၣ် ခိၣ်နၢ်သ့ၣ်တဖၣ်တုၤလၢကစၢ်သးအိၣ်သရၣ်စၣ်စ့အဝဲမူ, ဒီးတကးဒံးဘၣ် ထံၣ်ဘၣ်သရၣ်မုၣ်အဲၣ်ဖီ, ပထံၣ်ဘၣ်စ့ၢ်ကီး သရၣ်မုၣ်ဖီကဘူၣ်, ဒီးတကးဒံးဘၣ်ပိာ်မုၣ်ကရၢသ့ၣ်တဖၣ်သးတၢ်မူ မၤမၤတိ နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်ဟ့ၣ်နီၣ်သး, ဒီးလၢလီၢ်ကျဲသနာ်စုာ်စုာ် ဆိၣ်ဂ့ၤဝဲသ့ၣ်ကိးဂၤဒဲး, ယံာ်ထီၣ်ဂီၤဒီးပၢဆှၢပိာ်မုၣ်ကရၢခိၣ်နၢ်ကိးဒံနီၢ်ဂၤဒဲး, ဒီးပထံၣ်ဘၣ်စ့ၢ်ကီးဒၣ် အိၣ်ဒီးပကဒ့မုၣ်ဃုလါ အဝဲဒၣ်အဝၤ ဒီးခိၣ်ဆံၣ်ကံ ဒီတနွံကူၣ် အိၣ်တဆူၣ် ခဲအံၤကိညၣ်လီၤဆံကိ စးဘၣ်ထံၣ်ဘၣ်လၢအိၣ်တဆူၣ်ဒၣ်လဲာ် ခိၣ်ဆံၣ်ကံ နကဟဲဆှၢဝဲဒၣ် oxygen သ့ၣ်ညါဘၣ်ဆၣ်ဒိၣ်ထူ လိၣ်ဝဲဒၣ် oxygen အဃိဘါထုကဖၣ်, ဒ်န့ၣ်အသိး ဖံမုၣ်ကၠိစ့ၢ်ကီးပသ့ၣ်ညါလၢ ဘၣ်သးဒံးတၢ်ဒီး oxygen နကဆိၣ်ဂ့ၤအီၤ, အိၣ်စ့ၢ်ကီးဒီး ဖံဒူဘၣ်သးဒံးဒီး oxygen သးဝဲလၢဘၣ်ဖီစ့အမိၢ်, အိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်, ဒ်န့ၣ်အသိးဘါထုကဖၣ်စ့ၢ်ကီး ဖံဖံလၢအမ့ၢ်ဖံဝဲကၠံ လၢနကဆိၣ်ဂ့ၤဘၣ်သုသရၣ်ဒိၣ်ဖိလံၤခါအမါ နကဆိၣ်ဂ့ၤ အဝဲစ့ၢ်ကီးဒီးတၢ်ဂံၢ်စၢ်ဘါစၢ်, ဘါထုကဖၣ် နကဆိၣ်ဂ့ၤဒီးမၤစၢၤဘၣ်သရၣ်ကျိာ် သ့ၣ်ညါလၢအိၣ်ဒီးတၢ်ဂံၢ်စၢ်ဘါစၢ် လိၤဒ်အဂံၢ်တပှဲၤဒံးဘၣ် နကဆိၣ်ဂ့ၤအီၤန့ၣ်တက့ၢ်. လီၤလီၤဆီဝဲပၢ်သ့ၣ်တဖၣ်လီၤ. ပထံၣ်ဘၣ်လၢ မၤကတနွံ ပဘၣ်မၤလိတၢ်မၤလိ ကစၢ်ကလုၢ်ကထါ ဆီတလဲလၢတနၣ်ရံၣ်ဘျီန့ၣ် ပှၤတပာ်သူၣ်ပာ်သး ကစၢ်ဧၢ မံသ့ ဝဲသ့ၣ်တဖၣ်ပကဒိးန့ၢ်က့ၤ တၢ်ဆၢကတီၢ်တကတီၢ်လၢပမၤလိဘၣ်ကစၢ်ကလုၢ်ကထါ ပတၢ်ဃုနၣ်ရံၣ်စ့ၢ်ကီးသ့ဘၣ် အဃိကစၢ်ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤန့ၣ်တက့ၢ်. ယွၤပကစၢ်ဧၢ, သးခုဒိၣ်မး လၢခရံာ်တၢ်အိၣ်ဖှိၣ်တဖုအံၤလီၤ. ကစၢ်ခရံာ်လၢအမ့ၢ်ဒၣ်ပခိၣ်, ဒီးတကးဒံးပှၤလၢအမၤသကိးတၢ်ကိးဂၤဒဲးလၢသးစၢ်သနၢၣ်စ့ၢ်ကီး နကဆိၣ်ဂ့ၤသရၣ်ဟ့ၣ်သါ ဃုာ်ဒီးသးစၢ်ခိၣ်နၢ်သ့ၣ်တဖၣ်ကိးဂၤဒဲး, ပအိၣ်စ့ၢ်ကီးခးတၢ်သရၣ်သရၣ်မုၣ်သ့ၣ်တဖၣ်, သရၣ်မုၣ်မၤကဲ, သရၣ်မုၣ်သါ, သရၣ်မုၣ်စ့, သရၣ်မုၣ်ထံဆၢ, သရၣ်မုၣ်ဆိၣ်ဖိသ့ၣ်တဖၣ်, ဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီး ပအိၣ်ဒီးတၢ်မၢလီၤ လၢယံၤသ့ၣ်တဖၣ်ဒ်အိၣ်ဒီးတၢ်ဘၣ်ထွဲလီၤ. အိၣ်ဒီးမုၢ်နံၤဒီးတၢ်မၢလီၤ စးနကဆိၣ်ဂ့ၤဘၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤသး ဒီးယွၤကဒီးပၢဆှၢအီၤန့ၣ်တက့ၢ်. ဘါထုကဖၣ်လၢပၢ်သ့ၣ်တဖၣ်အကျါန့ၣ်, အိၣ်စ့ၢ်ကီးထံအကီၢ်သီအကီၢ်ဆၣ်ခဲအံၤ ကစၢ်မၤဘျါက့ၤ ဒ်စတဲထုကဖၣ် ကစၢ်ယွၤဟံၣ်ဖိဃီဖိ ဆိၣ်ဂ့ၤအီၤတကးဒံးဘၣ် ပှဲၤခွါကွဲးစးလီၤ. အဝဲဒၣ်မၤသကိးတၢ်ဒီးပှၤအါဂၤ ဒီးသ့ၣ်ညါလၢတၢ်လၢကဘၣ်ဒိးန့ၢ်သ့ၣ်တဖၣ်တဘျီဘျီ ကစၢ်ဧၢ တၢ်မၤယံာ်မၤနီၢ်ဆၢကတီၢ်န့ၣ် ဘါထုကဖၣ်ကစၢ်ကဲတၢ်ဂံၢ်တၢ်ဘါဒီးတၢ်မၤဖံးမၤကဘၣ်စံးလၢနမံၤပှၢ် ဒီးတဲက့ၤကၠီတဲ ဘါထုကဖၣ်ကစၢ်မၤဘျါက့ၤ ပစိၤပှၤကွၢ်လံလီၤ တနံၤဟဲတတုၤဘၣ် ခီဖျိတဘျုးတဘျီသ့ၣ်တဖၣ်အိၣ်လၢဟံၣ်ဃိန့ၣ် နကဆိၣ်ဂ့ၤအီၤ ဒီးအဝဲသ့ၣ်မ့ၢ်ပှၤလၢအအိၣ်ဒီးဟံၣ်ကြၢးဖးလဲၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး အိၣ်ဒီးပၢ်သ့ၣ်တဖၣ်ကိးဒံနီၢ်ဂၤဒဲး နကအံးထွဲကွၢ်ဒီးပၢဆှၢသ့ၣ်တဖၣ်လၢလီၢ်ကျဲသနာ်ကိးဂၤဒဲးစုာ်စုာ်န့ၣ်တက့ၢ်. ကစၢ်ဧၢ တနံၤအံၤပှၤလၢဟဲဂၤလီၤသးဒီးထံၣ်ညါဃံလၤ ဘါထုကဖၣ်စ့ၢ်ကီးလၢအဂီၢ် နကဆိၣ်ဂ့ၤအီၤ ယွၤတၢ်ဂံၢ်တၢ်ဘါ မ့ၢ်မိၢ်တဂၤလၢအဲၣ်ဒိးသးခုကစီၣ်အဲၣ်ပှၤကလုာ် နကဆိၣ်ဂ့ၤအီၤ ဆိၣ်ဂ့ၤဖိထွဲဝဲဒီးယိၤလၢဘၣ်ထွဲဒီးအီၤ တကးဒံးဘၣ် ပထံၣ်ဘၣ်စ့ၢ်ကီးဝဲဒၣ် အိၣ်ဒီး ပဖံဖံစးစီဆှံဖံ နကဲတၢ်ဂံၢ်တၢ်ဘါ နကဲတၢ်ဆိၣ်ဂ့ၤ ဒ်န့ၣ်အသိး ဖံက့မိၢ်လီၤဘါထုကဖၣ်တံၢ်လၢအဂီၢ်လီၤ. အဝဲဒၣ်သ့ၣ်တံၢ်ကၠီတံၢ် ကစၢ်ကမၤဘျါက့ၤဒီးပှၤလၢကိၣ်လၢဆါတခါအံၤ ကစၢ်ကမၤဘျါက့ၤခဲလၢာ်ခဲဆ့န့ၣ်တက့ၢ်. အိၣ်ဒီးဖိလံၤသ့ၣ်တဖၣ်လၢတနံၤအံၤလၢကစၢ်ခီၣ်ထံးမဲာ်ညါ ဒူၣ်ဖိထၢဖိတဘျုးဒူၣ်အံၤ နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ, တနံၤညါအံၤပစံးဘျုးကစၢ်ဒိၣ်မး လၢပအိၣ်ဒီး ကမၤအံစတၢ် ညါထူဖံစ့လး, ကဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖိခွါလၢအမ့ၢ်ဒၣ် စီၤတၡူ အဝဲဒၣ်စ့ၢ်ကီးအိၣ်လၢဝ့ၢ်ဒူၣ်ဘၣ်ဃး ဒ်န့ၣ်အသိးသရၣ်မုၣ်နိနၤ ဘၣ်က့ၤပၠးက့ၤသးသရၣ်မုၣ် ဘါထုကဖၣ်လၢနကဆိၣ်ဂ့ၤဘၣ်သရၣ်မုၣ်အ့ပ့ၤ လၢဘၣ်ဆဲဝဲဒၣ်ခံမိၢ်, နကဆိၣ်ဂ့ၤဒီးကိၣ်အူ ဘၣ်အိၣ်ဝဲဒၣ်ကသံၣ်ကသီသ့ၣ်တဖၣ် ဒီးဝဲလါပှဲၤဖီ ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖိမုၣ်စၢ်လီၤအဲၣ်, ဘါထုကဖၣ်လၢကစၢ်ဖိခွါသ့ၣ်တဖၣ် သရၣ်လုၢ်ဒိၣ် အမါနကဆိၣ်ဂ့ၤအီၤ ပဒီးပဂ့ၤပရိစံသ့ သရၣ်အံစဲဝါ ဖိမုၣ်ကလုၢ်မုၣ် မၤနီၢ်စၢ်ယဲၢ် နကဆိၣ်ဂ့ၤဘၣ်ညါစံမိၢ် ညါသးဖီသ့ၣ်တဖၣ်လၢအိၣ်ဒီးယၤလံဘဲနၤ သွ့လံဘဲနၤ နကဆိၣ်ဂ့ၤအီၤ ဘါထုကဖၣ် ဒီးဆၢဂ့ၤဆၢဝါကစၢ်ဖိမုၣ်ခွါလၢစံးဆၢကစၢ်မၤတံာ်တာ်အီၤသ့ၣ်တဖၣ်, ကစၢ်ဧၢ ညါအဲၣ်ထူညါ, ဘါထုကဖၣ်လၢညါမဲာ်ယဲၢ် နကဆိၣ်ဂ့ၤဘၣ်စ့ၢ်ကီးညါစံလၢမိၢ်, ဘါထုကဖၣ်သရၣ်မုၣ်ဟဲစ့ နကဆိၣ်ဂ့ၤအီၤဃုာ်ဒီး တံၤသရၣ်ဝီလ့စပၠး, ဘါထုကဖၣ်လၢတံၤသရၣ်ဒိၣ်ကနၣ်ဒိၣ်လၢလီၢ်မံခိၣ် ဘၣ်ဆၣ်ကနၣ်လၢသူၣ်သးဆၢကဲထီၣ်လံ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပအိၣ်ဒီးပှၤကိၣ်ၡ့ၣ်ကၠံ ငါမၤကဲအိၣ်ဒီးသူၣ်ထီၣ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒ် မၤမုာ်ဂ့ၤဒိၣ်တကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပမၤကဘျးဖဲညါစၢ်ယွၤ အဲၣ်မၤလ့ၤတံၢ်တဖၣ် နကဆိၣ်ဂ့ၤအီၤ ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ဒီပုၢ်ဝဲၢ်လၢစံးဆၢကစၢ်သူၣ်ဆၢမၤတံာ်တာ်ပှၤဒဲး တကးဒံးဘၣ် ဘါထုကဖၣ်လၢကစၢ်ဖိခွါသ့ၣ်တဖၣ်လၢဘူၣ်တဘိဘါသကိးတၢ် ဒီးပဝဲသ့ၣ်တဖၣ်တၢ်နီၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤသ့ၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤနၤ ယံာ်ထီၣ်ပှၤတၢ်ပၢဆှၢသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤလၢတၢ်ခဲလၢာ်ခဲဆ့လီၤ. ပအိၣ်ဒံးဒီး ပှၤမုၢ်တြၢတၢ်သူၣ်သးဆၢလၢကမၤလၤကပီၤဒံးကစၢ်ယွၤအသိးန့ၣ်, ပအိၣ်စ့ၢ်ကီးဒီး ပတၢ်ပာ်စီဆှံသးတၢ်ဘူၣ်တၢ်ဘါ, ဒီးဒူၣ်ဖိထၢဖိလၢတံၤသးဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဘါထုကဖၣ် စံးဘျုးယွၤလၢပအိၣ်ဒီးတံၤသးဒူၣ်ဖိထၢဖိသ့ၣ်တဖၣ်လၢဘါသကိးတၢ်ဒီးပှၤကိးမုၢ်ဒဲးအလါ, နကဆိၣ်ဂ့ၤအီၤ ထီၣ်ကဒီးပၢဆှၢသ့ၣ်တဖၣ် ဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ကစၢ်ဧၢ, စံးဘျုးနၤဒိၣ်မး လၢကစၢ်ကတဲာ်ကတီၤန့ၢ်ပထံပကီၢ်တဘ့ၣ်လီၤ. ပနၢ်ဟူဘၣ်လၢကဘီယူၤသ့ၣ်တဖၣ်မ့ၢ်လဲၤဒီးတၢ်ဒုးတၢ်ယၤသ့ၣ်တဖၣ်အိၣ်လီၤ. ဖိပလံၤတနီၤအိၣ်လၢသဝီတဘူၣ်ဘၣ်, ကစၢ်ပဝဲဘၣ်တဲဘၣ်တၢ်ကစၢ်ယွၤလီၤ. နကလုၢ်ကထါစ့ၢ်ကီးသိၣ်လိပှၤ တၢ်ကီတၢ်ခဲမ့ၢ်ဘၣ်နၤတဲယွၤလၢတၢ်ထုကဖၣ်လီၤ. အါတက့ၢ်ပတဲပှၤကညီဒီးပသးလီၤဘှါလီၤ. ပတဲလၢကစၢ်လိၤလိၤလီၤ ကစၢ်ယွၤမၤတၢ်လီၤ. မ်ပကတဲလၢတၢ်သူၣ်အိၣ်သးအိၣ် ဒ်တၢ်ဘၣ်ကစၢ်သးအသိးတက့ၢ်. ကစၢ်ဧၢ, တနံၤအံၤပထံၣ်ဘၣ်ခိၣ်နၢ်တဘျုးဂၤလၢဟဲဒီး ပာ်ဖှိၣ်သးလၢကစၢ်ခီၣ်ထံးမဲာ်ညါ, ဒီးစံးဘျုးက့ၤယွၤအသိးန့ၣ်, ပအိၣ်စ့ၢ်ကီးဒူၣ်ဖိထၢဖိသ့ၣ်တဖၣ်လၢ ဘူၣ်သကိးဘါသကိးလၢဟံၣ်လၢဃီလၢလါဟံၣ်ဖိသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ, ဒီးတနံၤအံၤပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢမၤသကိးတၢ်ကိးဒံနီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပအိၣ်ဒီးမၤဒိရၤက့ၤဒီးဒူၣ်ဖိထၢဖိ, အဝဲၢ်ခွါဒီးဒူၣ်ဖိထၢဖိသ့ၣ်တဖၣ် လၢမ့ၢ်ပှၤလၢထီဘိဆီၣ်ထွဲပှၤ, ဒ်န့ၣ်အသိး ညါချံက့ဒီးဒူၣ်ဖိထၢဖိသ့ၣ်တဖၣ်, ဒီးပဒီပုၢ်ဝဲၢ်စၢ်ထူဒီးဒူၣ်ဖိထၢဖိ, ပအိၣ်ဒီးပဒီပုၢ်ဝဲၢ်အဲၣ်ရိၣ်ဒီးဒူၣ်ဖိထၢဖိသ့ၣ်တဖၣ်, တကးဒံးဘၣ် မၤမုာ်စိဒီးဒူၣ်ဖိထၢဖိသ့ၣ်တဖၣ်, ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဖံဖံလါရ့ၣ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပှၤပာ်ဖှိၣ် ဆိၣ်ဂ့ၤ နဘျုးနဖှိၣ်ဖိစံးလီၤဘၣ်တၢ်ဆါအံၤဂ့ၤဘၣ်ဘၣ်လံ, မၤမ့ၢ်ဒိၣ်ဖိဖိခွါ နုာ်ဖိခွါကတ့ဂ့ၤဘၣ်ဘၣ်လံ, ဒ်န့ၣ်အသိး ညါဖီမုၢ်သ့ မိၢ်အဖိခွါ လၢပှၤနစဲးဖိ ဆိၣ်ဂ့ၤနီၣ်ထီၣ်က့ၤသးဂ့ၤဂ့ၤဘၣ်ဘၣ်, ဒီးကဟဲက့ၤတုၤဂ့ၤဘၣ်ဘၣ်ဒီး တၢ်ဘၣ်လီၤဘၣ်စးခဲလၢာ်ကမၤအသး, ဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါလၢတၢ်ဆါဟံၣ်သ့ၣ်တဖၣ် တနီၤနီၤပထံၣ် သ့ၣ်လိာ်တိာ်ကွံ တနီၤနီၤဖိသၣ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. ကတဲာ်ကတီၤတၢ်ဆိၣ်ဂ့ၤလၢဝဲသ့ၣ်ကိးဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ, စံးဘျုးနၤလၢတၢ်ခဲလၢာ်ခဲဆ့အဃိလီၤ. ပတမ့ၢ်တၢ်နီတမံၤဘၣ်, ဘၣ်ဆၣ်ပသးခုလၢပအိၣ်ဘၣ်လၢကစၢ်ယွၤအမဲာ်ညါ လၢဃ့ဘၣ်ဒီးကစၢ်ယွၤလၢတၢ်ထုကဖၣ် ဒီးဆၢဂ့ၤဘၣ်ဒံးကစၢ်ဖိခွါလၢချံးဒုးပျဲၢ်ဆၢက့ၤ, ဒီးတနံၤအံၤမၤလၤကပီၤဘၣ်ဒံးကစၢ်ယွၤ, တၢ်လၢပမၤအီၤသ့ ပကမၤအီၤဂ့ၤကတၢၢ်, ဒီးတၢ်လၢပမၤအီၤအဆံးကတၢၢ်အံၤစ့ၢ်ကီး ပကမၤအီၤလၢတၢ်ပာ်ကဲ အဒိၣ်ကတၢၢ် ကစၢ်ကနၣ်ဒံးပှၤကသ့လၢတနၢၤကိးတနၢၤဒဲး, ပှၤထံၣ်ထံၣ် ပှၤတထံၣ်ထံၣ် ပမၤလၢတၢ်သူၣ်ကဆှီသးကဆှီန့ၣ်တက့ၢ်. ဂ့ၤသ့ၣ်ညါဒီးတၢ် တဘၣ်ကွၢ်ပှၤဒ်ပတၢ်မ့ၢ်တၢ်အသိးတဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်အသိး, ဒီးဒ်နဖှူပှၤလၢခရံာ်ဒီးဒုးလၢဒုးပှဲၤပှၤအဃိန့ၣ်, ဒ်နအိၣ်ဒီးနကလုၢ်ကထါလၢစံးပှၤသုမ့ၢ်ဘါထုကဖၣ်လၢနမံၤန့ၣ်, ယကဒိကနၣ်ဖိတဲဒၣ်လၢပှၤနစဲးဖိယ့ၣ်ၡူးခရံာ်ဘါထုကဖၣ်အဂုာ်ဒီးစံးဘျုးဒိၣ်ပၢၢ်တုၤဆှၢအလီၤတၢ်ခဲလၢာ်လၢယွၤအလၤကပီၤ, ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပပၢ်သရၣ်ဒိၣ်ဒိၣ်မး လၢတၢ်ထုကဖၣ်လၢပပှၤလၢ Training နုာ်ဖျဲးဆၢက့ၤ လၢတလါညါအံၤအဂီၢ်မ့ၢ်ဂ့ၤ, လၢပတၢ်အိၣ်ဖှိၣ်ခးတၢ်မ့ၢ်ဂ့ၤ, ပိာ်မုၣ်ကရၢမ့ၢ်ဂ့ၤ, ပၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, မ့ၢ်တၢ်လၢလၢပှဲၤပှဲၤဒိၣ်မးအဃိသတးဒီး ပစံးဘျုးဘၣ်အီၤဒိၣ်မးန့ၣ်လီၤ. လၢခံကတၢၢ်ဒ်ဒီးပတၢ်ထုကဖၣ်ဂ့ၢ်ကအိၣ်တ့ၢ်ဝဲဒၣ် လၢမ့ၢ်ဝဲဒၣ် ပခိၣ်ပနၢ်လၢမၤသကိးတၢ်လၢလူၤသီဖီဒ့သ့ၣ်တဖၣ်အဂီၢ် အဝဲသ့ၣ်တဖၣ် တသီဘၣ်တသီကဘၣ်တ့အီၤဖီအီၣ်တၢ်လီၤဘှံးလီၤတီၤဝဲဒၣ်ဒိၣ်မး, အဃိသတးဒီး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒီးအဝဲသ့ၣ်တဖၣ်လၢတၢ်ထုကဖၣ်, ဒီးဒ်န့ၣ်အသိးပမ့ၢ်ဘၣ်ကွၢ်က့ၤတနံၤညါအံၤ ပဝဲမ့ၢ်မၤအ့နီၢ်ကစၢ်ဒၣ်ဝဲဒၣ်ဒီးတနံၤညါဒုး ဘၣ်လီၤဘှံးလီၤတီၤတၢ်လၢတၢ်ကွၢ်ထွဲစဲးဖီကဟၣ် အဃိသတးဒီးပလိၣ်ဘၣ်စ့ၢ်ကီးတၢ်ထုကဖၣ်လၢအဂီၢ်, ဒီးဒ်န့ၣ်အသိး ပကသ့ၣ်နီၣ်ဘၣ်စ့ၢ်ကီးဒ် ပအိၣ်ဒီးပခိၣ်ပနၢ်လၢအဝဲသ့ၣ်တဖၣ်ဘၣ်ကွၢ်ထွဲဝဲဒၣ် ပဒီပုၢ်ဝဲၢ်လၢအိၣ်လၢကၠိကရၢၢ်သ့ၣ်တဖၣ် တနံၤဘၣ်တနံၤဒ်အမ့ၢ်မိၢ်သူသူမ့ၢ်ဂ့ၤ, ဒီးဒ်န့ၣ်အသိး ပဖံ ဖီပသ့မုၣ်မ့ၢ်ဂ့ၤ, မၤရ့သ့ၣ်တဖၣ်မ့ၢ်ဂ့ၤ, ပကသ့ၣ်နီၣ်ဘၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ထုကဖၣ်, ဒီးမုၢ်ကၢၢ်လၢပကအိၣ်ထူၣ်စၢ်ဆၢဂီၢ်ဒုဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ဃ့ဘါထုကဖၣ်တ့ၢ်ဒံးဝဲလံ, ကတီၢ်ခဲအံၤဒ်လၢတၢ်သူၣ်ထီၣ်ဘှီထီၣ်ဆၢကတီၢ်လီၤ. အဃိသတးဒီးပကသ့ၣ်နီၣ်ဘၣ်စ့ၢ်ကီးဒ်ပခိၣ်ပနၢ်လၢမၤသကိးတၢ်သ့ၣ်တဖၣ်အံၤ လၢတၢ်ထုကဖၣ်လၢအိၣ်လီၤတဲာ်တ့ၢ်ဝဲတယုၢ်အံၤ ကဘၣ်တၢ်ဆှၢပှၤလၢပဝဲသရၣ်ဟ့ၣ်သါစ့ၢ်ကီးန့ၣ်လီၤ. ဒီးတချုးလၢပလဲၤတုၤလၢတၢ်ထုကဖၣ်ဒံးဘၣ်ဒီး အဆိန့ၣ် ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ်တယုၢ် ထါသးဝံၣ်အနီၣ်ဂံၢ်န့ၣ် 229, ဒ်ထါသးဝံၣ်အနီၣ်ဂံၢ် 229 ဆၢထၢၣ်လၢယွၤအတၢ်အၢၣ်လီၤ, ပကသးဝံၣ်အီၤကိးဆၢဒဲးမ့ၢ်ဝံၤဒီး ပဝဲသရၣ်နီၢ်ကစၢ်ဒၣ်ဝဲကဘါထုကဖၣ်တၢ်, ဒီးတရၢၣ်ဃီပကဟ့ၣ်လီၤစ့ၢ်ကီးတၢ်ဆၢကတီၢ်လၢအဝဲစုပူၤလၢာ်လၢာ်ဆ့ဆ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးအဝဲနီၢ်ကစၢ်ဒၣ်ဝဲကတီခိၣ်ရိၣ်မဲစ့ၢ်ကီးပှၤလၢတၢ်သးဝံၣ်တဘျီညါအံၤန့ၣ်လီၤ. ဆၢထၢၣ်လၢခရံာ်ယစီၤပၤအတၢ်အၢၣ်လီၤ, မ့ၢ်တၢ်သးဝံၣ်စံးထီၣ်ပတြၢၤယွၤသီထီ, ကသးဝံၣ်ပတြၢၤတၢ်လၤကပီၤဘၣ်အီၤ, ဆၢထၢၣ်လၢယွၤတၢ်အၢၣ်လီၤအပူၤ, ဆၢထၢၣ်, ဆၢထၢၣ် လၢယွၤတၢ်အုၣ်ခီၣ်ကစၢ်အတၢ်အၢၣ်လီၤပူၤ, ဆၢထၢၣ်, ဆၢထၢၣ်, ယဆၢထၢၣ်လၢယွၤတၢ်အၢၣ်လီၤအပူၤ, ဆၢထၢၣ်လၢယွၤတၢ်အၢၣ်လီၤယထံၣ်ခဲအံၤ, ယတၢ်န့ၣ်ဘၣ်န့ၣ်သွံၣ်စီဆှံသ့စီသွံၣ်, ဆၢထၢၣ်လၢတၢ်ထူၣ်ဖျဲးဟ့ၣ်ကလီလၢခရံာ်, ဆၢထၢၣ်လၢယွၤတၢ်အၢၣ်လီၤအပူၤ, ဆၢထၢၣ်, ပဃ့ဘါထုကဖၣ်, ပၢ်သးဘိစီဆှံယွၤပကစၢ်ဧၢ, လၢသးဒီဖျၢၣ်ညါစံးဘျုးကစၢ်လီၤ. ကစၢ်အတၢ်ကတဲာ်ကတီၤ, ကစၢ်အတၢ်ဆိၣ်ဂ့ၤ, ဒီးကစၢ်အတၢ်သူၣ်ကညီၤသးကညီၤ လၢပဝဲတဂၤဒီးကိးဒံနီၢ်ဂၤဒဲးအဂီၢ်, မ့ၢ်တၢ်လၢအလၢဝဲပှဲၤဝဲ, ဒီးမ့ၢ်တၢ်လၢအဂ့ၤဝဲ, မ့ၢ်တၢ်လၢအလီၤကမၢကမၣ်ဒိၣ်နီၢ်မး, အဃိဒီးပစံးဘျုးကစၢ်န့ၣ်လီၤ. အဒိၣ်ကတၢၢ်, ပစံးဘျုးကစၢ်ဒိၣ်နီၢ်မး, လၢတနံၤညါအံၤ ပန့ၢ်ဘၣ်တၢ်အခွဲး လၢကစၢ်ဟ့ၣ်ပှၤလၢပကအိၣ်သကိးဘၣ်လၢကစၢ်အဂၢၤပူၤ, လၢတၢ်မၤလိကစၢ်အကလုၢ်ကထါတၢ်မ့ၢ်တၢ်တီ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, လၢတၢ်သကွံာ်ကညးအိၣ်ဒီးတၢ်စံးဘျုးက့ၤကစၢ်ယွၤ, ဃုာ်ဒီးတၢ်ထုကဖၣ်အသီၣ်သ့ၣ်တဖၣ်, ဒီးယွၤအပှၤဂီၢ်မုၢ်လၢတၢ်ပာ်ဖှိၣ်မၤသကိးတၢ်, တမ့ၢ်ထဲလၢသရိာ်စိမိၣ်အပူၤဘၣ်, ဒီပုၢ်ဝဲၢ်တနီၤလၢဘူၣ်သကိးဘါသကိးယွၤ, လၢဆဲးကျိးန့ၢ်တီၤ တနီၤထံၣ်ဖျါလၢအိၣ်လၢ live stream သ့ၣ်တဖၣ်အပူၤ, ကစၢ်ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဒ်သိးအံၤအဃိဒီး, ပစံးဘျုးကစၢ် မ်ယွၤမံၤဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်, တုၤလၢတၢ်လၢတၢ်ပှဲၤတစုတက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးပှၤမၤသကိးတၢ်သ့ၣ်တဖၣ်လၢကစၢ်ကတဲာ်ကတီၤဒီးဟ့ၣ်ပှၤ, လၢတနံၤညါအံၤ တၢ်ပာ်ဖှိၣ်မၤသကိးတၢ်လၢတၢ်ဆှၢယွၤအပှၤဂီၢ်မုၢ်လၢတၢ်ဒုးတၢ်အီၣ်တၢ်ထုကဖၣ်အံၤ, ကိးဒံနီၢ်ဂၤဒဲး စးထီၣ်လၢပခိၣ်ပနၢ် လၢအသးပှၢ်ကတၢၢ်တဂၤ တုၤလီၤလၢပှၤမၤသကိးတၢ်လၢအဆံးကတၢၢ်တဂၤ, ယွၤပကစၢ်ဧၢ, နကဆိၣ်ဂ့ၤဒီးကွၢ်က့ၤ အဝဲသ့ၣ်တဖၣ်တၢ်အိၣ်မူ, ဒီးဒ်ကစၢ်ဟ့ၣ်အဝဲသ့ၣ်တၢ်အခွဲး လၢကမၤဘၣ်ကစၢ်တၢ်ဖံးတၢ်မၤအသိးန့ၣ် တၢ်အိၣ်မူဆူညါတုၤလၢတၢ်လၢတၢ်ပှဲၤတစုစ့ၢ်ကီး, မူဒီးမၤသကိးဘၣ်တၢ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လီၤဆီဒၣ်တၢ်, ပအဲၣ်ဒိးဘါထုကဖၣ်ဒ်ပတၢ်ထုကဖၣ်အဂ့ၤအိၣ်ထီၣ်ဝဲအသိးန့ၣ်လီၤ. အဆိဒီးကစၢ်သးညီကွၢ်ကပၤတၢ်ဂ့ၢ်စံးမၤစၢ်တၢ်လၢတပှဲၤ, တူၢ်လိာ်ဘၣ်ဒံးတၢ်သကွံာ်ကညး, တၢ်ဃ့လၢကသီၣ်ဒီးသ့ၣ်တဖၣ်, ကတဲာ်ကတီၤဒီးဆိၣ်ဂ့ၤဆိၣ်ဝါ ဒိၣ်လၢထီၣ်ပှဲၤထီၣ်ဘၣ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ် မ့ၢ်ခရံာ်တၢ်အိၣ်ဖှိၣ်တဖၣ်လၢကစၢ်အဲၣ်အီၤဒိၣ်မး, ဒီးကစၢ်ဆိၣ်ဂ့ၤဆိၣ်ဝါဆှၢတ့ၢ်လံအီၤလီၤ. လၢအကျါန့ၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢကစၢ်ဆှၢလီၤန့ၢ်ပှၤ လၢပတူၢ်လိာ်ဘၣ်အီၤ ဒီးအဲၣ်ဘၣ်ဆိးဘၣ် လၢပကၠိကရၢၢ်အံၤအပူၤ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ကစၢ်သးဘိယွၤဧၢ, ပဆၢဂ့ၤဆၢဝါဘါထုကဖၣ်လီၤ. ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤ ယွၤအမဲာ်ကလဲၤတၢ်ဒီးအဝဲသ့ၣ်ထီဘိတဘိယူၢ်ဃီလၢသးသမူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်ဒ်သိးအံၤအပူၤဒၣ်လဲာ်န့ၣ် ကစၢ်ဧၢ, ကဒိးန့ၢ်ဘၣ်တၢ်အံၣ်တၢ်မၤ, ကဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့, ကဒိးန့ၢ်ဘၣ်သးတၢ်ဃူတၢ်ဖိး တၢ်မုာ်တၢ်ခုၣ်လၢခီဖျိလၢကစၢ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. ပှၤလၢဘၣ်အံးထွဲကွၢ်ထွဲတီခိၣ်ရိၣ်မဲအီၤ လၢတၢ်ကိးကပၤဒဲးအကျါန့ၣ်ဒီး, ပှၤလၢကွၢ်ထွဲအဝဲသ့ၣ်တဖၣ် ဘူးဘူးတံၢ်တံၢ် လၢအမ့ၢ်ပညါဖီဘျုးသ့မိၢ်, ကစၢ်သးဘိယွၤဧၢ, ဆၢကတီၢ်နၣ်ရံၣ်ခဲအံၤဒီး ခီဖျိလၢဖိခွါတဂၤလၢတၢ်ကွၢ်ဆၢၣ်မဲာ် လၢတၢ်ဆူးတၢ်ဆါအလီၢ်မံခိၣ်အဃိဒီး, အဝဲဒၣ်ခဲအံၤ ကစၢ်ဧၢ, ဆိၣ်ဂ့ၤအီၤ လဲၤတၢ်ဒီးအီၤန့ၣ်တက့ၢ်. ဒီးဟ့ၣ်အီၤသးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢခီဖျိလၢကစၢ် ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်ထွဲဒီးအီၤ ဒူၣ်ဖိထၢဖိ ဖိမုၣ်ဖိခွါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဝဲမုၢ်မၤအံးခါအံၤနီၢ်ကစၢ်စ့ၢ်ကီး မ့ၢ်ပှၤတဂၤလၢဘၣ်သုးကျဲၤ ကတဲာ်ကတီၤကွၢ်ထွဲတၢ်, ကစၢ်ကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ပှၤသးဘိ, ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ်, ဆိၣ်ဂ့ၤဘၣ်ဒူၣ်ဖိထၢဖိဒီးပှၤလၢဘၣ်ထွဲအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဝဲမုၢ်မၤရ့စ့ၢ်ကီး ကစၢ်ကဆိၣ်ဂ့ၤအီၤ, ကစၢ်ကလဲၤတၢ်ဒီးအီၤ, ဒီးကစၢ်ကအိၣ်ဒီးအီၤ လၢတၢ်အိၣ်မူတၢ်လဲၤခီဖျိခဲလၢာ်အပူၤ, တၢ်တိာ် တၢ်ပညိၣ်မုၢ်လၢ်ကွၢ်စိခဲလၢာ် လၢထီၣ်ပှဲၤထီၣ်ကန့ၢ်ကသ့ဝဲ, သးညီဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပှၤလၢမၤသကိးတၢ်အကျါ, ပပုၢ်ဒ့မုၣ်မၤအ့ဒီး ပုၢ်ဒ့မုၣ် thank you, အဝဲသ့ၣ်တဖၣ်ဒုး ထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသး လၢကစၢ်အတၢ်ဖံးတၢ်မၤ ဒီးမ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသးလၢာ်လၢာ်ဆ့ဆ့, အဃိဒီးကစၢ်သးဘိယွၤ ဆၢဂ့ၤဆၢဝါဘါထုကဖၣ်လၢအဝဲသ့ၣ်အဂီၢ်လီၤ. မ့ၢ်ဒၣ်သူၣ်ဘီၣ်သးစၢ်သ့ၣ်တဖၣ်, ဘၣ်ဆၣ်သနာ်က့ဒီး အဝဲသ့ၣ် မ့ၢ်ပှၤသ့ၣ်တဖၣ်လၢအဲၣ်ဘၣ်ကစၢ်ယွၤနီၢ်နီၢ်, မ့ၢ်ပှၤသ့ၣ်တဖၣ်လၢသးအိၣ်ကစၢ်ယွၤနီၢ်နီၢ် လၢတၢ်ဟ့ၣ်ဆၢက့ၤကစၢ်ယွၤ, လၢတၢ်သ့တၢ်လၢ်ဖိလၢကစၢ်ဟ့ၣ်န့ၢ်သးအီၤ, ဃုာ်ဒီးတၢ်ဆၢကတီၢ်သ့ၣ်တဖၣ်လၢကစၢ်ဟ့ၣ်န့ၢ်သးအီၤ, ဒီးတနံၤညါအံၤဒီးတနံၤညါ, တမ့ၢ်ထဲတနံၤဘၣ်, တဘျီဘၣ်တဘျီ တကတီၢ်ဘၣ်တကတီၢ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်ယွၤ လၢတၢ်သ့တၢ်လၢ်လၢကစၢ်ဟ့ၣ်န့ၢ်သးအဃိဒီး, ဆၢဂ့ၤဆၢဝါဘါထုကဖၣ်လီၤ. ဆၢဂ့ၤဘၣ်ပုၢ်ဒ့မုၣ်မါအ့နီၢ်ကစၢ်ဒၣ်ဝဲ, အဝဲစ့ၢ်ကီးကအိၣ်ဒီးတၢ်တိာ် တၢ်ပညိၣ်တၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ်လီၤ. ကစၢ်ဧၢ, မ့ၢ်တတြီဘၣ်ကစၢ်တၢ်ဆိၣ်ဂ့ၤကျဲအဃိဒီး လၢထီၣ်ပှဲၤဒီးကန့ၢ်ကသ့ဝဲ, ဒီးကသးခုဘၣ်လၢကစၢ်အတၢ်ဖံးတၢ်မၤ, ဆိၣ်ဂ့ၤမၤစၢၤဘၣ် ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီး ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပုၢ်ဒ့မုၣ် thank you စ့ၢ်ကီး, ကစၢ်ဧၢ, နကဆိၣ်ဂ့ၤဆိၣ်ဝါအီၤ, ဒီးပစံးဘျုးကစၢ်လၢအဝဲနီၢ်ကစၢ်ဒၣ်ဝဲ လၢတၢ်မၤလိမၤဒိးပူၤဒီးဖျိထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်အဃိဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤအီၤလဲၤတၢ်ဒီးအံးကွၢ်အီၤ, ဒီးဆိၣ်ဂ့ၤဘၣ်ပှၤလၢဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်အိၣ်မူတၢ်တိာ်ဆူညါ လၢတိာ်ပာ်ဝဲ လၢကဖံးကမၤဝဲသ့ၣ်တဖၣ်ခဲလၢာ်, ဃုာ်ဒီးလၢတၢ်မၤလိမၤဒိး လၢတၢ်ဒ့တၢ်အူမ့ၢ်ဂ့ၤ, လၢတၢ်မၤလိမၤဒိးအဂုၤအဂၤအဖီခိၣ် ကစၢ်ကဆိၣ်ဂ့ၤအီၤ, ဒီးကစၢ်ကဒုးကူၣ်သ့ဖးမၤအီၤ လၢသးသမူအတၢ်လဲၤပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်စ့ၢ်ကီး လၢပှၤလၢအသုးကျဲၤကတဲာ်ကတီၤ နီၢ်ခိတၢ်အီၣ်တၢ်အီသ့ၣ်တဖၣ်လီၤ. ဖံထူဒီးဖိလံၤသ့ၣ်တဖၣ်လီၤ. ကစၢ်ကဆိၣ်ဂ့ၤက့ၤဝဲသ့ၣ်ကိးဒံနီၢ်ဂၤဒဲး လီၤဆီဒၣ်တၢ်ဖံထူ ဘၣ်တီခိၣ်ရိၣ်မဲသုးကျဲၤတၢ်, ကစၢ်ကဆိၣ်ဂ့ၤအီၤ, ကစၢ်ကလဲၤတၢ်ဒီးအီၤ, အိၣ်ဒီးနီၢ်ခိတၢ်အံၤဆံးဘၣ်ဆၣ်တဆံးတက့ၢ်အဖီခိၣ်, ယွၤပကစၢ်ကမၤဘျါက့ၤန့ၢ်အီၤခဲလၢာ်, ဒီးကသးခုဘၣ်လၢကစၢ်တၢ်ဖံးတၢ်မၤ ဆိၣ်ဂ့ၤမၤစၢၤအီၤန့ၣ်တက့ၢ်. ဒ်န့ၣ်အသိးစ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ်, ဒ်အမ့ၢ်ပဝဲၢ်မုၣ် မါအဲၣ်ခုၣ်မ့ၢ်ဂ့ၤ, ဒီးပဝဲၢ်မုၣ် သရၣ်မုၣ်ဟဲဆၢမ့ၢ်ဂ့ၤ, ဒီးပှၤလၢသုးကျဲၤကတဲာ်ကတီၤဖီအီၣ်တ့ၢ်အီၣ်တၢ်, ဒ်အမ့ၢ်ပဝဲၢ်မုၣ်မါပူၤဝါ, ဒီးပဝဲၢ်မုၣ်မါတဲကျဲသ့ၣ်တဖၣ်, ဒီးပဝဲၢ်မုၣ်မါခုၣ်သ့ၣ်တဖၣ်, ဃုာ်ဒီးပပုၢ်ဒ့ခွါအီန့ၣ်, ပပုၢ်ဒ့မုၣ်နံၤနံၤ, ဒီးပှၤလၢမၤသကိးတၢ်ကိးဒံနီၢ်ဂၤဒဲးအဂုၤအဂၤသ့ၣ်တဖၣ် ခဲလၢာ် ကစၢ်သးဘိယွၤဆၢဂ့ၤဆၢဝါဘါထုကဖၣ်လၢအဝဲသ့ၣ်အဂီၢ်လီၤ. ကပၢၤကနိယွၤ ဒီးခီၣ်လၢာ်ဂံၢ်ဘါ ပဲာ်ပၢ် လၢတၢ်ဖံးသကိးမၤသကိးတၢ်အပူၤ ဘၣ်ဆၣ်သနာ်က့ဒီး လၢတၢ်အဲၣ်ဘၣ် တၢ်သးခုကစီၣ် တၢ်ဖံးတၢ်မၤ လၢတၢ်အဲၣ်ဘၣ်ကစၢ် လၢတၢ်သူၣ်အိၣ်သးအိၣ်ကစၢ် တၢ်သူၣ်အိၣ်သးအိၣ်ဒီပုၢ်ဒီဝဲၢ်နီၢ်နီၢ်အပူၤန့ၣ်ဒီး လၢတၢ်ဟ့ၣ်လီၤသးအဖီခိၣ် ကစၢ်ဧၢ, တၢ်ဂံၢ်တၢ်ဘါလၢအလၢာ်ကွံာ်ဝဲသ့ၣ်တဖၣ်အံၤ ကစၢ်သးညီဒီး ဆိၣ်ဂ့ၤဆိၣ်ဝါဒိလၢထီၣ်ပှဲၤထီၣ်ဘၣ်က့ၤန့ၢ်အီၤ အဆးတဖၣ်အဆးလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ခီဖျိလၢအဝဲသ့ၣ်တဖၣ် ကတဲာ်ကတီၤဘၣ်န့ၣ် ယွၤအပှၤဂီၢ်မုၢ်သ့ၣ်တဖၣ် လၢနီၢ်ခိတၢ်အီၣ်တၢ်အီသ့ၣ်တဖၣ်အဃိဒီး ကသူၣ်ခုသးခုဘၣ်ဝဲ, ကဒိးန့ၢ်ဘၣ်ဝဲတၢ်သူၣ်မံသးမုာ်အလၢပှဲၤ လၢဟဲခီဖျိသးလၢကစၢ် ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး တကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် တၢ်ကတဲာ်ကတီၤအိၣ်ဝဲဒၣ်လၢပဝဲကိးဒံနီၢ်ဂၤဒဲးအဂီၢ်အဃိဒီး ပဝဲလၢဟံးန့ၢ်အီၤသကိးတၢ်ကိးဒံနီၢ်ဂၤဒဲး ပကမၤန့ၢ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ပကဒိးန့ၢ်တၢ်သူၣ်ခုသးခု သးတၢ်ဃူတၢ်ဖိးတၢ်ဘျုးတၢ်ဖှိၣ်လၢခီဖျိသးလၢကစၢ်ယွၤ, ဒီးလၢကစၢ်အတၢ်သးခုကစီၣ် အတၢ်ဖံးတၢ်မၤအပူၤဒၣ်လဲာ်န့ၣ် ပကမ့ၢ်ပှၤသ့ၣ်တဖၣ်လၢမူ ဒီးဟ့ၣ်လီၤအါထီၣ်ဘၣ် တၢ်အိၣ်မူတၢ်ဆၢကတီၢ် နီၢ်ခိနီၢ်သးဆူကစၢ်အတၢ်ဖံးတၢ်မၤ တုၤလီၤလၢတၢ်လၢတၢ်ပှဲၤဆူ ကန့ၢ်ကသ့ဝဲ ကစၢ်ပလိၣ်ဘၣ်ကစၢ်အတၢ်မၤစၢၤလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢသူၣ်အိၣ်သးအိၣ် လၢကတဲာ်ကတီၤန့ၢ်ပှၤ အတၢ်အီၣ်တၢ်အီသ့ၣ်တဖၣ်, လီၤဆီဒၣ်တၢ်ပှၤလၢ အိၣ်ဖျဲၣ် လၢချုးနံၣ်အိၣ်ဖျဲၣ်ဆၢက့ၤ လၢတလါညါအံၤကိးဒံနီၢ်ဂၤဒဲး ဒ်မ့ၢ်က ပသရၣ်ဒိၣ်ဘါထုကဖၣ်ဒီးဆၢဂ့ၤဆၢဝါတ့ၢ်ဒ်သိး ယွၤဘျုးဖှိၣ်ယွၤတၢ်ဆိၣ်ဂ့ၤ ကလီၤဘၣ်က့ၤလၢပှၤလၢချုးနံၣ်အိၣ်ဖျဲၣ်ဆၢက့ၤ နံၣ်သးခုလၢတနံၤညါအံၤကိးဒံနီၢ်ဂၤဒဲးအလိၤ ထူးထူးတီၤတီၤ မ့ၢ်ပတၢ်ဆၢဂ့ၤဆၢဝါ ထုကဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်လီၤ. တနံၤညါအံၤဒီးတနံၤညါ ကစၢ်အိၣ်ဒီးပှၤအဃိဒီး တၢ်ခဲလၢာ်လဲၤအသး လၢအဂ့ၤအဝါဘၣ်ဘျီးဘၣ်ဒါဘၣ်လီၤဘၣ်စး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကတိၤတၢ်ဒီးပှၤ, ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢဒုးသ့ၣ်နီၣ်ထီၣ်က့ၤပှၤ, ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢမၤလီၤတံၢ်က့ၤပတၢ်အိၣ်မူပတၢ်လဲၤကျဲသ့ၣ်တဖၣ်အံၤဒီး ပသုတမ့ၢ်ထဲဒၣ်လၢတၢ်ဟဲဒီးနၢ်ဟူဒီးဝံၤတဂ့ၤ, လၢတၢ်မူထွဲမၤထွဲဒ်ယွၤအကလုၢ်ကထါတၢ်မ့ၢ်တၢ်တီအသိး, ကန့ၢ်ကသ့ဝဲအဂီၢ်, ကစၢ်ခ့ပဝဲကိးဂၤဒဲး လၢသးတၢ်ဂံၢ်တၢ်ဘါ, နီၢ်ခိတၢ်အိၣ်ဆူၣ်အိၣ်ချ့ လၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပသုတမ့ၢ်ပှၤသ့ၣ်တဖၣ်လၢဒုးသးအုးဘၣ်ကစၢ် လၢတနံၤဘၣ်တနံၤတၢ်အိၣ်မူပူၤတဂ့ၤ, မ့မ့ၢ်တခီပကမ့ၢ်ဖိကိးဂၤဒဲး လၢဒုးသးခုဘၣ်ကစၢ် လၢပတၢ်အိၣ်မူ လၢကဲထီၣ်ဒိဂ့ၤတဲာ်ဘၣ် ကဲထီၣ်တၢ်အုၣ်သးတၢ်လၤကပီၤအဂ့ၤကတၢၢ်လၢကစၢ်အဂီၢ်အဃိ, သုကန့ၢ်ဝဲဆိၣ်ဂ့ၤဘၣ်စၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဆၢကတီၢ်လၢအိၣ်လီၤတဲာ်ဒုန့ၣ် အိၣ်တ့ၢ်ဒၣ်တၢ်ပာ်စီဆှံထီၣ်ပသး လၢတၢ်ထုကဖၣ် ဒီးတၢ်ဟ့ၣ်လီၤအးလီၤက့ၤ ပနီၢ်ခိနီၢ်သးခဲလၢာ်ဆူကစၢ်အစုပူၤလီၤ. မ့ၢ်ဂ့ၢ်ဒ်လဲၣ်, ပတမ့ၢ်ပတၢ်ဒၣ်ပဝဲဘၣ်. ပမ့ၢ်ကစၢ်အတၢ်အဃိဒီး တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ် လၢကဘၣ်တၢ်တီခိၣ်ရိၣ်မဲန့ၢ်ပှၤ လၢပတံၤသး ဒီးဟံၣ်ဖိဃီဖိဒူၣ်ဖိထၢဖိ လၢတၢ်ပာ်စီဆှံထီၣ်က့ၤပသးတၢ်ဘူၣ်ထီၣ်ဘါထီၣ်ကစၢ်ယွၤစ့ၢ်ကီး, ပၢ်ဧၢ, ပအးလီၤတၢ်ခဲလၢာ်ဆူကစၢ်အစုပူၤလီၤ. ပအၢၣ်လီၤလီၤ. မ့တမ့ၢ်လၢကစၢ်ပမၤတၢ်မနုၤမးတသ့တန့ၢ်ဘၣ်. အဃိဒီးကစၢ်ဧၢ, ဟံးပစုဆှၢပှၤဒီးလဲၤတၢ်ဒီးပှၤတက့ၢ်. ဒီးကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်နံၤမုၢ်သီ တၢ်အိၣ်မူတၢ်ဆၢကတီၢ် လၢဘၣ်လဲၤခီဖျိအီၤအံၤန့ၣ်ဒီး မ့ၢ်တၢ်ဆၢကတီၢ်တကတီၢ် လၢအတၤဒၣ်ဒီးပှၤလီၤ. ဘၣ်ဆၣ်ကစၢ်သးဘိယွၤဧၢ, သ့ၣ်ညါလၢတၢ်ဒိၣ်န့ၢ်ကစၢ်တအိၣ်နီတမံၤဘၣ်အဃိဒီး တၢ်အိၣ်မူဆူညါလၢအိၣ်လီၤတဲာ် သ့မ့ၢ်ပှၤသ့ၣ်တဖၣ်လၢတတံၤတမံၤသးလၢကစၢ်ယွၤ, အဲၣ်ယွၤ, ပျံၤယွၤ, ပာ်ဒိၣ်ယွၤလၢပတၢ်အိၣ်မူဒီး ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢမူ ဒီးမၤနၢၤတၢ် တုၤလၢတၢ်လၢတၢ်အိၣ်တစု, ကစၢ်သးကညီၤပၢဒီးပၢၤက့ၤပဝဲကိးဂၤဒဲးပတၢ်အိၣ်မူ ဒ်တၢ်ဘၣ်ကစၢ်အသးအသိး, ပတၢ်ဂ့ၤတအိၣ်နီတမံၤဘၣ်, သးကညီၤတြူာ်ကွံာ်ညိကွံာ်, ပှၤကမၤတၢ်လၢပဝဲတၢ်စံးဘၣ်စၢ်တုၤလၢတၢ်ကညးတၢ်စံးဘျုးနၤ, ထဲလၢခရံာ်အမံၤဖိဃ့ဒီးစံးဘျုးနၤ, ဟ့ၣ်လီၤအးလီၤက့ၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်လၤကပီၤအဂီၢ်ဒီးတၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်လၢတၢ်ပာ်စီဆှံထီၣ်က့ၤပသး, ဒီးတၢ်ဟ့ၣ်လီၤအးလီၤက့ၤ နီၢ်ခိနီၢ်သးဆူကစၢ်အစုပူၤဒီး တၢ်ပာ်စီဆှံသးတၢ်ထုကဖၣ် အဆၢကတီၢ်အံၤန့ၣ်ဒီး ပကစးထီၣ်က့ၤလၢ 3 နၣ်ရံၣ်တခီအဆၢကတီၢ်အဃိဒီး တၢ်ဆၢကတီၢ်လၢခဲအံၤ စးထီၣ်လၢ 3 နၣ်ရံၣ် 10 ဒီးတုၤလၢ 3 နၣ်ရံၣ်တခီ မံးနံး 20 အဘၢၣ်ဂီၢ် ပကဟံးန့ၢ်တၢ်အိၣ်ဘှံးအိၣ်သါတစိၢ်ဖိ, မ့ၢ်ဝံၤဒီး 3 နၣ်ရံၣ်တခီအဆၢကတီၢ်မ့ၢ်ဘၣ်ဒီး ပကစးထီၣ်က့ၤလၢ တၢ်ပာ်စီဆှံသးတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. ဒီးကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢ တံၤသးဒီး ဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဘျုးလီၤ. အခဲအံၤပကဟံးန့ၢ်တၢ်အိၣ်ဘှံးအိၣ်သါတစိၢ်ဖိ, မ့ၢ်ဝံၤဒီး 3 နၣ်ရံၣ်တခီအဆၢကတီၢ်န့ၣ် ပကစးထီၣ်က့ၤတၢ်ရဲၣ်တၢ်ကျဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. သ့ၣ်ညါဘၣ်လၢတၢ်ဆၢကတီၢ်ဘၣ်လံအဃိဒီး ပကလဲၤသကိးက့ၤဆူတၢ်ပာ်စီဆှံထီၣ်က့ၤသး အတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. တၢ်အဆိကတၢၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်ဆှၢနုာ်အမုၢ်တယုၢ် လၢပဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ဒီပုၢ်ဒီဝဲၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤယွၤ လၢအမုာ်အဃိန့ၣ်လီၤ. ယကဖးဒီးလံာ်စီဆှံတၢ်မ့ၢ်တၢ်တီတတီၤ မ့ၢ်ဝံၤဒီး ပှၤလၢကဘါထုကဖၣ် ကွဲမုာ်ကစၢ်ယွၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီလီၤညါအံၤအဂီၢ်န့ၣ် ကမ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်စ့လွဲၢ်စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. အခဲအံၤ ပကလဲၤသကိးလၢတၢ်ထုကဖၣ်အိးထီၣ်န့ၣ်လီၤ. ဘါထုကဖၣ်ကွဲမုာ်ယွၤ, ပၢ်ယွၤအိၣ်လၢမူခိၣ်ဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. တနံၤမဲာ်ညါယၤအတၢ်အိၣ်မူ စးထီၣ်လၢပပၢၢ်ထီၣ်လၢမုၢ်ဂီၤ ဒီးတုၤလၢတကတီၢ်ဒီနၣ်ရံၣ်အံၤ ပလဲၤခီဖျိဘၣ်ပဝဲဂ့ၤဂ့ၤဘၣ်ဘၣ် အိၣ်ဆူၣ်အိၣ်ချ့အသးကတၢၢ်အဃိ ပစံးဘျုးက့ၤနၤတၢ်ဘျုးဒိၣ်မးန့ၣ်လီၤ. ဒီးပၢ်ယွၤဧၢ, တနံၤညါအံၤ ပမိၢ်ခရံာ်တၢ်အိၣ်ဖှိၣ် အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်ဘါထုကဖၣ် တၢ်ရဲၣ်တၢ်ကျဲၤ တၢ်မၤလိကစၢ်ယွၤအကလုၢ်ကထါ ဒီးဒ်န့ၣ်အသိး တၢ်သးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, တၢ်ထုကဖၣ်ဆၢဂ့ၤဆၢဝါသ့ၣ်တဖၣ်မ့ၢ်ဂ့ၤ, ဒီးတကတီၢ်ညါအံၤန့ၣ်မ့ၢ်ဝဲဒၣ် တၢ်ပာ်စီဆှံသးတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. အဃိပၢ်ယွၤဧၢ, ပကွဲမုာ်နၤ လၢနကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ကစၢ်အကလုၢ်ကထါလၢကသီၣ်ထီၣ်မ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤယွၤလၢသီၣ်ထီၣ်တ့ၢ်လံ ဒီးကသီၣ်ထီၣ်ကဒီးမ့ၢ်ဂ့ၤ, တၢ်ထုကဖၣ် လၢပှဲၤလၢကသီၣ်ထီၣ် ကမ့ၢ်တၢ်လုၢ်လၢတုၤထီၣ်ဘးဆူ ကစၢ်သးဘိယွၤအအိၣ်နီၢ်နီၢ်အဂီၢ် မၤစၢၤဘၣ်န့ၣ်တက့ၢ်. ဒီးပဝဲၢ်ခွါသရၣ်လၢကဟ့ၣ်ဂံၢ်ဟ့ၣ်ဘါပှၤ ကစံးကတိၤကစၢ်အကလုၢ်ကထါစ့ၢ်ကီး ပူအီၤလၢကစၢ်သးမုာ်စီဆှံန့ၣ်တက့ၢ်. ဒီးပဝဲယွၤအပှၤဂီၢ်မုၢ်လၢပဟဲဘူၣ်သကိးဘါသကိးယွၤကိးဒ်နီၢ်ဂၤဒဲး, ကစၢ်ယွၤအကလုၢ်ကထါလၢပနၢ်ဟူတ့ၢ်လံအီၤ, ဒီးခဲအံၤပကနၢ်ဟူကဒီးစ့ၢ်ကီး ပကဟံးန့ၢ်အီၤ ဒီးပကစိာ်မူအီၤလၢပသးသမူတၢ်လဲၤကျဲခါဆူညါ, ဒီးကကဲထီၣ်စ့ၢ်ကီးပသးသမူအခီၣ်တကးအဂ့ၤကတၢၢ်, ဒီးပကဟ့ၣ်ခီဟ့ၣ်နီၤဘၣ်က့ၤကဒီးဆူပခိၣ်ပဃၢၤ အအိၣ်ကန့ၢ်ကသ့ဝဲဒၣ်အဂီၢ် မၤစၢၤဘၣ်န့ၣ်တက့ၢ်. ပနၣ်ရံၣ်ပတၢ်ဆၢကတီၢ်လၢအိၣ်တ့ၢ်ဒံးသ့ၣ်တဖၣ် ပဒိးပၢဒိးအးလီၤအီၤလၢနစုပူၤန့ၣ်လီၤ. ပၢပှၤဆှၢပှၤဒ်တၢ်ဘၣ်နသးတက့ၢ်. လၢခရံာ်မံၤအဃိ ပကွဲမုာ်နၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပုၢ်ဒ့မုၣ်သရၣ်မုၣ် လၢတၢ်ထုကဖၣ်အိးထီၣ်အဃိန့ၣ်လီၤ. အခဲအံၤလၢပဝဲခဲလၢာ်အဂီၢ်န့ၣ် ပှၤလၢကကိးထီၣ်န့ၢ်ပှၤထါအသီ ဒီးဖးထီၣ်န့ၢ်ပှၤယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပပုၢ်ဒ့မုၣ်အံၤအူန့ၣ်လီၤ. လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ် ပကဖးဒိကနၣ်သကိးလံာ်စီဆှံခံတီၤ, တၢတတီၤဖျါဝဲဒၣ်ဖဲ ယိၤဟၣ် အဆၢဒိၣ် 3 အဆၢဖိ 16, ယိၤဟၣ် အဆၢဒိၣ် 3 အဆၢဖိ 16. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. ခံတီၤတတီၤ, ဖျါဝဲဒၣ်ဖဲရိမ့ၤအဆၢဒိၣ် 6, အဆၢဖိ 22 တုၤလၢ 23, ရိမ့ၤအဆၢဒိၣ် 6 အဆၢဖိ 22 တုၤလၢ 23. မ့မ့ၢ်ခဲကနံၣ်အံၤ, သုထူၣ်ဖျဲးဒီးတၢ်ဒဲးဘးဒီး, သုကဲထီၣ်ယွၤအကုၢ်အပှၤ, ဒီးသုအိၣ်ဒီးသုတၤသၣ်ဘၣ်ဃးဒီးတၢ်စီဆှံ, ဒီးအကတၢၢ်န့ၣ်မ့ၢ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. လၢပဝဲယွၤအပှၤဂီၢ်မုၢ်ပှၤစီဆှံခဲလၢာ်အဂီၢ်, ပကသးဝံၣ်သကိးထါအသီ 347, ထါအသီ 347, လၢတၢ်စီဆှံဂီၢ်န့ၣ်, လၢတၢ်စီဆှံဂီၢ်န့ၣ် ဟံးန့ၢ်ဆၢကတီၢ်, အိၣ်ဆိးဒီးစၢ်ထီဘိ, ဘိၣ်သကိးဒီးအီၤ, ရ့ဒီးယွၤဖိယွၤလံၤ, မၤစၢၤပှၤဂံၢ်စၢ်, လၢတၢ်ကိးမံၤဃုအတၢ်ဆိၣ်ဂ့ၤဆိၣ်ဝါ, အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤသကိးကစၢ်ယွၤကိးဆၢဒဲးမး. တၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤ ပုၢ်ဒ့မုၣ်အံၤအု လၢဖးထီၣ်န့ၢ်ပှၤယွၤအကလုၢ် ဒီးကိးထီၣ်ထါအသးဝံၣ်, ဒီးယွၤပှၤဂီၢ်မုၢ်ကိးဂၤဒဲးလၢအုၣ်သကိးထါလၢယွၤအဂၢၢ်အပူၤအဃိ တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤသကိးလၢတၢ်ဟံးန့ၢ်က့ၤ သးတၢ်အီၣ်လၢအမ့ၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. တဟါညါအံၤ ပှၤလၢကလုၢ်အီၣ်လုၢ်အီပှၤလၢယွၤအကလုၢ်န့ၣ် ကမ့ၢ်ဝဲဒၣ် ပဝဲၢ်သရၣ် သးမုာ်စ့ၢ်ကီးန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. အဆိန့ၣ် ပစံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်လီၤ. ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, တၢ်ခွဲးတၢ်ယာ် လၢပကပာ်ဖှိၣ်သကိးဘၣ်ပသး, ပကဘူၣ်သကိးဘါသကိးဘၣ်ယွၤ, ရ့လိာ်မုာ်သကိးသးဒီးယွၤ, ဒီးယနၢ်ပၢၢ်လၢတနံၤညါအံၤဒီးတနံၤညါအံၤ ပအိၣ်ဒီးတၢ်ဘူၣ်သကိးဘါသကိးယွၤ, ဒီးမ့ၢ်ဝဲဒၣ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ပာ်စီဆှံက့ၤသး, တၢ်ဒိအါလီၤက့ၤသးဆူကစၢ်ယွၤ တၢ်ရဲၣ်တၢ်ကျဲၤ, ယစံးဘျုးကစၢ်ယွၤလီၤ. ယမၤန့ၢ်တၢ်ဆိၣ်ဂ့ၤဆိၣ်ဝါတၢ်ခွဲးတၢ်ယာ်လီၤ. မဟါနံၤန့ၣ် ပသရၣ်သးဒ်နီၢ်စၢ်ဒၣ်ဝဲ တဲယၤ, တနံၤညါအံၤန့ၣ် သုမ့ၢ် တဲဝဲ သရၣ်မုၣ်လါ, တဲဝဲဒၣ် သုမ့ၢ်လဲၤဘါယွၤန့ၣ် လဲၤကိးဃုာ်ပဝဲၢ်သရၣ်သးမုၣ်, ဒ်သိးအဝဲကဃ့ဘါထုကဖၣ်တၢ်လၢပှၤခဲလၢာ်အဂီၢ်. ဘျီန့ၣ် ယတဲအီၤသရၣ်ဧၢ, ခဲမုၢ်ဆ့ၣ်န့ၣ် နကလဲၤဝ့ၤတကူၣ်ဘၣ်သ့ၣ်သ့ၣ် ယမ့ၢ်ချုးန့ၣ် ယကလဲၤပိာ်နခံ. ဘၣ်ဆၣ်က့ ယကွၢ်က့ၤ ယတချုးဘၣ်ဒီး ယတဲ ယမ့ၢ်တချုးဒုန့ၣ် ယကဟဲ, ရ့ဝဲ ကွၢ်လၢတၢ်အိၣ်သးအဖီခိၣ်ဒီး လဲၤလီၤ. ဒီးတဂီၤညါအံၤန့ၣ် ယတလဲၤဖဲလၢဝ့ၤတကူၣ်ဒီး ယတဲ ယဟဲတဲဒီး ယတဲအံၤ ယကမၤတၢ်အိးထီၣ်တၢ်ဘါဖိလီၤ. ဘျီန့ၣ် ပသရၣ်သးကျၢၤဒုး အဝဲန့ၣ် သရၣ်ဟ့ၣ်ခါမူဒါလၢကဘၣ်မ့ၢ်ဝဲ ကဘၣ်မၤဝဲတၢ်ကစီၣ် ဘျီအဝဲတဲ အ့ၣ် ခီဒံးပကတၢၣ်ပီၣ်တၢ်တဘျီ, ကတၢၣ်ပီၣ်ဘျီ ပထံၣ်လိာ်သး ပတၢၣ်ပီၣ်သးဘျီ, တၢ်လၢ သရၣ်န့ၣ် နဟဲက့ၤလၢမလ့ၡါတယံာ်ဒံးဘၣ်နီၤ, ဝဲဒၣ်နတၢ်အတွေ့အကြုံဖိယဲန့ၣ် ပမ့ၢ်နၢ်ဟူဘၣ်ဝဲန့ၣ် ကမ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါ ဒီးတၢ်ဂံၢ်တၢ်ဘါ ပဝဲပတဒူၣ်ဘူးစ့ၢ်ဒီး ကဲကပျီၢ်ဝဲနီၤ, အဃိသတးန့ၣ် တနံၤညါအံၤန့ၣ် ဟါခီဝဲန့ၣ် ဟံးနၤတၢ်ကစီၣ်န့ၣ် ဒီးယဲယစံးဘျုးလီၤ, ယစံးဘျုးဘၣ်ပသရၣ်စ့ၢ်ကီးလၢ အဝဲတၢ်ဆိၣ်ဂ့ၤလၢအဝဲဒိးန့ၢ်ဘၣ်ဝဲန့ၣ် အဝဲဟ့ၣ်ခီဟ့ၣ်နီၤယၤဒီး ယစံးဘျုးဘၣ်စ့ၢ်ကီးပသရၣ်, ဒီးပစံးဘျုးဘၣ်ပှၤကိးဒံကိးနီၢ်ဂၤဒဲး လၢပဟဲပာ်ဖှိၣ်သကိးပသးဒီးပဘူၣ်သကိးဘါသကိးယွၤမ့ၢ်ဂ့ၤ, ပှၤလၢအအိၣ်လၢ line ဖီခိၣ်ဒီးဘူၣ်သကိးဘါသကိးယွၤမ့ၢ်ဂ့ၤ, ပဆၢဂ့ၤဆၢဝါလိာ်သကိးပသးလၢကစၢ်ယွၤအဘျုးအဖှိၣ် အဘျုးအဖှိၣ်အထူးအတီၤသ့ၣ်တဖၣ်န့ၣ် ကလီၤဘၣ်လၢပှၤကိးဒံကိးနီၢ်ဂၤဒဲးတက့ၢ်. ယအဲၣ်ဒိးဖးက့ၤလံာ်စီဆှံတတီၤခံတီၤ ဒ်သိးမုၢ်ကပဖိမုၣ်ဖိဖးဝံၤလံ, ဘၣ်ဆၣ်က့န့ၣ် ပကဖးက့ၤတခါနီၤ. လံာ်ယိၤဟၣ်ဆၢဒိၣ် 3 ဆၢဖိ 16, လံာ်ယိၤဟၣ်ဆၢဒိၣ် 3 ဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. တၢ်ဝဲန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲ အၢၣ်လီၤအီလီၤဝဲလၢ ပဝဲလၢအမ့ၢ်ကစၢ်ယွၤအဖိလံၤ, တမ့ၢ်ထဲကစၢ်ယွၤအဖိလံၤဘၣ်, ပဝဲသ့ၣ်တဖၣ်လၢပမ့ၢ်ဟီၣ်ခိၣ်ဖိခဲလၢာ် ကစၢ်ယွၤအဲၣ်ပှၤ, ဒီးကစၢ်ယွၤန့ၣ် သူၣ်အိၣ်သးအိၣ်ပှၤ. အဃိသတးဒီး ကစၢ်ယွၤန့ၣ် ဒ်သိးပဝဲသ့ၣ်တဖၣ်ဟီၣ်ခိၣ်ဖိခဲလၢာ် ပကမၤန့ၢ်က့ၤတၢ်မူအထူအယိာ်အဂီၢ်, ကစၢ်ခရံာ်နီၢ်ကစၢ်ဒၣ်ဝဲ ကစၢ်ယွၤဟ့ၣ်လီၤပှၤ ဒီးပဝဲပတၢ်မၤအီၤန့ၣ်မ့ၢ်ဒၣ် ပဘၣ်နာ်အီၤလီၤ. ပှၤလၢအနာ်ဝဲဒၣ်ကစၢ်ခရံာ်န့ၣ်မ့ၢ်ဝဲဒၣ် ကစၢ်ယွၤအတၢ်အဲၣ်ဒီးတၢ်ဟ့ၣ်လီၤပှၤ ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်လီၤ. ပမ့ၢ်နာ်ဒ်န့ၣ်န့ၣ် ပမၤန့ၢ်က့ၤ တၢ်မူအထူအယိာ်လၢကစၢ်ယွၤဟ့ၣ်ပှၤလီၤ. ညီညီဖိလီၤ. ပတၢ်မူပူၤန့ၣ် ပမ့ၢ်နာ်ကစၢ်ယွၤန့ၣ် ပမၤန့ၢ်က့ၤ တၢ်မူထူယိာ်လီၤ. အဃိသတးဒီး ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 6, စီၤပီလူးနီၢ်ကစၢ်ဒၣ်ဝဲပာ်ဖျါဝဲဒၣ်နီၤ အဆၢဖိ 22, 23 န့ၣ်, မ့မ့ၢ်ခဲကနံၣ်အံၤ သုထူၣ်ဖျဲးဒီးတၢ်ဒဲးဘး, ဒီးသုကဲထီၣ်ယွၤအကုၢ်အပှၤ, ဒီးသုအိၣ်ဒီးသုတၢ်သၣ် ဘၣ်ဃးဒီးတၢ်စီဆှံ, ဒီးအကတၢၢ်မ့ၢ်တၢ်မူထူယိာ်လီၤ. အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. လၢဖဲန့ၣ်ပထံၣ်ဘၣ် ခီဖျိလၢပကစၢ်ယ့ၣ်ၡူးခရံာ်အဃိသတးန့ၣ် ပဒိးန့ၢ်ဘၣ်က့ၤဝဲဒၣ်တၢ်မနုၤလဲၣ်န့ၣ် ပအိၣ်ပကဲထီၣ်ဘၣ်ကစၢ်ခရံာ်အပျဲၢ်အကုၢ်, တကးဒံးဘၣ် ပဘၣ်ဃးဒီးတၢ်စီဆှံ, ပဘၣ်ဃးဒီးတၢ်စီဆှံ. အဃိသတးဒီးဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ်ပအိၣ်ဒီးတၢ်ပာ်စီဆှံသး, တၢ်ပာ်စီဆှံသးလၢကစၢ်ခရံာ်ဟ့ၣ်တ့ၢ်ပှၤ မ့ၢ်ဒၣ်ထဲလၢပမ့ၢ်နာ်ကစၢ်ယွၤန့ၣ် ပကဲထီၣ်က့ၤ ပှၤလၢအထူၣ်ဖျဲးဒီးတၢ်ဒဲးဘး တကးဒံးဘၣ် ပကဲထီၣ်က့ၤဘၣ် ပှၤစီဆှံ. ထဲပမ့ၢ်နာ်ကစၢ်ခရံာ်ဒီးန့ၣ် ပကဲထီၣ်ဘၣ်က့ၤပှၤစီဆှံ တကးဒံးဘၣ် ပမၤန့ၢ်က့ၤ တၢ်အုၣ်က့ၤခီၣ်က့ၤ တၢ်မူအထူအယိာ် ပကဲထီၣ်ဘၣ်က့ၤကစၢ်ယွၤအဖိ. အဃိသတးဒီး ဒ်သိးပကကဲထီၣ်က့ၤပှၤစီဆှံ, ပဝဲသ့ၣ်တဖၣ်လၢပအိၣ်ကတဲာ်ကတီၤသးလၢပကပာ်စီဆှံပသးန့ၣ် တၢ်လၢအရ့ဒိၣ်ကါဒိၣ်လၢပလိၣ်ဘၣ်န့ၣ်မ့ၢ်ဒၣ် တၢ်စူၢ်တၢ်နာ်လီၤ, တၢ်နာ်လီၤ. တုၤမ့ၢ်ပမ့ၢ်နာ်ကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ် ပဒိးန့ၢ်ဘၣ်က့ၤတၢ်ခဲလၢာ်လၢကစၢ်ယွၤကတဲာ်ကတီၤပာ်လၢပဂီၢ်, အဒိၣ်ကတၢၢ်န့ၣ် ပကဲထီၣ်ဘၣ်ပှၤစီဆှံလီၤ. အဃိသတးဒီးန့ၣ် ပလိၣ်ဘၣ်ဒၣ် ပကမ့ၢ်ဖိသ့ၣ်တဖၣ်လၢ အနာ်ကစၢ်ယွၤ အဒိးန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ မုၢ်မဆါတနံၤအံၤ ပဝဲသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ်လၢပအဲၣ်အီၤသ့ၣ်တဖၣ်န့ၣ် တနီၤနီၤသ့ၣ်တဖၣ်န့ၣ် က့ၤသဒၣ်ပှၤတနံၤဘၣ်တနံၤ, တနံၤဘၣ်တနံၤ, တဂၤဘၣ်တဂၤ ပထံၣ်ဘၣ်လီၤ. လီၤဆီဆီဒၣ် ပမ့ၢ်ကွၢ်က့ၤလၢမနၤကၢၢ်ဘၣ်ယၤလီၤ. ပပာ်ကွဲးတၢ်သးဝံၣ်စဲးနီၣ်လၢအမ့ၢ်ပပုၢ် Thomas အနီၢ်ကစၢ်ဒၣ်ဝဲန့ၣ် ပထံၣ်ဘၣ်ဝဲ ကစၢ်ယွၤကိးက့ၤဒီးအဝဲက့ၤလံ. ပထံၣ်ဘၣ်ပှၤအါဒံအါဂၤ အိၣ်ဒီးတၢ်သူၣ်အုးသးအုး, အိၣ်ဒီးတၢ်လီၤမုၢ်လီၤမၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်နာ်က့န့ၣ် ပလၢၢ်ဘၣ်ဒ်သိးတၢ်လီၤမၢ်လီၤ. ဘၣ်ဆၣ်နာ်က့န့ၣ် ပနာ်လၢပဖုပသရၣ်လၢအကွဲးတၢ်သးဝံၣ်ဝဲန့ၣ် လီၤယံၤဒီးလီၤဖးဒီးပှၤ ယံၤဒီးပှၤဘၣ်ဆၣ်က့န့ၣ် ဆၢကတီၢ်ခဲအံၤန့ၣ် လၢကစၢ်ယွၤအဂီၢ်ထံးန့ၣ် အဝဲမ့ၢ်ပှၤတဂၤလၢ အိၣ်ဆိးဝဲဒၣ်ဒီး အိၣ်ဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤလံန့ၣ် ပနာ်လီၤ. အဃိသတးဒီး မုၢ်မဆါတနံၤအံၤ ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ် ပဝဲသ့ၣ်တဖၣ် ပအိၣ်မူလၢဟီၣ်ခိၣ်အံၤန့ၣ်မ့ၢ်ဒၣ် တစိၢ်ဖိလီၤ. အဃိသတးဒီး ပအိၣ်မူလၢဟီၣ်ခိၣ်န့ၣ် ပမ့ၢ်ဒၣ်ပှၤတမှံၤလီၤ. မုၢ်တနံၤန့ၣ် ပဘၣ်က့ၤဆူကစၢ်ယွၤအဂီၢ်ထံးလီၤ. အဃိသတးဒီး ယသ့ၣ်နီၣ်ထီၣ်က့ၤ မဟါက ပကလဲၤလၢပတၢ်အုၣ်သး ဘၣ်ဃးဒီးပတၢ်လဲၤလၢမလ့ၡါ, ဒီးယကွၢ်က့ၤ ယဆိကမိၣ်တၢ်မနုၤလဲၣ်န့ၣ် တၢ်လၢပကလဲၤလၢမလ့ၡါအဂီၢ်န့ၣ် ပလိၣ်ဘၣ်တၢ်မနုၤလဲၣ်န့ၣ် ပလိၣ်ဘၣ် visa, မလ့ၡါအထံကီၢ်ကဘၣ်ဟ့ၣ်ပှၤ visa, အဝဲန့ၣ်မးပလဲၤသ့လီၤ. ဒီးဒ်သိးပကမၤန့ၢ်မလ့ၡါ visa အဂီၢ်န့ၣ် ပလိၣ်ဘၣ်တၢ်မနုၤလဲၣ်န့ၣ် ပလိၣ်ဘၣ်ပ passport, ပဝဲသ့ၣ်တဖၣ်ပ passport ဖိပလိၣ်ဘၣ်. ပ passport လၢပကလဲၤလၢထံဂုၤကီၢ်ဂၤန့ၣ် အစှၤကတၢၢ်ပသက်တမ်းန့ၣ်ကဘၣ်အိၣ် 6 လါ, 6 လါမ့ၢ်တအိၣ်န့ၣ် ပဘၣ်မၤသီထီၣ်က့ၤပ visa အသက်တမ်းဖိ, ပ passport သက်တမ်းဖိ, ဒီးပ passport န့ၣ် မ့ၢ်အိၣ်ဂၢၢ် မ့ၢ်ဘၣ်လီၤဘၣ်စးဘၣ်န့ၣ် ပ လျှောက် ထီၣ် visa န့ၣ် တုၤမ့ၢ် မလ့ၡါ အဝဲသ့ၣ်တဖၣ်မ့ၢ်ဟ့ၣ်ပှၤ မ့ၢ်ဟ့ၣ်လီၤပှၤ visa ကဲန့ၣ်လံမးန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကလဲၤဘၣ်ဆူအဝဲသ့ၣ်အထံကီၢ်လီၤ. ဖဲန့ၣ်န့ၣ် ဒီးပဝဲသ့ၣ်တဖၣ် ကစၢ်ယွၤအဘျုးအဖှိၣ်လီၤ. ပဒီသကိးလွံၢ်ဂၤန့ၣ် ပကလဲၤတၢ်လီၤန့ၣ် ပ လျှောက် ထီၣ် visa န့ၣ် ပတၢ်န့ၣ်ညီညီဖိလီၤ. ပ လျှောက် ထီၣ်တနံၤညါအံၤ ဟါခီန့ၣ် ပတၢ်န့ၣ်ဒီး အသီတသီန့ၣ် ပ visa န့ၣ်ညီညီဖိလီၤ. ကစၢ်ယွၤအဘျုးအဖှိၣ် အဝဲအံၤန့ၣ်မ့ၢ်ကစၢ်ယွၤတၢ်ဘၣ်သးလီၤ. ပကလဲၤလီၤ. တုၤမ့ၢ်အဆၢကတီၢ်ဘၣ်ဒီး ပဝဲသ့ၣ်တဖၣ်ပလွံၢ်ဂၤဒီးပ auntie ခံဂၤ ပလဲၤဃုလၢဃုဂၤ, ပလဲၤဃုဂၤလီၤ. လီၤန့ၣ် ပလဲၤဖျဲးလက်မှတ်ဝံၤလံ. လီၤန့ၣ် ပကလဲၤနုာ်လီၤဆူ ပကီၢ်ပယီၤ immigration လီၤ. ဖဲန့ၣ်န့ၣ် ပှၤတမၢပနုာ်ဘၣ်, လီၤဆီဒၣ်ယၤယဲ ပသရၣ်ဒိၣ်အဲၣ်လီလါယဲ ဒီးပ auntie ဒီးပသရၣ်မုၣ်ဖိတဂၤလၢ ပသံၣ်တခီပၤ, ပဝဲလွံၢ်ဂၤန့ၣ် ပှၤတပျဲနုာ်ဘၣ်ဘၣ်. ပသရၣ်ဒိၣ် Jackson ဒီးသရၣ်အံၣ်စဲးဒု အဝဲသ့ၣ်အံၤန့ၣ် နုာ်လီၤဝဲ ဖၣ်ဖၣ်ဖၣ် နုာ်လီၤဝဲ, ပဝဲပလွံၢ်ဂၤန့ၣ် ပှၤတနၢပလုာ်ဘၣ်, ပှၤသံကွၢ်ဝဲဒၣ်မနုၤလဲၣ် ဒီမှာ passport ကအသစ်ဖြစ်နေတယ် ခရီးသွားတဲ့မှတ်တမ်းရှိလား။ သွားဖူးတာပေါ့နော်၊ သွားဖူးတယ်နော်။ ဒါပေမဲ့ ဒီမှာဘာမှမရှိဘူးနော်။ အဲ့တော့ စာအုပ်ဟောင်းရှိလား၊ စာအုပ်ဟောင်းပြ။ ယၤယီသရၣ်ဒိၣ်ယီ ပတလဲၤစိာ်လံာ်အလီၢ်လံၤနီတဂၤဘၣ်နီၤ, ပဆိကမိၣ်အီၤ ပလဲၤဒၣ်ဝဲန့ၣ် လံာ်သီအိၣ်န့ၣ်လီၤနီၤ, ပတလဲၤစိာ်အီၤန့ၣ် ဒါဆိုရင် ဟိုဘက်နားမှာ သွားထိုင်။ ဝဲန့ၣ် ပဘၣ်မၤတၢ်မနုၤလဲၣ်, ပြန်ယူမယ်။ ပြန်ယူဆိုတော့ နအိၣ်လၢဝ့ၢ်တကူၣ် နကဟဲက့ၤ နကဘီယူၤအအိၣ် 1 နၣ်ရံၣ် 2 နၣ်ရံၣ် ကထီၣ်လီၤလီၤ, နတီအူအီၤ နကဟဲက့ၤ 3 နၣ်ရံၣ်ဆို တၢ်ဟူမၤကဲထီၣ်သးသ့ဘၣ်, ဟါ တၢ်ကီလၢာ်လံ. လီၤဖဲန့ၣ်န့ၣ် ပတၢ်မၤဆူၣ်လီၤ, ပသရၣ်ဒိၣ်နာ်က့ စဲးဖိလၢဟံၣ်ဂီၤခီ 5 နၣ်ရံၣ်, ယဲနာ်က့ ယစဲးဖိလၢဟံၣ်ဂီၤခီ 5 နၣ်ရံၣ်မး တဘျီဃီန့ၣ် အဝဲသ့ၣ်ဃုတၢ်တဘၣ်ဘျီန့ၣ် ပကတိၤလီၤသးန့ၣ် ပဃါလီၤပသးလၢဖိဒံး, မၤခဲခဲခဲန့ၣ် ပကဘၣ်နုာ်လီၤ ပဃါလီၤ. ဖဲန့ၣ်န့ၣ်ဒုး ယဲဒုးယနီၢ်ကစၢ်ဒၣ်ဝဲဒုး ယပာ်သးအိၣ်အဝဲအံၤန့ၣ်ဒုး ကစၢ်ယွၤကဒုးထံၣ်ပှၤတခါခါလီၤ. အိၣ် 1 နၣ်ရံၣ်မးန့ၣ် ပှၤဆှၢလီၤန့ၢ်ပှၤ Viber တၢ်ဂီၤယဲဒီး ပပျးအဝဲသ့ၣ်ဒီး အဝဲသ့ၣ်တဲ သီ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 , တမ့ၢ်တၢ်နီတမံၤ အိၣ်ဒီးမၤတံာ်တာ်ဘၣ်လီၤ. ဘၣ်ဆၣ်က့န့ၣ် ကစၢ်ယွၤအဘျုးအဖှိၣ်လီၤ. ပလဲၤခီဖျိ ကီၢ်ပယီၤ immigration ဝံၤဒီး ပဒိးထီၣ်ကဘီယူၤ, ပဒိးထီၣ်ကဘီယူၤဝံၤန့ၣ် ပလဲၤတုၤလၢမလ့ၡါလီၤ. ဖဲန့ၣ် ပသးဘၣ်ကနီၣ်သီတဘျီလီၤ. ပကနုာ်လီၤလၢမလ့ၡါ, တၢ်လၢ visa ပူၤန့ၣ် ကွဲးဝဲဒၣ် အဝဲန့ၣ် ခီဖျိလၢသုမၤန့ၢ် visa ဝဲအဃိသတးန့ၣ် သုန့ၢ်ဘၣ်တၢ်ခွဲးလၢသုကလဲၤနုာ်ဘၣ်ဆူ မလ့ၡါ, ဘၣ်ဆၣ်က့န့ၣ် တန့ၢ်တဘျီဃီဘၣ်ဒီး သုကဘၣ်လဲၤခီဂာ်ဒ် immigration ဒ် အဝဲသ့ၣ်မ့ၢ်ဟ့ၣ်သုတၢ်ခွဲးမး သုလဲၤနုာ်သ့လီၤ. စ့ၢ်ဒီး ပဝဲသ့ၣ်ဘၣ်ပလဲၤပဃုဂၤန့ၣ် ပလဲၤတန်းစီလီၤသး လဲၤတန်းစီလီၤပသးဘျီန့ၣ် သရၣ်ဒိၣ်အဲၣ်လီလါ သရၣ်ဒိၣ် Jackson ဒီး အဖံအညါတဂၤဒီး ပသရၣ်မုၣ်ဖိတဂၤ အဝဲသ့ၣ်လွံၢ်ဂၤန့ၣ် ဘၣ်ဒူပျဲအီၤဝံၤ, ယၤဒီးသရၣ်အံစဲန့ၣ် ပအိၣ်ဒီးခံဂၤလီၤ. ပှၤယ့ၢ်ပှၤလီၤ. ပှၤအဝဲသ့ၣ်ကတိၤတၢ်မနုၤလဲၣ်ဘျီန့ၣ် immigration မူဒါန့ၣ် အဝဲတဲယၤလၢကလီၤဝါကျိာ်တၢ်မနုၤလဲၣ်တဲတဘၣ်အီၤဒီး ယခးမးလီၤကမ့ၢ်ဒၣ်လၢ နသးလဲၤမၤတၢ်မနုၤလဲၣ်အီၤနီၤ ယခးမးန့ၣ်လီၤ. အဝဲသ့ၣ် အဝဲအကလီၤဝါလၢယတနၢ်ပၢၢ်ဘၣ် ယဲနာ်က့ ယခးမးအီၤနီၤ အဝဲတဲယၤနကလဲၤဖဲလဲၣ်ဘျီ ယတဲအီၤ worship, ယတဲ worship ဘျီ သရၣ်အံစဲအိၣ်လၢကဘၣ်ဘျီန့ၣ် ပှၤသံကွၢ်ဘျီန့ၣ် အဝဲတဲဝဲဒၣ် visit လၢပခံဂၤန့ၣ် ပတဲသုဝဲခံဂၤန့ၣ် တဖုဃီဧါ, ပဝဲဃုဂၤန့ၣ် တဖုဃီလီၤ. လၢအန့ၣ်ဂၤလွံၢ်ဂၤန့ၣ်အိၣ်လံ ဘၣ်ဆၣ်က့ ပဝဲပခံဂၤန့ၣ် ပှၤသံကွၢ်တဂၤအီၤန့ၣ် worship တဂၤအီၤန့ၣ် visit ဘျီန့ၣ် ဟါ တၢ် immigration ဖဲန့ၣ်န့ၣ် တဒူပျဲပှၤဘၣ်. အိၣ်တတီၤဘျီန့ၣ် ယနၢ်ဟူတၢ်ကတိၤ အပိာ်ခွါဖိတဂၤဟဲကွၢ် ဟဲဝဲဒီးတဲဝဲဒၣ် အဝဲသ့ၣ်ကတိၤလၢမလ့ကျိာ်ပတနၢ်ပၢၢ်ဘၣ်နီၤ. ဘျီအဝဲသ့ၣ်ကွၢ်ဝဲဒၣ်သရၣ်အံစဲဘျီန့ၣ် နဂၤတဲဝဲဒၣ်တဲ You need to be honored. အခီပညီန့ၣ် တဂၤန့ၣ်တဲဝဲဒၣ် worship, တဂၤန့ၣ်တဲဝဲဒၣ် visit မ့ၢ်နီၤ. အဃိသတးန့ၣ် အဝဲကွၢ်ဝဲဒၣ်သရၣ်အံစဲမဲာ်ဒီးတဲဝဲဒၣ် You need to be honored. အခီပညီန့ၣ် နကလဲၤတၢ်ဝဲန့ၣ် နကဘၣ်တဲတၢ်မ့ၢ်တၢ်တီမ့ၢ်နီၤ. နမ့ၢ်လဲၤဘါယွၤစိၤတဲတၢ်အီၤ နလဲၤဘါယွၤ. အဝဲတဲဝဲဒၣ် ပမ့ၢ် Muslim မ့ၢ်နီၤ, ယနၢ်ပၢၢ်တဲမ့ၢ်နီၤ, ဘၣ်အဝဲတဲယၤဒ်လဲၣ်တဘၣ် ယနၢ်ပၢၢ်န့ၣ် ပမ့ၢ် Muslim လီၤ. ဘၣ်ဆၣ်သနာ်က့န့ၣ် နမ့ၢ်ဟဲဖဲန့ၣ် ဟဲသ့လီၤဒဲး, တၢ်ဘူၣ်တၢ်ဘါကနာ်က့ ဟဲသ့လီၤဒဲး. ဘၣ်ဆၣ်သနာ်က့န့ၣ် သုလိၣ်ဘၣ်လၢသုကတဲတၢ်မ့ၢ်တၢ်တီ လီၤပျဲမ့ၢ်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  လီၤလၢခံဘျီန့ၣ် ပျဲပှၤ, ပလဲၤခီဖျိဘၣ်. လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ယမၤန့ၢ်တၢ်ဂံၢ်တၢ်မၤ တၢ်ဂံၢ်တၢ်ဘါဒီးတၢ်မၤလိတၢ်မနုၤလဲၣ်န့ၣ် မုၢ်မဆါတနံၤညါအံၤ ပဝဲသ့ၣ်တဖၣ်လၢပအိၣ်လၢဟီၣ်ခိၣ်ဝဲအံၤသ့ၣ်တဖၣ် မုၢ်တနံၤန့ၣ် ပကက့ၤဆူကစၢ်ယွၤအဂီၢ်ထံးလီၤ. အဃိသတးဒီးပလိၣ်ဘၣ်တၢ်မနုၤလဲၣ်န့ၣ် ပလိၣ်ဘၣ် visa ဖိ, visa လၢကစၢ်ယွၤကဟ့ၣ်ပှၤ ဒီးလၢအသိး visa လၢကစၢ်ယွၤဟ့ၣ်ပှၤဝဲ ပကမၤန့ၢ်အဂီၢ်န့ၣ် ပစုပူၤန့ၣ် ပ passport ကဘၣ်အိၣ်. လီၤယဆိကမိၣ် passport လၢပကဘၣ်လဲၤဆူကစၢ်ယွၤအအိၣ်န့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ်တၢ်စူၢ်တၢ်နာ်လီၤ. ယဲယအိးထီၣ်အခီပညီဒ်န့ၣ်နီၤ လိၤတလိၤဒုတဲတဘၣ်နီၤ, တဂၤဒီးတဂၤပတၢ်ဆိကမိၣ်တဲတဘၣ်. ယဲယသးပူၤန့ၣ် ပကလဲၤဆူကစၢ်ယွၤအအိၣ် ပက့ၤဆူမူခိၣ်ဘီမုၢ်လၢကစၢ်ယွၤကတဲာ်အဂီၢ်န့ၣ် ပလိၣ်ဘၣ်ကစၢ်ယွၤအ visa ဒီးဒ်သိးပကမၤန့ၢ် visa အဂီၢ်န့ၣ် ပလိၣ်ဘၣ် passport လၢပကဘၣ် ပကဂီၤနီၤ. တၢ်လၢ passport လၢပကလဲၤအဂီၢ်န့ၣ် မ့ၢ်ဒၣ် ပဘၣ်နာ်ကစၢ်ယ့ၣ်ၡူးခရံာ်. ပမ့ၢ်နာ်ကစၢ်ယ့ၣ်ၡူးခရံာ်ဒီး အဝဲန့ၣ် ဒ်သိးဒၣ်ပဖီၣ်တခါ passport လၢပကလဲၤဆူလၢ ကစၢ်ယွၤအအိၣ်န့ၣ် လိၣ်ဒၣ်ကစၢ်ယွၤကဟ့ၣ်ပှၤ visa လီၤ. အဃိသတးဒီး ဒ်သိးမုၢ်ကလံၤစီဆှံ 4 အဆၢဒိၣ် 3 ဆၢဖိ 10 ဝဲဘၣ်, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤန့ၣ် အသူတၢ်ဂီၢ်ဒီး ကန့ၢ်ဘၣ်တၢ်မူထူယိာ်လီၤ. အခီပညီန့ၣ် ကစၢ်ယွၤဟ့ၣ်ပှၤ visa အံၤ ခီဖျိလၢကစၢ်ယ့ၣ်ၡူးခရံာ်အဝဲန့ၣ်မ့ၢ်ဒၣ် visa လၢပကလဲၤဆူမူခိၣ်ဘီမုၢ်လီၤ. ဘၣ်ဆၣ်က့န့ၣ် ဒ်သိးကစၢ်ခရံာ်ဝဲပကမၤန့ၣ်ဒီး ပဘၣ်ပလိၣ်ဘၣ်လၢပကဘၣ်နာ်ကစၢ်ခရံာ်. တုၤမ့ၢ်ပဝဲသ့ၣ်တဖၣ်ပနာ်ကစၢ်ခရံာ်, ဒီးကစၢ်ခရံာ်ဟ့ၣ်ပှၤ, ကစၢ်ယွၤဟ့ၣ်ပှၤ visa လၢမ့ၢ်ကစၢ်ခရံာ်ဘျီန့ၣ်, ပအိၣ်လၢဟီၣ်ခိၣ်ဝဲမ့ၢ်ဂ့ၤ, ပအိၣ်မူလၢကီၢ်ဟီၣ်ခိၣ်အခိၣ်မ့ၢ်ဂ့ၤ, ပလဲၤဆူ ကစၢ်ယွၤအအိၣ်မ့ၢ်ဂ့ၤန့ၣ်, အဝဲန့ၣ် ပအိၣ်မူပလဲၤဘၣ်လၢတၢ်သဘျ့ပူၤ, လၢတၢ်သူၣ်ခုသးခုပူၤလီၤ. ပမ့ၢ်ကွၢ်က့ၤပလဲၤလၢမလ့ဒီး ပထံၣ်ဘၣ်ပသးစၢ်သ့ၣ်တဖၣ်တနီၤနီၤ အဝဲသ့ၣ်တဖၣ်မ့ၢ်တီၣ်ထီၣ်တၢ်ထုကဖၣ်န့ၣ် လီၤသးဘၣ်ဒိဒီး လီၤသူၣ်ကိၢ်သးဂီၤလီၤ. အဝဲသ့ၣ်တီၣ်ထီၣ်အါတၢ်မနုၤလဲၣ်, ကစၢ်သရၣ်သ့ၣ်တဖၣ်ဧၢ, သုမ့ၢ်သ့ၣ်နီၣ်ဘၣ်တၢ်ထုကဖၣ်န့ၣ် သ့ၣ်နီၣ်ပှၤလၢ ပဝဲသ့ၣ်တဖၣ်ပဟဲအိၣ်ဖဲန့ၣ် ပလံာ်ပလဲၢ်တအိၣ်ဘၣ်, ပသက်တမ်းတအိၣ်လၢၤဘၣ်. အဃိသတးဒီးပဘၣ်အိၣ်, ပဘၣ်အိၣ်ဖဲန့ၣ် ပဘၣ်အိၣ်လၢတၢ်ပျံၤတၢ်ဖုး တၢ်ကိၢ်တၢ်ဂီၤ, ပှၤမ့ၢ်ဖီၣ်န့ၢ်ပှၤန့ၣ် ပှၤကက့ၤဆှၢက့ၤပှၤ, ပှၤကဒိတၢ်, အဃိသတးန့ၣ် အဝဲသ့ၣ်ဘၣ်အိၣ်ဒီးတၢ်ပျံၤတၢ်ဖုးလီၤ. အဃိသတးဒီးယဆိကမိၣ်က့ၤတၢ်လၢ မုၢ်မဆါတနံၤညါအံၤန့ၣ် ပဝဲသ့ၣ်တဖၣ်လၢအမ့ၢ်ပှၤစူၢ်က့ၤနာ်က့ၤသးသ့ၣ်တဖၣ်န့ၣ် တုၤမ့ၢ်ပအိၣ်ဒီးတၢ်စူၢ်တၢ်နာ်အလံာ်အသးလၢမ့ၢ် ပ passport အိၣ်ဒီးကစၢ်ယွၤအ visa မ့ၢ်အိၣ်လံန့ၣ် မုၢ်မဆါတနံၤညါအံၤန့ၣ် ပအိၣ်မူလၢဟီၣ်ခိၣ်နာ်က့န့ၣ် ပအိၣ်မူလၢတၢ်သဘျ့ပူၤ, ဒီးပမ့ၢ်က့ၤဆူကစၢ်ယွၤအအိၣ်နာ်က့န့ၣ် အဝဲန့ၣ်မ့ၢ်ဝဲဒၣ် ကစၢ်ယွၤတူၢ်လိာ်ပှၤလံန့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါတၢ်သူၣ်ခုသးခုလၢပဂီၢ်န့ၣ်လီၤ. အဃိသတးဒီး ယဆိကမိၣ်က့ၤလၢ ပှၤလၢအမၤတံာ်တာ်ပှၤလၢကီၢ်ပယီၤ immigration သ့ၣ်တဖၣ်န့ၣ် တၢ်လၢ passport န့ၣ် ကွၢ် နသက်တမ်းတိုးဝံၤလံန့ၣ် နမ့ၢ်ပျဲဝဲန့ၣ် န့ၣ်ညီညီဖိလီၤ. ဘၣ်ဆၣ်က့န့ၣ် အဝဲသ့ၣ်တခါန့ၣ် လၢ passport အဖီခိၣ်န့ၣ် အဝဲသ့ၣ်မၤတံာ်တာ်ပှၤ တဲဝဲဒၣ်သု passport အလီၢ်လံၤန့ၣ်ပျး ပတပျးတန့ၢ်ဘၣ်. အဃိသတးဒီး မုၢ်မဆါတနံၤညါအံၤ ယပလၢၢ်ဘၣ်တၢ် မုၢ်မဆါတနံၤညါအံၤ ပဝဲသ့ၣ်တဖၣ် ပတၢ်စူၢ်တၢ်နာ်လၢမ့ၢ် ပတဲလၢပနာ်ကစၢ်ယ့ၣ်ၡူးခရံာ်လီၤ. ပနာ်ကစၢ်ယ့ၣ်ၡူးခရံာ် ဒီးပမၤန့ၢ် passport အဝဲအံၤန့ၣ် ပဘၣ်သက်တမ်းတိုးအီၤထီဘိလီၤ. တၢ်လၢ visa လၢကီၢ်ပယီၤဟ့ၣ်ဝဲန့ၣ် 5 နံၣ် 5 နံၣ်ဝဲန့ၣ် မ့ၢ်ပှ့ၤန့ၣ် နဘၣ်သက်တမ်းတိုးအီၤထီဘိလီၤ. နမ့ၢ်တသက်တမ်းတိုးန့ၣ် သက်တမ်းမ့ၢ်လၢာ်န့ၣ် နမ့ၢ်အဲၣ်ဒိးဟးနာ်က့န့ၣ် ခီဖျိလၢန visa န passport တအိၣ်သတးန့ၣ် နလျှောက်ထီၣ် visa တန့ၢ်ဘၣ်. အဃိသတးဒီး မုၢ်မဆါတနံၤညါအံၤ ယပလၢၢ်ဘၣ်တၢ်မနုၤလဲၣ် ပဝဲသ့ၣ်တဖၣ်န့ၣ် ဒ်န့ၣ်အသိးလီၤ. ပဝဲပတၢ်စူၢ်တၢ်နာ် ပနာ်ကစၢ်ယွၤန့ၣ် ပတဲလၢပထးခိၣ်န့ၣ် ပနာ်ကစၢ်ယွၤန့ၣ် ပနာ်လီၤ. လၢစးထီၣ်လၢပဒိးဘျၢထံ မ့ၢ်နနာ်လၢကစၢ်ခရံာ်န့ၣ် မ့ၢ်တၢ်အုၣ်က့ၤခီၣ်က့ၤဧါ, မ့ၢ်ပနာ်လီၤ ပှၤဒိးဘျၢပှၤလံ, ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတၢ်မူထူယိာ်လံ. ဘၣ်ဆၣ်သနာ်က့န့ၣ်လၢ အဘၢၣ်စၢၤဝဲန့ၣ်န့ၣ် ပဝဲသ့ၣ်တဖၣ်န့ၣ် တဘျီတခီၣ်န့ၣ် ပအိၣ်မူဖဲဒၣ်ပသး, ပမၤဖဲဒၣ်ပသး, ဒီးပတၢ်ရ့လိာ်သးဒီးကစၢ်ယွၤ, ပတၢ်နာ်ကစၢ်ယွၤန့ၣ် ယံၤဒီးကစၢ်ယွၤ. အဃိသတးဒီးမုၢ်မဆါတနံၤညါအံၤန့ၣ် ပလိၣ်ဘၣ်က့ၤ ပကမၤသီထီၣ်က့ၤ ပ passport အခီပညီန့ၣ် ပတၢ်နာ် ပတၢ်စူၢ်တၢ်နာ်ကစၢ်ယွၤ, ဒီးပတၢ်ရ့လိာ်သးဒီးကစၢ်ယွၤအဝဲန့ၣ် ပကဘၣ်မၤသီထီၣ်က့ၤ တုၤမ့ၢ်ပဝဲသ့ၣ်တဖၣ် ပ passport သ့ၣ်တဖၣ်န့ၣ် သီဝဲထီဘိ, ဒီးမူဝဲထီဘိန့ၣ်, တုၤမ့ၢ်ပက့ၤဆူကစၢ်ယွၤအအိၣ်န့ၣ် တၢ်ကတူၢ်လိာ်ပှၤ, ဒီးတုၤမ့ၢ်ပမၤန့ၢ်တၢ်သ့ၣ်တဖၣ်အံၤလၢန့ၣ် ပကဲထီၣ်က့ၤပှၤစီဆှံလံ. အဃိသတးဒီး ပမ့ၢ်ကွၢ်က့ၤလၢလံာ်စီဆှံဖဲန့ၣ် ပကထံၣ်ဘၣ်ဒ်သိး ပၢ်စီၤအၤဘြၤဟၣ်န့ၣ် ပှၤပာ်ဖျါလၢတၢ်နာ်အပၢ် အဝဲနာ်ဝဲဒၣ်ကစၢ်ယွၤ, ကစၢ်ယွၤတဲအီၤထွါထီၣ်လၢနတၢ်အိၣ်တၢ်ဆိးအလီၢ်န့ၣ် အဝဲထွါထီၣ်ဝဲလီၤ. ယနာ်န့ၣ် အဝဲထွါထီၣ်ဝဲဒၣ်ခီဖျိလၢ အဟံးထီၣ်အ passport လၢအမ့ၢ်ဝဲဒၣ်တၢ်စူၢ်တၢ်နာ်လီၤ. အဝဲတၢ်နာ်ဝဲန့ၣ်န့ၣ် အဝဲထွါထီၣ်ဝဲဒၣ်လၢ အိၣ်လီၤ. လၢပှၤထံပှၤကီၢ်န့ၣ် တူၢ်လိာ်အီၤဧါ တတူၢ်လိာ်အီၤဧါ တဲတဘၣ် ကစၢ်ယွၤတဲအီၤထွါထီၣ် အဝဲလၢတၢ်နာ်ပူၤန့ၣ် ထွါထီၣ်ဝဲ, ထွါထီၣ်ဝဲ. အဃိသတးဒီးပထံၣ်ဘၣ်န့ၣ် မ့ၢ်ပှၤလၢဘၣ်ဆိၣ်ဂ့ၤ ဒ်န့ၣ်အသိးလီၤ. ပမ့ၢ်ကွၢ်က့ၤ ပပာ်ဒ်သိးစီၤနိအၤ, ကစၢ်ယွၤတဲအီၤဘှီထီၣ်ကဘီတၢ်ကစံၣ်ညီၣ်လီၤ. အဝဲန့ၣ်လၢတၢ်နာ်အပူၤန့ၣ် ဘှီထီၣ်ဝဲဒၣ်အကဘီလီၤ. အဃိသတးဒီးဖဲတၢ်ဟဲစူၤဆၢကတီၢ်န့ၣ် အဝဲဒီးအဟံၣ်ဖိဃီဖိဒူၣ်ဖိထၢဖိန့ၣ် မၤန့ၢ်က့ၤတၢ်ထူၣ်ဖျဲးတၢ်အုၣ်က့ၤခီၣ်က့ၤလီၤ. ဒ်န့ၣ်အသိး ပမ့ၢ်ကွၢ်က့ၤစီၤယိၤသးသ့ၣ်တဖၣ်စ့ၢ်ကီး, စီၤဒၤနံးယ့လးသ့ၣ်တဖၣ် အဝဲသ့ၣ်တဖၣ်န့ၣ် ကဲလဲၤကဲဘၣ်ပှၤအကုၢ်လၢပှၤထံပှၤကီၢ်လီၤ. ဘၣ်ဆၣ်နာ်က့န့ၣ် အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢနာ်ကစၢ်ယွၤ, အိၣ်မူဒ်ကစၢ်ယွၤအတၢ်မၤလိာ်သ့ၣ်တဖၣ်အဃိသတးန့ၣ် ဖဲအဝဲသ့ၣ်တူၢ်လိာ်တၢ်လီၢ်န့ၣ် မ့မ့ၢ်လဲၤတူၢ်ဘၣ်ဒ်သိးကုၢ်ဘၣ်ဆၣ်နာ်က့န့ၣ် ဖဲအဝဲသ့ၣ်လဲၤတူၢ်လိာ်တၢ်န့ၣ် ကစၢ်ယွၤစိာ်ကဖီထီၣ်အဝဲသ့ၣ်န့ၣ်လီၤ. အဝဲန့ၣ်ပထံၣ်ဘၣ်လၢမ့ၢ်ဝဲဒၣ်တၢ်နာ်လီၤ. အဃိသတးဒီးမုၢ်မဆါတနံၤညါအံၤ ဒ်စီၤပီလူးတဲတ့ၢ်ပှၤအသိး, ပဝဲသ့ၣ်တဖၣ်လၢတၢ်စူၢ်တၢ်နာ်ဒီး ခီဖျိလၢကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ဘၣ်က့ၤပှၤစီဆှံလံ. အဃိသတးဒီးမုၢ်မဆါတနံၤညါအံၤန့ၣ် ပဝဲသ့ၣ်တဖၣ် ဒ်ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါတၢ်ခွဲးတၢ်ယာ်လၢ ပကမူဘၣ်လၢဟီၣ်ခိၣ်ကျါတကးဒံးဘၣ်, လၢတၢ်အိၣ်မူလၢဟီၣ်ခိၣ်ချၢန့ၣ် ပတၢ်နာ်ကစၢ်ယွၤန့ၣ် ပကမၤဂၢၢ်မၤကျၢၤက့ၤအီၤ, ပကမၤဂ့ၤထီၣ်က့ၤအီၤ, ပကမၤသီထီၣ်က့ၤအီၤ, ဒီးပတၢ်နာ်ဝဲအံၤန့ၣ် ဒ်သိးပကမၤန့ၢ်က့ၤ တၢ်မူထူယိာ်တကးဒံးဘၣ် လၢပတၢ်နာ်ဝဲဖဲန့ၣ် ပကအိၣ်မူဒီးမၤလၤကပီၤသကိးကစၢ်ယွၤ, အိၣ်မူဒီးကဲထီၣ်သကိးတၢ်လၤတၢ်ကပီၤ လၢကစၢ်ယွၤအဂီၢ်, ပကအိၣ်မူဒီးမၤလၢပှဲၤက့ၤကစၢ်ယွၤအတၢ်တိာ်ပာ်တၢ်မုၢ်လၢ်လၢ ပအိၣ်မူဘၣ်လၢဟီၣ်ခိၣ်ချၢတစိၢ်တလီၢ်အံၤန့ၣ်တက့ၢ်. မ်ကစၢ်ဆိၣ်ဂ့ၤဆိၣ်ဝါအကလုၢ်ကထါဒီးပဝဲကိးဒံကိးနီၢ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. လၢတၢ်ဆီၣ်ထွဲက့ၤ တၢ်ကစီၣ်အဂီၢ်န့ၣ် ပကနၢ်ဟူဘၣ်တၢ်သးဝံၣ်အမုာ် လၢပပုၢ်ဒ့မုၣ်အံၣ်အု, ဒီးတၢ်သးဝံၣ်ခိၣ်တီမ့ၢ်ဝဲဒၣ် ယွၤမ့ၢ်ယတၢ်ခဲလၢာ်, ဒီးတၢ်သးဝံၣ်တယုၢ်အံၤန့ၣ် ဘၣ်တၢ်ကွဲးထုးထီၣ်န့ၢ်ပှၤလၢပပုၢ်ဒ့မုၣ်အံၣ်အုအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ပစံးဘျုးက့ၤ ပဝဲၢ်သရၣ် လၢတဟါမုၢ်ညါအံၤ ဟ့ၣ်ခီဟ့ၣ်နီၤပှၤတၢ်လဲၤခီဖျိ တၢ်အုၣ်သးအမ့ၢ်အတီ, ဒီးစံးကတိၤန့ၢ်ပှၤယွၤကလုၢ်ကထါတၢ်မ့ၢ်တၢ်တီလၢလၢပှဲၤပှဲၤ, ဃုာ်ဒီးပပုၢ်ဒ့မုၣ်အံၣ်အု လၢမၤသကိးတၢ်ဒီးပဝဲၢ်သရၣ် လၢတၢ်သူၣ်ဝံၣ်သးဆၢအဃိန့ၣ်လီၤ. အခဲအံၤတချုးဒံးလၢပလဲၤ လၢတၢ်ထုကဖၣ်အလၢပှဲၤဒံးဘၣ်န့ၣ်, လၢတၢ်ကွၢ်ကဒါက့ၤတနံၤညါအံၤ တၢ်ဟူးတၢ်ဂဲၤတၢ်ဖံးတၢ်မၤအဂီၢ်န့ၣ်, ပဟ့ၣ်လီၤက့ၤတၢ်ဆၢကတီၢ် လၢပညါသရၣ်မုၣ် ပညါဆၣ်လါအစုပူၤ, လၢကဟ့ၣ်ခီဟ့ၣ်နီၤက့ၤပှၤထါမုာ်စ့ၢ်ကီးန့ၣ်လီၤ. တၢ်နံၤကမှံဆူပှၤကိးဂၤ, တၢ်သးဟ့ဆူပှၤနီတဂၤ, တၢ်ကတိၤအိၣ်ဝဲဒၣ်. အဃိဒီးယနာ်လၢတနံၤအံၤန့ၣ်န့ၣ်ဒီး မိၢ်ပၢ်သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်ကိးဂၤဒဲး လၢအိၣ်လၢယွၤအဂၢၢ်ပူၤန့ၣ် ယနာ်လၢပဒိးန့ၢ်ဘၣ်သးအဂံၢ်ဘါလၢလၢပှဲၤပှဲၤလီၤ. တနံၤညါအံၤ ပဒိးန့ၢ်ဘၣ်ဝဲဒၣ်ကျိာ်ခံကျိာ်လၢအမ့ၢ်ဝဲဒၣ် ကညီကျိာ် 12 တကျိာ်ဒီးပယီၤကျိာ် 12 အဃိန့ၣ်ဒီး ယနာ်လၢပဝဲကိးဂၤဒဲးန့ၣ်ဒီး ပကဆူၣ်ထီၣ်ယိာ်ထီၣ်လၢတၢ်အဲၣ်ယွၤပျံၤယွၤ တၢ်ပာ်ဒိၣ်ယွၤ မ့ၢ်ပတၢ်ဆၢဂ့ၤဆၢဝါ ဒီးကတိၤစံးဘျုးက့ၤတၢ်လၢအဆိန့ၣ်လီၤ. ပကွၢ်တၢ်ဆၢကတီၢ်န့ၣ်အိၣ်ဒံးပီၢ်ဟဲနီၤ, အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်န့ၣ်ဒီး မ့ၢ်ဒၣ်ထါလၢတနံၤအတၢ်အိၣ်မူလၢပလဲၤခီဖျိအီၤ, မ့ၢ်ဒၣ်တၢ်ဒုးနၢ်ဟူဒီးဖးဖျါထီၣ်က့ၤ တနံၤအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဂီၤထၢၣ်သၢတၢ်ဘူၣ်တၢ်ဘါ, နၢ်ဟူဘၣ်ယွၤလံၣ်ယွၤထါ, အးလီၤသးလၢယွၤစုပူၤ, ပာ်ဖှိၣ်သးလၢယွၤဂၢၢ်ပူၤ, စံးဘျုးယွၤဒီးလဲၤဆူညါ, နကဒိးန့ၢ်သးဂံၢ်ဘါ, တၢ်ဒုးတၢ်အီၣ်အမုၢ်နံၤ, မ့ၢ်ဝဲတၢ်ပူၤဖျဲးမုၢ်နံၤ, တၢ်ဒုးတၢ်အီၣ်ထုကဖၣ်, ဒိးန့ၢ်တၢ်အစၢတဖၣ်, ဘၣ်အိၣ်ဒီးတၢ်ဆီၣ်လီၤသး အန့မ့ၢ်တၢ်ဘၣ်ယွၤသး, ဖဲလၢပဒုၣ်တၢ်အီၣ်အခါ, ဟဲပာ်စီဆှံသးအါအါ, ခံမံၤတမံၤတၢ်အစၢ, သုတပာ်သးကဖၢလၢ, အိၣ်ဒီးတၢ်ပီၢ်ယၢ်လီၤသး, ဝ့ၢ်နံၤနဝ့တၢ်အိၣ်သး, ဆၣ်ဖိကီၢ်ဖိတအီၣ်တၢ် ပှၤဝ့ၢ်ဖိန့ၣ်တအီၣ်တၢ်, ဂဲၤလိာ်ပီၢ်ယၢ်လီၤက့ၤသး, ပီၢ်ယၢ်သးဃၣ်က့ၤအသး, ဃၣ်ကွံာ်သးလၢကျဲအအၢ, ထံၣ်န့ၢ်က့ၤဝဲတၢ်အစၢ, တၢ်အးလီၤသးယွၤစုပူၤ, ခရံာ်အိၣ်ဒီးသူၣ်စူၤသးစူၤ, ထုကဖၣ်ကပၢၤယွၤလီၤ, ထီဘိခရံာ်ကတဲာ်ကတီၤ, လၢပဂံၢ်ဘါလဲၤတသ့, အးလီၤသးလၢယွၤချ့ချ့, ကဒိးန့ၢ်ဘၣ်တၢ်စံးဆၢ, မူသကိးလၢယွၤတၢ်ပၢ, စံးဘျုးဘၣ်ဒ့မုၢ်စ့ဒိၣ်, တၢ်ကဟုကယာ်ကၠိခိၣ်, မူမၤဂ့ၤမးသးကဆှီ, အိၣ်မူမၤဂ့ၤကစီဒီ, တၢ်သူၣ်ဝံၣ်သးဆၢကတီၢ်, ဖိစၢ်စံၣ်ဒိးန့ၢ်ဝဲလီၤ. ယွၤဟ့ၣ်အီၤတၢ်သ့တၢ်လၢ်, တၢ်သးဝံၣ်ထုးထီၣ်ဝဲဒၣ်, လံာ်မဲာ်ဖျၢၣ်မၤန့ၢ်ဂံၢ်ဘါ, ပသးဝံၣ်ဒီးန့ၢ်ဂံၢ်ဘါ, ဒုၣ်ဒါဒုးနၢ်ဟူဝဲပှၤအံၣ်စရ့လး ပလ့ၡသး, ယွၤဆှၢလီၤဝဲစီၤဒၤဝံး, တအိၣ်ဝဲဒီးတၢ်သးပျံၤ, ယွၤမၤပှဲၤဒီးသးစီဆှံ, ပကဆိကမိၣ်ထံထံ, တၢ်ပျံၤသုတအိၣ်ဒီးပှၤ, အအံၤမ့ၢ်ယွၤသိၣ်လိပှၤ, ဒုၣ်တၢ်အီၣ်မၤန့ၢ်တၢ်ဆါ, တဒိးန့ၢ်သးအဂံၢ်ဘါ, ခရံာ်တၢ်အီၣ်အိၣ်ဝဲခံမံၤ, နီၢ်ခိတၢ်အီၣ်အပျဲၢ်စံး, နီၢ်ခိတၢ်အီၣ်ခရံာ်အဂီၢ်, တမ့ၢ်ဝဲတၢ်အီၣ်နီၢ်နီၢ်, ယ့ၣ်ၡူးစံးဝဲယတၢ်အီၣ် ကမ့ၢ်တၢ်သးခုကစီၣ်, မၤပှဲၤနီၢ်သးအဂံၢ်ဘါ, ခီဖျိယွၤကလုၢ်ကထါ, ခရံာ်ဖိမၤပှဲၤသးတၢ်အီၣ်, ဘၣ်ညိကွံာ်နီၢ်ခိတၢ်အီၣ်, အီၣ်လၢထးခိၣ်တုၤကဖု, နီၢ်သးတပှဲၤနီတစု, နီၢ်သးတၢ်အီၣ်ဆှၢလၢသး, ခရံာ်ဒုးနဲၣ်လုၢ်ထီၣ်အသး, နီၢ်သးဂံၢ်ဘါမ့ၢ်လၢပှဲၤ, မၤနၢၤပှၤလီၢ်လံၤပှဲၤပှဲၤ, ပဝံသးစူၤတၢ်အဃိ, ပကမၤနၢၤတၢ်ထီဘိ, သ့ပျၢ်ပှၤဂၤတၢ်ကမၣ်, တလိၣ်နီၢ်ခိတၢ်အီၣ်ဘၣ်, မၤပှဲၤနီၢ်သးအတၢ်အီၣ်, လိၣ်ဝဲဒၣ်ကိးဆၢကတီၢ်, ပသံပှၤဆှၢပှၤအါအါ, ပှၤဟဲသဂၢၢ်ပှၤအိၣ်ဧါ, တၢ်ကါဒိၣ်ပှၤဟဲအိၣ်ပှၤ, ကလူးကဟဲသဂၢၢ်ပှၤ, ခရံာ်မၤပှဲၤနီၢ်သးတၢ်အီၣ်, ပှၤဆၢၣ်မဲာ်တူၢ်တၢ်ကဲလီၤ. တထံၣ်ပှၤဂၤတၢ်ကမၣ်, သ့ပျၢ်ပှၤဂၤတၢ်ကမၣ်, မၤဝဲဒၣ်အပၢ်တၢ်မၤ, တုၤလၢအဝံၤန့ၣ်ခရံာ်မၤ, ဟဲအိၣ်မူလၢဟီၣ်ခိၣ်, ပဟဲအိၣ်မူလၢဟီၣ်ခိၣ်, ဟီၣ်ခိၣ်တမ့ၢ်တၢ်ကါဒိၣ်, မုၢ်တနံၤပကက့ၤစိာ်, ကစိာ်မနုၤအကါဒိၣ်, သးသမူလၢအလီၤမၢ်, ပကဃုက့ၤတုၤအဘၣ်, တၢ်မူထီၣ်ဂဲၤထီၣ်မၤသး, လံာ်မူပူၤမံအိၣ်ကွဲးသး, တ တၢ်မူထီၣ်ဂဲၤထီၣ်အဂီၢ် အကါဒိၣ်တၢ်ဒုၣ်တၢ်အီၣ်, တုၤလၢ 9 နၣ်ရံၣ်ကတီၢ် သရၣ်တဖၣ်ဟဲပှီၤပှီၤ မဆါကန့ၣ် ပမၤလၢပယီၤကျိာ်အထါဝံၤအဃိ ပကပာ်တ့ၢ်ဘၣ်ဆၢ မုၢ်ထူၣ်, sorry, ပထံၣ်ဘၣ်သရၣ်တဖၣ် ပာ်စီဆှံသးပထံၣ်ဘၣ်, သူၣ်ဝံၣ်သးဆၢန့ၢ်ဂံၢ်ဘါ, ဟ့ၣ်ခီယွၤကလုၢ်ကထါ, တၢ်လၢ်ဖိလုၢ်ထီၣ်ဝဲဒၣ် တၢ်ဟ့ၣ်ခီအဖျၢၣ်တဖၣ်, တံၤသူၣ်တံၤသးမုာ်သးပှၢ်, နီၢ်သးဂံၢ်ဘါဟဲလၢယွၤ, စံးဘျုးဆၢဂ့ၤအီၤကိးဂၤ, သရၣ်သီၣ်တံၢ်စီဝင်းမင်း, သရၣ်ရဲဝင်းထူ တေးရေး, ဆရာမြတ်န့ၣ် ဆရာမထူးထူးခင်, မၤယွၤတၢ်ပသ့ၣ်ညါစ့ၢ်, ပသရၣ်သီမမြတ်သွင်, သးဝံၣ်တၢ်မုာ်သယုၢ်စ့ၢ်, ထံသကွ့ကလုၢ်ထီမး, ပသးထီၣ်လၢတၢ်ခၢၣ်သး, တၢ်ပာ်စီဆှံသးလိၣ်ဝဲ, နီၢ်တဂၤပကြၢးမၤဝဲ, ဒိးတဲာ်ဂ့ၤအိၣ်မူဒုးနဲၣ်, ပာ်ဖျါထီၣ်ဝဲခရံာ်တၢ်အဲၣ်, ပဝဲလၢမ့ၢ်ပိာ်မုၣ်ကရၢ ပလဲၤတၢ်လိၤလိၤဘျၢဘျၢ, ဟူးဂဲၤကျဲးစၢးမူသကိး, မၤသကိးဃူဃူဖိးဖိး, တၢ်ဖံးတၢ်မၤဒီးမူဒါ, ပျဲခရံာ်လဲၤလၢပမဲာ်ညါ, ခိၣ်နၢ်ကိးဂၤပာ်ဖှိၣ်သး, တံးတဟီၣ်ပာ်ဆူၣ်အသး, ကရၢဖိဘၣ်သူၣ်ဘၣ်သး, လုၢ်ထီၣ်သးပာ်စီဆှံသး, မုၢ်ထူၣ်တၢ်ဘါအကတီၢ်, ပၢ်တဖၣ်ကျဲးစၢးနီၢ်နီၢ်, ပၢ်တဖၣ်အိၣ်ဒီးမူဒါ, ပတထံၣ်ဘၣ်အီၤအါအါ, ထံၣ်ဘၣ်သရၣ်, ထံၣ်ဘၣ်ပသရၣ်သန်းထွန်း, ဟဲဃုထံလၢပအိၣ်ဃိ, ဒိးန့ၢ်တၢ်ဆၢကတီၢ်ဖိ, တဲဝဲဒၣ်ခးဖုၣ်ဖုၣ်ဖိ, တၢ်အုၣ်သးပာ်တစဲးဖိ, သးတဖျၢၣ်ဃီထုကဖၣ်, မၤရံဒီပုၢ်ဝဲၢ်တဖၣ်, တၢ်အိၣ်ဖှိၣ်ဘါထုကဖၣ်, ပ့းတရူးထူၣ်ဖျဲးဝဲဒၣ်, ကလူးလဲၤမၤထူၣ်ဖျဲးအီၤ, ဆူဟံၣ်ဟဲက့ၤတုၤဝဲလီၤ. ဒုၣ်တၢ်အီၣ်ဘါထုကဖၣ်, နီၤဖးတၢ်မၤယွၤအတၢ်, ပာ်ဖှိၣ်သးဃ့ထုကဖၣ်, ယွၤအိၣ်ဝဲဒီးပဝဲဒၣ်, တၢ်ပာ်ဖှိၣ်တၢ်ထုကဖၣ်, လၢယ့ၣ်ၡူးမံၤမၤနၢၤတၢ် လဲၤဆူတၢ်ပာ်စီဆှံသး, တၢ်ခဲလၢာ်အိၣ်ဖျါဂ့ၤမး, တဘျီအံၤဟါမၢ်တံၢ်သး, ထံၣ်ဘၣ်ပ doctor သး, ဘိၣ်ခိၣ်ဘိၣ်နၢ် doctor သး, ညါဘိစံးတၢ်ကူၣ်သးသး, ယတဲအီၤတၢ်ဆဲးတၢ်လၤ, အလွဲၢ်ဘီဘီ doctor သး, အိၣ်ဖျါမးသညိးသပှၢ်, တၢ်ဘါကစးထီၣ်ပာ်သး, ညါဘိနံၤထီၣ်တရံးသး, သရၣ်ဒိၣ်ကွ့ထီၣ်ကလံၤ, ဖျါသးဖှံမးတနံၤအံၤ, ပထံၣ်ဘၣ်ဖိမုၣ်တဖၣ်, လၢယွၤဂီၢ်ဟ့ၣ်ထီၣ်ဝဲဒၣ်, အကလုၢ်ဖိသ့ၣ်တဖၣ်, တၢ်သးဝံၣ်အဖျၢၣ်တဖၣ်, ဒိးန့ၢ်သးဂံၢ်ဘါအါမး, စံးဘျုးဆၢဂ့ၤအီၤလၢာ်သး ပမ့ၢ်ယွၤဖိယွၤအဲၣ်ပှၤ, ခရံာ်ကစၢ်ယွၤဟ့ၣ်လီၤပှၤ, တၢ်အုၣ်က့ၤခီၣ်က့ၤကစၢ်, အၢၣ်လီၤတူၢ်လိာ်ပဝဲဒၣ်, ဒိးန့ၢ်ဘၣ်တၢ်မူထူယိာ်, ယွၤအိၣ်ဝဲဒီးအတၢ်တိာ်, ပကဲထီၣ်ဘၣ်ပှၤစီဆှံ, ကဲထီၣ်ပှၤနာ်ခရံာ်ဆှံဆှံ, ပလိၣ်ဘၣ်တၢ်စူၢ်တၢ်နာ်, လၢယွၤပူၤဂၢၢ်ကျၢၤဝဲဒၣ်, တၢ်လဲၤကျဲကီခဲဘၣ်ဆၣ်, တၢ်ခဲလၢာ်မၤလိဝဲဒၣ်, ကလဲၤဆူမူခိၣ်ဘီမုၢ်, ဘၣ်ဒိကနၣ်ယွၤကလုၢ်, ပနာ်ခရံာ်ထဲလၢနိၣ်ဖံး, တၢ်နာ်လၢသးလိၣ်ဝဲဒံး, ပဘၣ်မၤသီထီၣ်တၢ်နာ်, တၢ်မူထူယိာ်ကန့ၢ်ဘၣ်. ယွၤကိးထီၣ်ပၢ်အၤဘြၤဟၣ်, ဆူကီၢ်ဂၤလဲၤလၢတၢ်နာ်, စီၤနိအၤဘှီထီၣ်ကဘီ, ဘှီထီၣ်ကဘီ, လၢတၢ်နာ်ဘှီဝဲဒၣ်လီၤ. တနံၤအံၤအီၣ်သးဂံၢ်ဘါ, နီၢ်ခိတလီၤဘှံးလီၤဘှါ, တၢ်ခဲလၢာ်ယွၤကတီၤပာ်, ဂံၢ်ဘါသီယွၤမၤပှဲၤဝဲဒၣ်, ဂံၢ်ဘါသီယွၤမၤပှဲၤဝဲဒၣ်, တၢ်ဘျုး. စံးဘျုးဘၣ်က့ၤပညါသရၣ်မုၣ် လၢတဟါညါအံၤ ပှၤကဒါက့ၤန့ၢ်ပှၤလၢတနံၤအံၤတၢ်ဟူးတၢ်ဂဲၤ ဒီးဒုးနၢ်ဟူက့ၤပှၤလၢထါလၢအမုာ်အဃိသတးန့ၣ်ဒီး ပ စံးဘျုးဘၣ်က့ၤ ပညါသရၣ်မုၣ်ဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, တနံၤညါအံၤ စးထီၣ်လၢပဖုပၢၢ်ထီၣ် တၢ်ဆၢကတီၢ်တကတီၢ်ဘၣ်တကတီၢ်အဖီခိၣ်, တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, ကစၢ်ယွၤအိၣ်ဒီးပှၤ, ကစၢ်ယွၤဆိၣ်ဂ့ၤပှၤ, အဃိသတးန့ၣ်ဒီး ဒီတနံၤညါန့ၣ် ပလဲၤခီဖျိဘၣ်သကိးပှဲၤမးဒီးယွၤအတၢ်ဆိၣ်ဂ့ၤလီၤ. ပဒိးန့ၢ်ဘၣ်ပဝဲတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢကစၢ်ယွၤဟ့ၣ်ပှၤ, ဒီးမူဒါဒီးတၢ်ဖံးတၢ်မၤလၢပဘၣ်မၤအီၤသ့ၣ်တဖၣ်န့ၣ် ပမၤဘၣ်ပဝဲဒၣ်ပှဲၤမးဒီး ယွၤအတၢ်ဆိၣ်ဂ့ၤအဃိသတးန့ၣ်ဒီး ပစံးဘျုးက့ၤယွၤလၢပသးဒီဖျၢၣ်န့ၣ်လီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ယွၤမံၤကဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ်, ဒီးတုၤလၢတၢ်လၢတၢ်ပှဲၤန့ၣ်တက့ၢ်. ပစံးဘျုးဘၣ်စ့ၢ်ကီးတနံၤညါအံၤ ပမိၢ်ပပၢ် ပခိၣ်ပနၢ် ပဒီပုၢ်ဒီဝဲၢ်သ့ၣ်တဖၣ်လၢဆှၢပှၤ လၢတၢ်ထုကဖၣ်မ့ၢ်ဂ့ၤ, ဒ်န့ၣ်အသိး ဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးအမ့ၢ်အတီသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ထုးစုနဲၣ်ကျဲပှၤလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးဆှၢပှၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒ်န့ၣ်အသိး ပစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ်သ့ၣ်တဖၣ်လၢဆှၢပှၤလၢတၢ်ဒ့သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢဖီၣ်စဲးဖီကဟၣ်, ဒီးရၤလီၤတၢ်ကလုၢ် ရၤလီၤတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး စံးဘျုးဘၣ်စ့ၢ်ကီး မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်ကိးဂၤဒဲး လၢဟဲဒီးသုးဘူးဃီၤသးဆူယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, အိၣ်ဒီးတၢ်ဒိကနၣ်အဂ့ၤကတၢၢ် လၢယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, အိၣ်လၢကလံၤကျါကိးဒံကိးနီၢ်ဂၤဒဲးမ့ၢ်ဂ့ၤ, သုမ့ၢ်ပှၤသ့ၣ်တဖၣ်လၢ ဟ့ၣ်ဆၢဟ့ၣ်ကတီၢ်လၢကစၢ်ယွၤအဂီၢ်အသိးန့ၣ်, ကစၢ်ယွၤကမၤအဂ့ၤကတၢၢ်လၢသုဂီၢ်, ဒီးဒ်န့ၣ်အသိးဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ်, ပကချုးန့ၢ်ဘၣ်သကိးဒံးပဝဲဒၣ်အဂီၢ်တဖၣ်အဂီၢ်, တုၤလၢတၢ်လၢတၢ်ပှဲၤန့ၣ် မ့ၢ်ပတၢ်စံးဘျုးဒီးဆၢဂ့ၤဆၢဝါလိာ်သကိးပသး လၢမုၢ်ဟါဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးတဟါမုၢ်ညါအံၤ ပှၤလၢကဆှၢပှၤလၢတၢ်ထုကဖၣ်အလၢအပှဲၤန့ၣ် ကမ့ၢ်ဝဲဒၣ်ပတံၤသရၣ်သးကျၢၤစ့ၢ်ကီးန့ၣ်လီၤ. တချုးလၢပလဲၤဒံးဆူတၢ်ထုကဖၣ်ဒံးဘၣ်န့ၣ် ပကသးအံၤသကိးတၢ်ထုကဖၣ်တၢ်သးဝံၣ်တဆၢ, မ့ၢ်ဝံၤဒီးပတံၤသရၣ်ကဆှၢပှၤလၢတၢ်ထုကဖၣ်, ဒီးပကဆီၣ်ထွဲအီၤလၢဒိကနၣ်စၢ်ဧၢ, မ့ၢ်ဝံၤဒီးပစံးဘျုးဆိစ့ၢ်ကီးပဝဲၢ်သရၣ်ဒိၣ် ခဲကၢၢ်လၢတၢ်ဆိၣ်ဂ့ၤပျၢ်တၢ်အဂီၢ်စ့ၢ်ကီးန့ၣ်လီၤ. တၢ်ထုကဖၣ် ဆၢကတီၢ် ထုကဖၣ ပပၢ်အိၣ်လၢမူခိၣ်ယွၤ ပကစၢ်စီဆှံ, နအဲၣ်ပှၤလၢတၢ်အဲၣ်လၢအတီဒီးအထီအစီဆှံဒီး တၢ်အိၣ်မူလၢထီၣ်ပှဲၤထီၣ်ခီဖျိ ကစၢ်ယ့ၣ်ၡူးခရံာ်အဃိ, တၢ်ဒဲးဘးအဘူးလၢမ့မ့ၢ်တၢ်သံဘၣ်ဆၣ်သနာ်က့ဒီး တၢ်အိၣ်မူထံအိၣ်လၢကစၢ်ယ့ၣ်ၡူးခရံာ်အဃိန့ၣ် မ့ၢ်တၢ်လၢထီၣ်ပှဲၤထီၣ်လၢမုၢ်တနံၤစ့ၢ်ကီးလၢပှၤဟီၣ်ခိၣ်ဖိခဲလၢာ်အဂီၢ်စ့ၢ်ကီးအဃိန့ၣ်ဒီး မ်ယွၤပာ်မံၤဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်ပာ်လၤပာ်ပီၤစိၤစိၤဃၣ်ဃၣ်တက့ၢ်. ပပၢ်စီဆှံဧၢ, နမ့ၢ်ပပၢ်လီၤ. ဒီးပမ့ၢ်စ့ၢ်ကီးနတၢ်, ဒီးတနံၤညါအံၤန့ၣ် ဒုးမၤစ့ၢ်ကီးပှၤလၢနတၢ်မၤ, တၢ်သးခုကစီၣ် လၢယွၤအပၢ်တၢ်အ့ၣ်လိာ်ပှၤကစၢ်ယ့ၣ်ၡူးခရံာ် တၢ်မၤန့ၢ်မၤနၢၤ တၢ်သံပျုၢ်ဝဲဆှၢသမူထီၣ်က့ၤအဃိဒီး တၢ်သးခုကစီၣ်အံၤန့ၣ် ဒုးကပီၤထီၣ်ဘၣ်က့ၤစ့ၢ်ကီးလံပှၤဟီၣ်ခိၣ်ဖိခဲလၢာ်လၢကစၢ်ယွၤအတၢ်ဟ့ၣ် လၢဝဲပဝဲဒ်ယွၤပာ်တၢ်အဲၣ်ဒီးအတၢ်အၢၣ်လီၤအီလီၤစ့ၢ်ကီးတၢ်ဒီးပှၤအသိးန့ၣ်, မ့ၢ်တၢ်လၢထီၣ်ပှဲၤထီၣ်လံန့ၣ်, မ့ၢ်နကလုၢ်ကထါလၢထံၣ်ဆူညါအလိၤ အကျါတထံၣ်, ဒီးမ့ၢ်တၢ်ခဲလၢာ်, တၢ်လၢတၢ်ပှဲၤလၢအကျၢၢ်က့ၤတၢ်ကတိၤခဲလၢာ်စ့ၢ်ကီးန့ၣ်ဒီး, မ့ၢ်တၢ်တီတၢ်လိၤလၢအကွၢ်လီၤပှၤ ဒီးတနံၤညါအံၤန့ၣ်ဒီး တၢ်မ့ၢ်တၢ်တီလၢအမဲထီၣ်, မ့ၢ်တၢ်သးဃုစီၣ်လၢနဃုထၢပဝဲဒၣ် နဖိလၢအမ့ၢ်ပှၤလၢအစူၢ်က့ၤလံနာ်က့ၤလံနၤလီၤ. စူၢ်က့ၤလံနာ်က့ၤလံနၤဝံၤဒီးတၢ်မၤလၢ နဒုးနဲၣ်တ့ၢ်လံပှၤအသိးဒီး, နမၤလိာ်စ့ၢ်ကီးပှၤအသိးန့ၣ်, မ့ၢ်ပတၢ်မၤလၢ ကဒုးနဲၣ်ဖျါထီၣ်က့ၤစ့ၢ်ကီးလၢတနံၤအံၤ, ဒီးဆူညါစ့ၢ်ကီးဒၣ်လဲာ်အဂီၢ်န့ၣ်လီၤ. အဃိဒီးပစံးဘျုးက့ၤကစၢ်ယွၤ ပပာ်လၢ 2025 နံၣ်အတၢ်အိၣ်မူ လါအခီၣ်ထံး, ဒီးတုၤလၢလါ 9 လါ 1 လါအပူၤစ့ၢ်ကီးဒၣ်လဲာ်အံၤန့ၣ်, ပဝဲဒၣ်နတၢ်အိၣ်ဖှိၣ်လီၤ. ပန့ၢ်ဘၣ်တၢ်ဆၢကတီၢ်ခွဲးယာ်လၢပှဲၤစ့ၢ်ကီးလၢကစၢ်ယွၤအတၢ်ဆိၣ်ဂ့ၤဒီး, ကစၢ်ယွၤဟ့ၣ်ဘျုးဟ့ၣ်ဖှိၣ်ပှၤအဃိလီၤ. ဒီးတနံၤကျၢၤစ့ၢ်ကီးန့ၣ်ဒီး ပအိၣ်ဘၣ်စ့ၢ်ကီးလၢကစၢ်ယွၤပၢ်ဂၢၤပူၤ, ပဒိကနၣ်ဘၣ်ကစၢ်ယွၤပာ်ကလုၢ်ကထါစီဆှံ, တၢ်သူၣ်ဝံၣ်သးဆၢစံးထီၣ်ပတြၢၤ, တၢ်အိၣ်မူအဖျၢၣ်အယုၢ်ကွံာ်စ့ၢ်ကီးခဲလၢာ်စ့ၢ်ကီးလၢမ့ၢ်တၢ်အုၣ်သး, တၢ်ဟ့ၣ်ထီၣ်ဘၣ်က့ၤစ့ၢ်ကီးခဲလၢာ်လၢကစၢ်ပၢ်ယွၤအတၢ်အဲၣ်န့ၢ်သးပှၤ, ဃုာ်ဒီးတၢ်ထုကဖၣ်ဆှၢထီၣ်ဘၣ်က့ၤသကိးပသး, လၢပကဒိးန့ၢ်ဘၣ်ယွၤအတၢ်စိတၢ်ကမီၤလၢမုၢ်နံၤတဖၣ် တၢ်လဲၤလၢဟီၣ်ခိၣ်အဘီအမုၢ်ပူၤစ့ၢ်ကီးအဂီၢ်အဃိဒီး ပစံးဘျုးက့ၤကစၢ်ယွၤပပၢ်န့ၣ်လီၤ. ဒ်န့ၣ်အသိးဒီးပၢ်စီဆှံယွၤဧၢ, နဘျုးနဖှိၣ်နတၢ်အဲၣ်လၢပှဲၤထူးထီၣ်မး, လၢတနံၤသးသမူမုၢ်နံၤအတၢ်လဲၤန့ၣ်, မ့တမ့ၢ်လၢနၤဘၣ်ဒီး ပအိၣ်မူတသ့ဘၣ်. တၢ်အိၣ်မူတနံၤညါအံၤ မ့ၢ်တၢ်အိၣ်မူလၢအလုၢ်ဒိၣ်ပှ့ၤဒိၣ်, တၢ်အိၣ်မူလၢကစၢ်ယွၤပာ်လုၢ်ပာ်ပှ့ၤဝဲစ့ၢ်ကီး ခီဖျိပသးပနီၢ်ခိ, သးသမူလၢကစၢ်ယွၤပာ်ဟ့ၣ်ပှၤတၢ်အသါ အလၢပှဲၤအဃိလီၤ. ဒ်န့ၣ်အသိးတနံၤအံၤစ့ၢ်ကီးန့ၣ်ဒီး သးသမူလၢအိၣ်ဒံးလၢတၢ်ဒဲးဘး တၢ်မၤက့ၤက့ၤဖီလာ်, ဘၣ်ဆူးဘၣ်ဆါဘၣ်က့ဘၣ်ကွဲး, လူၤသးမၤတၢ်စ့ၢ်ကီးဒၣ်လဲာ်, မုၢ်တနံၤအံၤစ့ၢ်ကီး, မ့ၢ်တၢ်ဆၢကတီၢ်လၢအဂ့ၤဝဲ, ဒီးမ့ၢ်တၢ်ဆၢကတီၢ်အလုၢ်ဒိၣ်ပှ့ၤဒိၣ်ဝဲ လၢတၢ်ထံၣ်လိာ်က့ၤစ့ၢ်ကီးတၢ်အိၣ်မူလၢပှဲၤအလုၢ်ဒိၣ်အပှ့ၤဒိၣ်စ့ၢ်ကီးလၢမ့ၢ်သးသမူလီၤ. အဃိဒီးတနံၤညါအံၤ တၢ်လၢပလိၣ်ဘၣ်အီၤဒိၣ်ကတၢၢ်လၢပတၢ်လိၣ်ဘၣ်ဃ့ဆူနၤန့ၣ်, မ့ၢ်ဒၣ်တၢ်ဆီၣ်လီၤပသးလီၤ. တနံၤညါအံၤ ပပာ်ထီၣ်ထီ ပပာ်ကဖၢလီၤဘၣ်စ့ၢ်ကီးပသးလၢဟီၣ်ခိၣ်အဘီအမုၢ်အသးကံၢ်ပူၤ, တၢ်ဖးဖိအစိကမီၤဒီးတၢ်ခံးကစၢ်လၢဟီၣ်ခိၣ်ဘီမုၢ်တနံၤညါအံၤန့ၣ်, မ့ၢ်တၢ်လၢအတြီမၤတံာ်တာ်စ့ၢ်ကီးပှၤလၢ ပကန့ၢ်ဘၣ်ယွၤအတၢ်ဆိၣ်ဂ့ၤလၢတၢ်ဂ့ၢ်ကျိၤကလုာ်ပူၤစ့ၢ်ကီးအဃိန့ၣ်လီၤ. ဘၣ်ဆၣ်မ့မ့ၢ်လၢတၢ်အိၣ်မူလၢအမ့ၢ်တၢ်ပာ်စီဆှံလီၤစ့ၢ်ကီးပသးဒီး တၢ်သးဘူးမၤလီၤတံၢ်က့ၤစ့ၢ်ကီးပသးဒီးကစၢ်ယွၤ လၢတၢ်စူၢ်တၢ်နာ် ဒီးတၢ်အိၣ်မူအသီဒီးတၢ်အိၣ်မူအတီ ဆူယွၤအစုပူၤလၢာ်လၢာ်ဆ့ဆ့န့ၣ်, တၢ်ခဲလၢာ်န့ၣ် မၤဃုာ်သးလၢတၢ်ဂ့ၤဂ့ၤလၢပဂီၢ်, ဒ်နသိၣ်လိတ့ၢ်လံပှၤလၢ တၢ်လ့ပစီဖးဒိၣ်, တၢ်လဲၤခီဖျိနဒုးနဲၣ်တ့ၢ်လံပှၤခဲလၢာ်န့ၣ် မ့ၢ်ဒၣ်လၢကစၢ်ယွၤအကလုၢ်အဃိလီၤ. ခဲလၢာ်လၢအမ့ၢ်ယွၤအတၢ်ဘၣ်အသးအသိးအဃိန့ၣ်, ဖိခွါကစၢ်ယ့ၣ်ၡူးခရံာ် မၤနၢၤတၢ်လီၤ. ပဝဲတနံၤညါအံၤ ပဒိကလီၤပသးလၢပှၤခရံာ်ဖိလီၤ. တၢ်ဒိကနၣ်ကစၢ်ယ့ၣ်ၡူးခရံာ်အကလုၢ်, တၢ်မၤလိာ်ခဲလၢာ်ပူၤလီၤစ့ၢ်ကီးပှၤသ့ၣ်တဖၣ်န့ၣ်, အဘူးကတၢၢ်တနံၤညါအံၤ ပဒိကနၣ်ဘၣ်အီၤလၢလၢပှဲၤပှဲၤလံ. ပသးပူၤအံၤဒ်မ့ၢ်ပသးလၢပှဲၤအံၤန့ၣ် ပမၤန့ၢ်ဘၣ်လံအဆၣ်ပှဲၤဂ့ၤဒီးပှဲၤဘါလီၤ. ဘၣ်ဆၣ်ဒ်ပှၤဟီၣ်ခိၣ်ဖိအန့ဆၢၣ်အသိး ပသးသမူအတၢ်လဲၤပူၤစ့ၢ်ကီးန့ၣ်, ပဂံၢ်ကစၢ် ပဘါကစၢ်စ့ၢ်ကီးလၢ တၢ်တမုာ်တံာ်တာ်, တၢ်လ့ပစီ, တၢ်မၤကွၢ်, ဟီၣ်ခိၣ်အဘီအမုၢ်, အလၢပီဟူးဝးဆှၢစိစ့ၢ်ကီးသ့ၣ်တဖၣ် ကလုာ်ကလုာ်အဃိစ့ၢ်ကီး, ဘၣ်ဆၣ်ယွၤပာ်တၢ်အၢၣ်လီၤအီလီၤစ့ၢ်ကီးဒီးပှၤလီၤ. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢဂံၢ်ဘါလီၤ. ပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်က့ၤဝဲအဂံၢ်အဘါလီၤ. အဃိလၢတၢ်ခဲလၢာ်အပူၤန့ၣ်, ပဂံၢ်ထီၣ်က့ၤမုၢ်တနံၤ, ယွၤပာ်တၢ်အဲၣ်လၢပှဲၤထူးထီၣ်စ့ၢ်ကီးလၢ ပမူသကိးလၢထူထံၣ်ယွၤထံး, ပထီၣ်တရိးအီၤဒီးဘါယွၤမုာ်လီၤ. ပအိၣ်လၢဟံၣ်သနာ်က့န့ၣ် ပဘါယွၤကမုာ်စ့ၢ်ကီး, ပအိၣ်လၢတၢ်လီၢ်ကိးပူၤဒဲးစ့ၢ်ကီးန့ၣ် ပကဘါယွၤ, သုးဘူးပသးမၤလီၤတံၢ်လီၤဆဲးစ့ၢ်ကီးပသး, ဒီးပတၢ်စူၢ်တၢ်နာ်န့ၢ်နၤန့ၣ် အတၢ်မၤတၢ်သးကအိၣ်ဖျါထီၣ်က့ၤစ့ၢ်ကီးဝဲဒီး တၢ်သးခုကစီၣ်လၢပသးသမူအတၢ်လဲၤကဒီးဆူညါ မ့ၢ်ပတၢ်စံးဘျုးယွၤ, ဒီးမ့ၢ်ပတၢ်လိၣ်ဘၣ်ကဒီးကစၢ်ပၢ်အတၢ်မၤစၢၤန့ၣ်လီၤ. ပၢ်ယွၤဧၢ, ပတၢ်ဂံၢ်စၢ်ဘါစၢ်လၢအအိၣ်လၢကစၢ်ပၢ်ခီၣ်ထံးမဲာ်ညါသ့ၣ်တဖၣ်လီၤ. ပထံၣ်လီၤက့ၤစ့ၢ်ကီးပသး ဒ်ပှၤဂံၢ်စၢ်လီၤ. ဘၣ်ဆၣ်ပကျ့ဒီးပမဲာ်ဒီးပကွၢ်ထီၣ်က့ၤစ့ၢ်ကီးဆူယွၤပပၢ်, ပမ့ၢ်ပှၤဂံၢ်ဆူၣ်သ့ၣ်တဖၣ် လၢပအိၣ်မူတနံၤညါအံၤလၢယွၤပပၢ်အတၢ်ဆိၣ်မူပှၤ, ခီဖျိယွၤအတၢ်ဘျုးတၢ်ဖှိၣ်အတၢ်ဆိၣ်ဂ့ၤဆိၣ်ဝါပှၤ, ယွၤအကလုၢ်ကထါတၢ်မ့ၢ်တၢ်တီလၢအလၢထီၣ်ပှဲၤထီၣ်က့ၤစ့ၢ်ကီးလၢပတၢ်ဒိကနၣ်အဃိ, ဒ်န့ၣ်အသိးပတၢ်ထုကဖၣ်လၢထီၣ်ပှဲၤထီၣ်က့ၤစ့ၢ်ကီးလၢပကစၢ်ယွၤဒိကနၣ်ဝဲအဃိ, ပကစၢ်ယ့ၣ်ၡူးခရံာ်ဃ့စ့ၢ်ကီးန့ၢ်တၢ်လၢပဂီၢ်တနံၤညါအံၤစ့ၢ်ကီးအဃိ, ပလၢထီၣ်ပှဲၤထီၣ်ဒီးပမၤန့ၢ်က့ၤဂံၢ်ဆူၣ်ဘါဆူၣ်, ယွၤအတၢ်ဂံၢ်ဆူၣ်ဘါဆူၣ်လၢအိၣ်ဒီးပှၤအဃိလီၤ. အဝဲန့ၣ်မ့ၢ်တၢ်သးခုဒ်န့ၣ်လၢဖျါထီၣ်က့ၤစ့ၢ်ကီးလၢတၢ်ဂံၢ်စၢ်အပူၤန့ၣ် ယွၤအတၢ်စိတၢ်ကမီၤအိၣ်ဖဲန့ၣ်လီၤ. ယဘျုးယဖှိၣ်န့ၣ်အါလံလၢနဂီၢ်လံ, လၢပဝဲခဲလၢာ်အဂီၢ်စ့ၢ်ကီးန့ၣ်လီၤ. အဃိဒီးယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢပမူ လၢပကလဲၤတၢ်ဆူညါကဒီးစ့ၢ်ကီးသးသမူ တၢ်လဲၤစ့ၢ်ကီးအံၤန့ၣ်, ပၢ်ယွၤဧၢ, နစုစီဆှံဆှၢတ့ၢ်လံပှၤလံလီၤ. နကဆှၢပှၤတုၤတၢ်လၢထီၣ်ပှဲၤထီၣ်မုၢ်တနံၤလၢကစၢ်ပၢ်ဟ့ၣ်ပှၤတၢ်မၤဖးဒိၣ်လီၤန့ၣ်, အဝဲန့ၣ်မ့ၢ်ပတၢ်စူၢ်တၢ်နာ်နၤလီၤ. တၢ်မုၢ်လၢ်ပတၢ်သန့ၤထီၣ်က့ၤစ့ၢ်ကီးဒီးပသးဆူကစၢ်ယွၤလီၤ. အဝဲအံၤကမ့ၢ်ဒၣ်ဝဲပစုပဝဲဂံၢ်ဘါလၢတနံၤညါအံၤ ပကူထီၣ်သိထီၣ်ဘၣ်စ့ၢ်ကီးအီၤဒီး တၢ်တြီဆၢပဒုၣ်ပဒါမုၣ်ကီၤလံၢ်တၢ်လီတၢ်ဝ့ၤခဲလၢာ်စ့ၢ်ကီး လၢကန့ၢ်သါစ့ၢ်ကီးပှၤအဂီၢ်န့ၣ်, သုတန့ၢ်သါဘၣ်စ့ၢ်ကီးလၢပှၤခီဖျိလၢကစၢ်ယွၤအတၢ်န့ၢ်သါစ့ၢ်ကီးလံ ပှၤခီဖျိယွၤတၢ်မ့ၢ်တၢ်တီ တၢ်တီတၢ်လိၤစ့ၢ်ကီးသ့ၣ်တဖၣ်အံၤ ကပာ်ထီၣ်ထီက့ၤစ့ၢ်ကီးပှၤ ဒ်သိးဒီးတၢ်လၢတၢ်ပစီဒ်ဟးသဒၣ်ကွံာ်ကစၢ်ယ့ၣ်ၡူးခရံာ်အသိး, ဟးသဒၣ်ကွံာ်စ့ၢ်ကီးဒၣ်ဝဲပဝဲခဲလၢာ် လၢပမုၢ်နံၤတၢ်လဲၤဆူညါအပူၤ, မၤစၢၤက့ၤပှၤတက့ၢ်. ပကအိးထီၣ်က့ၤစ့ၢ်ကီးပသးမဲာ်တၢ်ကွၢ်တၢ်ထံၣ်တၢ်နာ်မဲာ်ချံဒီး, ပကမၤန့ၢ်ဘၣ်ထဲတၢ်အိၣ်မူလၢအသီဒီးအတီ, ဂံၢ်ဆူၣ်ဘါဆူၣ်ဃုာ်စ့ၢ်ကီးဒီးကစၢ်ယွၤ, လၢပမုၢ်နံၤတဖၣ်တၢ်လဲၤခီဖျိကဒီးစ့ၢ်ကီးဆူညါအပူၤ, မၤစၢၤက့ၤပှၤတက့ၢ်. သးစီဆှံဧၢ, လၢဟီၣ်ခိၣ်ဒီတဖျၢၣ်ညါအပူၤန့ၣ်, မ့ၢ်နတၢ်အိၣ်ဖှိၣ်လီၤ. လၢနပှ့ၤက့ၤလၢနသွံၣ်စီဆှံလီၤ. ထူၣ်ဖျဲးထီၣ်ဘၣ်က့ၤစ့ၢ်ကီးလၢတၢ်ဒဲးဘးတၢ်မ့ၢ်ကဲကုၢ်ခီဖီလာ်စ့ၢ်ကီးလၢကစၢ်ယ့ၣ်ၡူးခရံာ်အဃိစ့ၢ်ကီးလံန့ၣ်လီၤ. အဃိတနံၤညါအံၤ ပဝဲနတၢ်အိၣ်ဖှိၣ် ဒ်ပမ့ၢ်နဖိသ့ၣ်တဖၣ်အသိးစ့ၢ်ကီးန့ၣ်, တၢ်အိၣ်ဖှိၣ်အကလုၢ်, တၢ်အိၣ်ဖှိၣ်အခိၣ်လၢမ့ၢ်ပကစၢ်ယ့ၣ်ၡူးခရံာ်အကလုၢ်အတၢ်မၤလိာ်ပိာ်လီၤစ့ၢ်ကီးပှၤအံၤန့ၣ်, ပကလၢထီၣ်ပှဲၤထီၣ်သကိးကဒီးစ့ၢ်ကီး, ဂံၢ်ဘါလၢပှဲၤလၢနီၢ်ခိဒီးသူၣ်ဒီသး, တၢ်မၤန့ၢ်မၤနၢၤဃုာ်စ့ၢ်ကီးတၢ်ဒီးပကစၢ်ယ့ၣ်ၡူးခရံာ် လၢတနံၤဘၣ်တနံၤအပူၤန့ၣ်, တၢ်ဒိကနၣ်ကပာ်ထီၣ်ထီက့ၤစ့ၢ်ကီးပှၤ တၢ်နာ်အိၣ်ဒီးတၢ်မၤအံၤန့ၣ် ကမ့ၢ်တၢ်လၢထီၣ်ပှဲၤထီၣ်က့ၤစ့ၢ်ကီးကဒီး, ယွၤအတၢ်ဂံၢ်ဆူၣ်ဘါဆူၣ်လၢအိၣ်ဒီးပှၤ, ပကမူဒၣ်ကဲထီၣ်ဘၣ်တၢ်သးခုကစီၣ်လံာ်မဲာ်ဖျၢၣ်, တၢ်အိၣ်မူလၢစိၤခ့ခါအတၢ်အိၣ်သးအမဲာ်ညါအပူၤ, ဟ့ၣ်ဂံၢ်ဆူၣ်ထီၣ်ဟ့ၣ်ဘါဆူၣ်ထီၣ်က့ၤပှၤ, ဒုးယိးထီၣ်ဘၣ်က့ၤစ့ၢ်ကီးပတၢ်စူၢ်တၢ်နာ် ဒုးတီထီၣ်လိထီၣ်က့ၤစ့ၢ်ကီး ပတၢ်အိၣ်မူ လၢအမ့ၢ်တၢ်မုၢ်လၢ်လၢအသီဒီးအတီဒီးအထီစီဆှံ လၢပကစၢ်ယ့ၣ်ၡူးခရံာ်ပူၤထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. ပၢ်ဧၢ, လၢနတၢ်အိၣ်ဖှိၣ်အပူၤန့ၣ် အိၣ်ဒီးနပှၤဃုထၢသ့ၣ်တဖၣ်, နတၢ်ဃုထၢသပၢၤလၢမ့ၢ်တၢ်ခ့တၢ်ပှၤသ့ၣ်တဖၣ်လီၤ. တၢ်အိၣ်မူဃံလၤစီဆှံလၢယွၤဒီးပှၤကညီမဲာ်ညါ, ဃုာ်ဒီးယွၤပှၤမၤသကိးတၢ်စ့ၢ်ကီးသ့ၣ်တဖၣ်လၢအမ့ၢ်တၢ်အိၣ်ဖှိၣ်အတၢ်ခ့တၢ်ပှၤသ့ၣ်တဖၣ်, ဃုာ်ဒီးယွၤပှၤအိၣ်မုာ်ပှၤစီဆှံစ့ၢ်ကီးသ့ၣ်တဖၣ်, ဒ်သိးဂီၢ်မုၢ်တဖုလၢ အခိၣ်မ့ၢ်ပကစၢ်ယ့ၣ်ၡူးခရံာ် ကွၢ်ဝဲအသိးန့ၣ်န့ၣ်, တနံၤညါအံၤ ပကစၢ်ယ့ၣ်ၡူးခရံာ်ကွၢ်ပှၤ, သးတမံၤလၢအိၣ်လၢယ့ၣ်ၡူးခရံာ်အပူၤန့ၣ်, တနံၤညါအံၤ သးတမံၤန့ၣ်အိၣ်လၢပတၢ်အိၣ်ဖှိၣ်သရၣ်သ့ၣ်တဖၣ်အသးအပူၤ, တၢ်အိၣ်ဖှိၣ်ယွၤပှၤမၤသကိးတၢ်သ့ၣ်တဖၣ်အသးအပူၤ, ဃုာ်ဒီးယွၤအပှၤအိၣ်မုာ်သ့ၣ်တဖၣ်အသးအပူၤလီၤ. အဃိဒီးသးတမံၤအံၤန့ၣ် ကဆ့ၣ်နီၤပၢတၢ်ထီဘိလၢပသးအပူၤ, ဒီးပတၢ်အိၣ်မူတၢ်ဟူးတၢ်ဂဲၤဒီးတၢ်မၤခဲလၢာ်ကလီၣ်ဖျါထီၣ်က့ၤစ့ၢ်ကီးဒၣ်ဝဲ, ယွၤအလၤကပီၤဒ်လၢကစၢၢ်ဒီခိၣ်အသိး, တၢ်ကပီၤလၢအဖျါဆူဝဲစ့ၢ်ကီးန့ၣ် တၢ်တြီမၤတံာ်တာ်သုတအိၣ်စ့ၢ်ကီးလၢတၢ်ကျၢၢ်ဘၢစ့ၢ်ကီးပှၤလၢနာ်, နီတဖျၢၣ်နီတမံၤတဂ့ၤစ့ၢ်ကီးအဂီၢ်, အဝဲအံၤကမ့ၢ်တၢ်သးခုဒုးနဲၣ်က့ၤစ့ၢ်ကီးပတၢ်အိၣ်မူတနံၤညါအံၤ, လၢပဝဲဒၣ်နတၢ်အိၣ်ဖှိၣ် လၢနပှ့ၤက့ၤလံန့ၣ်လၢနသွံၣ်စီဆှံအသိး, ကမၤန့ၢ်ဘၣ်တၢ်သးခုကစီၣ်အက့ၢ်အလဲအနီၣ်အသ့ၣ်, ဃုာ်ဒီးယွၤအတၢ်ဂံၢ်ဆူၣ်ဘါဆူၣ် မၤစၢၤက့ၤပှၤတက့ၢ်. တနံၤညါအံၤ တၢ်အိၣ်ဖှိၣ်ယွၤအပှၤမုၣ်သ့ၣ်တဖၣ်, တၢ်အိၣ်မူလၢတနံၤညါအံၤစ့ၢ်ကီးလၢတၢ်ခဲလၢာ်တၢ်ကိးမံၤဒဲးအပူၤန့ၣ်, တၢ်ဆီၣ်လီၤသးလီၤ. တၢ်ဆီၣ်လီၤပသးန့ၣ်မ့ၢ်တၢ်မၤန့ၢ်တၢ်မၤနၢၤအခိၣ်ခါ, လၢပကသူၣ်ထီၣ်က့ၤပတၢ်စူၢ်တၢ်နာ်, လၢကဆူၣ်ထီၣ်ယိာ်ထီၣ်အါထီၣ်မူထီၣ်ဂဲၤထီၣ်စ့ၢ်ကီးဒီးတၢ်မၤ, လၢကလီၣ်ဖျါထီၣ်က့ၤကစၢ်လၤကပီၤခီဖျိကစၢ်ဘၣ်တၢ်စံးထီၣ်ပတြၢၤက့ၤ လၢတၢ်သးခုကစီၣ်အဂီၢ်န့ၣ်လီၤ. အဃိဒီးတၢ်ဆီၣ်လီၤပသးအံၤကအိၣ်ဆိးဝဲလၢတၢ်ခဲလၢာ် လၢပတၢ်အိၣ်မူအပူၤ, လၢပတၢ်စံးတၢ်ကတိၤ, ပတၢ်လီၣ်ဖျါထီၣ်က့ၤ ပတၢ်ဒိကနၣ်နၢ်ဟူ, ပတၢ်ပာ်သူၣ်ပာ်သး, ဆိကမိၣ်ဆိကမးဃုာ်က့ၤခဲလၢာ်အပူၤန့ၣ်, ကမ့ၢ်တၢ်ဆီၣ်လီၤပသးစိတကမီၤထီလၢ ပကလီၣ်ဖျါထီၣ်ဘၣ်က့ၤစ့ၢ်ကီးလၢပဝဲဒၣ် သးတမံၤလၢယ့ၣ်ၡူးခရံာ်အပူၤန့ၣ် ကအိၣ်ဒၣ်ဝဲလၢပဝဲကိးဂၤဒဲးအသးအပူၤ, မၤစၢၤက့ၤပှၤတက့ၢ်. ဒ်န့ၣ်အသိးလီၤ, လၢတၢ်အိၣ်ဖှိၣ်အခိၣ်ခရံာ် အတၢ်အိၣ်ဖှိၣ်တဖုအပူၤစ့ၢ်ကီးလၢအမ့ၢ်ဝဲပသရၣ်ဒိၣ်, ဒီးဟံၣ်ဖိဃီဖိဒူၣ်ဖိထၢဖိလီၤ. သရၣ်ဒိၣ်ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ် မ့ၢ်နဖိသ့ၣ်တဖၣ်လၢကဟဲထီၣ်ဒိၣ်ထီၣ်ထီ လၢပှၤဂီၢ်မုၢ်သ့ၣ်တဖၣ်စ့ၢ်ကီးအမဲာ်ညါလံ, လၢပဝဲခဲလၢာ်အမဲာ်ညါစ့ၢ်ကီးန့ၣ်လီၤ. အဃိဒီးတၢ်အိၣ်ဖှိၣ်သရၣ်, သရၣ်ဒိၣ်, ဒီးအမၢလၢအမ့ၢ်ပသရၣ်မုၣ်, တၢ်သးတဖျၢၣ်ဃီတၢ်အိၣ်မူဂံၢ်ဘါလၢပဝဲစ့ၢ်ကီးဒီးကစၢ်ပာ်တၢ်ဂံၢ်ဆူၣ်ဘါဆူၣ်, တၢ်အိၣ်မူလၢတၢ်ဆူညါ, တၢ်မၤန့ၢ်မၤနၢၤတၢ်, ပစ့ၢ်ကီးဒီးန့ၣ်န့ၣ် သးဖိမုၣ်ဖိခွါခံဂၤန့ၣ်လီၤ. ဖိခွါဆ့ၣ်ထူဖိစ့ၢ်ကီးန့ၣ်န့ၣ် ပူၤကွံာ်လၢတၢ်ဒိၣ်ကူစါယါဘျါစ့ၢ်ကီးအသးလီၤ. လၢကစၢ်ပၢ်ယွၤအဘျုးအဖှိၣ်အဃိလီၤ. အသးသမူအတၢ်ဒိၣ်ထီထီလၢနီၢ်ခိဒီးလၢသူၣ်လၢသး, ဂံၢ်ဘါလၢအလိၣ်ဝဲကြၢးဝဲခဲလၢာ်န့ၣ် ကစၢ်ယွၤဟ့ၣ်အီၤလီၤ. ယွၤပာ်ဆှၢစီဆှံလၢပကွၢ်ကစၢ်ယ့ၣ်ၡူးခရံာ် တၢ်စိာ်ဖိထီၣ်လၢစုဒုၣ်တီၤလိၤဒီးအတၢ်ဆိၣ်ဂ့ၤဆိၣ်ဝါန့ၣ် ကဘၣ်စ့ၢ်ကီး လံၤခွါထူဖိစ့ၢ်ကီးဒီးကဒိးန့ၢ်ဘၣ်က့ၤစ့ၢ်ကီး တၢ်အိၣ်မူနီၢ်ခိသူၣ်ထံဖံးညၣ်ဂံၢ်ဘါအသီစ့ၢ်ကီးခဲလၢာ်လၢယွၤအတၢ်မၤစၢၤ, ဒီးတၢ်အိၣ်ဆူၣ်အိၣ်ချ့လၢကစၢ်ဂံၢ်ဘါစီၤမုၢ်စီဆှံပူၤန့ၣ် အတၢ်ဒိၣ်ထီၣ်ထီထီၣ်, သးခုဘၣ်ဝဲစ့ၢ်ကီးလၢအမုၢ်နံၤတဖၣ်အတၢ်ဒိၣ်ထီၣ်ထီထီၣ်, ဃုာ်ဒီးမၤမၣ်ဖိစ့ၢ်ကီး သးတဖျၢၣ်ဃီလၢတၢ်ဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါ, တၢ်သးခုကစီၣ်ဒီးခရံာ်တၢ်အိၣ်ဖှိၣ်အသးကံၢ်ပူၤ, တၢ်အိၣ်ဆူၣ်အိၣ်ချ့ဂံၢ်ဘါလၢပဝဲအံၤန့ၣ် တၢ်ဒိးန့ၢ်ဘၣ်စ့ၢ်ကီးတၢ်အိၣ်မူဒီးတၢ်မၤလၤကပီၤဘၣ်ကစၢ်ယွၤ, မၤစၢၤဆိၣ်ဂ့ၤတက့ၢ်. မိၢ်ပၢ်ဖံဖုစ့ၢ်ကီး ကိးဂၤဒဲးလီၤ. လၢပသရၣ်ဒိၣ်စ့ၢ်ကီးအိၣ်ဒီးအမိၢ် ပသရၣ်မုၣ်စ့ၢ်ကီးဒီးအမိၢ်ပၢ်စ့ၢ်ကီးလၢအမ့ၢ် တၢ်လၤတၢ်ကပီၤ တၢ်ခုကညီၤစ့ၢ်ကီးလၢဖိသိးလံၤကျါလီၤ. ဆိၣ်ဂ့ၤဘၣ်က့ၤမိၢ်ပၢ်ဖံဖု လုၢ်ဒိၣ်ပှ့ၤဒိၣ် လၢဖိသိးလံၤကျါ လၢခရံာ်ဒီးအတၢ်အိၣ်ဖှိၣ်အသးကံၢ်ပူၤ, လုၢ်ထီၣ်ပာ်စီဆှံဘၣ်က့ၤစ့ၢ်ကီးကစၢ်ယွၤအတၢ်ဟ့ၣ် လၢပှၤအသိး တၢ်သးခုဒိၣ်ကတၢၢ်, တၢ်စံးဘၣ်ဖိသ့ၣ်တဖၣ်လဲၤတၢ်လၢကျဲမုၢ်ဒီးကျဲတီဒီးယွၤတၢ်သွံၣ်သီဘၣ်ပူၤဒီး ဒိးန့ၢ်တၢ်ဝဲအံၤတၢ်အုၣ်တၢ်ဂၤဟ့ၣ်တသ့တၢ်နီတမံၤဘၣ်န့ၣ်, ကမ့ၢ်ဒၣ်ဝဲမိၢ်ပၢ်ဖံဖုစ့ၢ်ကီးသ့ၣ်တဖၣ်တၢ်န့ၢ်သါလၢပှဲၤ, တၢ်သမူအတၢ်လဲၤဆူညါ ဃုာ်ဒီးအဖိဒီးလံၤဒီးဒုၣ်ဒီးထၢဒီးပုၢ်ဒီဝဲၢ် လၢယွၤအတၢ်ဖံးတၢ်မၤအပူၤ, ကန့ၢ်ဘၣ်တၢ်သးခုဂံၢ်ဘါလၢပှဲၤဒီး တၢ်စူၢ်တၢ်နာ်တၢ်မၤန့ၢ်မၤနၢၤအခိၣ်, လၢတၢ်အိၣ်မူလၢပှဲၤထုးဒီးတၢ်သးခုလၢပှဲၤဒီးဆူတၢ်လၢတၢ်ပှဲၤ, မၤစၢၤတက့ၢ်. ဆိၣ်ဂ့ၤဘၣ်က့ၤစ့ၢ်ကီး ပသရၣ်အံသါဒီးဟံၣ်ဖိဃီဖိလီၤ. မ့ၢ်စ့ၢ်ကီး နဖိ ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢနတၢ်အိၣ်ဖှိၣ်အပူၤ, ဟ့ၣ်လီၤကျဲးစၢးမူဒီးမၤသကိးတၢ် ဒ်တၢ်အိၣ်ဖှိၣ်သရၣ်တဂၤအသိးစ့ၢ်ကီးလၢသးစၢ်သနၢၣ်အသိးဒီး နတၢ်အိၣ်ဖှိၣ်ဒီတဖုညါလၢတၢ်မူလၢတၢ်ကိးကပၤဒဲးစ့ၢ်ကီးဒၣ်လဲာ်အဃိလီၤ. အဃိန့ၣ် ဟ့ၣ်အီၤဂံၢ်ဘါလၢတၢ်အိၣ်ဆူၣ်အိၣ်ချ့ ဒီးအမၢသရၣ်မုၣ်စ့ၢ်ကီးလၢတၢ်ကျဲးစၢးမူဒီးလဲၤသကိးတၢ် လၢယွၤအဘီအမုၢ်လၢတၢ်သးတဖျၢၣ်ဃီအပူၤစ့ၢ်ကီး, ဃုာ်ဒီးဖိမုၣ်ဖိခွါလၢန့ၣ်န့ၣ် သးအီၤခံဂၤလၢာ်စ့ၢ်ကီးအတၢ်ဒိၣ်ထီၣ်ထီထီၣ် ဂံၢ်ဘါလၢဆူၣ်ဝဲလၢနီၢ်ခိဒီးလၢသူၣ်လၢသး, ယွၤအတၢ်စိတကမီၤကမၤဖိက့ၤအဝဲသ့ၣ်တဖၣ်စ့ၢ်ကီးအတၢ်ဒိၣ်ထီၣ်ထီထီၣ်, ဃုာ်ဒီးမိၢ်ဒီးပၢ်ဒီးဖံဒီးဖုကိးဂၤဒဲးစ့ၢ်ကီး, မ့ၢ်ပတၢ်မုၢ်လၢ်ဆူနၤလီၤ. မၤစၢၤလၢ်ဘၣ်က့ၤစ့ၢ်ကီးတက့ၢ်. ပအိၣ်စ့ၢ်ကီးဒီးပဖိစၢၤသ့ၣ်တဖၣ်, ပအိၣ်ဒီးကမံးတံာ်မၤတၢ်ဝဲၤကျိၤခဲလၢာ်စ့ၢ်ကီးလီၤ. အဃိဒီးပၢ်ဧၢ, ဆိၣ်ဘၣ်က့ၤပခိၣ်ပနၢ်, ယွၤအပှၤဃုထၢပှၤဆှၢတၢ်သးစီဆှံကိးဂၤဒဲးသ့ၣ်တဖၣ်လၢနတၢ်အိၣ်ဖှိၣ်အသးကံၢ်ပူၤ, ပသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပသူၣ်က့ပသးပှၢ်စ့ၢ်ကီးသ့ၣ်တဖၣ်, ကိးဂၤဒဲးလၢအသရၣ်ဝဲစ့ၢ်ကီးစုာ်စုာ်, ဃုာ်ဒီးယွၤအပှၤဂီၢ်မုၢ်, ပှၤဃုထၢဖိလၢအမ့ၢ်ကမျၢၢ်သ့ၣ်တဖၣ်လၢအမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးလီၤ. လၢတၢ်အိၣ်ဖှိၣ်အသးကံၢ်ပူၤ, တၢ်သးခုကစီၣ်အဂီၢ်လၢမ့ၢ်တၢ်သးတဖျၢၣ်ဃီ, တၢ်ဃူတၢ်ဖိးလၢဆှၢထီၣ်ဘၣ်သကိးသးစ့ၢ်ကီးလၢတၢ်ဆီၣ်လီၤသး, ကဘၣ်တၢ်ပာ်ထီၣ်ထီက့ၤအီၤလၢသးသမူတၢ်လဲၤဆူညါ, လၢတၢ်လုၢ်အီၣ်နီၢ်ခိဘ့ၣ်ညၣ်ပူၤလၢတၢ်အသနၢၣ်ခဲလၢာ်အပူၤစ့ၢ်ကီးဒီး, သးတၢ်စူၢ်တၢ်နာ်တၢ်ဒိၣ်တုာ်ခိၣ်ပှဲၤ, ကထူဝဲတီၢ်ဝဲဒီးဘီၣ်ဝဲညီဝဲ, လၢစိၤခ့ခါတၢ်မုၢ်တနံၤညါစ့ၢ်ကီး, ခဲလၢာ်အမဲာ်ညါန့ၣ်, တၢ်မၤနၢၤတၢ်, တၢ်စူၢ်တၢ်နာ်လၢတၢ်အိၣ်မူလၢပှဲၤဒီးကစၢ်ယွၤအတၢ်ဟ့ၣ်, လၢဝဲပှဲၤဒီးလၢမုၢ်ဆါဆၢလၢမုၢ်နၤ ကိးမုၢ်နံၤကိးမုၢ်နံၤတုၤတၢ်ဆိကတၢၢ်, ကစၢ်ကွၢ်ပှၤလီၤ. ကစၢ်ဆိၣ်ဂ့ၤပှၤလီၤ. ကစၢ်တမံခ့နီတဘျီလၢကစၢ်တပာ်လီၤတဲာ်ဖိးဃဲဘၣ်ပှၤနီတဂၤဂၤဘၣ်. အဃိဒီးပကချ့ထီၣ်ပမဲာ်ဒီးကွၢ်ထီၣ်က့ၤယွၤအတၢ်မၤစၢၤ လၢမုၢ်ဆါဆၢလၢမုၢ်နၤ, တၢ်အူတီသးလီၤဒ်ဟီၣ်ခိၣ်အန့ဆၢၣ်ကအိၣ်စ့ၢ်ကီးဒီးဝဲဒ်လဲၣ်ဘၣ်ဆၣ်သနာ်က့, ပကမၤဆူၣ်ထီၣ်, ပကမၤယိာ်ထီၣ်, ပကမၤအါထီၣ် ပတၢ်စူၢ်တၢ်နာ်နၤ, ပတၢ်စ့လွံၢ်စ့ပှိၢ်စံးထီၣ်ပတြၢၤက့ၤနၤ, လၢမုၢ်ဆါဆၢလၢမုၢ်နၤနကွၢ်ပှၤအသိး နမ့ၢ်တၢ်ဒ်လီၢ်လီၢ်အသိး, ပဝဲအဖိမုၣ်အဖိခွါစ့ၢ်ကီးသ့ၣ်တဖၣ်ဒၣ်လဲာ်, ပကမူစ့ၢ်ကီးလၢမုၢ်ဆါဆၢလၢမုၢ်နၤ, လၢယွၤပာ်တၢ်အံးတၢ်ကွၢ်ပှၤအပူၤအသိး, ပကမၤလၢထီၣ်ပှဲၤထီၣ် တၢ်သူၣ်တံၢ်သးတီဒီးနၤ, လၢတၢ်အိၣ်မူခဲလၢာ်အပူၤစ့ၢ်ကီးအဂီၢ် ပကမၤနၢၤတၢ်, မၤစၢၤက့ၤပှၤတက့ၢ်. သးစီဆှံဧၢ, ဒ်လၢမူခိၣ်တၢ်မုာ်ဝဲအသိးန့ၣ်န့ၣ်, ပလိၣ်ဘၣ်စ့ၢ်ကီးလၢဟီၣ်ခိၣ်အံၤတၢ်ကမၤအသးလီၤ. ပဃ့နၤလီၤ. ဘၣ်ဆၣ်တၢ်လၢပဃ့န့ၣ် တၢ်လၢအဘၣ်နသး, ပတဃ့စ့ၢ်ကီးဒ်န့ၣ် ကအိၣ်ဒံးဝဲစ့ၢ်ကီးလၢတၢ်ဂ့ၢ်ကလုာ်ကလုာ်အပူၤလီၤ. ဘၣ်ဆၣ်တၢ်ဃ့ခဲလၢာ်န့ၣ် ကမ့ၢ်ဒၣ်ဝဲလၢတၢ်ဘၣ်ယွၤပာ်အသး, လၢပထံပကီၢ်ဘီမုၢ်တနံၤညါစ့ၢ်ကီး ကီၢ်ဘီမုၢ်အမဲာ်ညါ, တၢ်ခဲလၢာ်န့ၣ် မၤဃုာ်သးဒၣ်လၢကစၢ်ယွၤအကလုၢ်ကထါ, တၢ်မ့ၢ်တၢ်တီလၢလၢထီၣ်ပှဲၤထီၣ်ကွံာ်စ့ၢ်ကီး, လၢတၢ်ပနီၣ်ခဲလၢာ်အပူၤစ့ၢ်ကီးအဃိလီၤ. အဃိဒီးလၢတၢ်ပနီၣ်ခဲလၢာ်အိၣ်ဖျါထီၣ်စ့ၢ်ကီးအပူၤအဃိန့ၣ်, ပဝဲနဖိသ့ၣ်တဖၣ်စ့ၢ်ကီး, ပကမူဒီးမၤဒၣ်ကစၢ်ယွၤအတၢ်မၤလၢမ့ၢ်တၢ်သးခုကစီၣ်လၢကဘၣ်တၢ်စံၣ်တဲၤတဲလီၤတုၤလၢဟီၣ်ခိၣ်အကတၢၢ်လီၤန့ၣ်, အဝဲအံၤမ်ပကသ့ၣ်နီၣ်ထီၣ်ပသး ကိးဆၢကိးကတီၢ်ဒဲး, ဖဲပအိၣ်ပဆိးပမူ ပမၤလၤကပီၤကစၢ်ယွၤန့ၣ်န့ၣ်, တၢ်သးခုကစီၣ်တၢ်ဖံးတၢ်မၤ, တနံၤညါအံၤန့ၣ်အိၣ်လၢပသးပူၤလီၤ. တနံၤညါအံၤစ့ၢ်ကီးန့ၣ် အိၣ်ဒၣ်လၢပခိၣ်ပဃၢၤဘူးဘူးတံၢ်တံၢ်စ့ၢ်ကီးလီၤ. တနံၤညါအံၤစ့ၢ်ကီးန့ၣ် အိၣ်လၢပဟံၣ်ပူၤလီၤ. အိၣ်စ့ၢ်ကီးလၢပတၢ်ကရၢကရိပူၤလီၤ. အိၣ်စ့ၢ်ကီးလၢခူပူၤဝ့ၢ်ပူၤလၢခိပူၤ, အိၣ်လၢတၢ်လီၢ်ကိးပူၤဒဲးန့ၣ် မ့ၢ်တၢ်သးခုကစီၣ်တနံၤညါလၢပကဘၣ်မူ, ဒီးဒုးကဲထီၣ်စ့ၢ်ကီး ပှၤကလုာ်သ့ၣ်တဖၣ်လၢအမ့ၢ်ပျဲၢ်ဘီၣ်နီၢ်ကီၢ် လၢအပိာ်ကစၢ်ယ့ၣ်ၡူးခရံာ်အခံလီၤ. အဃိန့ၣ် ပကလီၤဂာ်စ့ၢ်ကီးဒီးသးတမံၤဒ်သိး လၢဟီၣ်ခိၣ်အဘီမုၢ်အသးကံၢ်ပူၤလၢ ပှဲၤဝဲဒီးတၢ်အခံး, ဒ်မ့ၢ်ဟီၣ်ခိၣ်အတၢ်ခံးအကစၢ်အသိးစ့ၢ်ကီး, ဟီၣ်ခိၣ်တၢ်ခံးအကစၢ်လၢအစိဒိၣ်အကမီၤထီ, လၢအမၤထီၣ်အသးလၢတနံၤညါစ့ၢ်ကီးခဲလၢာ်န့ၣ်, ပသုတကွၢ်လီၤစ့ၢ်ကီးထဲတၢ်အခံးဧိၤန့ၣ်တဂ့ၤ. ပကကျ့ထီၣ်ကွၢ်ထီၣ်ဆူ ယွၤအတၢ်အဲၣ်တၢ်ကွံကီၢ်က့ၤ, ယွၤအတၢ်ကပီၤဒုးန့ၣ် ဖျါထီၣ်က့ၤစ့ၢ်ကီးတၢ်မူထံယိာ်ကျဲ, တနံၤညါအံၤလၢပကဘၣ်ပိာ်ထီၣ် ပကတုၤဆူတၢ်မူထံယိာ်န့ၣ် တနံၤညါအံၤပကဘၣ်မၤတၢ်မနုၤလဲၣ်န့ၣ်, သးတမံၤအံၤကဒုးထူဖိးထီၣ်ဘၣ်က့ၤစ့ၢ်ကီး ပဝဲသးကိးဖျၢၣ်ဒဲး, သးသမူဒုးန့ၣ်ဖျါထီၣ်က့ၤစ့ၢ်ကီးဆူတၢ်အခံးအကျါ, တၢ်ကပီၤဒုးန့ၣ်ဖျါထီၣ်က့ၤစ့ၢ်ကီး ယွၤမ့ၢ်သူၣ်မ့ၢ်သး ကမၤမူထီၣ်က့ၤတၢ်ခဲလၢာ်လီၤန့ၣ်, အဝဲအံၤကမ့ၢ်ပတၢ်စူၢ်တၢ်နာ်လၢကမၤဆူၣ်ထီၣ်က့ၤပတၢ်အိၣ်ဆူၣ်အိၣ်ချ့, ဂံၢ်ဆူၣ်ဘါဆူၣ်လၢကူထီၣ်ဘၣ်သိထီၣ်ဘၣ်က့ၤကစၢ်ယွၤပာ်စုကဝဲၤခဲလၢာ်အဂီၢ်, မၤစၢၤက့ၤပှၤတက့ၢ်. ပၢ်ယွၤဧၢ, နတၢ်အိၣ်ဖှိၣ်အတၢ်မူသကိး, အတၢ်ဖံးတၢ်မၤသကိးတၢ်လၢအသနၢၣ်ခဲလၢာ်အပူၤစ့ၢ်ကီး, ပဃ့လၢကစၢ်ယွၤကဆူၣ်ထီၣ်က့ၤစ့ၢ်ကီး, ဂံၢ်ဘါခီဖျိလၢနီၢ်ခိအဂီၢ်နီၢ်သးအဂီၢ်စ့ၢ်ကီးတက့ၢ်. ဖိလၢလီၤဘှံးလီၤတီၤ လၢနီၢ်ခိတၢ်ဆူးတၢ်ဆါတၢ်က့ၤတၢ်ကွဲး, ဖိလၢလီၤဘှံးလီၤတီၤ လၢနီၢ်သးတၢ်ဆူးတၢ်ဆါတၢ်က့ၤတၢ်ကွဲး, ကဒိထီၣ်ထီယါဘျါက့ၤစ့ၢ်ကီးအသး, လၢတၢ်သုးဘူးမၤလီၤတံၢ်ဘၣ်က့ၤသကိးသးဆူစးခီၣ်ထံးမဲာ်ညါ, ဒီးကန့ၢ်ဘၣ်က့ၤကစၢ်ယ့ၣ်ၡူးခရံာ်ကလုၢ် နနာ်တၢ်မ့ၢ်သ့ဒီး, သ့တၢ်လီၢ်လၢပှၤလၢအနာ်တၢ်တဖၣ်အဂီၢ်လီၤန့ၣ်, ကဘျိးက့ၤဘျါက့ၤဒၣ်ဝဲလၢကစၢ်ယ့ၣ်ၡူးခရံာ်မံၤကိးဂၤဒဲး မၤစၢၤက့ၤတက့ၢ်. ပၢ်ဧၢ, ပစံးဘျုးက့ၤနၤလၢဒီတနံၤညါအံၤနတၢ်ဆှၢပှၤအဃိလီၤ. ဒ်န့ၣ်အသိးလၢပတၢ်စံးဘျုးထီၣ်ပတြၢၤထီၣ်က့ၤကစၢ်ယွၤပပၢ်လၢတၢ်ပာ်ဆူၣ်ထီၣ်က့ၤစ့ၢ်ကီးပသး, တၢ်ဘူၣ်ထီၣ်ဘါထီၣ်က့ၤယွၤပၢ်အတၢ်ရဲၣ်တၢ်ကျဲၤအပူၤစ့ၢ်ကီးဒၣ်လဲာ်, ကစၢ်ယွၤပၢ်အကလုၢ်ကထါတၢ်မ့ၢ်တၢ်တီလီၤ. ကစၢ်ယွၤအဲၣ်ပဝဲပှၤဟီၣ်ခိၣ်ဖိတုၤဒၣ်လဲာ်လၢပှၤကစၢ်ယ့ၣ်ၡူးခရံာ်လီၤ. ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ် တဟးဂီၤဘၣ်နီတဂၤဘၣ်. ကန့ၢ်ဘၣ်တၢ်မူထူယိာ်လၢပကစၢ်ယ့ၣ်ၡူးခရံာ်အဃိလီၤန့ၣ် အဝဲကမ့ၢ်ဒၣ်ဝဲတနံၤညါအံၤပတၢ်သ့ၣ်နီၣ်ထီၣ်က့ၤအီၤကိးဆၢကတီၢ်ဒဲး, ဖဲတၢ်အိၣ်တၢ်ဆိး ဖဲပမူဖဲပမၤတၢ်တမံၤလၢ်လၢ်န့ၣ်, သးတမံၤအံၤ တၢ်ဂ့ၢ်တမံၤအံၤ, တၢ်စံးထီၣ်ပတြၢၤယွၤပာ်အသီအဖျၢၣ်ယံာ်ကွံာ်ခဲလၢာ်, ဒီးတၢ်သးတဖျၢၣ်ဃီ တၢ်ဃူတၢ်ဖိး လၢတၢ်အိၣ်မူလၢပှဲၤလၢကစၢ်ပာ်တၢ်အဲၣ်ပှၤအပူၤအသိးန့ၣ်, ပကကူထီၣ်သကိးထီၣ်သကိးပဝဲဒၣ်ခဲလၢာ်, ဒီးပကလဲၤကိးကဒီးတၢ်ဆူညါ ဃုာ်ဒီးပကစၢ်ယွၤတၢ်ဂံၢ်ဆူၣ်ဘါဆူၣ်ဒီးစိရိၤမီၤထီ, လၢပကစၢ်ယ့ၣ်ၡူးခရံာ်တၢ်အုၣ်က့ၤခီၣ်က့ၤပှၤအဃိဒီး, သးစီဆှံတၢ်သိၣ်လိဒုးနၢ်ပၢၢ်ပှၤအပူၤန့ၣ်, ပဘၣ်ဆှၢဘၣ်ပတၢ်အိၣ်မူစ့ၢ်ကီး မ့ၢ်ပတၢ်မုၢ်လၢ်. ဃ့ထုကဖၣ်သပှ့ၤညါ စံးဘျုးက့ၤနၤခဲလၢာ်, သန့ၤထီၣ်ပသးလၢယ့ၣ်ၡူးကစၢ်ခရံာ်, လၢအအုၣ်က့ၤခီၣ်က့ၤပှၤ ယပှၤတကပီၤတၢ်မူထူယိာ်တဂၤမ့ၢ်အဃိလီၤ. တၢ်ဆိၣ်ဂ့ၤစၢ်ပာ်မူစီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒိးမၤမ့ၢ်ပသး, အၤမ့ၣ်. ပကသးဝံၣ်တၢ်တယုၢ်, မ့ၢ်ဝံၤမးပကဆိၣ်ဂ့ၤပျၢ်က့ၤတၢ်, ပတၢ်န့ၣ် ဆိၣ်ဂ့ၤပျၢ်က့ၤဝံၤပှီၢ်တစဲး, ပကသးဝံၣ်သရၣ်ဆၢဆၢ တၢ်သးဝံၣ်, ပဃ့ကညးလၢပပုၢ်သ့ၣ်တဖၣ်, ဒီးသရၣ်အံသၣ်န့ၣ် ကဒိးန့ၢ်ပှၤသရၣ် ယကဒ့ဘ့ၣ် ယသံတယဲလၢ တၢ်မ့ၢ်ဘၣ်ကဆိၣ်ဂ့ၤ မ့ၢ်ဘၣ်အိၣ်ဒံး ဆံးအမံးနံး ဆိၣ်ဂ့ၤပျၢ်ဆံးအမံးနံး ဆိၣ်ဂ့ၤတဘၣ် မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိး, တၢ်ဆိၣ်ဂ့ၤဆိၣ်ဝါ, တၢ်အိၣ်မူလၢခရံာ်အသးအိၣ်လၢပပူၤ, ဒီးပှၤဒိၣ်တုာ်ခိၣ်ပှဲၤဆူ ပှၤကွၢ်လီၤဂာ်ဒီးခရံာ်သကဲးပဝး လၢကစၢ်ပာ်တ့ၢ်ပှၤလၢခၢၣ်စး လၢပမ့ၢ်ကစၢ်တၢ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤ, လၢတနံၤညါအံၤ အဟဲလီၤဝဲဒၣ် လၢဒုးနဲၣ်ပှၤကျဲ ဒီးခီဖျိလၢပစူၢ်က့ၤနာ်က့ၤအီၤအဃိ, ပမ့ၢ်ပှၤသ့ၣ်တဖၣ်လၢန့ၢ်သါဃုာ်ပှၤမူခိၣ်ဖိဒ်ပှၤစီဆှံသ့ဝဲဒၣ် ခီဖျိလၢတနံၤအံၤကစၢ်ကလုၢ်ကထါလၢတၢ်ပာ်စီဆှံသးကတီၢ်တၢ်ဘူၣ်တၢ်ဘါ ဃုာ်ဒီးတနံၤညါအံၤ နအိၣ်ဒီးနကလုၢ်ကထါ လၢပကပီၢ်ယၢ်လီၤပသး ဒီးဆီၣ်လီၤပသးလၢကစၢ်ယွၤအမဲာ်ညါ, မၤပှဲၤပသးဒ်ပကမ့ၢ်ပှၤဒိၣ်တုာ်ခိၣ်ပှဲၤ အဒိၣ်အအါ, ကစၢ်ယွၤလၢအဲၣ်ပှၤအံၤ ပှၤကထံၣ်တၢ်အဲၣ်, ပသုတမ့ၢ်တၢ်လီၤဃံၤတဂ့ၤ, ပကမ့ၢ်ဝဲဒၣ်ဒိတဲာ်လၢခံကတၢၢ် လၢကစၢ်ယွၤပာ်လီၤပှၤလၢပှၤကွၢ်သ့ အဒိၣ်ကတၢၢ်, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢလဲၤတၢ် ဒ်ကစၢ်ယွၤနဲၣ်ပှၤကျဲခီဖျိကစၢ်ကလုၢ်ကထါအသိး, ယွၤအတၢ်ဆိၣ်ဂ့ၤကလီၤဘၣ်လၢ ကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ တနံၤညါအံၤ လၢပဘါထုကဖၣ်တ့ၢ်လံ, လၢအမ့ၢ်ဝဲဒၣ်ပဝဲၢ်ကွၢ်ကိၣ်